အဆိန့ၣ် ပသးခုဒီးစံးဘျုးစံးဖှိၣ်ဘၣ် ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးအဆိပဝဲကိးဒံနီၢ်ဂၤဒဲး ပကဆၢဂ့ၤဆၢဝါလိာ်သကိးပသး ဒီးကစၢ်ခရံာ်သးဘိလၢအဆိ လၢနံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်တက့ၢ်. တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုး, ဒီးပဆၢဂ့ၤဆၢဝါလိာ်သကိး ပသးကဒဲကဒဲလီၤ. ပဝဲလၢပအိၣ်ဖဲအံၤ လၢပထံလီၢ်ကီၢ်ပူၤအဂီၢ်န့ၣ် မ့ၢ်ဝဲဒၣ်ဂီၤလၢအဂ့ၤ, ဒီးပဒီပုၢ်ဝဲၢ်တနီၤအဂီၢ်ဒုန့ၣ် နံၣ်လၢအဂ့ၤ, ဒီးတနီၤဟါလၢအဂ့ၤ, ဒီးတနီၤနၤလၢအဂ့ၤန့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. မ့ၢ်ပှၤလၢအပျၢ်နတၢ်သရူးနတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးအမံၤဒဲး, ဒီးပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကူၣ်ထီၣ်နၤလၢတၢ်ဘျုးတၢ်ဖှိၣ်, ဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးမံသူၣ်မံသးနထးခိၣ်လၢတၢ်ဂ့ၤ, နဖိသၣ်ခွါထီၣ်က့ၤကဒီးဒ်လံာ်ဧိၤတြၤဧိၤအသိးန့ၣ်လီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပဒိးန့ၢ်ကဒီးမုၢ်ဂီၤဃံလၤအသီတနံၤ, ဒီးပဂဲၤဆၢထၢၣ်အီၤန့ၣ်လၢကစၢ်သးဘိယွၤအဂံၢ်အဘါလီၤ. ပဂဲၤဆၢထၢၣ်ပလၢပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတနံၤကျၢၤစ့ၢ်ကီးလီၤ. ပကလဲၤခီဖျိအီၤပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်နီၢ်မး, စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးပကစးထီၣ်ဘၣ်ပမုၢ်နံၤဒီးနၤ, ဒီးဒီတနံၤကျၢၤစ့ၢ်ကီး ပကရ့လိာ်ဘၣ်ပသးဒီးကစၢ်သးဘိယွၤအဃိပၢ်ဧၢ, တၢ်ဘျုးလီၤ. ဒီးပဒီပုၢ်ဝဲၢ်တနီၤဒုန့ၣ်ခီဖျိ လၢလဲၤဖံးလဲၤမၤ, ဒီးဟဲက့ၤတုၤလၢဟံၣ်ဃီ, ဒီးဟ့ၣ်ဆၢကတီၢ်လၢနၤလီၤ. ဒီးပဒီပုၢ်ဝဲၢ်တနီၤအဂီၢ်ဒုန့ၣ် လၢတၢ်ဖံးတၢ်မၤအပူၤဒၣ်လဲာ်, မ့ၢ်မးကစၢ်အဖိမုၣ်ဖိခွါသ့ၣ်တဖၣ်လၢ ဆၢရ့ဒီးနၤ, ဒီးဆၢနၢ်ဟူဘၣ်နကလုၢ်နကထါ, ဆၢအိၣ်လၢကစၢ်အခီၣ်ထံးမဲာ်ညါန့ၣ်လီၤ. ပၢ်ဧၢ, ဆိၣ်ဂ့ၤဘၣ်ကစၢ်အဖိမုၣ်ဖိခွါ လၢကအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်အီၤမ့ၢ်သ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး ခံမံၤခံကထြၢန့ၣ်တက့ၢ်. ဒီးကစၢ်သးမုၢ်စီဆှံ မၤတၢ်လၢပသူၣ်ကံၢ်ပသးလဲပူၤ ကန့ၢ်ဝဲမျးကယၤပှဲၤပှဲၤဂီၢ်, ပၢ်ဧၢ, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးမုၢ် သးစူၤလီၤ, ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပဘၣ်စူးကါစ့ၢ်ကီးတၢ်ပီးလီသ့ၣ်တဖၣ်, ဒ်အမ့ၢ်စဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး line connection သ့ၣ်တဖၣ်မ့ၢ်ဂ့ၤ, လီမ့ၣ်အူသ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်ပလီမ့ၣ်အူ, ပ line connection, ပစဲးဖီကဟၣ်ကိးမံၤကိးမံၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီး ပှၤလၢအအံးထွဲကွၢ်ထွဲန့ၢ်ပှၤ, ဒုးကူၣ်သ့ဘၣ်ဝဲမ့ၢ်သ့ၣ်, ဆိၣ်ဂ့ၤဘၣ်မ့ၢ်သ့ၣ်တၢ်အိၣ်မူထူထူတီတီန့ၣ်တက့ၢ်. ပၢ်ဧၢ, မုၢ်ဂီၤနၣ်ရံၣ်အံၤ ပတၢ်လုၢ်ကမ့ၢ်ဒၣ်ဝဲ တၢ်လုၢ်စူၢ်က့ၤနၢမူလၢထီၣ်ဘးဆူ ကစၢ်သးဘိယွၤအအိၣ်အဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ပဒိးအၢၣ်လီၤပနၣ်ရံၣ်ပဆၢကတီၢ် ပနီၢ်ခိပနီၢ်သး လၢာ်လၢာ်ဆ့ဆ့လၢပၢ်သးဘိယွၤအစုပူၤန့ၣ်လီၤ. ပၢ်ဧၢ, အိၣ်ဒီးပှၤ, ထူၣ်စုနဲၣ်ကျဲပှၤ, ဆိၣ်ဂ့ၤပှၤစ့ၢ်ကီးန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ပစံးဘျုးနၤ, ဒီးပအၢၣ်လီၤတၢ်ခဲလၢာ်လၢနစုပူၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒီးမုၢ်ဂီၤနၣ်ရံၣ်အံၤလီၤ, ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤအဂီၢ်န့ၣ်, ပထါသးဝံၣ်နီၣ်ဂံၢ်န့ၣ် တုၤဝဲဒၣ်လၢ 354, 354, ကတီယဲဒၣ်, အိၣ်ဝဲဒၣ်ခံဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. 354 ကတီၢ်ယဲဒၣ် မ့ၢ်လၢပှၤအါဂၤကွၢ်ယၤ, ကစီဆှံယဲၢ် လၢပှၤအါဂၤနၢယၤ, ဂ့ၤမးကစၢၢ် ယမနိၣ်စတၢ်အမါ ကကွၢ်ထီၣ်ယဲၢ် ဘၣ်တုၤစတၢ်အမါ ကကွၢ်ထီၣ်ယဲၢ် ဘၣ်တုၤစတၢ်အမါ ကရ့ပှၤလၢ သကိးတအိၣ်ဒီးဒုၣ်ဒါ, ယကဟ့ၣ်တၢ် ဒီးကသးပ့ၤနီၣ်ယဲၢ် ယဂံၢ်ဘါစၢ် သ့ၣ်ညါဒီးဆီလီၤယသး, ကကွၢ်ထီၣ်သး ပှ့ၤမၤစၢၤလၢတၢ်အဲၣ်, ကကွၢ်ထီၣ်သး ပှ့ၤမၤစၢၤလၢတၢ်အဲၣ်. တၢ်ဘျုးဒိၣ်နီၢ်မးလီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ်စီဆှံကိးဒံနီၢ်ဂၤဒဲး လၢသးဝံၣ်စံးထီၣ်ပတြၢၤကစၢ်သးဘိယွၤမ့ၢ်ဂ့ၤ, ပဖိမုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ပကဖးဒိကနၣ် ကစၢ်သးဘိယွၤအကလုၢ်ကထါခံတီၤ, ဒ်ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါ ဃုထၢတ့ၢ်လံဝဲအသိး, ဖျါဖဲ ဖံလံးပံးအဆၢဒိၣ် 4 အဆၢဖိ 2 တုၤလၢ 4, ဖံလံးပံးအဆၢဒိၣ် 4 အဆၢဖိ 2 တုၤလၢ 4. ယဃ့ကညးနီၢ်အူအိဒံ, ဒီးယဃ့ကညးနီၢ်စူၤတူၤဃ့, ဒ်သိးအသးအိၣ်တဖျၢၣ်ဃီလၢကစၢ်အပူၤလီၤ. ဒီးပှၤလၢအဒိးဃုာ်တၢ်ဒီးယၤ နီၢ်နီၢ်တဂၤဧၢ, ယဃ့ကညးနၤစ့ၢ်ကီး, မၤစၢၤပှၤပိာ်မုၣ်တဖၣ်န့ၣ်လၢ အမၤဃုာ်ဒီးယၤလၢတၢ်သးခုအကစီၣ်, ဒီးစီၤကျ့မ့စ့ၢ်ကီး, ဒီးပှၤမၤဃုာ်တၢ်ဒီးယၤအဂုၤအဂၤတဖၣ် လၢအမံၤအိၣ်လၢလံာ်မူအပူၤန့ၣ်တက့ၢ်. သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. ခံဆၢတဆၢ, ဖျါဖဲ ရိမ့ၤအဆၢဒိၣ် 16 အဆၢဖိ 3 ဒီး 4, လံာ်ရိမ့ၤအဆၢဒိၣ် 16 အဆၢဖိ 3 ဒီး 4. ကတိၤဒိ ပှၤမၤဃုာ်တၢ်ဒီးယၤလၢယ့ၣ်ၡူးခရံာ်အပူၤ, နီၢ်ပြံစကံလါ, ဒီးစီၤအကူလါတက့ၢ်. အဝဲသ့ၣ်ပာ်လီၤအကူာ်ဒၣ်ဝဲလၢယသးသမူအဂီၢ်လီၤ. ပှၤစံးထီၣ်ပတြၢၤအဘျုးအဖှိၣ် ထဲယၤတဂၤဧိၤတမ့ၢ်ဘၣ်, မ့ၢ်ပှၤကလုာ်တဖၣ်အတၢ်အိၣ်ဖှိၣ်ခဲလၢာ်စ့ၢ်ကီးလီၤ. ဒီးမုၢ်ဂီၤနၣ်ရံၣ်အံၤလီၤ. ပှၤလၢကဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်မုၣ်ဆၣ်လါမုၣ်လီၤ. ဒီးပဟ့ၣ်လီၤတၢ်ဆၢကတီၢ်လၢအဝဲအစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤကိးဂၤဒဲး, မ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤတက့ၢ်. မဟါတနံၤ ကဘၣ်ဖဲ 12 နၣ်ရံၣ်တခီ, ယမံနီၤ, ယဖးလံာ်စီဆှံ, ယဖးလံာ်စီဆှံဝံၤဒီးယမံနီၤအိၣ်ဘှံးတစိၢ်ဖိ, ဒီးယသးတဖျၢၣ်န့ၣ်န့ၣ် ပၢၢ်ထီၣ်ဝဲဒၣ်လၢ ယကဘၣ်ကွၢ်လံာ်ကွၢ်လဲၢ်, ဘၣ်မနုၤန့ၣ်န့ၣ် တဘျီဘျီန့ၣ်န့ၣ်ဒီး တၢ်လိၣ်ဝဲဒၣ် လၢပကဘၣ်မၤသကိးတၢ် လၢပကဘၣ်မၤပှဲၤစ့ၢ်ကီးတၢ်အလီၢ်အိၣ်ဝဲစ့ၢ်ကီးန့ၣ်လီၤ. ဖဲန့ၣ်န့ၣ်ဒီး ယသးန့ၣ်ပၢၢ်ထီၣ်ဒ်န့ၣ်တဘျီဃီဒီး ယဆိကမိၣ်လၢ ယကဃုဖးလံာ်ဖးလဲၢ်လီၤ. ဘၣ်ဆၣ်သနာ်က့ဒီး ယဆ့ၣ်နီၤဒီးယကွၢ်ထီၣ်လၢ အန့ၣ်န့ၣ် ဟံၣ်ခိၣ် အိၣ်ထဲကပီၤလုၢ်သ့ၣ်တဖၣ်, ဖဲန့ၣ်န့ၣ်ဒီး ယခွဲးသိၣ်ကပီၤလုၢ်, ယခွဲးသိၣ်ကပီၤလုၢ်အဆၢကတီၢ်န့ၣ်န့ၣ်ဒီး သရၣ်ဒိၣ်န့ၣ် အဝဲစဲးဖိလၢယအိၣ်နီၤ, ဘျီဒီးအဝဲတဲဒၣ်ဒ်ဒီး ညါဧၢဒီး ခဲမုၢ်ဂီၤကဒီဖရ့န့ၣ်ဒီး နကဟံးန့ၢ်န့ၢ်ယၤတၢ်ဆၢကတီၢ် လၢဂီၤထၢၣ်သၢဧါနီၤ. ဖဲန့ၣ်န့ၣ် ယသးတအၢၣ်လီၤဘၣ်. ဘၣ်မနုၤမူခိၣ်မံစူၤန့ၣ်န့ၣ် ယမ့ၢ်ဟးန့ၣ် ယဘၣ်ယိၣ်လၢယကလီၤဃံၤမး တၢ်ဘျ့, ပမ့ၢ်ဟးထီၣ်လၢဟံၣ်ကပၤဖဲန့ၣ်န့ၣ် ပှၤမၤဟီၣ်ခိၣ်ဖိတခါန့ၣ် မၤသးလၢဘျ့, ယဘၣ်ယိၣ်လၢယကလီၤဃံၤ, ဒီးအါတက့ၢ်န့ၣ် မူခိၣ်မံစူၤန့ၣ် ယဘါယွၤလၢဟံၣ်လီၤ, ယတဟဲဘါယွၤလၢသရိာ်ပူၤဘၣ်. ယသးတအၢၣ်လီၤအီၤဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး လၢခံန့ၣ် ယတဲအီၤလၢ ဒ်လဲၣ်ဂ့ၤဒ်လဲၣ်န့ၣ်န့ၣ် ယကမၤလီၤ. ဖဲန့ၣ်န့ၣ်ဒီး ယပာ်လီၤက့ၤယနီၢ်ခွဲသိၣ်, ယပာ်လီၤက့ၤယနီၢ်ခွဲသိၣ် ဒီးယစံးထီၣ်ဖးလံာ်, ယစံးထီၣ်ဖးလံာ်တဘီန့ၣ် လံာ်တဘ့ၣ်န့ၣ်န့ၣ်ဒီး ယထံၣ်န့ၢ်တၢ်ကတိၤလုၢ်ဒိၣ်ပှ့ၤဒိၣ်တကျိၤ လၢအတဲဝဲဒၣ်ဒ်အံၤနီၤ, တၢ်မၤလၢအလီၤဘၣ်နၤတနံၤအံၤန့ၣ် မၤအဂ့ၤကတၢၢ်, ဒီးတၢ်မၤလၢအအိၣ်တ့ၢ်လၢနမၤတသ့န့ၣ် ပာ်လၢကစၢ်ယွၤအစုပူၤတက့ၢ်. ယသးန့ၣ်မုာ် ယသးန့ၣ်မံ ဒီးယသးန့ၣ်ပျီၣ်ဘၣ်ယၤ. ဖဲလၢယထံၣ်တၢ်ကတိၤလုၢ်ဒိၣ်ပှ့ၤဒိၣ်တဘီအံၤအဃိန့ၣ်ဒီး ယစံးဘျုးကစၢ်ယွၤ လၢပာ်မူဒံးယၤ လၢယကမၤအတၢ်ဖံးတၢ်မၤလီၤ. ပမၤတၢ်ဒ်တသ့ဘၣ်, ဘၣ်ဆၣ်သနာ်က့န့ၣ်န့ၣ်ဒီး တၢ်လၢပမၤအီၤသ့န့ၣ်န့ၣ်ဒီး ပကဘၣ်မၤအီၤလၢကစၢ်ယွၤအလၤကပီၤအဂီၢ်လီၤ. အဃိန့ၣ်ဒီး ကစၢ်ယွၤသူပှၤအဆၢကတီၢ်န့ၣ်န့ၣ်ဒီး ပကဘၣ်မၤလီၤ. ဘၣ်မနုၤန့ၣ်န့ၣ်ဒီး တၢ်သ့တၢ်လၣ်န့ၣ်န့ၣ်ဒီး အိၣ်ဒီးပှၤတဂၤတမံၤတမံၤလီၤ. အဃိန့ၣ်န့ၣ်ဒီး ဖဲယစံးထီၣ်ဖးဝဲဒၣ် လံာ်စီဆှံ ဒီးယထံၣ်န့ၢ်က့ၤဝဲဒၣ်တၢ်ဂ့ၢ်ဖိတခါ ဒီးယ ခီမီန့ၣ် ယပာ်လီၤဝဲဒၣ်တၢ်ဂ့ၢ်လၢမုၢ်ဂီၤနၣ်ရံၣ်အံၤ လၢပကဟံးန့ၢ်သကိးသးအတၢ်ဂံၢ်တၢ်ဘါအဂီၢ်န့ၣ် ပျဲယွၤသူပှၤ, ပျဲယွၤသူပှၤ, ကစၢ်ယွၤဟ့ၣ်ပှၤ တၢ်သ့တၢ်လၣ်တဂၤတမံၤတဂၤတမံၤလီၤ. ဒ်တၢ်သ့တၢ်လၣ်အိၣ်ဒီးပှၤအသိးန့ၣ်ဒီး ပကဘၣ်ဒိးသူအီၤလၢကစၢ်ယွၤအဂီၢ်စ့ၢ်ကီးန့ၣ်လီၤ. ယတံၤန့ၢ်ဘျုးမူပၢ်, အဝဲအိၣ်လၢ Australia, အဝဲကတိၤတၢ်ဒီးယၤတဘျီတဘျီ, ဒီးအဝဲတဲဒၣ်ဒ်ဖိဒိၣ်မုၣ်ဧၢ, ခီမီန့ၣ်န့ၣ်ဒီး ဖဲအဝဲနၢ်ဟူဝဲဒၣ်ပှၤဆူးပှၤဆါ တဂၤဂ့ၤတဂၤဂ့ၤ, ဒီးယနီၢ်ကစၢ်ဒၣ်ယဲ ဖဲယအိၣ်လၢ တၢ်ဆူးတၢ်ဆါအလီၢ်မံခိၣ် ဖဲယသးဘၣ် oxygen အဆၢကတီၢ်မ့ၢ်ဂ့ၤ, အဝဲကိးယၤလၢ phone ဒီးဘါစၢၤယၤတၢ်, ဘါစၢၤယၤယွၤ, ဘါစၢၤယၤယွၤဒ်န့ၣ်အသိးန့ၣ်ဒီး တမုၢ်တခွါဒီပုၢ်ဒီဝဲၢ်လၢဘၣ်ဆူးဘၣ်ဆါစ့ၢ်ကီး သးကိးအီၤ, ဒီးသးဘါစၢၤအီၤယွၤ, အဝဲအတၢ်သ့တၢ်လၣ်ဖိလၢ အဝဲမၤဝဲဒၣ်သ့, ဒီးမၤဝဲအဂ့ၤကတၢၢ်လီၤ. ဒီးအဝဲတဲဒၣ်ဒ်အံၤ, သးယတဲအီၤ, အတံၤဧၢ, နဲနၤန့ၣ် နမ့ၢ်ကတိၤတၢ်န့ၣ်န့ၣ် ယကနၣ်မုာ်, ဒီးနမ့ၢ်တဲကစၢ်ယွၤအကလုၢ်ကထါနာ်က့ဒီး ပကနာ်အီၤရှဲဒီး အန့ၣ်န့ၣ် ပမၤန့ၢ်အီၤညီ, အဃိန့ၣ် ယအဲၣ်ဒိးကတိၤတၢ်ဒ်သိးနၤ, ယအဲၣ်ဒိးဆှၢတၢ်ဘါဒ်သိးနၤနာ်သက့န့ၣ် ယမၤအီၤတသ့ဘၣ်နီၤ. ဖဲန့ၣ်န့ၣ် အဝဲတဲဒၣ်ဒီး ခီမီန့ၣ်န့ၣ်ဒီး တဘၣ်သးဆံးတဂ့ၤ, ဒီးယတဲအီၤဒ် ယသးဒ်တဆံးဘၣ်ဘၣ်ဆၣ်နာ်က့ဒီး တၢ်လၢပမၤအီၤသ့န့ၣ်န့ၣ်ဒီး ပမၤအီၤခဲလၢာ်လၢကစၢ်ယွၤအလၤကပီၤအဂီၢ်လီၤ. အဃိန့ၣ် ယတဲအီၤ ယမ့ၢ်စံးတတဲလီၤတၢ်န့ၣ်ဒီး ယတဲဒၣ် ယတဲတၢ်ဘၣ်ဒၣ်ယိယိဖိလီၤမ့ၢ်နီၤ, ယတဲတကွံာ်တကွၢ်တၢ်တသ့ကစီၣ်ဘၣ်. အဃိန့ၣ်ဒီး အဝဲနံၤဘၣ်ယၤဒီး အဝဲတဲဒၣ်ဒ်ဒီး ဖိဒိၣ်မုၣ်ဧၢဒီး ယိယိနာ်သက့န့ၣ်န့ၣ်ဒီး ပကဘၣ်ကျ့ခိၣ်နူာ်နီၤ, ဒီးအဝဲတဲယၤတၢ်ကတိၤဖိအဒိတခါဒီး ယတဲအီၤ ယမၤဒ်သိးနၤတဘၣ်ဘၣ်နီၤ. အဝဲတဲဒၣ်ဒ်လဲၣ်န့ၣ်န့ၣ်ဒီး အန့ၣ်သးစံၣ်တတဲလီၤတၢ်ဒီး သးတဲဒ်အံၤ, တၢ်လၢစီၤပ့းတရူးန့ၣ် မၤန့ၢ်ညၣ်န့ၣ် ပှဲၤဝဲဒၣ်လၢ အန့ၣ်ကဘီခံဘ့ၣ်လီၤနီၤ. ဖဲန့ၣ်န့ၣ်ဒီး သးတဲဒ်အံၤ, မ့မ့ၢ်ဒ်န့ၣ်န့ၣ်ဒီး ခီမီန့ၣ်န့ၣ် ပကဆိကမိၣ်သကိးတစဲး, ညၣ်တရၢန့ၣ်န့ၣ် အိၣ်ဝဲဒၣ်ထဲအသဘံလီၤဧါဒီး အသဘံတအိၣ်န့ၣ်န့ၣ်ဒီး အသဘံတအိၣ်တရၢန့ၣ်ပာ်ဂၤဒီးနီၤ, ခီမီန့ၣ်အိၣ်ဒီးတၢ်သံကွၢ် ခီမီန့ၣ်န့ၣ်ဒီးလၢ ချံပူၤ လၢညၣ်လၢပှၤမၤန့ၢ်အီၤ လၢ အန့ၣ်န့ၣ် ချံပူၤန့ၣ်န့ၣ် အိၣ်ထဲအသဘံလၢ် အသဘံတအိၣ်န့ၣ်ပာ်ဧါနီၤ. ဒီးဖဲန့ၣ်န့ၣ် ပှၤတဲဆၢသးတဘၣ်ဘၣ်, သးသံကွၢ်လၢသုကတဲဒ်လဲၣ်နီၤ. ဒီးဖဲန့ၣ်န့ၣ် သးသံကွၢ်ဒီးပှၤတဲဆၢသးတဘၣ်ဒီးပှၤနံၤ, ဖဲန့ၣ်အဆၢကတီၢ်န့ၣ် သရၣ်တဂၤတဲဒၣ်ဒ်အံၤဒီး အသဘံတအိၣ်တရၢန့ၣ်ဒီး ပကမၤအီၣ်လီၤညၣ်အုၣ်လီၤဒၣ်, ဒ ဒီးပှၤနံၤထီၣ်ဝဲဒၣ်, တဘျီဘျီန့ၣ်န့ၣ်ဒီး တၢ်သံကွၢ်လၢတၢ်သိၣ်လိအပူၤလၢပကဘၣ်သံကွၢ်တၢ်ဒ်အံၤန့ၣ်ဒီး ပတၢ်သ့တၢ်လၢ်တအိၣ်ဘၣ်. ဒီးအဝဲတဲဒၣ်ဒ်အံၤဒီး ဘၣ်မနုၤအဃိသတးလဲၣ်န့ၣ်ဒီး ညၣ်သ့ၣ်တဖၣ်န့ၣ် ဘၣ်တၢ်ခွဲအီၤမ့ၢ်နီၤ, ခီပညီဘၣ်တၢ်နီၤဖးအီၤလၢအသဘံအိၣ်ဒီးအသဘံတအိၣ်သ့ၣ်တဖၣ်အဃိန့ၣ်န့ၣ်ဒီး သးတဲအီၤဒ်န့ၣ် သးတဲ သးသံကွၢ်အီၤ, ခီပညီန့ၣ် မ့မ့ၢ်ကစၢ်ခရံာ်အီၤန့ၣ် ကတဲဝဲဒၣ်ဒ်လဲၣ်. ဖဲန့ၣ်န့ၣ်ဒီး သးသံကွၢ်ဒီးပှၤတဲဆၢသးတဘၣ်ဘၣ်လၢခံန့ၣ် သးတဲဒ်အံၤ, ကစၢ်ခရံာ်တခီတဲဝဲဒၣ် တၢ်ကံးညာ်အလီၢ်လံၤဒီး အသီန့ၣ်ပှၤတဆးကျးဘၣ်, ထံဒၢတၢ်ဖံးအလီၢ်လံၤဒီးစပံးထံအသီန့ၣ် ပှၤတကျဲးကျီအီၤဘၣ်. အခီပညီန့ၣ်ဒီး ညၣ်သဘံအိၣ်ဒီးအသဘံတအိၣ်န့ၣ် နအီၣ်သ့လီၤ. ခီပညီန့ၣ်န့ၣ်ဒီး တုၤလၢခရံာ်အစိၤ တၢ်နီၤဖးဒ်အံၤန့ၣ်န့ၣ်တအိၣ်ဘၣ်နီၤ. ဒီးယတဲအီၤ အတံၤဧၢ, ယဲဒုးယဟးမၤဒ်န့ၣ်စါတဘၣ်ဘၣ်အဃိန့ၣ်ဒီး ယဟ့ၣ်ဒၣ်တၢ်ကစီၣ်လၢလံာ်စီဆှံအပူၤယိယိဖိလီၤ. အဃိဒီးယအဲၣ်ဒိးတဲ တဘျီတဘျီန့ၣ်န့ၣ်ဒီး ပတဲလၢ ပဟ့ၣ်တၢ်ကစီၣ် ဒီးပတဲကစၢ်ယွၤအကလုၢ်ကထါ ဒီး ပှၤတနီၤနီၤတဲ လၢန့ၣ်တဂၤန့ၣ်န့ၣ် သးမံစံၣ်တဲၤတဲလီၤ သးကနၣ်တၢ်မုာ် ဒီးတဲဝဲဒၣ်တၢ်ကတိၤလီၤနံၤလီၤအ့ဒီး ပကနၣ်အီၤမုာ်, ဘၣ်ဆၣ်တုၤနက့ၤသံကွၢ်သရၣ်တဂၤ စံၣ်တဲၤတဲလီၤတၢ်မနုၤလဲၣ်န့ၣ်န့ၣ်ဒီး တဲဝဲတဘၣ်ဘၣ် အိၣ်ဒၣ်လီၤ. သ့ၣ်ညါလီၤကဘၣ်နံၤဝဲလီၤ. ခီပညီန့ၣ်န့ၣ်ဒီး ပတဲလၢ ပတဲကစၢ်ယွၤအကလုၢ်ကထါန့ၣ်န့ၣ်ဒီး တုၤလၢပကနၣ်အီၤမုာ်န့ၣ်န့ၣ်ဒီး ပဘၣ်သ့ၣ်ညါ, ပဘၣ်တိၢ်န့ၢ်အီၤလၢပသးအပူၤ, ဒီးပဘၣ်ဆိကမိၣ်အီၤဒီး မ့ၢ်သ့န့ၣ်ဒီး ဒ်သိးပကမၤန့ၢ်အါထီၣ်သးအတၢ်ဂံၢ်တၢ်ဘါအဂီၢ်န့ၣ်ဒီး ပမ့ၢ်ကွဲးနီၣ်ဃာ်အီၤဒီး ပက့ၤဃုဖးအီၤဒီး ကကဲထီၣ်တၢ်ဂံၢ်တၢ်ဘါအါထီၣ်လၢပဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး တဂီၤညါအံၤန့ၣ်န့ၣ်ဒီး ဒ်ပ ယပာ်လီၤယဲဒၣ်တၢ်ဂ့ၢ် လၢအမ့ၢ်ဝဲဒၣ် ပျဲယွၤသူပှၤအသိးန့ၣ်ဒီး ပကမၤလိဒၣ်တၢ်ဂ့ၢ်သၢဘီဖိန့ၣ်လီၤ. တၢတဘီန့ၣ် ပျဲယွၤသူပှၤဒ်သိးပဟံၣ်ဖိဃီဖိကပူၤဖျဲးဒီးတၢ်ကီတၢ်ခဲအဂီၢ်နီၤ. ပျဲယွၤသူပှၤဒ်သိးပဟံၣ်ဖိဃီဖိကပူၤဖျဲးလၢတၢ်ကီတၢ်ခဲအဂီၢ်နီၤ. ပကထံၣ်ဘၣ်ဖးဘၣ်ဖဲ လံာ်စီဆှံအပူၤ ဖဲ 1 ၡမူၤအ့လးအဆၢဒိၣ် 25 အဆၢဖိ 2 ဒီးတုၤလၢ 38 ဖဲန့ၣ်န့ၣ်ဒီး ပထံၣ်ဘၣ်ဝဲဒၣ်မတၤတဂၤအဂ့ၢ်လဲၣ်နီၤ. နီၢ်အဘံကါယံလါ, အဝဲန့ၣ်န့ၣ်မ့ၢ်ဝဲဒၣ် ပှၤထူးပှၤတီၤစီၤနၤဘလးအမါ, ဒီးစီၤနၤဘလးန့ၣ် အဝဲ အိၣ်ဒီးအသိ 3000 ဒီးအမဲာ်တဲးလဲးန့ၣ် 1000 လီၤ. ဖဲစီၤဒၤဝံးဘၣ်ဃ့ၢ်အိၣ်ခူသူၣ် လၢစီၤစီလူးအမဲာ်ညါအဆၢကတီၢ်န့ၣ် ခီပညီန့ၣ်န့ၣ် ဘၣ်လဲၤဃ့ၢ်အိၣ်ခူသူၣ်ဝဲဒၣ်လၢပၤရးလၢပှၢ်မုၢ်ကနၢအခါ, အဝဲဒီးပှၤပိာ်အခံ အဂၤ 600, အဝဲကဲထီၣ်ဝဲဒၣ်ပှၤဟ့ၣ်လီၤအသးဒီး ပှၤဒီသဒၢဝဲဒၣ်ပှၤကွၢ်သိဒီးသိတဖၣ် လၢတမျိးတမျာ်သ့ၣ်တဖၣ်အစုပူၤလီၤ. လၢတၢ်တံာ်သိအဆူၣ်အကတီၢ်န့ၣ်န့ၣ်ဒီး နီၢ်အဘံကါယံလါဒီးစီၤနၤဘလးန့ၣ်န့ၣ်ဒီး မၤတၢ်အီၣ်အမူဖးဒိၣ်လီၤ. ဒီးပထံၣ်ဘၣ်လၢနီၢ်အဘံကါယံလါ အဝဲကတဲာ်ကတီၤတၢ်လၢလၢပှဲၤပှဲၤ လၢတမှံၤတပျီၤလၢအဟဲသ့ၣ်တဖၣ်အဂီၢ်နီၤ. တဘျီဃီန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢမ့မ့ၢ် ခီပညီန့ၣ် အဝၤတဂၤန့ၣ်န့ၣ်ဒီးမ့ၢ်ပှၤအကီ ဒီးမ့ၢ်မၤတၢ်အၢ, ပအဲၣ်ဒိးတဲလၢအကီန့ၣ်န့ၣ်ဒီး ပမ့ၢ်တဲလၢပယီၤကျိာ်န့ၣ် ကးစံနဲ, တသ့ဟ့ၣ်တၢ်ဘၣ်, တသ့အဲၣ်ဟ့ၣ်တၢ်ဘၣ်, မ့ၢ်ပှၤအကီဒီးမ့ၢ်ပှၤမၤတၢ်အၢတဂၤလီၤ. စီၤနၤဘလးအတၢ်ပာ်သူၣ်ပာ်သး မ့ၢ်ပှၤအကီန့ၣ် ဖျါထီၣ်ဝဲဒၣ်ဖဲလၢ စီၤဒၤဝံးအဝဲပျၢ်လီၤဝဲဒၣ်အပှၤဆံဆဲၣ်ဂၤ လၢကလဲၤဃ့ဝဲဒၣ်တၢ်အီၣ်တစဲး ဖဲအမၤတၢ်အီၣ်အမူအဆၢကတီၢ်လီၤ. ဒီးဖဲန့ၣ်န့ၣ် စီၤဒၤဝံးအနီၢ်ကစၢ်ဒၣ်ဝဲန့ၣ်န့ၣ်ဒီး တၢ်အီၣ်စှၤအဃိန့ၣ်န့ၣ်ဒီး အဝဲ အတၢ်ဃ့ကညးအမ့ၢ်ဝဲဒၣ် တၢ်ယူးယီၣ် ဒီးတၢ်တီတၢ်လိၤအပူၤ, အဝဲလဲၤဃ့ကညးဝဲဒၣ်လၢ တၢ်ယူးယီၣ်ဒီးတၢ်တီတၢ်လိၤအပူၤလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး စီၤနၤဘလးန့ၣ်န့ၣ်ဒီး အီမူၤအသး ဒီးကိးထီၣ်အိၣ်ဒီး တၢ်ဂ့ၢ်လိာ်ဘှီလိာ်စီၤဒၤဝံးအတၢ်ဃ့ကညးန့ၣ်လီၤ. ပထံၣ်ဘၣ်ဖဲ 1 ၡမူၤအ့လးအဆၢဒိၣ် 25 အဆၢဖိ 10 ဖဲန့ၣ်န့ၣ်လီၤ. ဒီးဖဲန့ၣ်န့ၣ် နီၢ်အဘံကါယံလါန့ၣ် အဝဲတုၤအနၢ်ဟူဝဲဒၣ် တၢ်ဂ့ၢ်သ့ၣ်တဖၣ်အံၤတဘျီဃီန့ၣ်န့ၣ်ဒီး အဝဲမ့ၢ်ပှၤတဂၤလၢခိၣ်ဖှံခံဖှံ, ဒီးမ့ၢ်ပှၤတဂၤလၢ မၤဂဲၤဆၢထၢၣ်ဒီးမၤတၢ်ချ့ချ့, ဒီးကတဲာ်ကတီၤဝဲဒၣ်တၢ်အီၣ်တၢ်အီလၢစီၤဒၤဝံး ဒီးအပှၤ 600 အဂီၢ်လီၤ. ဖဲန့ၣ်န့ၣ် အဝဲပျၢ်လီၤဝဲဒၣ်အခ့အပှၤသ့ၣ်တဖၣ် ဒီးအကစၢ်ဒၣ်ဝဲစ့ၢ်ကီးန့ၣ် လဲၤပိာ်ထွဲစ့ၢ်ကီးဝဲဒၣ် အခ့အပှၤသ့ၣ်တဖၣ်အခံ လၢကသ့ၣ်ယီၤ, ဒီးဖဲန့ၣ်န့ၣ်ဒီး အဝဲလဲၤဝဲဒၣ်လၢကစၢၢ်အလိၤ, ဒီးစီၤဒၤဝံးဒီးအပှၤတဖၣ်န့ၣ် ဟဲဆူအအိၣ်တဘျီဃီန့ၣ်န့ၣ်ဒီး နၢ်ဟူဝဲဒၣ်လၢစီၤဒၤဝံးအတၢ်သူၣ်ဒိၣ်သးဖျိး ဒီးအတၢ်ကတိၤစ့ၢ်ကီးလီၤ. 1 ၡမူၤအ့လးအဆၢဒိၣ် 25 အဆၢဖိ 21, 22 ဖဲန့ၣ်ဒီး ပမ့ၢ်ဖးန့ၣ်န့ၣ်ဒီး ပကထံၣ်န့ၢ်က့ၤစ့ၢ်ကီးန့ၣ်လီၤ. နီၢ်အဘံကါယံလါမ့ၢ်ပိာ်မုၣ်တဂၤဘၣ်ဆၣ်သနာ်က့ဒီး တပျံၤတၢ်ဘၣ်. အဝဲစံၣ်လီၤဝဲဒၣ်လၢကသ့ၣ်အလိၤတဘျီဃီန့ၣ် မၤဝဲဒၣ်ချ့ချ့, တဘျီဃီန့ၣ် ထိၣ်လီၤပှီၤအသးလၢစီၤဒၤဝံးအမဲာ်ညါ, ဒီးဃ့ကညးအီၤ လၢအဝဲအဝၤန့ၣ်န့ၣ်ဒီး စီၤနၤဘလးနီၤ မ့ၢ်ပှၤတဂၤလၢအမၤကမၣ်တၢ်, တဘျီဃီန့ၣ် အဝဲဒုးသ့ၣ်နီၣ်ထီၣ်စ့ၢ်ကီးဝဲဒၣ် စီၤဒၤဝံးလၢအဝဲမ့ၢ်ပှၤတဂၤလၢ ယွၤအဲၣ်အီၤ ဒီးကဟုကယာ်အီၤစ့ၢ်ကီးန့ၣ်လီၤ. ပထံၣ်ဘၣ်လၢနီၢ်အဘံကၤယံလးန့ၣ်န့ၣ်ဒီး မ့ၢ်ပှၤတဂၤလၢသ့ဃ့ကညးတၢ်, ဒီးအိၣ်ဒီးတၢ်ဆီၣ်လီၤသး, ဒီးတၢ်နာ်ယွၤနီၢ်နီၢ်အဃိန့ၣ်ဒီး အဝဲလဲလိာ်ကွံာ်ဝဲဒၣ် စီၤဒၤဝံးအတၢ်သူၣ်ဒိၣ်သးဖျိးဒီး ပျဲက့ၤအီၤမုာ်မုာ်ဆူအဟံၣ်န့ၣ်လီၤ. အဝဲအံၤန့ၣ်န့ၣ်ဒီး 1 ၡမူၤအ့လးအဆၢဒိၣ် 25 အဆၢဖိ 35 ဖဲန့ၣ်န့ၣ် ပကထံၣ်ဘၣ်လီၤ. အဃိဒီး ပသ့ၣ်ညါလၢ ဖဲလၢစီၤဒၤဝံးအတၢ်သူၣ်ဒိၣ်သးဖျိး တဘျီဃီန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ ခီဖျိလၢနီၢ်အဘံကၤယံလးမ့ၢ်ပှၤလၢအသ့ဆီၣ်လီၤအသးအဃိန့ၣ်န့ၣ်ဒီး လဲလိာ်ကွံာ်ဝဲဒၣ် စီၤဒၤဝံးအတၢ်ပာ်သူၣ်ပာ်သးသ့ၣ်တဖၣ် ဒီးတဘျီဃီန့ၣ်န့ၣ်ဒီး ပျဲက့ၤအီၤဆူအဟံၣ် ဒီးက့ၤဘၣ်ဝဲဒၣ်မုာ်မုာ်ခုၣ်ခုၣ်စ့ၢ်ကီးန့ၣ်လီၤ. ပသ့ၣ်ညါလၢတၢ်ကီတၢ်ခဲတၢ်လီၤပျံၤလီၤဖုးဖးဒိၣ်အခါဒၣ်လဲာ်န့ၣ်ဒီး ပသ့ၣ်ညါလၢ ပိာ်မုၣ်နီၢ်အဘံကၤယံလးတဂၤအံၤန့ၣ်န့ၣ်ဒီး မ့ၢ်ပှၤတဂၤလၢ သုးကျဲၤတၢ် ကတဲာ်ကတီၤတၢ် လၢအဝၤ ဒီးစီၤဒၤဝံးအဘၢၣ်စၢၤသ့သ့ဘၣ်ဘၣ်အဃိန့ၣ်ဒီး တၢ်ခဲလၢာ်ခဲဆ့န့ၣ်န့ၣ်ဒီး ဘၣ်လီၢ်ဘၣ်စးဝဲဒၣ်န့ၣ်လီၤ. ခံဘီတဘီန့ၣ် ပျဲယွၤသူပှၤဒ်သိးပကဒုးသ့ၣ်ညါပှၤလၢယွၤအကျဲနီၤ. ပျဲယွၤသူပှၤဒ်သိးပကဒုးသ့ၣ်ညါပှၤလၢယွၤအကျဲနီၤ. ပထံၣ်ဘၣ်လၢလံာ်စီဆှံအပူၤ နီၢ်ပြံစကံလးန့ၣ်မ့ၢ်ဝဲဒၣ်ပှၤယူဒၤမုၣ်တဂၤ လၢအဟဲလၢယ့လ့ၣ် ဃုာ်ဒီးစီၤအကူလါ, ဒီးအခီၣ်ထံးန့ၣ်န့ၣ် ဟဲအိၣ်ဝဲဟဲဆိးဝဲဒၣ်လၢ ဝ့ၢ်ကရံၣ်သူးလီၤ. 12 လါကတီၢ် အဝဲ 12 လါအလီၢ်ခံဝံၤန့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ်ဒီး လဲၤအိၣ်ကဒီးဝဲဒၣ်လၢအ့းဖ့းစူး, ဒီးအဝဲသ့ၣ်ဃ့ၢ်ထီၣ်ဝဲဒၣ်လၢရိမ့ၤ, ဒီးဖဲန့ၣ်န့ၣ် စီၤပၤကျီဒံ အတၢ်မၤအၢမၤနး ဒီးနီၣ်ထီၣ်ကွံာ်ဝဲဒၣ် ပှၤယူဒၤဖိသ့ၣ်တဖၣ်အဃိန့ၣ် အဝဲသ့ၣ်တဖၣ်န့ၣ် ဘၣ်ဟးထီၣ်ကွံာ်ဝဲဒၣ် လၢအ့းဖ့းစူးမ့ၢ်ဂ့ၤ, လၢရိမ့ၤမ့ၢ်ဂ့ၤ, တၢ်အိၣ်ဖှိၣ်ဖိတဖၣ် ပာ်ဖှိၣ်ထီၣ်သကိးသး ထီဘိလၢအဝဲအဟံၣ်, ဒီးအဝဲဘၣ်တၢ်သ့ၣ်ညါအီၤလၢအမ့ၢ်ဝဲဒၣ် ခရံာ်ဖိအကျါလၢအစိၤအဆၢကတီၢ်ဒၣ်ဝဲစ့ၢ်ကီးန့ၣ်လီၤ. လံာ်စီဆှံပာ်ဖျါဝဲဒၣ်လၢအဝဲသ့ၣ်နီၣ်ဝဲဒၣ် အဝဲသ့ၣ်န့ၣ်န့ၣ်ဒီး အခီပညီန့ၣ်န့ၣ် အဝဲသ့ၣ်အနီၢ်ဒီမါဝၤန့ၣ်န့ၣ်ဒီး မ့ၢ်ပှၤလၢဆးဒဲတဖၣ်, ဒီးတဘျီဃီန့ၣ် ဒ်စီၤပီလူးစ့ၢ်ကီး မ့ၢ်ပှၤဆးဒဲတဂၤအသိးန့ၣ်ဒီး ကမၤဃုာ်သကိးတၢ်ဒီး ကတိၤသကိးဘၣ်ဃးဝဲဒၣ် တၢ်သးခုကစီၣ်အဂ့ၢ် ဖဲအဝဲသ့ၣ်မၤဆးဒဲအဆၢကတီၢ်န့ၣ်လီၤ. နီၢ်ပြံစကံလးန့ၣ်န့ၣ်ဒီး မ့ၢ်ပှၤမၤ ဟံၣ်ဃီအတၢ်ဖံးတၢ်မၤ ဒီးဆးဒဲ, ဘၣ်ဆၣ်သနာ်က့ဒီး အဝဲဃုဝဲဒၣ်တၢ်ဆၢကတီၢ် လၢတၢ်ကမၤလိသကိးဝဲဒၣ် ကစၢ်ယွၤအကလုၢ်ကထါ, ဒီးတဘျီဃီန့ၣ်န့ၣ် သိၣ်လိဃုာ်ဝဲဒၣ်ခရံာ်တၢ်သးခုကစီၣ်အဂီၢ်. အဃိန့ၣ်ဒီး နီၢ်ပြံစကံလးဒီးစီၤအကူလါခံဂၤအံၤန့ၣ်န့ၣ်ဒီး ပသ့ၣ်ညါလၢ အဝဲ စီၤအပီလူးန့ၣ်န့ၣ်ဒီး သ့ၣ်ညါဒံးဒၣ်ဝဲဒၣ်ထဲလၢ န့ၣ်န့ၣ် ဘျၢတၢ်စီၤယိၤဟၣ်အဂ့ၢ်, ဒီးအတၢ်သ့ၣ်ညါဝဲဒၣ် ခရံာ်ဖိအတၢ်စူၢ်တၢ်နာ်အဂ့ၢ်အီၤန့ၣ်န့ၣ်ဒီး တလၢတပှဲၤဒံးဘၣ်အဃိန့ၣ်န့ၣ်ဒီး အဝဲသ့ၣ်န့ၣ်န့ၣ်ဒီး ဒုးနဲၣ်လီၤတံၢ်အီၤ, တဲနၢ်ပၢၢ်အီၤ, ဒုးသ့ၣ်ညါလီၤတံၢ်အီၤ လီၤဆဲးက့ၤအီၤန့ၣ်လီၤ. ဖဲလံာ်မၤတၢ်အဆၢဒိၣ် 18 အဆၢဖိ 24, 27 ဖဲန့ၣ်န့ၣ် ပကထံၣ်ဘၣ်လီၤ. စီၤအပီလူး မ့ၢ်ယူဒၤသးစၢ်တဂၤ လၢအအိၣ်ဒီးတၢ်ကူၣ်ဘၣ်ကူၣ်သ့, ဒီးမၤလိမၤဒိးဘၣ်ဝဲဒၣ်တၢ်လၢဖၠၣ်စိမိၤ ကၠိဒိၣ်ကၠိထီတဂၤလီၤ. ဒီးအိၣ်တၢ်အလီၢ်တခီန့ၣ်န့ၣ်ဒီး မ့ၢ်ဖဲအလ့းစၣ်ဒြူး ဖဲတၢ်ကူၣ်ဘၣ်ကူၣ်သ့ဒီးတၢ်ဆဲးတၢ်လၤတဖၣ်အလီၢ်ခၢၣ်သးစ့ၢ်ကီးန့ၣ်လီၤ. လံာ်မၤတၢ်ပာ်ဖျါဝဲဒၣ်လၢ အဝဲအိၣ်ဒီးတၢ်သးဆူၣ်လၢကစံၣ်တဲၤတဲလီၤတၢ်လီၤ. ဒီးဘၣ်ဆၣ်သနာ်က့ဒီးလၢအပူၤကွံာ်လၢသီန့ၣ်န့ၣ်ဒီး အဝဲဘၣ်ဃးလၢခရံာ်အတၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်, ဒီးက့ၤထီၣ်ဆူမူခိၣ်အဂ့ၢ်ဒီး တၢ်မၤအသးလၢဘူၣ် 50 အဂ့ၢ်တဖၣ်န့ၣ်ဒီး တသ့ၣ်ညါဝဲဘၣ်လီၤ. ဖဲအအိၣ်ဝဲဒၣ်လၢအ့းဖ့းစူးအခါန့ၣ်န့ၣ်ဒီး နီၢ်ပြံစကံလး ဒီးစီၤအကူလါတဖၣ်န့ၣ် တဲအါထီၣ်အီၤလၢခရံာ်အဂ့ၢ်စ့ၢ်ကီးန့ၣ်လီၤ. အဝဲသ့ၣ်တဖၣ်ဘၣ်ယိၣ်ဝဲဒၣ်လၢ စီၤအပီလူးအတၢ်သ့ၣ်ညါဘၣ်ဃး ခရံာ်အဂ့ၢ်တဆံးတက့ၢ်အံၤန့ၣ်န့ၣ်ဒီး ကမၤဘၣ်ဒိဘၣ်ထံးဘၣ်ဖုး ပှၤခရံာ်ဖိအတၢ်စူၢ်တၢ်နာ်အဃိန့ၣ်လီၤ. တယံာ်ဘၣ်ဒီးစီၤအပီလူးန့ၣ်န့ၣ်ဒီး လဲၤဝဲဒၣ်ဆူကရံၣ်သူး ဒီးလဲၤစံၣ်တဲၤတဲလီၤတၢ်သးခုကစီၣ်လၢအဝဲသ့ၣ်ညါဝဲ လီၤတံၢ်လီၤဆဲး ခီဖျိနီၢ်ပြံစကံလးဒီးစီၤအကူလါသ့ၣ်တဖၣ်အဃိန့ၣ်လီၤ. မူဒါအိၣ်ဝဲဒၣ်လၢပဝဲနၤယၤပစုပူၤ ဒ်သိးပကဒုးသ့ၣ်ညါပှၤလၢယွၤအကျဲစ့ၢ်ကီးန့ၣ်လီၤ. လၢတၢ်မၤသကိးတၢ် နီၢ်ကစၢ်ဒၣ်ယဲ ယဘၣ်လဲၤခီဖျိ တၢ်သးခုကစီၣ်အတၢ်ဖံးတၢ်မၤလၢတၢ်မၢလီၢ်န့ၣ်န့ၣ်ဒီး သ့ၣ်ညါအိၣ်ဒၣ်ထဲ မိၢ်လုၢ်ပၢ်လၢ်သ့ၣ်တဖၣ်လီၤ. ယကဘၣ်မၤဒ်လဲၣ်န့ၣ် ယဆိကမိၣ်တဘၣ်ဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး ယတၢ်တိာ်အီၤန့ၣ်န့ၣ် ယတၢ်ပာ်လီၤသးန့ၣ် ယမၤတၢ်သးခုကစီၣ်တၢ်ဖံးတၢ်မၤလၢ သုးခိၣ်ဖိတၢ်မၢလီၤန့ၣ်မ့ၢ်ဒၣ်လၢ ယကမၤန့ၢ်သးသမူသ့ၣ်တဖၣ်ဒီးဆှၢက့ၤအီၤဆူခရံာ်အအိၣ်န့ၣ်လီၤ. အဝဲန့ၣ်ယတၢ်မုၢ်လၢ်, ဖဲန့ၣ်န့ၣ်ဒီးယသ့ၣ်ညါစ့ၢ်ကီးလၢ ကိးမုၢ်နွံဒဲးန့ၣ်န့ၣ်ဒီး ယပာ်စီဆှံသးခီဖျိတၢ်ဒုၣ်တၢ်အီၣ်ဘါထုကဖၣ် ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်, တၢ်လ့ပစီသ့ၣ်တဖၣ်အိၣ်, ဘၣ်ဆၣ်သနာ်က့န့ၣ်န့ၣ် ခီဖျိလၢ ပအိၣ်ဒီးပတၢ်တိာ်ပတၢ်မုၢ်လၢ်အဃိန့ၣ်ဒီး ပကွၢ်တၢ်ဆူပဖီတၢၣ်အိၣ်လိၤလိၤ, ဒီးမၤတၢ်သးခုကစီၣ်အတၢ်ဖံးတၢ်မၤအဃိဒီး ပှၤလၢအဒုးမူထီၣ်ဂဲၤထီၣ်က့ၤပတၢ်သးခုကစီၣ်အတၢ်ဖံးတၢ်မၤန့ၣ် မ့ၢ်ဒၣ်ကစၢ်ယွၤလီၤ. ယကွဲးလီၤဝဲဒၣ် ပှၤတဂၤဘၣ်တဂၤ ပှၤတဒူၣ်ဘၣ်တဒူၣ်အမံၤ, ဒီးယဘါထုကဖၣ်လၢအဂီၢ်, ယဘါထုကဖၣ်လၢအဂီၢ်တဘျီန့ၣ် ယသ့ၣ်ညါစ့ၢ်ကီးလၢ ယမၤတၢ်လၢယဒ့ကီ ထံမူလိၣ်တၢ်အိၣ်ဖှိၣ်တၢ်မၢလီၢ် ဖဲန့ၣ်အခါတၢ်မၢလီၢ်လီၤ. ဖဲန့ၣ် 5 နံၣ်, ဒီးလၢဃီထူရိ ဖဲန့ၣ်ပကိးလၢ အောင်ဗသု တၢ်မၢလီၢ်န့ၣ် 5 နံၣ်, ဒီးယသ့ၣ်ညါလၢ ဖဲလၢယဘါထုကဖၣ်လၢ ပှၤလၢယကွဲးလီၤအမံၤသ့ၣ်တဖၣ်တဂၤဘၣ်တဂၤန့ၣ် လၢခံန့ၣ်န့ၣ် အဝဲသ့ၣ်တဖၣ်န့ၣ်န့ၣ်ဒီး ယမ့ၢ်တမၤက့ၤတၢ်လၢတၢ်မၢလီၢ်ဘၣ်ဆၣ်သနာ်က့န့ၣ် ယသ့ၣ်ညါလၢအဝဲသ့ၣ်တဖၣ်န့ၣ်န့ၣ်ဒီး ဒိးစူၣ်ဒိးဘျၢက့ၤအသးလၢထံတဂၤဘၣ်တဂၤ, ဒီးတၢ်မူထီၣ်ဂဲၤထီၣ်စ့ၢ်ကီးမၤအသး, ဒီးခဲအံၤန့ၣ်န့ၣ် တၢ်မၢလီၢ်ခံတီၤန့ၣ်န့ၣ် ကဲထီၣ်တၢ်အိၣ်ဖှိၣ်ဖးဒိၣ်လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်လီၤ. ဖဲလၢပမၤတၢ်အခါန့ၣ်န့ၣ်ဒီး ပမၤတၢ်တသ့တဘၣ်ဘၣ်, ဘၣ်ဆၣ်သနာ်က့န့ၣ်န့ၣ်ဒီး ပအဲၣ်ဒိးလၢ ခဝ့ၡၢၣ်ခိၣ်နၢ် ကီၢ်ခိၣ်ကီၢ်နၢ် သရၣ်သမါသ့ၣ်တဖၣ်န့ၣ် ကဟဲအိၣ်သကိးပှၤ, ဒီးတၢ်လၢပမၤတသ့သ့ၣ်တဖၣ်န့ၣ် ပအဲၣ်ဒိးလၢကဟဲမၤစၢၤပှၤလီၤ. ခီမ့ၢ်န့ၣ် ပသးအပူၤမ့ၢ်နီၤ, လၢဖဲန့ၣ်အခါန့ၣ်န့ၣ် ပသးအပူၤန့ၣ် ပအဲၣ်ဒိးပာ်ဂံၢ်ပာ်ဘါကီၢ်ခိၣ်ကီၢ်နၢ် ခဝ့ၡၢၣ်ခိၣ်နၢ်တဖၣ်လီၤ. ပဝဲဒ်ပမ့ၢ်တၢ်မၢဖိဒီးပမၤတၢ်တသ့တဘၣ်ဘၣ်အဃိန့ၣ်ဒီး ပအဲၣ်ဒိးပာ်ဂံၢ်ပာ်ဘါပခိၣ်ပနၢ်သ့ၣ်တဖၣ်လီၤ. ဘၣ်ဆၣ်သနာ်က့ဒီး ပခိၣ်ပနၢ်သ့ၣ်တဖၣ်န့ၣ်န့ၣ် တဘျီဘျီန့ၣ် ဟဲအိၣ်သကိးပှၤတုၤ, တဘျီဘျီတတုၤ, ဒီးပမၤတၢ်နာ်က့န့ၣ်န့ၣ် ပအဲၣ်ဒိးလၢ တၢ်ဒိၣ်ထီၣ်ထီထီၣ်မၤအသး, ပလိၣ်ဘၣ်တၢ်ဟ့ၣ်ကူၣ်ဟ့ၣ်ဖး, ပလိၣ်ဘၣ်စ့ၢ်ကီးတၢ်ဟ့ၣ်ဂံၢ်ဘါလၢတၢ်မၤတၢ်ဖံးတၢ်မၤအပူၤလီၤ. ဘၣ်ဆၣ်သနာ်က့န့ၣ် ခီဖျိလၢ ယထံၣ်န့ၢ်က့ၤကျဲတဘိ လၢအမ့ၢ်ဝဲဒၣ်တၢ်ဒုၣ်တၢ်အီၣ်ဘါထုကဖၣ်ပာ်စီဆှံသးနီၢ်နီၢ်, ဒီးတၢ်ဖးယွၤအကလုၢ်ကထါလံာ်စီဆှံအဃိန့ၣ်ဒီး ဒ်သးစီဆှံနဲၣ်ယၤအသိးဒီး တၢ်လၢပမၤအီၤတဖၣ်န့ၣ်ဒီး ကစၢ်ယွၤဒုးကဲထီၣ်လိၣ်ထီၣ်ဒီး ဒုးမူထီၣ်ဂဲၤထီၣ်ဝဲဒၣ်သ့စ့ၢ်ကီးန့ၣ်လီၤ. အဃိဒီး လၢတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ်န့ၣ်ဒီး ပမ့ၢ် ပကဘၣ်မ့ၢ်ပှၤသ့ၣ်တဖၣ်လၢမုၢ်လၢ်လၢကစၢ်ယွၤ, သန့ၤသးလၢကစၢ်ယွၤလီၤ. ပကသန့ၤပသးလၢပှၤကညီန့ၣ်န့ၣ်ဒီး ပှၤကညီမၤစၢၤပှၤသ့အလီၢ်န့ၣ်သ့, တသ့အလီၢ်န့ၣ်န့ၣ်အိၣ်စ့ၢ်ကီးလီၤ. ထါစံးထီၣ်ပတြၢၤ 118 အဆၢဖိ 8 တဲဒၣ်ဒ်အံၤ, တၢ်ဃ့ၢ်ဆူယွၤအအိၣ်န့ၣ်ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ်ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. အဃိဒီး ပဝဲ ပတၢ်အိၣ်မူ ပတၢ်လဲၤခီဖျိသ့ၣ်တဖၣ်န့ၣ်န့ၣ်ဒီး ဒ်မ့ၢ်ပကပျဲ ပတၢ်အိၣ်မူန့ၣ်န့ၣ် ပကပျဲ ကစၢ်ယွၤသူပှၤ ဒ်သိးခရံာ်ဖိကဒဲကဒဲကန့ၢ်ဂံၢ်န့ၢ်ဘါဒီးတကးဘၣ်, ပှၤလၢတသ့ၣ်ညါယွၤလၢအမ့ၢ်အတီတဖၣ် ကထံၣ်က့ၤယွၤအကျဲအဂီၢ်န့ၣ်ဒီး ပကဟ့ၣ်လီၤပသးဒီးပကကျဲးစၢးသကိးတၢ်အဂ့ၤကတၢၢ်န့ၣ်တက့ၢ်. သၢဘီတဘီန့ၣ်တဲဒၣ်ဒ်အံၤ, ပျဲယွၤသူပှၤဒ်သိးပကမ့ၢ်ခိၣ်နၢ်လၢအဂ့ၤလၢတၢ်အိၣ်ဖှိၣ်အပူၤနီၤ. ပျဲယွၤသူပှၤဒ်သိးပကမ့ၢ်ခိၣ်နၢ်လၢအဂ့ၤလၢတၢ်အိၣ်ဖှိၣ်အပူၤနီၤ. ပထံၣ်ဘၣ်စီၤပီလူးအဝဲယၢၤထီၣ်ဝဲဒၣ် နီၢ်အူးအိဒံ အမံၤဃုာ်ဒီးနီၢ်စူတူဃ့, အမံၤဖဲလၢအစံးဝဲဒၣ် ဒ်သိးအကသးအိၣ်တဖျၢၣ်ဃီလၢကစၢ်ယွၤအပူၤနီၤ. ဖံလံးပံးအဆၢဒိၣ် 4 အဆၢဖိ 2 ဖဲန့ၣ်န့ၣ် ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. ဘၣ်တဘၣ်န့ၣ်န့ၣ်ဒီး အဝဲသ့ၣ်ခံဂၤန့ၣ်ကအိၣ်ဒီး တၢ်တဘၣ်လိာ်အသး ဒီးတၢ်အါကတိၤ, တၢ်အါကလုာ်အါကတိၤ လၢတၢ်အိၣ်ဖှိၣ်အဂ့ၢ်အဃိလီၤ. ဖဲအံၤန့ၣ်န့ၣ် ဖျါဝဲဒၣ်ဒ်သိးလၢနီၢ်အူးအိဒံမ့ၢ် ခိၣ်နၢ်လၢအဒိၣ်စိ လၢတၢ်အိၣ်ဖှိၣ်အပူၤန့ၣ်လီၤ. အဃိန့ၣ်ဒီး စီၤပီလူးသဆၣ်ထီၣ်အခံ လၢကအိၣ်ဒီးသးတဖျၢၣ်ဃီ လၢကစၢ်အပူၤန့ၣ်လီၤ. တၢ်ဂ့ၢ်လၢအဒုးအိၣ်ထီၣ်တၢ်ကီတၢ်ခဲ လၢတၢ်အိၣ်ဖှိၣ်အပူၤတဖၣ်န့ၣ်ဒီး ဖဲဖံလံးပံးအဆၢဒိၣ် 2 အဆၢဖိ 3 တုၤလၢ 5 န့ၣ် ပာ်ဖျါဝဲဒၣ်လီၤ. တၢ်အ့ၣ်လိာ်ဆိးက့လိာ်, တၢ်ဟူထီသါလီၤကလီကလီ, ဒီးတၢ်ကွၢ်တၢ်လၢအဝဲဒၣ်အဂီၢ်, တၢ်ကွၢ်တၢ်လၢအဝဲအတၢ်ဒၣ်ဝဲ, ခီပညီန့ၣ် တၢ်အဲၣ်လီၤသးနီၤ. အဝဲသ့ၣ်ခံဂၤအံၤန့ၣ်န့ၣ်ဒီး အတၢ်ကတိၤအါလိာ်အသး, အါလိာ်အသးအံၤန့ၣ်ကမ့ၢ်ဒၣ်လၢ တၢ်အိၣ်ဖှိၣ်အတၢ်ဂ့ၤအဂီၢ်စ့ၢ်ကီးန့ၣ်လီၤ. အဝဲန့ၣ်ပသမၢအလီၢ်တအိၣ်ဘၣ်. အမဲာ်ညါန့ၣ်န့ၣ် အဝဲသ့ၣ်မ့ၢ်ပှၤအါကလုာ်အါကတိၤသနာ်က့န့ၣ် မ့ၢ်ပှၤအဲၣ်တၢ်သးခုကစီၣ်အတၢ်ဖံးတၢ်မၤ, ဒီးမ့ၢ်ပှၤလၢအမၤသကိးတၢ်ဒီး စီၤပီလူးလၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ်အဃိန့ၣ်ဒီး စီၤပီလူးယၢၤထီၣ် ဒ်ပှၤလၢအမၤဃုာ်ဒီးယၤလၢတၢ်သးခုကစီၣ်န့ၣ်လီၤ. လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး တၢ်လၢပမၤအီၤသ့န့ၣ်န့ၣ်ဒီး ယဆိကမိၣ်လၢတဂၤလၢပလီၢ်ပကျဲ တဂၤလၢပသနၢၣ်ဒၣ်အစုၣ်စုၣ်ဒီး ပမၤအဂ့ၤကတၢၢ်လီၤ. တဘျီတဘျီစ့ၢ်ကီးန့ၣ် ပသးလီၤဘှံးလီၤတီၤစ့ၢ်ကီးအိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်လၢယပုၢ်တၢ်အိၣ်ဖှိၣ်သရၣ်န့ၣ် အဝဲအိၣ်မူအဆၢကတီၢ်လၢတၢ်မၤသကိးတၢ်ဒီးအီၤအဖီခိၣ်န့ၣ်န့ၣ်ဒီး အဝဲတၢ်မံၤတခါခါန့ၣ် ဟဲဃ့ၢ်လၢယအိၣ်, ဟဲဃ့ၢ်လၢယအိၣ်ဒီးတဲယၤ, လဲၤဖဲန့ၣ်, မၤဒ်န့ၣ်, လဲၤတၢၣ်ပီၣ်လီၤနသးဒီးမတၤမတၤ ဒ်န့ၣ်စ့ၢ်, အဝဲဟဲဟ့ၣ်ဂံၢ်ဘါယၤ, ဒီးဆီၣ်ထီၣ်ယၤ ဒီးတၢ်လၢယမၤတသ့သ့ၣ်တဖၣ်ဒီး ယသးမံလီၤဘှံးအခါန့ၣ် ယလဲၤလၢအအိၣ်, ယလဲၤလၢအအိၣ်ဘျီယတဲဒ်, နတၢ်အိၣ်ဖှိၣ်ဖိတဖၣ်န့ၣ် ကသံလၢကဘူၣ်ထူဘါယွၤ ယမၤဘၣ်တကဲလၢၤဘၣ်. ဘျီအဝဲတတဲလၢၤယၤဒီးနီတမံၤဘၣ်. ယဲယၤနာ်က့ တဘျီယမၤမၤတၢ်န့ၣ် ယသးလီၤဘှံးဒ်ယမ့ၢ်ပှၤဟီၣ်ခိၣ်ဖိတဂၤအသိး, ယသးလီၤဘှံးဘျီ ယလဲၤတဲအီၤလၢ နတၢ်အိၣ်ဖှိၣ်ဖိရဲန့ၣ် ကသံလၢကဘူၣ်ထူဘါယွၤ ယမၤတကဲလၢၤယတဲအီၤ, ဒီးအဝဲနံၤထီၣ်ဝဲဒၣ်မၤကဒါဒီး တတဲဆၢယၤဒီးနီတမံၤဘၣ်. ယဆိကမိၣ်မ့ၢ်ကတဲယၤတၢ်တခါခါနာ်သက့န့ၣ် အဝဲန့ၣ်တမ့ၢ်ပှၤအါကလုာ်အါကတိၤဘၣ်. မ့ၢ်ဒၣ်ပှၤကစုဒုတဂၤအဃိဒီး နံၤထီၣ်လီၤဝဲဒၣ်မၤကဒါဒီး တတဲဆၢယၤဒီးနီတမံၤဘၣ်. တဘျီန့ၣ် အဝဲနာ်က့န့ၣ် ဒ်အမ့ၢ် အန့ၣ်ပှၤမၤတၢ်သးခုကစီၣ်တၢ်ဖံးတၢ်မၤတဂၤအသိးန့ၣ် အသးလီၤဘှံးလီၤတီၤလီၤ. ခီဖျိလၢတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ် တဟဲဘူၣ်ထူဘါယွၤဘၣ်အဃိန့ၣ်ဒီး အသးလီၤဘှံးဒီး အဝဲတဘျီန့ၣ်တဲယၤ, ပကဃ့ဟးထီၣ်ပသးလၢတၢ်အိၣ်ဖှိၣ်အပူၤဧါနီၤ. ဘျီယတဲအီၤဒ် နဲဒၣ်ဒၣ်ဝဲပာ်ဂၢၢ်ပာ်ကျၢၤနၤလၢတၢ်အိၣ်ဖှိၣ်အပူၤ ဒ်နမ့ၢ်တၢ်အိၣ်ဖှိၣ်သတး ယဲယၤဒၣ်ယမ့ၢ်လီၤတၢ်မၢဖိလီၤ. ဝံၤတဒဲးန့ၣ်န့ၣ်ဒီး နလဲၤကိးယၤ နမၢယဟဲက့ၤမၤသကိးတၢ်ဒီးနၤလီၤ. တလိၣ်လၢယဃ့ဟးထီၣ်ယသးဘၣ်. ယဲယၤယမ့ၢ်မၤသ့ ယမ့ၢ်ဟဲမ့ၢ်ဟးထီၣ်နာ်က့သ့အီၤလီၤ. ခီဖျိန့ၣ်န့ၣ်ဒီး ဝဲတပာ်ဂၢၢ်ပာ်ကျၢၤယၤအဃိသတးဒီး အဝဲကနၣ်တၢ်ယၤခီယၤခီတဲဒီးမ့ၢ်အီၤလီၤမၢ်န့ၣ်ဒၣ်. ဒီးဖဲန့ၣ်ဒီးယတဲအီၤ တဘၣ်သးလီၤဘှံးတဂ့ၤ, အဖုသယီန့ၣ်ဟ့ၣ်ဂံၢ်ဘါနၤထီဘိလီၤ. တၢ်အိၣ်ဖှိၣ်သရၣ်ဧၢ, နလဲၤစံၣ်တဲၤတဲလီၤလၢတၢ်လၢကၠိဘါယွၤအပူၤန့ၣ် ပှၤမ့ၢ်တအိၣ်နီတဂၤနာ်သက့န့ၣ် ဆှၢစၢ်ဟီတၢ်ဘါ စံၣ်တဲၤတဲလီၤစၢ်ဟီတၢ်, ပှၤမ့ၢ်အိၣ်တဂၤဂ့ၤခံဂၤဂ့ၤန့ၣ် တဘၣ်သးလီၤဘှံးတဂ့ၤ. အဖါတံၢ် အတံၤအမူပှၤန့ၣ်န့ၣ် အဝဲဟ့ၣ်ဂံၢ်ဘါအီၤ, ဒီးယဲယၤစ့ၢ်ကီးန့ၣ် ယမါန့ၣ်သးအတၢ်ဂံၢ်တၢ်ဘါ လၢတၢ်မၤတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. လၢတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်အဂီၢ်န့ၣ်ဒီး ခီပညီန့ၣ် တၢ်လၢပမၤအီၤသ့ ပမၤသကိးအီၤအဂ့ၤကတၢၢ်, ဒီးတဘျီဃီန့ၣ် ပကဟ့ၣ်လီၤသကိးပသး, ဒီးတဘျီဃီန့ၣ်မၤတၢ်လီၤ. ဒီးပဝဲလၢဘၣ်ဟံးန့ၢ်မူဒါဒ်ခိၣ်နၢ်အသိးတဖၣ်စ့ၢ်ကီးန့ၣ်ဒီး လၢတၢ်မၤသကိးတၢ်အပူၤန့ၣ် ပကအိၣ်ဒီးတၢ်သးတဖျၢၣ်ဃီ, တၢ်နၢ်ပၢၢ်လိာ်သး, တၢ်ဃူတၢ်ဖိးတက့ၢ်. အန့ၣ်မးဒီး ပကစိာ်ကဖီထီၣ်က့ၤပတၢ်အိၣ်ဖှိၣ်အတၢ်ဒိၣ်ထီၣ်ထီထီၣ်န့ၣ်လီၤ. ပတၢ်ဂ့ၢ်လၢမုၢ်ဂီၤနၣ်ရံၣ်န့ၣ် စံးဘၣ်ပှၤ ပျဲယွၤသူပှၤ လၢဟံၣ်ဃီတၢ်ပူၤဖျဲးအဂီၢ်, လၢပကဒုးသ့ၣ်ညါပှၤဂၤလၢခရံာ်အဂ့ၢ်, ဒီးတဘျီဃီန့ၣ် ကမ့ၢ်တၢ်အိၣ်ဖှိၣ်ခိၣ်နၢ်အဂ့ၤကတၢၢ် လၢတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်ဒီး ပကမ့ၢ်ခရံာ်ဖိလံၤပျဲၢ်ဘီၣ်, ပကမ့ၢ်တၢ်အိၣ်ဖှိၣ်တဖၣ်, ပကမ့ၢ်ခိၣ်နၢ်တဖၣ်လၢ မၤသကိးတၢ်လၢ ဘီမုၢ်တၢ်သးခုကစီၣ်အတၢ်ဒိၣ်ထီၣ်ထီထီၣ်အဂီၢ် တုၤလၢတၢ်လၢတၢ်ပှဲၤတစုန့ၣ်ဒီး မ့ၢ်ပတၢ်ဟ့ၣ်ဂံၢ်ဘါလိာ်သကိးသးလၢမုၢ်ဂီၤနၣ်ရံၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး တၢ်ဘျုးဒိၣ်နီၢ်မးလီၤ. ပစံးဘျုးစံးဖှိၣ်ဘၣ် ပသရၣ်မုၣ်ဒိၣ်နီၢ်မးလၢမုၢ်ဂီၤနၣ်ရံၣ်အံၤ လၢဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါ ဒုးသ့ၣ်နီၣ်ပှၤ ဒီး ဒုးသ့ၣ်ညါပှၤအဃိ ပစံးဘျုးအီၤဒိၣ်နီၢ်မးန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးပှၤလၢမုၢ်ဂီၤနၣ်ရံၣ်အံၤ ပှၤလၢကဃ့ဘါထုကဖၣ်န့ၢ်ပှၤ လၢတၢ်ထုကဖၣ်န့ၣ် မ့ၢ်ဝဲဒၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤန့ၣ် ပစံးဘျုးဘၣ်က့ၤကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးလီၤ. မ့ၢ်လၢကစၢ်သးဘိယွၤအဘျုးအဖှိၣ်အဃိလီၤ. ပအိၣ်ဘၣ်လၢကစၢ်ခီၣ်ထံးမဲာ်ညါ, ပရ့လိာ်ဘၣ်ပသးဒီးအီၤတကးဒံးဘၣ်, ပနၢ်ဟူဘၣ်စ့ၢ်ကီးကစၢ်သးဘိယွၤအကလုၢ်ကထါလၢဂီၤဂီၤကျဲၤ, ဒီးတကးဒံးဘၣ် ပကဃ့ထီၣ်ကူၣ်ထီၣ်ဘၣ်တၢ်လၢအအိၣ်အဃိ ပစံးဘျုးဘၣ်အီၤဒိၣ်နီၢ်မး, ဒီးဒ်န့ၣ်အသိးစံးဘျုးဘၣ်စ့ၢ်ကီး ပသရၣ်မုၣ် လၢဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ဃုာ်ဒီးပှၤလၢမၤသကိးတၢ်ဒီးယၤကိးဒံနီၢ်ဂၤဒဲး စံးဘျုးဘၣ်သုဒိၣ်နီၢ်မး, ဒီးစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ်စီဆှံကိးဒံနီၢ်ဂၤဒဲးန့ၣ်လီၤ. ဒ်သုမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်လၢမုၢ်လၢ်တၢ် လၢကစၢ်သးဘိယွၤအအိၣ်အသိးန့ၣ်, ကစၢ်သးဘိယွၤကမၤလၢပှဲၤန့ၢ်သုတၢ်မုၢ်လၢ်, ကစၢ်သးဘိယွၤဘျုးတၢ်ဆိၣ်ဂ့ၤထူးဒိၣ်အါကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၣ်ကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်န့ၣ်လီၤ. ဒီးခဲအံၤန့ၣ် ပကရူၢ်သကိး ပဂီၤထၢၣ်သၢ မီထိ ပလံာ်စီဆှံလၢအဆိ မ့ၢ်ဝံၤဒီး ပသရၣ်ဒိၣ်ကဆှၢပှၤလၢတၢ်ထုကဖၣ် ဒီးအဝဲကဟ့ၣ်ပှၤလၢတၢ်ဆိၣ်ဂ့ၤန့ၣ်လီၤ. ခံကွဲးနီၣ်တၢ် အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်, ဒီးဃုညါ ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နုာ်ထီၣ်လီၤယၤလၢယွၤမဲာ်ညါ, ဘၣ်ပျၢ်ကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤနီၢ်နံၣ်သိကဖိ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လီၤ တၢ်ထုကဖၣ်အဆၢကတီၢ်. ဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်အစုထွဲ. အၤဘါပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. နကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ လၢတနံၤညါအံၤလၢပအိၣ်လၢကစၢ်အခီၣ်ထံးမဲာ်ညါအံၤ, တနံၤညါအံၤ တၢ်လၢပမၤအီၤသ့, မၤအီၤလၢတၢ်သူၣ်အိၣ်သးအိၣ်, မၤအီၤအဂ့ၤကတၢၢ်, ဒီးတၢ်လၢနမၤအီၤတသ့န့ၣ် အးလီၤလၢကစၢ်ယွၤအစုပူၤ, အဃိမ့ၢ်ကစၢ်ယွၤအကလုၢ်ကထါ လၢတနံၤအံၤ ဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ် လၢပကမ့ၢ်ဖိသ့ၣ်တဖၣ် လၢမူထွဲ လၢပဟံၣ်ဖိဃီဖိတၢ်ပူၤဖျဲးအဂီၢ်, ဒ်န့ၣ်အသိး ကစၢ်သးဘိယွၤအဘီအမုၢ်တၢ်သးခုကစီၣ် အိၣ်ဖျါထီၣ်အဂီၢ်, အဒိၣ်ကတၢၢ်ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် နကတိၤတၢ်ဒီးပှၤခီဖျိလၢကစၢ်အကလုၢ်ကထါ, ဒီးနကဆိၣ်ဂ့ၤဘၣ်စ့ၢ်ကီး တနံၤညါအံၤကစၢ်အဖိမုၣ် လၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ မၠါသရၣ်မုၣ် ကအိၣ်ဆူၣ်အိၣ်ချ့, အဝဲဒၣ်တဘျီဘျီခီၣ်လ့ၢ်ခိၣ်စါဒ်မၤတံာ်တာ်အီၤလီၤ. ဘၣ်ဆၣ်ကစၢ်အဘျုးဖှိၣ်လီၤ. နါစိၤတထံၣ်လၢလီၤတူာ်လီၤကာ်လၢအလီၤဆ့ၣ်နီၤဘၣ်. မ့ၢ်ပှၤတဂၤလၢကအိၣ်ဆၢခိၣ်ကတီၢ်ဒဲးအိၣ်လၢကစၢ်အမဲာ်ညါ, ဒ်မ့ၢ်ပှၤလၢလုၢ်ထီၣ်တ့ၢ်လံအသးအသိးဒီးတၢ်မူထီၣ်မၤတ့ၢ်လံအသးလၢအဝဲဒၣ်အစိၤ, ဒီးတကးဒံးဘၣ် ကစၢ်သးဘိယွၤဧၢ, နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ခီဖျိသးလၢနၤ, ဃုာ်ဒီးပှၤသးဘိမ့ၢ်ဃုာ်ဒီးဖိမုၣ်ဖိခွါလၢကစၢ်ဟ့ၣ်သါအီၤသ့ၣ်တဖၣ်, ဒီးတၢ်ဖံးတၢ်မၤလၢအဖံးမၤခဲလၢာ်ခဲဆ့, ဆိၣ်ဂ့ၤအီၤ, ဟ့ၣ်အီၤတၢ်အိၣ်ဆူၣ်အိၣ်ချ့, ဒ်န့ၣ်အသိး ယွၤပကစၢ်ဧၢ, နကဆိၣ်ဂ့ၤဘၣ်တနံၤအံၤကစၢ်ဖိမုၣ်ဖိခွါ လၢမၤသကိးတၢ်ကိးဂၤဒဲး လၢပလီၢ်ဆ့ၣ်နီၤမ့ၢ်ဖီၣ်စဲးဖီကးဒိတၢ်ဂီၤဒီးယွၤပှၤမုၣ်သ့ၣ်တဖၣ် လၢတနံၤအံၤပာ်ဖှိၣ်ထီၣ်အသးလၢကစၢ်အမဲာ်ညါ အိၣ်ဒီးတၢ်စံးဘျုးစံးဖှိၣ်, အိၣ်ဒီးတၢ်ထူၣ်ကစှၤသးလၢကစၢ်အမဲာ်ညါ ဒီးဃ့သကွံာ်ညါထီၣ်တၢ်လၢကစၢ်အအိၣ်အဃိန့ၣ်လီၤ. ကစၢ်သးဘိယွၤဧၢ, ဆၢမၤတၢ်ဂ့ၤဒ်အိၣ်ဒီးပှၤထီဘိလီၤ. ဘၣ်ဆၣ် တၢ်အၢလၢပတဆၢမၤဘၣ်န့ၣ် ပမၤကမၣ်ဘၣ်ကစၢ်ယွၤအါတက့ၢ် လၢပတၢ်အိၣ်မူပူၤလီၤ. အဃိ ဒုးပူၤဖျဲးပှၤဒီးတၢ်ပာ်ထီၣ်ထီသး, ဒုးပူၤဖျဲးပှၤဒီးတၢ်သ့ၣ်ညါခီဖျိလၢပဝဲသ့ၣ်တဖၣ် ခိၣ်နူာ်တၢ်သ့ၣ်ညါမ့ၢ်ဂ့ၤ, တၢ်လဲၤခီဖျိတၢ်သ့ၣ်ညါသ့ၣ်တဖၣ်ခဲလၢာ်ခဲဆ့, ဒုးပူၤဖျဲးန့ၢ်ပှၤတၢ်အိၣ်လၢကစၢ်ယွၤအမဲာ်ညါအံၤ ပကထူၣ်ကစှၤလီၤပသးခဲလၢာ်ခဲဆ့ ဒ်မ့ၢ်ကစၢ်အမဲာ်ပှၤဖိ, ဒီးတနံၤအံၤ ဘူၣ်ထီၣ်ဘါထီၣ်ယွၤလၢသူၣ်လၢသးလၢတၢ်မ့ၢ်တၢ်တီဒီးတၢ်လုၢ်ဒၢမူစီဆှံကမ့ၢ်ဝဲဒၣ်အဂီၢ်, လဲၤနသးစီဆှံမၤတၢ်မျးကယၤပှဲၤပှဲၤဒီးတနံၤအံၤတူၢ်လိာ်ပတၢ်ဃ့သကွံာ်ညါနၤ, တၢ်ထူၣ်ကစှၤလီၤပသးလၢကစၢ်အမဲာ်ညါ, ဒီပုၢ်ဝဲၢ်လၢအိၣ်လၢကစၢ်ခီၣ်ထံးမဲာ်ညါကိးကလုာ်ကလုာ်လီၤ. တနီၤကဒီးတၢ်ဝံယိၤဃၢ, တနီၤကဒီးတၢ်ဆူးတၢ်ဆါ, တနီၤကဒီးတၢ်သးဘၣ်တံာ်တာ်, တနီၤကဒီးဒ့ၣ်ကိၣ်ကမၣ်ဂီၤ, တၢ်ကီတၢ်ခဲ, တၢ်ဖံးတၢ်မၤ, ထံကီၢ်တၢ်ဆီၣ်သနံး, အဃိကစၢ်သးဘိယွၤဧၢ, တနံၤညါအံၤပဝဲသ့ၣ်တဖၣ်ဒ်ကစၢ်ကထါစံးဝဲဒၣ်အသိးလီၤ. ကယဲၢ်သုတၢ်ဘၣ်ယိၣ်ဘၣ်ဘီ, တတဲဝဲတခါဘၣ်, တတဲဝဲခံခါဘၣ်, ဘၣ်ယိၣ်ဘၣ်ဘီတဖၣ်န့ၣ် ကစၢ်သးဘိယွၤဧၢ, နတသးမးစ့ၢ်ကီးလၢကံလိာ်ဘၣ်. မ့မ့ၢ်လၢကံလိာ်ဒ်တနံၤညါအံၤ ပကဘၣ်ပာ်တ့ၢ်ဝဲဒၣ်အါမးလီၤ. ဘၣ်ဆၣ်ခဲလၢာ် မ့ၢ်တၢ်တခါလၢတနံၤညါအံၤကစၢ်ယွၤ ကမၤဖှံထီၣ်က့ၤန့ၢ်ပှၤအဃိ, ပဝဲလၢအမ့ၢ်ဖိ, နၤလၢနမ့ၢ်ပၢ်အံၤန့ၣ် ပနာ်ကစၢ်ယွၤအမျးကယၤပှဲၤပှဲၤ လၢတနံၤညါအံၤကစၢ်ယွၤကမၤတၢ် လၢအမ့ၢ်ပကစၢ် လၢအသးအိၣ်ဆိးပှၤ, ပှ့ၤက့ၤပှၤအံၤန့ၣ် ပှၤလၢအနာ်အီၤအဂီၢ် တနံၤညါအံၤကယဲၢ်မ့ၢ်တၢ်ဝံတၢ်ယိးကိးအမံၤဒဲးအံၤန့ၣ် ထူၣ်ဖျဲးခီဖျိလၢအဝဲဒၣ်စံးပှၤ, ယမၤန့ၢ်သုတၢ်ခဲလၢာ်ဝံၤလံအဃိန့ၣ်, တနံၤညါအံၤ ပစံးဘျုးကစၢ်ယွၤအဒိၣ်မး, အဒိၣ်အအါ တနံၤညါအံၤ ပအိၣ်ဒီးလါ July အဂီၢ် တၢ်ဒုးတၢ်အီၣ်တၢ်ထုကဖၣ်အဂီၢ် ခီစးထီၣ်လၢဂီၤဒီပြဲတုၤလၢကဘၣ်က့ၤဟးဂီၤ 6 နၣ်ရံၣ်, ကစၢ်သးဘိယွၤဧၢ, ပှၤလၢပအဲၣ်အီၤတဂၤ ပအိၣ်ဘၣ်လၢအကပၤန့ၣ် မုာ်ဆံးဒိၣ်လဲၣ်. ဒ်န့ၣ်အသိးပှၤလၢအဲၣ်ပှၤတဂၤ ကကတိၤတၢ်ဒီးပှၤ လၢပအိၣ်လၢအမဲာ်ညါအံၤန့ၣ် အဝဲဒၣ်အသးကမံထဲလဲၣ်န့ၣ် တနံၤအံၤကစၢ်ပကဆိကမိၣ်, ပသုတဆိကမိၣ်ထဲပနီၢ်ကစၢ်အဂီၢ်တဂ့ၤ, ပမ့ၢ်ဆိကမိၣ်လၢပနီၢ်ကစၢ်အဂီၢ်ဒ်န့ၣ်, တနံၤညါအံၤ ပဝဲသ့ၣ်တဖၣ် ပကဆီတလဲက့ၤဆူ တနံၤညါအံၤဟီၣ်ခိၣ် လၢအမ့ၢ်တၢ်တစိၢ်ဖိအံၤ လၢကစၢ်ယွၤဟ့ၣ်ပှၤတၢ်ဆိၣ်ဂ့ၤဒီးပာ်မူပှၤအံၤန့ၣ် မ့ၢ်ဒၣ်လၢအလၤကပီၤအဂီၢ်လီၤ. အဃိန့ၣ်ကစၢ်ဧၢ, ပပာ်လီၤပသးလၢကစၢ်အမဲာ်ညါဒ်ဖိဒီးပၢ်ကတိၤတၢ်, ဒီးထိၣ်စှၤလီၤပသးလၢကစၢ်အမဲာ်ညါအံၤ, မ်ကမ့ၢ်တၢ်လုၢ်နၢမူစီဆှံ လၢအဘၣ်ကစၢ်ယွၤအသးန့ၣ်တက့ၢ်. ပအိၣ်ဒီးကစၢ်ဖိမုၣ်ဖိခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤလၢတလါညါအံၤသ့ၣ်တဖၣ် ကိးဒံနီၢ်ဂၤဒဲးလီၤ. ဆိၣ်ဂ့ၤအဝဲသ့ၣ်တဖၣ် ဒိၣ်ဒိၣ်မုၢ်မုၢ်ကဘၣ်ဘျုးဘၣ်ဆိၣ်လၢနၤ ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့, ဒီးပဒီပုၢ်ဝဲၢ်သ့ၣ်တဖၣ် ဒူၣ်ဖိထၢဖိဟံၣ်ဃီတနီၤလၢအိၣ်ဒီး တၢ်စံးဘျုးက့ၤလၢကစၢ်ယွၤဆှၢဝဲသ့ၣ်နံၣ်တၢ်လဲၤခီဖျိသ့ၣ်တဖၣ်ကိးဂၤဒဲး, တလါညါအံၤ ဒူၣ်ဖိထၢဖိသ့ၣ်တဖၣ်လၢအိၣ်ဒီး family gathering, ဒ်န့ၣ်အသိး ဒူၣ်ဖိထၢဖိသ့ၣ်တဖၣ်လၢအိၣ်ဒီးတၢ်စံးဘျုးစံးဖှိၣ်လၢကစၢ်ယွၤဟ့ၣ်လီၤဟံၣ်ဃီတၢ်ဖံးတၢ်မၤသ့ၣ်တဖၣ်ခဲလၢာ်ခဲဆ့, ဒီးယွၤပကစၢ်ဧၢ, ပအိၣ်စ့ၢ်ကီးဒံးဒီးကစၢ်အကလုၢ်ကထါလၢအသိၣ်လိပှၤ လၢအိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်သ့ၣ်တဖၣ်အသိးန့ၣ်, ပမ့ၢ်ကွၢ်ကစၢ်သးဘိယွၤဧၢ, ပဘူၣ်ထီၣ်ဘါထီၣ်ယွၤအံၤန့ၣ်, ပမ့မ့ၢ်တၢ်ဆၢကတီၢ်ဒုးကစၢ်မ့ၢ်လၢနမံမုာ်ဒံးအဖၢလီၤ. ဘၣ်ဆၣ်တနံၤအံၤ ခိၣ်နၢ်သ့ၣ်တဖၣ်လၢပာ်တ့ၢ်လီၤမံဒီးအိၣ်လၢကစၢ်အမဲာ်ညါ ပာ်တ့ၢ်ဝဲဒၣ်တၢ်မံတၢ်ဂဲၤ ဒီးပာ်လီၤကစၢ်ယွၤလၢအမဲာ်ညါ, လၢတချုးလဲၤ တချုးကူၣ် တချုးဖံး တချုးမၤကိးဂၤဒဲးအံၤလၢ ယွၤဧၢ, ဘိၣ်ဘံပှၤတနံၤညါအံၤဒ်ပဝဲသ့ၣ်တဖၣ်နဆၢထံၣ်ပှၤအသိးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်သူၣ်က့သးပှၢ်အကျါဒ်ပထံၣ်ဘၣ်ဝဲဒၣ် ပဖံဒီကၠံလီၤ. အသးပှၢ်ကတၢၢ်လၢပသိးတလးလီၤ 90 ဘျဲၣ်လံအဃိ နကဆိၣ်ဂ့ၤအီၤ, ဒီးတကးဒံးဘၣ် ကစၢ်သးဘိနကဆိၣ်ဂ့ၤဘၣ်စ့ၢ်ကီးဒ် ဖိမုၣ်လၢအံးထွဲကွၢ်ထွဲအီၤန့ၣ် တံၤဒီဒီးဟံၣ်ဖိဃီဖိနကဆိၣ်ဂ့ၤအီၤ, ထံၣ်ဘၣ်ပညါမူလၢထူမိၢ်ဒီးဟံၣ်ဖိဃီဖိ အိၣ်လၢကစၢ်ခီၣ်ထံးမဲာ်ညါနကဆိၣ်ဂ့ၤအီၤ, လီၤဆီဒၣ်တၢ်ဖံးပှဲၤဖီဒူၣ်ဖိထၢဖိသ့ၣ်တဖၣ် တလါညါအံၤဒီး family gathering အဃိ ကစၢ်ပတထံၣ်ဘၣ် ဘၣ်သ့ၣ်ကိးလၢတၢ်လဲၤတၢ်က့ၤနကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဖုပီဒီးဖံအံၤစံ ဒူၣ်ဖိထၢဖိဘၣ်ဘျုးဘၣ်ဆိၣ်လၢနၤအိၣ်ဒီးလဲၤဃုာ်တၢ်ဒီးအီၤ ကပှဲၤဂံၢ်ပှဲၤဘါလၢတၢ်ကိးမံၤဒဲးတကးဒံးဘၣ် ယွၤပကစၢ်ဧၢ, တၢ်ဆူးတၢ်ဆါလၢမၤတံာ်တာ်အီၤလၢ ဆၢကတီၢ်သးပှၢ်အံၤစ့ၢ်ကီးဒၣ်လဲာ် ကစၢ်ကမၤဘျါက့ၤခဲလၢာ်ခဲဆ့, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး ညါလၢာ်သီဘါထုကဖၣ်လၢအဂီၢ်လီၤ. ပလိၣ်ဆါတခါအံၤ ကစၢ်ကမၤဘျါက့ၤ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဖံဖံလီၤအဲၣ်ထူဒီးဒူၣ်ဖိထၢဖိသ့ၣ်တဖၣ်လၢကစၢ်ယွၤအမဲာ်ညါလီၤ. ဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ပအိၣ်စ့ၢ်ကီးဒီးညါစးတဖီအမိၢ်သးပှၢ်, ဒ်န့ၣ်အသိးပအိၣ်စ့ၢ်ကီးဒီး ပမိၢ်လၢဒ့န့ၢ်ပှၤတၢ်, ပအိၣ်စ့ၢ်ကီးဒီးအါထံၣ်တဘိလီၤ. ကစၢ်သးပသ့ၣ်ညါခဲလၢာ်တၢ်က့ၤတၢ်လၢမ့ၢ်မ့ၢ်နကဆိၣ်ဂ့ၤအီၤ, အံးထွဲကွၢ်ထွဲပၢဆှၢအီၤဒီးတကးဒံးဘၣ် အံးထွဲကွၢ်ထွဲလဲၤဃုာ်တၢ်ဒီးတၢ်လဲၤတၢ်က့ၤ တကးဒံးဘၣ် ယွၤပကစၢ်ဧၢ, ပထံၣ်ဘၣ်စ့ၢ်ကီးဒၣ်ဖံထူဂ့ၤဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤ, တကးဒံးဘၣ် ဆိၣ်ဂ့ၤဘၣ်ဖိဒိၣ်ခွါသရၣ်စဲမံယဲလၢဘၣ်ထီၣ်တၢ်ဆါအံၤလၢဝ့ၢ်တကူၣ် နကဆိၣ်ဂ့ၤအီၤ, ဖံဘဲပထံၣ်ဘၣ်လီၤ. ဘၣ်သကိးတၢ်ဒီးပှၤ နကဆိၣ်ဂ့ၤအီၤ, နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ကစၢ်ဧၢ, ပဆၢဂ့ၤဘၣ်မးနိလီၤ. ကစၢ်သးဘါသကိးတၢ်ဒီးပှၤကိးမုၢ်ဂီၤလီၤ. ဒီးကစၢ်သးဘိယွၤ ပဆၢဂ့ၤဘၣ်စ့ၢ်ကီး မံၤဝၣ်ပိာ်ခွါလၢဘၣ်ထွဲဒီးပိာ် သူၣ်ပှၢ်သးပှၢ်ဒီးဆၢကတီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်မၤနိအပၢ် နကဆိၣ်ဂ့ၤအီၤ ဒီးပနၢ်ဟူလၢပဘါထုကဖၣ်ဘိၣ်ဘံတ့ၢ်လၢတၢ်ထုကဖၣ်လီၤ. တနံၤညါအံၤဒၣ်လဲာ် အဝဲဒၣ်ကစၢ်သးဘိယွၤဧၢ, ပနၢ်ဟူဘၣ်က့ၤတၢ်ကစီၣ်လၢအဖိလၢကစၢ်ယွၤဟ့ၣ်သါအီၤန့ၣ် တတဲဘၣ်အဃိ ကစၢ်သးဘိယွၤဧၢ, ပသးတမုာ်ကီဘၣ် ဘၣ်ဆၣ်ဒ်လဲၣ်ဂ့ၤ ဘါထုကဖၣ်နကဟ့ၣ်က့ၤအီၤတၢ်ဂံၢ်တၢ်ဘါ ဒီးကစၢ်သးဘိနကဟ့ၣ်အီၤတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒူၣ်ဖိထၢဖိသ့ၣ်တဖၣ် ကိးဂၤဒဲးစ့ၢ်ကီး ဟ့ၣ်အီၤတၢ်သးမံသးမုာ်ခီဖျိကစၢ်မၤပှဲၤက့ၤ အဝဲသ့ၣ်တဖၣ်လၢခရံာ်တၢ်ဃူတၢ်ဖိးအဃိန့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးအဲၣ်တၢ်မုာ်အမိၢ်လၢသးပှၢ်အဆၢကတီၢ်, ဒ်န့ၣ်အသိးပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်, ဖံကစၢ်သးဘိယွၤဧၢ, အထံၣ်လူဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤဘၣ်စ့ၢ်ကီးဖံလၢမ့ၢ်ဖံဒူဝဲစ့ၢ်ကီး 90 ဘျဲၣ်လံ, နကဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်ဖု Reverend စီၤဘီလီၤ. ဘါထုကဖၣ်လၢအဂီၢ်ထီဘိလီၤ. မ့မ့ၢ်သးပှၢ်လံ, မ့ၢ်ဘၣ်ကွၢ်ဆၢၣ်မဲာ်ဒီး ကလ့ၢ်တၢ်ဂံၢ်စၢ်ဘါစၢ် ဘၣ်ထီၣ်တၢ်ဆါဟံၣ်ဆံးလီၤလံ, စၢ်ဘၣ်ဆၣ်တၢ်ဆူးတၢ်ဆါတဘျါက့ၤဂ့ၤဒံးဘၣ်အဃိန့ၣ်, ကွၢ်ဒီးတၢ်သးကညီၤဆူကစၢ်သးဘိယွၤအဖိခွါအံၤအဂီၢ်လီၤ. တၢ်သးခုကစီၣ်တၢ်ဖံးတၢ်မၤဟ့ၣ်လီၤဒံးသးအဖၢလီၤ. ဆိၣ်ဂ့ၤအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ညါ design ထူၣ်ပထံၣ်ဘၣ်ကိးမုၢ်ဂီၤလီၤ. မ့ၢ်ကွၢ်လၢအက့ၢ်အဂီၤန့ၣ် ဟးတသ့ဘၣ်, ကလံၤမၤတံာ်တာ်ဒီး 80 ဘျဲၣ်လံ. ဘၣ်ဆၣ်ကဲထီၣ်ဒိၣ်ထီၣ်ထီမးလီၤ. ဆိၣ်ဂ့ၤဘၣ်ဖုဖိကစၢ်ပၢ်, နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ကစၢ်သးထီဘိစံးဘျုးက့ၤယွၤလၢအိၣ်ဒီး ပှၤမၤတၢ်လၢအဝဲဒၣ်အဂီၢ်အဂ့ၤကတၢၢ်အဃိလီၤ. 86 နံၣ်လံ အိၣ်ဒီးစံးက့တၢ်ဆူးတၢ်ဆါ အိၣ်ဒီးဂီၤကလံၤလၢမၤတံာ်တာ်ဘၣ်ဆၣ်အိၣ်ဆူၣ်အိၣ်ချ့, ဆိၣ်ဂ့ၤဘၣ်ဖံဆါ ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဧၢ, 93 လံ ဘၣ်ဆၣ်လဲၤထီၣ်က့ၤလီၤ. ကစၢ်သးနကဆိၣ်ဂ့ၤဘၣ်စ့ၢ်ကီးဒ် ပိာ်မုၣ်လၢမဲာ်ချံတထံၣ်တၢ် ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးလီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢပအိၣ်စ့ၢ်ကီးဒီး Aunty Mary လၢအမ့ၢ်ဒၣ် ပတံၤသရၣ်စီၤဝါအမါ အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါအီၤ, ဆိၣ်ဂ့ၤဘၣ်စ့ၢ်ကီးဒ် Aunty မူမူ Aunty Mary ဘါထုကဖၣ်လီၤ. 80 ဘျဲၣ်လံ နကဆိၣ်ဂ့ၤဘၣ်စ့ၢ်ကီးဒ်အညါသရၣ်မုၣ်အ့ဆူၣ်, ဒ်သိးကစၢ်ဖံမူမူသ့ၣ်တဖၣ် နကဆိၣ်ဂ့ၤအီၤ, ဆိၣ်ဂ့ၤအီၤသ့ၣ်တၢ်ထုကဖၣ်ကရၢဖိသ့ၣ်တဖၣ်ကိးဂၤဒဲးလၢကစၢ်သးဘိယွၤ နကဆိၣ်ဂ့ၤအီၤဘၣ်ဆိၣ်ဂ့ၤလၢနၤ, ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢညါအဲၣ်ထံကီၢ်မိၢ်အဂီၢ် နကဟ့ၣ်အီၤတၢ်ဂံၢ်တၢ်ဘါကိးမုၢ်ဂီၤဒဲး ပထံၣ်ဘၣ်လီၤ. အိၣ်ဒီးသွံၣ်ထီၣ်တၢ်ဆူးတၢ်ဆါဒၣ်လဲာ်မ့ၢ်ပှၤလၢသးဖှံ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် လီၤဆီဒၣ်တၢ်ဖုတယီၤဘီလၢကလံၤမၤတံာ်တာ် ကစၢ်ကမၤဘျါက့ၤ ခီဖျိပှၤနစၢ်ဖိယ့ၣ်ၡူးခရံာ်မံၤ ယွၤအလၤကပီၤကအိၣ်ဖျါထီၣ်, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး ပအိၣ်ဒီးညါစီၤဖီမိၢ် သ့ၣ်နီၣ်ဆၢဂ့ၤဆၢဝါလၢတၢ်ထုကဖၣ်လီၤ. ကစၢ်သးဘိယွၤနဘျုးနဖှိၣ်အဃိ, အဝဲသ့ၣ်ဒူၣ်ဖိထၢဖိ တၢ်လီၢ်လၢလၢၢ်ပူၤလၢပှၤကူၣ်ထံကီန့ၣ် အဝဲသ့ၣ်ဒူၣ်ဖိထၢဖိခွဲးန့ၣ်, ဒ်န့ၣ်အသိးကစၢ်သးဘိယွၤဧၢ, ပအိၣ်စ့ၢ်ကီး TKG ပၢ်လီၤ. အခံစ့ၢ်ကီးအဝဲသ့ၣ်ဒူၣ်ဖိထၢဖိခွဲးဒၣ်ထံပူၤ လၢကစၢ်သးဘိယွၤဧၢ, နကဆိၣ်ဂ့ၤအီၤဒီးတၢ်ဘၣ်လီၤဘၣ်စးမၤသး, ဒီးတကးဒံးဘၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီး ဒ်ကၠံပၢ် ဒ်န့ၣ်အမိၢ် ဖံဖုခံဂၤအံၤ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ, ပကွၢ်တၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး လီၤဆီဒၣ်တၢ် ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ, ဒီးတကးဒံးဘၣ် ကစၢ်သးဘူၣ်ထီၣ်ဘါထီၣ်ကစၢ်ယွၤ လၢပတသ့ၣ်ညါအီၤသ့ၣ်တဖၣ်ကအိၣ်ဝဲဒၣ် ဖံခရံာ်မ့ၢ် ဖံရံကၤ, ဒ်န့ၣ်အသိးကစၢ်ဖုမၤမၤဖုအါစဲးသ့ၣ်တဖၣ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ်လၢလီၢ်မံခိၣ်ဒၣ်လဲာ် နကဟ့ၣ်အီၤတၢ်ဂံၢ်တၢ်ဘါ, ဒ်န့ၣ်အသိးကစၢ်ဧၢ ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီး မ့ၢ်တၢ်ဂ့ၢ်ဖုမ့ၢ်ဂ့ၤ ဖါတံၢ်ဖုမ့ၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဆိၣ်ဂ့ၤဘၣ်စ့ၢ်ကီးဒ်သရၣ်မုၣ်ထံ မုၢ်အမိၢ်သးပှၢ် ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ ဖံပျဲစ့မိၣ်မ့ၢ်ဂ့ၤ ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖံပဲထူ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤသူၣ်က့သးပှၢ်လၢအိၣ်လၢ ဟံၣ်ဃီသ့ၣ်တဖၣ် နကဟ့ၣ်အီၤတၢ်ဂံၢ်တၢ်ဘါကိးဂၤဒဲး ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် ဒ်မ့ၢ်ဖုစီဆှံလၢအပသိၣ်ပူၤထံအိၣ်ဘါထုကဖၣ်လီၤ. ဟးထီၣ်က့ၤလီၤတဘျီတဘျီလီၤ. ဘၣ်ဆၣ်ထါလၢသးတဖှံဂ့ၤဂ့ၤဒံးဘၣ် ဘါထုကဖၣ်လီၤ. ဒ်သိးဖုစီဆှံလၢဟဲအိၣ်ကဒုဒီးပဝဲသ့ၣ်တဖၣ် 90 ဘျဲၣ်လံ လၢဘၣ်ကွၢ်ဆၢၣ်ခီၣ်ကးအံၤကစၢ်ဧၢ, တၢ်ဘၣ်လီၤဘၣ်စးက့ၤသး ကကဲထီၣ်သးဒ်ကီစဲးဘၣ်ဆၣ်ကစၢ်ဧၢ, တနံၤအံၤပသန့ၤသးလၢကစၢ်ယွၤလီၤ. အဝဲဒၣ်ကမၤလၢထီၣ်ပှဲၤထီၣ်ဒီးဒုးဘၣ်လီၤဘၣ်စးက့ၤက့ၤ မ့ၢ်တၢ်ဆူးတၢ်ဆါ လၢအမၤတံာ်တာ် ကစၢ်သးဝဲနကဆိၣ်ဂ့ၤမၤစၢၤဘၣ်ဒီး မၤဘျါက့ၤအီၤခီဖျိပှၤနစၢ်ဖိယ့ၣ်ၡူးခရံာ်မံၤဒ်တၢ်မၢဖိလၢပျၢၤသ့ၣ်တဖၣ် ဘါထုကဖၣ်ဟ့ၣ်သုတအိၣ်စ့တအိၣ်ဘၣ် ကလၢပှၤနစၢ်ဖိယ့ၣ်ၡူးခရံာ်မံၤဂဲၤဆၢထၢၣ်ဟးအသိးန့ၣ် တနံၤအံၤလီၢ်မံသ့ၣ်တဖၣ်ကဘၣ်တၢ်ပာ်တ့ၢ်အီၤဒီး ပှၤဆူးပှၤဆါတဖၣ်ကထူၣ်ဖျဲးထီၣ်က့ၤခဲလၢာ် ခီဖျိလၢခရံာ်အမံၤ ဒ်န့ၣ်အသိး ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးကစၢ်အဖိမုၣ်ခွါသ့ၣ်တဖၣ် ကစၢ်သးဘိယွၤဧၢ, ဆိၣ်ဂ့ၤအီၤအံးထွဲကွၢ်ထွဲပၢဆှၢလဲၤဃုာ်တၢ်ဒီးအီၤ တကးဒံးဘၣ် ယွၤပကစၢ်ဧၢ ပကွၢ်တၢ်သးကညီၤဆူနၤ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပဖံအ့ဖြ့မိၢ် ဘါထုကဖၣ်လၢပှၤဝဲဘါသကိးတၢ်ဒီးပှၤလီၤ. ဆိၣ်ဂ့ၤဖုသးရ့ၣ်ဘီပၢ် နကဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပထံစၣ်တံၣ်လၢကလုၢ်မၤတံာ်တာ်အီၤယံာ်ဒ် ပလဲၤအိၣ်သကိးတတုၤဘၣ် ဖိခွါသၢဂၤလၢအံးထွဲကွၢ်ထွဲ နကဆိၣ်ဂ့ၤအီၤ ဆိၣ်အါန့ၢ်အါရှါ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဝၤဒီးဖိလၢအံးထွဲကွၢ်ထွဲလၢကလုၢ်မၤတံာ်တာ်အံၤ လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤဒီးဒိၣ်ကတၢၢ်ဝဲဒၣ်ကမၤလၤကပီၤနၤဆူညါကွ့ၢ်ကွ့ၢ်ကသ့ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်ဒီးဖံလုၢ်ပှ့ၤဒိၣ်အမိၢ်သးပှၢ်ခဲက့ၤလၢတီအူလီၤ. နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်သးဘိယွၤဧၢ, ဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ, ကစၢ်သးဘိယွၤဧၢ, ဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးစ့ၢ်ကီးလၢတနံၤအံၤ ဘါထုကဖၣ်လီၤဆီဒၣ်တၢ် ပအိၣ်ဒီးဖံအဲမလ့ၣ်ဖံ ကစၢ်သးဘိယွၤ ဖံသံၣ်ကိးဖးလၢမုၢ်ပှၢ်ပိာ်မုၣ် နကဆိၣ်ဂ့ၤအီၤ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ် ဖုတလိၣ်တစ့ပၢ် အိၣ်လၢလီၢ်မံခိၣ်ယံာ်လံ ကစၢ်သးဘိယွၤ ဖိမုၣ်လၢအံးထွဲကွၢ်ထွဲ နကဆိၣ်ဂ့ၤအီၤဒီးတကးဒံးဘၣ် တၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ်ခဲလၢာ် လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤလီၤမၢ်ကွံာ်ဒီးဟ့ၣ်အီၤတၢ်အိၣ်ဆူၣ်အိၣ်ချ့အသီ ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢအပူၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ကွၢ်ဒီးတၢ်သးကညီၤဆူနၤ ဒီးဘါထုကဖၣ်ဃ့သ့ၣ်ညါထီၣ်တၢ် လၢကစၢ်ဖိမုၣ်ဖိခွါ လီၤဆီဒၣ်တၢ် ကစၢ်သးဘိယွၤဧၢ, ဘါထုကဖၣ်လၢကစၢ်ဖု ကစၢ်သးဘိ နကဆိၣ်ဂ့ၤမၤစၢၤဖံခူ နကဆိၣ်ဂ့ၤစ့ၢ်ကီးဒ်ကစၢ်သးဘိယွၤဧၢ, နကဆိၣ်ဂ့ၤ ပှၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးဘါထုကဖၣ်လၢ ညါဖီလူၤသ့မိၢ်အမိၢ် နကဆိၣ်ဂ့ၤဖံအိၣ် 90 ဘျဲၣ်လံ ဒ်န့ၣ်အသိးတၢ်ဝါအဖုဖံခံဂၤလၢ 90 ဘျဲၣ်လံ နကဆိၣ်ဂ့ၤအီၤတကးဒံးဘၣ် ယွၤပကစၢ်ဧၢ, နကတဲာ်ကတီၤန့ၢ်တၢ်ဆိၣ်ဂ့ၤဆိၣ်ဝါလၢလၢပှဲၤပှဲၤလၢသူၣ်က့သးပှၢ်သ့ၣ်တဖၣ်, ဒီးကစၢ်သးဘိယွၤဧၢ, ဒ်နကလုၢ်ကထါစံးဝဲဒၣ်အသိး အိၣ်ဒီးတၢ်ယူးယီၣ်ပာ်ကဲအဃိန့ၣ် တဂၤဒီးတဂၤကမ့ၢ်ဖိသ့ၣ်တဖၣ်လၢအိၣ်ဒီးတၢ်ဆီၣ်လီၤသး, ဒီးတကးဒံးဘၣ် ကစၢ်သးဘိကမ့ၢ်ဖိသ့ၣ်တဖၣ်လၢ သုးဘူးသးလၢကစၢ်ခီၣ်ထံးမဲာ်ညါ ဒီးကစၢ်သးနကဆိၣ်ဂ့ၤမၤစၢၤစ့ၢ်ကီးဒ် ပဝဲလၢအမ့ၢ်ကစၢ်ဖိမုၣ်ဖိခွါလၢဘါထုကဖၣ်သ့ၣ်တဖၣ်ဒၣ်လဲာ် ပအိၣ်ဒီးတၢ်သူၣ်တုၤလီၤသးတုၤလီၤလၢတနံၤအံၤ ပမၤတသ့ဘၣ်, ဘၣ်ဆၣ်ပကအးလီၤကစၢ်အစုပူၤ မျးကယၤပှဲၤပှဲၤကသ့လၢ သူၣ်က့သးပှၢ်သ့ၣ်တဖၣ်အံၤ ကထံၣ်ဘၣ်ဖိလံၤသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီ, ဒီးဘၣ်ဘျုးဘၣ်ဆိၣ်လၢနၤကိးဂၤဒဲးန့ၣ်တက့ၢ်. ကစၢ်ဧၢ, ပအိၣ်ဒီးကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤလၢဂီၤထၢၣ်သၢတၢ်ဘူၣ်တၢ်ဘါအံၤ ပအိၣ်ဒီးကသံၣ်သရၣ်သရၣ်မုၣ်သ့ၣ်တဖၣ်, ပအိၣ်ဒီး KBC တၢ်ဆါဟံၣ် သရ့ၣ်ဒီဖဲတၢ်ဆါဟံၣ်, ပအိၣ်ဒီးပဒီပုၢ်ဝဲၢ်တနီၤလၢမၤ NGO တၢ်ဖံးတၢ်မၤ, တနီၤမၤ NGO တၢ်ဖံးတၢ်မၤ, တနီၤမၤ company တၢ်ဖံးတၢ်မၤ, တနီၤမၤဝဲဒၣ် တၢ်ဖံးတၢ်မၤသ့ၣ်တဖၣ် လၢကစၢ်သးဘိယွၤအခိၣ် ဘၣ်စံးဘှါအံၤ တနီၤဆးတၢ်, ဒီးတနီၤကစၢ်သးဘိယွၤဧၢ မ့ၢ်ပှၤသ့ၣ်တဖၣ်လၢဖံးတၢ်မၤတၢ် လၢဘၣ်ဃးဒီးတၢ်နီၣ်သိလ့ၣ်, တနီၤကစၢ်မၤစံၣ်အိၣ်ပှဲၤတၢ်မၤ, တနီၤမၤဆီၣ်ကရၢတၢ်ဖံးတၢ်မၤ, တနီၤဖံးတၢ်မၤတၢ်လၢကစၢ်သးသ့ၣ်ပှၢ်ကစၢ်တၢ်ဖံးတၢ်မၤအဃိ ကမၤဘၣ်တၢ်ဒီးကစၢ်ကတဲာ်ကတီၤန့ၢ်တၢ်ဆိၣ်ဂ့ၤတၢ်ခဲလၢာ်ခဲဆ့ ခီဖျိသးလၢကစၢ်သးဘိယွၤအိၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ ပအိၣ်ဒီးခိၣ်နၢ်သ့ၣ်တဖၣ် နကဆိၣ်ဂ့ၤမၤစၢၤညါထံဖီလၢဘၣ်ထီၣ်အသးလၢစဲး မ့ၢ်ကဆိၣ်ဂ့ၤမၤစၢၤအပူၤပိာ်မုၣ်လၢအမဲာ်ချံ ကစၢ်သးဘိယွၤဧၢ နကဟ့ၣ်အီၤတၢ်ဂံၢ်တၢ်ဘါလၢကန့ၢ်ဘၣ်တံာ်တာ် ကစၢ်ကမၤဘျါက့ၤဒီးဒ်န့ၣ်အသိး ဆိၣ်ဂ့ၤဒီးမၤစၢၤစ့ၢ်ကီးဖံဖီဂ့ၤ လၢကလံၤမၤတံာ်တာ်သးပှၢ်ဆၢကတီၢ် နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒူၣ်ဖိထၢဖိတနီၤလၢဘူၣ်သကိးဘါသကိးတၢ်ဒီးပှၤကျါ မ့ၢ်ပဒီပုၢ်ဝဲၢ်လၢဟဲအိၣ်ကဒုသ့ၣ်တဖၣ်လီၤ. နကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲးန့ၣ်လၢတၢ်အိၣ်သးဒုးဘၣ်ပာ်ဒ့ၣ်ဟံၣ်ဃီလီၤ. ဘၣ်ဆၣ်တနံၤအံၤကစၢ်ဧၢ ပမ့ၢ်ဒၣ်ပှၤတမှံၤဒ်သိးသိးလၢကစၢ်သးဘိယွၤဧၢ ဘၣ်ဟးလီၤမုၢ်ယွၤလၤကပီၤကအိၣ်ဖျါထီၣ်လီၤ. အဃိနကဆိၣ်ဂ့ၤမၤစၢၤဖိမုၣ်ဖိခွါလၢကစၢ်သးထံလီၢ်ကီၢ်ပူၤသ့ၣ်တဖၣ်လၢဟဲအိၣ်ကဒုသ့ၣ်တဖၣ် ကစၢ်သးနကဆိၣ်ဂ့ၤဝဲသ့ၣ်တဖၣ်ကိးဂၤဒဲး ကအိၣ်ဆူၣ်အိၣ်ချ့ ဒီးတကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနီၤကစၢ်အိၣ်လၢသးပှၢ်ဆၢကတီၢ်အသိးန့ၣ် တနီၤအိၣ်လၢမိၢ် ဒီးကစၢ်အိၣ်ဒီးဖိဆံးသ့ၣ်တဖၣ် ဆိၣ်ဂ့ၤအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ဆၢကတီၢ်ခဲအံၤဖိဆံးသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအါအါဆၢကတီၢ်န့ၣ် ဒီးတဒၢဖိဆံးသ့ၣ်တဖၣ်လၢအိၣ်လၢကၠိကရၢပူၤတကးဒံးဘၣ် ကမ့ၢ်ပှၤလၢဘၣ်ဆိၣ်လၢနၤ ဒ်န့ၣ်အသိး ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီးကစၢ်သးဘိယွၤဧၢ ပဖိမုၣ်ဖိခွါသ့ၣ်တဖၣ်လၢပာ်လီၤသးသပှၢ်ပှၢ် လၢကစၢ်သးဘိယွၤဧၢ ပအိၣ်ဒီးကစၢ်သးဘိယွၤဧၢ တၢ်လၢတၢ်မၤသကိးတၢ်လၢတနံၤအံၤလၢကစၢ်သးဘိအိၣ်ဒီးတၢ်နာ်သပှၢ်ပှၢ်လၢဘၣ်ဆူးဘၣ်ဆါအဃိမ့ၢ်ဂ့ၤ, လၢတၢ်ဖံးတၢ်မၤအဃိမ့ၢ်ဂ့ၤ, လၢအဲၣ်ဒိးပာ်တ့ၢ်တၢ်အူတၢ်အဃိမ့ၢ်ဂ့ၤ, တနံၤအံၤလၢပှၤနစၤရ့းဖိယ့ၣ်ၡူးခရံာ်အမံၤ လၢတၢ်သူၣ်တုၤလီၤသးတုၤလီၤလၢပဝဲသ့ၣ်တဖၣ် ပမၤတသ့လီၤအံၤ ကစၢ်ကမၤဘျါက့ၤ ဒုးဖှံထီၣ်က့ၤကစၢ်ဖိမုၣ်ဖိခွါသ့ၣ်တဖၣ်အတၢ်အုၣ်တၢ်ယိာ်ဒီးဟ့ၣ်က့ၤအီၤတၢ်စံးဆၢ ဒီးကစၢ်ဧၢ ကမ့ၢ်စ့ၢ်ကီးဝဲဒၣ် ယွၤအလၤကပီၤအိၣ်ဖျါထီၣ်တၢ်လီၢ်ကသ့အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ နဆိၣ်ဂ့ၤဘၣ်စ့ၢ်ကီးဒံး ယွၤအပှၤဂီၢ်မုၢ်သ့ၣ်တဖၣ် လၢဖံးတၢ်မၤလၢသ့ၣ်ပှၢ်ဒၣ် ဖံးတၢ်မၤကိးဂၤဒဲး ခိၣ်ဆူၣ်ချ့ ပှဲၤဂံၢ်ပှဲၤဘါဖျၢၣ် တၢ်ဘၣ်ဒိဘၣ်ထံးဖျၢၣ် တၢ်တြီမၤသးလၢတၢ်ကူၣ်သ့လၢတၢ်တဲာ်သ့လၢတၢ်သွံၣ်တ့ၢ် ခဲလၢာ်ခဲဆ့ဒီးမၤဘၣ်ဂ့ၢ်ဘၣ်ထံးဆၢကတီၢ်ဘၣ် ခဲက့ၤတံၢ်ဘၣ်ဂံၢ်ဘါဒီးအဘူးအလဲသ့ၣ်တဖၣ်န့ၣ် တနံၤညါအံၤပာ်ဖှိၣ်ထီၣ်ပသးလၢကစၢ်အမဲာ်ညါလီၤ. တနံၤညါအံၤပအိၣ်ဒီးဒီပုၢ်ဝဲၢ်သ့ၣ်တဖၣ်လၢပာ်ဖျါတၢ်ထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ, ပအိၣ်ဒီးပဒီပုၢ်ဝဲၢ်ပညါလၢအမ့ၢ်ဒၣ် Vano ကစၢ်သးဘိယွၤ အဝဲဒၣ်အသီ 20 အဝဲဒၣ်ကဘၣ်ကွဲးအခီၣ်လၢကဘၣ်ပၢနုာ်လီၤစတံဘိလီၤ. အဃိဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤဒီးမၤဘျါက့ၤအီၤတကးဒံးဘၣ် ပအိၣ်ဒီးဒီပုၢ်ဝဲၢ်အဲၣ်မုာ်သး လၢကီၢ်အမဲရကၤ အဝဲဒၣ်ကွဲးသးဝံၤလံ ဘၣ်ဆၣ်ပလီၢ်ပတဲသ့ၣ်တဖၣ်တဘျါဒံးဘၣ်ဒီး ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်စ့ၢ်ကီး လၢကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ပဒီပုၢ်ဝဲၢ်လၢဘၣ်ဆူးဘၣ်ဆါသ့ၣ်တဖၣ် တနီၤကစၢ်သးဘိယွၤဧၢ ပထံၣ်ဘၣ်ဝဲဒၣ် လၢတၢ်ဒုးတၢ်ယၤသ့ၣ်တဖၣ်အဃိန့ၣ် ကစၢ်သးဘိယွၤ တၢ်သံတၢ်ပှၢ်ဒီးကစၢ်သးဘိယွၤဧၢ ထံကီၢ်တၢ်ကီတၢ်ခဲသ့ၣ်တဖၣ်အိၣ်ထီၣ်သးလၢထံကီၢ်အပူၤလီၤ. အဃိကစၢ်ဧၢ ဘါထုကဖၣ်လီၤ. တနံၤညါအံၤ ဟီၣ်ခိၣ်လၢအိၣ်လၢကစၢ်အစုညါသးအံၤန့ၣ် ကစၢ်ဧၢ ပဟ့ၣ်လၢနကမၤတၢ်ဒီး ပှၤပယီၤကမ့ၢ်က့ၤလၢခရံာ်အဂီၢ် မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်န့ၣ်တက့ၢ်. အံးကွၢ်ပၢဆှၢဘၣ်န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤမၤစၢၤဘၣ်ထံကီၢ်တဘ့ၣ်အပူၤ အခဲအံၤ ဖိလံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး သွေးလွန်တုပ်ကွေး တၢ်ဆူးတၢ်ဆါသ့ၣ်တဖၣ် လၢအမ့ၢ်ဒၣ် Isaac ထု နကဆိၣ်ဂ့ၤအိၣ်ဒံးဃိးလါလီၤ. ကစၢ်သးဘိဆိၣ်ဂ့ၤဘၣ်စ့ၢ်ကီးဖိမုၣ် တမှံၤဖီ နကဆိၣ်ဂ့ၤအီၤ ဒီးတကးဒံးဘၣ် ကစၢ်သးဘိယွၤ ပဒီပုၢ်ဝဲၢ်သ့ၣ်တဖၣ် လၢကစၢ်သးဘိဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ် ဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ် တၢ်ဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါသ့ၣ်တဖၣ် ကဒိးန့ၢ်က့ၤတၢ်ထူၣ်ဖျဲး ဒီးအဒိၣ်ကတၢၢ် ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးထံကီၢ်တဘ့ၣ်အံၤ ကစၢ်သးဘိယွၤကမ့ၢ်က့ၤကီၢ်ပယီၤလၢခရံာ်အဂီၢ် မၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ် ကစၢ်သးဘိယွၤဧၢ ဘါထုကဖၣ် လၢပအိၣ်စ့ၢ်ကီးဒီး ကစၢ်သးဘိယွၤဧၢ ဒီပုၢ်ဝဲၢ်သ့ၣ်တဖၣ် လၢလီၢ်ကျဲသနၢၣ်ဒၣ်ဝဲ လၢပာ်ဖျါထီၣ်တၢ်ထုကဖၣ်ဒ်မ့ၢ်ဒၣ် ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ် ဒ်မ့ၢ်တံၤသကိးပၢ်ဝ့ၢ်ဖိ ဒ်န့ၣ်အသိး အါထံပံပံတကးဒံးဘၣ် ကစၢ်ဘါထုကဖၣ် တကလိာ်အမိၢ်ဂီၢ်မ့ၢ်ဂ့ၤ, မၤဖီနၢမူလၢကစၢ်ဘၣ်အူဒၣ်ကသံၣ်ထီဘိဒီးဟူးတသ့ဂဲၤတသ့ခဲလၢာ်ဒ်မ့ၢ်ဂ့ၤ, ဒီပုၢ်ဝဲၢ်ခွါစၢ်လီၤလးလၢကစၢ်ခီၣ်တခါမၤဘျၢတန့ၢ်ဘၣ် ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီးဒီးခါကဲကဲ ဒီးတကးဒံးဘၣ် ပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအံၤ ပၢပၢၢ်ဆိၣ်ဂ့ၤလဲၤဃုာ်တၢ်ဒီးအီၤဒီးအတၢ်အိၣ်မူကမ့ၢ် တၢ်အုၣ်သးနီၢ်နီၢ်လၢယွၤအလၤကပီၤန့ၣ်တက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်လီၤ. ဖံမ့ၢ်ရံၣ်လၢနါဒ့ cancer ကဘျါက့ၤဒ်လၢပှၤကညီအမဲာ်န့ၣ်ကီလီၤ. ဘၣ်ဆၣ်တနံၤအံၤပသန့ၤပသးန့ၣ် တမ့ၢ်ပှၤကညီဘၣ် မ့ၢ်ကစၢ်ယွၤလၢ တၢ်တသ့တအိၣ်ဒီးဘၣ်အဃိန့ၣ် ဆိၣ်ဂ့ၤဘၣ်ခုၣ်ထူအမိၢ်လၢအိၣ်ဒီးကီၢ်အံၤ cancer ကစၢ်ကမၤဘျါက့ၤ တနၢ်ဟူကစီၣ်ဒ်ယံာ်လံ ကစၢ်ကဘျါက့ၤ ခီဖျိခရံာ်အမံၤ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်လၢအမ့ၢ်ဝဲဒၣ် လါမ့ၤဆၢမ့ၢ်ဂ့ၤ ဒီပုၢ်ဝဲၢ်မဆၢန့ၢ်စ့သ့ၣ်တဖၣ် ဒ်န့ၣ်အသိးပသရၣ်မုၣ်အဲၣ်သီထု လၢအမၤတၢ်လၢခွံဆၢ ကစၢ်သးအီသ့ၣ်တြီကံၢ်မိၢ်ဃိးဖျၢၣ်ဒ်ပှဲၤဒံးဘၣ်ဆၣ် ဘျါတဘျါဒံးဘၣ် အဃိတနံၤအံၤဘါထုကဖၣ် လၢကစၢ်သးဘိက့ၤအတၢ်စိတၢ်ကမီၤ ခီဖျိသးလၢကစၢ်သးဘိအိၣ် ဘၣ်ဘျုးဘၣ်ဆိၣ်ဂ့ၤဆိၣ်ဝါလၢနၤသပှၢ်ပှၢ်ကသ့ဒီးကစၢ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ် လီၤဆီဒၣ်တၢ် နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဖံ ပကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီး ပညါဖဲရ့ၣ်မိၢ် ဒ်န့ၣ်အသိးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢသရၣ်မုၣ်နိနၤအဂီၢ်မ့ၢ်ဂ့ၤ ညါပစီထံ ကစၢ်သးဘိယွၤဧၢ လၢကဘၣ်ကွၢ်ဆၢၣ်မဲာ်ဒီးအူမၢကံ cancer မ့ၢ်ဂ့ၤ နကဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢပဒီပုၢ်ဝဲၢ်တနီၤအိၣ်ဒီးသွံ cancer သ့ၣ်တဖၣ် လၢဘၣ်တြီသွံၣ်တဘျီဂ့ၤတဘျီဂ့ၤ ကစၢ်သးဖိခွါအဲၣ်ထူတီမ့ၢ်ဂ့ၤ ဒ်န့ၣ်အသိးကစၢ်နကဆိၣ်ဂ့ၤဘၣ်ဖိမုၣ်စီန့ၣ် သးမူလၢအဝဲဒၣ်အိၣ်ဒီးသွံၣ်ဝါအါအံၤ ဘါထုကဖၣ်ဃုာ်ဒီးဘါထုကဖၣ်စ့ၢ်ကီး လၢကစၢ်သးဘိယွၤဧၢ ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လီၤဆီဒၣ်တၢ် ကစၢ်သးဘိယွၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤ ကစၢ်သးဘိယွၤဧၢ, နကဆိၣ်ဂ့ၤဝဲသ့ၣ်, ပမ့ၢ်အ့ဘ့န့စၢ်ပထံၣ်ဘၣ်ဃီ မုၢ်အီၤလၢမုၢ်သကိးဘါသကိးတၢ်တပှၢ်ဝဲ တၢ်ဆူးတၢ်ဆါအံၤ ကစၢ်ကမၤလီၤမၢ်ကွံာ်, ဒီးတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်တနံၤညါအံၤ ကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါဒီး ကစၢ်သးဘိယွၤ လၢအဝဲသ့ၣ်အိၣ်ဒီးတနၢၤကီတနၢၤလၢတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ပနာ်လီၤ ပှၤကညီမၤတသ့ဘၣ်, မၤမံသ့ဒၣ်လဲာ် ဘျါက့ၤခဲလၢာ်ဒုးတအိၣ်ဘၣ်. ဘၣ်ဆၣ်ကစၢ်ယွၤမၤသ့န့ၣ် ပမ့ၢ်အးလီၤသးလၢစုပူၤဒုး အဝဲဒၣ်ကမၤတၢ်မျးကယၤပှဲၤပှဲၤလီၤ. အဃိကစၢ်ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်ညါတၢ်ယိၤသရၣ်ဒိၣ်ထံမူဖိမုၣ်သဒါ ယိၤသရၣ်လုၢ်ဒီးအဝဲၢ်မုၣ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ဘၣ်ဃးအသးအံၤ ကစၢ်ကမၤဘျါက့ၤ မၤစၢၤဘၣ်ဒီပုၢ်ဝဲၢ်လၢပှဲၤဖီပှဲၤခွါကိးအူ လၢသ့ၣ်ဘၣ်အိၣ်ကသံၣ်ကသီစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် လီၤဆီဒၣ်တၢ်ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး သွံၣ်ထီၣ်တၢ်ဆူးတၢ်ဆါ စံးဆၢသွံၣ်ဆၢတၢ်ဆူးတၢ်ဆါသ့ၣ်တဖၣ် အိၣ်ဝဲဒၣ်ဂီၤမုၢ်ဂီၤပၤလီၤ. ကစၢ်ဧၢ, ဆိၣ်ဂ့ၤဘၣ်ပတံၤသရၣ်ဒိၣ်ပနါဒိၣ်, နကဆိၣ်ဂ့ၤမၤစၢၤသရၣ်မုၣ်ဒိၣ်, သရၣ်မုၣ်ဖီလုလူး, သရၣ်မုၣ်ဖဲစ့သ့ၣ်တဖၣ် ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤ တၢ်စံးဆၢသွံၣ်ဆၢခါအံၤ ကလီၤက့ၤဒီးကအိၣ်ဆူၣ်ချ့, ဒီးတကးဒံးဘၣ် ယွၤပကစၢ် ပကွၢ်တၢ်သးကညီၤဆူနၤ ဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်အခီၣ်ထံးမဲာ်ညါ တနံၤအံၤသူၣ်ဘူၣ်သးကီဒ်နီၢ်ဂၤဒဲးအံၤ, ပကမ့ၢ်ဖိသ့ၣ်တဖၣ်လၢဒိၣ်ထီၣ်လၢနီၢ်ခိဃံဃံလၤလၤဒီးလၢပှဲၤဒီးက့ၢ်ဂီၤအသိးန့ၣ် ပကဒိၣ်ထီၣ်စ့ၢ်ကီးလၢနီၢ်သး အိၣ်ဒီးယွၤအစုကဝဲၤလၢလၢပှဲၤပှဲၤအီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ် လီၤဆီဒၣ်တၢ်ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်စံးဆၢသွံၣ်ဆၢသ့ၣ်တဖၣ်အံၤ, ကစၢ်သးဘိယွၤဧၢ, တနီၤဒ်ကဘၣ်ကတီၤသးလၢကသံၣ်, တနီၤဒ်လၢတၢ်အီၣ်တၢ်အီ control သး, အဃိကစၢ်ပထံၣ်ဘၣ်တဒိၣ်ဒိၣ်မုၢ်မုၢ်ကီဘၣ်, ဘါထုကဖၣ်လီၤဆီဒၣ်တၢ်လၢပဒီပုၢ်ဝဲၢ်, ကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်အမိၢ်စ့ၢ်ကီးလၢဘၣ်ကွၢ်ဆၢၣ်မဲာ်ဒီးသွံၣ်ထီၣ်တၢ်ဆူးတၢ်ဆါ လၢအိၣ်လၢကရူၢ်သၢတၢ်ဘါစၢၤလီၢ်ခံ, ဒ်န့ၣ်အသိး နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး မၤလ့ၤပတံၤညါစၢ်ယွၤအဲၣ်ဒ်န့ၣ်အသိး ကစၢ်သးဘိနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ညါကဘျၣ်ဖဲလၢအိၣ်ဒီးသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ကစၢ်ကမၤဘျါက့ၤ, ဆိၣ်ဂ့ၤဘၣ်ညါမိၢ်ဘါသကိးတၢ်ဒီးပှၤလီၤ. ဆိၣ်ဂ့ၤအီၤဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤပအိၣ်ဒီးအတံၤန့ၣ်ရူၤ ဒီးကစၢ်သးဘိအိၣ်ဒီးစံးဆၢသွံၣ်ဆၢတဂၤဖံဆံမိၢ်လၢသွံၣ်ထီၣ်တၢ်ဆူးတၢ်ဆါ, ဘါထုကဖၣ်လၢညါအဲၣ်ထူညါမဲာ်ယၢၣ်, ဒ်န့ၣ်အသိး ညါစံလၤဟဲမိၢ် ဒီးတကးဒံးဘၣ်ကစၢ်သးဘိယွၤဧၢ ညါထူမိၢ်သ့ၣ်တဖၣ်, စံးဆၢသွံၣ်ဆၢကစၢ်ကမၤဘျါက့ၤတကးဒံးဘၣ် တနီၤအိၣ်ဒီးသးသွံၣ်ထီၣ်သ့ၣ်တဖၣ် ဘါထုကဖၣ်ကစၢ်ကမၤဘျါက့ၤ အခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤတကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဘါထုကဖၣ်လီၤဆီဒၣ်တၢ် ကစၢ်သးဘိယွၤဧၢ ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အခီၣ်ထံးမဲာ်ညါကိးဂၤဒဲးအံၤ, ကမ့ၢ်ပှၤသ့ၣ်တဖၣ်လၢဒိၣ်ပၢၢ်ဒိၣ်ဆှၢသးလၢနလဲၤတၢ်ဒီးနထီဘိလၢတၢ်အိၣ်မူပူၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပဒီပုၢ်ဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒၣ်ဒီး စံးဆၢသွံၣ်ဆၢတနီၤ ကစၢ်သးဘိယွၤဧၢ တံၤသကိးသးဝးဒီးမၤစ့ဒူၣ်ဖိထၢဖိ ဒီပုၢ်ဝဲၢ်မူအံၤထူအဝၤသးဘိထူ ညါမူအံၤထူ မၤမူအံၤထူဘါသကိးတၢ်ဒီးပှၤလီၤ. အဝၤဒ်စံးလီၤတၢ်ဆါအံၤ ဘၣ်ဆၣ်တၢ်ဆူးတၢ်ဆါန့ၣ်တဘျါဒံးဘၣ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပတံၤတဝါလ့ပၢ် ဒ်န့ၣ်အသိးဘါထုကဖၣ်စ့ၢ်ကီး လီၤဆီဒၣ်တၢ်ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးသွံၣ်ထီၣ်တၢ်ဆူးတၢ်ဆါ သွံၣ် စံးဆၢသွံၣ်ဆၢကိးဂၤဒဲးန့ၣ်တက့ၢ်. တနီၤကစၢ်တုၤလၢနလိသွံကၠီကၠဲလီၤ ပသရၣ်မနၤၡ့မိၢ် ဝဲၢ်ခွါဖိအီကူးစတံ သရၣ်အဲၣ်ဝါ သရၣ်ဟံးသါမံၤဝၤပိာ်မုၣ်သ့ၣ်တဖၣ် နကဆိၣ်ဂ့ၤအီၤ ဆိၣ်ဂ့ၤပဒီပုၢ်ဝဲၢ်သ့ၣ်တဖၣ်လၢအိၣ်ဝဲဒၣ်ဒီး ကစၢ်သးဘိယွၤဧၢ, တၢ်ဆူးတၢ်ဆါလၢမၤတံာ်တာ်အီၤဒ်မ့ၢ်သရၣ်မုၣ်စၢ်လါမုၣ်အဝဲၢ် လၢဟူးတသ့ဂဲၤတသ့ဘၣ် ဒ်န့ၣ်အသိးဆိၣ်ဘၣ်ပုၢ်ဒ့မုၣ်သရၣ်မုၣ်ဘီလၢအစုတခီအံၤတၢ်ဘၣ်လီၤဘၣ်စးကမၤသး ဒ်န့ၣ်အသိးယွၤပကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပကွၢ်ဒီးတၢ်သးကညီၤဆူနၤ လၢကစၢ်သးဘိယွၤအဖိမုၣ်ဖိခွါလၢဘၣ်ကွၢ်ဆၢၣ်စံးဆၢသွံၣ်ဆၢသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်အံၤ လၢပှၤနစၤရ့းဖိယ့ၣ်ၡူးခရံာ်မံၤကစၢ်ဘိၣ်ဘံမၤလၢာ်က့ၤခဲလၢာ်ခဲဆ့န့ၣ်တက့ၢ်. အဒိၣ်ကတၢၢ် ကစၢ်သးဘိယွၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး ကစၢ်အဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤဘူၣ်ထီၣ်ဘါထီၣ်ယွၤ လၢကစၢ်သးဘိယွၤဧၢ, အိၣ်လၢသနၢၣ်ကီသနၢၣ်ဒဲးတၢ်လီၢ်အါတီၤဒဲး ဘၣ်ဆၣ်ကသ့ၣ်ညါလၢကစၢ်သးဘိယွၤပၢပၢပှၤ ဒီးပကသ့ၣ်ညါလၢမ့ၢ်ဖိသ့ၣ်တဖၣ်လၢဘၣ်ဃးဒီးကစၢ်ယွၤလၢတၢ်အိၣ်မူကိးဆၢကိးတီၤဒဲးအဃိန့ၣ်, တနံၤညါအံၤတၢ်လၢကစၢ်ယွၤမၤတသ့တအိၣ်နီတခါဘၣ်အဃိ ကစၢ်သးဘိနကဆိၣ်ဂ့ၤဖိခွါဒါလီၤတံၢ် ဖိခွါ Bradley ဖိခွါတံၤကီၢ်ပျီစိသ့ၣ်တဖၣ် ဟးထီၣ်က့ၤလီၤက့ၤကသ့ကန့ၢ်ဒီးဘၣ်ဘျုးဘၣ်ဆိၣ်လၢနၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးပုၢ်ဒ့မုၣ်ဆၢဂ့ၤဝါ ဒီးပခွါဝ့ယဲၢ်လၢအိၣ်ဒီးတၢ်ထီၣ်တၢ်ဆူးတၢ်ဆါသ့ၣ်တဖၣ်အံၤ ကစၢ်ကမၤဘျါက့ၤခီဖျိပှၤနစၤရ့းဖိယ့ၣ်ၡူးခရံာ်မံၤ ဒ်န့ၣ်အသိး ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢကစၢ်သးအိၣ်ဒီးကစၢ်ယွၤ ဒိၣ်ဒိၣ်ကတၢၢ် ကစၢ်သးဘိယွၤအတၢ်ပၢတၢ်ဆှၢသ့ၣ်တဖၣ်အံၤ ပူၤဘၣ်ဆၣ် ဘၣ်လဲၤခီဖျိသးသ့ၣ်တဖၣ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤကိးဒူၣ်ကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး ဒီပုၢ်ဝဲၢ်သ့ၣ်တဖၣ် လၢကစၢ်သးဘိယွၤအိၣ်လၢကစၢ်ခီၣ်ထံးမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်မ့ၢ်ဂ့ၤ, ကစၢ်သးနကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲး, ဒီးတကးဒံးဘၣ် ကစၢ်သးဘိယွၤဧၢ, ဆိၣ်ဂ့ၤမၤစၢၤပတံၤသကိးဖးလ့, ဒ်န့ၣ်အသိးမၤအဲၣ်မူ ဒ်န့ၣ်အသိးမဲာ်ညါစၢ်တဖၣ် မိၢ်လၢဘၣ်ကွၢ်ဆၢၣ်မဲာ်ဒီးသွံၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်သးအံၣ်တၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လီၤ. ဒီပုၢ်ဝဲၢ်တနီၤအိၣ်ဒီးကံဘါတၢ်ဆူးတၢ်ဆါ ဒီးတကးဒံးဘၣ် ကစၢ်ပအိၣ်ဒီးဒီပုၢ်ဝဲၢ်တနီၤ ကစၢ်သးဘိလၢကစၢ်ခီၣ်ထံးမဲာ်ညါလၢအအိၣ်ဖျဲၣ်တဂၤတဆူၣ်ဘၣ်, အဝဲသ့ၣ်တဖၣ်အဂီၢ်ဘါထုကဖၣ်လီၤ. လီၤဆီဒၣ်တၢ် ကစၢ်သးနကဆိၣ်ဂ့ၤဘၣ် ကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤအိၣ်လၢကစၢ်ခီၣ်ထံးမဲာ်ညါ, ဒီးကစၢ်သးဘိယွၤဧၢ လၢတၢ်ဆီၣ်သနံးသ့ၣ်တဖၣ်အဃိ ပအိၣ်ဒီးဒီပုၢ်ဝဲၢ် ပိာ်မုၣ်တနီၤလၢကစၢ်ဟ့ၣ်သးချံသးစဲးသွဲၣ်လီၤ. နကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်သရၣ်မုၣ်ၡံအါ, သရၣ်မုၣ်စံၣ်စံၣ်သ့, နကဆိၣ်ဂ့ၤအီၤ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးဖုဒ့ခုမုၣ်ဖီ ဒ်န့ၣ်အသိး ကစၢ်သးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢသရၣ်မုၣ် Esther စ့ဂီၢ်မ့ၢ်ဂ့ၤ, သရၣ်မုၣ် Blessing ထိဂီၢ်, သရၣ်မုၣ် Gina စ့မ့ၢ်ဂ့ၤ, ဒ်န့ၣ်အသိး ပဒီပုၢ်ဝဲၢ်မုၣ်လၢအမ့ၢ်ဒၣ်အဲၣ်ဖီမ့ၢ်ဂ့ၤ, ပဒီပုၢ်ဝဲၢ်ကစၢ်သးလၢအမ့ၢ်ဘံဖီမ့ၢ်ဂ့ၤ, ဒ်န့ၣ်အသိး ပဒီပုၢ်ဝဲၢ်လၢအမ့ၢ်ဒၣ် December ဖီ ကစၢ်သးဝဲဒ်ကစၢ်လီၢ်ခံခံလါမးကအိၣ်ဖျဲၣ်လီၤ. ကစၢ်သးဘိယွၤအဖိတဃံၣ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါကအိၣ်ဆူၣ်ချ့, ကစၢ်သးအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢထံကျိမုၢ်ထီၣ်လၢပကီၢ်ဆီထံးတဖၣ်မ့ၢ်ဂ့ၤ, ကယၤကီၢ်တဖၣ်မ့ၢ်ဂ့ၤ, လီၤဆီဒၣ်တၢ်လၢကီၢ်ကညီလၢပကီၢ်ပယီၤထးခီလၢလၢ်ခီ ဒီးကစၢ်ပထံၣ်ဘၣ် လၢတၢ်တမုာ်တခုၣ်သ့ၣ်တဖၣ် ဒီးကစၢ်သးဘိယွၤဧၢ တၢ်တြီဆၢသ့ၣ်တဖၣ်အိၣ်လီၤ. ကစၢ်သးဘိယွၤဧၢ ဒီပုၢ်ဝဲၢ်တနီၤဒ်သိးအိၣ်လၢကီၢ်ဆီထံးလၢလၢၢ်ဒိၣ်တဖၣ်န့ၣ် မ့ၣ်အူတန့ၢ်အိၣ်ဒံးလၢနွံလါဃိးလါလံ. ဒီပုၢ်ဝဲၢ်လၢမၠးဝတံၣ်သ့ၣ်တဖၣ်တထံၣ်ဘၣ်မ့ၣ်အူယံာ်လံအဃိ ကစၢ်သးဘိယွၤဘါထုကဖၣ်လီၤ. ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤ ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသရၣ်သမါသ့ၣ်တဖၣ်လၢကဟ့ၣ်ခီဟ့ၣ်နီၤတၢ်, နကဆိၣ်ဂ့ၤတံၤသရၣ်ဒိၣ်ၡ့သးလၢတၢ်ဟ့ၣ်ခီဟ့ၣ်နီၤ Bible study မ့ၢ်ဂ့ၤ, ပတံၤဒဲမိၢ်လၢတၢ်သိၣ်လိမ့ၢ်ဂ့ၤ, သရၣ်မုၣ် Esther ဒီး Esther လၢမ့ၢ်တၢ်သိၣ်လိမ့ၢ်ဂ့ၤ, နီၢ်ကစၢ်လၢတၢ်ဟ့ၣ်ခီဟ့ၣ်နီၤမ့ၢ်ဂ့ၤ, တကးဒံးဘၣ် ဖိသၢဂၤလၢဟဲလီၤတၢ်သိၣ်လိ ကသိၣ်လိပှၤတၢ်သူၣ်ကသးဆၢတၢ်အုၣ်သးသ့ၣ်တဖၣ်မ့ၢ်ဂ့ၤ, ဒီပုၢ်ဝဲၢ်သ့ၣ်တဖၣ်လၢဘၣ်ဟံးတၢ်ဆၢကတီၢ် တနံၤအံၤပာ်ဖှိၣ်သကိးသးပူၤလၢကစၢ်အခီၣ်ထံးမဲာ်ညါ ကိးဂၤဒဲးလၢတနံၤအံၤမၤလိသကိးတၢ်အိၣ်လၢကစၢ်မဲာ်ညါဒီး အိၣ်လၢကစၢ်အဂၢၤပူၤလၢတနံၤအံၤ ကစၢ်တၢ်ဂံၢ်တၢ်ဘါအသီခူသူၣ် လၢတၢ်ဒုးတၢ်အီၣ်ကိးဂၤဒဲးန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်တနံၤညါအံၤ ပအိၣ်ဒီးလံာ်စီဆှံကၠိ ကီၢ်ဆီထံးလံာ်စီဆှံကၠိဖိလီၢ်လံၤသ့ၣ်တဖၣ် သရၣ်မုၣ်ဖးဒိၣ်သရၣ်ဖးဒိၣ်သ့ၣ်တဖၣ် လၢကဟဲအိၣ်သကိးပှၤလီၤ. နကဆိၣ်ဂ့ၤအဝဲသ့ၣ်တဖၣ်ကိးဂၤဒဲးလၢတၢ်ဟ့ၣ်ခီဟ့ၣ်နီၤတခါဘၣ်တခါန့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးပတၢ်မၢလီၤ အခဲအံၤဒ်တၢ်တဂၢၢ်တကျၢၤအဃိ ပအိၣ်ဒီးပဒ့ခွါသရၣ်ကျိာ် ဒီးအမါသးပှၢ်က့ၤအိၣ်ကဒု ကစၢ်သးဘိနကဆိၣ်ဂ့ၤဘၣ်အီၤ ဒီးအဝဲအခံတီခိၣ်ရိၣ်မဲဘၣ်ဃးဒီးပၢ်ဟံၣ်ခိၣ်ပိာ်ခွါသ့ၣ်တဖၣ် လၢတၢ်မၤလိကစၢ်လၢနကဆိၣ်ဂ့ၤအီၤတကးဒံးဘၣ် ကစၢ်ဧၢ ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ ကစၢ်သးဘိနကဆိၣ်ဂ့ၤဘၣ်အီၤသ့ၣ်ကိးဂၤဒဲး ကမ့ၢ်ဖိသ့ၣ်တဖၣ်လၢဘၣ်ဘျုးဘၣ်ဆိၣ်လၢနၤ ပှဲၤဂံၢ်ပှဲၤဘါအိၣ်ဆူၣ်အိၣ်ချ့ ဒိးပၢဒိးဆှၢသးလၢနၤတကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးကံဘါတၢ်ဆူးတၢ်ဆါတၢ်မၤတံာ်တာ်သ့ၣ်တဖၣ်န့ၣ်တက့ၢ်. ကစၢ်ဧၢ ပကွၢ်ထီၣ်တၢ်သးကညီၤဆူနၤ ဒီးဃ့သ့ၣ်ညါထီၣ်တၢ်လၢနတၢ်အိၣ်ဖှိၣ်တဖုအဂီၢ်လီၤ. ကစၢ်ဧၢ ပမ့ၢ်ဒၣ်ပှၤဂံၢ်စၢ်ဘါစၢ်သ့ၣ်တဖၣ်လီၤ. ဘၣ်ဆၣ်မ့ၢ်အိၣ်လၢတၢ်အသနၢၣ် ကစၢ်ဧၢ နတပာ်ပှၤလၢတၢ်အသနၢၣ်ဘၣ်. မ့ၢ်ခီနကလုၢ်ကထါလၢအိၣ်လၢပပူၤအံၤ နစိာ်ကဖီထီၣ် ဒီးမၤသကိးဘၣ်နသးခုကစီၣ်တၢ်ဖံးတၢ်မၤလၢယွၤပှၤမုၣ်ကိးဂၤဒဲး ကစၢ်သးမၤသကိးတၢ်အဃိန့ၣ် ဒီပုၢ်ဝဲၢ်တနီၤ ကစၢ်သးဘိလၢဘူၣ်သကိးဘါသကိးတၢ်ဒီးပှၤဆှၢလီၤဒၣ်တၢ်မၤလၢလဲလၢအဆိကတၢၢ်လၢဒိးန့ၢ်ဝဲဒၣ် နကဆိၣ်ဂ့ၤအီၤ တနီၤ ကစၢ်သးဘိလၢပှၤဘၣ်ကီဘၣ်ခဲသ့ၣ်တဖၣ် ဆှၢလီၤတၢ်မၤမၤတီၢ်သ့ၣ်တဖၣ် ဒီးကစၢ်သးဘိထံၣ်ဘၣ်လၢ ကစၢ်ပှၤမၤသကိးတၢ်သ့ၣ်တဖၣ်မၤအဂ့ၤကတၢၢ်လီၤ. အဃိတနံၤအံၤ ကစၢ်သးဘိနကဆိၣ်ဂ့ၤအဝဲသ့ၣ်တဖၣ်တၢ်ဖံးတၢ်မၤ နကဆိၣ်ဂ့ၤအဝဲသ့ၣ်စုထံၣ်န့ၢ်တၢ်ဖံးတၢ်မၤဒ်နကလုၢ်ကထါလၢကယဲၢ်ပှၤလၢအပျံၤယွၤဒီး ကစၢ်သးဘိယွၤဧၢ မ့ၢ်ပှၤလၢအဘၣ်ဆိၣ်ဂ့ၤန့ၣ်လီၤ. အဃိန့ၣ်ကစၢ်သးဘိနကအံးထွဲကွၢ်ထွဲပၢဆှၢဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ကစၢ်ဖိမုၣ်ဖိခွါသ့ၣ်တဖၣ်အံၤ တၢ်ဖံးတၢ်မၤ ဒီးတကးဒီပုၢ်ဝဲၢ်သ့ၣ်တဖၣ်တၢ်အိၣ်ဖှိၣ်ကြၢးကရၢကရိသ့ၣ်တဖၣ်လၢမၤမၤတီၢ်ဝဲဒၣ် ကစၢ်ဖိမုၣ်ဖိခွါလၢဟဲအိၣ်ကဒုသ့ၣ်တဖၣ်ကိးဂၤဒဲး လၢတၢ်အီၣ်တၢ်အီသ့ၣ်တဖၣ်ကိးဂၤဒဲးစ့ၢ်ကီး ကမ့ၢ်ပှၤလၢဘၣ်မုာ်ဘၣ်ဆိၣ်လၢနၤသပှၢ်ပှၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ကစၢ်ဧၢ ပစံးဘျုးနၤဒိၣ်မးလီၤ. လၢတၢ်အိၣ်သးခဲလၢာ်ပဝဲသ့ၣ်တဖၣ် ပစံးဘျုးကစၢ်ယွၤ အဂ့ၢ်ဒ်လဲၣ် ကစၢ်ဧၢ တၢ်စံးဘျုးအဒိၣ်ကတၢၢ် လၢတနံၤအံၤဟီၣ်ခိၣ်ချၢန့ၣ်မ့ၢ်ဒၣ်တၢ်စံးဘျုးက့ၤတၢ်သ့ၣ်ညါကစၢ်လၢမ့ၢ်ယွၤလီၤ. အဃိကစၢ်ဧၢ တနံၤအံၤပကသးခုလၢလဲၤဘၣ်တၢ်လၢကစၢ်အပူၤ ဒီးတကးဒံးဘၣ် ပအိၣ်စ့ၢ်ကီးပဒီမုၢ်ထံနံၤစိ တကးဒံးဘၣ်မၤနီၢ်ဖိ အတခွါမုၣ်လၢအိၣ်လၢတၢ်ဆါဟံၣ်လၢကလံၤမၤတၢ် အါတံၢ်စဲလံ တနီၣ်ထီၣ်သးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပဒီမုၢ်ဆၢခုၣ် လၢကလံၤပူၤလၢာ်အိၣ် ကစၢ်သးဘိယွၤဧၢ နကဆိၣ်ဂ့ၤဘၣ်သဒံပူၤလၢာ်အိၣ်စ့ၢ်ကီး, ဒ်သိးတံၤအ့စတၢၣ်စ့ပၢ် နကဆိၣ်ဂ့ၤအီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီး အိၣ်ဃုာ်သးဝံၤလံ, ညါဖီဘျုးသ့ၣ်မီၤအပူၤစ့ၢ်ကီး ကစၢ်ကလံၤပူၤစ့ၢ်ကီးလၢာ်အိၣ်ဘၣ်ထံၣ်ဘၣ်လၢကစၢ်ကမၤဘျါက့ၤဒီးလီၤကမူၣ်လီၤကရဲခဲလၢာ်ခဲဆ့ ကးဘျီကလ့ဒံးလၢကလံၤပူၤလၢာ်အိၣ်ခံကပၤလၢကစၢ်နကမၤဘျါက့ၤ, တကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ဘၣ်ထံၣ်ဖးစ့ၢ်ကီး, ဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်ခဲလၢာ်တနံၤအံၤ ကစၢ်ဘၣ်ထံၣ်ဖးလီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်စိကမီၤ, ယွၤတၢ်ဂံၢ်တၢ်ဘါခီဖျိသးလၢနၤန့ၣ်တက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဒီပုၢ်ဝဲၢ်သ့ၣ်တဖၣ်လၢအိၣ်ဒီးတၢ်ဆူးတၢ်ဆါဒီးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်ခဲလၢာ်စ့ၢ်ကီး, တနံၤအံၤဘၣ်ထံၣ်ဖးလၢအဝဲသ့ၣ်တဖၣ်အဂီၢ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘၣ်ထံၣ်ဖးလီၤဆီဒၣ်တၢ် ပအိၣ်စ့ၢ်ကီးဒီး ဒၣ်ဖိမုၣ်ဖိခွါသ့ၣ်တဖၣ်လီၤ. ဒီပုၢ်ဝဲၢ်မ့ၢ်ထုဒီးဘၣ်ကစၢ်ပိာ်မုၣ်တၢ်ဆူးတၢ်ဆါ ဒီးမၤအဲၣ်နကဟ့ၣ်အီၤတၢ်ဂံၢ်တၢ်ဘါလၢအမ့ၢ် အဝဲစ့ၢ်ကီး တၢ်ဂံၢ်တၢ်ဘါလၢအလိၣ်ဒီးကစၢ်သးဘိနကဆိၣ်ဂ့ၤအီၤ ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘၣ်ထံၣ်ဖးလၢစ့ၢ်ကီးပအိၣ်ဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢသူၣ်စၢ်သးဘီၣ်အဆၢကတီၢ်လၢတၢ်အီၣ်တၢ်အီတၢ်စၢဃာ်သ့ၣ်တဖၣ် ကစၢ်ပဘါထုကဖၣ်ယံာ်လံတၢ်ဂ့ၢ်တခါအံၤဘၣ်ဆၣ် တုၤခဲအံၤအဝဲသ့ၣ်ကျဲးစၢးဟးထီၣ်တန့ၢ်ဒံးဘၣ်အဃိပသ့ၣ်ညါလီၤ. တနံၤအံၤကဘၣ်မ့ၢ်ဒၣ်ကစၢ်ဘၣ်မူလၢအပူၤမၤတၢ်သ့ၣ်တဖၣ်အံၤကထူၣ်ဖျဲးထီၣ်လီၤ. အဃိဆိၣ်ဂ့ၤဘၣ်သူၣ်စၢ်သးဘီၣ်ကိးဂၤဒဲးလၢလံာ်လုၢ်ကလုၢ်ဆါသ့ၣ်တဖၣ်ကိးဂၤဒဲး ကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ဖံးတၢ်မၤလၢကစၢ်ကတဲာ်ကတီၤန့ၢ်အီၤ, ဒီးကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလၢနၤသပှၢ်ပှၢ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ, တၢ်တလၢတပှဲၤတၢ်တစီတဆှံလၢအိၣ်ဒီးပဝဲသ့ၣ်တဖၣ် မၤလၢပှဲၤက့ၤန့ၢ်ပှၤ, ဒီးကစၢ်သးဘိတၢ်ထုကဖၣ်သ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ ဘၣ်ထုကဖၣ်လီၤ. ဂ့ၢ်ဒ်လဲၣ်ကစၢ်သးဘိတသ့ၣ်ညါတၢ်ခဲလၢာ်ဘၣ်ဆၣ် ကစၢ်ယွၤသ့ၣ်ညါတၢ်ခဲလၢာ်ခဲဆ့လီၤ. အဃိဒ်လၢထီၣ်ပှဲၤထီၣ်အီၤဒီးအဒိၣ်ကတၢၢ် ကစၢ်သးဘိယွၤဧၢ, နကလုၢ်ကထါ လၢကစၢ်သးဘိယွၤဧၢ, အိၣ်လၢ ကစၢ်သးဘိယွၤဧၢ, ပဝဲသ့ၣ်တဖၣ်ကိးဂၤဒဲးလၢပနၢ်ဟူအံၤ ကမ့ၢ်တၢ်လၢအမူဟဲခီဖျိသးလၢနၤသပှၢ်ပှၢ်အီၤမၤစၢၤဘၣ်န့ၣ်တက့ၢ်. ဃ့သ့ၣ်ညါထီၣ်တၢ် ကစၢ်သးဘိယွၤဧၢ, လၢကစၢ်သးဘိယွၤအအိၣ် လၢတနံၤအံၤတၢ်သးတဖျၢၣ်ဃီ လၢတၢ်လီၢ်အါပူၤအါတီၤ ဒီးတကးဒံးဘၣ်ဒူၣ်ဖိထၢဖိသ့ၣ်တဖၣ် လၢတနံၤအံၤဘူၣ်ထီၣ်ဘါထီၣ်ယွၤ ဒီးနၢ်ဟူကစၢ်ကလုၢ်ကထါအံၤ ကစၢ်ဧၢ, နကဆိၣ်ဂ့ၤဘၣ်တၢ်ဖံးတၢ်မၤ, နကဆိၣ်ဂ့ၤဘၣ်တၢ်ဒိၣ်ထီၣ်ထီလၢနီၢ်ခိနီၢ်သး, ဒီးဒုးလၢထီၣ်ပှဲၤထီၣ်အီၤလၢကယဲၢ်မ့ၢ်ကစၢ်တၢ်ဆိၣ်ဂ့ၤဆိၣ်ဝါ, ဒူၣ်ဖိထၢဖိတဂၤဘၣ်တဂၤ, ဟံၣ်ဖိဃီဖိတဂၤဘၣ်တဂၤ အဒိၣ်ကတၢၢ်ပှဲၤလၢအိၣ်လၢသရိာ်စိမိၤပူၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, တၢ်တလၢတပှဲၤတၢ်တစီတဆှံသ့ၣ်တဖၣ်လၢအိၣ်ဒီးပှၤ တြူာ်ကွံာ်န့ၢ်ပှၤလၢပှၤနစၢ်ဖိယ့ၣ်ၡူးခရံာ်မံၤ, ဒီးတနံၤညါအံၤတၢ်ဃ့သကွံာ်ညါလၢပဃ့သကွံာ်ညါထီၣ်တဖၣ်အံၤ, ကစၢ်သးဘိယွၤဧၢ, ဆိၣ်ဂ့ၤဒီးဒိကနၣ်တမ့ၢ်လၢပတၢ်ဂ့ၤတၢ်ဝါအဃိဘၣ်, ခီဖျိလၢပကစၢ်အိၣ်ဒီးတၢ်လီၢ်လၢသုမ့ၢ်ဘါထုကဖၣ်လၢယမံၤ ယကဒိကနၣ်အဃိန့ၣ် တနံၤအံၤလၢတၢ်ထိၣ်ကဆှၣ်လီၤပသးလၢကစၢ်မဲာ်ညါဒီး ကွၢ်ထီၣ်ဒီးသးကညီၤဆူနၤအံၤ, ကစၢ်သးဃ့သကွံာ်ညါထီၣ်တၢ်ခဲလၢာ်ခီဖျိ ပှၤနစၢ်ဖိယ့ၣ်ၡူးခရံာ်မံၤလီၤ. တၢ်ဟဲပာ်မူစီဆှံကစၢ်သးဘိယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နမ်နမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ်ဒ်ပျၢ်ပှၤကမၣ်အိၣ်ဒီးပှၤအသိးတက့ၢ်. သုတဒ်လဲၣ်န့ၣ်ပှၤဆူတၢ်လ့ပစီပူၤ, မ့မ့ၢ်ထၢၣ်လီၤပှၤလၢတၢ်ဒဲးဘးအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. ဆူနၢ်ပၢၢ်သးခုၣ်ကျဲထီၣ်မ့ၢ်, လၢနၢ်ပၢၢ်တၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လီၢ်ဖျါ, နမ့ၢ်တ့လီၤကစၢ်ယွၤ တၢ်ဒိးစၢ် ပတၢ်မုၢ်လၢ် ပလၢပလ့ပတုာ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤ, အတၢ်ဃူတၢ်ဖိး, အတၢ်လၢတၢ်ပှဲၤ, ဒီးအတၢ်အံးထွဲကွၢ်ထွဲပှၤ, ခီဖျိပှၤနစၤရ့းဖိယ့ၣ်ၡူးခရံာ်လၢအတၢ်ဟဲမၤလၢထီၣ်ပှဲၤထီၣ်ဒီး သးတမံၤလၢအိၣ်လၢယ့ၣ်ၡူးပူၤ အိၣ်စ့ၢ်ကီးဒၣ်လၢပပူၤ, ဒီးပကအိၣ်လၢအပူၤတနံၤအံၤထွဲထီၣ်ကီးလဲၤတၢ်, မၤလၤကပီၤကစၢ်ယွၤလၢလီၢ်သနၢၣ်ကိးသနၢၣ်ဒဲး, လၢကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါလၢသရိာ်စိမိၤပူၤမ့ၢ်ဂ့ၤ, Zoom meeting ပူၤ, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး ထူထူတီတီန့ၣ်တက့ၢ်. ပကအိၣ်ဘှံး 10 မံးနံး ဝံၤဒီးပကစးထီၣ်က့ၤ morning devotion လၢသရၣ်ဟ့ၣ်တၢ်ကတီၢ်ကရူၢ်မဲပှၤလၢ ဂီၤခီတၢ်ဘူၣ်တၢ်ဘါန့ၣ်လီၤ. စံးဘျုးယွၤပှၤမုၣ်ကိးဂၤဒဲးန့ၣ်လီၤ. တအိၣ်မူဘၣ်, နံၤလၢအကထိကလးဘၣ်ဆၣ်, ပကဘၣ်ခီဖျိဘၣ် တၢ်အလွဲအါဘၣ်, ပတၢ်လဲၤဆူညါ, ပှၤလၢကဟံးပစုလဲၤဒီးပှၤ, မ့ၢ်ဒၣ်ထဲယွၤတဂၤ, ပှၤလၢအဲၣ်ဆိပှၤ. ဟံးဃာ်ယစုကျၢၤကျၢၤ ယွၤယကစၢ်, လဲၤယလဲၤတၢ်ဒီးနၤ, လၢသးသမူကျဲထဲယၤတဂၤ, ယလဲၤယဲတသ့, ဒုးအိၣ်မူယၤကဲဘျုးတၢ်ဘၣ်နသး, ဒ်နတၢ်တိာ်ပာ်, ယမ့ၢ်ယဟီၣ်ခိၣ် ယဂံၢ်ဘါစၢ်, မ့တမ့ၢ်လၢနၤ. ပတအိၣ်မူဘၣ်, နံၤလၢအကထိကလးဘၣ်ဆၣ်, ပကဘၣ်ခီဖျိဘၣ် တၢ်အလွဲအါဘၣ်, ပတၢ်လဲၤဆူညါ, ပှၤလၢကဟံးပစုလဲၤဒီးပှၤ, မ့ၢ်ဒၣ်ထဲယွၤတဂၤ, ပှၤလၢအဲၣ်ဆိပှၤ. ဟံးဃာ်ယစုကျၢၤကျၢၤ ယွၤယကစၢ်, လဲၤယလဲၤတၢ်ဒီးနၤ, လၢသးသမူကျဲထဲယၤတဂၤ, ယလဲၤယဲတသ့, ဒုးအိၣ်မူယၤကဲဘျုးတၢ်ဘၣ်နသး, ဒ်နတၢ်တိာ်ပာ်, ယမ့ၢ်ယဟီၣ်ခိၣ် ယဂံၢ်ဘါစၢ်, မ့တမ့ၢ်လၢနၤ. တသ့ဒီးယၤ ကအိၣ်အါမံၤဘၣ်ဆၣ်, တၢ်တသ့ဒီးနၤတအိၣ်ဘၣ်. လဲၤတၢ်ဒီးယၤ ယမုၢ်နံၤခါဆူညါ, ကမ့ၢ်တၢ်လၢပှဲၤ, ဟံးဃာ် တစိၤယဂီၢ်, ယမုၢ်နံၤဆူညါ လၢယကဘၣ်လဲၤခီဖျိ ထဲလၢယဂံၢ်ဘါ ကသ့ဒ်လဲၣ်. တၢ်လၢယကအိၣ်ဝးတရံးယၤ မ့ၢ်ထဲတၢ်သးလီၤဘှံး, ယခီအတၢ်ထွဲ ပှဲၤဒီးတၢ်ဘၣ်ယိၣ်ယဂီၢ်, မ့တမ့ၢ်လၢနၤ ယလဲၤယကသ့ဒ်လဲၣ်. ခဲအံၤဒီးဆူညါ ကမ့ၢ်က့ၤယဲနတၢ် ဆူၣ်ဆူၣ်တွဲၤဂ့ၤဆူၣ်ဆ့ဂ့ၤ တကဒံကဒါယဲနၤ, အဂ့ၢ်ဒ်အံၤ ပှၤကယၤ မ့ၢ်ဝဲခွံယခိၣ်သးဘိ, အဝဲအိၣ်ဒီးယၤ ဝံစၢၤယတၢ်ဝံတၢ်ယိာ်ခဲလၢာ်, ထီဘိကွၢ်လီၤယၤ တမံခ့ဝဲဒၣ်ဘၣ်. ဆူၣ်ဆူၣ်တွဲၤဂ့ၤဆူၣ်ဆ့ဂ့ၤ တကဒံကဒါယဲနၤ, အဂ့ၢ်ဒ်အံၤ ပှၤကယၤ မ့ၢ်ဝဲခွံယခိၣ်သးဘိ, အဝဲအိၣ်ဒီးယၤ ဝံစၢၤယတၢ်ဝံတၢ်ယိာ်ခဲလၢာ်, ယတပျံၤတၢ်ဘၣ်, ယွၤမ့ၢ်ဝဲယကစၢ်. သ့ၣ်ညါယဲလံ လၢဟီၣ်ခိၣ်တၢ်ဂၢၢ်ကျၢၤတအိၣ်လၢယဂီၢ်, ဃုထံၣ်ယဲဘၣ်ဆၣ် မ့ၢ်ဝဲတၢ်တစိၤ တၢ်ကျဲလၢ morning devotion ဒံးဘၣ်ဒီး ပကဃ့ကညးလၢဖံးဒ့ခွါသရၣ်ကျိာ်ဝါ အဝဲဒၣ်ကဘါထုကဖၣ်န့ၢ်ပှၤ, ဒီးစးထီၣ်ပတၢ်ရဲၣ်တၢ်ကျဲအံၤဒီး တဂီၤညါအံၤ morning devotion န့ၣ် ပှၤလၢကဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါမ့ၢ်ဒၣ် ဖံးဒ့ခွါသရၣ်ဟ့ၣ်သါ လၢတဂီၤညါအံၤန့ၣ်လီၤ. ဒီးတနံၤညါအံၤဒ်ပဘၣ်သ့ၣ်ညါအသိးလီၤ. 7 နၣ်ရံၣ် 8 နၣ်ရံၣ် အိၣ်ဒီးတၢ်မၤလိ Bible study ကဘၣ်တၢ်တီခိၣ်ရိၣ်မဲန့ၢ်ပှၤလၢသရၣ်ဒိၣ်ရှ့သးန့ၣ်လီၤ. ဒ်န့ၣ်အသိး ပအိၣ်စ့ၢ်ကီးနၣ်ရံၣ် 11 နၣ်ရံၣ် တၢ်မၤလိတၢ ကဘၣ်တၢ်တီခိၣ်ရိၣ်မဲန့ၢ်ပှၤလၢသရၣ် Diamond D, ဒ်န့ၣ်အသိး 2 နၣ်ရံၣ် 3 နၣ်ရံၣ် ပအိၣ်ဒီးတၢ်မၤလိလၢကဘၣ်တၢ်တီခိၣ်ရိၣ်မဲန့ၢ်ပှၤလၢသရၣ်မုၣ် Esther န့ၣ်လီၤ. မ့မ့ၢ်ဟါခီ 4 နၣ်ရံၣ် 5 နၣ်ရံၣ် တၢ်မၤလိလၢခံန့ၣ် ယကတီခိၣ်ရိၣ်မဲက့ၤန့ၣ်လီၤ. တနံၤအံၤပအိၣ်ဒီး ဖံးဒ့ခွါသၢဂၤ လၢကသိၣ်လိပှၤလၢတၢ်သူၣ်သးဆၢဒီးတၢ်အုၣ်သးသ့ၣ်တဖၣ် ဒ်န့ၣ်အသိး မုၢ်ဆါခီတၢ်ဘါ ကဘၣ်တၢ်တီခိၣ်ရိၣ်မဲန့ၢ်ပှၤလၢသရၣ်မုၣ်ဒါန့ၣ်လီၤ. တၢ်ပာ်စီဆှံသးတၢ်ဘါမ့ၢ်ဒၣ်သရၣ်မူၡံအါ, ဒီးတနံၤအံၤပအိၣ်စ့ၢ်ကီးဒီးပခိၣ်ပနၢ်သ့ၣ်တဖၣ် လၢကဘါထုကဖၣ်လၢပိာ်ခွါသနၢၣ်မ့ၢ်ဂ့ၤ, လၢပိာ်မုၣ်ကရၢသနၢၣ်မ့ၢ်ဂ့ၤ, လၢတၢ်အိၣ်ဖှိၣ်အဂီၢ်မ့ၢ်ဂ့ၤ, တနံၤညါအံၤ ပဃ့ကညးစ့ၢ်ကီး ခဲကလၢတၢ်ဆၢကတီၢ်မ့ၢ်ဘၣ်လီၢ်ဘၣ်စးခဲန့ၣ် မဲာ်ညါသရၣ်မုၣ်စၢ်ရူ အဝဲဒၣ်ကတဲစ့ၢ်ကီးပှၤ ကစၢ်ယွၤမၤတၢ်အဒိၣ်လၢအဝဲဒၣ်အဂီၢ်လၢတၢ်ကွၢ်ဆၢၣ်မဲာ်သ့ၣ်တဖၣ် ပူၤစ့ၢ်ကီးန့ၣ်လီၤ. အဃိန့ၣ် ခဲအံၤတချုးလၢပလဲၤဒံးလၢ တၢ်ဘူၣ်တၢ်ဘါလၢမ့ၢ် morning devotion ဒံးဘၣ်ဒီး ပဃ့ကညးဆိလၢမ့ၢ်ဝဲဒၣ် ဖံးဒ့ခွါသရၣ်ကျိာ်ဝါ အဝဲဒၣ်ကကွဲမုာ်န့ၢ်ပှၤကစၢ်ယွၤလၢတၢ်ဘူၣ်တၢ်ဘါတဘျီအံၤ, ဒီးတၢ်ရဲၣ်တၢ်ကျဲၤခဲလၢာ်ခဲဆ့, ဒီပုၢ်ဝဲၢ်လၢအိၣ်လၢသရိာ်စိမိပူၤမ့ၢ်ဂ့ၤ, ဒီပုၢ်ဝဲၢ်လၢ Zoom meeting ပူၤ Facebook live stream လၢ YouTube သ့ၣ်တဖၣ်ကိးဂၤဒဲး, ဒီးဘါထုကဖၣ် တၢ်ရဲၣ်တၢ်ကျဲၤသ့ၣ်တဖၣ်, ဒီးတနံၤညါယွၤသးစီဆှံ ကမၤတၢ်မျးကယၤပှဲၤပှဲၤလၢပှဲၤလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအဂီၢ်န့ၣ်, ဃ့ကညးလၢသရၣ်ကျိာ်ဝဲဒၣ်ကဘါထုကဖၣ်န့ၣ်လီၤ. ကွဲမးသရၣ်ကျိာ်စ့ၢ်ကီးန့ၣ်လီၤ. ဃ့ဘါထုကဖၣ်. ယွၤပကစၢ်အိၣ်လၢမူခိၣ်ပၢ်ဧၢ, ပစံးဘျုးက့ၤနၤလၢသးဒီဖျၢၣ်ညါလီၤ. နအဲၣ်ပှၤ နဆိၣ်ဂ့ၤပှၤ ဒီးနပာ်မူဒံးပှၤလၢပကမၤဘၣ်နတၢ်မၤ လၢပလီၢ်ပကျဲပသနၢၣ်ဒၣ်ဝဲအဃိ တၢ်ဘျုးလီၤပၢ်ဧၢ. လီၤဆီဒၣ်တၢ်တနံၤအံၤ ကစၢ်ယွၤဟ့ၣ်ခွဲးဟ့ၣ်ယာ်ပဝဲ ဒ်တၢ်သ့ၣ်ဆၢဖးကတီၢ်ဝဲဒၣ်အသိး, ကစၢ်ဧၢ, ပဟဲသူၣ်ဃီၣ်သးဆူနဂီၢ်ထံးမဲာ်ညါ လၢပဝဲနဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးလၢအိၣ်လၢတၢ်လီၢ်တတီၤညါအံၤမ့ၢ်ဂ့ၤ, လၢ Zoom meeting ပူၤမ့ၢ်ဂ့ၤ, လၢ Facebook live stream, လၢ YouTube ခဲလၢာ်, လၢတၢ်ပာ်ဖှိၣ်ထီၣ်သးလၢ တၢ်လီၢ်အါတီၤလၢသးတမံၤဃီ, လၢကဟံးန့ၢ်ဘၣ်ကစၢ်ယွၤအကလုၢ်အကထါ တၢ်မ့ၢ်တၢ်တီလၢတနံၤညါအံၤလၢပကနၢ်ဟူဘၣ် လၢပတၢ်အိၣ်မူပကစိာ်မူစိာ်ဂဲၤ ကကဲထီၣ်ဒံးသးတၢ်ဂံၢ်တၢ်ဘါ, ဒီးတကးဒံးဘၣ်ကစၢ်ဧၢ, တနံၤညါအံၤ လၢပသူၣ်ကံၢ်သးလဲပူၤခဲလၢာ် တၢ်တဂ့ၤတဝါတၢ်တတၢတနါခဲလၢာ် နကနီၣ်ထီၣ်ဟီထီၣ်ကွံာ်, နသးစီဆှံကအီၣ်ဂီၤကွံာ်ဝဲဒၣ်ပသူၣ်ပသးလၢအတဘၣ်ယွၤအသးသ့ၣ်တဖၣ်, တနံၤညါအံၤ ပသးအတၢ်လုၢ်ဒီးပတၢ်ဟဲထီၣ်ဆူကစၢ်အမဲာ်ညါအံၤ ကမ့ၢ်ဒ်တၢ်ဘၣ်ယွၤအသးလၢလၢပှဲၤပှဲၤကသ့ကန့ၢ်အီၤန့ၣ်န့ၣ်, သးညီခွဲးသူၣ်ခွဲးပျီမၤကဆှီထီၣ်က့ၤပဝဲကိးဒံနီၢ်ဂၤဒဲး ပသူၣ်ကံၢ်သးလဲပူၤန့ၣ်တက့ၢ်. ယွၤပကစၢ်အိၣ်လၢမူခိၣ်, လၢပတၢ်ရဲၣ်တၢ်ကျဲၤတနံၤညါအံၤ ပဒိးအလီၢ်လၢကစၢ်ယွၤအစုပူၤ စးထီၣ်လၢအခီၣ်ထံးအခၢၣ်သး ကတၢၢ်ကလဲာ်သးအဂ့ၢ်ဂီၢ်ဘၣ်ဘျီးဘၣ်ဒါ, ဒီးတကးဒံးဘၣ် တဂၤဘၣ်တဂၤလၢမူဒါဒၣ်ဝဲစုာ်စုာ်, ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ တၢ်သိၣ်လိနဲၣ်ယူၤ တၢ်သူၣ်ဝံၣ်သးဆၢ, ဒီးတဂၤဘၣ်တဂၤ လၢတၢ်ထုကဖၣ်သကွံာ်ကညးခဲလၢာ်ခဲဆ့အံၤန့ၣ်န့ၣ်, ကထီၣ်ဘးဆူကစၢ်ဂီၤထံးမဲာ်ညါ, ဒီးကမ့ၢ်ဒ်တၢ်ဘၣ်ယွၤအသး ဒီးကမ့ၢ်ဒ်တၢ်လုၢ်လၢ အဘၣ်ယွၤအသးကသ့ကန့ၢ်အီၤန့ၣ် သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးစဲးဖီကဟၣ်မ့ၣ်အူပာ်စၢ်ခဲလၢာ်ခဲဆ့လၢပကသူဝဲဒၣ် လၢတၢ်လီၢ်တတီၤညါအံၤလၢ တၢ်ဘူၣ်သကိးဘါသကိးတၢ်တဘျီအံၤအဂီၢ်န့ၣ်, ကစၢ်ဧၢ, တၢ်ခဲလၢာ်ခဲဆ့ကဘၣ်လီၤဘၣ်စး ကလဲၤသးအဂ့ၢ်ဂီၢ်ဘၣ်ဘျီးဘၣ်ဒါ, ဒီးပဒီပုၢ်ဝဲၢ်သ့ၣ်တဖၣ်လၢကဖီၣ်န့ၢ်ပှၤ တၢ်ကလုၢ်သ့ၣ်တဖၣ် လၢစဲးဖီကဟၣ်ခဲလၢာ်ခဲဆ့အံၤန့ၣ်န့ၣ် ကစၢ်ကဆိၣ်ဂ့ၤက့ၤ ကစၢ်ကပၢပၢၢ်ဃာ်လၢတၢ်အိၣ်မူတၢ်လဲၤကျဲပူၤ, တၢ်လၢ်လၢကစၢ်ယွၤဟ့ၣ်န့ၢ်သါအဝဲသ့ၣ် စူးကါဝဲဒၣ်အဂ့ၤကတၢၢ်အသိးဒီး, ကစၢ်ဧၢ, ဆိၣ်ဂ့ၤဘၣ်က့ၤအဝဲသ့ၣ် လၢတၢ်ဟ့ၣ်လီၤသးအဖီခိၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢယွၤ, ဒီးပဝဲယွၤပှၤမုၣ်ကိးဒံနီၢ်ဂၤဒဲး, ဒီးကပှဲၤဒီးသးစီဆှံ မျးကယၤပှဲၤပှဲၤကသ့ကန့ၢ်အီၤန့ၣ် သးညီဆိၣ်ဂ့ၤဒီးမၤစၢၤက့ၤပှၤန့ၣ်တက့ၢ်. အိၣ်ဒီးပှၤလဲၤတၢ်ဒီးပှၤ, ဒီးပၢဆှၢဟုဘံၣ်ကယာ်ဘၢက့ၤပှၤလၢတနံၤအံၤတၢ်အိၣ်မူဒီးတၢ်ရဲၣ်တၢ်ကျဲၤတဘျီညါအံၤန့ၣ်တက့ၢ်. ထဲလၢနပှၤသးဘိယ့ၣ်ၡူးခရံာ်မံၤအဃိ ပဃ့ဒီးစံးဘျုးက့ၤနၤဒီးကွဲမုာ်ဆိနၤဒီး ပဒိးအါလီၤပတၢ်ရဲၣ်တၢ်ကျဲၤခဲလၢာ်လၢနစုပူၤ, ထဲလၢနပှၤသးဘိယ့ၣ်ၡူးခရံာ်မံၤလၢပၢ်အိၣ်လၢမူခိၣ်, အၤမ့ၣ်. ပကသးဝံၣ်တၢ်သးဝံၣ်တယုၢ်, တၢ်သးဝံၣ်လၢယအဲၣ်အီၤကတၢၢ်, လၢယသးဝံၣ်အီၤထီဘိန့ၣ်မ့ၢ်ဒၣ် အဂ့ၢ်ဒ်အံၤ, ယစူၢ်က့ၤနာ်က့ၤမတၤမတၤလီၤ. တၢ်သးဝံၣ်အသီ 169, ပဒ့မ့ၢ်အစၢ်န့ၣ် ကတီခိၣ်ရိၣ်မဲန့ၢ်ပှၤ မ့ၢ်အဝဲအိၣ်လီၤလၢဆဲးကပၤ ပတမၤန့ၢ်အီၤ training နီတခါ ကတၢ်ကကၢၣ်သး, ကတီခိၣ်ရိၣ်မဲပှၤ ယကဒ့ဒံးဝံၤဒီး ပမ့ၢ်လၢပသရၣ်အံၤသးဟဲတတုၤဒံးဘၣ်အဃိန့ၣ် သရၣ်မုၣ်ပသးဝံၣ်တၢ်မ့ၢ်ဝံၤန့ၣ် ပဃ့ကညးလၢညါစၢ်ရူ အဝဲဒၣ် တဲဝဲဒၣ် သးသဒံးလ့ၣ်လၢမုၣ်ကီၤလံၢ်တၢ်ဆီၣ်သနံးသးအဃိန့ၣ် သးဘၣ်ကွၢ်ဆၢၣ်မဲာ် ဘၣ်ဆၣ်အက့ဒ် တၢ်လဲၤခီဖျိ တၢ်အိၣ်ဒီးတၢ်သူၣ်ဆူၣ်သးဆူၣ်လံ. အဃိပဝဲသ့ၣ်တဖၣ်စ့ၢ်ကီး တနံၤအံၤဒ်သိးပသုတသဒံးလ့ၣ် လၢတၢ်ဆီၣ်သနံးသ့ၣ်တဖၣ်န့ၣ် အဝဲဒၣ်ကဟဲဒီး ဟ့ၣ်ဂံၢ်ဟ့ၣ်ဘါပဝဲသ့ၣ်တဖၣ် ဒီးတနံၤအံၤသရၣ်အံၤသးမံတဟဲဒုး ပညါစၢ်ရူတဲဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ် ဒိၣ်ၡ့သးလၢကဟ့ၣ်ခီဟ့ၣ်နီၤက့ၤ Bible study လီၤ. က့ၤပကသးဝံၣ်တၢ်တယုၢ်အံၤ ပကဟ့ၣ်တၢ်ဆၢကတီၢ်လၢညါစၢ်ရူလၢအဆိန့ၣ်လီၤ. ထါအသီ 169. တၢ်ဆၢကတီၢ်လၢပညါသရၣ်မုၣ်စၢ်ရူလၢအဝဲဒၣ် ကဟဲဒီး ဟ့ၣ်ဂံၢ်ဟ့ၣ်ဘါပဝဲသ့ၣ်တဖၣ်, ဒုးသ့ၣ်နီၣ်က့ၤပဝဲသ့ၣ်တဖၣ် လၢပအိၣ်တပ့ၤသူၣ်တပ့ၤသးတသ့ဘၣ် လၢတၢ်ဆီၣ်သနံးတခါဂ့ၤတခါဂ့ၤအဖီခိၣ်န့ၣ်, အဃိန့ၣ် ပကွၢ်ဘၣ်ညါသရၣ်မုၣ်စၢ်ရူ လၢအဝဲဒၣ်ကဟဲဒီး ဟ့ၣ်ဂံၢ်ဟ့ၣ်ဘါပဝဲသ့ၣ်တဖၣ် လၢတၢ်ဆီၣ်သနံးတခါဂ့ၤတခါဂ့ၤအဖီခိၣ်န့ၣ်, ပဘၣ် be alert, ပဘၣ်အိၣ်ကတဲာ်ကတီၤပသး, ပဘၣ်ကတိၤဆိပသး, အဝဲဒၣ် တဲဝဲဒၣ် သးတၢ်ကတိၤသးသးတလံၣ်ဒၣ်တစဲးလီၤဒီး ပကီၢ်လံၣ်မၤတၢ် အဃိန့ၣ် သးဘၣ်လဲၤခီဖျိကလံၤမၤတံာ်တာ်သးလီၤ. ဘၣ်ဆၣ်အခဲအံၤန့ၣ် ကိးဆၢကိးကတီၢ်ဒဲး be ready လၢကစၢ်ယွၤအဂီၢ်ဒ်ဟဲစ့ၢ်ကီး anytime ကိးဆၢကိးကတီၢ်ဒဲးအံၤ သးအိၣ်ကတဲာ်ကတီၤသးသးလၢကစၢ်ယွၤအဂီၢ်လံ. အဃိန့ၣ် မုၣ်ကီၤလံၢ်ဧၢ, နမၤယၤကသ့ဒၣ်ယနီၢ်ခိလီၤ. မ့မ့ၢ်ယနီၢ်သးဒ် တနံၤညါအံၤ အိၣ်ဒၣ်ကစၢ်ယွၤအတၢ်လီၤ. အဃိန့ၣ် ဖံးတၢ်ဆၢကတီၢ်လၢပညါသရၣ်မုၣ်စၢ်ရူလၢအဝဲဒၣ်ကဟ့ၣ်ဂံၢ်ဘါပှၤ, ကဒုးသ့ၣ်နီၣ်ပှၤ, ကဒုးဆူၣ်ထီၣ်စ့ၢ်ကီးပဂံၢ်ပဘါလၢဂီၤဂီၤဆၢကတီၢ်အံၤန့ၣ်လီၤ. အဆိန့ၣ် ယအဲၣ်ဒိးဟ့ၣ်တၢ်ယူးယီၣ်တၢ်လၤကပီၤဆူကစၢ်ယွၤအအိၣ်န့ၣ်လီၤ. ယသးခုစံးဘျုးဘၣ်သရၣ်ဒိၣ်လၢဟ့ၣ်ယၤတၢ်ခွဲးတၢ်ယာ်ဒ်န့ၣ်အသိးစ့ၢ်ကီးန့ၣ်လီၤ. စးထီၣ်လၢ ယအဲၣ်ဒိးစံးစ့ၢ်ကီး ကစၢ်ယွၤကလုၢ်ကထါလၢ ပကမၤတၢ်ဂံၢ်ဆူၣ်ဘါဆူၣ်လၢယွၤလီၤ. ဒီးအဝဲဒၣ်န့ၣ်ကယီၢ်တံၢ်န့ၢ်ပဒုၣ်ပဒါလီၤ. ထါစံးထီၣ်ပတြၢၤ 60 ဆၢဖိ 12 ဒီးပကစံးစ့ၢ်ကီးလၢ ယွၤမၤတၢ်ဒိၣ်လၢပဂီၢ်ဒီး ပသးခုလၢအဃိလီၤ. တၢ်ဝဲအံၤမ့ၢ်ဝဲဒၣ် ပှၤစူၢ်က့ၤနာ်က့ၤကိးဒံနီၢ်ဂၤဒဲးအတၢ်န့ၢ်သါန့ၣ်လီၤ. ယဲစးထီၣ်လၢယနီၢ်ဆံးဆံးအခါန့ၣ် ယဆိကမိၣ်ထီၣ်က့ၤ ယတၢ်အိၣ်မူတဆီဘၣ်တဆီဘၣ်နီၤ, ယသ့ၣ်ညါလၢကစၢ်ယွၤဃုထၢယၤလီၤလီၤဆီဆီဘၣ်ယၤလၢ ယတၢ်ဆိကမိၣ် ယတၢ်နၢ်ပၢၢ်မ့ၢ်တကမၣ်ဘၣ်နီၤ, လၢယနီၢ်ဆံးအဆၢကတီၢ်မ့ၢ်ဂ့ၤ, လၢယသးစၢ်အဆၢကတီၢ်မ့ၢ်ဂ့ၤ, တဆီတဆီတုၤလၢယသးပှၢ်ခဲအံၤဆၢကတီၢ်ဘၣ်နီၤ, သးတမံၤလၢအိၣ်ယံၤလၢယပူၤန့ၣ် တၢ်ယကစၢ်ယွၤမ့ၢ်တၢ်စီတၢ်ဆှံဘၣ်နီၤ, ဆူဒီးအီတၢ်စီတၢ်ဆှံ ယကစၢ်ယွၤမ့ၢ်တၢ်စီတၢ်ဆှံဒီး တသ့ဖဲအကျဲ ယဂုာ်ကျဲးစၢးအိၣ်မူစီစီဆှံဆှံန့ၣ် ယစံးသ့စ့ၢ်ကီးယဲဒၣ်ဘၣ်နီၤ, ယတံၤသကိးသ့ၣ်တဖၣ် မ့ၢ်အိၣ်မူဒ်လဲၣ်ဒ်လဲၣ် ယစံးတဝံၤစါဒၣ် ယစံးဝံၤစါဒၣ်ကစၢ်ယ့ၣ်ၡူးခရံာ်, ဘၣ်ဒုဒီးကစၢ်ယွၤလၢသ့ၣ်ညါဝဲဒၣ်ဒ်န့ၣ်အဃိ ဒ်လဲၣ်ခီဖျိဝဲဒၣ် ယတၢ်တဆီဘၣ်တဆီဘၣ်နီၤ, တုၤလီၤလၢယအိၣ် 38 နံၣ်န့ၣ် ယသးန့ၣ် တဲဒၣ်ယသးမၤကစၢ်ယွၤတၢ်မၤ လၢယကျိာ်ယကျးဘၣ်နီၤ, ဒီးပှၤမ့ၢ်သံကွၢ်ယၤန့ၣ် ထးခိၣ်န့ၣ်ဟဲထီၣ်ဒၣ်လၢယသးမၤကစၢ်ယွၤတၢ်မၤ, ဘၣ်သနာ်က့ယတမ့ၢ်ပှၤဖျိလံာ်စီဆှံကၠိဘၣ်, ဘၣ်သနာ်က့ယနၢ်ပၢၢ်တခါတၢ်လၢကစၢ်ယွၤတၢ်မ့မ့ၢ်ဒၣ် တၢ်အိၣ်မူတၢ်ပာ်သူၣ်ပာ်သးသကဲးပဝးလၢအဘၣ်ကစၢ်ယွၤသးမး, အဝဲအံၤလၢယနီၢ်ဆံးဆံးခါန့ၣ် တၢ်တမံၤအိၣ်ဒီးယၤ တုၤလၢမုၢ်မဆါတနံၤလၢပှၤမ့ၢ်တဲယၤဒ်လဲၣ်ဒ်လဲၣ် ယတစံးဝံၤစါဘၣ်, ဘၣ်ခဲအံၤဘၣ် ပဖးလံာ်စီဆှံဒ်အါထီၣ်ဒ်အါထီၣ်ဘၣ်, ပနၢ်ပၢၢ်တၢ်ဒ်အါထီၣ်ဒ်အါထီၣ်ဘၣ်, ပဟံးဃာ်ကစၢ်ယွၤကလုၢ်ကထါ တၢ်မ့ၢ်တၢ်တီဒ်အါထီၣ်ဒ်အါထီၣ်ဘၣ်နီၤ, ဆိဒီးတၢ်ကီတၢ်ခဲမ့ၢ်ဘၣ်ထဲလဲၣ်ထဲလဲၣ်သနာ်က့ဘၣ်နီၤ, ကစၢ်ယွၤန့ၣ် အမ့ၢ်တၢ်အိၣ်ဒီးပှၤမၤစၢၤပှၤဘၣ်နီၤ, ဆိဒီး ပတဲလၢထီဘိထီဘိပမ့ၢ်ပှၤမၤနၢၤတၢ်ပစံးသ့ဘၣ်နီၤ ဘၣ်ဖဲလၢ လ့ၤဖၠါယၤ လ့ၤဖၠါယၤဝံၤအလီၢ်ခံ လ့ၤကဖၠါယၤ တမ့ၢ်လၢယအိၣ်တဆူၣ်အဃိလ့ၤဖၠါယၤဘၣ်, အဝဲန့ၣ်မ့ၢ်ဒၣ် ယကဘၣ်လဲၤဟ့ၣ်တၢ်ကစီၣ်လၢ ပိာ်မုၣ်ကရၢလၢပကူကၠိ, ဘၣ်ဒုဒီးသရၣ်မုၣ်ဒိၣ်ဒီး အဝဲမ့ၢ်မၤတၢ်တခါခါမၤဝဲလၢဒၣ်လီၤတံၢ်လီၤဆဲး, ဒီတနံၤကျၢၤကပၤလၢကဘၣ်ဟ့ၣ်တၢ်ကစီၣ်န့ၣ် အဝဲဖျဲဃာ်ဝဲဒၣ်, ဘၣ်ပတဲဒၣ်ပဘၣ်ပာ်စီဆှံဃာ်ပသးဘၣ်နီၤ, ဒီးယဲစ့ၢ်ကီးယပာ်စီဆှံဃာ်ယသး ယတဲဃာ်ကစၢ်ယွၤလၢ မုာ်ဝဲန့ၣ်န့ၣ်လၢ တၢ်ကီတၢ်ခဲသုတအိၣ်ထီၣ်နီတမံၤတဂ့ၤဘၣ်နီၤ, ယအဲၣ်ဒိးလဲၤစံးလဲၤကတိၤစ့ၢ်ကီးနကလုၢ်ကထါ, ကလုၢ်ကထါဝဲအံၤတုၤခဲအံၤ ယတတဲဘၣ်ဒီး အဝဲတၢ်ဂ့ၢ်မိၢ်ပှၢ်မ့ၢ်ဝဲဒၣ် ပှၤလၢအသ့ၣ်ညါတၢ်မ့ၢ်တၢ်တီန့ၣ် တၢ်မ့ၢ်တၢ်တီကမၤထူၣ်ဖျဲးသုဘၣ်နီၤ, တၢ်ဂ့ၢ်မိၢ်ပှၢ်ဝဲအံၤ ယတတဲဘၣ်ဒီး ယဒွးလၢမုၢ်ကအိၣ်ဝဲတနံၤ ကစၢ်ယွၤမ့ၢ် ဒုးစံးဒုးကတိၤက့ၤယၤလၢတၢ် အဝဲယကဘၣ်စံးကတိၤစ့ၢ်ကီးဝဲဒၣ်န့ၣ်လီၤ. ဘၣ်သနာ်က့ ခီဖျိလၢဟါ ပလဲၤကၠီလံာ်သးဝံၤ ဟါခီလီၤဝံၤ ယဲက့ၤ, ယဲက့ၤဝံၤဒီး phone နုာ်လၢ phone ဝဲနုာ်တဖျၢၣ်တဲဝဲဒၣ်ဒီး အဝဲဒီး ခဲအံၤယဖိတဆူၣ်ဒီး ထီၣ်တၢ်ဆါဟံၣ်ဘၣ်နီၤ, ဘါထုကဖၣ်လၢယဂီၢ်, ယဘါထုကဖၣ်လၢအဂီၢ်ဝံၤ မ့ၢ်ကိးတဲ ယဖိစူးကွံာ်အသးလံဒီး အီဒီးစူးကွံာ်ဘီစူးကွံာ်လီၤန့ၣ် ဘၣ်ပဒီပုၢ်ဝဲၢ်ဒီးပဟဲဖှိၣ် ဘၣ်ပတဲပကဘၣ် ပကကျဲၤလီၤခဲမုၢ်ဆ့ၣ် သုဝဲသ့ၣ်စ့လဲၤဆိသုလၢ ပဖိဒိၣ်သံဘၣ်နီၤ, မ့မ့ၢ်ယဲဒ်ယကလဲၤဟ့ၣ်တၢ်ကစီၣ်ဝံၤမး ယကလဲၤလီၤ ယတဲဒ်န့ၣ်ဘၣ်, ယပဒ့ခွါတဂၤအဝဲဟဲ ယကနၣ်လၢအဝဲကစၢ်ဒ်တသ့ၣ်ညါလီၤသးဘၣ်ဆၣ်သနာ်က့ မုၣ်ကီၤလံၢ်သူအီၤ အဝဲတဲယၤ နမ့ၢ်ဂဲၤဆၢထၢၣ်နမါနကစၢ်ယွၤဂၤဒ်န့ၣ်, ဘၣ်ယဲမ့ၢ် ထီဘိန့ၣ် ယအဲၣ်ဒိးမၤတၢ်ဂံၢ်ဆူၣ်ဘါဆူၣ်လၢယွၤ, ယအဲၣ်ဒိးတဲလၢခီဖျိလၢယဃိန့ၣ် ယဖိဒိၣ်စၢ်လံၤရၢ ယပုၢ်ယဝဲၢ်ဒီးကထံၣ်ဘၣ်ဝဲဒၣ်ကစၢ်ယွၤမ့ၢ် အမြဲတမ်း ယမၤတၢ်ဂံၢ်ဆူၣ်ဘါဆူၣ်ဒ်န့ၣ်, ဘၣ်အခဲအံၤဘၣ်ကဲထီၣ်ဒ်သိး ယမၤတၢ်ဂံၢ်ဆူၣ်ဘါဆူၣ် ဘၣ်ဆၣ်သနာ်က့ ပဘၣ်တဲလၢလီၤလီၤလးလးန့ၣ် ကစၢ်ယွၤတအိၣ်ဒီးယၤ, တအိၣ်ဒီးယၤဘၣ်နီၤ, အဘၣ်မုၣ်ကီၤလံၢ်န့ၣ် ဟဲနုာ်လီၤဘၣ် ယသးကံၢ်ပူၤန့ၣ် ယပဒ့ခွါတဲတၢ်ကတိၤဒ်န့ၣ် ဘၣ်မၤသးယသးန့ၣ် လၢယသးကံၢ်ပူၤ ယတတဲထီၣ်မးလၢယထးခိၣ် ယတဲ ဟုတ်သားပဲ ဟုတ်သားပဲ ဘၣ်နီၤ, တဘျီဃီယသ့ၣ်ညါလၢ ရှီဖံးဧါ တဘျီဃီလီၤ, မုၣ်ကီၤလံၢ်ဝးနုာ်တဘျီဃီ ရှီဖံးဧါ တဘျီ ယသ့ၣ်နီၣ်လီၤ ယတဲ ဆ့ၣ်နီၤဆ့ၣ်နီၤ ပကဘါထုကဖၣ်, ယဆ့ၣ်နီၤဆ့ၣ်နီၤ ပကသးဝံၣ်ယတၢ်မုၢ်လၢ်အခီၣ်ထံး, ဘၣ်တန့ၢ်လၢၤ ဘၣ်န့ၣ်တွံၢ်ယၤလီၤ, တဘျီဃီန့ၣ် ယသဒံလ့, ယသဒံလ့ဖဲန့ၣ် ယသးဟးထီၣ်ခံဘီ, ယသးဟးထီၣ်တဘီ တဘီ ယသဒံလ့တဘီတဘီ ယသးဟးထီၣ်ဘၣ် ယသးဃုလီၤကျဲ, ယတဲတၢ်မိၣ်အ့ၣ်သးလံ တၢ်မိၣ်ဆံးယသးလံ, ယတဲဒ်န့ၣ်ဘၣ်, ယသဒံလ့ဖဲန့ၣ်အဆၢကတီၢ်န့ၣ် ကစၢ်ယွၤဒုးထံၣ်ဝဲယၤလံာ်မူဘၣ်နီၤ, လံာ်မူယဲၢ်ဘ့ၣ် ယဲၢ်ဘ့ၣ်, ဘၣ်ပှၤတဂၤန့ၣ် ယဆိၣ်ဂ့ၤစါပတုကွဲးလီၤပတုတခါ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 ဘၣ်န့ၣ်, ပှၤတဂၤတဲယၤ နဲနတၢ်တဘ့ၣ်ဃီအသးစံၣ်ဘ့ၣ် အသးစံၣ်တဘ့ၣ်ဒီး, ယဲယဆိၣ်ဂ့ၤစါ ယလဲၤဘၣ်ယကွၢ်ဒ်အ့ တၢ်တဘ့ၣ်ကွဲးလီၤ စးထီၣ်လၢရိဖီခိၣ်တုၤလၢ အဖီလာ်န့ၣ် ကွဲးလီၤတၢ်တခါတခါကတံၢ်လီၤကွဲး မနုၤမနုၤဒ်တသ့ၣ်ညါ, ဘၣ်ယလဲၤဂီၤ ယကွၢ်တံၢ်ဘၣ် အဝဲခီဃာ်မး တပျၢ်လၢၤယၤဘၣ်, ဘၣ်သနာ်က့လၢအဝဲတပာ်ကၢ်ဒီးအိၣ်ဝဲဒၣ် ကွဲးလီၤသးတဝာ်သၢဘ့ၣ် မ့မ့ၢ်လၢတဝာ် အဝဲတဘ့ၣ်န့ၣ် တကွဲးလီၤသးနီတစဲးကိးဘၣ်, ဘၣ်လၢလီၢ်ခံဘၣ် ယအိၣ်ဆူၣ်ချ့ထီၣ် က့ၤတစဲးတစဲးဘၣ်နီၤ ယအိၣ်ဆူၣ်ချ့ထီၣ်ဘၣ်, ယသးဟးထီၣ်ခံဘီဝံၤဘၣ် ယသ့ၣ် ယသးန့ၣ်တဟး တၢ်လၢပှၤကညီတဂၤ အသးမ့ၢ်ဟးထီၣ်တဘီတဘီတဘီ မ့ၢ်လၢမၤသးကတၢၢ်ဘၣ်နီၤ, ယသးဟးထီၣ်ခံဘီဝံၤဘၣ် ယတဲ လၢယသးကဝံၤတဲ ကစၢ်ဧၢ ယဒီပုၢ်ဝဲၢ်အိၣ်ဒ်လိာ်, ယတဲဒ်န့ၣ်ဘၣ်ဖျါဒ်သိး ယသဒံအီၤပျၢ်လဲၣ်ဘၣ်နီၤ, ပျၢ်လဲၣ်တဲ့ခါကျတော့ ယတဲ ယယီၤမး ယဆဲန့ၢ်ယၤကသံၣ်ဖီလာ်ဆိဆဲန့ၣ်ဘၣ် ဝဲပျံၤတၢ်, လဲၤကိးဝဲဒၣ်ဆ့ခါသရၣ်မုၣ်, သရၣ်မုၣ်လၢ ဟဲဘၣ်ပျံၤတၢ်တဲလဲၤလၢဆ့ယိၤဘၣ်, ပဝဲန့ၣ် ပတလဲၤလၢ ပမ့ၢ်လဲၤလၢ တီသံၣ်ခိၣ်ဘၣ်ဒုဒီး ကချ့ကစဲ ပလဲၤလၢပျံၤသူဆ့ယိၤဘၣ် ပျံၤသူဆ့ယိၤမနၤခီကသံၣ်သရၣ်တိၢ်ဘၣ်, ပာ်ယၤဖဲန့ၣ်ဒီတနၤဘၣ် ပယီၤတဲ မဖျ့သ့ဒၣ်ဖျ့ကိးဒၣ်ဘၣ်နီၤ, ဘၣ်သနာ်က့ ယတပာ်ဒံးပာ်ကမၣ်မနုၤမနုၤဘၣ် ဘၣ်တၢ်ခဲလၢာ်တၢ်ဟဲလၢယွၤဘၣ်နီၤ ယသ့ၣ်ညါဘၣ်လၢဒ်န့ၣ် ဘၣ်ဒုဒီး ယအိၣ်ဆူၣ်ချ့ထီၣ်က့ၤ တစဲးဘၣ် ယတဲကစၢ်ယွၤ ကျွန်မ နောက်ထပ်တစ်ကြိမ် ပြန်ပြီးတော့ အသက်ရှင်ပြီး ဘုရားသခင်အတွက်ပဲ ပေါ့နော် ယတဲဒ်န့ၣ်ဘၣ် ကစၢ်ယွၤဘျုးဘၣ်နီၤ, ယနီၢ်ခိဒုမ့ၢ်ဂံၢ်စၢ်ဘၣ်တၢ် ဘၣ်ဃးလၢယသးဒု အသဟီၣ်ဒု ဆူၣ်ထီၣ်ဆူၣ်ထီၣ်ဘၣ် ယထံၣ်ဘၣ်ဒ်န့ၣ်, ဘၣ်ဒုဒီး ပတဲလၢကစၢ်ယွၤဘျုးဘၣ်နီၤ, လၢလီၢ်ခံဘၣ် ယတဲပျးယသူငယ်ချင်းရၢ ဝံၤဒီးယဒီပုၢ်ဝဲၢ်ရၢဘၣ် ယဝဲၢ်မုၣ်တဂၤန့ၣ်, လၢပတဲလၢ ပအိၣ်ဒီပုၢ်ဝဲၢ်န့ၣ် ပအိၣ်ဒၣ်ခံဂၤလီၤ ဘၣ်ဒုဒီး ပဝဲၢ်မုၣ်န့ၣ် အဝဲညီနုၢ်ဘၣ်နီၤ, ပတဲလၢ ခိတြီတၢ်ဆိၣ်ဂ့ၤကျဲ ပတဲဒ်န့ၣ်သ့ဘၣ်နီၤ, ဘၣ်ယတဲပျးဝဲတဲ ဟဲနတဲတၢ်တဘ့ၣ်မ့ၢ်ဒၣ်ယတၢ်လီၤ, အတကွဲးဃာ်သးတဘ့ၣ်ဒု မ့ၢ်စ့ၢ်ကီးယတၢ်လီၤ, စးထီၣ်ဖဲန့ၣ်ဘၣ် အဝဲဂုာ်ဆူၣ်ဖျိဆူၣ် ဘါက့ၤယွၤ ဖးက့ၤလံာ်စီဆှံ ဟးမၤလိက့ၤလံာ်စီဆှံဘၣ်နီၤ, ပထံၣ်ဘၣ်ဒ်န့ၣ် ဒီးပတဲလၢ တၢ်ခဲလၢာ်ခဲဆ့န့ၣ် ပကဘၣ်မၤဒၣ်တၢ်ဂံၢ်ဆူၣ်ဘါဆူၣ်လၢယွၤ, ဘၣ်ဒုဒီးယဖးက့ၤလံာ်စီဆှံဘၣ်နီၤ, ယဖးအါထီၣ်လံာ်စီဆှံ ယပာ်စီဆှံအါထီၣ် ယသးဝံၣ်တတၢၢ်ဘၣ် ဟီၣ်ခိၣ်တၢ်သူၣ်လီသးကွံန့ၣ် လၢယသးကံၢ်ပတူးနီတခါထဲတမံၤလၢ ယသးအိၣ်မူတၢ်ဘၣ်ကစၢ်ယွၤအသး ယကဘၣ် ပတဲလၢ ဝိနည်းရိတ်သိမ်းမယ်ပေါ့နော်, ဒီးပတဲလၢ ကစၢ်ယွၤအဘျုးအဖှိၣ်လၢလ့ၤဖၠါယၤဝံၤလီၢ်ခံ ပရိတ်သိမ်းန့ၣ် ဝိနည်းတဖျၢၣ်မးတကးနီၤ, ပတဲလၢ မိသားစု ဃုဖျၢၣ်ဘၣ် ပတဲဒ်န့ၣ်သ့ဘၣ်နီၤ, ဒ်န့ၣ်ဘၣ် မၤနုၤကလီၤလီၤလးလး မၤနုၤက တဟါနုၤကလီၤလီၤလး ယလဲၤလၢပျ့ၤဂၤ ယဝဲၢ်မုၣ်န့ၣ် အတဲအိၣ်တဆူၣ်ဒီး သွေးတိုးထီၣ်န့ၣ် တလီၤလၢၤနီတဘျီဘၣ်ဒဲးဘၣ်, ယတဲအီၤ အဝဲသ့ၣ်ဆၢယဘၣ်လဲၤဟ့ၣ်ဂံၢ်ဘါ ဘၣ်ယၤတၢ်, ဘၣ်ဒုဒီးယလဲၤဘၣ်နီၤ, ယလဲၤဘၣ်ယတဲပျးအီၤဒ်သိးပဝဲလၢညါကၢၢ်ခီၣ်လၢ ပတဂံၢ်ဆူၣ်ဘါဆူၣ်လၢယွၤအပူၤဘၣ်, ဒ်ပတသ့ၣ်ညါတၢ်ဒိၣ်ဒိၣ်ဘၣ်နီၤ, ပအါကိးဒၣ်ကစၢ်ယွၤမၤသး ပအါကိးကစၢ်ယွၤတဝာ် ပအါကိးကသံၣ်ဖီၣ်တဝာ်ဘၣ်နီၤ, ဘၣ်ယလဲၤတဲပျးဒ်န့ၣ်တန့ၣ် ဒ်လဲၣ်ဒ်လဲၣ်န့ၣ် တၢ်ခဲလၢာ်မ့တမ့ၢ်လၢယွၤန့ၣ် တသ့လ့ၤတက့ၤဘၣ်ဘၣ်နီၤ, ကစၢ်ယ့ၣ်ၡူးခရံာ်ဒိးပျၢ်သးလၢသ့ၣ်ဖျၢၣ်ထူဆူညါ အတၢ်ဆၢကတီၢ်န့ၣ် မ့ၢ်လၢတၢ်ကမၤဘျါတၢ်ဆူးတၢ်ဆါန့ၣ် နအါဘျီပှၤတနီၤ အတၢ်ဆူးတၢ်ဆါမ့ၢ်ဘျါဒီး အထးခိၣ်ဒုးတဲလၢကစၢ်ယွၤအဂီၢ်လီၤ, နမ့ၢ်သ့ၣ်ညါကစၢ်ယွၤဒီး အိၣ်မူလၢကစၢ်ယွၤအဂီၢ်မး, အဲလိုမျိုးတော့ တအါက့ၤဆိဘၣ်မးနီၤ, ဆိုတော့ ယတဲပျးအီၤနံၤလါ, ဘၣ်ဒီးယဘါထုကဖၣ်န့ၢ်အတၢ်ဝံၤဒီးယစံၣ်အီၤ ဝံၤဒီးယဆဲးန့ၢ်အီၤကသံၣ်ဖီၣ်, ဘီအဂီၤတဂီၤခီန့ၣ် ပထိးက့ၤဘီအသွံၣ်ပီၤဆံးမးဘီနီၤ, အိၣ်ဆူၣ်အိၣ်ချ့က့ၤဘီ ဘီယတဲပျးအီၤ, နဘၣ် အဝဲဒၣ်ဘၣ်ဒိဘၣ်ထံးကဖးကစီဒီး မၤဖျါဒ်သိးတသ့ၣ်ညါနံၤလါအါမး, ပှၤခရံာ်ဖိခဲခဲအံၤ တတီၤမ့ၢ်မ့ၢ်အတသ့ၣ်ညါနံၤလါ, တကဲထီၣ်ကၢ်လၢလၢကစၢ်ယ့ၣ်ၡူးခရံာ် အတၢ်ဆဲးတီၤန့ၣ် ဝဲပတၢ်ဆါန့ၣ်ဘျါလံ ပဘၣ်ကၠွ့ကၠီၤတၢ်လံ, နမ့ၢ်ကၠွ့ကၠီၤယံာ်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 ဒီးဟါမၢ်လီၤန့ၣ်, ဒ်န့ၣ်စ့ၢ်မ့ၢ် တၢ်ဒ်သိးသရၣ်ဒိၣ်တဲဘျီတဲပူတဘျီတၢ်လဲၤလၢနဲၣ်ငါကၢ်, ပှၤတဂၤ အဝဲရူလံာ်စီဆှံအမ့ၢ်ဖးလံာ်စီဆှံတၢ်သံကွၢ်နကဲ နတၢ်အိၣ်ဖှိၣ်ဖဲလဲၣ် အတဲလၢ မုၣ်ကီၤလံၢ်အသ့တီၤ, မုၣ်ကီၤလံၢ်အသ့တီၤမး မ့ၢ်မးထဲဝဲပကဲကစၢ်ခရံာ်အသ့တီၤဒီး ဒ်ထဲမကါဒ်ထဲကဲပဘၣ်မၤလီၤမ့ၢ်နီၤ, အိၣ်အသးဒ်န့ၣ် ဘၣ်ယဟဲက့ၤ ပဟဲက့ၤလၢကျဲဘီဒုဒီး ယလဲၤဘၣ်ယတီၣ်ထီၣ်ပျါလၢယဟံၣ်န့ၣ် ပှၤတမှံၤအိၣ်ဒ်န့ၣ်ဒ်န့ၣ်ဘၣ်နီၤ, အဘၣ်အဝဲဟ့ၣ်လီၤဝဲယၤ ဟုသးတထၢၣ် ယဖိဒိၣ်ခွါဟ့ၣ်လီၤယၤတထၢၣ် ပလဲၤလၢ သိဘ့ဆဲးကးန့ၣ် ဘၣ်ပဟဲက့ၤတုၤတဝာ်ဘီ ဆဲးကးတခါတကျၢၤသး, တကျၢၤသးမ့ၢ် ယတလီၤမၢ်လၢန့ၣ်တဖၣ် တကျၢၤသးဘီ ကစၢ်ယွၤန့ၣ်မၤတၢ်သ့လၢအလီၢ်ခံပှၤဟဲလွံၢ်ဂၤ, ပှၤဟဲလၢဆဲးကၢၤလွံၢ်ဂၤဘီ ထုးထီၣ်စၢၤက့ၤန့ၢ်က့ၤ ပပဒ့ခွါအဆဲးကးဘီ ကဲထီၣ်ပလဲၤတၢ် ဟဲက့ၤတုၤလၢကဘီ ယဟဲက့ၤတုၤလၢကျဲဟီ ပှၤတဂၤ အဝဲအဆဲးတဘျုးကွဲးလီၤအမံၤလၢအီၣ်မ့ၢ်သူၣ်, ဘီတဘျီန့ၣ် ယဲအံၤထးခိၣ်လၢအခဲအံၤမ့ၢ် ယဲတၢ်လၢယၤန့ၣ် ယသူၣ်ချ့ယသးချ့လၢ အိၣ်ပတဲတၢ်အါမံၤအါမံၤဘၣ်နီၤ, ဒ်န့ၣ် နိသွဲၣ်ဆၣ်သွဲၣ် ပဘၣ်တဲဒ်န့ၣ် မၤကတကိးပသရၣ်ဒိၣ်လဲၤသိၣ်လိတၢ်မး, ဘၣ်ယၤယဲတၢ်မ့ၢ်အိၣ်လၢယသးကံၢ်ပူၤနီၤ, ယအိၣ်တသ့ ယတဲပျါခဲလၢာ်ခဲဆ့ တၢ်ဂ့ၤတၢ်အၢဘၣ်နီၤ, ဖယါမကၠဲဒဲးဟး ဖယါကၠဲတၢ်လၢ ယတဲပျါခဲလၢာ်ခဲဆ့ မတၤဂ့ၤမတၤ ယမ့ၢ်ထံၣ်ပှၤတဂၤတဂၤဂ့ၤမး, ယသူၣ်ခုသးခုဒီး ယအဲၣ်ဒိးတဲပျါလၢ အဒိၣ်ကတၢၢ်လၢတၢ်ဂ့ၢ် တၢ်ဂ့ၢ်ဘဲဂၤဘၣ်နီၤ, ဒီးယတဲပျါသရၣ်လၢသရၣ်လၢအခဲအံၤယတဲလီၤယသး, ယဲယတဲလီၤ ယတဲစ့ၢ်ကီးမုၣ်ကီၤလံၢ်မး, ယတဲအခဲအံၤန့ၣ် ယကဲထီၣ်အီၣ်မ့ၢ်စီၤသူၣ်လံဘၣ်နီၤ, 55 နံၣ် ယကဘူးပှဲၤလံနီၤ, ယမ့ၢ်ကွၢ်က့ၤ ယတၢ်အိၣ်မူ တဆီလီၤဘၣ်နီၤ, ထီဘိယမ့ၢ်ပှၤတဂၤလၢဒုးတၢ်ဒီးတၢ်အၢတၢ်သီဒီး ယမၤနၢၤစ့ၢ်ကီးတၢ်တဘျီဘၣ်တဘျီတုၤလၢခဲအံၤဘၣ်နီၤ, ယတဲတၢ်ဝဲအံၤဒုး ပှၤမတၤမးတသ့ၣ်ညါ မုၣ်ကီၤလံၢ်သ့ၣ်ညါ ကစၢ်ယွၤလၢသ့ၣ်ညါ ယကစၢ်လၢသ့ၣ်ညါ, ယတဲပျါသရၣ်ဒိၣ်ဒ်န့ၣ်ဘၣ်, ယတဲပျါဒ်န့ၣ်ဘၣ်, ယမ့ၢ်အိၣ်န့ၣ် အခီပညီယဲန့ၣ် မၤတၢ်တခီဖျိလၢမုၣ်ကီၤလံၢ်န့ၣ် လီၢ်လံၤအီၣ်လီၢ်ပှၤဟီၣ်ခိၣ်ဖိန့ၣ် ဖျါတယတစ့ၢ်နးအီၤဘၣ်. ဆိဒီးပဝဲပဒုးစ့ၢ်ကီးန့ၣ် ပကဘၣ်ဒုးဒၣ်မုၣ်ကီၤလံၢ် ပတဘၣ်ဒုးတၢ်ဂုၤဂၤဘၣ်, ပဘၣ်ဒုးဒၣ်မုၣ်ကီၤလံၢ် ယနၢ်ပၢၢ်ဒ်န့ၣ် ဘၣ်ယဟဲက့ၤဘၣ် ဆဲးဖိတဖျၢၣ်ကွဲးလီၤအသးလၢ အီၣ်မ့ၢ်စီၤသူၣ်ဒီး အီၣ်မ့ၢ်စီၤသူၣ်ဟဲ တဲဆဲးလၢယတၢ်ပာ်သူၣ်ပာ်သး ယတဲအ့ ကမၤလၢအီၣ်မ့ၢ်စီၤသူၣ် ယဟဲက့ၤယံာ်ယိယံာ်ယိဒ်လၢ ယသးကံၢ်ပူၤ ဟဲက့ၤတုၤလၢကဘီ, ဟဲက့ၤတုၤလၢကဘီ ပဒ့ခွါဒုးနီၢ်ဆဲးကးကယီကယီ ကးဖးဒိၣ်တခိၣ်, ကးဖးဒိၣ်တခိၣ် အက့ၤက့ၤက့ၤ အခံန့ၣ် ပဲာ်သးဘိ တီၢ်ဝဲဒၣ်ယပဒ့ခွါဆဲးကုၢ်, တီၢ်ဝဲဒၣ်ယပဒ့ခွါဆဲးကုၢ် ဒီးဘၣ်ဃီဆဲးကုၢ်န့ၣ် ကစၢ်ယွၤမၤတၢ်သ့ဒိၣ်မး, ဆဲးကုၢ်တခိၣ်လဲၤအိၣ်ကတီၢ်လၢအိၣ်တဒဲဖဲန့ၣ်, အိၣ်တဒဲဖဲန့ၣ် ဘၣ်ဒုဒီးယပဒ့ခွါတဘၣ်မနုၤ ယဲကဒီးယခးထံတၢ် ဝံၤယထိဝဲထီၣ်တၢ်ဘၣ် ယထိပှ့ၤထံထီၣ်ထဲအသွံၣ်လီၤ. ဘၣ်ယစးကွၢ်ယမဲာ်ဒီးပိာ်လံဧါ ပိာ်လံဧါဘၣ် တပိာ် ကစၢ်ယွၤအဘျုးအဖှိၣ်တပိာ်ဘၣ် ဆဲးထံယက့ၤလၢဆ့ခါ ယက့ၤလၢဆ့ခါဘၣ် ယဆဲးကသံၣ်ဖီၣ်ကသီဖီၣ်ဖဲန့ၣ်ဝံၤ ဘၣ်ယဟဲက့ၤတုၤဘၣ် ယတဲယပဒ့မုၣ်နီၢ်ဝ့စၢ် ပကစံးဘျုးယွၤလီၤ. ဘၣ်ယတဲပျးအီၤတၢ်ဂ့ၢ်တၢ်ကျိၤဘၣ် ပစံးဘျုးယွၤဝံၤ ဟါခီ ယမံဘၣ်ဒုဒီး ယသ့ၣ်ညါတၢ်တဂီၤညါအံၤ ပှၤဒုးတၢ်အီၣ်ဘါထုကဖၣ် ယဘၣ်ဟဲဘၣ်ဒုးတၢ်အီၣ်ဘါထုကဖၣ် ယမံန့ၣ် ကစၢ်ယွၤဒုးမံမုာ်ပတဲယၤန့ၣ် ဒုးမံမုာ်ပတဲယၤ ဘၣ်ယမံမံယဖုထံန့ၣ် အါ ယကွၢ်ယဲၢ်နၤတခီလံအီၤ ဘၣ်ယမၤရဲၣ်ရဲၣ်ရဲၣ် ဘၣ်ယဟဲ ယဟဲပနီၤ ဘၣ်ဒုဒီး ယသ့ၣ်ညါလၢတၢ်ဝဲန့ၣ် တၢ်ဟဲလၢကစၢ်ယွၤပနီၤ ယတပာ်သူၣ်ပာ်သးလၢသရၣ်ဒိၣ်ကဟ့ၣ်ယၤတၢ်ဆၢတၢ်ကတီၢ်ဒံးဘၣ် တၢ်ခဲလၢာ်တၢ်ဟဲလၢကစၢ်ယွၤန့ၣ် ပအၢၣ်လီၤပဝဲသ့စ့ၢ်ကီးနီၤ ဒီးခဲလၢာ်ခဲဆ့ပဘၣ်အိၣ်မူစ့ၢ်ကီးလၢ ယွၤလၤကပီၤမ့ၢ်ဒၣ်ယွၤတၢ်တိာ်စ့ၢ်ကီး ယနၢ်ပၢၢ်ဒ် ဘၣ်ယကစၢ်လၢယသူၣ်လီၤဆီလီၤယသးဒ်န့ၣ်စ့ၢ်ကီး ဘၣ်ယွၤဖိယွၤလံၤကိးဒ်နီၢ်ဂၤဒဲးန့ၣ် တၢ်တိာ်ဝဲအံၤမ့ၢ်ကစၢ်ယွၤတၢ်တိာ် အသီတခါန့ၣ် လၢညါကုခီန့ၣ် ပတဲပထံကီၢ်အဂီၢ် ပတဘါဘၣ်ယွၤကဲၣ်ဆိးလၢပထံကီၢ်ပှၤကလုာ်အဂီၢ် ပခိၣ်ပနၢ်အဂီၢ်န့ၣ် အဝဲအံၤမ့ၢ်စ့ၢ်ကီး ပတၢ်လီၤတူာ်အဒိၣ်အယတၢ်လီၤတူာ်လီၤကာ်မး ယတဘါပူယွၤလၢ ပဒိၣ်ပပှၢ်လၢပတဲအပၢထံအီၣ်ကီၢ်လၢကီၢ်ပယီၤနီၢ် ယဘါဒၣ်လၢယထံကီၢ်ပှၤကလုာ်အဂီၢ်လီၤနီၤ. အဒ်န့ၣ် အခဲအံၤမး ယနီၢ်ဒါ ယသ့ၣ်ညါလီၤအီၤ ကစၢ်ယ့ၣ်ၡူးခရံာ် ဒိးပျၢ်အသးလၢသ့ၣ်ဘျၢၣ်ထူၣ်စုညါအလိၤန့ၣ်ဒီး ပှၤကိးဂၤဒဲးကဘၣ်က့ၤတုၤဆူအအိၣ်န့ၣ် တၢ်တမံၤန့ၣ် ပှၤခရံာ်ဖိသ့ၣ်ညါကိးဂၤဒဲးဘၣ်နီၤ. ယနီၢ်ကစၢ်စဲ ယသ့ၣ်ညါ ယသ့ၣ်ညါစ့ၢ်ကီး ယတဘါထုကဖၣ်ဘူးတၢ် ဖးယအိၣ်လၢ 54 န့ၣ်မး ယဝၤန့ၣ်လၢ 55 န့ၣ်မး တၢ်ကဲထီၣ်အသးတဆီတဆီဘၣ် တဆီတဆီဘၣ် ပဝဲသ့ၣ်ဆၢ ပဘၣ်ဆှၢက့ၤစ့ၢ်ကီး ယွၤဖိယွၤလံၤနီၤ. ကစၢ်ယွၤတ့လီၤပာ်လီၤပှၤကိးကလုာ်ဒဲး ပဘၣ်က့ၤဆှၢက့ၤယွၤဖိယွၤလံၤန့ၣ် မ့ၢ်ပှၤခရံာ်ဖိအမူဒါ တၢ်ဂ့ၢ်ဝဲအံၤ ပှၤခရံာ်ဖိန့ၣ် သ့ၣ်ညါဆိကတၢၢ်ဝဲ ပဘၣ်ဆှၢက့ၤ မ့ၢ်ဒၣ်ပမူပဒါဘၣ်နီၤ. ဘၣ်ဒုဒီးယဲယခဲအံၤယတၢ်တိာ် ယမ့ၢ်ဟးလၢဖဲလဲၣ် ယမ့ၢ်ထံၣ်မတၤမတၤ သးစီဆှံမ့ၢ်တဲယၤလၢ တဲပျးလၢကစၢ်ယွၤကလုၢ်ကထါဒီး ယတဲပျးဝံၤဘၣ် ယတဲကစၢ်ယွၤ ယတဲပျးဝံၤလံအိၣ်တ့ၢ်ရၢဒုးမၤလီၤနီၤ. ဒ်န့ၣ်ဒုးအိၣ်လၢယတၢ်အိၣ်မူပူၤ ဒီးမ့ၢ်ဒၣ်ဒ်န့ၣ်လီၤ တၢ်ဘျုးတၢ်ဖှိၣ်. မ်ယွၤဆိၣ်ဂ့ၤကလုၢ်ကထါ ဆိၣ်ဂ့ၤက့ၤပှၤကိးဒံးဒဲး. ပဘၣ်ဟံးန့ၢ်တၢ်မၤလိတၢ်ဂံၢ်တၢ်ဘါလၢပညါစၢ်ရူအါမးလီၤ. ဒီးယကွၢ်က့ၤအဝဲဒၣ်အတၢ်အိၣ်မူဒီးလၢလံာ်စီဆှံပူၤပှၤမၤနၢၤတၢ်သ့ၣ်တဖၣ်, မ့ၢ်ကွၢ်ဒီးစီၤပီလူးန့ၣ် အဝဲဒၣ်မ့ၢ်ဒၣ်ပှၤတဂၤလၢအိၣ်ဒီးတၢ်ဂံၢ်စၢ်ဘါစၢ်အါမး, ဘၣ်ဆၣ်ပထံၣ်ဘၣ် မ့ၢ်ပှၤလၢအကွဲးဝဲဒၣ်လံာ်စီဆှံ 13 ကတြူၢ်ဒၣ်လဲာ် ကစၢ်ယွၤသူအီၤလီၤ. ပမ့ၢ်ကွၢ်ဝဲဒ်သိးစီၤစဃဲၤ အဂံၢ်စၢ်ဘါစၢ်အါမး လၢနီၢ်ခိက့ၢ်ဂီၤ ပထံၣ်ဘၣ်စ့ၢ်ကီးဝဲဒၣ် လၢကစၢ်ယွၤတဲဝဲဒၣ်တၢ်အုၣ်က့ၤခီၣ်က့ၤတုၤလၢနဟံၣ်လံ. အဃိန့ၣ်တနံၤညါအံၤ ပညါစၢ်ရူမ့ၢ်ကွၢ်လၢနီၢ်ခိဒုးဟးဒၣ်ကလံၤဒိအီၤတပၤ, ဘၣ်ဆၣ်ဖဲပမၤလိကစၢ်ကလုၢ်ကထါတဘျီဂ့ၤတဘျီဂ့ၤန့ၣ် ဘၣ်ဃးဒီးနီၢ်သးအကံၢ်အလဲန့ၣ် အဝဲဒၣ်ပဘၣ်ဟ့ၣ်ခီဟ့ၣ်နီၤလိာ်ပသးထီဘိအဃိန့ၣ် ယဘၣ်ဟံးန့ၢ်တၢ်မၤလိ လၢအဝဲသ့ၣ်တဖၣ်အိၣ်ထီဘိလီၤအဃိ တနံၤအံၤသးခု လၢတနံၤအံၤအဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤ ပသဒံလ့ ဒီးပဝန်ခံဝဲဒၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ အပူၤန့ၣ် မုၣ်ကီၤလံၢ်နုာ်လီၤမၤတၢ်ညီညီဖိလီၤအဃိန့ၣ် ကမၤကၢၣ် လၢတၢ်မၤလိလၢခံကတၢၢ်စ့ၢ်ကီး ပဝဲသ့ၣ်တဖၣ် ပသးအိၣ်မၤလိဝဲဒၣ်တၢ်ဂ့ၢ်တခါအံၤစ့ၢ်ကီးန့ၣ်လီၤ. အဃိန့ၣ် တနံၤအံၤပစံးဘျုးကစၢ်ယွၤလီၤ. လၢတၢ်ယွၤမၤတၢ်အဒိၣ်လၢပဝဲသ့ၣ်တဖၣ်ပဂီၢ်ခဲလၢာ်ခဲဆ့န့ၣ်လီၤ. ပစံးဘျုးကစၢ်ယွၤလၢ ဂီၤထၢၣ်သၢတၢ်ဘူၣ်တၢ်ဘါဝံၤဒီးက့ၤ morning devotion န့ၣ်လီၤ. ဒီးပဝဲသ့ၣ်တဖၣ် ဂီၤခီတၢ်ဘါမ့ၢ်ဝံၤန့ၣ် ပအိၣ်ဒီးတၢ်မၤလိကစၢ်ယွၤကလုၢ်ကထါ လၢအမ့ၢ်ဒၣ် တ့သရၣ်ဒိၣ်ရှ့သး အဝဲဒၣ်ဒ်မၤကၢၣ်တနွံတဂၤပတဲဃာ်လီၤ. သးကဟဲဝဲလီၤနာ်က့ မၤကၢၣ်တနွံ တၢ်ရဲၣ်တၢ်ကျဲၤအိၣ်အဃိသတးန့ၣ် ပသုးက့ၤအီၤလၢခံနွံတနွံန့ၣ်လီၤ. လၢနွံတနွံန့ၣ်လီၤ. အဃိပစံးဘျုးဘၣ်အဝဲဟဲတုၤလံ. ပဘါထုကဖၣ်စံးဘျုးက့ၤယွၤဝံၤဒီး ပကလဲၤလၢတၢ်မၤလိကစၢ်အကလုၢ်ကထါန့ၣ်လီၤ. ယွၤပကစၢ်ဧၢ, တနံၤညါအံၤ နကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤလီၤ. လၢ morning devotion ပအိၣ်ဒီးတၢ်ရဲၣ်တၢ်ကျဲၤ ဒ်သိးပဆှၢဃာ်အီၤန့ၣ် မ့ၢ်ဒၣ်ပှၤလၢကဟ့ၣ်ဂံၢ်ဘါပှၤပသရၣ်ဟ့ၣ်သါလီၤ. ဘၣ်ဆၣ်ကစၢ်သးဘိယွၤဧၢ တဂီၤညါအံၤ ပထံၣ်ဘၣ်လၢကစၢ်ယွၤကတဲာ်ကတီၤန့ၢ်ပှၤခီဖျိလၢပညါသရၣ်မုၣ်စၢ်ရူ လၢအဝဲဒၣ်အိၣ်တဲာ်ကတီၤသးထီဘိဒီးသူၣ်ဆူၣ်သးဆူၣ်အဃိသတးန့ၣ် တနံၤညါအံၤ ကစၢ်ယွၤအဲၣ်ဒိးသိၣ်လိပှၤ အိၣ်ဒီးတၢ်သူၣ်ဆူၣ်သးဆူၣ် လၢတၢ်ဒုၣ်တၢ်အီၣ်အံၤအပူၤ အိၣ်ဒီးတၢ်မဲာ်စီလံလၢ် လၢတၢ်ကွၢ်တၢ်ဆူကစၢ်ယွၤအအိၣ် ကစၢ်ယွၤကအဲၣ်ဒိးဒုးသ့ၣ်နီၣ်ထီၣ်ပှၤတၢ်အံၤအဃိ အဝဲဒၣ်ပာ်လီၤန့ၢ်က့ၤပှၤတၢ်ရဲၣ်တၢ်ကျဲၤအံၤစ့ၢ်ကီးန့ၣ်လီၤ. အဃိပဆၢဂ့ၤဘၣ်အီၤ ကမၤလၤကပီၤနၤဆူညါ ကကဲထီၣ်ဘၣ်ဒ်မ့ၣ်အူထူၣ်တထူၣ် လၢကလံၤမၤတံာ်တာ်ဝံၤလီၢ်ခံ သးသမူဃုဖျၢၣ် အဝဲဒိးန့ၢ်က့ၤဝဲအသိးန့ၣ် ကမၤန့ၢ်ဒံးဝဲဒၣ်အါန့ၢ်ဒံးလီၤဒီးကစၢ်ကသူအီၤ, ဒီးတကးဒံးဘၣ် တနံၤအံၤပဝဲလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးအံၤန့ၣ် ပကမ့ၢ်ဖိသ့ၣ်တဖၣ်လၢတနံၤအံၤ မၤနၢၤတၢ်ဒ်ကစၢ်အကလုၢ်ကထါအသိး, ပှၤလၢအမ့ၢ်ယွၤအဖိန့ၣ် မၤနၢၤဟီၣ်ခိၣ်လီၤ. တၢ်မၤနၢၤလၢအမၤနၢၤန့ၣ် မ့ၢ်လၢတၢ်စူၢ်တၢ်နာ်အဃိလီၤ. အဃိတနံၤအံၤပအိၣ်လၢကစၢ်အမဲာ်ညါ, ပှၤလၢအအဲၣ်ပှၤညိကွံာ်တၢ်ခဲလၢာ်ဒီး အဲၣ်ပှၤလၢတၢ်အဲၣ်ထူယိာ်တဂၤအံၤ ပတၢ်အဲၣ်တီ ပှၤလၢအဲၣ်ဆိပှၤ, မ့ၢ်ပကစၢ်, မ့ၢ်ပပၢ်, မ့ၢ်တၢ်အုၣ်က့ၤခီၣ်က့ၤတဂၤအံၤမဲာ်ညါန့ၣ်, ပကအိၣ်လၢတၢ်သူၣ်ပိၢ်သးဝးဒ်တနံၤညါအံၤ ပအိၣ်လၢပှၤလၢပအဲၣ်အီၤတဂၤအသိး, ပကသးစၢၢ်ဆၢဒီးရ့လိာ်ဒီးအီၤ, ထုးကွံာ်န့ၢ်ပှၤကယဲၢ်မ့ၢ်သးဒံဝ့ၤဝီၤသ့ၣ်တဖၣ် ဒီးပမ့ၢ်ဖိသ့ၣ်တဖၣ် လၢမုၢ်မၤလၤကပီၤနၤန့ၣ်တက့ၢ်. ကစၢ်သးဘိယွၤ ပစံးဘျုးနၤလၢတၢ်ခဲလၢာ်လီၤ. ဆိၣ်ဂ့ၤယွၤပှၤမုၣ်ကိးဂၤဒဲး, တနံၤအံၤတၢ်ဝံတၢ်ယိး တၢ်ကီတၢ်ဆူၣ် တၢ်ကီတၢ်ခဲ တၢ်တြီမၤတံာ်တာ် တၢ်ကၢၣ်တၢ်ကျူ သ့ၣ်တဖၣ်လၢအိၣ်ဒီးပှၤခဲလၢာ် ထံၣ်ကွံာ်န့ၢ်ပှၤ ဒီးတနံၤအံၤတူၢ်လိာ်ပှၤ ဒ်နမ့ၢ်ပှၤဖိလၢမ့ၢ်ဝဲဒၣ်ကစၢ်တၢ်ပှ့ၤက့ၤပဝဲသ့ၣ်တဖၣ်ဒီး ဖှူပှၤခီဖျိလၢခရံာ်အံၤန့ၣ် ပကသ့ၣ်ညါလီၤက့ၤပသး, ဒီးသနၢၣ်ကိးသနၢၣ်ဒဲး, တနံၤညါအံၤ ပဝဲသ့ၣ်တဖၣ်လၢပကမၤလၤကပီၤကစၢ်ယွၤအံၤန့ၣ်, ပကထံၣ်ဒ်မ့ၢ်ဒၣ်တၢ်ခွဲးတၢ်ယာ်ဖးဒိၣ်တခါလၢကစၢ်ယွၤဆိၣ်ဂ့ၤပှၤ ပၢပၢၤပှၤလၢနလၤနကပီၤ, ဒုးလၢဒုးပှဲၤပှၤလၢကစၢ်တၢ်မ့ၢ်တၢ်, ဒီးတနံၤညါအံၤကတိၤတၢ်ဒီးယွၤအပှၤမုၣ်သ့ၣ်တဖၣ်, ခီဖျိလၢပှၤနစၤရ့းဖိယ့ၣ်ၡူးခရံာ်မံၤ ဘါထုကဖၣ်စံးဘျုးနၤ, အးလီၤတၢ်လၢလၢပှဲၤပှဲၤလၢပှၤနစၤရ့းဖိယ့ၣ်ၡူးခရံာ်လၢအၢၣ်လီၤတၢ်ဒီးပှၤသုမ့ၢ်ဘါထုကဖၣ်လၢယမံၤန့ၣ်, ယကဒိကနၣ်အဃိ ခီဖျိလၢခရံာ်ကစၢ်သးဘိယ့ၣ်ၡူးမံၤ ဘါထုကဖၣ်စံးဘျုးနၤ အးလီၤတၢ်ခဲလၢာ်လၢယွၤအလၤကပီၤပူၤ, ခီဖျိခရံာ်မံၤလီၤတၢ်အဲၣ်ပာ်မူစီဆှံယွၤဧၢ, အၤမ့ၣ်. ကဲ, ပကွဲမုာ်ဝဲဒၣ်ပတံၤသရၣ်ၡ့သး လၢအဝဲဒၣ်ကဟ့ၣ်ခီဟ့ၣ်နီၤပှၤ ဘၣ်ဃးဒီးတနံၤညါအံၤ တၢ်မၤလိကစၢ်ကလုၢ်ကထါ လၢပတၢ်အိၣ်လၢကစၢ်ယွၤအမဲာ်ညါန့ၣ်လီၤ. အဝဲစ့ၢ်ကီး ပထံၣ်ဘၣ်မ့ၢ်ပှၤတဂၤလၢ မ့ၢ်ပှၤလၢမၤချုးသးထီဘိလၢကစၢ်ယွၤအဂီၢ်လီၤ. ဘၣ်လဲၤဘၣ်က့ၤလီၤ. ဘၣ်ဆၣ်တနံၤညါအံၤ အဝဲဒၣ်ဟ့ၣ်ပှၤတၢ်ဆၢကတီၢ် လၢပကဟံးန့ၢ်သကိးကစၢ်အကလုၢ်ကထါလၢဂီၤဂီၤဆၢကတီၢ်အံၤန့ၣ်အဃိန့ၣ်, ခဲအံၤပဟ့ၣ်လီၤတၢ်ဆၢကတီၢ်လၢပတံၤသရၣ်ၡ့သး လၢအဝဲဒၣ်ကတိၤတၢ်ဒီးပှၤ ဒ်ကစၢ်ယွၤကလုၢ်ကထါနဲၣ်ပှၤအသိး, ဒီးပဝဲသ့ၣ်တဖၣ်ဒ်နၢ်ဟူတိၢ်န့ၢ်မူထွဲလီၤ. မ့ၢ်ဝဲဒၣ် တၢ်လၢပဝဲသ့ၣ်တဖၣ်ကစၢ်ယွၤအဂီၢ်, တၢ်လၢပမၤအီၤသ့လၢပတၢ်အိၣ်မူအခံအဆိကတၢၢ်ဒ်မ့ၢ်ဒၣ်နၢ်ဟူ, တိၢ်န့ၢ်, တိၢ်န့ၢ်ဒီးတုၤလၢပဟးထီၣ်ဘၣ်မ့ၢ်ဒၣ်တၢ်မူထွဲအီၤန့ၣ်လီၤ. တနံၤညါအံၤန့ၣ် ပစံးဘျုးက့ၤကစၢ်ယွၤ လၢဟ့ၣ်ပှၤတၢ်ဆၢကတီၢ်လၢလၢပှဲၤပှဲၤ လၢပကန့ၢ်သးတၢ်ဂံၢ်တၢ်ဘါဒီးပကအိၣ်မူထွဲခီဖျိလၢတၢ်မၤလိကစၢ်ယွၤအကလုၢ်ကထါလီၤ. မဟါကၢၣ်တနွံ သရၣ်ဒိၣ်တဲယၤ, ဘၣ်ဆၣ်ယတၢ်ဆိကမိၣ်အိၣ်ဒၣ်တမံၤ, ညီနုၢ်ပဆီၣ်တံၢ်သီခရံာ်တၢ်အိၣ်ဖှိၣ်န့ၣ် မၤဒုၣ်တၢ်အီၣ်န့ၣ် လါထီၣ်ခီနွံနွံလီၤ. အဝဲသ့ၣ်မၤဝဲခံနွံ, တလါခံဘျီန့ၣ် ယတသ့ၣ်ညါထွဲဘၣ်. ဒီးယဆိကမိၣ်ဒၣ် အဝဲတဲဆူပာ်စၢၤယၤ လါခီနွံနွံမုၢ်ယဲၢ်နံၤန့ၣ် အဝဲန့ၣ် ဘၣ်သ့ၣ် ဒီးဖဲန့ၣ် တိုင်းမှူးချအီၤန့ၣ် ပကရၢၢ်တၢ်ဘါယွၤအတရူးဒီး မုၢ်ယဲၢ်နံၤဂီၤခီန့ၣ် ယလဲၤဆူ တိုင်းမှူးချ ဒီးအဝဲလၢကိးယၤ ဟဲ ယဆိသးလံကံတနွံ ဃးဝံသးစူၤယၤတစဲး, ဒီးတနံၤညါအံၤန့ၣ် ဃ့ဝံသးစူၤလိာ်ပသး ဒီးယလီၤတူာ်လီၤကာ်အဃိလီၤ. တနံၤညါအံၤန့ၣ် ပကမၤလိကစၢ်ယွၤအကလုၢ်ကထါ အတံကး လံာ်လူၤကၣ်အဆၢဒိၣ် 19 အဆၢဖိ 11 တုၤလၢ 26 ပကဖးသကိးကိးဒံဂၤန့ၣ် ပှၤလၢအလံာ်စီဆှံ တၢ်မၤလိလံာ်ပှၤကိးန့ၣ် အလံာ်စီဆှံကပၤနီၤ. အဃိဒီး လံာ်လူၤကၣ်အဆၢဒိၣ် 19 အဆၢဖိ 11 ပတုၤလၢ 26 ပကဖးသကိးကယီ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 ကိးဂၤဒဲးနီၤ, အတူၢ်တကွၢ်. ကဲန့ၣ်လံဧါ, လံာ်လူၤကၣ်အဆၢဒိၣ် 19 အဆၢဖိ 11 တုၤလၢ 26 ပကဖးသကိး. ဒီးတုၤပှၤနၢ်ဟူတၢ်န့ၣ်တဖၣ်ဒီး မ့ၢ်အအိၣ်ဘူးဒီးယရူၤၡလ့ၣ်ဒီး, ပှၤဆိကမိၣ်လၢယွၤအဘီအမုၢ်ကအိၣ်ထီၣ်တကီၢ်ခါသတးဒီး, ပာ်တၢ်ဒိဒီးစံးဝဲဒၣ်, မတၤတဂၤပဒိၣ်တဂၤလဲၤဆူထံယံၤကီၢ်ယံၤ, ဒ်သိးကမၤန့ၢ်က့ၤအဘီအမုၢ်, ဒီးဟဲက့ၤကဒါက့ၤလီၤ. ဒီးကိးအခ့အပှၤအကျါ 12 ဂၤ, ဒီးဟ့ၣ်လီၤအီၤလၢစ့ 12 မနၤ, ဒီးစံးဘၣ်အီၤ, ကၤတၢ်တုၤလီၤလၢယဟဲက့ၤတက့ၢ်. ဘၣ်ဆၣ်ဒီး ထံဖိကီၢ်ဖိတဖၣ်လၢသးဟ့အီၤ, ဒီးမၢကလုာ်တဖၣ်လၢပိာ်အခံ, ဒီးစံးဝဲဒၣ်, အဝဲတဂၤအံၤကဲစီၤပၤလၢပဖီခိၣ် ပသးတအိၣ်ဘၣ်လီၤ. ဒီးတၢ်မၤအသးလၢအမၤတၢ်ဘီမုၢ်ဝံၤဒီး, ဟဲက့ၤကဒါက့ၤဝဲ, ဒီးပှၤကိးက့ၤတၢ်အခ့အပှၤဟ့ၣ်လီၤအီၤစ့တဖၣ်, ဒ်သိးအကသ့ၣ်ညါလၢ ပှၤတဂၤဒီးတဂၤအါထီၣ်အတၢ်ဆံးအါဆံးအါအဂ့ၢ်န့ၣ်လီၤ. ဒီးအခီၣ်ထံးတဂၤဟဲဃီၤဒီးစံးဝဲဒၣ်, ကစၢ်ဧၢ, တမနၤန့ၣ် အါထီၣ်က့ၤ 12 မနၤလံ. ဒီးစံးဘၣ်ကုၢ်လၢအဂ့ၤတဂၤဧၢ, မ့ၢ်နမၤနကလုၢ်တီလၢတၢ်စှၤအကိာ်ပူၤ, ဒီးအိၣ်ဝဲလၢဝ့ၢ်ဆံဆၢခိၣ်အဖီခိၣ်န့ၣ်တက့ၢ်. ဒီးပှၤခံဂၤတဂၤဟဲဃီၤဝဲဒၣ်, ကစၢ်ဧၢ, စ့တမနၤန့ၣ် န့ၢ်အါစ့ယမနၤလံ, ဒီးစံးကီးအီၤ, နဲဒၣ်အံၤ အိၣ်လၢဝ့ၢ်ယၢၤဝ့ၢ်အဖီခိၣ်န့ၣ်တက့ၢ်. ဒီးအဂၤတဂၤဟဲဃီဒီးစံးဝဲဒၣ်, ကစၢ်ဧၢ, ကွၢ်, နစ့တမနၤန့ၣ် ယပာ်လၢတၢ်ဘူၣ်တၢ်တြီၤအပူၤန့ၣ်တက့ၢ်. အဂ့ၢ်ဒ်အံၤ, ယပျံၤနၤလီၤ. အဂ့ၢ်ဒ်အံၤ, နမ့ၢ်ပှၤအကီ, ဒီးတၢ်လၢနတပာ်န့ၣ် နဟံးန့ၢ်က့ၤနဲ, ဒီးတၢ်လၢနတဖှံဘၣ်န့ၣ် နကုာ်နဲလီၤ. ဒီးစံးဘၣ်အီၤ, ကုၢ်လၢအအၢတဂၤဧၢ, ယကစံၣ်ညီၣ်ဃာ်နၤလၢနထးခိၣ်ဒၣ်နဲလီၤ. နသ့ၣ်ညါလၢယမ့ၢ်ပှၤအကီ, ဒီးပှၤလၢအတပာ်ဘၣ်တၢ်န့ၣ် ယဟံးန့ၢ်က့ၤယဲ, ဒီးတၢ်လၢယတဖှံဘၣ်န့ၣ် ယကုာ်ယဲလီၤ. မၤသးဒ်န့ၣ်ဒီး တုၤယက့ၤဒီး, ဒ်သိးယကန့ၢ်ယစ့ဒီးအအ့ၣ်န့ၣ်, ဘၣ်မနုၤလၢနတဒုးလိၣ်လီၤတၢ်န့ၣ်လဲၣ်. ဒီးစံးဘၣ်ပှၤဆၢထၢၣ်လၢအဃၢၤတဂၤန့ၣ်, ဟံးန့ၢ်စ့တမနၤ, ဒီးဟ့ၣ်လီၤလၢပှၤလၢအိၣ်ဒီးစ့ဆံဆဲၣ်မနၤတဂၤန့ၣ်တက့ၢ်. ဒီးအဝဲဒၣ်စံးဘၣ်အီၤ, ကစၢ်ဧၢ, အဝဲဒၣ်န့ၣ်အစ့အိၣ်ဝဲဒၣ်ဆံဆဲၣ်မနၤလံ. အဂ့ၢ်ဒ်အံၤ, ယစံးဘၣ်သု, ခဲအံၤပှၤလၢအအိၣ်ဝဲန့ၣ် တၢ်ကဟ့ၣ်လီၤတၢ်လီၤ. ဒီးပှၤလၢအတအိၣ်ဘၣ်န့ၣ် ဖဲအအိၣ်ဝဲဒီးတၢ်ကဟံးထီၣ်ကွံာ်န့ၢ်အီၤလီၤ. ပဃ့ဘါထုကဖၣ်. ပပၢ်စီဆှံသးဘိကစၢ်ယွၤဧၢ, နမူနဲလီၤ. ဒ်နအိၣ်ဒီးနတၢ်တိာ်ကျဲၤလၢပဂီၢ်အသိး, နဃုထၢထီၣ်ပှၤဒ်နဖိသ့ၣ်တဖၣ်, ဒီးနမၤလၤမၤကပီၤပှၤလီၤ. ကယဲၢ်တၢ်လၢအလိၣ်ဒီးပှၤတမံၤဘၣ်တမံၤစဲလၢပတၢ်အိၣ်မူန့ၣ် ဒ်နလၤနကပီၤဒီးနတၢ်ထူးတၢ်တီၤန့ၣ် နကတဲာ်ကတီၤသုးကျဲၤတၢ်လၢပဂီၢ်တဆိကတီၢ်နီတဘျီဘၣ်. တနံၤညါအံၤန့ၣ် ပဂဲၤဆၢထၢၣ်ဘၣ်လၢနဘျုးနဖှိၣ်အဃိဒီး ပစံးထီၣ်ပတြၢၤက့ၤနၤလီၤ. တၢ်ဘျုးတၢ်ဖှိၣ်ဒိၣ်ကတၢၢ်ဒီးနမၤဘၣ်ပှၤန့ၣ် မ့ၢ်ပဘူၣ်ထီၣ်ဘါထီၣ်ဘၣ်နတၢ်သဘျ့, တကးဒံးဘၣ်အမဲာ်ညါန့ၣ် ပမၤလိန့ၢ်ဘၣ်နကလုၢ်ကထါသ့ၣ်တဖၣ်ကိးအကတီၢ် ပစံးဘျုးက့ၤနၤလီၤ. တနံၤညါအံၤ ကတိၤတၢ်ဒီးနဖိနလံၤသ့ၣ်တဖၣ်လၢနနီၢ်ကစၢ်ဒၣ်နဲ, မ့မ့ၢ်သုနကနၢ်ပှဲၤဒံးတၢ်အပီးအလီအသိးတက့ၢ်. ယွၤသးစီဆှံကစၢ်ဧၢ, စံၣ်ညီၣ်ပၢဘၣ်နဖိနလံၤတဖၣ်တဂၤဝဲတၢ်အသူၣ်ကံၢ်အသးလဲ, ကစၢ်ယွၤအကလုၢ်ကထါလၢအဝဲသ့ၣ်တဖၣ်ကနၢ်ဟူဝဲတနံၤညါအံၤန့ၣ် နကသိၣ်လိအဝဲသ့ၣ်, နကဒုးနၢ်ပၢၢ်အဝဲသ့ၣ်, ဒီးအဝဲသ့ၣ်ကအိၣ်မူဝဲဒၣ်လီၤတံၢ်လီၤဆဲး ခီဖျိနတၢ်သိၣ်လိမၤစၢၤအဃိန့ၣ်မၤစၢၤတက့ၢ်. ဆိၣ်ဂ့ၤနကလုၢ်ကထါ, ဆိပခဲလၢာ်, ထဲလၢယ့ၣ်ၡူးအမံၤပဃ့စံးဘျုးပပၢ်ယွၤအိၣ်လၢမူခိၣ်တဂၤဧၢ, အၤမ့ၣ်. ယတဲတလီၢ်လီၢ်တလီၢ်လီၢ်, တနံၤညါအံၤန့ၣ် ပအိၣ်မူဘၣ်ခီဖျိကစၢ်ယွၤအဃိလီၤ. တနံၤညါအံၤန့ၣ် ပအီၣ်ဘၣ်အီဘၣ် ပလဲၤက့ၤ ပဖံးပမၤ ပဟူးပဂဲၤဒီးတၢ်လၢပဒိးန့ၢ်ဘၣ် တၢ်လၢပပၢဘၣ်အီၤခဲလၢာ်ခဲဆ့န့ၣ် အိၣ်ထဲကစၢ်ယွၤအတၢ်သူၣ်အိၣ်သးအိၣ် အတၢ်သူၣ်ကညီၤသးကညီၤ အတၢ်ကတဲာ်ကတီၤန့ၢ်ပှၤလီၤ. အဃိဒီးပှၤကတၢၢ်စံး ကျေးဇူးတော်မှတပါ အခြားသောမင်္ဂလာသည် မရှိပါ။ တနံၤညါအံၤန့ၣ် ပအိၣ်မူလၢယွၤအဃိဒီး ပကဘၣ်မ့ၢ်ဖိသ့ၣ်တဖၣ်လၢသ့ၣ်ညါဆၢက့ၤတၢ်ဘျုးတၢ်ဖှိၣ် ဒီနေ့ ကျွန်တော်တို့ ဘုရားပေးတဲ့ အသက်နဲ့ အသက်ရှင်တာ၊ ဘုရားသခင်ရဲ့ သနားခြင်း၊ ကရုဏာနဲ့ ကျေးဇူးပြုသောကြောင့်သာ ကျွန်တော်တို့ ဒီနေ့ ဝင်ထွက်သွားလာ စားသုံးရတဲ့ အခွင့် အလုံးစုံက ကျေးဇူးတော်သက်သက်ပဲ. ပဝဲကစၢ်အဖိအလံၤသ့ၣ်တဖၣ်န့ၣ် ပကဘၣ်အိၣ်ဒီးတၢ်ဆီၣ်လီၤပသး, ပကဘၣ်အိၣ်ဒီးပတၢ်ပာ်သးဒ်န့ၣ်, ပကဘၣ်အိၣ်ဒီးပတၢ်ထံၣ်ဒ်န့ၣ်. တနံၤညါအံၤန့ၣ် ပမ့ၢ်ကစၢ်ယွၤအဖိအလံၤသ့ၣ်တဖၣ်ဘၣ်ဆၣ်သနာ် လၢကစၢ်ယွၤအဖိအလံၤအကျါန့ၣ် ပှၤအိၣ်ဝဲဒၣ်ခံကလုာ်, ပှၤတၢတကလုာ်န့ၣ် အတၢ်အိၣ်မူတနံၤညါအံၤ တၢ်လၢအဝဲဒၣ်အိၣ်ဒီးအီၤ ဒီးတၢ်မူအသး တနံၤညါအံၤ အဝဲဒၣ်အတၢ်အိၣ်မူအကတီၢ်ဝဲန့ၣ်န့ၣ် သ့ၣ်ညါနၢ်ပၢၢ်ဝဲဒၣ်လီၤတံၢ်လီၤဆဲးလၢ မ့ၢ်ဒၣ်ကစၢ်ယွၤအဘျုးအဖှိၣ်လီၤ. အဃိဒီး ဒ်ကစၢ်ယွၤဒိးန့ၢ်ဘၣ်ကစၢ်ယွၤအဘျုးအသိးန့ၣ် ပှၤတၢတကလုာ် ပကက့ၤဖးလၢဟံၣ်လီၤ. နၤအံၤကဟ့ၣ်ဒၣ်လံာ်စီဆှံအဆၢဖိလီၤ. က့ၤဖးလၢဟံၣ်, ဒီးကစၢ်ယွၤအသးစီဆှံကသိၣ်လိပှၤ. ထါစံးထီၣ်ပတြၢၤအုၣ် 116 အဆၢဖိ 12 န့ၣ် တဲဝဲဒ်အံၤ, ယကဟ့ၣ်ကၣ်ယွၤလၢအမၤဂ့ၤယၤတဂၤလၢတၢ်ခဲလၢာ်အဃိန့ၣ် လၢမနုၤတမံၤလဲၣ်. ပှၤတဂၤလၢအဒိးန့ၢ်ဘၣ်ယွၤအဘျုး, ဒီးသ့ၣ်ညါဆၢက့ၤယွၤအဘျုး, သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်တဂၤ အတၢ်ဆိကမိၣ် ဒီးအတၢ်သံကွၢ်န့ၣ် ကစၢ်ယွၤလၢအမၤဂ့ၤယၤတဂၤအဂီၢ်န့ၣ် ယကဘၣ်ဟ့ၣ်ဆၢက့ၤတၢ်မနုၤလဲၣ်. အဝဲန့ၣ်ပှၤလၢအသ့ၣ်ညါဆၢက့ၤ တၢ်ဘျုးတၢ်ဖှိၣ်တဂၤအတၢ်ပာ်သး ပှၤခံကလုာ်တကလုာ် ဖျါဝဲဒၣ်ဖဲ လံာ်မၤလကံအဆၢဒိၣ် 3 အဆၢဖိ 14 တဲဝဲဒ်အံၤ, ပမၤကစၢ်ယွၤအတၢ်မၤ, ပတိၢ်န့ၢ်ကစၢ်ယွၤအတၢ်မၤလိာ်, ပအိၣ်ဒီးတၢ်သူၣ်အုးသးအုးလၢကစၢ်ယွၤအပူၤဘၣ်ဆၣ်သနာ်က့ဒီး အဘျုးအဖှိၣ်အိၣ်မနုၤလဲၣ်. တၢ်လၢပအဲၣ်ဒိးမၤလိန့ၣ် ပမၤယွၤအတၢ်မၤန့ၣ် အဘျုးအိၣ်မနုၤအိၣ်လဲၣ်. ပှၤတကလုာ်အံၤန့ၣ် ဒိးန့ၢ်ဘၣ်ကစၢ်ယွၤအဘျုး, ကစၢ်ယွၤမၤဂ့ၤဘၣ်အီၤထဲန့ၣ်ဘၣ်ဆၣ်သနာ်က့ဒီး အဝဲဒၣ်အတၢ်သံကွၢ်န့ၣ်စံးဝဲဒၣ်ဒ်အံၤ, ပမၤယွၤအတၢ်မၤန့ၣ် အဘျုးအိၣ်မနုၤလဲၣ်. တနံၤအံၤန့ၣ် ယဖိယလံၤ ပှၤလၢအမၤလိတၢ်ဖိသ့ၣ်တဖၣ်အံၤန့ၣ် ပကဆိကမိၣ်, ယမ့ၢ်ပှၤဒ်လဲၣ်တကလုာ်လဲၣ်. ပှၤအိၣ်ဝဲဒၣ်ခံကလုာ်, အီၣ်ယွၤအဘျုး, သ့ၣ်ညါကစၢ်. ပှၤခံကလုာ်တကလုာ်, အီၣ်ယွၤအဘျုး, ထီဒါကစၢ်. တနံၤညါအံၤန့ၣ် နၤဒီးယၤ, လၢပှၤခံကလုာ်အကျါန့ၣ် ပမ့ၢ်ပှၤဒ်လဲၣ်တကလုာ်လဲၣ်န့ၣ် ပကဆိကမိၣ်ထံလီၤက့ၤပသး ဒီးပကအိၣ်ဒီးသးဒ်ပှၤအခီၣ်ထံးတကလုာ်, ယကဟ့ၣ်ကၣ်ယွၤလၢ အမၤဂ့ၤယၤလၢတၢ်ခဲလၢာ်အဃိန့ၣ် လၢမနုၤတမံၤလဲၣ်န့ၣ် ကမ့ၢ်ပတၢ်သံကွၢ်, ကမ့ၢ်ပတၢ်ပာ်သူၣ်ပာ်သး, ကမ့ၢ်ပတၢ်ဆိကမိၣ်ဆိကမး. မဟါကတနွံ ယတဲတ့ၢ်တစဲး, လၢအဂုၢ်တလါမး ယတဲတ့ၢ်တစဲး, တနံၤညါန့ၣ် ကစၢ်ယွၤပာ်မူပှၤန့ၣ် အိၣ်ဒီးအတၢ်ကွၢ်စိသၢမံၤ, တၢတမံၤန့ၣ် ပကမ့ၢ်ဖိတဖၣ်လၢအမၤလၤကပီၤအီၤ, ခံမံၤတမံၤန့ၣ် ပကမ့ၢ်ဖိသ့ၣ်တဖၣ်လၢ အကဲထီၣ်တၢ်ကပီၤ, ဒီးသၢမံၤတမံၤန့ၣ် ပကမ့ၢ်ဖိသ့ၣ်တဖၣ်လၢကဲထီၣ်ကစၢ်ယွၤအပှၤအုၣ်အသး, ကစၢ်ယွၤပာ်မူပှၤန့ၣ် အိၣ်ဒီးအတၢ်ကွၢ်စိ, ဒီးဒ်န့ၣ်အသိးတနံၤညါအံၤန့ၣ် ကျွန်တော်တို့အဖို့ ဘုရားသခင်ထားတဲ့အကြံအစည်ကို ကျွန်တော်တို့နားလည်ဖို့လိုတယ်။ ပအိၣ်မူနီၢ်ခိတစိၢ်တလီၢ်အံၤန့ၣ် ဘုရားသခင်ရဲ့အလိုတော်သည် အဘယ်အရာဖြစ်သလဲဆိုတာကို အမြဲတမ်းသင်ယူတတ်တဲ့ သားသမီးတွေဖြစ်ဖို့လိုတယ်။ အဃိဒီးတနံၤညါအံၤန့ၣ် ကစၢ်ယွၤအတၢ်ဘၣ်သး လၢပကမၤလၤကပီၤအီၤ တၢၡမူၤအ့လးအဆၢဒိၣ် 2 30, ပှၤလၢအအဲၣ်ဒိးမၤလၤကပီၤယွၤဒီး ပှၤလၢအအဲၣ်ဒိးထီဒါယွၤသ့ၣ်တဖၣ်အတၢ်အိၣ်မူန့ၣ် ပထံၣ်ဘၣ်အီၤလီၤတံၢ်လီၤဆဲး. ဝံအ့လံအဖိခံဂၤ မ့ၢ်ပှၤသ့ၣ်တဖၣ်လၢကစၢ်ယွၤပာ်ထီၣ်ထီအီၤ, ကစၢ်ယွၤပာ်လုၢ်ပာ်ပှ့ၤအီၤ, မ့ၢ်ပှၤသ့ၣ်တဖၣ်လၢကစၢ်ယွၤဒုးလၤဒုးကပီၤအီၤ လၢပှၤအံၣ်စရ့လးဖိ ယွၤအပှၤဂီၢ်မုၢ်တဖၣ်အဖီခိၣ်န့ၣ် ကစၢ်ယွၤပာ်လၤကပီၤအထိး လၢပပှၤကညီ ပအထိး ဘၣ်ဆၣ်ဒီး ကစၢ်ယွၤပာ်အဝဲသ့ၣ်လၢပှၤလုၢ်တၢ်အဒိၣ်န့ၣ် ကစၢ်ယွၤအတၢ်တိာ်ကျဲၤအိၣ်လၢအဂီၢ်ဒ်လဲၣ်. ကစၢ်ယွၤအတၢ်ဘၣ်အသးဒ်လဲၣ်. အဝဲသ့ၣ်မူလၢ ယွၤအတၢ်လုၢ်စီဆှံဘၣ်ဆၣ်သနာ်က့ဒီး တဆိကမိၣ်ဃုနၢ်ပၢၢ်ဒီးသ့ၣ်ညါဝဲဘၣ်. သတးဒီးအဝဲသ့ၣ် ကဘၣ်မ့ၢ်ပှၤလၢအမၤလၤကပီၤကစၢ်ယွၤဘၣ်ဆၣ်ဒီး ကဲထီၣ်က့ၤပှၤလၢအထီဒါယွၤ, ဒီးပှၤလၢအထီဒါယွၤတဂၤအတၢ်အိၣ်မူအကတၢၢ် ဝဲကိးနဂၤဒီးပသ့ၣ်ညါပာ်ဆၢတဲာ်လံ. အဃိဒီး သ့ၣ်အဖိ ဘုရားသခင်ထားတဲ့အကြံအစည် သင်သိဖို့လိုတယ်။ လောကကြီးမှာ အသိ ဘုရားသခင်ရဲ့အလိုတော်သည် ဘယ်အရာဖြစ်သလဲဆိုတာ နေ့စဉ်နဲ့အမျှ သင်ယူတတ်ဖို့လိုတယ်။ အဝဲန့ၣ်ကစၢ်ယွၤအဖိအလံၤနၤဒီးယၤ တၢ်လၢပဘၣ်မၤလိ ဒီးခံမံၤတမံၤန့ၣ် ကစၢ်ယွၤပာ်မူပှၤလၢ ပကကဲထီၣ်တၢ်ကပီၤ, ဒီး ပအိၣ်ဒီးတၢ်ကပီၤ ပမ့မ့ၢ်ဒ်ကစၢ်ယွၤအတၢ်ဘၣ်သးအသိး, ပမ့မ့ၢ်ပှၤသ့ၣ်တဖၣ်လၢအကပီၤထီၣ်လၢကစၢ်ယွၤအဂီၢ်နီၢ်နီၢ်န့ၣ်, တၢ်ဘျုးတၢ်ဖှိၣ်လၢပကဒိးန့ၢ်ဘၣ်န့ၣ် လံာ်ယၡါယၤအဆၢဒိၣ် 60 အဆၢဖိ 1 တုၤလၢအကတၢၢ်န့ၣ် ဖး အဝဲန့ၣ် ပှၤလၢအကပီၤထီၣ်လၢယွၤအဂီၢ်တဖၣ်န့ၣ် တၢ်ဆိၣ်ဂ့ၤလၢအဝဲသ့ၣ်တဖၣ်ဒိးန့ၢ်ဘၣ်သးဝဲ က့ၤဖးလၢရှ့နၤ, ဒီးအဃိဒီး ပမ့မ့ၢ်ပှၤသ့ၣ်တဖၣ်လၢ အသးအိၣ်ကပီၤထီၣ်လၢကစၢ်ယွၤအဂီၢ်န့ၣ် ဟီၣ်ခိၣ်အံၤန့ၣ် တၢ်ဆိၣ်ဂ့ၤလၢပှၤလၢယွၤပာ်လီၤပာ်န့ၣ် မ့ၢ်တၢ်လၢတၢ်ပှဲၤ. အဃိဒီး ပမ့ၢ်သ့ၣ်ညါတၢ် ပှၤလၢအအဲၣ်ဒိးကပီၤထီၣ်သ့ၣ်တဖၣ်အဂီၢ်န့ၣ် တၢ်ဆိၣ်ဂ့ၤမ့ၢ်ဒ်န့ၣ်လီၤ. ပမ့ၢ်သ့ၣ်ညါဒီး ပကကပီၤထီၣ်လၢကစၢ်ယွၤအဂီၢ်န့ၣ် ပကအိၣ်ဒီးတၢ်သးခုန့ၣ်တဘိယူၢ်ဃီလီၤ. အဃိဒီးတနံၤညါအံၤန့ၣ် တၢ်ခံမံၤတမံၤန့ၣ် လံာ်ယၡါယၤအဆၢဒိၣ် 60 အဆၢဖိ 1, ဒ်ကစၢ်ယွၤဆၢမ့ၢ် ပဆၢလၢပမ့ၢ်တၢ်ကပီၤအသိး ပမ့ၢ်ကပီၤထီၣ်န့ၣ် လံာ်ယၡါယၤ 60 အဆၢဖိ 1 တုၤလၢအကတၢၢ်န့ၣ် ဖးအဝဲန့ၣ် သုတၢ်ဆိၣ်ဂ့ၤ ဒီးသၢမံၤတမံၤန့ၣ် ကစၢ်ယွၤဘၣ်အသး ပကကဲထီၣ်ကစၢ်ယွၤအပှၤအုၣ်အသး ဒီးဖိမုၣ်ကဲၣ်န့ၣ် လံာ်မၤလကံအဆၢဒိၣ် 3 အဆၢဖိ 14 န့ၣ် ပမၤကစၢ်ယွၤအတၢ်မၤန့ၣ် အဘျုးအီၤမနုၤလဲၣ်. ပှၤအံၣ်စရ့လးပသူကွၢ်ဝဲ ဒီးကစၢ်ယွၤတဲအဝဲသ့ၣ်ဒ်အံၤ, ဟဲက့ၤဆူယအိၣ်, ဒီးယကဟဲက့ၤဆူသုအိၣ်စ့ၢ်ကီး. ဒီးပှၤအံၣ်စရ့လးတဲဝဲဒ်အံၤ, ပကဟဲက့ၤဆူနအိၣ်ဒ်လဲၣ်. ပှၤအံၣ်စရ့လးဖိသ့ၣ်တဖၣ်န့ၣ် ကဟဲက့ၤဆူကစၢ်ယွၤအအိၣ် ကျဲဒၣ်မးတသ့ၣ်ညါဝဲလၢၤဘၣ်. မ့ၢ်ယွၤအဖိ မ့ၢ်ယွၤအပှၤဃုထၢဖိဘၣ်ဆၣ်သနာ်ဒီး အဝဲသ့ၣ်ဟးယံၤဒီးယွၤ, ကစၢ်ယွၤကိးက့ၤအီၤ ဟဲက့ၤဆူယအိၣ်, ဒီးယကဟဲက့ၤဆူသု, ပကဘၣ်ဟဲက့ၤဒ်လဲၣ်. တနံၤညါအံၤန့ၣ် ကစၢ်ယွၤအပှၤဃုထၢ, ကစၢ်ယွၤအဖိ လၢအကဟဲက့ၤဆူယွၤအအိၣ်တသ့ၣ်ညါကျဲသ့ၣ်တဖၣ်န့ၣ် အိၣ်ဝဲဒၣ်အါဘၣ်. အဝဲန့ၣ်တၢ်လၢ ပကဘၣ်မၤလိန့ၣ် ပမၤယွၤအတၢ်မၤန့ၣ် အဘျုးအိၣ်မနုၤလဲၣ်. ဘၣ်ဆၣ်ဒီးပကမၤလိသကိး မၤလကံအဆၢဒိၣ် 3 အဆၢဖိ 1 တုၤ 17 န့ၣ် ပှၤလၢအမၤယွၤအတၢ်မၤန့ၣ် အဘျုးအဖှိၣ်ဒ်လဲၣ်. ဒ်န့ၣ်အသိး 1 ကရံၣ်သူးအဆၢဒိၣ် 15, 58 ပှၤလၢအမၤယွၤအတၢ်မၤန့ၣ် တမၤဘၣ်ဝဲကလီကလီဘၣ်. အဆံနံၣ် အမူဒီးဆောင်ရခြင်းမဟုတ်ဘူး. ပှၤလၢအမၤယွၤအတၢ်မၤတဖၣ်န့ၣ် ယွၤကတဲာ်ကတီၤပာ်တၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ် လၢလၢပှဲၤပှဲၤ. တနံၤညါအံၤန့ၣ် ပဝဲကစၢ်ယွၤအဖိအလံၤလၢအမၤယွၤအတၢ်မၤသ့ၣ်တဖၣ် တၢ်လၢပဘၣ်နၢ်ပၢၢ် ပကလဲၤတပတီၢ်ဖိတပတီၢ်ဖိနီၤ, ပကလဲၤတကွင်းဖိတကွင်းဖိ, ဒီးတၢ်အဂၤတမံၤလၢပကမၤလိန့ၣ် ပကမၤကစၢ်ယွၤအတၢ်မၤလၢတၢ်ပာ်သးဒ်လဲၣ်. ပှၤကိးနီၢ်ဂၤဒဲးမၤယွၤအတၢ်မၤဘၣ်ဆၣ်သနာ်က့ဒီး တမၤယွၤအတၢ်မၤလၢအသူၣ်ကံၢ်အသးလဲအသးဒီဖျၢၣ်ညါန့ၣ်အိၣ်, ပယီၤအတၢ်အိၣ်ဒီး ရွက်ကြမ်းရေယူ, မၤဒိးမးကစၢ်ယွၤအတၢ်မၤကစီဒီ, ဘၣ်ဆၣ်သနာ်က့ဒီး တမ့ၢ်လၢသူၣ်လၢသး, တမ့ၢ်လၢအကံၢ်အလဲဘၣ်. တာဝန်အရ, အခြေအနေအရ အိၣ်ဒ်န့ၣ်. ဘၣ်ဆၣ်ဒီး တနံၤညါအံၤနၤဒီးယၤ ပမၤကစၢ်ယွၤအတၢ်မၤန့ၣ် ပကဘၣ်အိၣ်ဒီးတၢ်ပာ်သးဒ်လဲၣ်. တၢ်တၢတမံၤ, ပမၤယွၤအတၢ်မၤန့ၣ် မၤအီၤလၢတၢ်အဲၣ်အီၤနီၢ်နီၢ် ချစ်ခြင်း, ဘုရားကို ချစ်ခြင်းနှလုံးသားနဲ့ အမှုတော်ဆောင်ပါ. ခံမံၤတမံၤ, လၢတၢ်သ့ၣ်ညါဆၢက့ၤတၢ်ဘျုးတၢ်ဖှိၣ်, လၢတၢ်စံးဘျုးက့ၤယွၤ, ကျေးဇူးတင်ချီးမွမ်းခြင်းနှလုံးသားနဲ့ လုပ်ပါ. ဒီးတၢ်သၢမံၤတမံၤ, လၢတၢ်သးအိၣ်အဲၣ်မၤလၤကပီၤ, ဘုရားသခင်ကို ဂုဏ်ပြုခြင်းနှလုံးသားနဲ့ အလုပ်လုပ်ပါ. အဃိဒီးတနံၤညါအံၤန့ၣ် လၢကစၢ်ယွၤအတၢ်မၤအပူၤန့ၣ် ပကဘၣ်အိၣ်ဒီးပတၢ်ပာ်ပသးသၢမံၤ, မၤယွၤအတၢ်မၤလၢတၢ်အဲၣ်ယွၤ, မၤယွၤအတၢ်မၤလၢတၢ်စံးဘျုးက့ၤယွၤ, မၤကစၢ်ယွၤအတၢ်မၤလၢတၢ်အဲၣ်မၤလၤကပီၤက့ၤကစၢ်ယွၤ. ဒီးတနံၤညါအံၤန့ၣ် ယသးပ့ၤနီၣ်တစဲး, တနံၤညါအံၤန့ၣ် ပတၢ်မၤလိအခိၣ်တီန့ၣ်မ့ၢ်ဝဲဒၣ် တၢ်အခ့အပှၤ, တၢ်အခ့အပှၤ, မ့မ့ၢ်ပယီၤကျိာ်တဲဝဲလၢ အစေခံ, အစေခံတစ်ယောက်ရဲ့ ရှိသင့်တဲ့ စိတ်နဲ့သဘောထား. အဃိဒီး တနံၤညါအံၤန့ၣ် နၤဒီးယၤပဝဲကိးနီၢ်ဂၤဒဲး ပမ့ၢ်ကစၢ်ယွၤအဖိအလံၤသ့ၣ်တဖၣ်, ကစၢ်ယွၤပာ်လၤပာ်ကပီၤ ပာ်မူပှၤလၢပကမၤအတၢ်မၤ အစ သေခံဖို့ရာအတွက် ဘုရားက အသက်ရှင်ခွင့် ပေးထားခြင်းဖြစ်တယ်ဆို တၢ်လၢပကဘၣ်နၢ်ပၢၢ် မၤကအဖုစ့မုၢ်ဂီၤဟံၣ် ယတၢ်ကစီၣ်န့ၣ် ယတဲတစဲး ဘုရားရဲ့ အမှုတော်ကို ဆောင်တဲ့ ကျွန်တော်တို့ လူတစ်ယောက်က ကျွန်တော်တို့နဲ့ ထိတွေ့လိုက်သောအားဖြင့် ကျွန်တော်တို့ရဲ့ ခါးသီးတဲ့အရသာကို မခံစားသွားရစေနဲ့။ ကျွန်တော်တို့နဲ့ လူတစ်ယောက်က ထိတွေ့လိုက်သောအားဖြင့် ကျွန်တော်တို့ကြောင့် သူ နောင်တမရစေနဲ့။ တဘျီတဘျီ ပဆက်ဆံရေးလၢ ပှၤဂၤအဖီခိၣ် အထက်စီး ပဆိကမိၣ်ဒိၣ်လီၤပသး, ပထံၣ်ဒိၣ်လီၤပသး, ပဆိကမိၣ်လီၤ ပမ့ၢ်တၢ် သ့ၣ်ညါ ပတမ့ၢ်တၢ်နီတမံၤဘၣ်. အဃိဒီး တဘျီတဘျီ ပတၢ်ကတိၤ, ပတၢ်ဟူးတၢ်ဂဲၤ, ပတၢ်လဲၤက့ၤသ့ၣ်တဖၣ်န့ၣ် ပှၤလၢအဘၣ်ထွဲတဖၣ်န့ၣ် သူတို့ ခါးသီးခြင်းအရသာကို ခံစားသွားတယ်. တော်ပြီကွာ ဆိုပြီးတော့ နောင်တရသွားကြတယ်. ပသုတမ့ၢ်ပှၤဒ်သိးတဖၣ်တဂ့ၤ. တၢ်လၢယအဲၣ်ဒိးဟ့ၣ်ဂံၢ်ဟ့ၣ်ဘါန့ၣ် ကျွန်ုပ်တို့အားဖြင့် ယကတဲလၢ ယကညးတဲလၢပျဲကျါနီၤ, အါသၣ်န့ၣ် ကျွန်တော်တို့အားဖြင့် သူတစ်ပါးတို့သည် မနာကျင်စေနဲ့. ကျွန်ုပ်တို့အားဖြင့် သူတစ်ပါးတို့သည် စိတ်မနာရစေနဲ့. ကျွန်ုပ်တို့အားဖြင့် သူတစ်ပါးတို့သည် စိတ်မပျက်ရစေနဲ့. ကျွန်ုပ်တို့အားဖြင့် သူတစ်ပါးတို့သည် ဒုက္ခမရောက်ရစေနဲ့. ကျွန်ုပ်တို့အားဖြင့် သူတစ်ပါး ဘဝမပျက်ရစေနဲ့. ကျွန်တော်တို့အားဖြင့် သူတစ်ပါး သိက္ခာမကျရစေနဲ့. မၤက သရၣ်တဂၤ အပူၤကွံာ်သရၣ်တဂၤဆူယိာ်, အဝဲနီၢ်ကစၢ်ဒၣ်ဝဲန့ၣ် မၤကစၢ်ယွၤအတၢ်မၤအိၣ်အနံၣ်တဖၣ်အနံၣ်လံ. ဘၣ်ဆၣ်ဒီး သရၣ်တဂၤလဲၤဆူအိၣ်ဒီး အမှုတော်ဆောင်လို့မရတော့ဘူးတဲ့. မ့ၢ်ဝဲပမ့ၢ်ပှၤကညီအတၢ်အိၣ်ဖှိၣ်အဃိဒီး နကတူၢ်ပှၤကညီတဘၣ်အဃိဒီး ဆရာ အနားပေးလိုက်ပြီ. အရမ်းကြေကွဲၢ်လီၤ. အဃိဒီးတနံၤညါအံၤန့ၣ် ခီဖျိလၢနၤအဃိဒီး သူတစ်ပါးတွေ ဂုဏ်သိက္ခာမကျဆင်းရစေနဲ့. အဝဲန့ၣ်တၢ်လၢ ဒ်ပမ့ၢ်ကစၢ်ယွၤ အပှၤမၤသကိးတၢ်အစေခံတွေဖြစ်သောကြောင့် ဒါကို ကျွန်တော်တို့ အထူးသတိထားဖို့ရန်အတွက် လိုတယ်. မှတ်ထားမယ်နော်. ရေးမှတ်တယ်တော့ ရေးမှတ်ပေါ့နော်. ဦးနှောက်ထဲမှာ တစ်ခါတည်း ရိုက်တိုင်းတယ် ရိုက်ထည့်ပေါ့နော်. မစုံလင်တဲ့ ကျွန်တော်တို့ကို သူ့ရဲ့စုံလင်ခြင်းထဲကို ဆွဲခေါ်ပြီးတော့မှ သူ့ရဲ့ဘိသိက်နဲ့ ကျွန်တော်တို့ကို အသုံးပြုတာ. ကျွန်တော်တို့ ကိုးကွယ်သော ဘုရားသခင်က ကျွန်တော်တို့ကို ဆွဲခေါ်ပြီးတော့မှ စုံလင်စေတဲ့ ဘုရားဖြစ်တယ်. ကျွန်တော်တို့ စုံလင်လို့တော့ မဟုတ်ဘူးနော်. မစုံလင်တဲ့ ကျွန်တော် သူ့ရဲ့စုံလင်ခြင်းထဲကို မေတ္တာနဲ့ ဆွဲခေါ်ပြီးမှ သူ့ရဲ့ဘိသိက်နဲ့ ကျွန်တော်တို့ကို အသုံးပြုသောကြောင့် ဒီနေ့ ကျွန်တော်တို့ ရပ်တည်နိုင်တာ. ဝါကြွားစရာ အကြောင်းတစ်ခုမှတော့ မရှိဘူးနော်. နောက်တစ်ချက်, ဘုရားသခင်သည် စုံလင်သောသူကို ရွေးကောက်အသုံးပြုတဲ့ ဘုရားမဟုတ်ဘူး. ပြန်ပြောမယ်. ဘုရားသခင်သည် စုံလင်သောသူတို့ကို ရွေးကောက်၍ အသုံးပြုသော ဘုရားမဟုတ်ဘူး. ရွေးကောက်သောသူကို စုံလင်စေတဲ့ ဘုရားဖြစ်တယ်. အာမင်. တနံၤညါအံၤ တၢ်မၤလိန့ၣ် ယနာ်သပှၢ်ကတၢၢ်လၢ ကကဲထီၣ်တၢ်ဂံၢ်တၢ်ဘါလၢ ယွၤအပှၤမၤသကိးတၢ်သ့ၣ်တဖၣ်အဂီၢ်လီၤ. ဒ်န့ၣ်အသိး ဒ်ပမ့ၢ်ကစၢ်ယွၤအခ့အပှၤသ့ၣ်တဖၣ်အသိးန့ၣ် လူမြင်စေချင်သလို မမြင်နဲ့. ဘုရားသခင် မြင်စေချင်သလို မြင်တတ်ပါစေ. ဖိမုၣ်က ယဝဲၢ်မုၣ်ဟဲအုၣ်အသး, အဲၣ်ဒိးမၤကစၢ်ယွၤအတၢ်မၤကဆှီဒီး တထီၣ်ဘးလံ ဆီလူကၠိဘၣ် တဲဝဲဒ်န့ၣ်, လၢကစၢ်ယွၤအဘီအမုၢ်အတၢ်ဖံးတၢ်မၤ, ကျမ်းစာကျောင်း အောင်တယ် မအောင်တယ်ဆိုတာက အဓိကမကျဘူး. ကျွန်တော့်သား ဆရာတော်လည်း အရင်တစ်ခါ ကျွန်တော်ပြောတော့ သူနည်းနည်းလေး block ဖြစ်သွားတယ်. လံာ်ယိၤဟၣ်အဆၢဒိၣ် 14 အဆၢဖိ 12, ပှၤလၢအစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤဝဲကမၤတၢ်ဒိၣ်န့ၢ်အန့ၣ်တက့ၢ်. ပှၤလၢအစူၢ်န့ၣ် ပှၤလၢအစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဂၤလၢ်လၢ်, ဒ်ကစၢ်ယ့ၣ်ၡူးခရံာ်မၤတ့ၢ်အသိးန့ၣ် ကစၢ်ယ့ၣ်ၡူးခရံာ်မုၢ်လၢ်ဒီးကမၤတၢ်ဒိၣ်န့ၢ်အါန့ၢ် အဝဲဒၣ်မၤဝဲ. ကယဲၢ်ပှၤလၢအစူၢ်က့ၤနာ်က့ၤကစၢ်ခရံာ်တဂၤလၢ်လၢ်န့ၣ် ကစၢ်ယွၤဟ့ၣ်အီၤမူဒါတဘျီလၢကမၤယွၤအတၢ်မၤလီၤ. အဝဲန့ၣ် ယကတဲအါထီၣ်တစဲး, ယကတဲလၢပယီၤကလုာ်တစဲးန့ၣ်. ဘုရားသခင်ရဲ့ အမှုတော်များမှာ ဧဝံဂေလိလုပ်တဲ့အခါမှာ ကျမ်းတန်ကျောင်းအောင်ခြင်း မအောင်ခြင်းသည် အဓိကမကျဘူး။ ကျမ်းစာကျောင်းဆိုတာက ဘာလဲ။ ကျမ်းစာကျောင်းတက်ပြီဆိုလို့ရှိရင် လိုမနုၤလဲ။ အနည်းဆုံး အတော် 10 ဖျိ ဘာလိုလာပြီလဲ။ ပညာအရည်အချင်း။ ခံမံၤတမံၤန့ၣ် ဘွဲ့နံၣ်လဲၣ် 4 နှစ်။ ဆရာ master ဘွဲ့တက်လို့ရှိရင် 7 နှစ် ဟုတ်တယ်နော်။ အချိန်တွေပေးရပြီ။ တနံၤတနံၤ တၢ် ကျောင်းတက်စရိတ် ကျောင်းစရိတ် ဘယ်လောက်ကုန်လဲ။ 20 ဆိုတော့ 4 နှစ်ဆိုလို့ရှိရင် 80 တိုလီမူလို့ဆို 4 နှစ်အတောအတွင်းမှာ ဒီကျောင်းသားအတွက် သိန်း 100 တော့ကုန်ပြီသား။ ဘာကြောင့် ကျောင်းစာကျောင်းဖွင့်ထားတာလဲ။ ဘာကြောင့် အဲ့ဒီကျောင်းမှာ လာတက်တဲ့လူတွေက ပညာအရည်အချင်းလိုတယ်။ ပြီးတော့မှ ပေးဆပ်ရမယ့်အချိန်လိုတယ်။ ပြီးတော့မှ ငွေကြေးရင်းနှီးမှု ဘာကြောင့်လဲ။ ကျမ်းစာကျောင်းဆိုတာက အနာဂတ်ခေါင်းဆောင်တွေကို မွေးထုတ်သွန်သင်တဲ့ကျောင်းဖြစ်တယ်။ ကျမ်းစာကျောင်းမှာ ဆင်းလာတဲ့လူ တစ်ယောက်စီတိုင်းသည် အသင်းတော်မှာ အသင်းအုပ်ဆရာ ဟုတ်ပြီနော်။ အဲ့ဒါလေး ရှင်းထုတ်လိုက်တာနော်။ ကျမ်းစာကျောင်းဆိုတော့ အနာဂတ်သာသနာခေါင်းဆောင်တွေကို မွေးထုတ်တဲ့ကျောင်းဖြစ်တယ်။ ဆိုတော့ ဖဲက့ၤလံန့ၣ် တၢ်အိၣ်ဖှိၣ်သရၣ် မ့တမ့ၢ်အိၣ်ဘှံးနံၤတၢ်မၤလိသရၣ် မ့တမ့ၢ်သးစၢ်အတၢ်အိၣ်ဖှိၣ်သရၣ် မ့တမ့ၢ်ဒီး ဧဝံဂေလိနယ်မှာ အမှုတော်တပါးပါး ဆိုတော့ ကျမ်းစာကျောင်းက သာသနာခေါင်းဆောင်တွေကို မွေးထုတ်သွန်သင်နေတဲ့ကျောင်းဖြစ်တယ်။ မ့မ့ၢ် တၢ်သးခုကစီၣ်ကတော့ ပဝဲတၢ်အိၣ်ဖှိၣ်ဖိကိးဂၤဒဲး လုပ်ရမယ့်အလုပ်ဖြစ်တယ်။ ဟုတ်ပြီနော်။ အဝဲန့ၣ်တၢ်လၢပသ့ၣ်ညါ အဃိဒီး လၢကစၢ်ယွၤအတၢ်မူတၢ်လၢပလိၣ် ကါဒိၣ်ကတၢၢ်န့ၣ် တၢ် ကစၢ်ယွၤအကလုၢ်ကထါ, နမ့ၢ်တထီၣ်ဘၣ်လံာ်စီဆှံဘၣ်ဆၣ်သနာ် ဖးကစၢ်ယွၤအကလုၢ်ကထါကိးနံၤ ဆိကမိၣ်ကိးနံၤ, ခံမံၤတမံၤန့ၣ် ပျဲယွၤအသးစီဆှံသိၣ်လိနၤလီၤတံၢ်လီၤဆဲး. ဖဲနဖးကစၢ်ယွၤအကလုၢ်စီဆှံန့ၣ် ယွၤအသးစီဆှံမ့ၢ်သိၣ်လိနၤန့ၣ် တိၢ်နီၣ်ဖံးဃာ်ပိာ်ထွဲ ပမၤတၢ်သးခုကစီၣ်, ပှၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဂၤလၢ အသင်းသားတိုင်း သာသနာပြုရမယ်, ဧဝံဂေလိလုပ်ရမယ်. သရၣ်ဒိၣ် ဒေါက်တာ အောင်နိုင်ညို မ့ၢ်လဲၤဆူတၢ်အိၣ်ဖှိၣ်တဖုဘၣ်ဒီး ကဘၣ်မၤတၢ်သးခုကစီၣ်, တၢ်အိၣ်ဖှိၣ်ကဘၣ်မၤတၢ်သးခုကစီၣ်, အဝဲဒၣ်တဲဝဲဒၣ်အမြဲလီၤ. အဃိဒီး ပမၤတၢ်သးခုကစီၣ်တဲသ့ဒ်လဲၣ်. အဒိန့ၣ် ယဲယမ့ၢ်ကၠိသရၣ်တဂၤ, ယဲယဃုထၢန့ၣ် ကၠိသရၣ်အတၢ်မၤအဃိဒီး ယတထီၣ်ဘၣ်လံာ်စီဆှံကၠိဘၣ်, ဘၣ်ဆၣ်သနာ်က့ဒီး ယမၤတၢ်သးခုကစီၣ်သ့. အဖုသရၣ်ဒိၣ်စီၤမူ, ဖဲပအိၣ်လံာ်စီဆှံကၠိန့ၣ် မ့ၢ်ယအိၣ် 8 နံၣ်ညါ 2 နံၣ်တနံၣ်ညါ မးမးယယ အနံၣ် 40 နံၣ်နီၤ ယတသးပ့ၤနီၣ်နီတဘျီဘၣ်. အဝဲတဲဝဲဒ်အံၤ, မၤမိၢ်အတၢ်မၤန့ၣ် ဒုးကဲထီၣ်အီၤလၢယွၤအတၢ်မၤ. အၤမ့ၣ်. နၢ်ပၢၢ်ဧါ. မၤမိၢ်အတၢ်မၤန့ၣ် ဒုးကဲထီၣ်အီၤလၢယွၤအတၢ်မၤ. ယမ့ၢ်ကၠိသရၣ်တဂၤ, အဲ့ဒီကျောင်းဆရာတယောက်ဖြစ်တယ်။ အဲ့ဒီကျောင်းက ငါတို့ရဲ့သာသနာကွင်းပဲ။ ယမၤတၢ်လၢရူဂၤ, အဲ့ဒီရုံးဝန်းကျင်က ငါ့ရဲ့သာသနာကွင်းပဲ။ ပမၤတၢ်လၢစတိုဆိုင်ဧါ, အဲ့ဒီစတိုဆိုင် ငါတို့ရဲ့သာသနာကွင်းပဲ။ များများစားစား ပြောစရာမလိုဘူး။ မ်းစာလည်း အများကြီးတတ်စရာမလိုဘူး။ ကျွန်တော်တို့ပြောရမယ့်စကား ယေရှုသင့်ကိုချစ်တယ်။ ဒါလေးပဲ။ ယေရှုသင့်ကိုချစ်တယ်လို့ ပြောလိုက်တယ်မလား သန့်ရှင်းသောဝိညာဉ်တော်က ဆက်ပြီးတော့ အလုပ်လုပ်သွားလိမ့်မယ်။ အဃိဒီးတနံၤညါအံၤန့ၣ် မၤမူးအတၢ်မၤန့ၣ် ဒုးကဲထီၣ်အီၤလၢယွၤအတၢ်မၤ နမ့မ့ၢ်ကၠိသရၣ်ဘၣ်ဆၣ်သနာ်က့ဒီး ကၠိဝဲန့ၣ်ပာ်ဒ်အမ့ၢ်နတၢ်သးခုကစီၣ်အလီၢ်တခါအသိး, နမ့မ့ၢ်ပှၤမၤတၢ်လၢရူးဘၣ်ဆၣ်သနာ် ရူးဝဲန့ၣ်ပာ်ဒ်နမ့ၢ်နတၢ်သးခုကစီၣ်လီၤ. နမ့ၢ်မၤတၢ်လၢစတိသဲးမူစ့ၢ်ကီးန့ၣ် စတိသဲးန့ၣ်ပာ်ဒ်အမ့ၢ်နတၢ်သးခုကစီၣ်လီၤ. ဟ့ၣ်ဝံသးဖိမ့ၢ်ဂ့ၤ, တဲဘၣ်ကစီၣ်လၢယွၤအဲၣ်နၤ အဃိဒီး ဖဲလၢပအိၣ်တၢ်လီၢ်တတီၤဘၣ်တတီၤန့ၣ် မ့ၢ်လၢပတထီၣ်ဘၣ်လံာ်စီဆှံအဃိဒီး တဘၣ်သူၣ်အံၣ်သးဆံးတဂ့ၤ, တဘၣ်ထံၣ်ဆံးလီၤပသးတဂ့ၤ, အားမငယ်နဲ့. သင်တို့အတွက် လိုအပ်ဆုံးအရာက နှုတ်ကပတ်တော်ကို အစဉ်ဖတ်ရှုပြီးတော့မှ သန့်ရှင်းသောဝိညာဉ်တော်ရဲ့ လမ်းပြမှုကို ခံယူဖို့ဖြစ်တယ်။ လံာ်စီဆှံကၠိန့ၣ် မ့ၢ်ပှၤလၢကစၢ်ယွၤ အမှုတော်များမှာ အနာဂတ်ခေါင်းဆောင်တွေကို ပြုစုပျိုးထောင်သွန်သင်သောကျောင်းဖြစ်တယ်။ ဒီခေါင်းဆောင်တွေက အသင်းသားတွေနဲ့အတူလက်တွဲပြီးတော့မှ ဧဝံဂေလိလွှတ်ရမယ်။ ရိုးရိုးလေးပဲနော်။ အဲ့ဒါ ကျွန်တော်တို့ နှလုံးသွင်းဖို့လိုပါတယ်။ ဒီနေ့အသို့ ပမၤကစၢ်ယွၤအတၢ်ဖံးတၢ်မၤ ပှၤတနီၤနီၤန့ၣ် မၤကစၢ်ယွၤလဲၤထီၣ်လဲၤထီ, အကဲ ယဖိခွါသရၣ်ဒိၣ် သူနေရာလေးကလေ စဉ်ဆက်မပြတ် သူများတွေ စိတ်ဝင်စားသည်ဖြစ်စေ စိတ်ဝင်စားသည်ဖြစ်စေနော်။ ပှၤဟဲမ့ၢ်ဂ့ၤတဲမ့ၢ် သူလုပ်ရမယ့်အလုပ် သူလုပ်မယ် ဒါပဲ။ လၢကစၢ်ယွၤအတၢ်ဖံးတၢ်မၤတဘီ ဒ်ကစၢ်ယွၤန့ၣ်မၤ, ပှၤစိတ်ဝင်စားဝံၤတစိတ်ဝင်စားဂ့ၤ တၢ်လၢပဘၣ်မၤ ဒ်ကစၢ်ယွၤမၤ, ကစၢ်ယွၤကဆိၣ်ဂ့ၤအတၢ်ဖံးတၢ်မၤ ကစၢ်ယွၤကဆိၣ်ဂ့ၤနၤ. တနံၤညါအံၤန့ၣ် ပှၤလၢတနီၤနီၤမၤကစၢ်ယွၤအတၢ်ဖံးတၢ်မၤန့ၣ် ဒိၣ်ထီၣ်သွါထီၣ်အါထီၣ်လဲၤထီၣ်, အတနီၤနီၤကဒီးဒိၣ်ထီၣ်ဝဲတန့ၢ်ဘၣ်, အစံးပ့လံဖိန့ၣ် စံးပ့န့ၢ်လီၤ. ဘၣ်မနုၤအဃိလဲၣ်, ပှၤလၢအမၤကစၢ်ယွၤတၢ်လၢအလိၣ်ဒီးအီၤ, တၢ်လၢအကြၢးအိၣ်ဒီးလၢပှၤလၢ ဘယ်လိုပြောမလဲ, တၢ်ခ့တၢ်ပှၤတဂၤလၢတၢ်လၢအလိၣ်ဒီး အစေခံတစ်ယောက်ရဲ့ ရှိသင့်တဲ့အသက်တာ, နံပါတ် 1 တၢ်ကွၢ်စိ, ရူပါရုံ, နမၤကစၢ်ယွၤအတၢ်ဖံးတၢ်မၤ, တာဝန်ကျလို့သာ ဒီနေရာမှာနေနေတာ, ဘာရူပါရုံမှမရှိရင် ဘာမှဖြစ်လာမှာမဟုတ်ဘူး. ပှၤတၢ်အခ့အပှၤတဂၤန့ၣ် တၢတမံၤန့ၣ် ကဘၣ်အိၣ်ဒီးတၢ်ကွၢ်စိ, ဒီးခံမံၤတမံၤန့ၣ် ကဘၣ်အိၣ်ဒီးတၢ်သူၣ်ဆူၣ်သးဂဲၤ, ပြင်းပြတဲ့ဆန္ဒ, ပြင်းပြတဲ့ဆန္ဒ, ဒီးသၢမံၤတမံၤန့ၣ် ကဘၣ်အိၣ်ဒီးတၢ်ဒိကနၣ်, ဒီးလွံၢ်မံၤတမံၤန့ၣ် ကဘၣ်ဟ့ၣ်လီၤအသးသပှၢ်ပှၢ်, စိတ်အားထက်သန်စွာ ပြင်းပြတဲ့, သူကိုယ်တိုင်တကယ်ပဲ ကိုယ်ဖီးရင်ဖီးနဲ့ ပေးဆပ်ရမယ်, ကဘၣ်ဟ့ၣ်လီၤသးသပှၢ်ပှၢ်, ပေးဆပ်တဲ့နှလုံးသားရှိရမယ်. တနံၤညါအံၤန့ၣ် ပဒီပုၢ်ဝဲၢ်လၢအမၤ ပမၤသကိးကစၢ်ယွၤအတၢ်မၤ, ဒ်သိးပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်, တၢ်လီၢ်တတီၤပကွၢ်လၢကဒိၣ်ထီၣ်လိၣ်ပလိၣ်ဘၣ် တၢတမံၤန့ၣ် တၢ်ကွၢ်စိ, ခံမံၤတမံၤန့ၣ် တၢ်သူၣ်ဆူၣ်သးဆူၣ် တၢ်သူၣ်သးဂဲၤ, သၢမံၤတမံၤန့ၣ် တၢ်ဒိကနၣ်, လွံၢ်မံၤတမံၤန့ၣ် တၢ်ဟ့ၣ်လီၤအသးနီၢ်နီၢ်. တနံၤညါအံၤန့ၣ် ပကလဲၤကဒီးဆူမဲာ်ညါတကွဲး, မ့ၢ်အါန့ၢ်ဝံၤစိၤဒီးလံ, ရှုပ်ကုန်ပြီလားမသိဘူးနော်, ရှုပ်သွားလား. ပကလဲၤဆူမဲာ်ညါ, ပကလဲၤတကွ့ဖိတကွ့ဖိ တပတီၢ်ဖိတပတီၢ်ဖိနီၤ. တၢတမံၤန့ၣ် ပမၤကစၢ်ယွၤအတၢ်ဖံးတၢ်မၤန့ၣ် ကစၢ်ယွၤကနဲၣ်ပှၤဒ်လဲၣ်န့ၣ် ပကဘၣ်အိးထီၣ်ပနၢ်အမြဲတမ်းလီၤ. ကစၢ်ယွၤကသိၣ်လိယၤဒ်လဲၣ်, ကစၢ်ယွၤကနဲၣ်ယၤကျဲဒ်လဲၣ်န့ၣ် ပဘၣ်ဒိကနၣ် ဟ့ၣ်တၢ်ဆၢကတီၢ်လၢပကဒိကနၣ်ကစၢ်ယွၤ. စီၤမိၤၡ့ ဆှၢပှၤအံၣ်စရ့လးဖိ ဒီကတီၢ်ညါန့ၣ် အဝဲအနာ်ကစၢ်န့ၣ် အနၢ်န့ၣ် အိးထီၣ်ဒၣ်လၢယွၤအဂီၢ်ဒီး ကစၢ်ယွၤကနဲၣ်အီၤကျဲဒ်လဲၣ်, ကစၢ်ယွၤကသိၣ်အီၤလိာ်အီၤဒ်လဲၣ်, ဖဲအဝဲသ့ၣ်ကခီပီၣ်လဲၣ်ဝဲန့ၣ် ပှၤဂီၢ်မုၢ်ပာ်ဒံးပာ်ကမၣ်အီၤ, စိတ်ကူးကွံာ် စိတ်ကူးမၤသံအီၤဒံး, ဘၣ်ဆၣ်ဒီးအဝဲဒၣ်သူက ကစၢ်ယွၤ, ပကမၤဒ်လဲၣ်. ဒီးကစၢ်ယွၤမၢပှၤအံၣ်စရ့လးဖိန့ၣ်မးလဲၤတၢ်, ဒီး နီၢ်နီၢ်ထိဘိ ယူာ်ဃီၤ ပီၣ်လဲၣ်ဂီၤသ့ၣ်တဖၣ်ခံခီ, ခဲပှၤတဂၤလၢ အကမၤကစၢ်ယွၤအတၢ်ဖံးတၢ်မၤလီၤတံၢ်လီၤဆဲးတဂၤန့ၣ် တၢတမံၤန့ၣ် ကဘၣ်ဒိကနၣ်ကစၢ်ယွၤအကလုၢ်, ခံမံၤတမံၤန့ၣ် ကဘၣ်လဲၤဒ်ကစၢ်ယွၤအတၢ်နဲၣ်ကျဲအသိး အဝဲန့ၣ်မးမ့ၢ်ပှၤလၢအမၤနၢၤတၢ်. စီၤမိၤၡ့ဆှၢပှၤအံၣ်စရ့လး တဘျီဘၣ်တဘျီ တဘျီဘၣ်တဘျီ ဘၣ်တၢ်ပာ်ဒံးပာ်ကီၤဘၣ်ဆၣ်သနာ်က့ဒီး အဝဲအနီၢ်ကစၢ်ဒၣ်ဝဲန့ၣ် ဒိကနၣ်ကစၢ်ယွၤကနဲၣ်အီၤကျဲဒ်လဲၣ်, ဒ်ကစၢ်ယွၤနဲၣ်အီၤကျဲအသိးန့ၣ် စီၤမိၤၡ့မၤဝဲ, ဒီးကစၢ်ယွၤပာ်ဖျါထီၣ်အလၤကပီၤ. တနံၤညါအံၤန့ၣ် ကစၢ်ယွၤအခ့အပှၤန့ၣ် တၢ်လၢပဘၣ်န့ၣ် ခီဖျိလၢနၤအဃိန့ၣ် ကစၢ်ယွၤအဲၣ်ဒိးလၢအဝဲဒၣ်အလၤကပီၤအိၣ်ဖျါထီၣ် သဘောပေါက်လားမသိ။ ကျွန်တော်တို့အားဖြင့် ဘုရားသခင် သူ့ရဲ့ဘုန်းတော်ကို ထင်ရှားစေချင်တယ်။ ဘုရားသခင်က ကျွန်တော်တို့ကို အသုံးပြုတယ်။ ကျွန်တော်တို့အားဖြင့် ဘုရားသခင်က အလုပ်လုပ်ချင်တဲ့ဘုရား ဖြစ်တယ်။ အဃိဒီးတၢ်လၢပဘၣ်သ့ၣ်ညါန့ၣ် ကစၢ်ယွၤအတၢ်ဖံးတၢ်မၤန့ၣ် ပမၤအီၤလၢပသဘောတန့ၢ်ဘၣ်. ပဘၣ်မၤအီၤလၢကစၢ်ယွၤအတၢ်နဲၣ်ပှၤကျဲ, ကစၢ်ယွၤအတၢ်သိၣ်လိပှၤ တၢ်ခံမံၤတမံၤ, သင့်ရဲ့အောင်မြင်ခြင်းသည် သခင်ယေရှုခရစ်တော်ရဲ့ ခြေတော်ရင်းမှာပဲ ရှိတာ။ အမြဲတမ်းမှတ်ပါ။ သင့်ရဲ့အောင်မြင်ခြင်းသည် သခင်ယေရှုခရစ်တော်ရဲ့ ခြေတော်ရင်းမှာပဲ ရှိတာ။ ပသ့ၣ်နီၣ် ဝံအ့လံယၤ, ဝံအ့လံယၤ ပှၤန့ၣ် ဒေါင်ဒေါင်မံၤလီၤ, ရဲစွမ်းသတ္တိနဲ့ ပြည့်တယ်, မ့ၢ်ပှၤလၢအသးဆူၣ် လၢကစၢ်ယွၤအဂီၢ်န့ၣ် ever ready. တနံၤန့ၣ် အပှၤအံၣ်စရ့လးဖိသ့ၣ်တဖၣ် ပာ်တ့ၢ်ကစၢ်ယွၤ, ဒီးဘါထီၣ်ဘၤလးတၢ်ဂီၤတၢ်ဖီၣ်သ့ၣ်တဖၣ်, ပှၤအံၣ်စရ့လးဖိသ့ၣ်တဖၣ်အါဂၤန့ၣ် တဘါက့ၤကစၢ်ယွၤလၢၤဘၣ်, ဘါဘၤလး. ဖဲန့ၣ်ဆၢကတီၢ်န့ၣ် ဝံအ့လံယၤအသးဒိၣ်ထီၣ် ဒီးကူထီၣ်ပှၤအံၣ်စရ့လး ပာ်ဖှိၣ်ထီၣ် သုကလဲၤလၢတၢ်ခံမံၤအဘၢၣ်စၢၤ တကျဲၤတကျဲၤန့ၣ် ထဲလဲၣ်. ယွၤမ့မ့ၢ်သုကစၢ်န့ၣ် ဘါ, ဘၤလးမ့မ့ၢ်သုကစၢ်န့ၣ် ဘါ, တခါခါဒီး ရွေးချယ်ကွာ, နခွါဒီးမနုၤလဲၣ်, နခွါဒီးမနုၤလဲၣ်. ဘၣ်မနုၤလဲၣ် အဝဲဒၣ်အသးဆူၣ်လၢယွၤအဂီၢ်ထီဘိအဃိလီၤ. ဒါပေမဲ့ ကျွန်တော်တို့ရဲ့ ဆန္ဒပြင်းပြခြင်း၊ ကျွန်တော်တို့ရဲ့ စိတ်အားထက်သန်ခြင်းသည် under control ဘုရားသခင်ရဲ့ guideline အောက်မှာပဲ ရှိရမှာ။ အာမင်။ ကိးဖိ, ပှၤအံၣ်စရ့လးဖိ, ကဲဘၤလးအဝံ 450, ဟဲကီး ဘါထုကဖၣ် မၤလီၤတၢ်လုၢ်လီၤ. ဘၤလးသုကစၢ်န့ၣ် မ့မ့ၢ်ကစၢ်လၢအမူတဂၤန့ၣ်န့ၣ် တလိၣ်ထဲန့ၣ်မ့ၣ်အူဘၣ်. ပာ်လီၤတၢ်လုၢ်, ဖဲန့ၣ်မ့ၣ်အူသ့ၣ်မုၢ်, ကီဃီ, မ့ၣ်အူလၢမူခိၣ်န့ၣ် ကဟဲလီၤအီၣ် ဘၤလးအဂၤ 450 ကို စိန်ခေါ်ရဲတယ်။ စိတ်အားထက်သန်မှုကြောင့်လေ။ စိတ်အားထက်သန်မှုကြောင့် ဘုရားသည် အသက်ရှင်တော်ဘုရား သူသက်သေထူချင်တဲ့အတွက် 450 ပမ့ၢ်ဘၣ်တဲလၢအပူၤန့ၣ် ကစၢ်ယွၤအိၣ်ဒီးအီၤ ကစၢ်ယွၤမၤလၤကပီၤအီၤဒီး မ့ၣ်အူလၢမူခိၣ်ဟဲလီၤဒီးအီၣ်ဝံအ့လံယၤအတၢ်လုၢ်မ့ၣ်အူ, ဒီးဖဲန့ၣ်န့ၣ် ဘၤလးအဝံ 450 န့ၣ် အဝဲဒၣ်မၤဒိးတကုာ်ဒီးခဲလီၤ. သတ္တိကဲနီၤ, ပှၤအဂၤ 450 တယောက်တည်း, အဘၣ်လၢအသးဆူၣ်လၢယွၤအဂီၢ်, ဘၣ်ဆၣ်သနာ်က့ဒီး တၢ်လၢယအဲၣ်ဒိးန့ၣ် သင်တို့ရဲ့အောင်မြင်ခြင်းသည် သခင်ယေရှုခရစ်တော်ရဲ့ ခြေတော်ရင်းမှာပဲ ရှိတယ်။ ခြေတော်ရင်းမှာ အရင်မတိုးဝင်ဘဲနဲ့ အပြင်ကို မထွက်နဲ့။ သင်တို့ အရှုံးနဲ့ ပြန်လာရမှာ။ ဧဝံဂေလိပဲ လုပ်လုပ်၊ တၢ်လီၢ်တတီၤတီၤမှာ ငါတို့ ကျမ်းစာပဲ သွားသင်ရ သင်ရ၊ ခြေတော်ရင်းကို အရင်ထား၊ ဖွင့်ပြခြင်းကို ခံယူ၊ ဖွင့်ပြခြင်းနဲ့ သွား။ ဘၤလးအဝံ 450 န့ၣ် အဝဲဒၣ်မၤနၢၤဝဲဒၣ် အ့ဆေလီၤ. ဘၣ်ဆၣ်သနာ်က့ဒီး လီၤဘှံးလီၤတီၤ, တၢ်လၢပဘၣ်မၤလိန့ၣ် ဝံအ့လံယၤအသးဆူၣ် ဘၣ်ဆၣ်သနာ်က့ဒီး လဲၤဝဲဒၣ်လၢအဝဲဒၣ်အဂံၢ်အဘါ သူ့ရဲ့အစီအစဉ်နဲ့ သူသွားတဲ့အတွက် ဇာတိနဲ့ သွားတဲ့အတွက် ဇာတိကအချိန်ကြာလာတာနဲ့အမျှ အားလျော့သွားတာပဲ။ အဝဲဒၣ်ဘၤလးအဝံလုၢ်ယၤယဲၢ်ဆံန့ၣ် ရှဲကွံာ်ဝဲဒၣ်ဝံၤဒီး နီၢ်အံၤစဘ့လးတဲအီၤဒ်အံၤ, အ့ ယဘၤလးအဝံလုၢ် 150 န့ၣ်တအိၣ်လၢၤဘၣ်. တၢ်ခဲမုၢ်ဆ့ၣ်တနံၤ အ့လံယၤ, ခဲမုၢ်ဆ့ၣ်တနံၤန့ၣ် နမ့ၢ်တမ့ၢ်ဒ် နမ့ၢ်တကဲထီၣ်လၢယဝံလုၢ် ကစၢ်ယွၤကမၤယၤ ဘၤလးပိာ်ခွါယောက်ျားကြီးတောင်တောင်မံၤ အဂၤ 650 န့ၣ် ဝံအ့လံယၤတပျံၤဘၣ်နီၤ. ဘၣ်ဆၣ်ဒီးနီၢ်အံၤစဘ့လးအပိာ်မုၣ်တဂၤခါလီၤအကလုၢ် တမ့ၢ်တၢ်ဟဲဖီၣ်ဒီး ခါလီၤအကလုၢ် ဝံအ့လံယၤ ခဲမုၢ်ဆ့ၣ်တနံၤန့ၣ် ကတဲာ်ကတီၤနသး ပှၤပိာ်မုၣ်နီၢ်အံၤစဘ့လး ခြိမ်းခြောက်အီၤ, ဝံအ့လံယၤဃ့ၢ်, ဝံအ့လံယၤဃ့ၢ်. လၢခံကတၢၢ်န့ၣ် ဝံအ့လံယၤတဲဝဲဒ်အံၤ, ဒုးသံယၤ, ဘုရားသခင်အတွက် စိတ်အားထက်သန်တာ ကောင်းတယ်. သင်ရဲ့စိတ်အားထက်သန်သည် ဘုရားသခင်ရဲ့လမ်းညွှန်မှုထဲမှာ ရှိဖို့လိုတယ်. ဒီးအဝဲဒၣ် ကစၢ်ယွၤဧၢ ဒုးသံယၤ, ပှၤလၢအစူၢ်က့ၤနာ်တအိၣ်လၢၤဘၣ်, ပှၤလၢအမၤနတၢ်မၤတအိၣ်ဘၣ်လၢၤဘၣ်, ဒ်ဒၣ်ယၤတဂၤလီၤဒီး အခဲအံၤန့ၣ် အဝဲသ့ၣ်ဃုမၤသံယၤဒီး ဒုးသံယၤ, ဇာတိသဘောနဲ့လုပ်တဲ့အရာတွေမှန်သမျှ အခိုက်အတန့်ပဲ. ပင်ပန်းတယ် နွမ်းနယ်တယ် အဆင်မပြေမှုတွေရှိတယ်. Okay. လၢခံန့ၣ် ကစၢ်ယွၤနဲၣ်အီၤကျဲဒီး အဝဲလဲၤတုၤဆူ ကစၢၢ်ဃိရ့ၣ်, မ့မ့ၢ်ပယီၤန့ၣ် ကိးလၢ ပှၤကညီဒ်လၢကစၢၢ်ဃိရ့ၣ်, လၢပယီၤကျိာ် ဟီရၣ်, တၢ်လၢကစၢၢ်ဃိရ့ၣ်စံးတၢ်န့ၣ် မ့ၢ်စီၤမိၤၡ့ကစၢ်ယွၤဃုထၢလီၤအလီၢ်, ကစၢၢ်ဃိရ့ၣ်န့ၣ် မ့ၢ်ယွၤအကစၢၢ် စီၤမိၤၡ့ကစၢ်ယွၤဃုထၢထီၣ်အပှဲၤဒီးကစၢၢ်ဃိရ့ၣ်အခီၣ်ထံး, အဃိဒီး ကစၢၢ်ဃိရ့ၣ်န့ၣ်မ့ၢ်ကစၢ်ယွၤအကစၢၢ်အဃိဒီး တနံၤညါအံၤန့ၣ် ဝံအ့လံယၤဘၣ်က့ၤဃ့ၢ်ဆူလဲၣ်, ဘၣ်က့ၤဃ့ၢ်ဆူကစၢၢ်ဃိရ့ၣ်, က့ၤတုၤလၢကစၢၢ်ဃိရ့ၣ်အခီၣ်ထံးမးဒီး ကစၢ်ယွၤကတိၤတၢ်ဒီး ကဘၣ်မၤတၢ်ဒ်လဲၣ်. ဝံအ့လံယၤမ့ၢ်တတုၤလၢဃိရ့ၣ် ကစၢၢ်ဃိရ့ၣ်န့ၣ် ကစၢ်ယွၤတကတိၤတၢ်ဒီးအီၤဘၣ်. ဆိဒီးတၢ်လၢပဘၣ်နၢ်ပၢၢ်န့ၣ် နတၢ်မၤနၢၤန့ၣ်အိၣ်ဒီးကစၢ်ယ့ၣ်ၡူးခရံာ်အအိၣ်လီၤ. နကဘၣ်မၤတၢ်ဒ်လဲၣ်ဒ်လဲၣ် ဒ်သိးနကတဲာ် နကဘၣ်လဲၤဆူ ကစၢၢ်ဃိရ့ၣ်လၢအမ့ၢ်ကစၢ်ယ့ၣ်ၡူးခရံာ်အခီၣ်ထံးမဲာ်ညါ အဝဲန့ၣ်တၢ်လၢ တနံၤညါအံၤ ပမၤလိန့ၣ်လီၤ. အိၣ်တ့ၢ်ဒၣ်အမံးနံး 10 လၢ ပကလဲၤဆူ ပကလဲၤဆူ လံာ်လူၤကၣ်အဆၢဒိၣ် 19 လံာ်စီဆှံသိၣ်လိပှၤ ပကအိးထီၣ်လံာ်စီဆှံတစဲးဒၣ် အဆၢဖိ 11, 12 န့ၣ် မတၤတဂၤပဒိၣ်တဂၤလဲၤဆူထံဂုၤကီၢ်ဂၤ ဒ်သိးအကမၤန့ၢ်ဘီမုၢ် မ့မ့ၢ်လၢပယီၤတကျိာ်န့ၣ် အမတ်တစ်ယောက်သည် မင်းကြီးအရာကိုခံယူ၍ မိမိပြည်သို့ပြန်သွား၏။ Okay, တၢ်လၢပကဘၣ်မၤလိန့ၣ် တၢတမံၤန့ၣ် အမတ်တစ်ယောက်သည် တၢ်လၢအမတ် လွှတ်တော်အမတ် လွှတ်တော်အမတ်န့ၣ် တမ့ၢ်စီၤပၤဘၣ်မ့ၢ်နီၤ လၢပယီၤအစီၤပၤအခံခါန့ၣ် အမတ်ကြီးဦးပေါ်ဦးတို့ဘာတို့ အမတ် အမတ်စံးတၢ်န့ၣ် တမ့ၢ်အဆင့်ဖုၣ်န့ၣ်ဒ်စီၤပၤ အဃိဒီး တနံၤညါအံၤန့ၣ် ကစၢ်ယ့ၣ်ၡူးခရံာ်ဟဲလီၤတၢတဘျီန့ၣ် ဟဲလီၤဒ်အမတ်အသိး နာခံခြင်းနဲ့လာတာ နှိမ့်ချခြင်းနဲ့လာတာ လူတွေကိုကယ်တင်ခြင်းအဖို့လာတာ အမတ် ဘၣ်ဆၣ်သနာ်က့ဒီး လံာ်စီဆှံလၢပယီၤကျိာ်န့ၣ် မိမိပြည်သို့ပြန်လာမည် မိမိပြည် ဟီၣ်ခိၣ်ဝဲန့ၣ် တမ့ၢ်ကစၢ်ယ့ၣ်ၡူးခရံာ် အတၢ်အိၣ်တၢ်ဆိးလီၤ. ကစၢ်ယ့ၣ်ၡူးခရံာ်အိၣ်လၢမူခိၣ်. အဃိဒီးတနံၤညါအံၤန့ၣ် ကစၢ်ယ့ၣ်ၡူးခရံာ် ဟဲဒ်အမတ်တဂၤအသိး တူၢ်တၢ်လၢပှၤဟီၣ်ခိၣ်ဝ့ၢ်တဖၣ်အဂီၢ်, ဒီးအခါန့ၣ် အဝဲဒၣ်က့ၤထီၣ်ဆူမူခိၣ်, ကဟဲက့ၤလီၤခံဘျီတဘျီန့ၣ် မင်းကြီးအရာ လၢအမ့ၢ်စီၤပၤအလီၢ်. ကစၢ်ခရံာ်ကဟဲလီၤခံဘျီတဘျီန့ၣ် တမ့ၢ်ကဟဲလီၤဒ် လၢညါခါ ပှၤအုၣ်က့ၤခီၣ်က့ၤဒီးဖိသၣ်ယ့ၣ်ၡူးဘၣ်, ကဟဲလီၤဒ်စီၤပၤတဂၤအသိး ဖဲန့ၣ်အဆၢကတီၢ်န့ၣ် တၢ်လၢ မသွားမီ မိမိငယ်သားတစ်ကြိမ်ကို ခေါ်၍ တၢ်လၢ ငယ်သား, ငယ်သား စံးတၢ်န့ၣ် မ့ၢ်ထံဖိကီၢ်ဖိလၢအအိၣ်ဘူးဒီးခိၣ်နၢ်, မ့ၢ်ထံဖိကီၢ်ဖိလၢ ယတဲလၢပှၤကညီကျိာ် အတသ့ဘၣ်ကစီၣ် အမကြီးနဲ့ ရင်းနှီးတဲ့လူ, တနံၤညါအံၤန့ၣ် နၤဒီးယၤကစၢ်ယ့ၣ်ၡူးဃုထွဲပှၤလၢအသးသမူဒၣ်ဝဲအဃိဒီး ပမ့ၢ်ကစၢ်ယွၤအဖိလံၤ ငယ်သား, ပမ့ၢ်ယွၤအဖိလံၤသ့ၣ်တဖၣ်အဃိဒီး တနံၤညါအံၤန့ၣ် ကိးဃီၤဝဲ, တနံၤညါအံၤန့ၣ် ကစၢ်ယွၤကိးဃီၤပှၤ ဒီးဟ့ၣ်လီၤပှၤမူဒါ ဟ့ၣ်ဝဲဒၣ်တဂၤန့ၣ် စ့တမနၤတမနၤ, ဒီးတဲဝဲဒ်လဲၣ်, ကၤတၢ်, လၢပယီၤကျိာ်တဲဝဲဒၣ် ကုန်သွယ်ခြင်း, တနံၤညါအံၤန့ၣ် ယဒီပုၢ်ဝဲၢ် ပှၤစူၢ်က့ၤနာ်က့ၤတၢ်ခဲလၢာ် တနံၤညါအံၤန့ၣ် ကစၢ်ယ့ၣ်ၡူးခရံာ် ပာ်တ့ၢ်မူဒါလၢပဂီၢ်, ဒီးဟ့ၣ်ဃာ်ပှၤတၤလၣ် လၢပကမၤမနုၤအဂီၢ်လဲၣ်, ပကကၤတၢ်အဂီၢ်. တနံၤညါအံၤန့ၣ် ဒ်နမ့ၢ်ကစၢ်ယွၤအ ငယ်သား, ငယ်သားတစ်ယောက်ဖြစ်သောကြောင့် ဘုရားသခင်က သင်တို့ကို ခွက် 10 စီ၊ 10 စီ၊ 10 စီ ပေးထားခဲ့တယ်။ ဘာအတွက်လဲ။ ကုန်သွယ်ဖို့။ တနံၤညါအံၤ ကစၢ်ယ့ၣ်ၡူးခရံာ် ယကတဲာ်ကတီၤနလီၢ်လၢမူခိၣ်, အိၣ်လၢမူခိၣ်ဒီးထုကဖၣ်လၢနဂီၢ်တဘိယူၢ်ဃီ ကဟဲက့ၤလီၤ. ဒီးတုၤမ့ၢ်ကဟဲက့ၤလီၤန့ၣ် နမၤတၢ်လၢအဝဲဒၣ်အဂီၢ်ထဲလဲၣ်န့ၣ် အဝဲဒၣ်ကဟဲက့ၤသမံသမိးက့ၤနၤ. တနံၤညါအံၤန့ၣ် ပနၢ်ပၢၢ်ဘၣ်လၢ နၤဒီးယၤအံၤန့ၣ် ပန့ၢ်ဘၣ်တၢ်ခွဲးတၢ်ယာ်လၢပကက့ၤအိၣ်ဘၣ်လၢမူခိၣ်တၢ်အထူအယိာ်, အဲ့ဒီအခွင့်အရေးရှိသလို တာဝန်ကိုလည်း အပ်နှင်းထားခြင်းခံရတယ်လို့ ဘယ်တော့မှ မမေ့နဲ့။ အခွင့်အရေးနဲ့ တာဝန်၊ ထာဝရပြန်လည်အသက်ရှင်ရမယ့် အခွင့်ထူး ကျွန်တော်တို့ ရထားပြီးသားဖြစ်သလို ကျွန်တော်တို့ လုပ်ရမယ့်တာဝန် ခရစ်တော်က လုံးဝ အပ်နှင်းထားပြီးသား။ ကုန်သွယ်ခြင်းအမှုကို ပြုပါ။ တိုးပွားစေချင်တဲ့ဘုရား။ Okay, ပကမၤဖုၣ်လီၤတစဲးနီၤ. တၢတဂၤန့ၣ် သခင်ကိုယ်တော်ပေးတဲ့ တစ်ခွက်ကို ခွက်ဘယ်နှစ်ဆယ်လဲ။ ဘယ်နှစ်ဆယ် အမျှရလဲ။ ခွက် 10။ စဉ်းစားနော်။ တမနၤန့ၣ် ကဲထီၣ်အမနၤ 10 န့ၣ် တော်ရုံတန်ရုံ ပေးဆပ်မှုနဲ့ကတော့ မရနိုင်ဘူး။ သူ့ရဲ့ပေးဆပ်မှု အတိုင်းအတာပေါ်မှာ ဘုရားသခင်က သူ့ကို ချီးမြှောက်တယ်။ အစတုန်းက ဘယ်လိုပဲ ပြောထားလဲ။ ငယ်သား။ အခုက ဘာပြောလဲ။ သစ္စာရှိသော ငယ်သား။ နော်။ ကျမ်းစာပြောတယ်။ သာဓု ငယ်သားကောင်း၊ မြို့ 10 မြို့ကို အုပ်လော့။ တၢ်လၢကစၢ်ယွၤန့ၣ် မ့ၢ်မၢနၤလံန့ၣ် ဘုရားသခင်က ခိုင်းလို့ရှိရင် ကတိရှိပြီးသား။ ပေးမယ်ဆိုတဲ့ ကတိက ရှိတယ်။ သင်ကိုယ်တိုင်က အကောင်းဆုံး ပေးဆပ်ဖို့လိုတာ။ အကောင်းဆုံး ပေးဆပ်သောသူအတွက် အကောင်းဆုံးသောအရာကို ခရစ်တော်က ပြင်ဆင်ပေးပြီးသား။ အဝဲန့ၣ်တၢ်လၢ အစေခံတိုင်းရဲ့ နားလည်သင့်တဲ့ စိတ်နေသဘောထား။ အခုတော့ ငယ်သားလေးပဲ။ ဒါပေမဲ့ အခု ဘာဖြစ်သွားလဲ။ မြို့စားမင်းကြီး ဖြစ်သွားပြီ။ မြို့အုပ်မင်းကြီး ဖြစ်သွားပြီ။ ကစၢ်ယွၤဟ့ၣ်တ့ၢ်ဃာ်မူဒါလၢနကမၤအီၤန့ၣ် နမ့ၢ်မၤအီၤလၢနသူၣ်ကံၢ်သးလဲ, နမ့ၢ်မၤအီၤလၢဒိၣ်သး, နမ့ၢ်မၤအီၤဂ့ၤဂ့ၤဘၣ်ဘၣ်န့ၣ် ကစၢ်ယွၤအဲၣ်ဒိးပာ်ထီၣ်ထီနၤ, ကစၢ်ယွၤအဲၣ်ဒိးပာ်လၤကပီၤ, အဲၣ်ဒိးမၤလၤမၤကပီၤနၤ, မၤယွၤအတၢ်မၤ, ကစၢ်ယွၤကမၤလၤကပီၤနၤသပှၢ်ကတၢၢ်လီၤ. ဒ်န့ၣ်အသိးခံဂၤတဂၤသနာ်က့န့ၣ် မ့ၢ်ဒ်န့ၣ်လီၤ. ဝ့ၢ်ယဲၢ်ဝ့ၢ် အစတုန်းက သာမန်ငယ်သားလေးတစ်ယောက်ဖြစ်ပေမဲ့ သခင်ခိုင်းတဲ့အတိုင်း အကောင်းဆုံးလုပ်ဆောင်တဲ့အခါမှာ မြို့စားမင်း၊ မြို့ငါးမြို့၊ သူလုပ်တဲ့အပေါင်း၊ သူလုပ်တဲ့အတိုင်းအတာအပေါ်မှာ ဘုရားက ကောင်းချီးပေးတာ။ များများလုပ်ရင် များများချီးမြှောက်ခြင်းခံမယ်။ နည်းနည်းပဲလုပ်ရင်တော့ နည်းနည်းချီးမြှောက်တယ်။ ဒါဘုရားရဲ့နိယာမပဲ။ အဃိဒီးတၢ်လၢပဘၣ်မၤ ဒ်ပမ့ၢ်တၢ်အခ့အပှၤအသိး ကစၢ်ယွၤလၢအိၣ်လၢကစၢ်ယွၤအဃိန့ၣ် ပမၤတ့ၢ်လံထဲလဲၣ်လံလဲၣ်. ပမၤတ့ၢ်လံထဲလဲၣ်လံလဲၣ်. ဒီးတၢ်လၢယအဲၣ်ဒိး အဓိက ကါတၢ်တက့ၢ်. ကစၢ်ယွၤ ကုန်သွယ်ခြင်းကိုပြု ခံမံၤတမံၤန့ၣ် ကုၢ်လၢအမၤန့ၣ် တဲလၢ နဟံးဃာ်ယၤစုတမနုၤန့ၣ် ယဘူၣ်ဃာ်, အဝဲန့ၣ်ကစၢ်ယွၤတဲဒ်လဲၣ်, ဆိုးညစ်သောငယ်သား ကစၢ်ယွၤလၢအမူနီၢ်နီၢ်တဂၤ, ကစၢ်ယွၤလၢအဟ့ၣ်တ့ၢ်နၤမူဒါတဂၤန့ၣ် အဲၣ်ဒိးလၢနအါထီၣ် တၢ်ကတိၤဆၢန့ၣ်, ငါပြန်လာသောအခါ အရင်းနှင့်အတိုးကို ရနိုင်မည် ငါမိန့်တော်မူလေပြီ. ကစၢ်ယွၤအဲၣ်ဒိးလၢပအါထီၣ်, အတၢ်အါထီၣ်, တနံၤညါအံၤန့ၣ် ဒ်ကစၢ်ယွၤနာ်န့ၢ်ပှၤအသိး ပကျဲးစၢးဂဲၤလိာ်မၤထဲလဲၣ်. အဝဲန့ၣ်တၢ်လၢ ဒ်ပမ့ၢ်တၢ်အခ့အပှၤအသိးန့ၣ် တၢ်လၢပဘၣ်ဒုးနၢ်ပၢၢ်လီၤက့ၤသး ပွဲစားလက်သို့အပ်ပါ. တၢ်ကတိၤဖိတခါန့ၣ် ပွဲစားလက်သို့အပ်ပါ. ယၤယမ့ၢ်ပှၤလၢအမၤ, ယမ့ၢ်ကၠိသရၣ်မုၣ်တဂၤအဃိဒီး ယမၤတၢ်သးခုကစီၣ်အဆံးဘျဲၣ်တန့ၢ်ဘၣ်. ယမ့ၢ်ပှၤလၢအမၤတၢ်လၢရူတဂၤအဃိဒီး ယမၤတၢ်သးခုကစီၣ်အဆံးဘျဲၣ်တန့ၢ်ဘၣ်. မ့ၢ်ဘၣ်ဆၣ်သနာ်က့ဒီး တၢ်ဆိၣ်ဂ့ၤလၢကစၢ်ယွၤကတဲာ်ကတီၤလၢကျိၣ်စ့သ့ၣ်တဖၣ်န့ၣ် ပွဲစားလက်သို့အပ်ပါ. သရၣ်ဒိၣ် အိၣ်ဒီးအတၢ်သးခုကစီၣ်အလီၢ်တခါလၢ ကီၢ်ဆီတံၢ်နီၤ, ကီၢ်ဆီတံၢ် ကိးနံၤဒဲးန့ၣ် အဝဲဒၣ်လဲၤဝဲတၢ်သးခုကစီၣ်အပျီ, ဒီးပှၤလၢ တၢ်မၢဖိလၢအမၤတၢ်သးခုကစီၣ်အပျီ, ဒီးတၢ်ဖံးတၢ်မၤအလိၤ, တၢ်လၢအလိၣ်တမံၤဘၣ်တမံၤလၢတၢ်ရဲၣ်တၢ်ကျဲၤအဂီၢ် တၢ်လဲၤတၢ်က့ၤ, နမ့ၢ်ကၠိသရၣ်မုၣ်ဒီး နကၠိတပျၢ်အဃိ နလဲၤတတုၤဘၣ်. နမ့ၢ်ပှၤလၢအမၤရူတဂၤအဃိဒီး တတုၤဘၣ်. ဘၣ်ဆၣ်သနာ်က့ဒီး တၢ်ဆိၣ်ဂ့ၤလၢနဒိးန့ၢ်ဘၣ်လၢကစၢ်ယွၤအသိးန့ၣ် ပွဲစားလက်သို့အပ်ပါ. ဟ့ၣ်လီၤတၢ်မၤဘူၣ်ဒီးသရၣ် လၢတၢ်သးခုကစီၣ်အဂီၢ်န့ၣ် အဝဲန့ၣ် ပဟ့ၣ်လီၤထဲအံၤ သူန့ၢ်ပှၤ ပွဲစားလက်သို့အပ်တာ အဲၣ်ဒၣ် သင်တို့ကိုယ်တိုင် ကိုယ်တိုင် သွားမလုပ်နိုင်ပေမဲ့ သင်တို့ရဲ့ ဘဏ္ဍာတွေ ပွဲစားလက်သို့အပ်။ အဲဒီပွဲစားက အသုံးပြုလိုက်တဲ့အခါမှာ ဘုရားက တိုးပွားခြင်းပေးပြီးသား။ သဘောပေါက်လားမသိဘူးနော်။ အဃိဒီးတနံၤညါအံၤန့ၣ် တၢ်လၢနၤဒီးပဘၣ်မၤလိ ယွၤလၢအမူဝဲတဂၤန့ၣ် မ့ၢ်ကစၢ်ယွၤတဂၤလၢ အဲၣ်ဒိးတၢ်အါထီၣ်အဃိဒီး ဒ်ပမ့ၢ်တၢ်အခ့အပှၤသ့ၣ်တဖၣ်အသိးန့ၣ် ပကမူမၤလၤကပီၤယွၤ 8 နၣ်ရံၣ်ဘၣ်လံ. ယကကတိၤတၢ် နောက်ဆုံးအချုပ် နောက်ဆုံးအချုပ်လေး ကျွန်တော်ပြောမယ်။ သရၣ် 40 ရှိပြီလား။ နသးအိၣ် 40၊ 43။ အသရၣ်မုၣ်ဖးဒိၣ် ဘယ်လောက်ရှိပြီလဲ။ ဘယ်လောက်လဲ။ ငါမကြား အဒိမဒိမနေ ဘယ်နှစ်လရှိလဲ ဘုန်းက 40။ Okay ကျွန်တော်ကတော့ 60 63 ရှိသွားပြီနော်။ 60 သဘာဝနော်။ ပြန်စဉ်းစားမယ်။ ဆဲဆဲဆဲ ဘယ်နှစ်ရှိတယ်လဲ ဘုန်းက 40။ ပြန်စဉ်းစားမယ်။ ဘုရားသခင် ငါတို့ကို အသက်ရှင်ခွင့်ပေးတဲ့ ကာလတစ်လျှောက်လုံး ဘုရားသခင် ပြင်ဆင်ပေးတဲ့ ကောင်းကြီးတွေကို ကျွန်တော်တို့ စားသုံးမျိုချနေကြတယ်။ ကျွန်တော်တို့ အသက်တာတစ်လျှောက်လုံး ရှင်လာပြီးတော့မှ ကျွန်တော်တို့ သခင်ယေရှုခရစ်တော်အတွက် ပျောက်ဆုံးတဲ့ ဝိညာဉ်လေးတစ်ချောင်းကိုတောင်မှ ခရစ်တော်ဆီကို ပြန်မယူဆောင်ပေးနိုင်ဘူးဆိုရင် ကျွန်တော်တို့ လောကကြီးမှာ အသက်ရှင်တာ အဓိပ္ပာယ်ရှိလားလို့ ပြန်မေးကြည့်ရအောင်။ အာမင်။ ခံယူနိုင်လားမသိဘူး။ အသက်တာတစ်လျှောက်လုံးမှာ ဘုရားရဲ့ကျေးဇူးကို စားသုံးပြီးတော့မှ ဘုရားသခင်အလိုရှိတဲ့ ပျောက်ဆုံးဝိညာဉ်၊ ဘုရားသခင်မြတ်နိုးတဲ့ ပျောက်ဆုံးဝိညာဉ်တစ်ချောင်းတောင်မှ ခရစ်တော်အတွက် ကျွန်တော်တို့ ပြန်လည်မပေးဆပ်ခဲ့ရဘူးဆိုရင် ကျွန်တော်တို့ အသက်ရှင်ခြင်းက အဓိပ္ပာယ်ရှိလား။ ပြန်စဉ်းစား။ တၢ်အခ့အပှၤ ကျွန်တော်တို့အားလုံး တၢ်အခ့အပှၤ ပြန်စဉ်းစား။ ဒုတိယတစ်ခုပြောမယ်။ အရေးမပါတဲ့အရာတွေနဲ့ အလုပ်မရှုပ်နဲ့။ Okay ကျွန်တော်ပြောပြမယ်နော်။ စိတ်မရှိနဲ့နော်။ တစ်မျိုးမထင်နဲ့နော်။ အရေးမပါတဲ့အရာတွေနဲ့ အလုပ်မရှုပ်နဲ့။ ကျွန်တော်တို့က အရေးမပါတဲ့အရာတွေနဲ့ အလုပ်ရှုပ်၊ အချင်းချင်းနဲ့ ရန်ဖြစ်၊ ဒီ တစ်ယောက်တစ်ယောက် မကောင်းကြောင်းတွေပြော၊ တိုက်ခိုက်ဝေဖန်၊ ပုတ်ချ၊ အဲ့ဒါတွေလုပ်ရင်းနဲ့ အမောဆိုး ခရစ်တော်ထားခဲ့သော မဟာစေခိုင်းချက်ကို ကျွန်တော်တို့ လုပ်ဖို့အချိန်မရ။ ဘာကြောင့်လဲ။ အရေးမပါတဲ့အရာတွေနဲ့ ရန်ဖြစ်ရတာနဲ့ အချိန်ကုန်နေတာလေ။ တကယ်ဘုရားသခင်ခိုင်းထားတဲ့ မဟာစေခိုင်းချက် ကျွန်တော်တို့ မလုပ်နိုင်ဘူး။ အဲဒီလို အကျိုးမဲ့စွာ အသက်ရှင်ခြင်း နေ့ရက်တွေအတွက် နောင်တရကြ။ နောင်တရကြ။ ယနေ့ အရေးမပါတဲ့အရာတွေကို အရေးလုပ်ပြီးတော့မှ အချိန်မဖြုန်းနဲ့။ ဘုရားသခင် မဟာစေခိုင်းချက်အတွက် နှလုံးသားကို ပြင်ဆင်တော့၊ စတင်လုပ်ဆောင်တော့၊ ဆုတောင်းတော့၊ ပျောက်ဆုံးသောဝိညာဉ်ကို ငွေအရင်းနဲ့ အတိုးလိုချင်တဲ့ သခင် ပြန်လာတော့မှာ။ သင့်အပြစ် ဝိညာဉ်တစ်ချောင်း ပြောင်းလဲသွားပြီလား။ သင်တိုးပွားလား ပြန်မေးကြည့်။ ကျွန်တော်တို့က ညီအစ်ကိုတွေ ဖြစ်နေတာ။ ဒါပေမဲ့ ရန်တွေ ဖြစ်နေကြတာ။ အာ သူကတော့ ခွီထီ၊ အာ သူကတော့ ကက်သလစ်၊ သူကတော့ bloody၊ သူကမှားတယ်၊ ငါတို့ကမှန်တယ်၊ ငါတို့ကအရင်၊ ဒါတွေနဲ့ပဲ လုပ်တယ်ဆို အရေးမပါတဲ့အရာတွေနဲ့ အလုပ်တွေ ရှုပ်နေတယ်။ ဒီနေ့ ဘုရားသားသမီးတွေ မဟုတ်ဘူး။ ငါတို့အားလုံး ဘုရားသားသမီး လက်တွဲလုပ်ကြရအောင်လေ။ ဒီနေ့ အရေးမပါတဲ့အရာတွေကို လျှော့တော့၊ အလုပ်မရှုပ်နဲ့တော့။ ဒီနေ့ သင်တို့ဦးနှောက်ထဲမှာ မဟာစေခိုင်းချက်အတွက် ငါဘယ်လောက်လုပ်ခဲ့ပြီ၊ ငါဘယ်လောက်တာဝန်ကျေပြီလဲ။ အတိုးအပွားမြင်ချင်တဲ့သခင် ပြန်လာတော့မှာ ငါတိုးပွားပြီလား။ အမြဲကိုယ့်ကိုပြန်မေး။ ကျွန်တော်လည်း ကိုယ့်ကိုကျွန်တော် အမြဲတမ်းပြန်မေးနေတာ။ အဲ့ဒီအတွက်လည်း ကျွန်တော်ရှင်သန်နေတာ။ မောင်နှမတွေအားလုံး ကျွန်တော်လက်တွဲပြီး ကျွန်တော်အလုပ်လုပ်နေတာ။ Okay နောက်ဆုံးအနေနဲ့ ရှင်သန်ရတဲ့ ခဏတာအချိန်လေးမှာ၊ လောကကြီးမှာ ရှင်သန်ရတဲ့ ခဏတာအချိန်လေးမှာ ထာဝရအတွက် ကောင်းကောင်းပြင်ဆင်ထား။ Okay ထာဝရအတွက် ကောင်းကောင်းပြင်ဆင်ထား။ ရှင်သန်ရတဲ့ ခဏလေးမှာ ထာဝရအတွက် ကောင်းကောင်းပြင်ဆင်ရင်း ဒီနေ့ ရှင်သန်နေတဲ့ခဏလေးမှာ သခင်ရဲ့အလိုတော် တာဝန်ကျေအောင် ဆောင်ရွက်နိုင်တဲ့ သားသမီးများ ဖြစ်ကြပါစေ။ ယနေ့ တၢ်အခ့အပှၤကိးဂၤဒဲး ပကမ့ၢ်ပှၤတဖၣ်လၢမၤအါထီၣ် ဒ်ပကစၢ်ဆှၢန့ၢ်အါထီၣ်အသိးန့ၣ် ပကအါထီၣ် ဒီးပကမၤသကိးကစၢ်ယွၤအတၢ်ပ့ၤနီၣ်တၢ်သးခုတလံၤန့ၣ်တက့ၢ်. တနံၤအံၤ ကစၢ်ယွၤအကလုၢ်ကထါသ့ၣ်တဖၣ်န့ၣ် ကဲထီၣ်တၢ်ဂံၢ်တၢ်ဘါလီၤန့ၣ် မ့ၢ်ယသးအတၢ်နာ်လီၤ. ပကဘါထုကဖၣ်. ပၢ်ယွၤဧၢ, ပစံးဘျုးက့ၤနၤလီၤ. တဂီၤညါအံၤ တနၣ်ရံၣ်အတီၢ်ပူၤ ပဒီပုၢ်ဝဲၢ်သ့ၣ်တဖၣ် ပပာ်ဖှိၣ် ဒီးပမၤလိန့ၢ်သိးနကလုၢ်ကထါ အါထံၣ်အါဘီလီၤ. ကစၢ်ယွၤဒုးနၢ်ပၢၢ်ပှၤ, သးမုၣ်စီဆှံကစၢ်ဒုးနဲၣ်က့ၤပှၤကျဲ, ဒုးနၢ်ပၢၢ်အါထီၣ်ပှၤ. ပကမ့ၢ်ဖိတဖၣ်လၢမူလၢနတၢ်အိၣ်ဖှိၣ်အဂီၢ်, ပကမ့ၢ်ဖိတဖၣ်လၢမူလၢနတၢ်သးခုကစီၣ်အဂီၢ်, ပကမ့ၢ်ဖိတဖၣ်မၤနတၢ်ဖံးတၢ်မၤဒီးသးလဲနမၤစၢၤတက့ၢ်. ပစံးဘျုးက့ၤန့ၢ်ပှၤတၢ်ဆၢကတီၢ်လၢလၢပှဲၤပှဲၤလၢပကမၤလိန့ၢ်နကလုၢ်ကထါဒီး ပကနၢ်အါပၢၢ် ပကနၢ်ပၢၢ်အါထီၣ်ဘၣ်တၢ်ဘၣ်နသးအဃိဒီး ပစံးဘျုးက့ၤနၤလီၤ. ယွၤနကလုၢ်ကထါတၢ်ကစီၣ်ကမ့ၢ်တၢ်ဂံၢ်တၢ်ဘါလၢပဒီပုၢ်ဝဲၢ်သ့ၣ်ပကိးဒံးနီၢ်ဂၤဒဲးအဂီၢ် မၤစၢၤပှၤတက့ၢ်. ပစံးဘျုးက့ၤနၤပတၢ်ဂ့ၢ်တအိၣ်ဘၣ် ထဲလၢယ့ၣ်ၡူးပကစၢ်မံၤအဃိဒီး စံးဘျုးလၢပပၢ်ယွၤအိၣ်လၢမူခိၣ်တဂၤဧၢ, အၤမ့ၣ်. တနံၤအံၤ ပသံသရၣ်ဒိၣ်ၡ့သး ဒုးသ့ၣ်နီၣ်ထီၣ်က့ၤပှၤ ဒီးလီၤဆီဒၣ်တၢ်လၢကတၢၢ်တၢ်သံကွၢ်ဖိသၢဖျၢၣ်ဒီး ယနၢ်ပၢၢ်လၢပဝဲသ့ၣ်တဖၣ် မ့ၢ်ဝဲဒၣ်တၢ်တာ်ဖးဒိၣ်လၢတနံၤအံၤပအီၣ်ကစၢ်ယွၤအဘျုး လၢာ်လၢာ်ဆ့ဆ့ကိးမုၢ်နံၤလီၤ. ဘၣ်ဆၣ်လၢပကစၢ် လၢအဒုးလၢဒုးပှဲၤပှၤဒီးတၢ်ဆိၣ်ဂ့ၤအံၤန့ၣ် လၢအဝဲဒၣ်အဂီၢ် ပကက့ၤထဲစုယၤခီလီၤ. အဃိန့ၣ် သရၣ်ဖးဒိၣ်တဂၤဒီး အဝဲဒၣ်တဲဝဲဒၣ် ယဲယကက့ၤလၢကစၢ်ယွၤအအိၣ် လၢစုပှဲၤပှဲၤလၢကက့ၤကိးသးသမူသ့ၣ်တဖၣ်လၢကစၢ်အအိၣ်န့ၣ်လီၤ. အဃိန့ၣ်တနံၤအံၤ မ့ၢ်တၢ်လၢဒုးသ့ၣ်နီၣ်ထီၣ်က့ၤပှၤ ဒီးအဒိၣ်ကတၢၢ်ဒ်တနံၤအံၤ ပဝဲသ့ၣ်တဖၣ်မ့ၢ် ပမၤလၢာ်ဒၣ်တၢ်ဆၢကတီၢ် လၢတၢ်ခီလီခီလီသ့ၣ်တဖၣ်လၢတမ့ၢ်တၢ်ဘၣ်ကစၢ်ယွၤအသးဘၣ်န့ၣ်လီၤ. အဃိန့ၣ်တနံၤညါအံၤ သရၣ်တဂၤတဲဝဲဒၣ်မ့ၢ်န့ၣ် ခရံာ်ဖိသ့ၣ်တဖၣ်လၢစီၤပ့းတရူးအစိၤဒ်န့ၣ် အဝဲသ့ၣ်တဖၣ်ဃုညၣ်ဖီၣ်ညၣ်လီၤ. ဘၣ်ဆၣ်ခရံာ်ဖိလၢအက့ၤသ့ၣ်တဖၣ်န့ၣ် ကဘၣ်ဖီၣ်ညၣ်လၢခရံာ်ကစၢ်တဲအီၤချံလၢကဘၣ်သုးထံအီၤန့ၣ် တသုးဝဲဘၣ်. မ့ၢ်တခီပြၢထီၣ်သကိးသးချံ နချံချ့ ယချံချ့ဒီးဖီၣ်ညၣ်တချုးဘၣ်. အဃိန့ၣ် တနံၤညါအံၤမ့ၢ်စ့ၢ်ကီးတၢ်တခါလၢပဝဲသ့ၣ်တဖၣ်ဘၣ်ပာ်သူၣ်ပာ်သးက့ၤန့ၣ်လီၤ. အဃိန့ၣ် ပစံးဘျုးဘၣ်ပသုသရၣ်ဒိၣ်မး ဒီးပဆၢဂ့ၤစ့ၢ်ကီးအီၤ လၢအဝဲဒၣ် တၢ်သးခုကစီၣ်တၢ်ဖံးတၢ်မၤ အိၣ်ဒီးတၢ်လဲၤတၢ်က့ၤသ့ၣ်တဖၣ် တနံၤအံၤဟ့ၣ်ပှၤတၢ်ဆၢကတီၢ် အဃိပသးခု ပဆၢဂ့ၤအီၤ ဒီးဒူၣ်ဖိထၢဖိ ဒီးပှၤလၢအဘၣ်ထွဲဒီးကိးဂၤဒဲးန့ၣ်လီၤ. အခဲအံၤပကလဲၤလၢတၢ်သူၣ်သးဆၢသနၢၣ်န့ၣ်လီၤ. တနံၤအံၤပအိၣ်ဒီး brand new ကိးဘျီဒဲးဒ်န့ၣ် ပထံၣ်ဒၣ်ထဲမဲာ်လီၤလံၤသ့ၣ်တဖၣ် မဲာ်လီၤလံၤစ့ၢ်ကီး တမ့ၢ်လၢဒိၣ်တၢ်တဂ့ၤတဃိဘၣ်န့ၣ် ဒိၣ်တၢ်ဂ့ၤမး မ်ပထံၣ်န့ၢ်ယၤ ပထံၣ်န့ၢ်ယၤ အကဲမ့ၢ်သီသံၣ်ဘှဲသၢဘ့ၣ် လၢအဝဲသ့ၣ်ဟဲလီၤဝဲဒၣ် attention လၢပခရံာ်တၢ်အိၣ်ဖှိၣ်အဝဲသ့ၣ်လံာ်တုၤလံ, သရၣ်မုၣ်ကွဲးန့ၢ်အလံာ်တုၤလံ, လၢအဝဲသ့ၣ်တဖၣ်ကဘၣ်လီၤတၢ်သိၣ်လိဖဲန့ၣ်လီၤ. အဃိန့ၣ် ဒီးကဘၣ်မၤတၢ် program တခါအဃိန့ၣ် ပဝဲသ့ၣ်တဖၣ်ပပာ်ဖှိၣ်အဝဲသ့ၣ်ဖဲသၢဂၤလဲၣ်ဒီးဂ့ၤခဲလၢာ်စ့ၢ်ကီးလီၤ. အဃိန့ၣ် အဝဲသ့ၣ်ကသိၣ်လိပှၤလၢတၢ်သူၣ်သးဆၢ လၢမ့ၢ်ဒၣ်တၢ်သးဝံၣ်လၢကမၤကပျီဒီးပမဲာ် တၢ်သးဝံၣ်တယုၢ် မ့ၢ်ဝံၤဒီး ပဝဲသ့ၣ်တဖၣ်အံၤ တနံၤညါအံၤပကလဲၤအဆိ လၢတၢ်ထုကဖၣ်တၢန့ၣ်လီၤ. တၢ်ထုကဖၣ်တၢဒ်န့ၣ် တနံၤညါအံၤတၢ်လၢတၢ်အိၣ်ဖှိၣ်ပူၤတၢ်မူထီၣ်ကတၢၢ်ဒ်မ့ၢ်ဒၣ် ပိာ်မုၣ်ကရၢ ပထံၣ်ဘၣ်အါတက့ၢ်အဃိန့ၣ် ဘၣ်ဟဲဆၢ ကဝဲဒၣ်ကဘါထုကဖၣ် ဒီးတီခိၣ်ရိၣ်မဲက့ၤပှၤ လၢတၢ်သိၣ်လိတၢ်သူၣ်သးဆၢအံၤဝံၤန့ၣ်လီၤ. ခ့ပ့ၤလီၤက့ၤတၢ်ဆၢကတီၢ် လၢပဒ့ခွါသရၣ်သၢဂၤ ကဲပကွဲမုာ်အဝဲသ့ၣ်သၢဂၤလၢာ် ကွဲမုာ်အဝဲသ့ၣ်သၢဂၤလၢာ် ဘၣ်သ့ၣ်သ့ၣ် ပဝဲလၢအိၣ်လၢသရိာ်စိမိၤပူၤဒၣ်လဲာ် တနီၤနီၤပတသ့ၣ်ညါခဲလၢာ်ဘၣ်. ပှၤတၢတဂၤဒ်မ့ၢ်ဒၣ် ပဒ့ခွါသရၣ် Cyrus အဝဲဒၣ်မ့ၢ်ပှၤလၢဟဲလီၤဝဲဒၣ်တၢ်သိၣ်လိလၢပအိၣ်လၢ မၤကဲ ယသုကွၢ်သရၣ် Cyrus နတၢ်ဆှၢဒၣ်လဲာ် တဲဒၣ် ထံတဂၤန့ၣ် အိၣ်လၢထံအကီၢ်လီၤ. တနာ်ဝဲဒၣ်လၢသးထီၣ်လံာ်စီဆှံကၠိ ယတဲဘၣ်မနုၤသးထီၣ် တဲဝဲဒၣ် ပှၤလီၤတၢ်သိၣ်လိလၢဒ်အံၤဆ့ၣ်န့ၣ် ကၠိတအိၣ်နီတဖျၢၣ်န့ၣ် အခ့အယွၤန့ၣ်နလီၤတၢ်သိၣ်လိ မ့ၢ်သးထီၣ်လံာ်စီဆှံကၠိန့ၣ် တနာ်အံၤတဲအီၤ မ့ၢ်တသ့ၣ်ညါဝဲတၢ်အိၣ်သးဒံးအဃိ ပှၤပကီၢ်ဆီထံလံာ်စီဆှံကၠိန့ၣ် နဘၣ်အိးထီၣ်လၢအဆံးပျံၤဆံးလီၤ. ဒ်ဆံးတၢ်ဒုးတၢ်ယၤမ့ၢ်အါဘျီ နဘၣ်ပျၢ်ဖျိးကၠိဖျိ ဒီးခံခါတခါအဝဲသ့ၣ်ဘၣ်ထီၣ်ကၠိဒီးမံၤစဲးန့ၣ် အဃိသတး ပှၤလီၢ်လီၤခံလါသၢလါဒီး ဒုးလီၤဝဲတၢ်သိၣ်လိအါအါလီၤ. အဃိယသဘောကျတၢ်ဟီ အဃိန့ၣ် ဘၣ်တဲသ့ၣ်နီၣ်အတံၤလၢအဆှၢသရၣ် Cyrus တဂၤန့ၣ် နာ်စ့ၢ်ကီး တဘၣ်နတနာ်ဒ်အဆံးတပ့ၤဘၣ် အဂ့ၢ်ဒ်လဲၣ် ဝဲပတၢ်န့ၣ် နဘၣ်လဲၤလၢထံဂ့ၢ်ကီၢ်ဂ့ၢ်သးအဖီခိၣ်န့ၣ် ကဲခံဂၤတဂၤန့ၣ် သရၣ်တဂၤယသးကိးအမံၤန့ၣ် ယကိးတဘၣ်နီတဘျီ တၢ်န့ၣ်ယၤန့ၣ်လဲၣ် သရၣ်ယူဒံစ့ သရၣ်ယူဒံစ့ မ့ၢ်ဒၣ်ပထံသရၣ်သးဒံအဖိခွါ အဝဲဒ်မ့ၢ်ပှၤတဂၤလၢ အခဲအံၤတၢ်သးဝံၣ်လၢပဝဲသ့ၣ်တဖၣ်ပကသးအံၤန့ၣ် ဘၣ်သ့ၣ်သ့ၣ် အါတက့ၢ်အဝဲကကွဲးဒၣ်စ့ၢ်ကီးလီၤ. ဒီးအဝဲသ့ၣ်သၢဂၤန့ၣ် ပဟ့ၣ်မူဟ့ၣ်ဒါအီၤ လၢတနံၤညါအံၤ November မ့တမ့ၢ် December ဖဲတၢ်ဆၢကတီၢ် 5 လါ လၢအဝဲသ့ၣ်ကပာ်ဖျါထီၣ်န့ၢ်ပှၤတၢ်ရဲၣ်တၢ်ကျဲၤတခါ မ့ၢ်ကမၤဝဲဒၣ်တၢ်မနုၤလဲၣ်ဒ်ပတသ့ၣ်ညါဘၣ် ပအးလီၤလၢအဝဲသ့ၣ်စုပူၤလီၤ. အန့ၣ်တနံၤ ဖဲန့ၣ်အနံၤမး အဝဲသ့ၣ်တဖၣ်အကၠိခိၣ်ကၠိနၢ်သ့ၣ်တဖၣ် ကဟဲ ဒီးထံၣ်ဝဲဒၣ်စ့ၢ်ကီးလၢအဝဲသ့ၣ်ကမၤတၢ်ရဲၣ်တၢ်ကျဲၤတခါလီၤ. အဃိန့ၣ် ပဟ့ၣ်ဒုးပဟ့ၣ်အီၤတၢ်ဆၢကတီၢ်ဒ်မျးကယၤပှဲၤပှဲၤလီၤ. အဝဲသ့ၣ်တဖၣ်လၢကဘၣ်ထဲးထဲးဘါလီၤ အိၣ်ပသ့ၣ်သူၣ်ပ့ၤသးတန့ၢ်ဘၣ်. အဃိန့ၣ် ဝဲဝဲဟဲလီၤတၢ်သိၣ်လၢပအိၣ်ဖဲဒ်တနံၤညါအံၤ ကမ့ၢ်ဒၣ်ဆၢကတီၢ်လီၤကွၢ် ဘၣ်မနုၤလဲၣ် ကီမံၤကၠိဖိလၢကဟဲလီၤ 6 လါန့ၣ် တိၢ်နါစိၤ. အဃိန့ၣ် မ့မ့ၢ်လၢသၢဂၤတဂၤန့ၣ် ပကွၢ်လီၤလၢ camera အပူၤလၢ ပတၢ်မၤဒိမၤ camera ဒိးသရၣ်သးလၢ မ့ၢ်ဒၣ်ပသရၣ်မ့ၢ်စံး အဝဲဒၣ်ဒ် မ့ၢ်အဝဲဒၣ်ကဒ့တၢ်လၢတနၢ်ဟူသရၣ်မ့ၢ်စံး တၢ်န့ၣ် နခဲက ပကတဲမ့ၢ်အုၣ်သးတနွံဒ်ဝဲ ယတနၢ်ဟူကတိၤတၢ်နီတဘီ ယမံစဲးဖိ ယတနၢ်ဟူကလုၢ်မ့ၢ်သီဧါတသီဧါ, အဃိသတးန့ၣ် ပဘၣ်တဲမ့ၢ်အုၣ်သးတဘျီဒ် ဃုလါတီၢ်ပူၤဒ် အဃိန့ၣ် အဝဲဒ်ကဒ့န့ၢ်ပှၤတၢ် ဒီးကဆှၢပှၤတၢ်သးစၢ် မ့ၢ်ပှၤသးစၢ်တဂၤလၢ ကစၢ်ယွၤဟ့ၣ်အီၤတၢ်လၢအါမးလီၤ. အဃိန့ၣ် ကဟ့ၣ်ဖံးက့ၤတၢ်ဆၢကတီၢ် လၢအဝဲသ့ၣ်ကသိၣ်လိပှၤလၢတၢ်သူၣ်သးဆၢန့ၣ်လီၤ. တၢ်ဘျုးဒိၣ်မးလီၤ. ဂီၤလၢဂ့ၤကိးဂၤဒဲး, တချုးလၢပလဲၤဒံးဆူတၢ်သူၣ်သးဆၢဒံးဘၣ်ဒီး, ယအဲၣ်ဒိးဖးထီၣ်ယဲစ့ၢ်ကီး လံာ်စီဆှံတတီၤ လၢအမ့ၢ်ဝဲဒၣ် လံာ်ထါစံးထီၣ်ပတြၢၤ အယုၢ် 100 ဆၢဖိ 1 တုၤလၢ 5. ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤအတၢ်ဒီးတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်အပှၤဂီၢ်မုၢ်, ဒီးအတၢ်အီၣ်ဆၣ်လီၢ်အသိတဖုလီၤ. ဟဲနုာ်လၢအပဲတြီဒီးတၢ်သးဝံၣ်အဂၢၤတဖၣ်, ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤ, ဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. ခဲအံၤ ပကသးဝံၣ်စံးထီၣ်ပတြၢၤသကိး ပၢ်ကစၢ်ယွၤ လၢထါသးဝံၣ်တၢတယုၢ် လၢအမ့ၢ်ဝဲဒၣ် လဲၤလၢဟီၣ်ခိၣ်ဒီဘ့ၣ်, လဲၤလၢဟီၣ်ခိၣ်ဒီဘ့ၣ်, ပှၤကွဲးလံာ်သးဝံၣ်ယါန့ၣ် ပုၢ်ဒ့မုၣ်အံၣ်အုဒီးယါန့ၣ်လီၤ. ပဆ့ၣ်နီၤ ပယီၢ်ဒ့ကစၢ်တၢ်ကစၢ် ပကဆၢထၢၣ် တတဲာ်တတီၤဖိ, မ့ၢ်ဒီးပက့ၤဆ့ၣ်နီၤသ့လီၤ. ယဒီပုၢ်ဝဲၢ်သ့ၣ်ဧၢ, မံခ့န့ၢ်လၢတဂ့ၤ, မုၢ်နံၤခံကတၢၢ် ဘူးထီၣ်လံ. အိၣ်ကတဲာ်ကတီၤသး ဆၢထၢၣ်ဒီးလဲၤသကိး လၢယွၤဘီမုၢ်ကဒိၣ်ထီၣ်အီၤ. ယ့ၣ်ၡူးမၤလိာ်တ့ၢ်ဝဲပှၤ လဲၤလၢဟီၣ်ခိၣ်ဒီဘ့ၣ်ညါ, ရၤလီၤသးခုကစီၣ်. ပှၤလၢတထံၣ်သ့ၣ်ညါဒံးခရံာ် အိၣ်ဒံးဝဲအါမး, လဲၤဒီးပာ်ဖျါနတၢ်အဲၣ်. အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ် လၢသးတဖျၢၣ်ဃီကလဲၤသကိး, ကူးဘုအလီၢ်အိၣ်ဝဲအါမးလၢပမဲာ်ညါ, လၢသးတဖျၢၣ်ဃီကမၤသကိး, ဒ်ခရံာ်ဘီမုၢ်ကဝၤက့ၤဟီၣ်ခိၣ်, လဲၤဒီးရၤလီၤသးခုကစီၣ် ဆူဟီၣ်ခိၣ်ဒီဘ့ၣ်. သ့ၣ်ဧၢ, မံခ့နဲၣ်လၢတဂ့ၤ, မုၢ်နံၤခံကတၢၢ်ဘူးထီၣ်လံ. အိၣ်ကတဲာ်ကတီၤသး ဆၢထၢၣ်ဒီးလဲၤသကိး လၢယွၤဘီမုၢ်ကဒိၣ်ထီၣ်ဝီ. ယ့ၣ်ၡူးမၤလိာ်တ့ၢ်ဝဲပှၤ လဲၤလၢဟီၣ်ခိၣ်ဒီဘ့ၣ်ညါ, ရၤလီၤသးခုကစီၣ်. ပှၤလၢတထံၣ်သ့ၣ်ညါဒံးခရံာ် အိၣ်ဒံးဝဲအါမး, လဲၤဒီးပာ်ဖျါနတၢ်အဲၣ်. အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ်, လၢသးတဖျၢၣ်ဃီကလဲၤသကိး, ကုၢ်ဘုအလီၢ်အိၣ်ဝဲအါမးလၢပမဲာ်ညါ, လၢသးတဖျၢၣ်ဃီကလဲၤသကိး. ဒ်ခရံာ်ဘီမုၢ်ကဝီၤက့ၤဟီၣ်ခိၣ်, လဲၤဒီးရၤလီၤသးခုကစီၣ် ဆူဟီၣ်ခိၣ်ဒီဘ့ၣ်. အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ်, လၢသးတဖျၢၣ်ဃီကလဲၤသကိး, ကုၢ်ဘုအလီၢ်အိၣ်ဝဲအါမးလၢပမဲာ်ညါ, လၢသးတဖျၢၣ်ဃီကမၤသကိး, ဒ်ခရံာ်ဘီမုၢ်ကဝီၤက့ၤဟီၣ်ခိၣ်, လဲၤဒီးရၤလီၤသးခုကစီၣ် ဆူဟီၣ်ခိၣ်ဒီဘ့ၣ်. မုၢ်တၢ်စူၤ တၢ်ပ့ၤနီၣ်သးတစဲးဖိ, လၢပတၢ်သးဝံၣ်န့ၣ် အိၣ်ဝဲဒၣ်တဆၢဒီးဖရံာ်, ဘၣ်န့ၣ်ခိၣ်ရၢၢ်, ဝံၤဘၣ်န့ၣ် ကၠါအံၣ်ထရိၣ်, ဘၣ်န့ၣ်လဲၤဒီးပိာ်မၤဒ်သိးမဲာ်ညါတဝီလီၤ. ဘၣ်ဆၣ်သနာ်က့န့ၣ် လၢခံကတၢၢ်လၢခိၣ်ရၢၢ်န့ၣ် တဝီမ့ၢ်ဝံၤဒီး လၢလီၢ်ခံတဝီန့ၣ် ပဆ့ထီၣ်က့ၤအခံတခီအဃိသတးန့ၣ် ပသးပ့ၤနီၣ်ဘၣ်ပသး, သးန့ၣ်ဝံသးစူၤနီၤ, သးပကသးဝံၣ်စံးထီၣ်ပတြၢၤဒီးသီတဝီနီၤ, စံးထီၣ်ပတြၢၤသကိး. မ့ၢ် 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 ဒီးပက ကမတၤန့ၣ် ပကမၤဒီးသီတဝီ ပကနၣ်ကွၢ်ဒီးသီတဝီ, ပကနၣ် မ့ၢ် မ့ၢ် ဒီးပကမၤတၢတဆၢနီၤ. ကဲ ပကမၤလၢတၢတဆၢနီၤ. ဒီပုၢ်ဝဲၢ်သ့ၣ်ဧၢ, မံခ့နဲၣ်လၢတဂ့ၤ, ဘူးခိၣ်ဘူးကတၢၢ် ဘူးထီၣ်လံ. အိၣ်ကတဲာ်ကတီၤသး ဆၢထၢၣ်ဒီးလဲၤသကိး လၢယွၤဘီမုၢ်ကဒိၣ်ထီၣ်အီၤ ယဒိး ပကမၤလီၤတဆၢ တဂီၢ်ခံဂီၢ်သၢဂီၢ်နီၤ. ယဒီပုၢ်ဝဲၢ်သ့ၣ်ဧၢ, မံခ့နဲၣ်လၢတဂ့ၤ, မုၢ်နံၤခံကတၢၢ် ဘူးထီၣ်လံ. တဘျီ, ယဒီပုၢ်ဝဲၢ်သ့ၣ်ဧၢ, မံခ့နဲၣ်လၢတဂ့ၤ, မုၢ်နံၤခံကတၢၢ် ဘူးထီၣ်လံ. လၢခံတဘျီ, ယဒီပုၢ်ဝဲၢ်သ့ၣ်ဧၢ, မံခ့နဲၣ်လၢတဂ့ၤ, မုၢ်နံၤခံကတၢၢ် ဘူးထီၣ်လံ. တၢ်တကျိၤ, အိၣ်ကတဲာ်ကတီၤသး ဆၢထၢၣ်ဒီးလဲၤသကိး လၢယွၤဘီမုၢ်ကဒိၣ်ထီၣ်အီၤ. တၢ်တဂီၢ် အိၣ်ကတဲာ်ကတီၤသး, အိၣ်ကတဲာ်ကတီၤသး ဆၢထၢၣ်ဒီးလဲၤသကိး လၢယွၤဘီမုၢ်ကဒိၣ်ထီၣ်အီၤ. ကသးလၢယဒီပုၢ်ဝဲၢ်သ့ၣ်ဧၢ, ယဒီပုၢ်ဝဲၢ်သ့ၣ်ဧၢ, မံခ့နဲၣ်လၢတဂ့ၤ, မုၢ်နံၤခံကတၢၢ် ဘူးထီၣ်လံ. အိၣ်ကတဲာ်ကတီၤသး, အိၣ်ကတဲာ်ကတီၤသး ဆၢထၢၣ်ဒီးလဲၤသကိး လၢယွၤဘီမုၢ်ကဒိၣ်ထီၣ်အီၤ. အဝဲန့ၣ် ပကလဲၤလၢ praise လၢယ့ၣ်ၡူးမၤလိာ်တ့ၢ်ဝဲပှၤ, ယ့ၣ်ၡူးမၤလိာ်တ့ၢ်ဝဲပှၤ, လဲၤလၢဟီၣ်ခိၣ်ဒီဘ့ၣ်ညါ, ရၤလီၤသးခုကစီၣ်. ကဲ တၢ်တဂီၢ်, ယ့ၣ်ၡူးမၤလိာ်တ့ၢ်ဝဲပှၤ, ယ့ၣ်ၡူးမၤလိာ်တ့ၢ်ဝဲပှၤ, လဲၤလၢဟီၣ်ခိၣ်ဒီဘ့ၣ်ညါ, ရၤလီၤသးခုကစီၣ်. ယ့ၣ်ၡူးမၤလိာ်တ့ၢ်ဝဲပှၤ, လဲၤလၢဟီၣ်ခိၣ်ဒီဘ့ၣ်ညါ, ရၤလီၤသးခုကစီၣ်. ပှၤလၢတထံၣ်သ့ၣ်ညါဒံးခရံာ်, ပှၤလၢတထံၣ်သ့ၣ်ညါဒံးခရံာ်, အိၣ်ဒံးဝဲအါမး, လဲၤဒီးပာ်ဖျါနတၢ်အဲၣ်. တၢ်တဂီၢ်, ပှၤလၢတထံၣ်သ့ၣ်ညါဒံးခရံာ်, ပှၤလၢတထံၣ်သ့ၣ်ညါဒံးခရံာ်, အိၣ်ဒံးဝဲအါမး, လဲၤဒီးပာ်ဖျါနတၢ်အဲၣ်. ပက့ၤသးဝံၣ်လၢအဗၢၣ်ဝါဒီး praise ပက့ၤတွဲသးအုးခဲလၢာ်လီၤ. ဒီပုၢ်ဝဲၢ်သ့ၣ်ဧၢ, မ့ၢ်ခ့နဲၣ်လၢတဂ့ၤ, မုၢ်နံၤခံကတၢၢ် ဘူးထီၣ်လံ. အိၣ်ကတဲာ်ကတီၤသး ဆၢထၢၣ်ဒီးလဲၤသကိး လၢယွၤဘီမုၢ်က ကျဲးစၢးခရံာ် အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ် အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ် လၢသးတဖျၢၣ်ဃီကလဲၤသကိး ကူးဘုအလီၢ်အိၣ်ဝဲအါမးလၢပမဲာ်ညါ လၢသးတဖျၢၣ်ဃီကမၤသကိး ပကသးဒီးဒုးဘၣ်သၢလီၤနီၤ, ပကသးဝံၣ်ဒီးသီတဝီ အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ် လၢသးတဖျၢၣ်ဃီကလဲၤသကိး ကူးဘုအလီၢ်အိၣ်ဝဲအါမးလၢပမဲာ်ညါ လၢသးတဖျၢၣ်ဃီကမၤသကိး သီကဒီးတဝီ, အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ်, အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ် လၢသးတဖျၢၣ်ဃီကလဲၤသကိး ကူးဘုအလီၢ်အိၣ်အါမး, ကူးဘုအလီၢ်အိၣ်ဝဲအါမးလၢပမဲာ်ညါ လၢသးတဖျၢၣ်ဃီကမၤသကိး ဒ်ခရံာ်ဘီမုၢ်ကဝါဟီၣ်ခိၣ် ဒ်ခရံာ်ဘီမုၢ်ကဝါက့ၤဟီၣ်ခိၣ် လဲၤဒီးရၤလီၤသးခုကစီၣ်, လဲၤဒီးရၤလီၤသးခုကစီၣ် ဆူဟီၣ်ခိၣ်ဒီဘ့ၣ် ပက့ၤသးဝံၣ်ဒီးသီတဝီ, အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ် အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ် လၢသးတဖျၢၣ်ဃီကလဲၤသကိး ကူးဘုအလီၢ်အိၣ်ဝဲအါမးလၢပမဲာ်ညါ လၢသးတဖျၢၣ်ဃီကမၤသကိး ဒ်ခရံာ်ဘီမုၢ်ကဝါက့ၤဟီၣ်ခိၣ် လဲၤဒီးရၤလီၤသးခုကစီၣ် ဆူဟီၣ်ခိၣ်ဒီဘ့ၣ် အိၣ်ဒၣ်တုၤလီၤ, အဃိသတးဒီးပကမၤကလၢ ပကသးဝံၣ်ဒီတယုၢ်နီၤ, သးလၢ ဒီတုၤလၢကတၢၢ်လီၤ. ဒီပုၢ်ဝဲၢ်သ့ၣ်ဧၢ, ယဒီပုၢ်ဝဲၢ်သ့ၣ်ဧၢ, မံခ့နဲၣ်လၢတဂ့ၤ, မုၢ်နံၤခံကတၢၢ် ဘူၣ်ထီၣ်လံ. အိၣ်ကတဲာ်ကတီၤသး သးထၢဒီးလဲၤသကိး လၢယွၤဘီမုၢ်ကဒိၣ်ထီၣ်ဝီ. ယ့ၣ်ၡူးမၤလိာ်တ့ၢ်ဝဲပှၤ, ယ့ၣ်ၡူးမၤလိာ်တ့ၢ်ဝဲပှၤ, လဲၤလၢဟီၣ်ခိၣ်ဒီဘ့ၣ်ညါ, ရၤလီၤသးခုကစီၣ်. ပှၤလၢတထံၣ်သ့ၣ်ညါဒ့ခရံာ် အိၣ်ဒံးဝဲအါမး, လဲၤဒီးပာ်ဖျါနတၢ်အဲၣ်. အဂ့ၢ်ဒ်အံၤ, ပမ့ၢ်ယွၤမၤသကိးတၢ်, အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ်, လၢသးတဖျၢၣ်ဃီကလဲၤသကိး, ကုၢ်ဘုအလီၢ်အိၣ်ဝဲအါမးလၢပမဲာ်ညါ, လၢသးတဖျၢၣ်ဃီကမၤသကိး, ဒ်ခရံာ်ဘီမုၢ်ကဝါက့ၤဟီၣ်ခိၣ်, လဲၤဒီးရၤလီၤသးခုကစီၣ် ဆူဟီၣ်ခိၣ်ဒီဘ့ၣ်. ယဒီပုၢ်ဝဲၢ်သ့ၣ်ဧၢ, မံခ့န့ၣ်လၢတဂ့ၤ, မုၢ်နံၤခံကတၢၢ်ဘူးထီၣ်လံ. အိၣ်ကတဲာ်ကတီၤသး ဆၢထၢၣ်ဒီးလဲၤသကိး လၢယွၤဘီမုၢ်ကဒိၣ်ထီၣ်အီၤ. ယ့ၣ်ၡူးမၤလိာ်တ့ၢ်ဝဲပှၤ လဲၤလၢဟီၣ်ခိၣ်ဒီဘ့ၣ်ညါ, ရၤလီၤသးခုကစီၣ်, ပှၤလၢတထံၣ်သ့ၣ်ညါဒ်ခရံာ် အိၣ်ဒံးဝဲအါမး, လဲၤဒီးပာ်ဖျါနတၢ်အဲၣ်. အဂ့ၢ်ဒ်အံၤ, ပမ့ၢ်ယွၤအပှၤသကိးတၢ်, လၢသးတဖျၢၣ်ဃီကလဲၤသကိး, ကုၢ်ဘုအလီၢ်အိၣ်ဝဲအါမးလၢပမဲာ်ညါ, လၢသးတဖျၢၣ်ဃီကမၤသကိး, ဒ်ခရံာ်ဘီမုၢ်ကဝါက့ၤဟီၣ်ခိၣ်, လဲၤဒီးရၤလီၤသးခုကစီၣ် ဆူဟီၣ်ခိၣ်ဒီဘ့ၣ်. လၢသးဒ်အံၤ, ပမ့ၢ်ယွၤပှၤမၤသကိးတၢ်, လၢသးတဖျၢၣ်ဃီကလဲၤသကိး, ကုၢ်ဘုအလီၢ်အိၣ်ဝဲအါမးလၢပမဲာ်ညါ, လၢသးတဖျၢၣ်ဃီကမၤသကိး, ဒ်ခရံာ်ဘီမုၢ်ကဝါက့ၤဟီၣ်ခိၣ်, လဲၤဒီးရၤလီၤသးခုကစီၣ် ဆူဟီၣ်ခိၣ်ဒီဘ့ၣ်. အဆင်ပြေတာ တစ်ဆက်ပေါ့။ အဆင်ပြေတာ တစ်ဆက်ပေါ့န့ၣ် တၢ်န့ၣ် ပတၢ်သးဝံၣ်တယုၢ်န့ၣ် ယကွဲးဒီးယပုၢ်ဒ့မုၣ်ဘၣ်အု, သ့ၣ်န့ၣ် ယပုၢ်ဒ့မုၣ်သးဝံၣ်ဝဲတဘျီခံဘျီလံဘၣ်ဆၣ်က့န့ၣ် တဂီၤညါအံၤ လၢပတံၤသရၣ်ဒိၣ် တၢ်ဟ့ၣ်ခွဲးဟ့ၣ်ယာ်ဝဲဒၣ်ပဒီပုၢ်ဝဲၢ်သ့ၣ်တဖၣ် လၢတၢ်ကမၤသကိးတၢ်ဒီး ပမိၢ်ခရံာ်တၢ်အိၣ်ဖှိၣ်လၢတၢ်ရဲၣ်တၢ်ကျဲၤဒ်သိးအံၤအဃိသတးဒီး ယဃုထၢထီၣ်ယဲစ့ၢ်ကီး လံာ်သးဝံၣ်တယုၢ်အံၤ ဒီးသ့ၣ်ညါလၢကစၢ်ယွၤတၢ်ဆိၣ်ဂ့ၤအဃိသတးဒီး တြီဂီၤဒုး အဆင်တပြေပါ, ကဲဒီး တြီဂီၤဒုးအဆင်တပြေပါ မ့ၢ်လၢ ပတမၤဘူး တဟ့ၣ်ဘူးဟ့ၣ်ခီဟ့ၣ်နီၤဘူးဒံးနီတဘျီဘၣ်အဃိသတး, ဒီးသ့ၣ်ညါဘၣ်စ့ၢ်ကီးလၢပတံၤသရၣ်ဒိၣ် အတၢ်ဟ့ၣ်ကူၣ်ပှၤအဃိသတးဒီး ခံဂီၤတဂီၤသၢဂီၤတဂီၤန့ၣ် အိၣ်ခ့ၣ်ထီၣ်ဖးဒိၣ်ညါအဃိသတးဒီး ခဲအံၤန့ၣ်နီၤ ပကသးဝံၣ်စံးထီၣ်ပတြၢၤကဒီး အသီကဒီးတဂီၤနီၤ. လၢ ဆၢထၢၣ်အဆင်မပြေကျါမး. ဒီပုၢ်ဝဲၢ်သ့ၣ်ဧၢ, ယဒီပုၢ်ဝဲၢ်သ့ၣ်ဧၢ, မံခ့နဲၣ်လၢတဂ့ၤ, မုၢ်နံၤခံကတၢၢ်ဘူးထီၣ်လံ. အိၣ်ကတဲာ်ကတီၤသး ဆၢထၢၣ်ဒီးလဲၤသကိး လၢယွၤဘီမုၢ်ကဒိၣ်ထီၣ်အီၤ. ယ့ၣ်ၡူးမၤလိာ်တ့ၢ်ဝဲပှၤ, ယ့ၣ်ၡူးမၤလိာ်တ့ၢ်ဝဲပှၤ, လဲၤလၢဟီၣ်ခိၣ်ဒီဘ့ၣ်ညါ, ရၤလီၤသးခုကစီၣ်. ပှၤလၢတထံၣ်သ့ၣ်ညါဒံးခရံာ်, အိၣ်ဒံးဝဲအမါ, လဲၤဒီးပာ်ဖျါနတၢ်အဲၣ်. အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ်, လၢသးတဖျၢၣ်ဃီကလဲၤသကိး, ကုၢ်ဘုအလီၢ်အိၣ်ဝဲအါမးလၢပမဲာ်ညါ, လၢသးတဖျၢၣ်ဃီကမၤသကိး, ဒ်ခရံာ်ဘီမုၢ်ကဝၤက့ၤဟီၣ်ခိၣ်, လဲၤဒီးရၤလီၤသးခုကစီၣ် ဆူဟီၣ်ခိၣ်ဒီဘ့ၣ်. ယဒီပုၢ်ဝဲၢ်သ့ၣ်ဧၢ, မံခ့နဲၣ်လၢတဂ့ၤ, မုၢ်နံၤခံကတၢၢ်ဘူးထီၣ်လံ. အိၣ်ကတဲာ်ကတီၤသး ဆၢထၢၣ်ဒီးလဲၤသကိး လၢယွၤဘီမုၢ်ကဒိၣ်ထီၣ်အီၤ. ယ့ၣ်ၡူးမၤလိာ်တ့ၢ်ဝဲပှၤ, လဲၤလၢဟီၣ်ခိၣ်ဒီဘ့ၣ်ညါ, ရၤလီၤသးခုကစီၣ်. ပှၤလၢတထံၣ်သ့ၣ်ညါဒံးခရံာ်, အိၣ်ဒံးဝဲအမါ, လဲၤဒီးပာ်ဖျါနတၢ်အဲၣ်. အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ်, လၢသးတဖျၢၣ်ဃီကလဲၤသကိး, ကုၢ်ဘုအလီၢ်အိၣ်ဝဲအါမးလၢပမဲာ်ညါ, လၢ သးတဖျၢၣ်ဃီကမၤသကိး ဒ်ခရံာ်ဘီမုၢ်ကဝၤက့ၤဟီၣ်ခိၣ် လဲၤဒီးရၤလီၤသးခုကစီၣ် ဆူဟီၣ်ခိၣ်ဒီဘ့ၣ် အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ် လၢသးတဖျၢၣ်ဃီကလဲၤသကိး ကူးဘုအလီၢ်အိၣ်ဝဲအါမးလၢပမဲာ်ညါ လၢသးတဖျၢၣ်ဃီကမၤသကိး ဒ်ခရံာ်ဘီမုၢ်ကဝၤက့ၤဟီၣ်ခိၣ် လဲၤဒီးရၤလီၤသးခုကစီၣ် ဆူဟီၣ်ခိၣ်ဒီဘ့ၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ယွၤအပှၤမုၣ်ယွၤပှၤစီဆှံလၢပသးဝံၣ်စံးထီၣ်ပတြၢၤသကိးပၢ်ယွၤ, ဒီးပစံးဘျုးဘၣ်စ့ၢ်ကီးပၢ်ယွၤဒိၣ်နီၢ်မးလၢအအိၣ်ဒီးပှၤလၢပတၢ်သူၣ်ဝံၣ်သးဆၢတဘျီညါအံၤ အူဝဲဒၣ်ဂ့ၤဂ့ၤဘၣ်ဘၣ်, ဒီးလၢ ခဲကဆၢကတီၢ်တကတီၢ်တီၢ် လၢတၢ်ခွဲးတၢ်ယာ်မ့ၢ်မ့ၢ်န့ၣ်ဒီး ပကဒုးသ့ၣ်နီၣ်ထီၣ်ဒီးလိာ်သကိးဒီးပသး အကသီဒီးတဘျီနီၤ. တၢ်ဘျုးဒိၣ်မး. ပစံးဘျုးဘၣ်ပပုၢ်ခါဆူညါခိၣ်နၢ်သရၣ်သၢဂၤန့ၣ်လီၤ. အဝဲသ့ၣ်တၢ်တဝံၤဒံးဘၣ် တနံၤညါအဝဲသ့ၣ်အတၢ်အိၣ်ခံဆံးသၢဆံးညါ, အဃိန့ၣ် တနံၤညါအံၤ ပသးခုလၢ တၢ်န့ၣ် နလဲၤဒုးဂဲၤဆၢထၢၣ်ပှၤတဘျီဃီ တၢ်သးအံၤပတထံၣ်ပူၤနီတဂၤဒံး ပှၤန့ၣ်ပသးအံၤတဘၣ်စဲဃဲၤ နာ်က့အဝဲသ့ၣ်သးန့ၣ်ယၤကဆၢနီၤ, ယဲယလဲၤသိၣ်လိပူၤတၢ်သးအံၤတဘျီ အဆိဆိကတၢၢ် ယဆိကဝါကအီၤလီၤ ဆံဆဲၣ်ဂၤ ယလဲၤပှၤအိၣ် 400, အဘျီယသးပ့ၤနီၣ်ယတၢ်သးအံၤဒံး ယကွဲးဝံၤ ယလဲၤလီၤမံၤဘၣ်ဆၣ်ဒီးက့ၤဒ်လဲၣ်, အဘျီယတဲခီမီ, အဘျီယဘၣ်က့ၤဃ့ၢ်လၢဒၢးပူၤလီၤ ဘၣ်က့ၤစ့စါကိးညါဒံး အဝဲသ့ၣ်ဒ်တသးပ့ၤနီၣ်ကီးတၢ်သးအံၤ, ဒီးပသးအံၤသကိးဒီး စံးထီၣ်ပတြၢၤဘၣ်သကိးကစၢ်ယွၤအဘျုးအဖှိၣ်န့ၣ်လီၤ. အဃိန့ၣ် တနံၤညါအံၤပသးခု ခီဖျိလၢတၢ်သူၣ်ဝံၣ်သးဆၢ ပဝဲၢ်ကွၢ်ကိးကပံာ် ပထံၣ်လီၤပသးတဘျီ တဲဝဲဒၣ်တၢ်လၢတၢ်သူၣ်ဝံၣ်သးဆၢန့ၣ် ယဲယဘၣ်ကတိၤပသ့ဒၣ်တနၣ်ရံၣ်မး ပှၤမၤန့ၢ်ဝဲဒၣ် တၢ်ဂံၢ်တၢ်ဘါလီၤ. တၢ်သးဝံၣ်န့ၣ် 4 မံးနံးဒီး ကဲထီၣ်သးတၢ်ဂံၢ်တၢ်ဘါလၢပှၤဂီၢ်န့ၣ်လီၤ. အဃိန့ၣ် တသးပ့ၤနီၣ်ကိးကပံာ်တၢ်ကတိၤနီတဘျီဘၣ် လၢပထံၣ်လီၤပသးတဘျီ အဃိတၢ်သူၣ်ဝံၣ်သးဆၢ မ့ၢ်ဒၣ်လၢအရ့ဒိၣ်လီၤ. ဒီးအခဲအံၤအဝဲသ့ၣ်တဖၣ် မ့ၢ်လၢအလီၤတၢ်သိၣ်လိအဃိန့ၣ် တၢ်လၢ တၢ်သးဝံၣ်အကီလၢ ကမျၢၢ်တၢ်သးဝံၣ်န့ၣ်ကီဒိၣ်မး, ပဝဲသ့ၣ်တဖၣ် နကသိၣ်လိဝဲသ့ၣ်တဖၣ်ကမၤန့ၢ်န့ၣ် အအံၤနဆိကမိၣ်ကဟဲက့ၤထီၣ်သးပ့ၤနီၣ်ဒီးလီၤ, သးအံၤတဘၣ်လၢ နာ်က့လၢဒ်လဲၣ်ဒ်လဲၣ်ဒ်တနံၤညါပက့ၤတၢ်ဆၢကတီၢ် ဖဲလိၤလိၤသလိၤ နာ်က့ဒ်သိးမုၢ်ကဲတဲလီၤ မ့ၢ်အဝဲသ့ၣ်တဖၣ် မ့ၢ်တၢ်လၢအမၤလိဒီးအဝဲသ့ၣ်တဖၣ် ဒီးပသးခုဒိၣ်မးလၢပအိၣ်စ့ၢ်ကီးဒီးအဝဲသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢကစၢ်ဟ့ၣ်သးတၢ်လၢ်လၢတၢ်သူၣ်ဝံၣ်သးဆၢတၢ်စံးထီၣ်ပတြၢၤအဃိန့ၣ်လီၤ. အခဲအံၤပကလဲၤလၢတၢ်ထုကဖၣ်တၢတဖျၢၣ်, တၢ်ထုကဖၣ်တၢတပတီၢ် လၢမ့ၢ်ဝဲဒၣ်ပိာ်မုၣ်ကရၢ, ပဟ့ၣ်တၢ်ဆၢကတီၢ်လၢ ပိာ်မုၣ်ကရၢ, ပိာ်မုၣ်ကရၢ, ပိာ်မုၣ်ကရၢခိၣ် အဲၣ်ဒိးလၢပျၢၤပာ်, ဒ်လဲၣ်ဒ်လဲၣ် ပစံးဘျုးကစၢ်အဘျုးအဖှိၣ်ဒိၣ်မးလီၤ. တနံၤအံၤဒ်ဘိးဘၣ်သ့ၣ်ညါအသိးလီၤ. ပအိၣ်ဒီးတၢ်ဟ့ၣ်ခီဟ့ၣ်နီၤသ့ၣ်တဖၣ်, ပအိၣ်စ့ၢ်ကီးဒီးတၢ်ထုကဖၣ်သ့ၣ်တဖၣ်, ဒီးပအိၣ်စ့ၢ်ကီးဒီး ဒီပုၢ်ဝဲၢ်ပဖိသ့ၣ်တဖၣ်လၢကမၤသကိးတၢ်, အဝဲသ့ၣ်ဒ်က့ၤ မ့ၢ်ဝဲဒၣ်တၢ်သးဝံၣ်တၢတယုၢ်လၢတၢ်ဟ့ၣ်ခီဟ့ၣ်နီၤပှၤ, ဒီးကပိာ်ထွဲထီၣ်ဒံးခံလၢတၢ်သးဝံၣ်သ့ၣ်တဖၣ်လၢပကသးဝံၣ်သကိးလီၤ. ဒီးပိာ်မုၣ်ကရၢ တၢ်ရဲၣ်တၢ်ကျဲၤ တၢ်ထုကဖၣ်မ့ၢ်ဝံၤဒ်န့ၣ် ပပဒ့ခွါသရၣ်ဟ့ၣ်သါ အဝဲဒၣ်ကဟံးန့ၢ်က့ၤ တၢ်ခွဲးတၢ်ယာ် လၢအဝဲဒၣ် ကဟ့ၣ်ခီဟ့ၣ်နီၤမ့ၢ်ဂ့ၤ, ပလီၢ်ဆ့ၣ်နီၤက့ၤမ့ၢ်ဂ့ၤန့ၣ်လီၤ. အဃိန့ၣ် အခဲအံၤပလီၤက့ၤတၢ်ဆၢကတီၢ် လၢသရၣ်မုၣ်ဟဲဆၢ လၢမ့ၢ်ဒၣ်ပိာ်မုၣ်ကရၢခိၣ် လၢအဝဲဒၣ်ကထံၣ်စုနဲၣ်ကျဲပှၤ လၢမ့ၢ်ဒၣ်တၢ်ဘါထုကဖၣ်အဆိကတၢၢ်တခါ လၢအဝဲထံၣ်ဝဲမ့ၢ်ဂ့ၤ, လီၤဆီဒၣ်တၢ်လၢပိာ်မုၣ်သ့ၣ်တဖၣ်အဂီၢ်, လီၤဆီဒၣ်တၢ် ပထံၣ်ဘၣ်လၢအဒိၣ်အါလၢပဖိသ့ၣ်တဖၣ်အကျါ, ပဖုမုၢ်နီၢ်ချံၣ်ဆူၣ်ဝါန့ၣ်, အက့န့ၣ်မၤသးလၢပလံၤတၢ်, ဒီးနလဲၤကတိၤတၢ်ဒီးမဲာ်ညါ မ့ၢ်ပှၤတဂၤလၢတကတိၤတၢ်ဘၣ်, အက့န့ၣ်ကွၢ်နမဲာ်လိၤလိၤဒီးကတိၤတၢ်, အဃိန့ၣ် ပသ့ၣ်နီၣ်ဘါထုကဖၣ်လၢ ပဖံဒ့မုၣ်အ့စၣ် ဖံဒ့မုၣ်လၢအမ့ၢ်ဒၣ် ချံၣ်ဆူၣ်ဝါက့အိၣ်တဆူၣ်ဘၣ်, ဒီးတကးဒံးဘၣ် ပိာ်မုၣ်ကရၢခိၣ်ဒုးသ့ၣ်ညါဝဲလီၤ. အဃိန့ၣ် က့ၤပ့ၤလီၤက့ၤတၢ်ဆၢကတီၢ် တၢ်ထုကဖၣ်တၢတပတီၢ် လၢပိာ်မုၣ်ကရၢခိၣ်နၢ်သ့ၣ်တဖၣ်အစုပူၤ လီၤဆီမၤဟဲဆၢကတီၢ်ကရိၣ်မဲပှၤ, ဒီးပာ်လီၤက့ၤတၢ်ဆၢကတီၢ်လၢစုမၤဟဲဆၢမ့ၢ်ဝံၤဒီး သရၣ်ဟ့ၣ်သါ ဝဲဒၣ်ခံန့ၢ်က့ၤတၢ်ဆၢကတီၢ်န့ၣ်လီၤ. အဆိနီၤ ပဝဲကိးဒံနီၢ်ဂၤဒဲး ပကသးဝံၣ်စံးထီၣ်ပတြၢၤကစၢ်သးဘိယွၤ ပကဆ့ၣ်နီၤသးဝံၣ်လီၤနီၤ. ဖဲ ထါအသီန့ၣ် 288, ထါအသီန့ၣ် 288, ဆူတၢ်လ့ပစီဟ့ၣ်သးတဂ့ၤ အိၣ်ဝဲဒၣ်သၢဆၢ, ပကသးဝံၣ်အီၤကိးဆၢဒဲးန့ၣ်တက့ၢ်. ဆူတၢ်လ့ပစီန့ၣ် ဟ့ၣ်သးန့ၣ်တဂ့ၤ, ကိးဘျီနမၤနၢၤတၢ်, မၤဆူၣ်ထီၣ်နစ့, ဂုာ် 103, 103, ကျၢၤယနီၣ်တက့ၢ်. အိၣ်ဝဲဒၣ်သၢဆၢလီၤ. ပကသးဝံၣ်အီၤကိးဆၢဒဲး. ဖဲလၢပဂ့ၤစ့ၢ်ပီပူၤ, ဒီးယချံဟူးဝးစှ့စှိ, ပျံၤတၢ်နီတမံၤသ့ၣ်ဧၢ, နီၢ်သက့ကျၢၤဝဲလၢထၢ ဒီးကလံၤမုၢ်ဟဲနုာ်ဆူ လၢခရံာ်ပူၤယသးန့ၣ်နုၤ, ကျၢၤယနီၣ်သက့လၢထၢ, ဂ့ၤကန့ၢ်ကလံၤမုၢ်ထီၣ်, ဒီးယချံမ့ၢ်ဆံးမၤစၢၤ, နီတဘျီလီၤနံၤလီၤနၤ, ကျၢၤယနီၣ်သက့, ယနီၣ်သက့ ထံတီၤဒိအိၣ်ဝးတြံယၤ, ဒီးတၢ်ယိးထီၣ်အသး, မုၢ်ကိၢ်သူဝဲလၢတၢ်အၢ, တၢ်ဂ့ၢ်ဖျၢၣ်ဟူးဝးကဲလၢ နၤသက့ယနီၣ်သက့, ဟ့ၣ်ဃီပယသးဂ့ၤဂ့ၤ, ကျၢၤယနီၣ်သက့လၢထၢ, ဂ့ၤကန့ၢ်ကလံၤမုၢ်ထီၣ်, ဒီးယချံမ့ၢ်ဆံးမၤစၢၤ, နီတဘျီလီၤနံၤလီၤနၤ, ကျၢၤယနီၣ်သက့, ယနီၣ်သက့. ဘူးယသးကလီၤနၤတ့ၢ်, မုၢ်တနၤမဟါဂီၤက့ၤ, ဖဲမုၢ်ကီၤလံၤလံၤပစီ ဒီးတၢ်အၢဂ့ၤနၤမၤလိ, ဘၣ်ဆၣ်လၢခရံာ်ဃီယပူၤ, ဒီးယပာ်ယသးနုာ်နုာ်, ကျၢၤယနီၣ်သက့လၢထၢ, ဂ့ၤကန့ၢ်ကလံၤမုၢ်ထီၣ်, ဒီးယချံမ့ၢ်ဆံးမၤစၢၤ, နီတဘျီလီၤနံၤလီၤနၤ, ကျၢၤယနီၣ်သက့, ယနီၣ်သက့. အကတၢၢ်ကတုၤလီၤ. ဖဲထါသီန့ၣ် 292, 292, ယွၤတၢ်စံးပာ်ကျၢၤသး အိၣ်ဝဲဒၣ်လွံၢ်ဆၢ, ဝံသးစူၤပသးဝံၣ်အီၤကိးဆၢဒဲး. ပှၤစီဆှံသ့ၣ်ဧၢ, နီၢ်မးန့ၣ်လီၤ. ခဲအံၤ ပကလဲၤလၢတၢ်ပီၢ်ယၢ်လီၤသးထါမ့ၢ်ဂ့ၤ, တၢ်စံးထီၣ်ပတြၢၤထါမ့ၢ်ဂ့ၤ, တၢ်ခူကယာ်ထါမ့ၢ်ဂ့ၤသ့ၣ်တဖၣ်န့ၣ်လီၤ. ပစံးဘျုးဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. အကလုၢ်ကထါအကျါအိၣ်မးဒီးလၢပကဘၣ်သန့ၤပသးလၢအီၤလၢပကဃ့ထီၣ်ကိးထီၣ်ဘၣ်အီၤဆၢ တသီခိၣ်ခါဒုးမးတဲန့ၣ် ပတနၢ်ပၢၢ်ဘၣ်. ခီဖျိလီၤလၢ ကစၢ်ဖိမုၣ်ဖိခွါသ့ၣ်တဖၣ်တနၢ်ပၢၢ်က့ၤပှၤအဃိ, ဒီးပနၢ်ပၢၢ်ဘၣ်က့ၤအီၤ ဒ်အမ့ၢ် တၢ်ပီၢ်ယၢ်လီၤသးထါမ့ၢ်ဂ့ၤ, တၢ်ခူကယာ်ထါမ့ၢ်ဂ့ၤ, တၢ်စံးထီၣ်ပတြၢၤထါမ့ၢ်ဂ့ၤသ့ၣ်တဖၣ်န့ၣ်လီၤ. ဒီးဖဲယနုာ်လီၤတၢ်ဒုၣ်တၢ်အီၣ်တဘျီဒီးတဘျီန့ၣ်, ယမၤအီၤ ယမ့ၢ်တမၤအီၤန့ၣ်ဂ့ၤဒ်သိးတၢ်လိၣ်ဘၣ်ယၤတခါအဂ့ၢ်ဒ်လဲၣ်. ပတဘျီတခီၣ် ဒ်သိးလၢ COVID မ့ၢ်ဂ့ၤ, ဒီးစးထီၣ်လၢပထံကီၢ်တၢ်ဟူးဂဲၤမ့ၢ်ဂ့ၤန့ၣ်, ပတၢ်ကနီၤကစံၣ်ကစူၣ်န့ၣ် ပမၤတၢ်မၤတဘၣ်, ပဃ့ထုကဖၣ်ဒၣ်လဲာ် ပပှၤဃ့ထုကဖၣ်ဒ်လဲၣ်န့ၣ် ပတသ့ၣ်ညါဆၢကတီၢ်န့ၣ်အိၣ်ဝဲ, ဆၢကတီၢ်န့ၣ် သန့ၤသးလီလၢကစၢ်ယွၤအကလုၢ်ကထါသ့ၣ်တဖၣ်အံၤ, ဒီးယဃ့တၢ်လၢကစၢ်သးဘိယွၤအအိၣ်ဒီး ယပလၢၢ်ဘၣ်ယဲ, ဒီးအဃိယပာ်အီၤဒ်ယနးလၢအကနၣ်အ့ၣ်ခံခီလိာ်သ့ၣ်တဖၣ် အဃိသတးန့ၣ် ပကလဲၤလၢ မ့မ့ၢ်လၢပဒီပုၢ်ဝဲၢ်ပမိၢ်ပၢ်သ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ် ပဖးကစၢ်သးဘိယွၤအကလုၢ်ကထါ, မ့ၢ်ယဲယဲတခီန့ၣ် မ့ၢ်လၢယဃ့ယသန့ၤသးလၢကစၢ်ယွၤအကလုၢ်ကထါဒီး ယဃ့ထီၣ်ကိးထီၣ်တၢ်လၢအအိၣ်အဃိသတးန့ၣ် ယတၢ်မ့ၢ်ကတၢၢ်တဆၢတဆၢန့ၣ် ယမၤအီၤလၢအၤမ့ၣ်န့ၣ်လီၤ. အဆိန့ၣ် တၢတဆၢန့ၣ်မ့ၢ်ဝဲဒၣ် ထါစံးထီၣ်ပတြၢၤ ယူၢ် 32, ထါစံးထီၣ်ပတြၢၤ ယူၢ် 32. ပှၤလၢအတၢ်ကမၣ်ဘၣ်တၢ်ပျၢ်လံ, လၢတၢ်ဒဲးဘးဘၣ်ကျၢၢ်ဘၢလံန့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢယွၤတပာ်ဘၣ်တၢ်အၢလၢအလိၤ, ဒီးလီတၢ်တအိၣ်ဘၣ်လၢအသးကံၢ်ပူၤန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. ဖဲယအိၣ်ဘှီၣ်ကလၤ, ဒီးယဃံလီၤလံၤဝဲလၢယကိးပသူထီၣ်သ့သ့တနံၤအဃိလီၤ. အဂ့ၢ်ဒ်အံၤ, လၢမုၢ်ဆါဆဲးလၢမုၢ်နၤန့ၣ် နစုအိၣ်ဃၢၤလၢယလိၤလီၤ. ယတၢ်သံကစဲးကဲထီၣ်တၢ်ကိၢ်ခါအတၢ်ဃ့လီၤ. ယဘိးဘၣ်သ့ၣ်ညါနၤလၢယတၢ်ဒဲးဘး, ဒီးယတၢ်အၢန့ၣ် ယတပာ်ခူသူၣ်ဘၣ်. ယစံးကတ့လီၤကျဲၤလီၤယတၢ်ကမၣ်လၢယွၤန့ၣ်, ဒီးနပျၢ်ကွံာ်ယတၢ်ဒဲးဘးလီၤ. မ့ၢ်လၢတၢ်န့ၣ်အဃိဒီး လၢပှၤထံၣ်န့ၢ်နၤသ့အဆၢကတီၢ်န့ၣ်, ကယဲၢ်ပှၤစီဆှံခဲလၢာ်ကဘါထုကဖၣ်နၤကိးဂၤဒဲးလီၤ. မ့ၢ်မးလၢထံအါလုၢ်ဘၢတၢ်န့ၣ် တချုးန့ၢ်ဘၣ်အီၤဘၣ်. နဲဒၣ်အံၤ နမ့ၢ်ယအိၣ်ခူသူၣ်အလီၢ်လီၤ. နကမၤပူၤဖျဲးယၤဒီးတၢ်ကိၢ်တၢ်ဂီၤ, ဒီးနကဒုးအိၣ်ဝးတရံးယၤလၢတၢ်သးဝံၣ်ဘၣ်ဃးဒီးတၢ်မၤပူၤဖျဲးတၢ်လီၤ. ယကသိၣ်က့ၤသီက့ၤနၤ, ဒီးဒုးနဲၣ်နၤလၢကျဲလၢနဘၣ်လဲၤန့ၣ်လီၤ. ယကဟ့ၣ်ကူၣ်နၤလၢယမဲာ်လီၤ. ပာ်သုသးဒ်ကသ့ၣ်, ဒ်ကသ့ၣ်လၤလၢအတၢ်ကူၣ်တအိၣ်ဘၣ်အသိးန့ၣ်တဂ့ၤ. အကယၢကယၢမ့ၢ်နိၣ်ထး, ဒီးနိၣ်ပျံၤလၢတြီတၢ်အဂီၢ်, လၢအတဟဲဘူၣ်ဘၣ်ဒီးနၤအဃိလီၤ. တၢ်သူၣ်အုးသးအုးအါမံၤအိၣ်ဒီးပှၤတတီတလိၤလီၤ. မ့မ့ၢ်ပှၤလၢအသန့ၤသးလၢယွၤန့ၣ် တၢ်ဘျုးတၢ်ဖှိၣ်ကအိၣ်ဝးတရံးအီၤလီၤ. သးခုလၢယွၤအပူၤ, ဒီးသူၣ်ဖှံသးညီပှၤအတီအလိၤသ့ၣ်ဧၢ, ဒီးကိးပသူထီၣ်လၢတၢ်သးခုအဃိ, ကယဲၢ်ပှၤလၢအသးစၢၢ်ဆၢခဲလၢာ်သ့ၣ်ဧၢ, အၤမ့ၣ်. တသီတဆၢန့ၣ် ထါစံးထီၣ်ပတြၢၤအယူၢ် 51, ထါစံးထီၣ်ပတြၢၤအယူၢ် 51. ယွၤဧၢ, သူၣ်ကညီၤသးကညီၤယၤ ဒ်နဘျုးနဖှိၣ်အသိးန့ၣ်တက့ၢ်. ဒ်နသးအိၣ်တၢ်အါအါကလဲာ်အသိးန့ၣ် မၤပူၤမၤဖျဲးယတၢ်ကမၣ်တက့ၢ်. သ့စီယၤလၢယတၢ်အၢန့ၣ်စီစီတက့ၢ်, ဒီးမၤကဆှီထီၣ်ယၤလၢယတၢ်ဒဲးဘးန့ၣ်တက့ၢ်. အဂ့ၢ်ဒ်အံၤ, ယသ့ၣ်ညါယတၢ်ကမၣ်, ဒီးယတၢ်ဒဲးဘးအိၣ်လၢယမဲာ်ညါတထံၣ်ဃီလီၤ. ယမၤကမၣ်ဘၣ်လံနၤထဲနၤလံ, ဒီးမၤတၢ်အၢလၢနမဲာ်ညါလံ. မၤသးဒ်န့ၣ်ဒီး နမ့ၢ်တၢ်တီတၢ်လိၤလၢနကတိၤတၢ်န့ၣ်, နမ့ၢ်တၢ်ကဆှီလၢနတၢ်စံၣ်ညီၣ်န့ၣ်လီၤ. ကွၢ်ကွၢ်, ယအိၣ်ဖျဲၣ်လၢတၢ်အၢတၢ်သီအပူၤ, ဒီးယမိၢ်ဒၢထီၣ်ယၤလၢတၢ်ဒဲးဘးအပူၤလီၤ. ကွၢ်ကွၢ်, ဘၣ်နသးလၢတၢ်မ့ၢ်တၢ်တီလၢညါတခီ, ဒီးလၢတၢ်အိၣ်တဒၢအပူၤန့ၣ် နကဘိးဘၣ်သ့ၣ်ညါယၤလၢတၢ်ကူၣ်သ့လီၤ. မၤကဆှီယၤလၢကဖျိးအ့စိးတက့ၢ်, ဒီးယကကဆှီထီၣ်လီၤ. သ့စီယၤတက့ၢ်, ဒီးယကဝါန့ၢ်မူခိၣ်ဖီတက့ၢ်လီၤ. ဒုးနၢ်ဟူယၤလၢတၢ်သူၣ်ဖှံသးညီ, ဒီးတၢ်သူၣ်ခုသးခု, ဒုးသူၣ်ဖှံသးညီတၢ်ဃံတၢ်ကွဲလၢနမၤကၢ်အီၤန့ၣ်တက့ၢ်. ပာ်တဒၢနမဲာ်လၢယတၢ်ဒဲးဘး, ဒီးတြူာ်ကွံာ်ယတၢ်အၢတၢ်သီခဲလၢာ်န့ၣ်တက့ၢ်. ယွၤဧၢ, မၤက့ၤယသူၣ်ကဆှဲယသးကဆှီတက့ၢ်. ဒီးမၤက့ၤယသူၣ်ဂၢၢ်ယသးကျၢၤလၢယပူၤတက့ၢ်. သုတညိကွံာ်ယၤလၢနအိၣ်တဂ့ၤ. သုတဟ့ၣ်ထီၣ်ကွံာ်နသးစီဆှံလၢယၤတဂ့ၤ. ဒုးအိၣ်ထီၣ်က့ၤန့ၢ်ယၤလၢတၢ်သးခု, ဘၣ်ဃးဒီးနတၢ်အုၣ်က့ၤခီၣ်က့ၤ, ဒီးမၤစၢၤယၤလၢသးလၢအမၤဒၣ်တၢ်တက့ၢ်. ယကဒုးနဲၣ်ပှၤမၤကမၣ်တၢ်ဖိလၢနကျဲအကပူၤ, ဒီးပှၤတၢ်ဒဲးဘးဖိကဃၣ်လိာ်အသးဆူနအိၣ်လီၤ. မၤပူၤမၤဖျဲးယၤဒီးတၢ်သွံၣ်န့ၣ်တက့ၢ်. ယွၤတၢ်အုၣ်က့ၤခီၣ်က့ၤယၤကစၢ်ဧၢ, ယပျ့ၤကအုၣ်တၢ်လၢနတၢ်တီတၢ်လိၤအဂ့ၢ်, ဒီးသူၣ်ခုသးခုလီၤ. ယွၤဧၢ, ဒုးအဲၣ်ထီၣ်ယဘျုးန့ၣ်တက့ၢ်. ဒီးယထးခိၣ်ကစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, တဘၣ်ဘၣ်နသးလၢတၢ်လုၢ်ဘၣ်. မ့တမ့ၢ်ဘၣ်ဒ်န့ၣ်ဒီး ယကဟ့ၣ်နၤလီၤ. တၢ်လုၢ်မ့ၢ်အူန့ၣ် တဘၣ်ဘၣ်နသးဘၣ်. ယွၤအတၢ်လုၢ်န့ၣ် မ့ၢ်တၢ်သူၣ်ကၢ်သးလီၤလီၤ. တၢ်သူၣ်ကၢ်သးလီၤဒီးတၢ်ပီၢ်ယၢ်လီၤက့ၤပသးန့ၣ်, ယွၤဧၢ, နတမၤဘၣ်အီၤတရီတပါဘၣ်. မၤဂ့ၤစံယိၤ, ဖဲဘၣ်နသး, မၤက့ၤယရူၤၡလ့ၣ်အဝ့ၢ်ခိၣ်ဒူတက့ၢ်. တမနုၤတဘျီကဘၣ်နသးလၢတၢ်တီတၢ်လိၤအတၢ်လုၢ်တဖၣ်, လၢတၢ်လုၢ်မ့ၢ်အူ, ဒီးတၢ်လုၢ်မ့ၢ်အူဒီဒူလီၤ. တုၤနုၤတစု ပှၤကလုၢ်ထီၣ်ဂီၤဖံးတဖၣ်လၢနတၢ်လုၢ်လီၢ်အဖီခိၣ်လီၤ. အၤမ့ၣ်. အသီတဆၢန့ၣ် ထါစံးထီၣ်ပတြၢၤယုၢ် 100, ထါစံးထီၣ်ပတြၢၤယုၢ် 100. ကယဲၢ်ဟီၣ်ခိၣ်ဖိခဲလၢာ်သ့ၣ်ဧၢ, ကိးထီၣ်ယွၤလၢတၢ်သူၣ်ဖှံသးညီအပူၤန့ၣ်တက့ၢ်. မၤယွၤအတၢ်ရီတၢ်သးခု, ဟဲဆူအအိၣ်ဒီးတၢ်သးဝံၣ်တက့ၢ်. သ့ၣ်ညါလၢယွၤမ့ၢ်ပကစၢ်တက့ၢ်. အဝဲဒၣ်န့ၣ်တ့ပှၤ, တမ့ၢ်ဘၣ်ပကစၢ်ဒၣ်ပဝဲဘၣ်. ပမ့ၢ်ပှၤဂီၢ်မုၢ် ဒီးအတၢ်အီၣ်ဆၣ်အလီၢ်အသိတဖုလီၤ. ဟဲနုာ်လၢအပဲတြီဒီးတၢ်သးဝံၣ်အဂၢၤတဖၣ်, ဒီးတၢ်စံးထီၣ်ပတြၢၤတက့ၢ်. သးဝံၣ်ထီၣ်အီၤ ဒီးစံးထီၣ်ပတြၢၤအမံၤတက့ၢ်. အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. အၤမ့ၣ်. 103, သီတဆၢန့ၣ် ထါစံးထီၣ်ပတြၢၤယုၢ် 103. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်နီတမံၤတဂ့ၤ. မ့ၢ်ပှၤလၢအပျၢ်နတၢ်သရူးနတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးမံၤဒဲး, ဒီးပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကူၣ်ထီၣ်နၤလၢတၢ်ဘျုးတၢ်ဖှိၣ်, ဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးမံသူၣ်မံသးနထးခိၣ်လၢတၢ်ဂ့ၤ, နဖိသၣ်ခွါထီၣ်က့ၤကဒီးဒ်လံာ်ဧိၤတြၤဧိၤအသိးန့ၣ်လီၤ. ယွၤမၤတၢ်တီတၢ်လိၤ, ဒီးတၢ်ဖံးတၢ်မၤတၢ်တဖၣ်လီၤ. ယွၤသူၣ်အိၣ်သးအိၣ်တၢ်, ဒီးသူၣ်ကညီၤသးကညီၤတၢ်လီၤ. သးဒိၣ်ထီၣ်ကီ, ဒီးအဘျုးအဖှိၣ်အိၣ်အါမးလီၤ. တသိၣ်ဃီၣ်တၢ်တထံၣ်ဃီဘၣ်, တပာ်တၢ်လီၤထူလီၤယိာ်ဘၣ်, တမၤဘၣ်ပှၤဒ်ပတၢ်ဒဲးဘးအသိးဘၣ်, တဟ့ၣ်ကၣ်ပှၤဒ်ပတၢ်သရူးကမၣ်အသိးဘၣ်. အဂ့ၢ်ဒ်အံၤ, တုၤသိးမူခိၣ်ကစီၤထီၣ်ဝဲလၢဟီၣ်ခိၣ်အဖီခိၣ်အသိးန့ၣ်, အဘျုးအဖှိၣ်ဒိၣ်ဝဲလၢပှၤလၢပျံၤအီၤအဂီၢ်ဒ်န့ၣ်အသိးလီၤ. ဒ်မုၢ်ထီၣ်တခီယံၤဝဲဒီးမုၢ်နုာ်တခီအသိးန့ၣ်, နဒုးယံၤထီၣ်ပတၢ်သရူးကမၣ်ဒီးပှၤလီၤ. ဒ်ပၢ်သးအိၣ်အဖိအလံၤအသိးန့ၣ်, ယွၤသးအိၣ်ပှၤလၢအပျံၤအီၤလီၤ. အဂ့ၢ်ဒ်အံၤ, သ့ၣ်ညါပနီၢ်ခိလီၤ. သ့ၣ်နီၣ်ထီၣ်က့ၤဝဲလၢပမ့ၢ်ဟီၣ်ခိၣ်အကမုာ်လီၤ. တၢ်လၢပှၤကညီအံၤအမုၢ်နံၤမၤအသးဒ်နီၣ်ဧိၤမံၤဧိၤအသိးလီၤ. ဒ်သ့ၣ်ဧိၤဖီဧိၤလၢပျီပူၤအသိးန့ၣ်, ဟဲထီၣ်ဝဲဒ်န့ၣ်အသိးလီၤ. အဂ့ၢ်ဒ်အံၤ, ကလံၤအူပူၤကွံာ်အလိၤ, ဒီးအလီၢ်တသ့ၣ်ညါလၢၤဘၣ်အီၤဘၣ်. မ့မ့ၢ်ယွၤအဘျုးအဖှိၣ်ဘၣ်ပှၤလၢအပျံၤအီၤတဖၣ်န့ၣ်, လၢပျၢၤလၢကစၢၢ်လီၤစိၤလီၤထီ, ဒီးအတၢ်တီတၢ်လိၤအိၣ်ဒီးဖိစိၤလံၤစိၤ, လၢပှၤလၢအတိၢ်န့ၢ်အတၢ်အၢၣ်လီၤအီလီၤ, ဒီးသ့ၣ်နီၣ်ထီၣ်က့ၤအတၢ်မၤလိာ်, ဒ်သိးအကတိၢ်န့ၢ်ဖံးဃာ်အီၤလီၤ. ယွၤပာ်လီၤအလီၢ်ပစိာ်လၢမူခိၣ်, ဒီးအဘီအမုၢ်န့ၣ်ပၢတၢ်ခဲလၢာ်လီၤ. အကလုၢ်လၢဂံၢ်ဆူၣ်ဘါဆူၣ်, ဒီးမၤတၢ်, ဒီးကနၣ်တၢ်ကတိၤအသီၣ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ကယဲၢ်ပှၤသုးမုၢ်အခ့အပှၤလၢအမၤဖ့နးအသးသုဝဲသ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ကယဲၢ်တၢ်လၢယွၤတ့လီၤဝဲကိးမံၤဒဲး, အိၣ်ဝဲလၢအဘီအမုၢ်အပူၤတမံၤလၢ်လၢ်သ့ၣ်ဧၢ, စံးထီၣ်ပတြၢၤယွၤတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. အၤမ့ၣ်. အသီတဆၢန့ၣ် 113, 113. စံးထီၣ်ပတြၢၤယွၤတက့ၢ်. စံးထီၣ်ပတြၢၤတၢ် ယွၤအခ့အပှၤသ့ၣ်ဧၢ, စံးထီၣ်ပတြၢၤယွၤအမံၤတက့ၢ်. တုၤအံၤဆူညါ မ်ယွၤအမံၤဘၣ်တၢ်စံးထီၣ်ပတြၢၤလီၤထူလီၤယိာ်တက့ၢ်. လၢမုၢ်ထီၣ်တုၤလၢမုၢ်နုာ်န့ၣ် ယွၤအမံၤမ့ၢ်တၢ်စံးထီၣ်ပတြၢၤအလီၢ်လီၤ. ယွၤအိၣ်ထီၣ်ထီလၢပှၤကိးကလုာ်ဒဲးအဖီခိၣ်လီၤ. အလၤကပီၤအိၣ်ဝဲလၢမူခိၣ်အဖီခိၣ်လီၤ. မ့ၢ်မတၤမၤအသးဒ်ယွၤပကစၢ်အသိး, လၢအိၣ်ဝဲဆိးဝဲလၢအလီၢ်ထီၣ်ထီန့ၣ်တဂၤလဲၣ်. ဆီၣ်လီၤအသး ဒ်သိးကကွၢ်လီၤတၢ်လၢမူခိၣ် ဒီးလၢဟီၣ်ခိၣ်ချၢလီၤ. ဒုးထီၣ်ထီပှၤဖှီၣ်ဘၣ်ယာ်လၢဟီၣ်ခိၣ်အကမူၣ်အပူၤ, ပာ်ထီၣ်ထီပှၤဖှီၣ်ဖိယာ်ဖိလၢတၢ်ကမှံအပူၤ, ဒ်သိးအကဒုးအိၣ်ဒုးဆိးအီၤဒီးပဒိၣ်ဖးဒိၣ်တဖၣ်, ဒီးအပှၤဂီၢ်မုၢ်ပဒိၣ်ဖးဒိၣ်တဖၣ်လီၤ. ဒုးအိၣ်ဒုးဆိးပိာ်မုၣ်တူၢ်ဖိဒီးအဟံၣ်ဖိ, ဒုးကဲထီၣ်အီၤလၢဖိဒံဖိသၣ်အမိၢ်လၢအသးခုဝဲတဂၤလီၤ. စံးထီၣ်ပတြၢၤယွၤတက့ၢ်. အၤမ့ၣ်. အသီတဆၢန့ၣ် 117. စံးထီၣ်ပတြၢၤယွၤတက့ၢ်. ပှၤကိးကလုာ်ဒဲးသ့ၣ်ဧၢ, သးဝံၣ်ထီၣ်အီၤတက့ၢ်. ပှၤဂီၢ်မုၢ်ခဲလၢာ်သ့ၣ်ဧၢ, အဂ့ၢ်ဒ်အံၤ, အဘျုးအဖှိၣ်အိၣ်လၢပဖီခိၣ်ဒိၣ်မးလီၤ. ဒီးယွၤအတၢ်မ့ၢ်တၢ်တီအိၣ်ဝဲဆိးဝဲလီၤထူလီၤယိာ်လီၤ. စံးထီၣ်ပတြၢၤယွၤတက့ၢ်. အၤမ့ၣ်. အသီတဆၢန့ၣ် 118. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. မ်အံၣ်စရ့လးစံးခဲကနံၣ်အံၤလၢအဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. မ်အဟၤရိၣ်ပှၤဟံၣ်ဖိစံးခဲအံၤလၢအဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. မ်ပှၤလၢအပျံၤယွၤစံးခဲအံၤလၢအဘျုးအဖှိၣ်အိၣ်ဝဲလီၤထူလီၤယိာ်န့ၣ်တက့ၢ်. လၢယဘၣ်တၢ်ကိၢ်တၢ်ဂီၤအပူၤန့ၣ် ယကိးထီၣ်ယွၤလီၤ. ယွၤစံးဆၢယၤဒီးပာ်ယၤလၢအလီၢ်ဖးလဲၢ်အပူၤလီၤ. ယွၤအိၣ်လၢယအိၣ်တခီလီၤ. ပှၤကညီကမၤယၤဒ်လဲၣ်ဒ်လဲၣ်န့ၣ် ယတဘၣ်ယိၣ်ဘၣ်. ယွၤအိၣ်လၢယအိၣ်တခီလၢပှၤမၤစၢၤယၤအကျါလီၤ. မၤသးဒ်န့ၣ်ဒီး ယကထံၣ်ယတၢ်အဲၣ်ဒိးလၢပှၤလၢအသးဟ့ယၤတဖၣ်အလိၤန့ၣ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. ပှၤကလုာ်ခဲလၢာ်အိၣ်ဝးတရံးယၤလီၤ. ယကဒီၣ်တဲာ်ကွံာ်အီၤလၢယွၤအမံၤသပှၢ်တၢၢ်လီၤ. အိၣ်ဝးတရံးယၤ, မ့ၢ်မးအိၣ်ဝးတရံးယၤလီၤ. ယကဒီၣ်တဲာ်ကွံာ်အီၤလၢယွၤအမံၤသပှၢ်တၢၢ်လီၤ. အိၣ်ဝးတရံးယၤဒ်ကွဲအူကနဲအူအသိးန့ၣ်လီၤ. လီၤပံာ်ဝဲဒ်တၢ်စှုာ်အမ့ၣ်အူအသိးန့ၣ်လီၤ. ယကဒီၣ်တဲာ်ကွံာ်အီၤလၢယွၤအမံၤသပှၢ်တၢၢ်လီၤ. နဆီၣ်လီၤယၤနးမး ဒ်သိးယကလီၤဃံၤဘၣ်ဆၣ်ဒီး ယွၤမၤစၢၤယၤလီၤ. ယွၤမ့ၢ်ယဂံၢ်ယဘါ ဒီးယတၢ်သးဝံၣ်, ဒီးကဲထီၣ်ဝဲလၢတၢ်အုၣ်က့ၤခီၣ်က့ၤယၤလီၤ. တၢ်သူၣ်ခုသးခုဒီးတၢ်အုၣ်က့ၤခီၣ်က့ၤအကလုၢ်န့ၣ် အိၣ်ဝဲလၢပှၤတီပှၤလိၤအဒ့ပူၤလီၤ. ယွၤအစုထွဲမၤတၢ်ဒီးအစိကမီၤလီၤ. ယွၤအစုထွဲထီၣ်ထီဝဲ, ယွၤအစုထွဲမၤတၢ်ဒီးအစိကမီၤလီၤ. ယတသံဘၣ်, မ့ၢ်ယကမူဒီးစံၣ်တဲၤတဲလီၤယွၤအတၢ်မၤတဖၣ်လီၤ. ယွၤသူၣ်ဃီၣ်ယၤနးမးလီၤ, ဘၣ်ဆၣ်ဒီးတဟ့ၣ်လီၤကွံာ်ယၤဆူတၢ်သံဘၣ်. အိးထီၣ်န့ၢ်ယၤလၢတၢ်တီတၢ်လိၤအတြဲၤတဖၣ်တက့ၢ်. ယကလဲၤနုာ်လၢအပူၤ, ယကစံးထီၣ်ပတြၢၤယွၤလီၤ. အအံၤမ့ၢ်ယွၤအတြဲၤလၢပှၤတီပှၤလိၤတဖၣ် ကလဲၤနုာ်လၢအပူၤန့ၣ်လီၤ. ယကစံးထီၣ်ပတြၢၤနၤလီၤ. အဂ့ၢ်ဒ်အံၤ, နကနၣ်ယကလုၢ်လံ, ဒီးကဲထီၣ်တၢ်အုၣ်က့ၤခီၣ်က့ၤယၤလီၤ. လၢၢ်လၢပှၤမၤတၢ်ဖိညိကွံာ်ဝဲတဖျၢၣ်န့ၣ် အိၣ်ကဲထီၣ်လၢတၢ်သနၢၣ်အခိၣ်လံ. တၢ်မၤအသးအံၤမ့ၢ်လၢယွၤ, ဒီးမ့ၢ်တၢ်လီၤလးလၢပမဲာ်ညါလီၤ. တၢ်လၢမုၢ်တနံၤအံၤယွၤတ့ဝဲလီၤ. ပကသူၣ်ဖှံသးညီဒီးသူၣ်ခုသးခုလၢအပူၤလီၤ. အုၣ်က့ၤခီၣ်က့ၤတၢ်ခဲကနံၣ်အံၤတက့ၢ်. ယွၤဧၢ, ဒုးဘီၣ်ထီၣ်ညီထီၣ်လၢ်တၢ်ခဲကနံၣ်အံၤတက့ၢ်. ယွၤဧၢ, ပှၤလၢအဟဲဝဲလၢယွၤအမံၤန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. ပဆိၣ်ဂ့ၤသုလၢယွၤအဟံၣ်ပူၤလီၤ. ယွၤမ့ၢ်ကစၢ်, ဒီးဒုးကပီၤထီၣ်ဘၣ်လံပှၤလံ. စၢဃာ်တၢ်လုၢ်လၢတၢ်လုၢ်လီၢ်အနၢၤလၢပျံၤတဖၣ်န့ၣ်တက့ၢ်. နမ့ၢ်ယကစၢ်ဒီးယကစံးထီၣ်ပတြၢၤနၤ, နမ့ၢ်ယကစၢ်ဒီးယကပာ်ထီၣ်ထီနၤလီၤ. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤ. ထူလီၤယိာ်လီၤ. အၤမ့ၣ်. အသီတဆၢန့ၣ် ထါစံးထီၣ်ပတြၢၤယုၢ် 146, ထါစံးထီၣ်ပတြၢၤယုၢ် 146. စံးထီၣ်ပတြၢၤယွၤတက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်. ယကစံးထီၣ်ပတြၢၤယွၤတစိနၤယၤ, ဖဲယအိၣ်မူဒ်အဖၢမုၢ် ယကသးဝံၣ်ထီၣ်ယကစၢ်လီၤ. ပဒိၣ်ဖးဒိၣ်သ့ၣ် ဒီးပှၤကညီဖိလၢအမၤစၢၤတၢ်တသ့ဘၣ်တဖၣ်န့ၣ် သန့ၤသုသးလၢအီၤတဂ့ၤ. အသးဟးထီၣ်ကွံာ်, ဒီးက့ၤက့ၤဝဲဆူအဟီၣ်ခိၣ်, ဒီးအတၢ်ကူၣ်တၢ်ဖးဟးဂူာ်ဟးဂီၤလၢမုၢ်တနံၤဃီဒၣ်လဲာ်န့ၣ်လီၤ. ပှၤလၢစီၤယၤကိာ်အကစၢ်မ့ၢ်တၢ်မၤစၢၤအီၤ, ပှၤလၢသန့ၤသးလၢယွၤအကစၢ်န့ၣ် ဘၣ်ဆိၣ်ဂ့ၤဝဲလီၤ. ပှၤလၢအတ့လီၤမူခိၣ်ဒီးဟီၣ်ခိၣ်, ပီၣ်လဲၣ်ဒီးကယဲၢ်တၢ်အိၣ်လၢအပူၤ, လၢအပၢဃာ်တၢ်မ့ၢ်တၢ်တီလီၤထူလီၤယိာ်, လၢအစံၣ်ညီၣ်ပှၤဘၣ်တၢ်မၤအၢအီကွီၢ်, လၢအဟ့ၣ်လီၤတၢ်အီၣ်တၢ်အီလၢပှၤတၢ်သးဝံၣ်အသး, ယွၤလၢအမၤထူၣ်ဖျဲးပှၤလၢအဘၣ်တၢ်စၢဃာ်အီၤန့ၣ်လီၤ. ယွၤမၤကပီၤထီၣ်ပှၤမဲာ်ဘျီၣ်, ယွၤဒုးဆၢထၢၣ်ပှၤသကူ, ယွၤအဲၣ်ပှၤတီပှၤလိၤ, ယွၤအံးက့ၤကွၢ်က့ၤပှၤတမှံၤ, မၤစၢၤပှၤဖိၣ်ဃဲဒီးပှၤမုၣ်ကမဲလီၤ. မ့မ့ၢ်ပှၤတတီတလိၤအကျဲန့ၣ် မၤဒၢကူဒၢက့ၤဝဲလီၤ. ယွၤကဲစီၤပၤလီၤစိၤလီၤထီ, နကစၢ်စံယိၣ်, အစိၤစိၤဃၣ်ဃၣ်လီၤ. စံးထီၣ်ပတြၢၤယွၤတက့ၢ်. အၤမ့ၣ်. အသီတဆၢန့ၣ် 149, 149. စံးထီၣ်ပတြၢၤယွၤတက့ၢ်. သးဝံၣ်ထီၣ်ယွၤလၢတၢ်သးဝံၣ်အသီ, ဒီးအတၢ်စံးထီၣ်ပတြၢၤလၢအပှၤစီဆှံအတၢ်အိၣ်ဖှိၣ်အပူၤန့ၣ်တက့ၢ်. မ်အံၣ်စရ့လးသးခုလၢပှၤတ့လီၤအီၤအပူၤန့ၣ်တက့ၢ်. မ်ပှၤစံယိၣ်ဖိအသူၣ်ဖှံသးညီလၢအစီၤပၤအပူၤတက့ၢ်. မ်စံးထီၣ်ပတြၢၤအမံၤလၢတၢ်ဂဲၤကလံၣ်အပူၤတက့ၢ်. မ်အသးဝံၣ်ထီၣ်အီၤဒီးဒၢဖိဒီးတနၢ်တက့ၢ်. အဂ့ၢ်ဒ်အံၤ, ဘၣ်ယွၤအသးလၢအပှၤဂီၢ်မုၢ်လီၤ. မၤဃံမၤလၤပှၤအသူၣ်စူၤသးစူၤလၢတၢ်အုၣ်က့ၤခီၣ်က့ၤလီၤ. မ်ပှၤစီဆှံသူၣ်ပိၢ်သးဝးလၢတၢ်လၤကပီၤအပူၤတက့ၢ်. မ်အအုၣ်တၢ်လၢအလီၢ်မံအဖီခိၣ်တက့ၢ်. မ်ယွၤအတၢ်စံးထီၣ်ပတြၢၤထီၣ်ထီအိၣ်လၢအကိာ်ပူၤ, ဒီးနးလၢအကနၣ်အ့ၣ်ဝဲခံခီလၢာ်အိၣ်လၢအစုပူၤတက့ၢ်. ဒ်သိးအကမၤဆၢတၢ်အၢလၢပှၤကလုာ်တဖၣ်, ဒီးဟ့ၣ်လီၤတၢ်နးတၢ်ဖှီၣ်လၢပှၤဂီၢ်မုၢ်, ဒ်သိးကစၢဃာ်စီၤပၤလၢထးသွဲ, ဒီးပဒိၣ်ဖးဒိၣ်လၢပျံၤထး, ဒ်သိးအကမၤတၢ်စံၣ်ညီၣ်ကွဲးအသးလၢအဂီၢ်လီၤ. အန့ၣ်မ့ၢ်တၢ်လၤကပီၤလၢအပှၤစီဆှံခဲလၢာ်အဂီၢ်လီၤ. စံးထီၣ်ပတြၢၤယွၤတက့ၢ်. အၤမ့ၣ်. ဒီးအသီတဆၢ တၢ်ဃုကယၤအထါန့ၣ်မ့ၢ်ဝဲဒၣ် ထါစံးထီၣ်ပတြၢၤအယုၢ် 4, ထါစံးထီၣ်ပတြၢၤအယုၢ် 4. တုၤယကိးထီၣ်နၤဒီးကနၣ်ယကလုၢ်တက့ၢ်. ယတၢ်တီတၢ်လိၤအကစၢ်ဧၢ, တုၤယဘၣ်တၢ်နးတၢ်ဖှီၣ်ဒီးနမၤပူၤမၤဖျဲးလံယၤလံ. သူၣ်ကညီၤသးကညီၤယၤ, ဒီးဒိကနၣ်ယဘါထုကဖၣ်တၢ်တက့ၢ်. ပှၤကညီဖိသ့ၣ်ဧၢ, ယလၤကပီၤကကဲလၢတၢ်မဲာ်ဆှးဆံးယံာ်လဲၣ်. သုကအဲၣ်ဒိးတၢ်ကလီကလီ, သုကဃုတၢ်ကဘျံးကဘျၣ်ဆံးယံာ်လဲၣ်. သ့ၣ်ညါလၢယွၤပာ်လီၤဆီအပှၤစီဆှံလၢအဂီၢ်ဒၣ်ဝဲန့ၣ်တက့ၢ်. တုၤယကိးထီၣ်အီၤ, ဒီးယွၤကဒိကနၣ်ယကလုၢ်လီၤ. ကနိးကစုာ်ဒီးမၤတၢ်ဒဲးဘးတဂ့ၤ. ဆိကမိၣ်လီၤသုသးလၢသုလီၢ်မံပူၤန့ၣ်တက့ၢ်. ဒီးအိၣ်ဘှီၣ်ကလာ် ဒီးအိၣ်ဘှီၣ်ကလာ်တက့ၢ်. လုၢ်တၢ်လုၢ်အတီအလိၤ, ဒီးသန့ၤသုသးလၢယွၤတက့ၢ်. ပှၤစံးဝဲအါဂၤ, မ့ၢ်မတၤကဒုးနဲၣ်ပှၤလၢတၢ်အဂ့ၤတဂၤလဲၣ်. ယွၤဧၢ, ဒုးကပီၤဘၣ်ပှၤလၢနမဲာ်အတၢ်ကပီၤတက့ၢ်. နဒုးသးခုယၤဒိၣ်န့ၢ်အဆၢကတီၢ်လၢအဝဲသ့ၣ်အဘူအီၤဟူအီၤ, ဒီးအစပံးထံအါထီၣ်န့ၣ်တက့ၢ်လီၤ. ယကမံလီၤ, ဒီးမံသပ့ၤမုာ်မုာ်ခုၣ်ခုၣ်လီၤ. အဂ့ၢ်ဒ်အံၤ, ယွၤဧၢ, ပှၤလၢအဒုးပူၤဖျဲးယၤလၢတၢ်အၢတၢ်သီ မ့ၢ်ထဲနၤတဂၤဧိၤလီၤ. အၤမ့ၣ်. ထါစံးထီၣ်ပတြၢၤယုၢ် 23, ထါစံးထီၣ်ပတြၢၤယုၢ် 23. ယွၤမ့ၢ်ယပှၤကွၢ်သိ, တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤဘၣ်. ဒုးကိးလီၤယၤလၢအီၣ်ဆၣ်အလီၢ်လါဟ့အပူၤ, ဆှၢယၤလၢထံဂၢၢ်နံၤလီၤ. မၤက့ၤယသး, ဆှၢယၤလၢကျဲတီလိၤတဖၣ်အပူၤ, လၢမံၤဃိလီၤ. တုၤယလဲၤလၢတၢ်သံအကဒုကစၢၢ်ကစုာ်ပူၤဒၣ်လဲာ်န့ၣ် ယတပျံၤဘၣ်တၢ်အၢဘၣ်. အဂ့ၢ်ဒ်အံၤ, နအိၣ်ဒီးယၤလီၤ. နနီၣ်ထိးဘိဒီးနနီၣ်ထိးတဘိန့ၣ် မၤမုာ်ထီၣ်က့ၤယၤလီၤ. နကတဲာ်ကတီၤစီၣ်နီၤခိၣ်လၢယဂီၢ် လၢယဒုၣ်ဒါတဖၣ်အမဲာ်ညါလီၤ. နဖှူယခိၣ်လၢသိ, ယလီခီတဖျၢၣ်ပှဲၤလုာ်ကွံာ်လီၤ. ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ယခံတစိၤဒၣ်ယၤ, ဒီးယကအိၣ်ကဆိးလၢယွၤအဟံၣ်ပူၤလီၤစိၤလီၤထီလီၤ. အၤမ့ၣ်. အသီ 17, ထါစံးထီၣ်ပတြၢၤ 27, ယွၤမ့ၢ်ယတၢ်ကပီၤဒီးတၢ်အုၣ်က့ၤခီၣ်က့ၤယၤလီၤ. ယကပျံၤမတၤတဂၤလဲၣ်. ယွၤမ့ၢ်ယသးသမူအဂံၢ်အဘါလီၤ. ယကပျံၤမတၤတဂၤလဲၣ်. ပှၤမၤကိၢ်မၤဂီၤယၤ ယဒုၣ်ယဒါတဖၣ် အခီၣ်ဘၣ်တိၢ် ဒီးလီၤဃံၤဝဲလီၤ. ပှၤသုးမုၢ်တဖုမ့ၢ်သူၣ်ဒဲထီဒါယၤဘၣ်ဆၣ်ဒီး ယသးတပျံၤဘၣ်. တၢ်ဒုးတၢ်ယၤမ့ၢ်ဂဲၤဆၢထၢၣ်ထီဒါယၤနာ်သက့ဒီး, လၢတၢ်အံၤအပူၤဒၣ်လဲာ် ယသးတဟးဂီၤဘၣ်. ယဃ့တ့ၢ်တၢ်တမံၤလၢယွၤလီၤ. တၢ်န့ၣ်တမံၤယကဃု, ဒ်သိးယကအိၣ်ကဆိးလၢယွၤအဟံၣ်ပူၤတစိၤဒၣ်ယၤ, လၢယကကွၢ်တၢ်ဃံတၢ်လၤဘၣ်ဃးဒီးယွၤ, ဒီးသံကွၢ်တၢ်လၢအနုာ်ပူၤလီၤ. အဂ့ၢ်ဒ်အံၤ, လၢမုၢ်နံၤမုၢ်နၤအၢအသီန့ၣ် ကမၤဘံၣ်ယၤလၢအတကူၣ်ပူၤ, ပာ်ခူသူၣ်ယၤလၢအလီၢ်ခူသူၣ်လၢအဒဲပူၤလီၤ. ကပာ်ထီၣ်ထီယၤလၢလၢၢ်တဖျၢၣ်အဖီခိၣ်လီၤ. ဒီးခဲကနံၣ်အံၤ ယခိၣ်ကအိၣ်ထီၣ်ထီလၢယဒုၣ်ယဒါဝးတရံးယၤအဖီခိၣ်, ဒီးယကလုၢ်တၢ်သူၣ်ဖှံသးညီအတၢ်လုၢ်လၢအဒဲပူၤ, ယကအုၣ်တၢ်ဒီးယကသးဝံၣ်ယွၤလီၤ. တုၤယကိးထီၣ်လၢယကလုၢ်ဒီး ကနၣ်တက့ၢ်, ယွၤဧၢ, ဒီးသးကညီၤယၤဒီးစံးဆၢယၤတက့ၢ်. တုၤနစံးဃုယမဲာ်တက့ၢ်ဒီး ယသးစံးဘၣ်နၤ, နမဲာ်န့ၣ် ယွၤဧၢ, ယကဃုလီၤ. ပာ်တဒၢနမဲာ်လၢယၤတဂ့ၤ, ဟီထီၣ်ကွံာ်နခ့နပှၤလၢနသးထီၣ်တဂ့ၤ, နမ့ၢ်တ့ၢ်တၢ်မၤစၢၤယၤလီၤ. စူးကွံာ်ညိကွံာ်ဒီးလဲၤသဒၣ်ယၤတဂ့ၤ, တၢ်အုၣ်က့ၤခီၣ်က့ၤယၤကစၢ်ဧၢ. တုၤယမိၢ်ဒီးယပၢ်လဲၤသဒၣ်ယၤဒီး ယွၤကဟံးန့ၢ်ထီၣ်ယၤလီၤ. ယွၤဧၢ, ဒုးနဲၣ်ယၤလၢနကျဲ, ဒီးဆှၢယၤလၢကျဲလိာ်တဘိအပူၤ, လၢယဒုၣ်ယဒါအဃိန့ၣ်တက့ၢ်. ဟ့ၣ်လီၤကွံာ်ယၤဖဲယဒုၣ်ယဒါအသးတဂ့ၤ, အဂ့ၢ်ဒ်အံၤ, ပှၤအုၣ်အသးလၢတၢ်ကဘျံးကဘျၣ်, ဒီးသါထီၣ်တၢ်မၤအၢတဖၣ်န့ၣ် ဂဲၤဆၢထၢၣ်ထီဒါလံယၤလံ. ယမ့ၢ်တနာ်ဘၣ်လၢယကထံၣ်ဘၣ်ယွၤအတၢ်ဂ့ၤ လၢတၢ်မူအကီၢ်ပူၤဒီး ယအိၣ်တကဲဘၣ်. မုၢ်လၢ်တၢ်လၢယွၤတက့ၢ်. ပာ်ဆူၣ်နဂံၢ်နဘါတက့ၢ်. ဒီးမ်ဒုးဆူၣ်ထီၣ်နသးအဂံၢ်အဘါတက့ၢ်. ဒီးမုၢ်လၢ်တၢ်လၢယွၤတက့ၢ်. အၤမ့ၣ်. အသီတဆၢန့ၣ် ထါစံးထီၣ်ပတြၢၤ 46, ထါစံးထီၣ်ပတြၢၤ 46, ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. မၤသးဒ်န့ၣ်ဒီး ဟီၣ်ခိၣ်မ့ၢ်လဲလိာ်အလီၢ်ဘၣ်ဆၣ်, ကစၢၢ်ကလိမ့ၢ်ဘၣ်တၢ်စိာ်အီၤဆူပီၣ်လဲၣ်အသးကံၢ်ပူၤဘၣ်ဆၣ်, အထံတဖၣ်မ့ၢ်သီၣ်ထီၣ်ရူၤရူၤ ဒီးသဘှဲထီၣ်ဘၣ်ဆၣ်, ကစၢၢ်ကလိဆှဲဆှိးလၢအလီပီဒိၣ်အဃိဘၣ်ဆၣ်ဒီး ပတပျံၤဘၣ်တၢ်ဘၣ်. ထံမိၢ်ပှၢ်ထံဖးဒ့တဖၣ်န့ၣ် ဒုးသးခုယွၤအဝ့ၢ်, တၢ်ထီၣ်ထီတဂၤအအိၣ်အဆိးအလီၢ်စီဆှံလီၤ. ယွၤအိၣ်ဝဲလၢအသးကံၢ်ပူၤလီၤ. တဟူးတဝးဘၣ်. လၢမုၢ်ဆ့ၣ်ဝါထီၣ်န့ၣ် ယွၤကမၤစၢၤအီၤလီၤ. ပှၤကလုာ်တဖၣ်အသီၣ်ထီၣ်ရူၤရူၤ, ဘီမုၢ်တဖၣ်ဟူးဝးဝဲလီၤ. အဝဲဒၣ်ဒုးသီၣ်လီၤအကလုာ်, ဒီးဟီၣ်ခိၣ်ပှံၤဝဲလီၤ. တၢ်သုးမုၢ်ဂီၢ်မုၢ်အယွၤအိၣ်ဒီးပှၤ, စီၤယၤကိာ်အကစၢ်မ့ၢ်ပတၢ်ပူၤဖျဲးအလီၢ်လီၤ. ဟဲကွၢ်, ယွၤအမၤတၢ်တဖၣ် လၢအပာ်လီၤတၢ်အိၣ်သယုၢ်တဖၣ်လၢဟီၣ်ခိၣ်ချၢန့ၣ်တက့ၢ်. ဒုးအိၣ်ကတီၢ်တၢ်ဒုးတၢ်ယၤတဖၣ်တုၤလၢဟီၣ်ခိၣ်အကတၢၢ်လီၤ. မၤကၢ်ချံၣ်ဧိၤပျၢ်ဧိၤ, ဒီးဒီၣ်တဲာ်ကွံာ်ဘီဧိၤနးဧိၤ, ဒီးစူးကွံာ်လ့ၣ်ကဟၣ်လၢမ့ၣ်အူလီၤ. အိၣ်ဃိကလာ်, ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. တၢ်သုးမုၢ်ဂီၢ်မုၢ်အယွၤအိၣ်ဒီးပှၤ, စီၤယၤကိာ်ကစၢ်မ့ၢ်ပတၢ်ပူၤဖျဲးအလီၢ်လီၤ. အၤမ့ၣ်. အသီတဆၢန့ၣ် 91, ထါစံးထီၣ်ပတြၢၤ 91, ပှၤလၢအအိၣ်ဝဲဆိးဝဲလၢတၢ်ထီကတၢၢ်တဂၤအလီၢ်တဒၢန့ၣ်, အိၣ်ဝဲလၢတၢ်သ့တၢ်လၢာ်အကဒုပူၤလီၤ. ယစံးလၢယွၤအဂ့ၢ်အကျိၤန့ၣ် မ့ၢ်ယအိၣ်တဒၢလီၤ. ဒီးယတိာ်တဖျၢၣ်န့ၣ်မ့ၢ်ယကစၢ်လီၤ. ယကသန့ၤယသးလၢအီၤလီၤ. အဂ့ၢ်ဒ်အံၤ, ကမၤပူၤမၤဖျဲးနၤလၢပှၤဖီၣ်န့ၢ်ထိၣ်ပျံၤသကွီၤ လၢတၢ်တံၤတတြိာ်လီၤ. ကကျၢၢ်ဘၢနၤလၢဒံဆ့, ဒီးနကသန့ၤဘၣ်နသးလၢဒံဆ့ဖီလာ်, ဒီးတၢ်မ့ၢ်တၢ်တီန့ၣ်မ့ၢ်ကတီၢ်ဖိဒီးကတီၢ်ဖးဒိၣ်လီၤ. နတပျံၤဘၣ်တၢ်လၢတၢ်မၤပျံၤမၤဖုးလၢမုၢ်နၤမ့ၢ်ဂ့ၤ, ပျၢ်လၢအယံၤဝဲလၢမုၢ်ဆါမ့ၢ်ဂ့ၤ, တၢ်တံၤတတြိာ်လၢလဲၤတၢ်လၢတၢ်ခံးကျါမ့ၢ်ဂ့ၤ, တၢ်မၤဟးဂီၤတၢ်လၢအမၤသယုၢ်တၢ်လၢမုၢ်ထူၣ်မုၢ်ဂ့ၤန့ၣ်ဘၣ်. ပှၤ 1000 ကလီၤဃံၤလၢနဃၢၤ, ဒီးပှၤ 10000 လၢနစုထွဲဘၣ်ဆၣ်ဒီးတဟဲဘူးဒီးနၤဘၣ်. ထဲနကကွၢ်လၢနမဲာ်, ဒီးထံၣ်ဘၣ်ပှၤတတီတလိၤဘၣ်တၢ်ဟ့ၣ်ကၣ်အီၤန့ၣ်လီၤ. အဂ့ၢ်ဒ်အံၤ, နဲဒၣ်ယွၤဧၢ, နမ့ၢ်ယတၢ်ပူၤဖျဲးအလီၢ်လီၤ. နပာ်တၢ်ထီကတၢၢ်တဂၤန့ၣ်လၢနအိၣ်အလီၢ်လီၤ. တၢ်အၢတဘၣ်ဘၣ်နၤဘၣ်, ဒီးတၢ်တံၤတတြိာ်တဟဲဘူးဘၣ်ဒီးနဒဲဘၣ်. အဂ့ၢ်ဒ်အံၤ, မၤလိာ်အကလုၢ်တဖၣ်လၢနဂ့ၢ်နကျိၤ, လၢကအံးက့ၤကွၢ်က့ၤနၤလၢနကျဲခဲလၢာ်အပူၤလီၤ. ကစိာ်ထီၣ်နၤလၢအစုလိၤ, ဒ်သိးနခီၣ်အသူတဘၣ်ဒိဘၣ်ထံးဒီးလၢၢ်တဂ့ၤလီၤ. နကယီၢ်လီၤခ့ယုၢ်ဒီးဂုၢ်သီ, နကယီၢ်တံၢ်ခ့ယုၢ်ဖိဒီးပယိၤန့ၣ်လီၤ. မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤ, ဒီးယကစံးဆၢအီၤလီၤ. တုၤဘၣ်တၢ်ကိၢ်တၢ်ဂီၤဒီးယကအိၣ်ဒီးအီၤ, ယကမၤပူၤမၤဖျဲးအီၤဒီးမၤလၤကပီၤအီၤလီၤ. ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိး, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. အၤမ့ၣ်. အသီတဆၢန့ၣ် ထါစံးထီၣ်ပတြၢၤ 121, ထါစံးထီၣ်ပတြၢၤ 121, ယကကျ့ထီၣ်ယမဲာ်ဆူကစၢၢ်ကလိ ဖဲတၢ်မၤစၢၤယၤဟဲဝဲလီၤ. တၢ်မၤစၢၤယၤန့ၣ် ဟဲဝဲလၢယွၤလၢအတ့လီၤမူခိၣ် ဒီးဟီၣ်ခိၣ်တဂၤအအိၣ်လီၤ. တဟ့ၣ်နခီၣ်လီၤတလံာ်ဘၣ်. ပှၤလၢအကွၢ်လီၤနၤတဂၤန့ၣ် တမံဘၣ်ဝဲဘၣ်. ကွၢ်ကွၢ်, ပှၤလၢအကွၢ်အံၣ်စရ့လးတဂၤန့ၣ် တမံဘၣ်ဒီးတမံခ့ဘၣ်. ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်ကဒုအိၣ်လၢနစုထွဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးလါန့ၢ်လၢမုၢ်နၤဘၣ်. ယွၤကခိးတြီကွံာ်တၢ်အၢလၢနၤခဲလၢာ်လီၤ. ကအံးလီၤကကွၢ်လီၤနသးလီၤ. နဟးထီၣ်တၢ်ဒီးနဟဲက့ၤတၢ်န့ၣ် တုၤအံၤဆူညါ ယွၤကအံးက့ၤကွၢ်က့ၤဝဲလီၤထူလီၤယိာ်လီၤ. အၤမ့ၣ်. သီတဆၢန့ၣ် 125, 125. ပှၤလၢအသန့ၤအသးလၢယွၤန့ၣ် မၤအသးဒ်ကစၢၢ်စံယိၣ်အသိးန့ၣ်လီၤ. တဟူးတဝးဘၣ်ဝဲဘၣ်, ဒီးအိၣ်ဝဲဆိးဝဲလီၤထူလီၤယိာ်လီၤ. ဒ်ကစၢၢ်ကလိအိၣ်ဝးတရံးယရူၤၡလ့ၣ်အသိးန့ၣ်, ယွၤအိၣ်ဝးတရံးအပှၤဂီၢ်မုၢ် တုၤအံၤဆူညါအစိၤစိၤဃၣ်ဃၣ်လီၤ. အဂ့ၢ်ဒ်အံၤ, ပှၤအၢပှၤသီအနီၣ်ထိၣ်တအိၣ်တဆိးဘၣ်လၢပှၤအတီအလိၤအလီၢ်ဘၣ်. ဒ်သိးပှၤအတီအလိၤသုတယူာ်ထီၣ်အစုဆူတၢ်အၢတၢ်သီတဂ့ၤန့ၣ်လီၤ. ယွၤဧၢ, မၤဂ့ၤပှၤအဂ့ၤအဝါ, ဒီးပှၤအသးစၢၢ်ဆၢန့ၣ်တက့ၢ်. မ့မ့ၢ်ပှၤလၢအပိာ်ကမၣ်ကျဲအက့ၢ်အကူၤတဖၣ်န့ၣ်, ယွၤကဟီထီၣ်ကွံာ်အီၤ, အိၣ်ဒီးပှၤမၤတၢ်အၢန့ၣ်လီၤ. မ်တၢ်ဃူတၢ်ဖိးအိၣ်လၢအံၣ်စရ့လးအလိၤတက့ၢ်. အၤမ့ၣ်. ဒီးကတၢၢ်တဆၢန့ၣ် ထါစံးထီၣ်ပတြၢၤ 138, ထါစံးထီၣ်ပတြၢၤ 138. ယကစံးထီၣ်ပတြၢၤနၤလၢယသးဒီဖျၢၣ်ညါ, လၢကစၢ်သ့ၣ်တဖၣ်အမဲာ်ညါန့ၣ် ယကသးဝံၣ်ထီၣ်နၤလီၤ. ယကဘူၣ်ထီၣ်ဘါထီၣ်တၢ်ဆူနဟံၣ်စီဆှံအအိၣ်, ဒီးယကစံးထီၣ်ပတြၢၤနမံၤလၢနဘျုးနဖှိၣ်အဃိ, ဒီးနတၢ်မ့ၢ်တၢ်တီအဃိလီၤ. အဂ့ၢ်ဒ်အံၤ, နပာ်နကလုၢ်ကထါဒိးန့ၢ်နမံၤခဲလၢာ်တက့ၢ်လီၤ. လၢမုၢ်တနံၤလၢယကိးထီၣ်နၤန့ၣ် နစံးဆၢယၤ, ဒီးနဒုးဆူၣ်ထီၣ်ယဂံၢ်ယဘါလၢယသးကံၢ်ပူၤလီၤ. တုၤနၢ်ဟူတၢ်ကတိၤလၢနထးခိၣ်ဒီး, ကယဲၢ်ဟီၣ်ခိၣ်အစီၤပၤကစံးထီၣ်ပတြၢၤနၤခဲလၢာ်လီၤ. ဒီးကသးဝံၣ်တၢ်လၢယွၤအကျဲအဂ့ၢ်လီၤ. အဂ့ၢ်ဒ်အံၤ, ယွၤအလၤကပီၤန့ၣ်ဒိၣ်ဝဲလီၤ. အဂ့ၢ်ဒ်အံၤ, ယွၤအိၣ်ဝဲလၢတၢ်ထီၣ်ထီ, ဘၣ်ဆၣ်ဒီးကွၢ်လီၤပှၤလၢအဆီၣ်လီၤအသး, ဒီးပှၤပာ်အသးထီၣ်ထီန့ၣ် သ့ၣ်ညါဝဲလၢအယံၤလီၤ. တုၤယလဲၤလၢတၢ်နးတၢ်ဖှီၣ်အကျါဒီး နကဒုးမူထီၣ်က့ၤယၤလီၤ. နကယူာ်ထီၣ်နစုထီဒါယဒုၣ်ယဒါတၢ်သးထီၣ်, ဒီးနစုထွဲကအုၣ်က့ၤခီၣ်က့ၤယၤလီၤ. တၢ်လၢအဘၣ်ဃးဒီးယၤအံၤ, ယွၤကမၤတုၤပှဲၤထီၣ်လီၤ. ယွၤဧၢ, နဘျုးနဖှိၣ်အိၣ်ဝဲလီၤထူလီၤယိာ်လီၤ. နစုတၢ်မၤန့ၣ် မ်နသုတလဲၤသဒၣ်အီၤတဂ့ၤ. အၤမ့ၣ်. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤ ပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ်ကစၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ပၢ်ဧၢ, တနံၤညါအံၤ မ့ၢ်ဝဲဒၣ်မုၢ်နံၤ 7 လါ ဂ့ၤဂ့ၤကျၢၤလၢပဝဲဖိလံၤသ့ၣ်တဖၣ်အဂီၢ်န့ၣ်လီၤ. ပဂဲၤဆၢထၢၣ်ပလၢပှဲၤမးဒီးကစၢ်အဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတကးဒံးဘၣ် ပနၢ်ဟူဘၣ်စ့ၢ်ကီး ကစၢ်ဖိမုၣ်ဖိခွါသ့ၣ်တဖၣ် လၢဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါ, ဒုးသ့ၣ်နီၣ်ပှၤ, ဒုးသ့ၣ်ညါအါထီၣ်ပှၤလၢတၢ်ဘၣ်နသးအဃိပၢ်ဧၢ, တၢ်ဘျုးလီၤ. ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢဟ့ၣ်ခီဟ့ၣ်နီၤပှၤ လၢကစၢ်သးဘိယွၤအကလုၢ်ကထါသ့ၣ်တဖၣ်န့ၣ်တက့ၢ်. ဒီးမ့ၢ်သ့ၣ်တဖၣ်န့ၣ် ကပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပဝဲထူထူတီတီ, ဒီးမ့ၢ်သ့ၣ်တၢ်အိၣ်မူခါဆူညါစ့ၢ်ကီးပၢ်ဧၢ, ထူၣ်စုနဲၣ်ကျဲဘၣ်ဝဲမ့ၢ်သ့ၣ်, ပၢၤဘၣ်မ့ၢ်သ့ၣ်တၢ်အိၣ်မူ, ဟ့ၣ်ဘၣ်မ့ၢ်သ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးကမၤဘၣ်ဒံးကစၢ်သးဘိယွၤအတၢ်ဖံးတၢ်မၤ, ပှဲၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်ဖှံသးညီ လၢပပှဲၤပူၤအီၤ ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးမ့ၢ်သ့ၣ်တဖၣ်န့ၣ်တက့ၢ်. ပၢ်ဧၢ, မုၢ်တနံၤညါအံၤန့ၣ်လီၤ, ပအိၣ်ဘၣ်လၢကစၢ်အခီၣ်ထံးမဲာ်ညါ, ပသးဝံၣ်စံးထီၣ်ပတြၢၤဘၣ်ကစၢ်သးဘိယွၤ အဃိစံးဘျုးဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. တကးဒံးဘၣ် ခီဖျိလၢပအိၣ်ဘၣ်ဒီးကစၢ်သးဘိယွၤအကလုၢ်ကထါအဃိ, ဒီးပကျၢၢ်ဘၢဘၣ်ပဟံၣ်ဖိဃီဖိဒူၣ်ဖိထၢဖိ, ပတံၤဖိသကိး တၢ်ဘျုးလီၤ. စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤန့ၣ်လီၤ ပၢ်ဧၢ, ယဘၣ်ဃ့ထီၣ်ကိးရၤဆူနအိၣ်လီၤ. ဆိဝံသးစူၤ ပျဲပျၢ်လၢ်ဘၣ်ယၤ ယတၢ်ဂံၢ်စၢ်ဘါစၢ်, ယတၢ်တလၢတပှဲၤလၢအိၣ်လၢပၢ်ခီၣ်ထံးမဲာ်ညါကိးမံၤကိးမံၤဒဲး, ဒီးဝံသးစူၤလီၤပၢ်ဧၢ, သးကညီၤဒီးတူၢ်လိာ်ဘၣ်ယတၢ်ဃ့ထီၣ်ကိးထီၣ်တၢ်လၢ ဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ပၢ်ဧၢ, အဆိလီၤ, သးအိၣ်ဒီးဆၢဂ့ၤဆၢဝါဘၣ်က့ၤကစၢ်အဖိမုၣ်ဖိခွါ လၢအအိၣ်လၢကစၢ်အခီၣ်ထံးမဲာ်ညါသ့ၣ်တဖၣ်န့ၣ်လီၤ. မ့ၢ်မးကစၢ်အဖိမုၣ်ဖိခွါသ့ၣ်တဖၣ်လၢ အပျံၤနၤ, သန့ၤသးလၢနၤ, မုၢ်လၢ်တၢ်လၢနၤ, ဆၢအိၣ်လၢနမဲာ်ညါ, ဆၢရ့ဒီးနၤ, ဒီးဆၢနၢ်ဟူဘၣ်နကလုၢ်နကထါသ့ၣ်တဖၣ်န့ၣ်လီၤ. အဃိပၢ်ဧၢ, ဆိၣ်ဂ့ၤမၤလၢပှဲၤန့ၢ်တၢ်လၢအလိၣ်ဘၣ်အီၤသ့ၣ်တဖၣ် ဒ်တၢ်ဘၣ်ကစၢ်သးဘိယွၤအသးစ့ၢ်ကီးန့ၣ်တက့ၢ်. ဟ့ၣ်ဘၣ်ဝဲမ့ၢ်သ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤထူးထူတီတီ, ဒီးဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးဟံၣ်ဖိဃီဖိဒူၣ်ဖိထၢဖိ လၢဘၣ်ထွဲဒီးဝဲမ့ၢ်သ့ၣ်တဖၣ် ဒီးဆိၣ်ဂ့ၤဘၣ်စ့ၢ်ကီး တၢ်လၢအလိၣ်ဒီးဝဲမ့ၢ်သ့ၣ်တဖၣ်န့ၣ် ပၢ်ဧၢ, ဝံသးစူၤလီၤ, မၤလၢပှဲၤဘၣ်န့ၣ်တက့ၢ်. အဝဲမ့ၢ်သ့ၣ်တဖၣ်န့ၣ် ကအိၣ်စ့ၢ်ကီးဒီးတၢ်တိာ်တၢ်ပညိၣ်တၢ်မုၢ်လၢ်သ့ၣ်တဖၣ်န့ၣ်လီၤ. ဝံသးစူၤလီၤ, ဆိၣ်ဂ့ၤမၤလၢပှဲၤန့ၢ်ဒ်တၢ်ဘၣ်ကစၢ်သးဘိယွၤအသးန့ၣ်တက့ၢ်. ဒီးဒ်န့ၣ်အသိးလီၤ, ပၢ်ဧၢ, ပသ့ၣ်နီၣ်ဒီးဆၢဂ့ၤဆၢဝါဘၣ်က့ၤ ပဖိမုၣ်ဖိမၢၤ ပဒီပုၢ်ဝဲၢ် ပမိၢ်သ့ၣ်တဖၣ် ပညါသ့ၣ်တဖၣ် ပဖံသ့ၣ်တဖၣ်လၢတၢ်ထုကဖၣ်န့ၣ်လီၤ. ပၢ်ဧၢ, ပဖိမုၣ်ဖိမၢၤ ပသ့ၣ်နီၣ်ဃုာ်ဒီးဖိခွါသ့ၣ်တဖၣ်လီၤ. အဂ့ၢ်ဒ်လဲၣ်, မ့ၢ်ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. ပသ့ၣ်ညါဘၣ်န့ၣ်လီၤ, လၢသးစၢ်ဆၢကတီၢ် တၢ်ကွဲန့ၢ်လွဲန့ၢ်သ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်အမျိုးမျိုးလီၤ. လၢသးစၢ်အသနၢၣ်အလီၢ်ပူၤန့ၣ် ပဝဲ ပတနၢ်ပၢၢ်ခဲလၢာ်ဘၣ်. အဃိသတးပၢ်ဧၢ, ပလိၣ်ဘၣ်ပၢ်သးဘိယွၤ တၢ်ဒီတဒၢ တၢ်အံးထွဲကွၢ်ထွဲက့ၤပဖိပလံၤ လၢဒိၣ်ထီၣ်သီသ့ၣ်တဖၣ် သးစၢ်သ့ၣ်တဖၣ်န့ၣ်လီၤ. ဒုးပူၤဖျဲးဘၣ်မ့ၢ်သ့ၣ်တၢ်အိၣ်မူလၢတၢ်တဂ့ၤတဝါ မုၣ်ကီၤလံၢ်တၢ်ကွဲန့ၢ်လွဲန့ၢ်အကလုာ်ကလုာ်အမျိုးမျိုးန့ၣ်တက့ၢ်. ဒီးပၢ်ဧၢ, အမ့ၢ်သ့ၣ်တၢ်ဒိၣ်ထီၣ်တသီဘၣ်တသီန့ၣ် ကမ့ၢ်ဒၣ်ဝဲတၢ်ဒိၣ်ထီၣ်ဃုာ်ဒီးနၤ, တၢ်အဲၣ်ဖးကစၢ်သးဘိယွၤအကလုၢ်ကထါန့ၣ် ကသ့ၣ်ညါဝဲ, ကပလၢၢ်ဘၣ်ဝဲ, ကပာ်ဒိၣ်ဝဲလၢအမ့ၢ်သ့ၣ်တၢ်အိၣ်မူပူၤန့ၣ် ဆိၣ်ဂ့ၤသးညီမၤစၢၤဘၣ်. ဒီးတၢ်အဲၣ်ကတိၤတၢ်ဒီးကစၢ်သးဘိယွၤလၢတၢ်ထုကဖၣ်န့ၣ် ကပာ်သူၣ်ပာ်သးဝဲ ကပာ်ဒိၣ်ဝဲလၢမ့ၢ်သ့ၣ်တၢ်အိၣ်မူပူၤအဂီၢ်န့ၣ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဘၣ် ဖိမုၣ်ဖိခွါသူၣ်စၢ်သးဘီၣ်လၢဘၣ်ဟးဖံးဟးမၤတၢ်လၢတၢ်လီၢ်အယံၤ ဒီးတနီၤတုၤလၢထံဆၢကီၢ်ဆၢ ထံဂုၤကီၢ်ဂၤသ့ၣ်တဖၣ်န့ၣ်လီၤ. ပၢ်ဧၢ, အဝဲသ့ၣ်မ့ၢ်အိၣ်ယံၤ ဒီးဟံၣ်ဖိဃီဖိသနာ်က့ ကစၢ်သးဘိယွၤတအိၣ်ယံၤဒီးအဝဲသ့ၣ်ဘၣ်. အဝဲသ့ၣ်တဖၣ်န့ၣ် ကပာ်သူၣ်ပာ်သးဝဲ, ဖဲတုၤအိၣ်တၢ်ဆိးတၢ်အလီၢ်န့ၣ် ကမ့ၢ် ကစၢ်ဖိမုၣ်ဖိခွါသ့ၣ်တဖၣ်လၢချုးနၤ ပာ်ဒိၣ်နၤ သန့ၤသးလၢနၤ မုၢ်လၢ်တၢ်လၢနၤ, ဒီးကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်ထူးထူးတီၤတီၤကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤသးညီမၤစၢၤဘၣ်, ဒုးပူၤဖျဲးဘၣ်အဝဲသ့ၣ်တၢ်အိၣ်မူလၢမုၣ်ကီၤလံၢ်တၢ်ကွဲန့ၢ်တၢ် လွဲန့ၢ်တၢ်လ့ပစီ တၢ်လီတၢ်ဝ့ၤအကလုာ်ကလုာ်မံၤမံၤသ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဘၣ်ဖိပလံၤတနီၤလီၤ. အဝဲသ့ၣ်သးအိၣ်ဒီး လဲၤဖံးလဲၤမၤတၢ်လၢထံဂုၤကီၢ်ဂၤသ့ၣ်တဖၣ်န့ၣ်အိၣ်ဝဲ, ကတဲာ်ကတီၤရဲၣ်ကျဲၤတၢ်သ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ သုးကျဲၤကတဲာ်န့ၢ်လၢအဝဲသ့ၣ်အဂီၢ်အဂ့ၤကတၢၢ်, ဒီးလၢအဝဲသ့ၣ်ဆၢဒီးလဲၤမၤတၢ်အသိးန့ၣ်ပၢ်ဧၢ, ကမၤဘၣ်ဝဲလၢကစၢ်သးဘိယွၤအဂံၢ်ဘါအဂီၢ်ဆိၣ်ဂ့ၤဘၣ်, ဒီးအဝဲသ့ၣ်တၢ်သုးတၢ်ကျဲၤ ကိးကပၤဒဲးန့ၣ် ကမ့ၢ်ဖိသ့ၣ်တဖၣ်လၢသ့လဲၤတၢ်ဒီးနၤ, ဒီးသိသ့ဒိးဟ့ၣ်အၢၣ်လီၤအဝဲသ့ၣ်တၢ်ရဲၣ်တၢ်ကျဲၤကိးမံၤဒဲးလၢကစၢ်သးဘိယွၤအစုပူၤလၢလၢပှဲၤပှဲၤအဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးဒုးပူၤဖျဲးဘၣ်စ့ၢ်ကီး အဝဲသ့ၣ်တၢ်အိၣ်မူလၢတၢ်လီတၢ်ဝ့ၤသ့ၣ်တဖၣ်အပူၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဘၣ်ဖိသးစၢ်သ့ၣ်တဖၣ် တနီၤ ကဘၣ်ဆီဟံၣ်ဆီဃီဆၢကတီၢ်ဘုဒီးသ့ၣ်တဖၣ်န့ၣ်ကအိၣ်ဝဲ, ဒီးပၢ်ဧၢ, အဝဲသ့ၣ်တၢ်ဆီဟံၣ်ဆီဃီအပူၤန့ၣ် ကမ့ၢ်ဒၣ်ဝဲတၢ်စူၢ်တၢ်နာ်ဒ်သိးသိးလီၤသးဖီခိၣ်အဂီၢ်, ဆိၣ်ဂ့ၤသးကညီၤမၤစၢၤဘၣ်, တၢ်ပာ်လုၢ်ပာ်ပှ့ၤ တၢ်ပာ်စီပာ်ဆှံနီၢ်ခိနီၢ်သးန့ၣ် ကအိၣ်ဝဲဒၣ်လၢအဝဲသ့ၣ်သူၣ်ကံၢ်သးလဲပူၤအဂီၢ် ဒုးနၢ်ပၢၢ်ဘၣ်အဝဲသ့ၣ်, ဒုးကူၣ်သ့ဘၣ်အဝဲသ့ၣ်, ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, မုၢ်မဆါတနံၤလီၤ. ပသ့ၣ်နီၣ်ဘၣ်ဖိပလံၤလၢဘၣ်မၤလိတၢ်သ့ၣ်တဖၣ်န့ၣ်လီၤ. ပသ့ၣ်ညါလၢတၢ်မၤလိသ့ၣ်တဖၣ်အဖီခိၣ်န့ၣ် အိၣ်ဝဲဒၣ်အကလုာ်ကလုာ်အမျိုးမျိုးလီၤ. သနာ်က့န့ၣ် ပၢ်ဧၢ, ပလိၣ်ဘၣ်ပၢ်သးဘိယွၤ တၢ်အံးထွဲကွၢ်ထွဲဝဲသ့ၣ်, ဒီး ပလိၣ်ဘၣ်ပၢ်သးဘိအတၢ်မၤစၢၤဝဲသ့ၣ်တဖၣ်န့ၣ်လီၤ. အဝဲသ့ၣ်တဖၣ်န့ၣ် မ့ၢ်ဘၣ်အိၣ်လၢဆၢကတီၢ်လၢအလွဲၢ်အကလုာ်ကလုာ် အကျါသနာ်က့န့ၣ် ကသ့ၣ်ညါဝဲလီၤတံၢ်လီၤဆဲးလၢကစၢ်သးဘိယွၤအိၣ်ဒီးအဝဲသ့ၣ်, ဒီးဟ့ၣ်ဘၣ်အဝဲသ့ၣ်ခိၣ်နူာ်လၢအဂ့ၤသးလၢအကဆှီသ့ၣ်တဖၣ် လၢမၤလိဟံးန့ၢ်တၢ်သ့ၣ်တဖၣ်န့ၣ် ကဟံးန့ၢ်ဝဲအဂ့ၤကတၢၢ်, ကအိၣ်ဒီးတၢ်စီၣ်မဲာ်စီၣ်နါ, ကအိၣ်ဒီးတၢ်ပညိၣ်တၢ်တိာ်လၢထီလၢအဝဲသ့ၣ်တၢ်အိၣ်မူပူၤအဂီၢ်, ဒုးနၢ်ပၢၢ်ဘၣ်အဝဲသ့ၣ်, ဒုးကူၣ်သ့ဘၣ်အဝဲသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီး သရၣ်သရၣ်မုၣ်သ့ၣ်တဖၣ်လၢအံးထွဲကွၢ်ထွဲဝဲသ့ၣ် ထူၣ်စုနဲၣ်ကျဲဝဲသ့ၣ် ဟ့ၣ်လီၤသးလၢအဝဲသ့ၣ်အဂီၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးပသ့ၣ်ညါဘၣ်လီၤ တနီၤမ့ၢ်ပှၤသ့ၣ်တဖၣ်လၢနုာ်လီၤ CDM အဃိန့ၣ် ပလိၣ်ဘၣ်ကစၢ်သးဘိယွၤ အတၢ်ဒီသဒၢဝဲသ့ၣ်တၢ်အိၣ်မူ ပၢၤဃာ်ဝဲသ့ၣ်တၢ်အိၣ်မူစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဖိဆံးဖိသ့ၣ်တဖၣ်န့ၣ်လီၤ. လၢတီၤဘျီအရဲၣ်ဖိန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံနီၢ်ဂၤဒဲး ကပှဲၤမၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီး ဆိၣ်ဂ့ၤဘၣ်စ့ၢ်ကီးဒ်သရၣ်မုၣ်သ့ၣ်တဖၣ်လၢအံးထွဲကွၢ်ထွဲဝဲသ့ၣ် ထူၣ်စုနဲၣ်ကျဲဝဲသ့ၣ်ကိးဒံနီၢ်ဂၤဒဲး, ဟ့ၣ်ဘၣ်ဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ ဒီးဃုာ်ဒီးမိၢ်ပၢ် ပၢလၢပၢဆှၢဒုးဒိၣ်ထီၣ်ဘၣ်အဝဲသ့ၣ်တၢ်အိၣ်မူတဖၣ်စ့ၢ်ကီး ဆိၣ်ဂ့ၤဒီးပၢၤဘၣ်အဝဲသ့ၣ်တၢ်အိၣ်မူကိးဒံနီၢ်ဂၤဒဲးန့ၣ်တက့ၢ်. ပၢ်ဧၢ, ပသ့ၣ်နီၣ်ဘၣ်လီၤ ပဒီပုၢ်ဝဲၢ်ပမိၢ်တနီၤ ခီဖျိလၢတၢ်လဲၤဖံးလဲၤမၤတၢ်လၢထံဂုၤကီၢ်ဂၤ တဘၣ်လီၢ်ဘၣ်စးအဃိ ဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်အိၣ်ထီၣ်ဝဲ, ဒီးသနာ်က့ပၢ်ဧၢ, ပစံးဘျုးနၤဒိၣ်နီၢ်မး လၢပအိၣ်ဘၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢမ့ၢ်ပှၤသ့ၣ်တဖၣ်လၢဆၢချုးက့ၤဖိလံၤ ဆၢဂၢၤက့ၤဖိလံၤ ဆၢပၢၤက့ၤဖိလံၤသ့ၣ်တဖၣ် အိၣ်ဝဲအဃိတၢ်ဘျုးလီၤ. အံးထွဲကွၢ်ထွဲဘၣ်က့ၤ ပဒီပုၢ်ဝဲၢ် ပဖိမုၣ်ဖိမၢၤတနီၤလၢ ဘၣ်တၢ်ကဟုကယာ်က့ၤဝဲသ့ၣ် ဒီးပလိၣ်ဘၣ်ကစၢ်သးဘိယွၤတၢ်မၤစၢၤလီၤ. ဟ့ၣ်ဂံၢ်ဟ့ၣ်ဘါဘၣ်က့ၤအဝဲမ့ၢ်သ့ၣ်, ဒုးသးဆူၣ်ထီၣ်ဘၣ်မ့ၢ်သ့ၣ်, အတၢ်အိၣ်မူခါဆူညါကဘၣ်လဲၤခီဖျိတၢ်အိၣ်အါမးဒံး, ဒီးလၢတၢ်လဲၤခီဖျိဒ်သိးအံၤအဃိန့ၣ်, ဒီးပသ့ၣ်ညါဘၣ်လၢ ကဘၣ်ကွၢ်ဆၢၣ်မဲာ်ဝဲဒၣ်လၢတၢ်ကွၢ်တလီၤသ့ၣ်တဖၣ်န့ၣ်အိၣ်ဝဲ, အဃိပၢ်ဧၢ, တၢ်သ့ၣ်တဖၣ်အံၤန့ၣ် တိဖျိဝဲ, မၤနၢၤဝဲကန့ၢ်ဝဲလၢကစၢ်သးဘိယွၤအဂံၢ်ဘါအဂီၢ်ဆိၣ်ဂ့ၤဘၣ်, ဒီးအမ့ၢ်သ့ၣ်အိၣ်ဝဲဒၣ်လၢတၢ်မၤဘၣ်လီၢ်ဘၣ်စးအပူၤန့ၣ်, ပၢ်ဧၢ, အံးထွဲကွၢ်ထွဲပၢၤဘၣ်က့ၤ, မၤဘၣ်လီၢ်ဘၣ်စးဘၣ်က့ၤ, ဒီးအမ့ၢ်သ့ၣ်တၢ်အိၣ်မူခါဆူညါန့ၣ် ကဘၣ်လဲၤဝဲဒ်လဲၣ်, ကဘၣ်မၤဝဲဒ်လဲၣ်န့ၣ် ပၢ်ဧၢ, ဒုးနၢ်ပၢၢ်ဘၣ်အဝဲမ့ၢ်သ့ၣ်, ဒုးကူၣ်သ့ဘၣ်အဝဲမ့ၢ်သ့ၣ်, ဆိၣ်ဂ့ၤဒီးပၢၤက့ၤအမ့ၢ်သ့ၣ်တၢ်အိၣ်မူကိးဒံနီၢ်ဂၤဒဲး, ဆိၣ်ဂ့ၤဘၣ် ပသရၣ်သရၣ်မုၣ်သ့ၣ်တဖၣ်လၢအံးထွဲကွၢ်ထွဲထူၣ်စုနဲၣ်ကျဲမ့ၢ်သ့ၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပအိၣ်စ့ၢ်ကီးဒီးပဖံသးပှၢ်, ပဖုသးပှၢ်လၢမံတူၢ်ပှၢ်တီၤဆၢကတီၢ်သ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. ပၢ်ဧၢ, အိၣ်ဝဲဒၣ်လၢမံတူၢ်ပှၢ်တီၤဆၢကတီၢ်သနာ်က့ ပထံၣ်ဘၣ်လီၤမ့ၢ်သ့ၣ်တဖၣ်န့ၣ် သံကစဲးလၢနမဲာ်ညါဒိၣ်မး, ဒီးပထံၣ်ဘၣ်လၢမ့ၢ်သ့ၣ်တၢ်တိာ်သူၣ်တိာ်သး မ့ၢ်တဘၣ်လီၢ်ဘၣ်စးသနာ်က့ ပထံၣ်ဘၣ်လၢမ့ၢ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ ထီဘိန့ၣ်ရ့ဒီးနၤ မုၢ်လၢ်တၢ်လၢနၤ သန့ၤသးလၢနၤအသိးန့ၣ် ပထံၣ်ဘၣ်လၢမ့ၢ်သ့ၣ်အမဲာ်သးန့ၣ် ဖျဲးဖျါပှဲၤမးဒီး တၢ်သူၣ်ခုသးခု တၢ်သူၣ်ဖှံသးညီအဃိ ပၢ်ဧၢ တၢ်ဘျုး ဟ့ၣ်ဘၣ်ဒံးအီၤမ့ၢ်သ့ၣ်ကိးဒံနီၢ်ဂၤဒဲးလၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢ တနံၤဂီၢ်တနံၤဂီၢ် ဟ့ၣ်ဘၣ်အီၤမ့ၢ်သ့ၣ်တၢ်သူၣ်ခုသးခုလၢတနံၤဂီၢ်တနံၤဂီၢ် ဒီးဆိၣ်ဂ့ၤဘၣ်ဖိလံၤလၢအံးထွဲကွၢ်ထွဲအီၤမ့ၢ်သ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ပသ့ၣ်နီၣ်ဘၣ်လီၤ လၢတၢ်အိၣ်သးဒ်အံၤအဃိ, ဒီးပဒီပုၢ်ဝဲၢ်တနီၤ ဘၣ်တၢ်လ့ပစီလၢကျဲသ့ၣ်တဖၣ်န့ၣ် အိၣ်ဝဲဒၣ်အကလုာ်ကလုာ်, လၢတၢ်တၤကျိၣ်တၤစ့သ့ၣ်တဖၣ်န့ၣ်အိၣ်ဝဲ, ဒီးလၢ တၢ်ဂဲၤလိာ်ကွဲဒူလံာ်တီၢ်ဖဲသ့ၣ်တဖၣ်, တၢ်ဂဲၤလိာ်ကွဲသ့ၣ်တဖၣ်န့ၣ်အိၣ်ဝဲ, ဒီးတနီၤန့ၣ်ဒၣ်လဲာ် အိၣ်သံးအိၣ်ဂာ်သ့ၣ်တဖၣ်န့ၣ်အိၣ်ဝဲ, ဒီးတနီၤလၢတၢ်မုာ်ဖံးမုာ်ညၣ်အပူၤသ့ၣ်တဖၣ်န့ၣ်အိၣ်ဝဲဒၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ ထိးဘၣ်က့ၤအဝဲမ့ၢ်သ့ၣ်သူၣ်မဲာ်သးမဲာ်, တၢ်သ့ၣ်တဖၣ်အံၤန့ၣ် တမ့ၢ်တၢ်ဘၣ်ပၢ်သးဘိယွၤအသးဘၣ်. ကသ့မ့ၢ်ကစၢ်အဖိမုၣ်ဖိ သ့ၣ်ညါပီၢ်ယၢ်လီၤက့ၤအသး, ဒီးကမ့ၢ်က့ၤကစၢ်အဖိမုၣ်ဖိမၢ လုၢ်ဒိၣ်ပှ့ၤဒိၣ်ကိးဒံနီၢ်ဂၤဒဲးအဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးန့ၣ်လီၤ. ပဒီပုၢ်ဝဲၢ်တနီၤ, ဖိပလံၤတနီၤ, လၢမၤလိတၢ်လၢ ကစၢ်သးဘိယွၤအကလုၢ်ကထါ ကၠိစီဆှံပူၤသ့ၣ်တဖၣ်န့ၣ်အိၣ်ဝဲ, တနီၤနီၤဒုန့ၣ် ဘၣ်မၤလိတၢ်လၢမဲာ်သကိးမဲာ်န့ၣ်အိၣ်ဝဲ, ဒီးတနီၤနီၤဒုန့ၣ် ဘၣ်မ့ၢ်ဝဲဒၣ်လီၤလၢ line ဖီခိၣ်န့ၣ်လီၤ. ဒီးမ့မ့ၢ်လၢပဝဲပကီၢ်ဆီထံးန့ၣ်ပၢ်ဧၢ, ပသ့ၣ်ညါဘၣ်လၢပလီမ့ၣ်အူန့ၣ် တန့ၢ်ဝဲဒၣ်န့ၣ် အိၣ်ဝဲဒၣ်အလါ တလါခံလါဘျဲၣ်လီၤလံ. အဃိဒီးပသ့ၣ်ညါဘၣ်လၢ ဘၣ်မၤဝဲဒၣ်လၢမံစဲအဃိ, ဒီးပသ့ၣ်ညါဘၣ်လၢမၤလိဝဲဒၣ်တလါခံလါဝံၤဒီး အါတက့ၢ် ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် ဘၣ်လီၤဝဲဒၣ်တၢ်မၤလိလၢခရံာ်တၢ်အိၣ်ဖှိၣ်ပူၤသ့ၣ်တဖၣ်န့ၣ်လီၤ. အဃိပၢ်ဧၢ, ဆိၣ်ဂ့ၤဘၣ်က့ၤ ကစၢ်ဖိမုၣ်ဖိခွါလၢ မၤလိကစၢ်သးဘိယွၤအကလုၢ်ကထါကိးဒံနီၢ်ဂၤဒဲးန့ၣ်တက့ၢ်. ပၢၤဘၣ်အီၤမ့ၢ်သ့ၣ်တၢ်အိၣ်မူ, ထူၣ်စုနဲၣ်ကျဲဘၣ်အီၤမ့ၢ်သ့ၣ်တၢ်အိၣ်မူ, ဒူပပျဲၢ်ဘၣ်အီၤမ့ၢ်သ့ၣ်တၢ်အိၣ်မူလၢမုၣ်ကီၤလံၢ်တၢ်ကွဲန့ၢ်လွဲန့ၢ်အကလုာ်ကလုာ်မ့ၢ်မ့ၢ်န့ၣ်တက့ၢ်. သုတလီၤဘၣ်လၢမုၣ်ကီၤလံၢ်တၢ်ကွဲန့ၢ်လွဲန့ၢ်နီတဂၤတဂ့ၤအဂီၢ် ပၢၤဃာ်အီၤမ့ၢ်သ့ၣ်တၢ်အိၣ်မူကိးဒံနီၢ်ဂၤဒဲးန့ၣ်တက့ၢ်. ဒီးအီၤမ့ၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ကမ့ၢ်နီၢ်နီၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢဟ့ၣ်အါထီၣ်ဆၢကတီၢ်လၢနၤ, ပာ်စီဆှံအါထီၣ်သးလၢနၤ, ဒ်ဆၢမၤကစၢ်သးဘိယွၤအတၢ်ဖံးတၢ်မၤအသိး, ဒီးမၤလိဟံးန့ၢ်ကစၢ်သးဘိယွၤအကလုၢ်ကထါသ့ၣ်တဖၣ်အသိးန့ၣ်, ပၢ်ဧၢ, ကဟံးန့ၢ်တၢ်အဂ့ၤကတၢၢ်, ဒီးခါဆူညါန့ၣ် ကမ့ၢ်ဒၣ်ဝဲကစၢ်အဖိမုၣ်ဖိခွါ ခိၣ်နၢ်လုၢ်ဒိၣ်ပှ့ၤဒိၣ်ကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ဆိၣ်ဂ့ၤဘၣ်သရၣ်သရၣ်မုၣ်သ့ၣ်တဖၣ်လၢထူၣ်စုနဲၣ်ကျဲဝဲမ့ၢ်သ့ၣ်တဖၣ်, ဟ့ၣ်ခီဟ့ၣ်နီၤဝဲမ့ၢ်သ့ၣ်တဖၣ် ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပၢ်ဧၢ, ပစံးဘျုးစံးဖှိၣ်ဘၣ် ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးလီၤ. ပအိၣ်ဘၣ်လၢ ကစၢ်ခရံာ်တၢ်အိၣ်ဖှိၣ်ဖဲအံၤအပူၤ, ပအိၣ်ဘၣ်ဒီးကစၢ်အဖိမုၣ်ဖိခွါ, ပခိၣ်ပနၢ်, ပသရၣ်သရၣ်မုၣ်သ့ၣ်တဖၣ်, ဒီးတကးဒံးဘၣ် ပအိၣ်ဘၣ်ဒီးပမုၢ်ဂၤပဖါတံၢ်ပဖံဖု လၢအဲၣ်ပှၤ, ဒီးတကးဒံးဘၣ် ထီဘိဒီးထီဘိဘၣ်ယိၣ်ရၣ်လၢပဝဲအဂီၢ်, ထီဘိထီဘိသုကျဲကတဲာ်ကတီၤန့ၢ်တၢ်ဆိၣ်ဂ့ၤကျဲလၢပဂီၢ်, ပအိၣ်ဘၣ်ဒီးခိၣ်နၢ်ဒ်သိးအံၤအဃိပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ်အီၤမ့ၢ်သ့ၣ်တၢ်အိၣ်မူထူထူတီတီကိးဒံနီၢ်ဂၤဒဲးန့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, တနီၤဒုးန့ၣ်လၢသးပှၢ်အဆၢကတီၢ်, လၢမံၤတူၢ်ပှၢ်တီၤအဆၢကတီၢ်လံ, ဒီးတနီၤဒုးန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်လၢနီၢ်ခိတၢ်ဂံၢ်စၢ်ဘါစၢ် တဆံးတက့ၢ်သ့ၣ်တဖၣ်န့ၣ်အိၣ်ဝဲ, ဒီးပၢ်ဧၢ, တနီၤဒုးန့ၣ်ပထံၣ်ဘၣ်လီၤ, မၤလၢာ်ဂံၢ်လၢာ်ဘါလီၤ. မ့မ့ၢ်သးစၢ်သနာ်က့ ပထံၣ်ဘၣ်လၢကဲထီၣ်မၤဒိကွၢ်လိ ဒိထီၣ်ထီလၢပဝဲဖိလံၤအဂီၢ်န့ၣ်လီၤ. ပၢ်ဧၢ, ပအိၣ်ဘၣ်ဒီးပခိၣ်ပနၢ်ဒ်သိးအံၤအဃိ, စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဟ့ၣ်ဘၣ်အီၤမ့ၢ်သ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢနီၢ်ခိနီၢ်သးခံမံၤခံကထၢကိးဒံနီၢ်ဂၤဒဲး, ဒီးခါဆူညါစ့ၢ်ကီးကမၤဘၣ်ဒံးကစၢ်သးဘိယွၤတၢ်ဖံးတၢ်မၤ ပှဲၤမးဒီး တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု တၢ်သူၣ်ဖှံသးညီလၢလၢပှဲၤပှဲၤအဂီၢ် ဆိၣ်ဂ့ၤဘၣ်, ဆိၣ်ဂ့ၤဘၣ်ဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအီၤမ့ၢ်သ့ၣ်ကိးဒံနီၢ်ဂၤဒဲးန့ၣ်တက့ၢ်. ပၢ်ဧၢ, တၢ်ဘျုးဒိၣ်နီၢ်မးလီၤ. ပသရၣ်မုၣ်သးမံထူလီၤ. အဝဲဆံးစၢ်ဘၣ်န့ၢ်အဖိဂ့ၤဂ့ၤဘၣ်ဘၣ်အဃိတၢ်ဘျုးလီၤ. ဒီးတကးဒံးဘၣ်ပသ့ၣ်ညါဘၣ်လၢတၢ်တနံၤညါအံၤန့ၣ် အဝဲကစံၣ်လီၤဘၣ်ဝဲအဃိပၢ်ဧၢ, တၢ်ဘျုးလီၤ. ကဲ, စံၣ်လီၤဘၣ်ဝဲဂ့ၤဂ့ၤဘၣ်အဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ပဝဲဖိလံၤပျဲၢ်ဘီၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်မၤသကိးတံၤဖိသကိးဖိသ့ၣ်တဖၣ်န့ၣ်လီၤ. ပအိၣ်ဒီးပခိၣ်ပနၢ်, ပလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢအဲၣ်ပှၤ, ထူၣ်စုနဲၣ်ကျဲပှၤ, မိၢ်ပှၤ, ဆီၣ်ထွဲပှၤအသိးန့ၣ်, ပကမ့ၢ်ဖိလံၤသ့ၣ်တဖၣ်လၢပိာ်ကျဲ လိၤလိၤဒံးတၢ်ဘၣ်ကစၢ်သးဘိယွၤအသး, ပသုတလဲၤ နုာ်က့ၤကပၤလၢပတၢ်အိၣ်မူပူၤတဂ့ၤ. မ့ၢ်တခီန့ၣ် ပကမ့ၢ်ဖိလံၤသ့ၣ်တဖၣ်လၢပျံၤနၤ, ပာ်ဒိၣ်နၤ, သန့ၤပသးလၢနၤ, မုၢ်လၢ်တၢ်လၢနၤ, ဆၢရ့ဒီးနၤ, ဆၢသုးဘူးဃီၤပသးလၢကစၢ်အခီၣ်ထံးမဲာ်ညါန့ၣ် ကအိၣ်ဒီးပတၢ်အိၣ်မူပူၤထီဘိတဘိယူၢ်ဃီအဂီၢ်, ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပထံၣ်ဘၣ်လီၤ, ပဝဲဖိလံၤသ့ၣ်တဖၣ်န့ၣ် ပအိၣ်ဝဲဒၣ်လၢတၢ်မံခ့မံသပ့ၤအပူၤန့ၣ်အိၣ်အါမးဒံး, ဒီးပတၢ်ပာ်ဂံၢ်ပာ်ဘါလီၤပသးစ့ၢ်ကီးအိၣ်အါမးဒံး. ဆၢကတီၢ်ဒ်သိးအံၤန့ၣ် ပထံၣ်ဘၣ်လၢတၢ်ပာ်သူၣ်ပာ်သး တၢ်ပာ်လုၢ်ပာ်ပှ့ၤအီၤသ့ၣ်တဖၣ်စ့ၢ်ကီးစှၤဒိၣ်မး, အဃိပၢ်ဧၢ, ထီၣ်ဘၣ်က့ၤ ပဝဲကစၢ်ဖိမုၣ်ဖိခွါ ဖိလံၤပျဲၢ်ဘီၣ်သ့ၣ်တဖၣ်သူၣ်မဲာ်သးမဲာ်, ပကပာ်သူၣ်ပာ်သးက့ၤအီၤ, ပကပာ်လုၢ်ပာ်ပှ့ၤက့ၤအီၤ လၢပတၢ်အိၣ်မူပူၤကိးဒံနီၢ်ဂၤဒဲးအဂီၢ် ဆိၣ်ဂ့ၤသးညီဒီးမၤစၢၤဘၣ်န့ၣ်တက့ၢ်. တၢ်အဲၣ်ဖးကစၢ်သးဘိယွၤအကလုၢ်ကထါန့ၣ် ကအိၣ်ဒီးပဝဲကိးလၢနံၤဒဲး, တၢ်ကတိၤတၢ်ဒီးကစၢ်သးဘိယွၤ လၢတၢ်ထုကဖၣ်န့ၣ် ကအိၣ်ဒီးပတၢ်အိၣ်မူပူၤကိးဒံနီၢ်ဂၤဒဲးအပူၤအဂီၢ် ဆိၣ်ဂ့ၤသးကညီၤဒီးမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပဝဲဖိလံၤသ့ၣ်တဖၣ်အဂီၢ် ကစၢ်သးဘိယွၤဟ့ၣ်သါပှၤ စုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်န့ၣ် ဂၤမံၤဂၤမံၤလီၤ. တဒ်သိးသိးဘၣ်, သနာ်က့တၢ်ဆိၣ်ဂ့ၤတမံၤဃီန့ၣ် ကလီၤဘၣ်ဝဲလၢ ပဝဲကိးဒံနီၢ်ဂၤဒဲးအလိၤ, ကိးဒူၣ်ကိးထၢဒဲးအလိၤအဂီၢ် ဆိၣ်ဂ့ၤသးညီမၤစၢၤဘၣ်န့ၣ်တက့ၢ်. ဒီးပၢ်ဧၢ, ပသ့ၣ်နီၣ်ဘၣ်စ့ၢ်ကီးဖိမုၣ်ဆူဝါလီၤ. ပသ့ၣ်ညါလၢ အဝဲမ့ၢ်ဒၣ်ပှၤကစုဒုဖိလီၤ. အဃိသတးပနၢ်ဟူဘၣ်လၢခဲအံၤန့ၣ် အဝဲတၢ်ဘၣ်အီၤတမုာ်တလၤဘၣ်. အဃိသတးပၢ်ဧၢ, သးကညီၤဒီးမၤဘျါက့ၤအီၤ, မၤမုာ်မၤဘျါဘၣ်က့ၤအီၤ, ဒီးအဝဲန့ၣ်အသးကဖှံထီၣ်က့ၤဝဲ, ဒီးတၢ်အိၣ်သးဟဲကဲထီၣ်ဒ်လဲၣ်ဒ်န့ၣ် ပတသ့ၣ်ညါဘၣ်. သနာ်က့ပၢ်ဧၢ, နသ့ၣ်ညါနဲ နဖိမုၣ်တၢ်အိၣ်သးလၢလၢပှဲၤပှဲၤန့ၣ်လီၤ. သးကညီၤအီၤ, ထိးအီၤ, မၤဘျါက့ၤအီၤ, ကပှဲၤက့ၤမးဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤအပူၤအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ကမံဘၣ်က့ၤမုာ်မုာ်ခုၣ်ခုၣ်, အီၣ်က့ၤဝဲကဝံၣ်ကဘဲဂ့ၤဘၣ်အဂီၢ်, ဆိၣ်ဂ့ၤသးညီဒီးမၤစၢၤဘၣ်န့ၣ်တက့ၢ်. ပၢ်ဧၢ, စံးဘျုးနၤဒိၣ်နီၢ်မးလၢဃ့ထီၣ်ကိးဘၣ်တၢ်ဆူနအိၣ်အဃိတၢ်ဘျုးလီၤ. ပတၢ်ဃ့သ့ၣ်တဖၣ်ဒ်န့ၣ်တမ့ၢ်လၢအလၢပှဲၤဘၣ်, ဝံသးစူၤလီၤ. ဆိၣ်ဂ့ၤမၤလၢပှဲၤန့ၢ်ဒံး တၢ်ဘၣ်ကစၢ်သးဘိယွၤအသး လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤပစံးဘျုးနၤ, ဒီးပအၢၣ်လီၤတၢ်ခဲလၢာ်လၢနစုပူၤလီၤပၢ်ဧၢ, အၤမ့ၣ်. တၢ်ဘျုး ပစံးဘျုးဘၣ် ပပိာ်မုၣ်ကရၢခိၣ် ပနီၢ်သရၣ်မုၣ်ဟဲဆၢ ဒိၣ်နီၢ်မး လၢအဝဲဒၣ်တီခိၣ်ရိၣ်မဲန့ၢ်ပှၤ လၢတၢ်ရူးသကိး ကစၢ်ယွၤအကလုၢ်ကထါ တၢ်အၢၣ်လီၤအီလီၤ တၢ်ဒီးပဝဲသ့ၣ်တဖၣ် ဒီးလၢတၢ်ပီၢ်ယၢ်လီၤက့ၤသးနီၢ်နီၢ် ဒီးလၢတၢ်ဟ့ၣ်ဂံၢ်ဟ့ၣ်ဘါ ဒီးလၢကစၢ်ယွၤ တၢ်မ့ၢ်တၢ်သ့ၣ်တဖၣ် ပဖးဘၣ် ဒီးပဒိးန့ၢ်ဘၣ်သးအတၢ်ဂံၢ်တၢ်ဘါ ဒိၣ်နီၢ်မးလီၤ. အဃိဒီး စံးဘျုးဘၣ် ပဝဲၢ်မုၣ်သရၣ်မုၣ်ဒိၣ်နီၢ်မး ဒီးလၢတၢ်တီခိၣ်ရိၣ်မဲန့ၢ်ပှၤလၢတၢ်ထုကဖၣ် ဆိကတၢၢ်တယုၢ်အဃိန့ၣ်ဒီး တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပအိၣ်ဒီး တၢ်ရဲၣ်တၢ်ကျဲၤဒီးတၢ်သိၣ်လိသ့ၣ်တဖၣ် တခါဘၣ်တခါ တခါဘၣ်တခါ တုၤလီၤလၢဟါခီအထံးန့ၣ်လီၤ. အဃိသတးန့ၣ်ဒီး တနံၤညါအံၤ ပနုာ်လီၤဘၣ်လၢတၢ်ဒုၣ်တၢ်အီၣ်တၢ်ထုကဖၣ်ဒ်သိးအံၤန့ၣ်ဒီး မ့ၢ်တၢ်ဆိၣ်ဂ့ၤဖးဒိၣ်တမံၤန့ၣ်လီၤ. တၢ်လၢတၢ်ဒုၣ်တၢ်အီၣ် တၢ်ထုကဖၣ် ပမ့ၢ်က့ၤကွၢ်က့ၤလီၤတံၢ်လီၤဆဲးန့ၣ်ဒီး အိၣ်ဒီးအရူၢ်အသဲသ့ၣ်တဖၣ်လီၤ. တၢ်လၢ Biblical fasting ဘၣ်ဃးဒီး လံာ်စီဆှံ အတၢ်ဒုၣ်တၢ်အီၣ်န့ၣ် ပမ့ၢ်က့ၤကွၢ်န့ၣ် အိၣ်ဝဲဒၣ်သၢကလုာ်န့ၣ်လီၤ. တၢတကလုာ်န့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် absolute fasting, absolute fasting တၢ်တခါအံၤန့ၣ်မ့ၢ်ဝဲဒၣ် မ့ၢ်တဲန့ၣ်ဒီး no food, မ့တမ့ၢ်ဘၣ်ဒီး no water, no water or food, ထံလၢနတဘၣ်အီဘၣ်, တၢ်အီၣ်လၢနတဘၣ်အီဘၣ်. အန့ၣ် လၢတၢ်ဒုၣ်တၢ်အီၣ်ဒီတကတီၢ်ညါ အန့ၣ်ပကိးလၢ absolute fasting. ခံခါတခါန့ၣ် မ့ၢ်ဝဲဒၣ် normal fast, အိၣ်ဒၣ် normal လီၤ, အိၣ်ဒၣ်ယိယိလီၤ. ဖဲလၢပဒုၣ် ပဒုၣ်အခါန့ၣ်ဒီး ပအိၣ်ဒီးတၢ်အီၣ် မ့တမ့ၢ်ဘၣ်ဒီးတၢ်အီ, ပတုာ်မ့ၢ်တပှဲၤအဃိန့ၣ် ပမ့ၢ်လဲၤအီၣ်အီတစဲး ဒီးအီတစဲးဖိစ့ၢ်ကီးန့ၣ် သ့ဝဲဒၣ် ပကိးဝဲဒၣ်လၢ normal fasting. ဒီးသၢခါတခါန့ၣ်မ့ၢ်ဝဲဒၣ် partial fasting, partial အိၣ်ဒၣ် part time လီၤ. တမ့ၢ်လၢ လၢာ်ဆၢလၢာ်ကတီၢ်ပှဲၤပှဲၤဘၣ် အိၣ်ဒၣ် part time လီၤ. ဒုးလီၤ တၢ်ဆၢကတီၢ် ပကတဲဒ်လဲၣ် လၢအကတီၢ်အကတီၢ်ဖိလီၤ. လၢအဂၤဖးညါ တၢ်ဆၢကတီၢ်အဂၤဖးညါန့ၣ် မ့ၢ်အီၣ်ဒၣ်သ့, ဒီးမ့ၢ်အီထံအီနိသ့ၣ်တဖၣ်စ့ၢ်ကီးန့ၣ် သ့ဝဲဒၣ်န့ၣ်လီၤ. အဃိသတးဒီး တနံၤညါအံၤ ပဝဲသ့ၣ်တဖၣ်န့ၣ် 12 နၣ်ရံၣ်အတီၢ်ပူၤ စးထီၣ်လၢဂီၤခီဒီးတုၤလီၤလၢဟါခီအထံးန့ၣ် အဝဲပတၢ်န့ၣ်တမ့ၢ် part time ဘၣ်, ဒီးတမ့ၢ်စ့ၢ်ကီး normal ဘၣ်, မ့ၢ်ဝဲဒၣ် absolute အလုံးစုံ absolute 12 နၣ်ရံၣ်ပှဲၤပှဲၤလီၤ. အဃိသတးဒီး တနံၤညါအံၤ ပသးခုဒီးစံးဘျုးကစၢ်ယွၤလၢပဒိးန့ၢ်ဘၣ်ကဒီးတၢ်ခွဲး အသီကဒီးတဘျီ လၢလါ July အဂီၢ်, အဃိသတးန့ၣ်ဒီး ပစံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. ဒီးတနံၤညါအံၤ မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်က့ၤလိာ်သကိးပသး ပတၢ်နုာ်လီၤလၢတၢ်ဒုၣ်တၢ်အီၣ်တၢ်ထုကဖၣ်န့ၣ် မ့ၢ်ဝဲဒၣ် absolute fasting ပှဲၤပှဲၤန့ၣ်လီၤ. အဃိဒီး ပသးခုဒိၣ်မးန့ၣ်လီၤ. ဒီးပမ့ၢ်ကွၢ်လၢ လံာ်စီဆှံအပူၤန့ၣ်ဒီး ပကထံၣ်ဘၣ် တၢ်ဂ့ၢ်တနီၤနီၤ တၢ်သံကွၢ်သ့ၣ်တဖၣ်အိၣ်ထီၣ်ဝဲဒၣ် တၢ်လၢ တၢ်ဒုၣ်တၢ်အီၣ် တၢ်ထုကဖၣ်န့ၣ်ဒီး ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် ကိးဒံနီၢ်ဂၤဒဲး လိၤလၢကဘၣ်မၤဧါ, တၢ်သံကွၢ်ဒ်န့ၣ်သ့ၣ်တဖၣ်အိၣ်ထီၣ်ဝဲဒၣ်န့ၣ်လီၤ. အဃိသတးန့ၣ်ဒီး ပမ့ၢ်က့ၤကွၢ် လၢ လံာ်စီဆှံ ဖဲလၢလံာ်မးသဲ အဆၢဒိၣ် 6 အဆၢဖိ 16, လံာ်မးသဲ အဆၢဒိၣ် 6 အဆၢဖိ 16 ဖဲန့ၣ်န့ၣ် တဲဝဲဒၣ် ဒီးတုၤသုဒုးတၢ်အီၣ်တၢ်အီဒီး, သုတမၤသုမဲာ်အုၣ်သပှီၤဒ်ပှၤလီတၢ်အသိးန့ၣ်တဂ့ၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ဒ်သိးအဒုးတၢ်အီၣ်တၢ်အီန့ၣ် ကအိၣ်ဖျါလၢပှၤကညီအမဲာ်ညါဒီး မၤအုၣ်သပှီၤအမဲာ်လီၤ. ယစံးဘၣ်တဲဘၣ်သုတီတီအံၤ, အဝဲသ့ၣ်တဖၣ်န့ၣ် န့ၢ်ဘၣ်အဘျုးလီၤ. ယစံးဘၣ်တဲဘၣ်သုတီတီအံၤ, အဝဲသ့ၣ်တဖၣ်န့ၣ် န့ၢ်ဘၣ်အဘျုးလီၤ. အဃိသတးန့ၣ်ဒီး တုၤသုဒုးတၢ်အီၣ်, အဃိသတးန့ၣ်ဒီး တမ့ၢ်သုဃာ်ဝဲဒၣ်တၢ်ကတိၤလၢ if ဘၣ်, if you first တမ့ၢ်ဒ်န့ၣ်ဘၣ်, သုဃာ်ဝဲဒၣ်လၢ when, when အဃိသတးန့ၣ်ဒီး တၢ်လၢ when တခါအံၤန့ၣ် ပကဘၣ်မၤအီၤလီၤ. ပကဘၣ်မၤအီၤအဃိသတးန့ၣ်ဒီး တၢ်ဒုးသ့ၣ်နီၣ်ထီၣ်က့ၤပှၤလၢအကလုၢ်ကထါ ဖဲသုဒုးတၢ်အီၣ်, တုၤသုဒုးတၢ်အီၣ်, ဒ်န့ၣ်စ့ၢ်မ့ၢ် အဃိသတးန့ၣ်ဒီး တၢ်လၢပကဘၣ်မၤအီၤန့ၣ်လီၤ. ပှၤစူၢ်က့ၤနာ်က့ၤတၢ်ဖိကိးဂၤဒဲး ပဘၣ်မၤအီၤန့ၣ်လီၤ. မးသဲ 9:15, လံာ်မးသဲ 9 အဆၢဖိ 15 စ့ၢ်ကီး တဲဝဲဒၣ် ဒီးယ့ၣ်ၡူးစံးဘၣ်အီၤ, တၢ်လၢတလးမူးအပျဲၢ်အံၤ, ဖဲတလးမူးပိာ်ခွါအိၣ်ဒီးအီၤအဖၢမုၢ်ဒီး, သူၣ်အုးသးအုးဘၣ်ကသ့ဧါ. ဘၣ်ဆၣ်ဒီးအနံၤအသီတဖၣ် ကဘၣ်လၢတၢ်ကထုးဖးတလးမူးပိာ်ခွါဒီးအီၤလီၤ. တုၤနုၤတစု ကဒုးတၢ်အီၣ်တၢ်အီလီၤ. ပထံၣ်ဘၣ် တၢ်ဒုးတၢ်အီၣ်တၢ်အီ, တၢ်ဒုးတၢ်အီၣ်တၢ်အီ, တနံၤညါအံၤ လီၤလီၤဆဲးအနံၣ်အထါန့ၣ်ဒီး ပဝဲသ့ၣ်တဖၣ်န့ၣ် ပကဘၣ်အိၣ်လီၤဖးဒီးတလးမူးပိာ်ခွါ, အဃိသတးန့ၣ်ဒီး တနံၤညါအံၤ လၢပထုးဖး ပအိၣ်လီၤဖးပသးအဆၢကတီၢ်န့ၣ် ကဒုးတၢ်အီၣ်တၢ်အီ, ပကဘၣ်ဒုးတၢ်အီၣ်တၢ်အီ, အအံၤ တမ့ၢ်ဝဲဒၣ် တၢ်တခါလၢပတဲအီၤဒ် ပကတဲဒ်လဲၣ် ပသးအတၢ်သ့ၣ်ညါအသိး, မ့ၢ်တခီဒ်ကစၢ်ယွၤအကလုၢ်ကထါ ဒုးသ့ၣ်နီၣ်ထီၣ်ပှၤဒီးစံးပှၤအသိးန့ၣ်လီၤ. ဒီးတၢ်အသီတခါ, တၢ်အသီတခါန့ၣ် ပကထံၣ်ဘၣ် တၢ်ကတိၤဖိတဘီလၢတဲဝဲဒၣ် Fasting is an essential of the Christian life. Fasting is an essential of the Christian life. တၢ်လၢတၢ်ဒုးတၢ်အီၣ်န့ၣ်ဒီး အအံၤမ့ၢ်ဝဲဒၣ် တၢ်လၢအလိၣ်နီၢ်နီၢ် လၢပှၤခရံာ်ဖိ ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အတၢ်အိၣ်မူအဂီၢ်န့ၣ်လီၤ. တဲဝဲဒၣ် တၢ်လၢတၢ်ဒုးတၢ်အီၣ်န့ၣ် မ့ၢ်ဝဲဒၣ် နကဘၣ်ဟဲဒုးတၢ်, နီၢ်ခိဒီးနီၢ်သးန့ၣ် ဘၣ်ဒုးတၢ်လီၤ. နတၢ်သးစၢၢ်ဆၢ မ့ၢ်အိၣ်လၢတၢ်အီၣ်တၢ်အီသ့ၣ်တဖၣ်အါန့ၣ် နနီၢ်သးအံၤန့ၣ် ကဘၣ်ကမၤနၢၤဝဲဒၣ် နီၢ်ခိအံၤန့ၣ်တသ့ဘၣ်. ဒ်န့ၣ်အသိးလီၤ. နတၢ်သးစၢၢ်ဆၢ မ့ၢ်အိၣ်လၢကစၢ်ယွၤအပူၤအါအါ, ဒီးနတၢ်ရ့ဒီးကစၢ်ယွၤ မ့မ့ၢ်မျးကယၤပှဲၤပှဲၤန့ၣ် နီၢ်ခိတခါအံၤန့ၣ် မၤနၢၤဝဲဒၣ်သူၣ်ဂ့ၢ်သးကျိၤ လုံးဝ တသ့တန့ၢ်ဘၣ်. အဃိသတးန့ၣ်ဒီး တနံၤညါအံၤန့ၣ် ပအိၣ်လၢကစၢ်အဂၢၢ်ပူၤ ဒ်မ့ၢ်တၢ်ဒုးတၢ်အီၣ်တၢ်ထုကဖၣ်အဆၢကတီၢ်လီၤ. ဒီးပဒုးတၢ်အီၣ် တၢ်ထုကဖၣ်လၢဆၢကတီၢ်နၣ်ရံၣ်ခဲအံၤန့ၣ်ဒီး တမ့ၢ် normal ဘၣ်, တမ့ၢ် partial ဘၣ်, မ့ၢ်ဒၣ် absolute 12 နၣ်ရံၣ်ပှဲၤပှဲၤန့ၣ်ဒီး ပအိၣ်ဒီးတၢ်ခွဲးတၢ်ယာ်လၢကစၢ်ယွၤဟ့ၣ်ပှၤလၢပကအိၣ်လၢကစၢ်အဂၢၢ်ပူၤ, ဒီးဒ်န့ၣ်အသိးလီၤ. တနံၤညါအံၤ လၢတၢ်ဒုးတၢ်အီၣ်တၢ်ထုကဖၣ်တဘျီအံၤန့ၣ်ဒီး ပအိၣ်ဒီးနီၢ်ခိ, ပအိၣ်ဒီးနီၢ်သးန့ၣ်လီၤ. အဃိဒီး ပမ့ၢ်စူၢ်အါလၢနီၢ်ခိအဃိန့ၣ် ဘၣ်သ့ၣ်သ့ၣ် ပကစံးစှၤလၢသူၣ်ဂ့ၢ်သးကျိၤလီၤ. အဃိဒီး လၢတၢ်ရ့ဒီးကစၢ်ယွၤအပူၤန့ၣ်ဒီး တနံၤညါအံၤပကပာ် ပမျးကယၤခဲလၢာ် လၢတၢ်ရ့ဒီးကစၢ်ယွၤ အန့ၢ်ဘၣ်ဒီးပနီၢ်ခိတခါအံၤန့ၣ် မၤနၢၤကွံာ်ဝဲဒၣ် သူၣ်ဂ့ၢ်သးကျိၤ ပသူၣ်ပသးအံၤ တသ့တန့ၢ်လၢၤဘၣ်. အဃိဒီး ဆၢကတီၢ်နၣ်ရံၣ်ခဲအံၤ လၢတၢ်နုာ်လီၤသကိး လၢတၢ်ဒုးတၢ်အီၣ်တၢ်ထုကဖၣ် မ့ၢ်တၢ်ကတိၤ ဒီးဒုးသ့ၣ်နီၣ်ထီၣ်က့ၤ ဒီးဒုးနၢ်ဟူယွၤအပှၤဂီၢ်မုၢ်သ့ၣ်တဖၣ်လၢတၢ်ကတိၤတဆံးတက့ၢ် ဒ်ကစၢ်အကလုၢ်ကထါ ဒီးဒ်သရၣ်သမါသ့ၣ်တဖၣ်သ့ၣ် တၢ်စံးတၢ်ကတိၤတၢ်ကွဲးအသိးန့ၣ်လီၤ. အဃိဒီး ဆၢကတီၢ်နၣ်ရံၣ်ခဲအံၤန့ၣ် ပကလဲၤကဒီးလၢတၢ် ပကသးဝံၣ်က့ၤ မ့ၢ်ကပတၢ်သးဝံၣ်အသီတဘျီမး ပပုၢ်သရၣ်ရွှ့, ပကိးလၢဆရာရွှ့လီၤ. အမံၤနီၢ်ကီၢ်ဒုးမ့ၢ်ဒၣ်သရၣ်ယူဒံစ့, ဒီးပသရၣ်မ့စံ, ဒီးပပုၢ်သရၣ် Cyrus သ့ၣ်တဖၣ် အဝဲသ့ၣ်ကတီခိၣ်ရိၣ်မဲန့ၢ်ပှၤ တၢ်လၢသရၣ် Cyrus န့ၣ် မ့ၢ်ကလၢ ပသရၣ်ဒိၣ်တဲမး အဝဲဒၣ်ပှၤဆှၢလံာ်စီဆှံကၠိတဂၤန့ၣ် ကမၢကမၣ်ဝဲမ့ၢ်လီၤ. တဘျီအခါ ယဲယထီၣ်မၤလိတၢ်လၢလံာ်စီဆှံကၠိအခါန့ၣ် ယလဲၤလီၤဘၣ်တၢ်သိၣ်လိလၢပသရၣ် Cyrus သ့ၣ် အဝဲသ့ၣ်အတၢ်အိၣ်တၢ်ဆိးအလီၢ်ဖဲန့ၣ် နောင်ပလဲတၢ်အိၣ်ဖှိၣ်, နောင်ပလဲခရံာ်တၢ်အိၣ်ဖှိၣ်, နောင်ပလဲခရံာ်တၢ်အိၣ်ဖှိၣ်န့ၣ် တမ့ၢ်တၢ်အိၣ်ဖှိၣ်ယိယိဘၣ်, တမ့ၢ်သဝီယိယိတဖျၢၣ်ဘၣ်. လၢဒံၣ်မီစိၣ်အမျိုးနယ်အကပိာ်ကပၤန့ၣ် အဝဲသ့ၣ်န့ၣ် ဘၣ်တၢ်ပာ်အီၤဒ်မ့ၢ်ဝဲဒၣ် စံပြကျေးရွာ, စံပြကျေးရွာ, ဒီးမ့ၢ်ဒူသဝီလၢနကွၢ်ဒီးကရှဲကဆှီ ဒီးတၢ်အိၣ်တၢ်ဆိးအလီၢ်ကျဲန့ၣ် အိၣ်ဒၣ် ပုံစံကျကျဖိလီၤ. ဖဲလၢပလဲၤတၢ်အဆၢကတီၢ်န့ၣ်ဒီး ပပုၢ်သရၣ် Cyrus န့ၣ် အဝဲဒၣ်အိၣ်ဒၣ်စုဆံးဖိဒံးလီၤ. အဝဲအိၣ်ဒၣ်စုဆံး, အဝဲဟးပိာ်ပခံ, ပမ့ၢ်လဲၤအီၣ်မ့ၤဒီး အဝဲဟးပိာ်ပခံ, ပမ့ၢ်လဲၤတၢ်လၢန့ၣ်ဒီး အဝဲဟးဆှၢပှၤ, ဒီးယတဆိကမိၣ်, ယဲစ့ၢ်ကီးယတဆိကမိၣ်လၢအဝဲဒၣ် ကမၤလိတၢ်လၢကစၢ်အကလုၢ်ကထါ လံာ်စီဆှံကၠိနီတဘျီဘၣ်. အဝဲဒၣ်, ဒီးပမ့ၢ်တဲလၢအဖုၣ်အီၤန့ၣ် လၢခံကတၢၢ်အခဲအံၤ နောက်ဆုံးမှ ပက့ၤထံၣ်လိာ်ပသးအဆၢကတီၢ်န့ၣ် တဘျီအခါ ပှၤလၢ ဟးဆှၢယၤလၢတၢ်အီၣ်မ့ၤအလီၢ်, ပှၤလၢဟးဆှၢယၤလၢတၢ်ဘူၣ်တၢ်ဘါလၢဟံၣ်လၢဃီ, ပှၤလၢဟးဆှၢယၤလၢတၢ်လီၢ်တတီၤဘၣ်တတီၤ လၢပလဲၤအိၣ်လၢအသဝီအခါန့ၣ် အခဲအံၤ ယဘၣ်က့ၤဆှၢက့ၤအီၤ, မၤကလဲၤအီၣ်မ့ၤန့ၣ် ယဘၣ်လဲၤဆှၢအီၤ, အဝဲဒၣ်အဲၣ်ဒိးလဲၤလၢဖဲန့ၣ်န့ၣ် ယဘၣ်ဟးဆှၢအီၤ, အဃိသတးန့ၣ်ဒီး ယတဆိကမိၣ်ဘၣ်, ဘၣ်ဆၣ် တၢ်တခါအံၤတမ့ၢ်စ့ၢ်ကီး တၢ်ဘၣ်ဆၢဘၣ်တီၢ်ဘၣ်, မ့ၢ်ဒၣ်ကစၢ်ယွၤအတၢ်သုးတၢ်ကျဲၤလၢအဝဲအဂီၢ်, အဃိသတးန့ၣ်ဒီး ပတဆိကမိၣ်ပူၤဘၣ်, ပတဆိကမိၣ်ပူၤဘၣ်, အဃိဒီးပစံးဘျုးကစၢ်ယွၤဒိၣ်မး လၢပက့ၤထံၣ်လိာ်ဘၣ်ပသး, ပစးထီၣ်ထံၣ်လိာ်ပသးန့ၣ်လၢ တၢ်သးခုကစီၣ်တၢ်ဖံးတၢ်မၤ, အခဲအံၤ ပတထံၣ်လိာ်ဘၣ်ပသးယံာ် ပက့ၤထံၣ်လိာ်ဘၣ်ပသးစ့ၢ်ကီးန့ၣ် လၢတၢ်သးခုကစီၣ်တၢ်ဖံးတၢ်မၤ, အဃိဒီးပစံးဘျုးကစၢ်ယွၤဒိၣ်နီၢ်မးန့ၣ်လီၤ. မ့ၢ်ပှၤသ့ၣ်တဖၣ်လၢအစဲးနီၣ်, မ့ၢ်ပှၤသ့ၣ်တဖၣ်လၢဖျဲး, ဒီးမ့ၢ်သူၣ်ဘီၣ်သးစၢ်သ့ၣ်တဖၣ် လၢအဲၣ်တၢ်ကူၣ်ဘၣ်ကူၣ်သ့, အဃိသတးန့ၣ်ဒီး ဆၢကတီၢ်နၣ်ရံၣ်ခဲအံၤ ဖဲလီၤက့ၤကဒီးတၢ်ဆၢကတီၢ်လၢအဝဲသ့ၣ် တစိၢ်ဖိ လၢကမၤသ့ၣ်နီၣ်ထီၣ်က့ၤပှၤ လၢမ့ၢ်ကလၢတၢ်သးဝံၣ်တယုၢ်လၢပသးဝံၣ်တ့ၢ်အီၤစ့ၢ်ကီးန့ၣ်လီၤ. ကဲ ပဆ့ၣ်နီၤယံာ်လံ ဆိုတော့ ပကဆၢထၢၣ်ကဒီးတီတဘျီ, ဒီးကစၢ်ယွၤဟ့ၣ်ဃာ်ပှၤပစုဒီး ပကဒဲစုဒီး ပကစံးထီၣ်ပတြၢၤသကိးကစၢ်ယွၤနီၤ. ယဒီပုၢ်ဝဲၢ်သ့ၣ်ဧၢ, မံခ့န့ၢ်လၢတဂ့ၤ, မုၢ်နံၤခံကတၢၢ် မူထီၣ်လံ. အိၣ်ကတဲာ်ကတီၤသး ဆၢထၢၣ်ဒီးလဲၤသကိး လၢယွၤဘီမုၢ်ကဒိၣ်ထီၣ်ဝဲ ပှၤလၢတသ့ၣ်ညါဒံးခရံာ်, ပှၤလၢတသ့ၣ်ညါဒံးခရံာ်, အိၣ်ဒံးဝဲအဘၣ်, လဲၤဒီးဘၣ်သးနတၢ်အဲၣ် အဂ့ၢ်ဒ်အံၤ, ယွၤမ့ၢ်ယွၤပှၤဘၣ်သကိး လၢသးတဖျၢၣ်ဃီကလဲၤသကိး, ကမုာ်အလီၢ် ဟီၣ်ခိၣ်ဒီဘ့ၣ်. ယဒီပုၢ်ဝဲၢ်သ့ၣ်ဧၢ, မ့ၢ်ခဲအံၤနဲလၢတဂ့ၤ, မုၢ်နံၤခံကတၢၢ် မူထီၣ်လံ. အိၣ်ကတဲာ်ကတီၤသး ဆၢထၢၣ်ဒီးလဲၤသကိး လၢယွၤဘီမုၢ်ကဒိၣ်ထီၣ်ဝီ. ယ့ၣ်ၡူးမၤလိာ်တ့ၢ်ဝဲပှၤ လဲၤလၢဟီၣ်ခိၣ်ဒီဘ့ၣ်ညါ, ရၤလီၤသးခုကစီၣ်. ပှၤလၢတထံၣ်သ့ၣ်ညါဒံးခရံာ် အိၣ်ဒံးဝဲအါမး, လဲၤဒီးပာ်ဖျါနတၢ်အဲၣ်. အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ် လၢသးတဖျၢၣ်ဃီကလဲၤသကိး, ကူးဘုအလီၢ်အိၣ်ဝဲအါမးလၢပမဲာ်ညါ, လၢသးတဖျၢၣ်ဃီကမၤသကိး. ဒ်ခရံာ်ဘီမုၢ်ကဝၤက့ၤဟီၣ်ခိၣ်, လဲၤဒီးရၤလီၤသးခုကစီၣ် ဆူဟီၣ်ခိၣ်ဒီဘ့ၣ်. အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ် လၢသးတဖျၢၣ်ဃီကလဲၤသကိး, ကူးဘုအလီၢ်အိၣ်ဝဲအါမးလၢပမဲာ်ညါ, လၢသးတဖျၢၣ်ဃီကမၤသကိး. ဒ်ခရံာ်ဘီမုၢ်ကဝၤက့ၤဟီၣ်ခိၣ်, လဲၤဒီးရၤလီၤသးခုကစီၣ် ဆူဟီၣ်ခိၣ်ဒီဘ့ၣ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ်က့ၤ ပပုၢ်သရၣ်သ့ၣ်တဖၣ် လၢတီခိၣ်ရိၣ်မဲဒီးသိၣ်လိန့ၢ်ပှၤလၢတၢ်သးဝံၣ်အဃိန့ၣ်လီၤ. ဒီးဆၢကတီၢ်ခဲအံၤန့ၣ် ပကလဲၤကဒီးလၢတၢ်မၤလိသကိး လံာ်စီဆှံ ဒီးတကတီၢ်နၣ်ရံၣ်ခဲအံၤန့ၣ် ပှၤလၢကတီခိၣ်ရိၣ်မဲန့ၢ်ပှၤလၢတၢ်သိၣ်လိ ကစၢ်ယွၤအကလုၢ်ကထါ လံာ်စီဆှံ လၢပတၢ်အိၣ်ဖှိၣ်သရၣ် ပဝဲသရၣ်ဒိၣ်အဲၣ်လီၤလးအနီၢ်ကစၢ်ဒၣ်ဝဲန့ၣ်လီၤ. ဒီးတချုးလၢပလဲၤဒံးလၢတၢ်မၤလိသကိး ကစၢ်အကလုၢ်ကထါ လံာ်စီဆှံဒံးဘၣ်န့ၣ်ဒီး ပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး ပကဂဲၤဆၢထၢၣ်ဒီး သဂၢၢ်တနံၤညါအံၤ ယွၤအကလုၢ်ကထါ လၢကကတိၤတၢ်ဒီးပှၤ လၢကဒုးသ့ၣ်နီၣ်ထီၣ်က့ၤပှၤ လၢထါသးဝံၣ်တယုၢ်န့ၣ်လီၤ. ထါသးဝံၣ် ပကသးဝံၣ်လၢဘၣ်ထွဲဒီးလံာ်စီဆှံ ထါသးဝံၣ် 149, ထါသးဝံၣ်အသီနီၣ်ဂံၢ် 149, လံာ်စီဆှံန့ၣ်ပဟံးဃာ်, 149, လံာ်စီဆှံန့ၣ်ပဟံးဃာ်, မ့ၢ်ယွၤအလံာ်ဒၣ်ဝဲ, မ့ၢ်ပှၤသးပှၢ်အတၢ်သန့ၤ, ဒုးနဲၣ်ဖိသၣ်အကျဲ, မ့ၢ်မ့ၣ်အူဒၢ, ဒီးဒုးကပီၤပကျဲလၢဟီၣ်ခိၣ်လာ်, မ့ၢ်တၢ်တဲဖျါယ့ၣ်ၡူးတၢ်အဲၣ်, ဒီးဒုးလီၣ်ဖျါထီၣ်ယွၤ, အိၣ်ဝဲဒၣ်သၢဆၢ, ပကဂဲၤဆၢထၢၣ်ဒီးသးဝံၣ်အီၤကိးဆၢဒဲး လၢအမ့ၢ်ပဝဲလၢအိၣ်လၢသရိာ်စိမိၤအပူၤသ့ၣ်တဖၣ်, မ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပသရၣ်ဒိၣ်အစုပူၤန့ၣ်လီၤ. လံာ်စီဆှံန့ၣ်ပဟံးဃာ်, မ့ၢ်ယွၤအလံာ်ဒၣ်ဝဲ, မ့ၢ်ပှၤသးပှၢ်အတၢ်သန့ၤ, ဒုးနဲၣ်ဖိသၣ်အကျဲ, မ့ၢ်မ့ၣ်အူဒၢဒီးဒုးကပီၤပကျဲလၢဟီၣ်ခိၣ်လာ်, မ့ၢ်တၢ်တဲဖျါယ့ၣ်ၡူးတၢ်အဲၣ်ဒီးဒုးလီၣ်ဖျါထီၣ်ယွၤ, လံာ်စီဆှံပဟံးဃာ်, မ့ၢ်ယွၤအလံာ်ဒၣ်ဝဲ, မ့ၢ်ပှၤသးပှၢ်အတၢ်သန့ၤ, ဒုးနဲၣ်ဖိသၣ်အကျဲ, လံာ်စီဆှံန့ၣ်ပဟံးဃာ်, တၢ်ဂၤတတဲဖျါဘၣ်, ကျဲလၢအဆှၢပသးအအၢ, ဒ်သိးကပုၢ်လၢ်ရၤ, ဒ်သိးကန့ၢ်မူခိၣ်တၢ်မုာ်, လံာ်စီဆှံဒုးနဲၣ်ပှၤ, တဲပှၤယ့ၣ်ၡူးအသွံၣ်, အထံၣ်သ့ၣ်စီပတၢ်ဒဲးဘး, လံာ်စီဆှံပဟံးဃာ်, မ့ၢ်ယွၤအလံာ်ဒၣ်ဝဲ, မ့ၢ်ပှၤသးပှၢ်တၢ်သန့ၤ, ဒုးနဲၣ်ဖိသၣ်အကျဲ. လံာ်စီဆှံန့ၣ်ပဟံးဃာ်တုၤလၢပသံပပှၢ်, တၢ်မုၢ်လၢ်လၢခဲကိာ်တဃၣ်အဂၤ, ပဃုတဘၣ်, တုၤတၢ်သံဒိၣ်ဟဲကိးက့ၤပှၤ, ပနာ်က့ၤလံာ်စီဆှံ, သုးပျံၤသးဖုးဟးမုာ်ဟါမၢ်, ပန့ၢ်သုးမံသးမံ, လံာ်စီဆှံပဟံးဃာ်, မ့ၢ်ယွၤအလံာ်ဒၣ်ဝဲ, မ့ၢ်ပှၤသးပှၢ်အတၢ်သန့ၤ, ဒုးနဲၣ်ဖိသၣ်အကျဲ. တနံၤညါအံၤ ပစံးဘျုးကစၢ်ယွၤဒိၣ်မးလီၤ. အနီၢ်ဆၢကတီၢ်တကတီၢ်အံၤဒ် ပသရၣ်တဂၤအဝဲဒၣ်ဒ်ဟဲတတုၤဒံးဘၣ်ဒ်လဲၣ်ဂ့ၤ, ပစံးဘျုးက့ၤကစၢ်ယွၤလၢကိးဆၢကိးကတီၢ်ဒဲး ပဝဲသ့ၣ်တဖၣ်အံၤန့ၣ် ပအိၣ်ဒီးတၢ်အခွဲးလၢကစၢ်ယွၤအကလုၢ်ကထါန့ၣ်လီၤ. တနံၤအံၤမ့ၢ်ပာ်သူၣ်ပာ်သးတဲတဘၣ်, တၢ်လၢကစၢ်ယွၤန့ၣ် ဟ့ၣ်ပှၤအကလုၢ်ကထါန့ၣ် မ့ၢ်တၢ်တခါလၢပဝဲကိးဂၤဒဲး ပဟံးန့ၢ်တၢ်ဂံၢ်တၢ်ဘါသ့ကိးဆၢကိးကတီၢ်ဒဲး, ဒီးလၢပှၤကိးဂၤဒဲးအဂီၢ် မ့ၢ်တၢ်ဘၣ်လီၤဘၣ်စးန့ၣ်လီၤ. ပကစၢ်လၢပဘါအီၤန့ၣ် မ့ၢ်ကစၢ်လၢတၢ်တဘှံးအသးဘၣ်, မ့ၢ်ကစၢ်လၢတဆါနီတဘျီဘၣ်, မ့ၢ်ကစၢ်လၢတလီၤတူာ်လီၤကာ်လၢပဝဲသ့ၣ်တဖၣ်နီတဘျီဘၣ်အဂီၢ်အဃိန့ၣ်, ဆၢကတီၢ်ဒီးနၣ်ရံၣ်ခဲအံၤ တနံၤညါအံၤလၢတၢ်အိၣ်လၢကစၢ်ယွၤအမဲာ်ညါန့ၣ် ပကမၤလိသကိးကစၢ်ကလုၢ်ကထါ ဒီးပကဖး ဒီးဟံးန့ၢ်သကိးသးတၢ်ဂံၢ်တၢ်ဘါ လၢတနံၤညါအံၤ လၢအမ့ၢ်ဒၣ်တၢ်သိၣ်လိ လၢမ့ၢ်ဒၣ် တၢ်သိၣ်လိတၢ ပေါ့နော်, တၢ်သိၣ်လိတၢအခဲအံၤန့ၣ် ပကဟံးန့ၢ်သကိးကစၢ်ကလုၢ် ပကဖးသကိးလံာ်စီဆှံ တတီၤလၢပအိၣ်လၢကစၢ်အမဲာ်ညါအံၤန့ၣ် ပကဖး တၢ်ဂ့ၢ်တၢတခါလၢ ပကဟံးန့ၢ်သကိးအီၤ ဒီးပကဖးသကိးအီၤန့ၣ် 2 မိၤၡ့ 22, 2 မိၤၡ့ 22 အဆၢဖိ 1 ဒီးတုၤလၢအဆၢဖိ 6 န့ၣ်လီၤ. မ့ၢ်ထံ ပကဖးသကိးလံာ် 2 မိၤၡ့ အဆၢဒိၣ် 22 အဆၢဖိ 1 တုၤလၢ 6 ဖဲန့ၣ်ပကဖးဝဲဒၣ်တတီၤ, ခံတီၤတတီၤန့ၣ် ပကဖးဝဲဒၣ်ဖဲ လံာ်အ့းဖ့းစူး အဆၢဒိၣ် 4 အဆၢဖိ 27 လီၤ. အဆိကတၢၢ်ဒ် ပကဖးဆိလၢလံာ် 2 မိၤၡ့ 22 ကဲမ့ၢ်ထံဖးသကိး. ဒီးပှၤအံၣ်စရ့လးဖိဟးထီၣ်, ဒီးသုးဒဲလၢမိၤအးအပျီပူၤ, လၢထံယၤဒ့ၣ်လၢအံၤတခီ, သဃီဒီးဝ့ၢ်ယရံၤဃိန့ၣ်လီၤ. ဒီးစီၤစံးပိၢ်အဖိခွါ စီၤဘၤလးထံးကယဲၢ်တၢ်လၢအံၣ်စရ့လးမၤဘၣ်ပှၤအမိၢ်ဖိလီၤ. ဒီးမိၤအးပျံၤတၢ်လၢပှၤဂီၢ်မုၢ်အမဲာ်ညါနးမးလီၤ. အဂ့ၢ်ဒ်အံၤ, အိၣ်ဝဲအါဂၤလီၤ. ဒီးမိၤအးဘၣ်တၢ်ကိၢ်တၢ်ဂီၤလၢပှၤအံၣ်စရ့လးဖိအမဲာ်ညါလီၤ. ဒီးမိၤအးန့ၣ်စံးဘၣ်မံၤဒယၣ်အသူၣ်က့သးပှၢ်, ခဲကနံၣ်အံၤ, တၢ်အိၣ်ဖှိၣ်တဖုအံၤ ကလ့ၣ်ထီၣ်ကွံာ်ကယဲၢ်တၢ်ဝးတရံးပှၤ, ဒ်ဂီၤပုၢ်ပီဖံးလ့ၣ်ကွံာ်နီၣ်ဧိၤမံၤဧိၤလၢတၢ်ပျီပူၤအသိးန့ၣ်လီၤ. ဒီးအဆၢကတီၢ်ဖဲန့ၣ်, စီၤစံးပိၢ်အဖိခွါ စီၤဘၤလးမ့ၢ်ပှၤမိၤအးဖိအစီၤပၤလီၤ. ဒီးမၢလီၤကလူးတဖၣ်ဆူစီၤဘၤဧိၤအဖိခွါ စီၤဘံလးအအိၣ်ဆူပသူၣ်လၢအအိၣ်လၢထံမိၢ်ပှၢ်အနံၤ, အိၣ်လၢအပှၤဂီၢ်မုၢ်အဖိအကီၢ်ပူၤ, ဒ်သိးအကကိးန့ၢ်အီၤ, ဒီးစံးဝဲဒၣ်, ကွၢ်ကွၢ်, ပှၤဂီၢ်မုၢ်တဖု ဟဲထီၣ်လံလၢအဲၤကူပတူးအပူၤလံ. ကွၢ်ကွၢ်, လုၢ်ဘၢကွံာ်ဟီၣ်ခိၣ်ချၢ, ဒီးအိၣ်သဃီဒီးယမဲာ်ညါလီၤ. ဒီးခဲကနံၣ်အံၤဟဲတက့ၢ်. ဆိၣ်အၢပှၤဂီၢ်မုၢ်အံၤလၢယဂီၢ်တက့ၢ်. အဂ့ၢ်ဒ်အံၤ, အဂံၢ်အဘါစူၢ်န့ၢ်ယၤတက့ၢ်လီၤ. ဘၣ်တဘၣ်ယမၤကသ့, ဒ်သိးယကတလီကွံာ်ဘၣ်အီၤ, ဒီးယကဟီကွံာ်အီၤလၢထံဧိၤကီၢ်ဧိၤပူၤလီၤ. အဂ့ၢ်ဒ်အံၤ, ယသ့ၣ်ညါလၢပှၤလၢနဆိၣ်ဂ့ၤအီၤန့ၣ် ဘၣ်တၢ်ဆိၣ်ဂ့ၤလီၤ. ဒီးပှၤလၢနဆိၣ်အၢအီၤန့ၣ် ဘၣ်တၢ်ဆိၣ်အၢအီၤလီၤ. ခံတီၤတတီၤလၢတနံၤညါအံၤ ပကသးအိၣ်ဝဲဒၣ် ဖးဒီးဟံးန့ၢ်သကိးဝဲဒၣ်ကစၢ်တၢ်ကတိၤတၢ်ဒီးပှၤ လၢပအိၣ်လၢကစၢ်အမဲာ်ညါန့ၣ် မ့ၢ်ဝဲဒၣ်လံာ်အ့းဖ့းစူး အဆၢဒိၣ် 4 အဆၢဖိ 27 န့ၣ်လီၤ. ပမ့ၢ်ထံၣ်ဒီး ပကဖးသကိး ဒ်မ့ၢ်ဒၣ်ကစၢ်အတၢ်ကတိၤတၢ်ဒီးပှၤ လၢဆၢကတီၢ်ဒီးနၣ်ရံၣ်ခဲအံၤန့ၣ်တက့ၢ်. အ့းဖ့းစူး 4:27 တဲဝဲဒၣ်ဒ်လဲၣ်. ပမ့ၢ်ထံၣ်ဒီးဖးသကိး သး 27 နီၤ, ဒီးလဲၣ်, ဒီးဟ့ၣ်မုၣ်ကီၤလံၢ်အလီၢ်တဂ့ၤ. ဖုပုၢ်ဖိလီၤ. ဖးဒီးတလၢဖး, နာ်က့ၤ, မၤတဂ့ၤ, မၤတဂ့ၤ. တနံၤညါအံၤန့ၣ် လၢတၢ်ဒုၣ်တၢ်အီၣ်တၢ်ထုကဖၣ် လၢတၢ်အိၣ်လၢကစၢ်ယွၤအမဲာ်ညါအံၤန့ၣ် ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်လၢပှၤလဲၤလၢလါအပူၤန့ၣ် အဝဲပှၤဘၣ်စံကဲးထီၣ်ဃာ်ပှၤသးခဲလၢာ်ခဲဆ့, ပှၤအိၣ်လၢဟီၣ်ခိၣ်လၢအဖီၣ်ဝဲဒၣ် computer, ပှၤလၢအမီဝဲဒၣ်ကဘီယူၤ, ပှၤလၢအမီဝဲဒၣ် ဒုံးပျံၤ, လၢအမီဝဲဒၣ်ကဘီခါန့ၣ် လၢအယူၤန့ၣ် ဒီးပှၤလၢကစံၣ်လီၤ research တၢ်လၢလါပူၤန့ၣ် အဝဲသ့ၣ်သၢဂၤန့ၣ်ကဘၣ်စံးကဲးထီၣ်ဝဲဒၣ်အသး, ပဝဲနၣ်ရံၣ်န့ၣ် ပဟးထီၣ်လံ, ပဝဲနၣ်ရံၣ်န့ၣ် ပတုၤလၢလါပူၤလံ, ပဝဲနၣ်ရံၣ်န့ၣ် ပကဟဲက့ၤဆိၣ်နီၣ်ပသးဖံ, ဒီးပဝဲနၣ်ရံၣ်ပကက့ၤလီၤ. အဝဲသ့ၣ်တဖၣ် လဲၤဝဲဒၣ် ဒ်အဝဲသ့ၣ်တၢ်ရဲၣ်တၢ်ကျဲၤအသိးစးထီၣ်ဝဲလီၤ. ဒီးဖဲအလဲၤတုၤလၢကဘီလါအပူၤန့ၣ် မ့ၢ်တၢ်တခါ လၢတၢ်မၤအသးန့ၣ် ပှၤ တၢ်လၢအဝဲသ့ၣ်စီၣ်ဝဲသ့ၣ်တဖၣ်စီၣ်ဒီး research ဝဲဒၣ်လီၤ. ဒီးကဘီယူၤလၢအယူၤဒုးယူၤလီၤတၢ်ဖီခိၣ်လီၤ. ဖဲအဆၢကတီၢ်ဘၣ်ဝဲဒၣ် လၢတၢ်လီၢ်လၢအဝဲသ့ၣ်သ့ၣ်ဆၢဖးကတီၢ်န့ၣ် ပှၤလၢအ research တၢ်မံတဟဲက့ၤန့ၣ် ပှၤလၢအဒိးကဘီယူၤတပာ်ခီလၢၤဘၣ်. အဂ့ၢ်ဒ်လဲၣ်, တၢ်ဆၢကတီၢ်လၢအဝဲသ့ၣ် ကတီၤပာ်ဝဲန့ၣ် ကဘၣ်တုၤဝဲဒၣ် ဘၣ်လီၢ်ဘၣ်စးလီၤ. လွဲဆီၣ်သးတသ့ဘၣ်. ဒ်န့ၣ်အသိး ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤစ့ၢ်ကီး တနံၤညါအံၤပအိၣ်လၢကစၢ်ယွၤအမဲာ်ညါအံၤန့ၣ် ကစၢ်ယွၤအကလုၢ်ကထါလၢအနဲၣ်ပှၤန့ၣ် တကမၣ်နီတဖျၢၣ်ဘၣ်. တုၤလၢမုၢ်မဆါတနံၤအထံး ပှၤဃုဝဲဒၣ် တၢ်ကမၣ်လၢဘၣ်ဃးဒီးကစၢ်ယွၤအကလုၢ်ကထါန့ၣ် တုၤမုၢ်မဆါတနံၤအထံး တကမၣ်နီတဖျၢၣ်ဘၣ်အဃိန့ၣ် ပအိၣ်လၢကစၢ်ယွၤအမဲာ်ညါဒီး ပဟံးန့ၢ်ကစၢ်ယွၤအတၢ်ကတိၤတၢ်အံၤန့ၣ် မ့ၢ်တၢ်တခါလၢ အဆှၢပှၤလၢတၢ်လၢတၢ်ပှဲၤထီဘိန့ၣ်လီၤ. အဃိန့ၣ် ဒ်သိးယွၤအသးစီဆှံကနဲၣ်ပှၤ, ပကပျဲယွၤအသးစီဆှံ နဲၣ်ပှၤလၢတၢ်မၤလိကစၢ်အကလုၢ်ကထါ. ယွၤပကစၢ်ဧၢ, ပစံးဘျုးနၤလီၤ. ပျဲနသးစီဆှံလၢနပာ်တ့ၢ်န့ၢ်ပှၤအံၤ သိၣ်လိပှၤ, ဒုးနၢ်ပၢၢ်ပှၤနကလုၢ်ကထါရှဲရှဲလဲလဲလၢယွၤအပှၤမုၣ်ကိးဂၤဒဲးကထူၣ်ဖျဲးထီၣ်က့ၤ လၢတနံၤညါအံၤ တၢ်စၢဃာ်အကလုာ်ကလုာ်, ဒီးဟ့ၣ်ပှၤတၢ်စိတၢ်ကမီၤ လၢပနၢ်ဟူကစၢ်အကလုၢ်ကထါဝံၤဒီးမူထွဲအီၤန့ၣ် ထွးထီၣ်လၢတၢ်အၢအပူၤသ့, ဒီးအဒိၣ်ကတၢၢ်လဲၤတၢ်လၢယွၤအလၤကပီၤအဂီၢ်ကန့ၢ်အဂီၢ်, ဒုးလၢဒုးပှဲၤပှၤမျးကယၤပှဲၤပှဲၤခီဖျိလၢခရံာ်ကစၢ်အသးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. တနံၤညါအံၤပအဲၣ်ဒိးမၤလိဝဲဒၣ်ကစၢ်အကလုၢ်ကထါတတီၤ ဒ်လံာ်အ့းဖ့းစူး အဆၢဒိၣ် 4 အဆၢဖိ 27 န့ၣ်လီၤ. မ့ၢ်ဒၣ်တၢ်မနုၤလဲၣ်, ဟ့ၣ်မုၣ်ကီၤလံၢ်အခွဲးတဂ့ၤ ဟ့ၣ်မုၣ်ကီၤလံၢ်အခွဲးတဂ့ၤ, ဒ်လံာ်စီဆှံတဲဝဲဒၣ်အသိးလီၤ. အဃိန့ၣ် ပဝဲလၢအိၣ်လၢကစၢ်ခီၣ်ထံးမဲာ်ညါ, လံာ်စီဆှံတတီၤစံးဝဲဒၣ်ဒ်လဲၣ်, ဖဲယွၤအဖိသ့ၣ်တဖၣ်ဟဲပာ်ဖှိၣ်သးဒီးမတၤပာ်လဲၣ် လၢလံာ်ယိၤဘးအပူၤန့ၣ်နီၤ, ပမ့ၢ်ကွၢ်လၢလံာ်ယိၤဘးအပူၤန့ၣ်, ဖဲယွၤအဖိခွါသ့ၣ်တဖၣ်ဟဲပာ်ဖှိၣ်သးဖဲန့ၣ်ဒီး ပှၤအဝဲအံၤစ့ၢ်ကီးတမံခ့ဘၣ်, ဟဲစ့ၢ်ကီးဒၣ်န့ၣ်လီၤ. ဒီးကစၢ်ယွၤသံကွၢ်အီၤ, ဟ့ၣ်, နဟဲမၤတၢ်မနုၤလဲၣ်. တဲဝဲဒၣ် ယဟးလၢဟီၣ်ခိၣ်ချၢဒီဘ့ၣ်, ဒီးအဝဲဒၣ်ဟးလ့ပစီတၢ်န့ၣ်လီၤ. အဃိန့ၣ် တနံၤညါအံၤ ပအိၣ်စ့ၢ်ကီး လၢသရိာ်စိမိၤအပူၤန့ၣ် တနံၤညါအံၤ be attention, သုတမ့ၢ်ထဲပနီၢ်ခိ အိၣ်လၢကစၢ်ယွၤအမဲာ်ညါတဂ့ၤ. ကတိၤဒိ 23 တဲဒၣ်ဒ်လဲၣ်, ယဖိခွါဧၢ, ဟ့ၣ်ယၤလၢနသးတက့ၢ်. ယဖိခွါဧၢ, ဟ့ၣ်ယၤလၢနသးတက့ၢ်. အဃိတနံၤညါအံၤ ပဝဲသ့ၣ်တဖၣ် ပာ်ဟ့ၣ်ပသးလၢကစၢ်ယွၤတခီန့ၣ်လီၤ. မ့မ့ၢ်တနံၤညါအံၤ ပသုတဟ့ၣ်အခွဲး လၢအဝဲဒၣ်ကဟဲနုာ်လၢပပူၤ, မုၣ်ကီၤလံၢ်သုတဟဲနုာ်လၢပပူၤ နီတဆၢကတီၢ်, နီတဆၢကတီၢ်တဂ့ၤ. အဂ့ၢ်ဒ်လဲၣ်, ဖဲအဝဲဒၣ်နုာ်လီၤလၢနပူၤန့ၣ် မ့ၢ်ပှၤတဂၤလၢအနုာ်လ့ပစီတၢ်လီၤ. အဃိန့ၣ် တနံၤညါအံၤန့ၣ် ယအဲၣ်ဒိးဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်, တၢ်လၢပပူၤန့ၣ် တၢ်မနုၤသ့ၣ်တဖၣ်အိၣ်လဲၣ်. တၢ်လၢပပူၤပတၢ်ဆိကမိၣ်ပူၤန့ၣ် တၢ်မနုၤသ့ၣ်တဖၣ်အိၣ်လဲၣ်န့ၣ် ယဖးကွၢ်ဝဲဒၣ် ပှၤ research တၢ်တဂၤကွဲးဝဲဒၣ်, တဲဝဲဒၣ်ဒ်အံၤ, တၢ်လၢပှၤကညီတဂၤအပူၤန့ၣ် လၢတၢ်မၤအဃိ, အခီပညီလၢတၢ်ဖံးတၢ်မၤအဃိန့ၣ် အဝဲအိၣ်ဒီး strength လၢမ့ၢ်ဒၣ် တၢ်ကိၢ်တၢ်ဂီၤသ့ၣ်တဖၣ်န့ၣ် 10% လၢတၢ်မၤအံၤအဃိ ယဘၣ်လဲၤတၢ်မၤဒံး, ယတၢ်မၤဘၣ်ကဝံၤဒံးဧါ, တနံၤညါယမၤတၢ်ဘၣ်ဘၣ်လီၤဘၣ်စး, တနံၤညါယမူခိၣ်မူလါကဘၣ်လီၤစး, လၢတၢ်မၤအဃိန့ၣ် အိၣ်ဝဲဒၣ် 10 မျးကယၤတၢ်ကိၢ်တၢ်ဂီၤန့ၣ်လီၤ. ဒီးတကးဒံးဘၣ် လၢပှၤလၢအခိၣ်အဃၢၤ, အခီပညီန့ၣ် လူနေမှုပတ်ဝန်းကျင်, ပှၤလၢပဘၣ်ထွဲဒီးအီၤ, ပှၤလၢပခိၣ်ပဃၢၤသ့ၣ်တဖၣ်အဃိန့ၣ် တဲဝဲဒၣ် အ strength အိၣ်ဝဲဒၣ် 12%, မျးကယၤ 12 န့ၣ်လီၤ. မ့ၢ်စဲဃဲးန့ၣ်လီၤ. အခဲအံၤပမ့ၢ်ကွၢ် ခိၣ်ဃၢၤတၢ်မၤအသး, ခိၣ်ဃၢၤတၢ်မၤအသး, ပဘူးတံၢ်ဆွေမျိုးလၢန့ၣ်တဒူၣ်ဘၣ်ကီဘၣ်ခဲလံ, ပထံဖိကီၢ်ဖိလၢန့ၣ်တဂၤဘၣ်ကီဘၣ်ခဲလံ, ပပှၤကလုာ်လၢန့ၣ်ဘၣ်ကီဘၣ်ခဲလံ, တၢ်တခါအံၤ လၢအမ့ၢ်ဒၣ် သွေးရင်းသားရင်း ပဒီပုၢ်ဝဲၢ်ပှၤသ့ၣ်တဖၣ်အံၤအဃိန့ၣ် တနံၤညါအံၤ တၢ်ကိၢ်တၢ်ဂီၤတခါန့ၣ် ဟဲဘၣ်ပှၤန့ၣ် အိၣ်ဝဲဒၣ် 12 မျးကယၤန့ၣ်လီၤ. လၢတၢ်အိၣ်မူအပူၤန့ၣ် တၢ်လၢတၢ်သးတမံ စိတ်အလိုမကျတဲ့အရာ, စိတ်အလိုမကျတဲ့ တၢ်သးတမံဘၣ်, တၢ်အိၣ်မူ လၢအိၣ်မူတ့ၢ်ဝဲဒၣ် လၢအပူၤကွံာ်မ့ၢ်ဂ့ၤ အခံမ့ၢ်ဂ့ၤ တၢ်သးတမံ လၢဘၣ်လဲၤခီဖျိဝဲဒၣ်န့ၣ်အိၣ်ဝဲဒၣ် 20 မျးကယၤန့ၣ်လီၤ. မ့ၢ်စဲဃဲးန့ၣ်လီၤ. ပဝဲသ့ၣ်တဖၣ် တဘျီဘျီပမ့ၢ်ကွၢ်လီၤက့ၤ ပတၢ်အိၣ်မူ တၢ်ဂ့ၢ်တနီၤနီၤအဖီခိၣ်န့ၣ် ပသးတမံဘၣ်န့ၣ်အိၣ်ဝဲဒၣ် 20 မျးကယၤန့ၣ်လီၤ. ဒီးတကးဒံးဘၣ် တနံၤညါအံၤ ပမ့ၢ်ကွၢ်ဝဲဒၣ် တဲဝဲဒၣ် လၢ မၤတၢ်တလဲၤထီၣ်လဲၤထီအဃိ ကျဲးစၢးကစီဒီ ဘၣ်ဆၣ်တလဲၤထီၣ်လဲၤထီအဃိန့ၣ် အိၣ်ဝဲဒၣ် 9%, 9 မျးကယၤန့ၣ်လီၤ. အဃိန့ၣ်တဲဝဲဒၣ် အအံၤမ့ၢ်ဝဲဒၣ် တၢ်ဂ့ၢ်တခါ လၢတနံၤညါအံၤဟံၣ်ဖိဃီဖိ, တနံၤညါအံၤလၢတၢ်ဖံးတၢ်မၤတၢ်အိၣ်ဆူၣ်အိၣ်ချ့ သ့ၣ်တဖၣ်ခဲလၢာ်ခဲဆ့န့ၣ် နမ့ၢ်ပာ်ဖှိၣ်အီၤန့ၣ် ပှၤကညီတဂၤအံၤအပူၤန့ၣ် 70%, 70 မျးကယၤန့ၣ် တၢ်ကိၢ်တၢ်ဂီၤအံၤန့ၣ်အိၣ်ပြီးသားလံ. 70 မျးကယၤန့ၣ် တၢ်ကိၢ်တၢ်ဂီၤအံၤအိၣ်ပြီးသားလံ. အဃိန့ၣ် တနံၤညါအံၤ 30 မျးကယၤ လၢကတူၢ်လိာ်ဝဲဒၣ်တၢ်ဂ့ၢ်အဂီၢ်န့ၣ်လီၤ. အဃိန့ၣ် ပမ့ၢ်က့ၤဆိကမိၣ်က့ၤ တနံၤညါအံၤ တၢ်ဂ့ၢ်လၢပကတူၢ်လိာ်အီၤတၢ်လီၢ်အိၣ်တ့ၢ်ဒၣ် 30 မျးကယၤန့ၣ်လီၤ. အဃိ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်အဂ့ၤအဂီၢ်တၢ်လီၢ်အိၣ်တ့ၢ်ဒၣ် 30 မျးကယၤအံၤန့ၣ် ပဝဲသ့ၣ်တဖၣ် ပကမၤအါထီၣ်ဒ်လဲၣ်. ပကဆိကမိၣ်သကိးဒ်လဲၣ်. ပတံၤတဂၤအံၤထံၣ်အီၤ လၢအီၣ်ဆၣ်ဟးတကျဲးတကျဲး လၢခံတထံၣ်ဟး သရၣ်သ့ၣ်နီၣ်ယၤလၢတၢ်ထုကဖၣ် လၢခံအဝဲအခီၣ်တခါဝ့ၢ်နီၤ အခီၣ်တခါဝ့ၢ်, ဒီးတၢ်ဝ့ၢ်အံၤန့ၣ် ဆၢကတီၢ်ဘၣ်န့ၣ် အဖံန့ၣ်ကဘၣ်ဟဲထီၣ်လၢတၢ်ချၢန့ၣ်, ဘၣ်ဆၣ်အဖံတဟဲထီၣ်လၢတၢ်ချၢဘျီ အနုာ်လၢတၢ်ပူၤဘျီမှံဒၣ်နီၤ, နုာ်လၢတၢ်ပူၤဘျီမှံဒၣ်ဘျီန့ၣ်, လၢခံန့ၣ် အခီၣ်တခီအံၤညီထီၣ်ဝီၤထီၣ်ဖဲန့ၣ် လုၢ်ထီၣ်ဖဲန့ၣ်ဘျီ အကစၢ်တူၢ်ဝဲတပှ့ၤကိၢ်အူကိၢ်ကဲၤဖဲန့ၣ် အါဝဲတပျ့ၤလၢၤ, လၢခံလဲၤပျးကသံၣ်သရၣ်တဲ နဟဲဆိဆံးကိး မ့တမ့ၢ် နတၢ်အဖံသ့ၣ်တဖၣ်အံၤ ကနုာ်လီၤဝဲဒၣ်လၢနဃံပူၤလီၤ. အဃိတနံၤညါအံၤန့ၣ် တၢ်လၢပကဘၣ်ထုးထီၣ်အီၤ မ့ၢ်တထွးထီၣ်ကွံာ်န့ၣ် တုၤလၢအနုာ်လၢပပူၤအဂံၢ်စဲၣ်ဘျီန့ၣ် တနံၤညါအံၤကကဲထီၣ် တၢ်ကီတၢ်ခဲ လၢပဝဲသ့ၣ်တဖၣ်အဂီၢ်လီၤ. အဃိန့ၣ် တနံၤညါအံၤတၢ်အဂံၢ်စဲၣ်လီၤတ့ၢ်သး လၢပပူၤသ့ၣ်တဖၣ်န့ၣ် အိၣ်ဒၣ် 30 မျးကယၤ လၢကတူၢ်လိာ်တၢ်ဂ့ၢ်န့ၣ်လီၤ. အဃိတနံၤညါအံၤ ဒ်သိးကစၢ်ယွၤလၢအိၣ်ဒီးတၢ်အၢၣ်လီၤ ထါစံးထီၣ်ပတြၢၤ 103 မုၢ်ကပဖးလံ အဆၢဖိ 4 န့ၣ် တဲဝဲဒၣ်ဒ်လဲၣ်. ထါစံးထီၣ်ပတြၢၤ 103 အဆၢဖိ 4 န့ၣ် ပဖးတ့ၢ်လံ ဘၣ်ဆၣ်ပှၤမ့ၢ်သုကွၢ်ဘၣ် ယိးတယဲၢ်ဒ်န့ၣ် မၤတဘၣ်ကီဘၣ် ယဲနာ်က့ ဘၣ်က့ၤအိးထီၣ်လၢလံာ်စီဆှံမၤမၤလီၤ. 103 အဆၢဖိ 4 န့ၣ် ပမ့ၢ်ကွၢ်ဒၣ်ဖဲန့ၣ် တဲဝဲဒၣ်ဒ်လဲၣ်. ပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကုၢ်ထီၣ်နၤလၢတၢ်ဘျုးတၢ်ဖှိၣ်. ကျေးဇူးတော်နှင့် ယဇ်ပထီၣ်ကောင်းကြီး. အဃိန့ၣ် ဖဲကစၢ်ယွၤ သံကွၢ်ဝဲဒၣ်အမုၣ်ကီၤလံၢ်န့ၣ် နထံၣ်ပှၤတီပှၤလိၤ ပှၤအလၢပှဲၤ ပှၤသးတီဒီးယၤဒ်စီၤယိၤဘးတဂၤ, မုၣ်ကီၤလံၢ်တဲဝဲဒၣ် မုၣ်ကီၤလံၢ်ထံၣ်လီၤ, နကရၢၢ်ဃာ်မၤအီၤလၢနတၢ်ဆိၣ်ဂ့ၤန့ၣ် ကပာ်ဒံးပာ်ကမၣ်နၤကစၢ်ယွၤဧၢ. အဃိတနံၤအံၤပဝဲသ့ၣ်တဖၣ်မ့ၢ် ဝဲယဆိကမိၣ်အံၤ ပကးဃာ် ခြံစည်းရိုး အုတ်တံတိုင်း ဘၣ်မၤဃါ, ကစၢ်ယွၤအဝဲကရၢၢ်ဃာ် ပကရၢၢ်လၢတၢ်ဆိၣ်ဂ့ၤန့ၣ်လီၤ. အဃိန့ၣ်တနံၤညါအံၤ အမုၣ်ကီၤလံၢ်သ့ၣ်ညါ အဃိန့ၣ် ပကထံၣ်ဘၣ်ဒၣ်တဲဒၣ် ဒုးကုၢ်ထီၣ်နၤလၢတၢ်ဘျုးတၢ်ဖှိၣ်လီၤ. မ့ၢ်စံးဒ်န့ၣ်န့ၣ် တနံၤညါအံၤတၢ်ဘျုးတၢ်ဖှိၣ်လၢကနုာ်လီၤဝဲဒၣ်လၢပဝဲသ့ၣ်တဖၣ်ပပူၤအီၤ စှၤန့ၢ်ဒံးတနံၤညါအံၤပတၢ်ကိၢ်တၢ်ဂီၤမးလဲၣ်. အဃိတနံၤညါအံၤ တၢ်ဂ့ၢ်အိၣ်ဝဲဒၣ် လၢပကဘၣ်ပာ်သူၣ်ပာ်သး လၢတၢ်ဂ့ၢ်တခါအံၤန့ၣ်လီၤ. ထုးထီၣ်ကွံာ် တၢ်လၢတကဲဘျုးလၢနပူၤတက့ၢ်. ထုးထီၣ်ကွံာ် တၢ်လၢတကဲဘျုးလၢနပူၤတက့ၢ်. ကစၢ်အကလုၢ်ကထါဒ်စံးပှၤဒ်လဲၣ်. ပှၤမ့ၢ်ဒိကနၣ်ယကလုၢ်ကထါ, ယကဆိၣ်အီၤလၢဝ့ၢ်ပူၤ, ယကဆိၣ်အီၤလၢခူဝ့ၢ် လၢပှၢ်လၢ်ကျါ, ကယဲၢ်အမၤတၢ်တမံၤလၢ်လၢ်န့ၣ်, ယဲမိၤၡ့ 28 န့ၣ် တၢ်ဂ့ၢ်တခါအံၤဘၣ် တဲဒၣ်တၢ်လၢပှၤလၢအလဲၤတၢ်ဒီးကစၢ်ယွၤန့ၣ် ကစၢ်ယွၤအတၢ်ဆိၣ်ဂ့ၤန့ၣ် လူၤပိာ်အခံဒ်သိးသၣ်လၢ်ဒီးထးလီၤ. မ့ၢ်သုတူၢ်လိာ်န့ၢ်တန့ၣ်, တဲဒၣ်ပှၤလၢအဒိကနၣ်ကစၢ်ယွၤအကလုၢ်ကထါန့ၣ် ကစၢ်ယွၤအတၢ်ဆိၣ်ဂ့ၤ လူၤပိာ်အခံဒ်သိးသၣ်လၢ်ဒီးထးလူၤပိာ်အခံလီၤ. ကလၤသူၣ်အိၣ်တဂၤ, အဝဲအသဝီန့ၣ် မ့ၢ်တၢ်အိၣ်ဖှိၣ်သရၣ်တဂၤ, အသဝီန့ၣ်မ့ၣ်အူတန့ၢ်, တၢ်မနုၤမးတန့ၢ်, အဝဲမ့ၢ်ပှၤဖှီၣ်ဖိယာ်ဖိတဂၤလီၤ. ဒီးအဝဲဒၣ်ကွၢ်တၢ်အိၣ်ဖှိၣ်န့ၣ် တၢ်အိၣ်ဖှိၣ်ဖိသ့ၣ်တဖၣ်မ့ၢ်တၢ်အိၣ်ဖှိၣ်ဖိယာ်ဖိ, တၢ်ပှၤဖှီၣ်ဖိယာ်ဖိ, ဘၣ်ဆၣ်လၢအကပၤန့ၣ်အိၣ်ဒၣ်ထဲ ပှၤဘုၣ်ဝဲဒၣ် မွေးမြူရေးပိုင်ရှင် သ့ၣ်တဖၣ်, စီးပွားရေးပိုင်ရှင် ဒီး ဘၣ်ဆၣ်အဝဲသ့ၣ်တဖၣ် အမြတ်ထုတ်ဝဲဒၣ်, ဆါဝဲဒၣ်လီၢ်နံၤထံလၢတၢ်အပှ့ၤဖးဒိၣ်, ဆါဝဲဒၣ်တၢ်ဒီတၢ်လၢတၢ်အပှ့ၤဖး, ဖဲန့ၣ်တၢ်အိၣ်ဖှိၣ်သရၣ်တဂၤန့ၣ်အိၣ်ဝဲဒၣ်ဖဲန့ၣ် ဘၣ်ဆၣ်အဝဲဒၣ်မ့ၢ်အိၣ်နာ်က့သဝီလၢ ဂျွန်ကၠၢကၠၢ, မ့ၢ်အိၣ်နာ်က့လၢမ့ၣ်အူထဲဖးဆါထဲလီၤန့ၣ် အဝဲဒၣ်ဘါထုကဖၣ် ကစၢ်ယွၤဧၢ, မုၢ်တနံၤမး တၢ်လီၢ်တတီၤအံၤန့ၣ် ကဘၣ်မ့ၢ်ဝဲဒၣ် နတၢ်ဆိၣ်ဂ့ၤသူၣ်လီသးအလီၢ်လီၤ. တနံၤအံၤပဘါထုကဖၣ်အိၣ်ဒံးဧါ. တၢ်လီၢ်တတီၤအံၤ ကဘၣ်မ့ၢ်ဝဲဒၣ်နတၢ်ဆိၣ်ဂ့ၤသူၣ်လီသးလီၤ. ဘါထုကဖၣ် ဘါထုကဖၣ်လီၤ. လၢအကပၤတအိၣ်ထဲ စံးပှၤၡ့နီၤ, အဝဲသ့ၣ်အသရိာ်ဖိဒီး အပှၤဖိန့ၣ်မ့ၢ်ဒၣ်ပှၤဖှီၣ်ဖိယာ်ဖိအယၤကွဲးဖိ လၢမတၤမးတသ့ၣ်ညါ. တနံၤန့ၣ် တဲဒၣ်ပှၤကဲဒိၣ်တဂၤအနွါန့ၣ်, တၢ်ဂ့ၢ်တခါယထံၣ်ယဖးဘၣ်အနီၢ်ကီၢ်, အနွါန့ၣ် တဲဝဲဒၣ် လဲၤကၠိဝဲအကျါန့ၣ် အဒု 10 န့ၣ် ဟါမၢ် အဒု 10 န့ၣ် ဟါမၢ်ဘျီန့ၣ် လဲၤအိၣ်လၢတၢ်အိၣ်ဖှိၣ်သရၣ်အကရၢၢ်ပူၤ, တမ့ၢ်တၢ်အိၣ်ဖှိၣ်သရၣ်ဟုၣ်ဘၣ်, လဲၤအိၣ်လၢတၢ်အိၣ်ဖှိၣ်သရၣ်အကရၢၢ်ပူၤ လဲၤမံနီၤဒ်န့ၣ်, ဘျီန့ၣ်ပှၤဟဲက့ၤကိး လၢခံတသီစ့ၢ်ကီး အဝဲလဲၤအိၣ်လီၤလၢတၢ်အိၣ်ဖှိၣ်သရၣ်အကရၢၢ်ပူၤ, ဖဲန့ၣ်ဘျီန့ၣ် ယံာ်ထီၣ်ယံာ်ထီၣ်ဘျီန့ၣ် ပှၤလဲၤတဲဘၣ်ဒၣ်သထ့န့ၣ်, နနွါတခါန့ၣ် လဲၤအီၣ်စၢ်မံ လဲၤအိၣ်လီၤလၢ သဝီတဖျၢၣ်န့ၣ်အပူၤ သရၣ်တဂၤန့ၣ်ဟံၣ်လီၤ. ဖဲန့ၣ်ပလဲၤကိးအိၣ်လၢဘျီစ့ၢ် အိၣ်ဟဲက့ၤဝဲမံတမုာ်, ဟ့ၣ်စးခီသရၣ်တဂၤန့ၣ် ခဲလၢာ်န့ၣ် တၢ်အဒု 10 လီၤမးတမ့ၢ်တၢ်မနုၤမးလၢအဂီၢ်န့ၣ်, ဖဲန့ၣ်သရၣ်အီၤန့ၣ် သထ့ဖးဒိၣ်တဲ, ယနွါတဂီၢ်န့ၣ် ယဟဲက့ၤကိးတန့ၢ်လၢၤ, အိၣ်ဝဲဖဲမုၢ်မုၢ်ဟံးစးခီ, ဖဲန့ၣ် တၢ်အိၣ်ဖှိၣ်သရၣ်န့ၣ် ထဲအဂီၢ်နွါတဒုန့ၣ်လၢာ်လီၤ, ဘၣ်ဆၣ်က့မၤန့ၢ်ဝဲဒၣ်အဒု 10 ဘျီန့ၣ် အဝဲဒၣ်က့စးထီၣ်ဝဲဒၣ် ဘုၣ်ဝဲဒၣ် ကျီၢ်, ဒီးအဝဲဒၣ် ကျီၢ်နုၢ်ထံဖိလၢဟးန့ၣ် အဝဲဒုးတဆါဝဲအပှ့ၤဖးဒိၣ်, ကွၢ်ဝဲဒၣ်ဖဲပှၤလၢအပှ့ၤဝဲဒၣ်န့ၣ်ဒီးဟ့ၣ်ဝဲဒၣ် မၤဝဲဒၣ်, ဒီးစးထီၣ်ဝဲဒၣ်တၢ်မုၢ်တၢ်ဘိခီဖျိနွါအံၤသ့ၣ်တဖၣ်အိၣ်အဃိန့ၣ်, လၢခံအဝဲတၢ်ဖံးတၢ်မၤန့ၣ် တၢ်နဆှီဃာ်အပှ့ၤဒီးနလဲၤလၢ အောက်ခြေ န့ၣ်, ဘျီန့ၣ်ပှၤဟဲတုၤဒၣ်လဲာ်ပှၤကဲဒိၣ်သ့ၣ်တဖၣ်ဟဲက့ၤပှ့ၤဘျီန့ၣ်, သထ့ဖးဒိၣ်တဂၤန့ၣ် တဲဝဲဒၣ် ယပြၢတၢ်ဒီးနၤ ယပြၢတနၢၤ, အဃိန့ၣ် ပှ့ၤစးခီ ယတၢ်ဖံးတၢ်မၤလီၢ်တခါအံၤခဲလၢာ်ခဲဆ့, ယကဆါန့ၢ်နၤအပှ့ၤဘၣ်ဘၣ်ဖိ, လၢခံတၢ်လီၢ်တခါန့ၣ် ကဲထီၣ်ဝဲဒၣ်တၢ်မနုၤလဲၣ်န့ၣ်, တၢ်သးခုကစီၣ်အလီၢ် လၢပှၤခရံာ်ဖိသ့ၣ်တဖၣ် တဲဝဲဒၣ် တၢ်လီၢ်တတီၤအံၤ မ်အကကဲထီၣ်နတၢ်ဆိၣ်ဂ့ၤအလီၢ်န့ၣ်တက့ၢ်. အဃိန့ၣ် တနံၤညါအံၤ ကစၢ်ယွၤဒုးအိၣ်ဒီးတၢ်အၢၣ်လီၤလၢတၢ်မနုၤလဲၣ်, အဝဲဒၣ်ကဆိၣ်ဂ့ၤပှၤ လၢပှၤလၢအသန့ၤသးလၢအဂီၢ်န့ၣ်လီၤ. ဘၣ်ဆၣ်အတၢ်ဆိၣ်ဂ့ၤအီၤအါတလၢနီၤ, ဝဲပကပၢနုာ်အိၣ်ဒၣ် 30% တတၢ်. အဃိန့ၣ် တနံၤညါအံၤန့ၣ် ဒ်သိးကစၢ်ယွၤတၢ်ဆိၣ်ဂ့ၤဖးဒိၣ်ဟဲနုာ်လၢပပှဲၤကန့ၢ် ပှဲၤပှဲၤကန့ၢ်အဂီၢ်ဒ်န့ၣ် တနံၤညါအံၤ ပဘၣ်ထံၣ်ထီၣ်ပှဲၤဒၣ်တၢ်မနုၤလဲၣ်, တၢ်အဖံသ့ၣ်တဖၣ်, တၢ်အတဂ့ၤသ့ၣ်တဖၣ်, တၢ်လၢအတကဲထီၣ်တၢ်အဂ့ၤသ့ၣ်တဖၣ်, လၢတၢ်လၢအတကဆှီသ့ၣ်တဖၣ်အံၤ, ပမ့ၢ်ထံၣ်ထီၣ်အီၤဒုး တနံၤညါအံၤ, တမ့ၢ်လၢထဲ 30% ဘၣ်, ကမ့ၢ်ဝဲဒၣ် မျးကယၤပှဲၤပှဲၤန့ၣ်လီၤ. အဃိန့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤတုၤဒၣ်လဲာ်လၢအဖိမုၣ်ဖိခွါသ့ၣ်တဖၣ်အဂီၢ်န့ၣ်, စံးဝဲဒ်လဲၣ်န့ၣ် ပကဖးလံာ်စီဆှံတတီၤ, ယၡါယၤ 61, ယၡါယၤ 61 အဆၢဖိ 3 န့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲအံၤ ပကထံၣ်ဘၣ်ဝဲဒၣ်, ယၡါယၤ 61 အဆၢဖိ 3 န့ၣ် တဲဝဲဒၣ်ဒ်လဲၣ်. ဒ်သိးယကပာ်လီၤ တၢ်လၢပှၤအသူၣ်အုးအသးအုးလၢစံယိၣ်အပူၤအဂီၢ်, ဒ်သိးယကဟ့ၣ်လီၤအခိၣ်သလုးလၢဖၣ်ဆါအလီၢ်, တၢ်သးခုအသိးလၢတၢ်သးအုးအလီၢ်, တၢ်စံးထီၣ်ပတြၢၤအဆ့လၢတၢ်သးဃၢအလီၢ်န့ၣ်လီၤ. ဒီးတၢ်ကကိးအီၤလၢတၢ်တီတၢ်လိၤအသ့ၣ်ထိဖးတဖၣ်, တၢ်လၢယွၤသူၣ်ဝဲဒ်သိးအကဒိးတၢ်လၤကပီၤလီၤ. ကစၢ်ယွၤအကလုၢ်ကထါဒုးမတၢ်မဲာ်ယၤကံ, ဒီးပဝဲသ့ၣ်တဖၣ်ပဂီၢ်လၢအဝဲဒၣ် ဆီလီၤဝဲဒၣ်အတၢ်အၢၣ်လီၤဝဲဒၣ် လၢတၢ်သူၣ်အုးသးအုးအလီၢ်ဒ်တၢ်မနုၤလဲၣ်, တၢ်စံးထီၣ်ပတြၢၤ. အဃိန့ၣ်တနံၤညါအံၤ ပဝဲလၢဘၣ်ကွၢ်ဆၢၣ်မဲာ်ဒီးတၢ်သးလီၤဘှါသ့ၣ်တဖၣ်, ကစၢ်ယွၤတဲဒၣ် ယကသူၣ်ထီၣ်န့ၢ်တၢ်စံးထီၣ်ပတြၢၤန့ၣ်လီၤ. ဒီးတကးဒံးဘၣ် တဲဝဲဒၣ်လဲၣ်, လၢခိၣ်သလုးလၢဖၣ်ဆါအကျါန့ၣ် ယကဒုးအိၣ်ထီၣ်တၢ်မနုၤလဲၣ်, ခိၣ်သလုး. အခီပညီန့ၣ် မ့ၢ်တၢ်တခါလၢတနံၤညါအံၤ ကစၢ်ယွၤအိၣ်ဒီးတၢ်အၢၣ်လီၤ လၢတၢ်သးအုးအလီၢ် တၢ်သးခုန့ၣ်လီၤ. အဝဲကမ့ၢ်ဝဲဒၣ် ယွၤအိၣ်ဒီးအတၢ်ဟ့ၣ်တၢ်လၤတၢ်ကပီၤ လၢပဝဲယွၤအပှၤဂီၢ်မုၢ်အဂီၢ်လီၤ. အဃိန့ၣ် တနံၤညါအံၤ ပမ့ၢ်ကွၢ်ယိၤဟၣ် 1 အဆၢဖိ 16 ဒ်မ့ၢ်ဝဲဒၣ်လဲၣ်, ကစၢ်ယွၤလၢအအိၣ်ဒီးတၢ်အၢၣ်လီၤလၢကဆိၣ်ဂ့ၤပှၤ, ပှၤယူဒၤဖိသ့ၣ်တဖၣ်ဒ်ကိးဝဲဒၣ်ကစၢ်ယွၤအမံၤလၢ El Shaddai, ပသးဝံၣ်ဒ်သးဝံၣ်လီၤ, El Shaddai, El Shaddai, ပသးဝံၣ်ထီဘိလီၤ. ဘၣ်ဆၣ်တက့ၢ်ပတဆိကမိၣ်ဘၣ်, ကစၢ်ယွၤလၢအဟ့ၣ်ပှၤ တၢ်အါန့ၢ်ဒံးတနံၤအံၤတၢ်လၢပဝဲသ့ၣ်တဖၣ်ပထိၣ်ဒွးအီၤသ့န့ၣ်လီၤ. အဃိန့ၣ်တုၤပစံး El Shaddai န့ၣ် အခီပညီမ့ၢ်ဝဲဒၣ် more than enough, လိုတာထက်ကို ပိုအောင်ပေးတယ်, တောင်းတာထက်ကို ကောင်းတာကို ဘုရားက အမြဲတမ်း ပြင်ဆင်ပေးသော ဘုရားကောင်းကြီးဖြစ်တယ်. အဃိန့ၣ်တနံၤအံၤန့ၣ် ပဝဲသ့ၣ်တဖၣ် ပဘၣ်စံးဘျုးက့ၤကစၢ်ယွၤဒိၣ်မး, လၢတနံၤအံၤအိၣ်ဒီးတၢ်အၢၣ်လီၤအီလီၤတၢ်ဆိၣ်ဂ့ၤလၢအလီၢ်တတြီၤဘၣ်, တုၤဒၣ်လဲာ်လၢတၢ်သးအုးအလီၢ်, အဝဲကဒုးကဲထီၣ်တၢ်သးခု, ဖၣ်ဆါအလီၢ်န့ၣ် ကဒုးကဲထီၣ်ဝဲဒၣ်မနုၤလဲၣ်, ခိၣ်သလုး, အမ့ၢ်ဒၣ်ကစၢ်ယွၤအိၣ်ဒီးတၢ်ဟ့ၣ်လၢကဟ့ၣ်ပှၤန့ၣ်လီၤ. သရၣ် D.L. Moody အဝဲဒၣ်မ့ၢ်ပှၤတဂၤလၢ အိၣ်ဒီးတၢ်နာ်လၢလၢပှဲၤပှဲၤလီၤ. တဘျီန့ၣ် အဝဲသ့ၣ် Chicago န့ၣ် ဝ့ၢ်မ့ၣ်အူအီၣ်လီၤ. ဝ့ၢ်မ့ၣ်အူအီၣ်ဒီး လဲၤအီၣ်ဘၣ်ဃုာ်ဒီးအဝဲသရိာ်, သရိာ်လၢမ့ၣ်အူအီၣ်လၢာ်စီ, ဖဲန့ၣ်ပှၤဟဲထံၣ်ဒီးပှၤသံကွၢ် သရၣ်ဧၢ, အခဲအံၤနသရိာ်ဒိၣ်လၢၤဘၣ်. အဃိန့ၣ် နတဲကစၢ်ယွၤလၢ မ့ၢ်တၢ်သ့တၢ်လၢာ်ဆိ, နမ့ၢ်ဃ့အီၤန့ၢ်ဆိ, အခဲအံၤ ဘၣ်မနုၤအဃိ ကစၢ်ယွၤဟ့ၣ်အခွဲး လၢမ့ၣ်အူအီၣ်ကွံာ်နသရိာ်လဲၣ်. တဲနတသ့ၣ်ညါအဃိ ပဝဲသ့ၣ်တဖၣ်ပဘါထုကဖၣ်လၢတၢ်လီၢ်တတီၤအံၤန့ၣ် ကမ့ၢ်ဝဲဒၣ်သရိာ်ဖးဒိၣ်တဖျၢၣ်လီၤ. အဃိန့ၣ် ကစၢ်ယွၤနၢ်ဟူလံ, နမ့ၢ်ဘ့ၣ်လီၤန့ၣ် ကျိၣ်စ့ဧိၤကလၢာ်အိၣ်ပီန့ၣ်, ဒီးနဘၣ်ဘ့ၣ်လီၤတၢ်န့ၣ် ကပဲာ်ပာ်န့ၣ် အခဲကစၢ်ယွၤမၤန့ၢ်ပှၤရှဲအီၤ. ပှၤသံကွၢ်တဂၤ ကမၢကမၣ်လီၤ. သရၣ်ဧၢ, အခဲယထံၣ်နကၤဒီး night dress လီၤ. ဒီးကျိၣ်စ့လၢနပာ်ဖှိၣ် လၢနကသူၣ်ထီၣ်သရိာ်စိမိၤအံၤန့ၣ် အိၣ်တ့ၢ်ခဲလၢာ်ခဲဆ့ ဃုာ်ဒီးဆဲးလဲၤမၤသ့ၣ်တဖၣ်ခဲလၢာ်ခဲဆ့န့ၣ်, ခဲအံၤနကသူၣ်ထီၣ်သရိာ်ဒ်လဲၣ်. ဖဲန့ၣ်အဝဲဒၣ် ဃ့ၢ်လၢ night dress ပူၤန့ၣ် တဲဝဲဒၣ်, အညၣ်ဃာ်ဝဲဒၣ်လံာ်စီဆှံအတၢ်ပာ်ထွဲ, တဲဝဲဒၣ်လံ, ယအိၣ်ဒီးတၢ်စံးလီၤကီၢ်ခိၣ်လၢကစၢ်ယွၤ အၢၣ်လီၤဝဲဒၣ်လၢတလၢာ်နီတဘျီဘၣ်အဃိန့ၣ် ကွၢ်, မုၢ်တနံၤတၢ်လီၢ်တတီၤအံၤ ကဘၣ်မ့ၢ်ဝဲဒၣ် ဒ်တၢ်ထုကဖၣ်အသိးလီၤ. တနံၤအံၤဝဲပတၢ်နာ် ထဲန့ၣ်ဘၣ်အိၣ်ဧါ, တၢ်လီၢ်တတီၤအံၤကဘၣ်မ့ၢ်ဒ်တၢ်ထုကဖၣ်အသိးလီၤ. တနံၤညါအံၤ အဝဲဒၣ်ဘါထုကဖၣ်ဝဲဒၣ်, လၢခံအဝဲဒၣ် လဲၤဝဲဒၣ်ဆူ ကီၢ် England ဒီးမၤဝဲဒၣ်တၢ်မူထီၣ်ဂဲၤထီၣ်ပှၤလၢအပာ်ထီၣ်ဝဲဒၣ်စုသ့ၣ်တဖၣ် ဘါထုကဖၣ်ဘျါ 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 ပှၤသ့ၣ်တဖၣ်အံၤ တဲဒၣ်သရၣ်န့ၣ် လိၣ်ဘၣ်ဝဲဒၣ်သရိာ်စိမိတဖျၢၣ်တမ့ၢ်ဧါ, ဆိုတော့ အဝဲသ့ၣ်ဟဲဒီး ဘှီထီၣ်န့ၢ်ဝဲဒၣ် သရိာ်စိမိတဖျၢၣ် လၢတနံၣ်ဃီန့ၣ်အတီၢ်ပူၤလီၤ. အဃိန့ၣ် တနံၤညါအံၤ ကစၢ်ယွၤ အဝဲဒၣ် ပှၤလၢအဟ့ၣ်အီၤတၢ်ပျဲ မျးကယၤပှဲၤပှဲၤန့ၣ် အဝဲတဒုးမၤလၢၤနၤတၢ်, အဝဲမၤတၢ်န့ၣ်လီၤ. အဃိကလီၤဝါတၢ်ကတိၤဝဲဒၣ် when we walk ဖဲနမၤတၢ်ခါဒုးမၤစ့ၢ်ကီး နမၤကဲအမါ ကစၢ်ယွၤဟ့ၣ်နၤအခွဲးကစီဒီးလၢနကမၤတၢ်လီၤ. အဃိဘီကဲပသရၣ်မုၣ်စၢ်လါမုၣ်တဲစ့ၢ်ကီးန့ၣ်လီၤ. မၤ, ဘၣ်ဆၣ် when we pray ဖဲနဘါထုကဖၣ်လံန့ၣ် God work ဖဲနဘါထုကဖၣ်ဒီးနအးလီၤကစၢ်ယွၤလံန့ၣ် အအံၤတခါဒုန့ၣ် တမ့ၢ်လၢနမၤတၢ်လၢၤဘၣ်. ကစၢ်ယွၤမၤန့ၣ်လီၤ. အဃိဆိကမိၣ်ကွၢ်သၢ ပဝဲသ့ၣ်တဖၣ် Taj Mahal လၢအိၣ်လၢကလၤသူကီၢ်န့ၣ် နမံၤကံတုၤဒၣ်လဲာ်လၢပှၤဘှီဝဲဒၣ် တၢ်သွၣ်ခိၣ်တဖျၢၣ်အံၤန့ၣ် အနီၢ်န့ၣ် Taj Mahal န့ၣ် အိၣ်ဒၣ်တၢ်သွၣ်ခိၣ်လီၤမး, ဘၣ်ဆၣ်ဂ့ၤတလၢအဃိသတးန့ၣ် ပှၤပာ်လၢကဘၣ်အၣ်ဖှဲးအၣ်အီပှဲၤကျါ ပှၤဘှီဝဲဒၣ် အနီၢ်န့ၣ် ကလၤသူစီၤပၤတဂၤအံၤအမါသံ, အဝဲဒၣ်လီၤကီဝဲဒၣ်ဒီး အဲၣ်ဘၣ်ဝဲအဃိန့ၣ် မၤန့ၢ်အမါသွၣ်ခိၣ်ဒီး မၢပှၤဘှီဒၣ်တၢ်သူၣ်ထီၣ်ဖးဒိၣ်ကံဖျၢၣ်, ငါဝဲဒၣ်လဲၤသမားသ့ၣ်တဖၣ်, ပှၤဘှီဒၣ်သးယၤထဲလဲၣ်န့ၣ် တဲဝဲဒၣ် အဝဲသ့ၣ်သ့ၣ်လၢအဆဲးဝဲဒၣ်လဲၣ် ဆဲးယၤနဃုတဘၣ်ဘၣ်. ဒီးခီဖျိလၢအဲၣ်ဘၣ်ဝဲဒၣ်အမါအဃိန့ၣ် တၢ်ထူးတၢ်တီၤသ့ၣ်တဖၣ်လၢအမါတၢ်ဖိတၢ်လံၤန့ၣ် အဝဲဒၣ်လဲၤပၢနုာ်ဃာ်ဝဲဒၣ် ဖဲလဲၣ်ဖဲလဲၣ်န့ၣ် လဲၤသမားသ့ၣ်ညါ, ပှၤဘှီဒၣ်ဝံၤမၤသံကွံာ်လဲၤသမားခဲလၢာ်ခဲဆ့လီၤ. Taj Mahal လၢနလဲၤနုာ်လီၤလၢအပူၤန့ၣ် တနံၤညါအံၤ မ့ၢ်ဃံမ့ၢ်လၤထဲလဲၣ်ဘၣ်ဆၣ် အပူၤန့ၣ်အိၣ်ဒၣ် ပှၤကညီတဂၤအသံအဃံလီၤ. အအံၤပှၤကညီအစုဒံးလီၤ. မ့မ့ၢ်တၢ်လၢကစၢ်ယွၤတ့ဝဲဒၣ်န့ၣ် မ့ၢ်တၢ်ဃံတၢ်လၤတုၤဒၣ်လဲာ်လၢ ပဝဲသ့ၣ်တဖၣ်ပကွၢ်ဒၣ်မုၢ်လီၤနုာ် ယဲစိၤမုၢ်လီၤနုာ် ယခးစါတနုာ်, ယမ့ၢ်ကွၢ်မုၢ်လီၤနုာ် မၤသးဒ်သိးယသးန့ၣ်သးကပျိာ်လိၤလိၤ, ဒီးမၤသးဒ်သိးမုၢ်တခါအံၤကလဲၤနုာ်လီၤ အဃိ sunset န့ၣ် တီၢ်ယတၢ်ထွံၣ်ဒၣ်လဲာ်ပျုၢ်လီၤ. ထွံၣ်ဒၣ်လဲာ်အိၣ်ယူၤတုၤတပှဲၤ, စိပတဲဟါ တၢ်တခါဒ်သဘာဝကျနသးကွၢ် ဘၣ်ဆၣ်တနံၤအံၤန့ၣ် နတၢ်ထံၣ်န့ၣ် သုတကတၢၢ်လၢသဘာဝကျတဂ့ၤ, သဘာဝအလီၢ်ခံ ပှၤလၢအကတဲာ်ကတီၤတၢ် မ့ၢ်ကစၢ်ယွၤဒုး တနံၤညါအံၤ အိၣ်ဝဲဒၣ်တဂၤ လၢပဝဲကိးဂၤဒဲးအဂီၢ်န့ၣ်လီၤ. အဃိန့ၣ် တနံၤညါအံၤ ကစၢ်ယွၤ မ့ၢ်ကစၢ်ယွၤတဂၤလၢ တနံၤညါအံၤ နထိၣ်အီၤဒ်လဲၣ်မး အဝဲအတၢ်ဟ့ၣ်န့ၣ် နဒွးအီၤတန့ၢ်ဘၣ်န့ၣ် ယံးရမံယၤ 30 အဆၢဖိ 17 ကစၢ်ယွၤ အဝဲဒၣ်ဘၣ်သ့ၣ်သ့ၣ် ပဝဲတနီၤတမ့ၢ်ထဲနီၢ်ခိဘၣ်နီၤ, တၢ်လၢတၢ်ပှဲၤအဂီၢ်တမ့ၢ်ဘၣ်, လၢတၢ်အိၣ်မူအပူၤ တၢ်ဆူးတၢ်ဆါ တၢ်ကွၢ်ဆၢၣ်မဲာ်ခဲလၢာ်အဂီၢ်န့ၣ် ယံးရမံယၤ 30 အဆၢဖိ 17 န့ၣ် အၢၣ်လီၤတၢ်ကဒီး ဒီးပဝဲအဖိမုၣ်ဖိခွါသ့ၣ်တဖၣ်ဒ်လဲၣ်န့ၣ် တဲဝဲဒၣ်ဒ်လဲၣ်. ယံးရမံယၤ 30 အဆၢဖိ 17 န့ၣ် တဲဝဲဒၣ်ဒ်လဲၣ်. အဂ့ၢ်ဒ်အံၤ, ယကဒုးအိၣ်ဆူၣ်မၤကဲနၤ နသးကွၢ်စၢ် နသးကွၢ်စၢ်, ယကဒုးအိၣ်ဆူၣ်မၤကဲ, မ့ၢ်ပၢန့ၣ် အါတဖျၢၣ်အီၣ်ကဲ, အဃိန့ၣ် ပှၤကညီယဆိၣ်ဂ့ၤပျၢ်တၢ်တဘျီန့ၣ်, သရၣ်ဧၢ, တၢ်ပှၤကညီန့ၣ် မၤမၤအီၣ်ဘၣ်လီၤ တမၤဒီးအီၣ်ဘၣ်ဒ်လဲၣ်, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဆံးဒီးတမ့ၢ်ဘၣ်. တနံၤအံၤဆၢကတီၢ်န့ၣ် မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တကးဒီး ပှၤကညီတၢ်န့ၣ်ကတၢၢ်လၢပျဲၢ်, တမၤဒီးအီၣ်ဘၣ်ဒီး က့မ့ၢ်လီၤ ပမၤတၢ်မၤတသ့နီတဂၤ နာ်က့ကစၢ်ယွၤအဘျုးန့ၣ် တဆံးဘၣ်. အဃိန့ၣ်ဒီး ယကဒုးအိၣ်ဆူၣ်မၤကဲနၤ, ဒီးယကမၤဘျါက့ၤနပူၤလီၤ. တၢ်တခါ တနံၤညါအံၤ ပှၤကညီကသံၣ်သရၣ် တနီၤနီၤကူစါတသ့လၢၤန့ၣ် ချံးလီၤဘါထုကဖၣ်အိၣ်အါမးလီၤ. ယကမၤဘျါက့ၤနပူၤလီၤ. ယွၤစံးဝဲဒၣ်, အဂ့ၢ်ဒ်အံၤ, ပှၤကိးနၤလၢ ပှၤဘၣ်တၢ်ဟီထီၣ်ကွံာ်အီၤ, ဒီးစံယိၣ်လၢပှၤတဃုဘၣ်အီၤနီတဂၤဘၣ်. တနံၤညါအံၤန့ၣ် ကစၢ်ယွၤအိၣ်ဒီးအတၢ်အၢၣ်လီၤ လၢပဝဲသ့ၣ်တဖၣ်မး တမ့ၢ်ဆရာစားအိၣ်တ့ၢ်နီတခါဘၣ်. မ့ၢ်တၢ်ခဲလၢာ်ခဲဆ့ လၢပဝဲသ့ၣ်တဖၣ် မ့ၢ်ပဂီၢ် မ့ၢ်ပဂီၢ်လီၤန့ၣ် ပမ့ၢ်သ့ၣ်ညါအီၤန့ၣ် တနံၤညါအံၤ ပဝဲသ့ၣ်တဖၣ်အံၤနာ်သပှၢ်ကတၢၢ်လၢ ပလဲဝဲဒၣ် ယွၤအတၢ်ဆိၣ်ဂ့ၤ ဒီးပတၢ်ကိၢ်တၢ်ဂီၤသ့ၣ်တဖၣ်ကကဲဝဲဒၣ်န့ၣ်လီၤ. သရၣ် George T တဲဝဲဒၣ်ဒ်လဲၣ်, တနံၤညါအံၤ တၢ်အဃၢကတၢၢ်လၢဟီၣ်ခိၣ်ချၢန့ၣ် မ့ၢ်ဒၣ်တၢ်စၢဃာ်ပှၤဂၤတၢ်ကမၣ်လီၤ. ဘံသးညီမးညီလီၤ. ဘၣ်ဆၣ်နဘ့ၣ်လီၤကီကတၢၢ်လီၤ. အအံၤမ့ၢ်တၢ်တခါလၢပအၢၣ်လီၤကိးဂၤဒဲးစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ ပဝဲတနီၤနီၤလၢတၢ်စၢဃာ်ပှၤဂၤတၢ်ကမၣ်အဃိ ယွၤအတၢ်ဆိၣ်ဂ့ၤတခါအံၤ နုာ်လီၤတန့ၢ်ဘၣ်. အဃိပမ့ၢ်လဲၤဘါထုကဖၣ်ဒီးသရၣ်စးကပီၤထူန့ၣ် အဝဲဒၣ်တဲဝဲဒၣ်ထီဘိလီၤ. မ့ၢ်နပာ်ခူသူၣ်ဃာ်တၢ်မနုၤအိၣ်တမံၤမံၤလၢနဟံၣ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲလဲၣ်. မ့ၢ်နပာ်ခူသူၣ်တၢ်တဂ့ၤတဝါသ့ၣ်တဖၣ် လၢကမၤဘၣ်ဒိ ကစၢ်ယွၤအတၢ်ဆိၣ်ဂ့ၤန့ၣ် မ့ၢ်အိၣ်တမံၤမံၤဧါ, အါတက့ၢ်အဝဲဒၣ်သံကွၢ်ဒၣ်လီၤ. တနံၤအံၤပဝဲသ့ၣ်တဖၣ်စ့ၢ်ကီး ပဘၣ်ပာ်သူၣ်ပာ်သးဝဲဒၣ် တၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲ လၢတနံၤညါအံၤ လၢကစၢ်ယွၤတၢ်ဆိၣ်ဂ့ၤဖးဒိၣ်အံၤ ကနုာ်လီၤဝဲဒၣ်အဂီၢ်န့ၣ် မ့ၢ်နဆီတလဲအီၤတကဲ. မ့မ့ၢ်ဒ်န့ၣ်ဒုး တနံၤညါအံၤတၢ်မနုၤလဲၣ်, ကစၢ်အကလုၢ်ကထါစံးဝဲဒၣ် နကလဲၤဆူတၢ်ဘူၣ်တၢ်ဘါလီၢ်လီၤမ့ၢ်ဘၣ်. နမ့ၢ်သ့ၣ်နီၣ်ထီၣ်က့ၤ နၤဒီးနဒီပုၢ်ဝဲၢ် အဆင်တပြေဘၣ်န့ၣ်ဘၣ်မနုၤလဲၣ်, ပာ်တ့ၢ်တၢ်လုၢ်လီၢ်တခါန့ၣ် လၢဖံးဘျီ က့ၤမၤဘၣ်လိာ်နသးဒီး နဒီပုၢ်ဝဲၢ်မ့ၢ်ဝံၤမး နဒီပုၢ်ဝဲၢ်ဒီးနၤဘၣ်မနုၤလဲၣ်, မ့ၢ်ဘၣ်လီၤမးဟဲက့ၤဒီး လၢကစၢ်ယွၤအမဲာ်ညါလၢတၢ်ဃ့န့ၣ်တက့ၢ်. အဃိန့ၣ်တနံၤညါအံၤ ပဝဲသ့ၣ်တဖၣ်တဘျီဘျီ တၢ်ကိၢ်တၢ်ဂီၤတၢ်ဆီၣ်သနံးသ့ၣ်တဖၣ်မ့ၢ်အါမး, တုၤဒၣ်လဲာ်နဘါယွၤန့ၣ် နသးန့ၣ်အိၣ်လီၤတနိၣ်နိၣ်လီၤ. နအံၤတဃ့ဃာ် နမ့ၢ်တအံၤလီၤ, နသးန့ၣ်အိၣ်ဒၣ်တနိၣ်နိၣ်, ဘၣ်မနုၤဃိဘၣ်မၤယၤဒ်အံၤလဲၣ်. ယၤမးဘၣ်မနုၤဃိယဘၣ်ကွၢ်ဆၢၣ်မဲာ်ဒ်အံၤလဲၣ်. ယတကပၤဒုးဘါယွၤလီၤ. ဘၣ်ဆၣ်လံတပၤဘၣ်မနုၤလဲၣ်, ပဝဲသ့ၣ်တဖၣ်ပစၢဃာ်ဒိလီၤ. မ့မ့ၢ်ဒ်န့ၣ်ဒုး တနံၤညါအံၤ ကစၢ်ယွၤအတၢ်ဆိၣ်ဂ့ၤမျးကယၤပှဲၤပှဲၤ နုာ်လီၤဝဲဒၣ်တန့ၢ်ဘၣ်န့ၣ်လီၤ. အဃိန့ၣ် ဖံသးပှၢ်ဝဲဒၣ်တဂၤ အသးအိၣ်နံၣ် 100 ဟဲဘါယွၤလၢတၢ်ဘါယွၤကၠိ ထံၣ်ဒီးသရၣ်တဂၤ, သရၣ်သံကွၢ် အဖံဧၢ, နအိၣ်ပှဲၤဆံလဲၣ်, ယအိၣ်နံၣ် 100 န့ၣ်, ဟဲ နအိၣ်နံၣ် 100 နအိၣ်ဆူၣ်ချ့မးလဲၣ်, အဖံနတၢ်ခူသူၣ်တၢ်မနုၤလဲၣ်. တဲဝဲဒၣ် ယပာ်ထီၣ်တၢ်ကိၢ်တၢ်ဂီၤလၢကစၢ်ယွၤအလိၤခဲလၢာ်လီၤ. ဟါ သရၣ်သပှၢ်ကၢ်, တၢ်မနုၤအိၣ်ဒ်လဲၣ်. ခံခါတခါန့ၣ် ယတဆိကမိၣ်ကိၢ်လၢတၢ်ကမၤသးခဲမုၢ်ဆ့ၣ်ဘၣ်, ယအးလီၤဃာ်လၢကစၢ်အစုပူၤလီၤ. သၢ, ယနံၤဒၣ်ထီဘိလီၤ. တၢ်တခါစံးပျီ, တၢ်တခါယသပှၢ်ကၢ်, ယဖးဘျီ ယတၢ်ခါဒီးမ့ၢ်စဲဃဲၤဒီး တၢ်ခါဒီးအိၣ်ဃာ်လၢလံာ်စီဆှံဖးယံာ်လၢ ယတပာ်သူၣ်ပာ်သးနီတလၢ, တဲဒၣ် တၢ်ဂ့ၢ်တၢတခါန့ၣ်ဒၣ်မနုၤလဲၣ်, ယတၢ်အိၣ်ဆူၣ်အိၣ်ချ့လၢယအိၣ်မူဘၣ်ခဲအံၤ ကၠၢ်ကၠၢ်မၤမၤန့ၣ် တၢ, ယတၢ်ကိၢ်တၢ်ဂီၤန့ၣ် ယပာ်လၢကစၢ်ယွၤအစုခဲလၢာ်ခဲဆ့လီၤ. ခံခါတခါ, ယမုၢ်နံၤမုၢ်သီလၢတၢ်ကမၤသးခါဆူညါန့ၣ် ယအးလီၤဃာ်လၢကစၢ်အစုပူၤလီၤ. ဒီးသၢခါတခါန့ၣ်ဒၣ်မနုၤလဲၣ်, ယနံၤဒၣ်ထီဘိလီၤ. အဃိန့ၣ် ပထံၣ်ဘၣ်လၢအဝဲဒၣ်အိၣ်ဆူၣ်ချ့လီၤ. အအံၤမ့ၢ်ဒၣ်တၢ်စုကဝဲၤအဂ့ၤကတၢၢ်လၢဖံသးပှၢ်တဂၤ အဝဲဒၣ်ပာ်ဖျါဝဲန့ၣ်လီၤ. အဃိတနံၤညါအံၤ သုအိၣ်ဒီးသုတၢ်ကိၢ်တၢ်ဂီၤ, ညါစလးတၢ်ကိၢ်တၢ်ဂီၤကိၢ်လီၤသၢ တၢ်ခါပမ့ၢ်နၤအံၤ တၢ်အိၣ်ဖှိၣ်သရၣ်န့ၣ် တၢ်ကိၢ်တၢ်ဂီၤအိၣ်ဒၣ်ဟီ, မၤတိ ကအိၣ်ဒၣ်ဟီ, ဆိဒီးတနံၤညါအံၤ မ့ၢ်သုကွၢ်ကဒီးလၢဖိသၣ်ခွါတၢ် ဘၣ်သ့ၣ်သ့ၣ်ကအိၣ်လီၤ, မ့ၢ်ဘၣ်ကိၢ်လၢတၢ်အဲၣ်တီအဂ့ၢ်ဧါ, ပှၤလၢလီၤတၢ်သလုးဘၣ်ကိၢ်ဝဲဒၣ်လၢတၢ်မနုၤလဲၣ်, လၢမ့ၢ်တၢ်မၤလိမၤဘၣ်ကဘၣ်လီၤဘၣ်စး, အဃိသတးန့ၣ် နာ်က့ပတကိၢ်ကိၢ်တခါ ပကအီၣ်တၢ်မနုၤလဲၣ် တနံၤညါအံၤတမ့ၢ်ပကကိၢ်, တၢ်န့ၣ်ဒုးတၢ်အီၣ်ဆိ လိၤနကိၢ်ဧါ. သရၣ်ဒိၣ် ICJ တဲဝဲဒၣ် တၢ်လၢခရံာ်ဖိတၢ်ဘူၣ်တၢ်ဘါအကျါန့ၣ် တၢ်ဘါလၢအရှဲကတၢၢ် တၢ်မနုၤမးတလိၣ်န့ၣ်မ့ၢ်ဒၣ်တၢ်ဒုးတၢ်အီၣ်လီၤ. တဲဘၣ်စီၤထံဧါ တလိၣ်ဘၣ် တၢ်နဒုးတၢ်အီၣ်, သရၣ်ဘၣ်မၤန့ၣ် တလိၣ်ဘၣ် တၢ်ဒုးတၢ်အီၣ်ဆိ. အဃိန့ၣ် တနံၤအံၤပဝဲသ့ၣ်တဖၣ် မ့ၢ်တၢ်တခါလၢ ဘၣ်ဃးဒီးဟီၣ်ခိၣ်, တနံၤညါဒ်ပတၢ်တၢ်ဘၣ်ဘၣ်ဃးခဲလၢာ်ခဲဆ့လီၤ. ဘၣ်ဃးဒီးကသူ ဟဲတဂ့ၤ, ဘၣ်ဃးဒီးတနံၤညါအံၤတၢ်ထုးဃၢလၢအမ့ၢ်တၢ်အီၣ်ဒ်မး, တဘၣ်သုတဲလၢ မျက်စိနဲ့ကို မြင်ကို မမြင်တာ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပအိၣ်လၢကစၢ်ယွၤအမဲာ်ညါအံၤန့ၣ်, မ်ပှၤလၢအအီၣ်ကိးယၤတလးဒ် အဝဲဒၣ်ဆ့ၣ်ဝဲဒၣ်စ့ပလဲဒ် တၢ်ဒုးတၢ်အီၣ်တဘျီ, သရၣ်ဧၢ တၢ်ဒုးတၢ်အီၣ်ဒ်န့ၣ်ဒၣ်ကဲ မ့ၢ်ကိးယၤတခါအီၤ, ကိးယၤနာ်က့ free ပမ့ၢ်တဲလၢ free zone, တၢ်လၢပှၤမ့ၢ်တဲဝဲဒၣ် free zone န့ၣ် တၢ်မနုၤမးဟဲနုာ်တသ့လၢၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်ပအိၣ်လၢကစၢ်ယွၤအမဲာ်ညါ, တနံၤညါအံၤဘၣ်ဃးဒီးဟီၣ်ခိၣ်မး, တနံၤညါအံၤပတၢ်တၢ်ဘၣ်ဘၣ်ဃးခဲလၢာ်ခဲဆ့လီၤ. တနံၤညါအံၤ ပမ့ၢ်ကစၢ်ယွၤအဖိသ့ၣ်တဖၣ်လၢ တၢ်ကီတၢ်ခဲတၢ်ကိၢ်တၢ်ဂီၤခဲလၢာ်န့ၣ် ပထုးကွံာ်အီၤ လၢကစၢ်ယွၤကလူလီၤတၢ်ဆိၣ်ဂ့ၤပှဲၤပှဲၤအဂီၢ်န့ၣ်လီၤ. အဃိန့ၣ် တနံၤညါအံၤ တၢ်ကိၢ်တၢ်ဂီၤလၢအိၣ်ဒီးပှၤကိးဂၤဒဲးန့ၣ် တနံၤညါအံၤ ကစၢ်ယွၤမၤန့ၢ်ပှၤဝံၤလံ. ကဲပကွၢ် လံာ်စီဆှံတတီၤ, လံာ်ယိၤဟၣ် အဆၢဒိၣ် 20 န့ၣ်လီၤ. လံာ်ယိၤဟၣ်အဆၢဒိၣ် 20, ဖဲန့ၣ်ပကထံၣ်ဝဲဒၣ် တၢ်ဂ့ၢ်တခါ ပကဖး လံာ်ယိၤဟၣ်အဆၢဒိၣ် 20 အဆၢဖိ 1, 2 တဲဝဲဒၣ်ဒ်လဲၣ်, ဒီးလၢမုၢ်နွံနံၤအကျါ, မုၢ်ခီၣ်ထံးတနံၤဂီၤဂီၤ, တၢ်ခံးဒ်န့ၣ်, ပှၤမၤကဒၤလ့ၣ်ဖိနီၢ်မၤရံ လဲၤဆူတၢ်သွၣ်ခိၣ်န့ၣ်, ဒီးထံၣ်ဝဲလၢ လၢၢ်အိၣ်လၢတၢ်သွၣ်ခိၣ်အပူၤန့ၣ် တဲဝဲဒ်လဲၣ်. ပာ်က့ၤသုကွၢ်သုအမူဖိ တဲဝဲဒ်လဲၣ်. တလ့ၣ်ကွံာ်အသးလီၤ. အဝဲသ့ၣ်ကိၢ်ကတၢၢ်တၢ်ဂ့ၢ်တခါအံၤလီၤ. အဝဲသ့ၣ်ကိၢ်ကတၢၢ်တၢ်ဂ့ၢ်တခါအံၤလီၤ. လဲၤထဲပိာ်မုၣ်လီၤ. ကစၢ်ခရံာ်န့ၣ် ဖဲပှၤမၤ ပှၤခူၣ်လီၤက့ၤ ပှၤဟဲက့ၤပၢနုာ်လၢအမ့ၢ်ဝဲဒၣ် စီၤအၤရံမးသဲ အတၢ်သွၣ်ခိၣ် ဖဲဝံၤန့ၣ် ပကထံၣ်ဘၣ်လၢပှၤကျၢၢ်ဘီဒီးလၢၢ်ဖးဒိၣ်တဖျၢၣ်အိၣ်ဒီးသုးဖိခီၣ်န့ၣ် ပှၤပိာ်မုၣ်သၢဂၤအံၤန့ၣ် အဝဲသ့ၣ်လဲၤဝဲဒၣ် လၢအသးပူၤန့ၣ် မ့ၢ်မတၤကတလ့ၣ်ကွံာ်န့ၢ်ပှၤလၢၢ်လဲၣ်, မ့ၢ်မတၤကတလ့ၣ်ကွံာ်န့ၢ်ပှၤလၢၢ်လဲၣ်, တၢ်ဖးဒိၣ်တခါအံၤ မ့ၢ်မတၤကသံကွံာ်န့ၢ်ပှၤလဲၣ်. ဘၣ်ဆၣ် အဝဲသ့ၣ်ဒ်အဆိကမိၣ်ဝဲအသိး တတလ့ၣ်ဘၣ်လၢၢ်နီတဂၤဖဲန့ၣ်ဘၣ်မလဲၣ်. အဝဲသ့ၣ်လဲၤဘျီထံၣ်ဝဲတၢ်မလဲၣ်, လၢၢ်န့ၣ်ဘၣ်မလဲၣ်, မူတလ့ၣ်ကွံာ်အသးဝံၤလံ. တနံၤညါအံၤတၢ်လၢနကိၢ်, တၢ်လၢနဘၣ်ယိၣ်, တၢ်လၢနဆိကမိၣ်အီၤသ့ၣ်တဖၣ် မ့ၢ်မတၤကမၤန့ၢ်ယၤဒ်လဲၣ်န့ၣ်, ဖဲအဝဲသ့ၣ်လဲၤဝဲတုၤဒီး ထံၣ်ဝဲဒၣ် ကစၢ်ယွၤမၤဃးဝံၤလံန့ၣ်လီၤ. အပျဲၢ်အဘီၣ်သ့ၣ်တဖၣ်ဖဲ ကစၢ်ခရံာ်လဲၤနုာ်ဆူသဝီတဖျၢၣ်အပူၤ သုကထံၣ်ပှၤဒၢးထံတဂၤ တီကၣ်ထံလၢအခိၣ်ပိာ်အခံ ဖဲန့ၣ်ဒ်ကစၢ်ခရံာ်တဲဝဲဒၣ်အသိးလီၤ. အဝဲသ့ၣ်လဲၤနုာ်လၢဝ့ၢ်တဖျၢၣ်အပူၤ တလဲၤပူၤဝဲနီတဘျီဘၣ်, ထံၣ်ပှၤတီထံတဂၤပိာ်ဝဲဒၣ်အခံ, လဲၤသုကွၢ်ဒၣ်လဲာ်, ကစၢ်တဲဝဲဒၣ် တၢ်ကတဲာ်ကတီၤလၢအမ့ၢ်ဝဲဒၣ်တၢ်အီၣ်လၢဟါလီၤအိၣ်ဖဲလဲၣ်. ဖဲန့ၣ်ပှၤတဂၤတဲဒၣ် အိၣ်လၢတၢ်ဖီခိၣ်, အဝဲသ့ၣ်အဆိကမိၣ်ဘၣ်လဲၤထွါဆိဃာ်စပွဲခိၣ်ဟီ, ဘၣ်လဲၤမၢလီၤဃာ်ဝဲဒၣ်ကိၣ်ဖိတၢ်ဖိဧါ, မ့တမ့ၢ်ခီဘၣ်လဲၤကတဲာ်ကတီၤဃာ်လီခီဖိနီနီဖိဧါ, အဝဲသ့ၣ်လဲၤတုၤဘျီဘၣ်မလဲၣ် အိၣ်လၢတၢ်ဖီခိၣ်. အဃိန့ၣ် တနံၤညါအံၤ ပှၤတဂၤလဲၤတၢ်, ပှၤတဂၤလဲၤတၢ်, ဒီးမုၢ်နၤခီဆဲးပ့ၤလံ, ဟးကွၢ်တၢ်ဆဲးတဖျၢၣ်တဖျၢၣ်လီၤတဲဒၣ်လဲၣ်, ဆဲးပ့ၤလၢာ်လံ, ဘၣ်ဆၣ်လဲၤထံၣ်ဝဲဒၣ်ဆဲးတဖျၢၣ်လီၤဆီစဲးတဲဒၣ်လဲၣ်, ဆဲးကစၢ်အိၣ်လၢတၢ်ဖီခိၣ်, ဆိဒၣ်မလဲၣ် အဝဲကိး ဆဲးကစၢ်ဧၢ, ဘျီတၢ်ဟဲလီၤန့ၣ် တၢ်အီၣ်ဒီးန့ၣ်, အဃိတနံၤညါအံၤပဝဲသ့ၣ်တဖၣ်စ့ၢ်ကီးန့ၣ် တနံၤညါအံၤတၢ်ကီတၢ်ခဲလၢအအိၣ်ဒီးပှၤမ့ၢ်, တၢ်ဆူးတၢ်ဆါအိၣ်လၢပပူၤမ့ၢ်, တၢ်အၢတၢ်သီအိၣ်လၢပပူၤမ့ၢ်, တၢ်အဖံသ့ၣ်တဖၣ် လၢပတူၢ်ဘၣ်ခီၣ်ဘၣ်အိၣ်လၢပပူၤသ့ၣ်တဖၣ်မ့ၢ်လံ, ဘၣ်ဆၣ်တၢ်လၢပဘၣ်သ့ၣ်နီၣ်ထီၣ်က့ၤတခါ ဖဲဂုာ်စရၤ အံးဝဲဒၣ်ပှၤအံၣ်စရ့လးအဖိသ့ၣ်တဖၣ် လၢကဒိးကဒ့ၣ်တၢ်န့ၣ် ကစၢ်ယွၤတဲဝဲဒၣ်စီၤမိၤၡ့ တ့ထီၣ်ဂုၢ်ဂီၤတခါအံၤ တဲဒၣ်ပှၤမလဲၣ်, ပှၤလၢ ဂုၢ်အစုၣ် အိၣ်လၢအပူၤကိးဂၤဒဲးန့ၣ် တဲမလဲၣ်, ကွၢ်လီၤက့ၤအပူၤလီၢ်တက့ၢ်ဧါ, တဲလဲၣ်, ကွၢ်ထီၣ်ဆူဂုၢ်အဂီၤအံၤန့ၣ်တက့ၢ်. ပှၤလၢအကွၢ်ထီၣ်ကိးဂၤဒဲးတသံဘၣ်. ပှၤလၢအကွၢ်ထီၣ်ကိးဂၤဒဲးထူၣ်ဖျဲးလီၤ. တနံၤညါအံၤ ပြဿနာ န့ၣ် ပဝဲသ့ၣ်တဖၣ် ပကွၢ်တၢ်ပတၢ်ကိၢ်တၢ်ဂီၤ တၢ်ကီတၢ်ခဲ ပဘၣ်မၤဒ်လဲၣ်. အဃိယတဲမၤဂ့ၤဝံၤလံ. တၢ်လၢပှၤကညီတဂၤအခိၣ်နူာ်န့ၣ် နီၢ်ကသံၣ်သရၣ် လၢအမ့ၢ်ဒၣ်အီစထြ့လယါကသံၣ်သရၣ်ဖးဒိၣ်တဂၤ လၢအမ့ၢ်ဒၣ် Constantine Economou အဝဲဒၣ်မၤဝဲဒၣ်ပှၤခိၣ်နူာ်, တဲဝဲဒၣ် ပှၤခိၣ်နူာ်န့ၣ်အိၣ်ဒၣ်ထဲသိးသ့ၣ်ကၠါသံတဖျၢၣ်, နမံဆွဲဆန့်အီၤန့ၣ် ကအိၣ်ထဲသိး သတင်းစာ တဘ့ၣ် တီၢ်ဒၣ် 3 millimeter ဆိဒီးန့ၣ်ခိၣ်နူာ်တဖျၢၣ်အံၤန့ၣ် အိၣ်ဒၣ်ဆံးဆံးဖိ, တမ့ၢ်တၢ်ဖးဒိၣ်ကံ ထဲသိးဃီသးဘၣ်. ဘၣ်ဆၣ်တဲဝဲဒၣ်ခိၣ်နူာ်တဖျၢၣ်အံၤန့ၣ် ဘၣ်တၢ်ပာ်ဖှိၣ်ဃာ်အီၤစဲ 14 သန်း, 14 ကကွဲၢ်အဖီခိၣ်လီၤ. စဲသ့ၣ်တဖၣ်အိၣ် 14 ကကွဲၢ်အဖီခိၣ်လီၤ. ပှၤကူၣ်ဘၣ်ကူၣ်သ့ထံၣ်ဒံးဒၣ် 90%, 90% ဒီးတထံၣ်ဒံးဝဲလၢအဃုဝဲတသ့ညါ နၢ်ပၢၢ်ဝဲတသ့အိၣ်ဒံးအါမး လၢအဝဲသ့ၣ်အၢၣ်လီၤဝဲဒၣ်န့ၣ်လီၤ. ပှၤမံၤဟူသၣ်ဖျါ ဒ်သိး Einstein မ့ၢ်စဲအ့ၣ်ပှၤကူၣ်ဘၣ်ကူၣ်သ့ဖးဒိၣ်တဂၤ အဝဲဒၣ်မ့ၢ်ပှၤလၢအဃုထံၣ်စဲအ့ၣ်တၢ်ကူၣ်ဘၣ်ကူၣ်သ့ဖးဒိၣ်သ့တဂၤဘၣ်ဆၣ် ပှၤမၤကွၢ်ဝဲဒၣ်အခိၣ်နူာ်န့ၣ် သူဒံးဝဲဒၣ် 0.6% န့ၣ် 1% ဒီးတပှဲၤ ဒီးပမ့ၢ်ကွၢ်ပှၤကွဲးလံာ်မံၤဟူသၣ်ဖျါ လၢအမ့ၢ်ဒၣ် Goethe ဟးလၢအမ့ၢ်ဒၣ်ကီၢ် German အပှၤကွဲးလံာ်မံၤဟူသၣ်ဖျါန့ၣ် အဝဲဒၣ်သူခိၣ်နူာ်န့ၣ် အိၣ်ဒံးဒၣ် 0.4 မ့မ့ၢ်ပဝဲဒုး 0.1 ဘၣ်ကထီၣ်ဒံးဧါန့ၣ်. အဃိန့ၣ် တနံၤညါအံၤန့ၣ် မ့မ့ၢ်လၢခိၣ်နူာ်ဒုးနမၤတၢ်ခဲလၢာ်တသ့ဘၣ်. ဘၣ်ဆၣ်လံာ်စီဆှံအိၣ်ဒၣ်တတီၤ ဖံလံးပံး 4:13 န့ၣ်တၢ်မနုၤလဲၣ်, ယမၤတၢ်ခဲလၢာ်သ့လၢတၢ်မနုၤလဲၣ်, ပှၤလၢအဒုးဆူၣ်ထီၣ်ယဂံၢ်ယဘါတဂၤလီၤ. ဒ်န့ၣ်အသိး ပမ့ၢ်ကွၢ်ဖဲဝံၤဟဘးကူာ် ပကထံၣ်ဘၣ်တဲမနုၤလဲၣ်, ယွၤယကစၢ်မ့ၢ်ယဂံၢ်ယဘါလီၤ. အဃိန့ၣ် တနံၤညါအံၤကစၢ်ယွၤ အဝဲဒၣ်အိၣ်ဒီးတၢ်ရဲၣ်တၢ်ကျဲၤခဲလၢာ်ခဲဆ့ လၢအဖိအလံၤသ့ၣ်တဖၣ် လၢအဟ့ၣ်အီၤတၢ်ပျဲမျးကယၤအဖီခိၣ်န့ၣ် အဝဲဒၣ်မၤဝဲဒၣ်တၢ်လၢလၢပှဲၤပှဲၤန့ၣ်လီၤ. အအံၤမ့ၢ်ဝဲဒၣ် တနံၤညါအံၤနတၢ်ကိၢ်တၢ်ဂီၤလၢနဘၣ်ယိၣ်သ့ၣ်တဖၣ် တနံၤညါအံၤတဲဒၣ် တၢ်လၢတၢ်ကိၢ်တၢ်ဂီၤန့ၣ် န့ဆ့နီၤဒ်သိးလိာ်ကလဲာ်ထဲလီၤ, အိၣ်ဒၣ်ဟူးလီၤ, ရွှေ့ဒုတရွှေ့သး ကစၢ်ခရံာ်စ့ၢ်ကီးတဲဒၣ် လၢနဘၣ်ကိၢ်ဘၣ်ဂီၤအဃိန့ၣ် နယူာ်ထီထီၣ်နပျၢ်တသ့ဘၣ်. ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ်ပမၤသ့တခါလၢတၢ်မနုၤလဲၣ်, ဖံသးပှၢ်တဂၤအံၤနံၤတၢ်မနုၤလဲၣ်, ယပာ်ထီၣ်ယတၢ်ကိၢ်တၢ်ဂီၤခဲလၢာ်လၢကစၢ်ယွၤအပူၤန့ၣ်လီၤ. အဃိန့ၣ် တနံၤညါအံၤ ပဝဲ လၢအမ့ၢ်ပှၤလၢအိၣ်တ့ၢ်ဒီးတၢ်ဂံၢ်စၢ်ဘါစၢ် လၢအိၣ်ဒီးတၢ်ကီတၢ်ခဲသ့ၣ်တဖၣ်အံၤ ကျဲတၢ်ထူၣ်ဖျဲးအိၣ်တၢ်တခါလၢတၢ်မနုၤလဲၣ်, ထုးကွံာ် နတၢ်ကီတၢ်ခဲသ့ၣ်တဖၣ်အံၤလၢာ်လၢာ်, မ့ၢ်လၢာ်လံဂ့ၤလံလီၤ. ဒ်သိးပှၤလၢအဒၢလီၤဟးဂီၤန့ၣ် လဲၤလၢကသံၣ်သရၣ် ဒီးအဝဲသ့ၣ်တဖၣ်ဘၣ်လဲၤကွၢ်စီကွံာ်ဝဲဒၣ်အဒၢလီၤဆီဆီလီၤ. မ့ၢ်တဆီန့ၣ် အဝဲဒၣ်အဖိတဲာ်တန့ၢ်ဘၣ်. မ့ၢ်တဆီန့ၣ် ဆါတၢ်ထီဘိလီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီးန့ၣ် တနံၤညါအံၤသးလၢမုၢ်က 90, 70% လၢအိၣ်ဒီးတၢ်ကိၢ်တၢ်ဂီၤ တၢ်ဖံးတၢ်မၤ တၢ်ဆူးတၢ်ဆါ ဟံၣ်ဖိဃီဖိ တၢ်ကိၢ်တၢ်ဂီၤ တၢ်ကီတၢ်ခဲလၢအိၣ် 70% အံၤန့ၣ် နမ့ၢ်တထုးကွံာ်အီၤန့ၣ် ထဲတၢ်အဂ့ၤ 30% အံၤဒုး တမ့ၢ်တၢ်လၢပှဲၤဘၣ်အဃိန့ၣ် လၢတၢ်သ့ၣ်တဖၣ်အံၤအဂီၢ်န့ၣ် ပကပၢနုာ်က့ၤဝဲဒၣ်တၢ်မနုၤလဲၣ်, တၢ်အးလီၤက့ၤသးလၢကစၢ်ယွၤအစုပူၤန့ၣ်လီၤ. နမ့ၢ်တထုးကွံာ်န့ၣ် ဒ်သိး cancer အဝဲဒၣ်အီၣ်နၤယံာ်ထီၣ်ယံာ်ထီၣ် နအီၣ်အီၤတမ့ၢ်လၢၤဘၣ် အီၣ်က့ၤနၤ, တၢ်လၢသံးန့ၣ် သီသီခါန့ၣ် နအိၣ်အီၤလီၤ. ဘၣ်ဆၣ် နအိၣ်အီၤယံာ်ထီၣ်ယံာ်ထီၣ်န့ၣ် တမ့ၢ်နအိၣ်သံးလၢၤဘၣ်. သံးအိၣ်က့ၤနၤဘျီ နတုၤတပှဲၤဘၣ်. တၢ်ပိာ်မုၣ်တဂၤလဲၤကွဲးအိၣ်ဖျဲၣ်သးလၢတၢ်ဆါဟံၣ်, ဘၣ်တြီဒၣ်အသွံၣ်တပလီၢ် အဝဲဒၣ်ကွဲးအိၣ်ဖျဲၣ်သးဝံၤ ပလီၢ်တံၢ်န့ၣ် ဟဲစိာ်န့ၢ်ယၤသံးတခွး, ဒီးတၢ်ပိာ်မုၣ်တဂၤအံၤ တမ့ၢ်ပှၤအိၣ်သံးနီတဘျီဒီး တနံၤအံၤမး ဆးဆးပျးပျး ဟဲစိာ်န့ၢ်ယၤသံးတခွး, ဘၣ်မနုၤအဃိလဲၣ်, တၢ်မ့ၢ်အိၣ်သးသံး, တၢ်မ့ၢ်အိၣ်သးသံး ဟဲစိာ်န့ၢ်ယၤ, လၢခံဘျီပှၤကွၢ်အီၤ လဲၤတြီဘၣ်ဝဲဒၣ်လၢ ဆဲးကါသမါ အယဲၢ်သမါသွံဘျီန့ၣ် ပှၤန့ၣ်အဆံးတၢ်အစၢ်ဒံးပျး, အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီးန့ၣ် ပဘၣ်ပာ်သူၣ်ပာ်သး မုၢ်ကပဖးဝဲဒၣ် စီၤဘံလးအဂ့ၢ်န့ၣ်လီၤ. အဃိပကက့ၤဆူ စီၤဘံလးအအိၣ်န့ၣ်လီၤ. ပကကွၢ်ဝဲဒၣ်ဖဲန့ၣ် တနံၤညါအံၤ တၢ်လၢယမၤန့ၢ်တၢ်မၤလိတခါဒီး တၢ်လၢပှၤအံၣ်စရ့လးနာ်က့ ဒုၣ်ဒါကဝီၤပျံၤတၢ်လီၤ. ဖဲအဝဲသ့ၣ်ပျံၤတၢ်န့ၣ် ကစၢ်ယွၤဘၣ်အသးလၢကကိးထီၣ်မတၤလဲၣ်. ဖဲပပျံၤတၢ်န့ၣ် ကစၢ်ယွၤဘၣ်အသးလၢပကကိးထီၣ် ကစၢ်ယွၤတမ့ၢ်. အဃိန့ၣ်တနံၤညါအံၤန့ၣ် ဒုၣ်ဒါသ့ၣ်တဖၣ်စ့ၢ်ကီးန့ၣ် ဖဲပကထံၣ်ဘၣ်ဒၣ် ပှၤမိၤအးသ့ၣ်တဖၣ်စ့ၢ်ကီးန့ၣ် ပကထံၣ်ဘၣ်ဝဲဒၣ်လၢပျံၤတၢ်ဒီး အဝဲသ့ၣ်ဃုစ့ၢ်ကီးတၢ်မနုၤလဲၣ်, တၢ်ထူၣ်ဖျဲးလီၤ. ဘၣ်ဆၣ်တနံၤညါအံၤ တၢ်ထူၣ်ဖျဲးလၢအဝဲကိးဝဲန့ၣ် တမ့ၢ်ကစၢ်ယွၤဘၣ်နီၤ. မ့ၢ်ဒၣ်ပှၤကညီတဂၤအဃိန့ၣ် အတၢ်မုၢ်လၢ်တလၢထီၣ်ပှဲၤထီၣ်ဘၣ်. အဃိန့ၣ် ပကကွၢ်ဝဲဒၣ်ဖဲအံၤန့ၣ် ပှၤအမံၤအိၣ်ဝဲဒၣ်လၢစီၤဘံလးတဂၤန့ၣ်လီၤ. အဝဲဒၣ်လံာ်စီဆှံတဲဝဲဒၣ်အနီၣ်န့ၣ် မ့ၢ်ဆိၣ်ဂ့ၤတၢ်ဒီး ပှၤဘၣ်ဆိၣ်ဂ့ၤ, မ့ၢ်ဆိၣ်အၢတၢ်ဒီးပှၤဘၣ်ဆိၣ်အၢန့ၣ်လီၤ. အဃိန့ၣ် စီၤပၤ လၢအမ့ၢ်မိၢ်အမိၢ်ဖိစီၤပၤန့ၣ် အဝဲဒၣ်ပျံၤဝဲဒၣ်အံၣ်စရ့လးဂီၢ်မုၢ်သ့ၣ်တဖၣ်အံၤ ကလ့ၣ်ကွံာ်ပှၤဒ်သိးနွါအီၣ်ကွံာ်နီၣ်အသိးလီၤ. အဃိန့ၣ် အဝဲဒၣ်လဲၤဃ့ဝဲဒၣ်တၢ်မၤစၢၤ မိၢ်အစံးဘၣ် မံၤဒယၤသူၣ်က့သးပှၢ် ခဲကနံၣ်အံၤ ပဝဲသ့ၣ်တဖၣ် ပှၤအံၣ်စရ့လးဂီၢ်မုၢ်သ့ၣ်တဖၣ် ဟဲဒီးသ့ကွံာ်တၢ်လီၢ်တခါတခါအံၤန့ၣ် ဒ်ပှၤအဂၤသ့ၣ်တဖၣ် သးသုတသ့ပှၤအဂီၢ်န့ၣ် လဲၤကိးစီၤဘံလး လၢကဟဲဆိၣ်အၢန့ၢ်ပှၤန့ၣ်လီၤ. အဃိန့ၣ် တနံၤညါအံၤ စီၤဘံလး ဘၣ်တၢ်ပျၢ်လီၤဝဲဒၣ် သူၣ်က့သးပှၢ်သ့ၣ်တဖၣ်လၢအအိၣ်လီၤ. ဒီးပကထံၣ်ဘၣ်ဝဲဒၣ်တၢ်မၤအသး, အဝဲဒၣ်မ့ၢ်ပှၤတဂၤလၢမၤန့ၢ်ဝဲဒၣ်ကစၢ်ယွၤ အတၢ်ဟ့ၣ်တခါ လၢအဝဲဒၣ်အတၢ်ကတိၤအဃိန့ၣ်လီၤ. ဘၣ်ဆၣ်ကစၢ်ယွၤကတိၤဃာ်အီၤပံသးလံ ပှၤမ့ၢ်ဟဲကိးနၤ လၢနကလဲၤဒီးဆိၣ်အၢ ယပှၤဂီၢ်မုၢ်န့ၣ် လ့ၤတက့ၢ် နတဘၣ်လဲၤဘၣ်. 22:12 န့ၣ် ယွၤစံးဘၣ်စီၤဘံလး, လဲၤဒီးအီၤတဂ့ၤ, ဆိၣ်အၢပှၤဂီၢ်မုၢ်န့ၣ်တဂ့ၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိန့ၣ် ပဝဲသ့ၣ်တဖၣ် ကစၢ်ယွၤလၢအဝဲတ့ပှၤန့ၣ် ပမ့ၢ်ကွၢ်န့ၣ် တၢ်လၢတၢ်ပှဲၤခဲလၢာ်လီၤ. ဒီးယက့ၤကွၢ်က့ၤ လၢယလိၤန့ၣ် တၢ်အပိာ် လၢယထံၣ်ဘၣ်တၢ်တခါအံၤတဂ့ၤဘၣ်န့ၣ် ယတထံၣ်နီတခါဘၣ်. လၢအလီၢ်ဒီးအလီၢ်ကွဲးတံာ်ခဲလၢာ် ကစၢ်ယွၤတ့လီၤတၢ် က့ၤကွၢ်ကွၢ်လၢနလိၤ, ဟးကွၢ်ဝဲအလိၤဒံး ကွၢ်လီၤနကစၢ်နလိၤလီၤ. အပိာ်တအိၣ်နီတခါဘၣ်. တၢ်လၢအတ့လီၤအ found ဒီးအကစၢ်ကၢ်ခဲလၢာ်လီၤ. ပမ့ၢ်ဟ့ၣ်တၢ်အဒိဆံခိန့ၣ်, ပမ့ၢ်ကွၢ်တၢ်အဒိက့ၤ, ပဝဲထံၣ်က့ၤမုၣ်ကနီၤတနီၤနီၤ အဝဲသ့ၣ်အဲၣ်ဒိးဂ့ၤ ပှၤကိးဒ်အဲၣ်ဒိးဂ့ၤလီၤ. အဝဲသ့ၣ်အဲၣ်ဒိးဂ့ၤဘျီန့ၣ်တၢ်မနုၤလဲၣ်, အမဲာ်တူၢ်ဖိလၢအိၣ်ဒီးလၢကစၢ်ယွၤဟ့ၣ်ဃာ်အီၤန့ၣ်, အဝဲသ့ၣ် လဲၤဘျီန့ၣ်လူၤဝဲခဲလၢာ်ခဲဆ့, လူၤဝဲခဲလၢာ်ခဲဆ့ဘျီန့ၣ်, ယသ့ၣ်နီၣ်ဒ်, ယဲယမါန့ၣ် အမဲာ်တူၢ်တသ့ဂ့ၤဘၣ်. အမဲာ်တူၢ်တသ့ဂ့ၤဒီး အမဲာ်တူၢ်ဘူး, အမဲာ်တူၢ်ဘူးလီၤန့ၣ် ဖဲပကလဲၤဒိဝဲဒၣ် pre-wedding လၢအ့ၣ်ရိမါန့ၣ်, ယဲယဆိကမိၣ်ပှၤကလီၢ်ယၤဆံကွၢ်န့ၣ် ယဲမါဒိၣ်တၢ်ဂ့ၤလီၤ ယဲယဆိကမိၣ်ပှၤကလီၢ်ယၤန့ၣ်, တဲအမါသွါယၤန့ၣ်, မလိၣ် သတို့သမီးပဲပြင်မယ်ဟ့ၣ်, အဘျီန့ၣ် လဲၤဘျီန့ၣ်, ပှၤလူၤယၤမဲာ်ဆူၣ်စီ, ဒီးယကွၢ်ယမါ ယမါအမဲာ် ယကွၢ်ဂၤလီၤထဲတန့ၢ်သးအခါလီၤ. အိၣ်ဝဲဝဲ, တၢ်ကညီန့ၣ် ကစၢ်ယွၤတ့လီၤဘၣ်သူလီၤဘၣ်သူသၢ, ပှၤလဲၤလူၤနကွၢ်လ့ၤကဒိ, နကွၢ်အဆံးတပ့ၤ, ဒီးမၤက့ၤဆိက့ၤဝဲဒၣ်, အဆံးတပ့ၤ. တနံၤညါအံၤကစၢ်ယွၤတ့လီၤပမဲာ်တူၢ်တခါအံၤကွၢ်ကွၢ်, အဝဲဒၣ်တ့လီၤဝဲဒၣ်န့ၣ် အိၣ်လၢပမဲာ်ချံဖိအဖီခိၣ်န့ၣ် တလဲၤမးလီၤ. ကွဲးတံၢ်လီၤ. ဒီးခီဖျိလၢမဲာ်တူၢ်တခါအံၤအဃိန့ၣ်, ပဝဲသ့ၣ်တဖၣ်တၢ်မနုၤလဲၣ်, နကွၢ်ဒီးတၢ်ဆူတၢ်ဖီခိၣ်ဒီးအဆင်ပြေ, ဒီးလီၤဆီဒၣ်တၢ်မူခိၣ်စူၤ, မူခိၣ်မ့ၢ်စူၤန့ၣ်ဘၣ်မနုၤလဲၣ်, အဝဲဒၣ်နမဲာ်တူၢ်တခါအံၤမ့ၢ်တအိၣ်န့ၣ် ကဲလီၤဝဲဒၣ်လၢနမဲာ်ချံလိၤလိၤလိၤ နအိးထီၣ်နမဲာ်ချံဘၣ်န့ၣ်, ဘၣ်ဆၣ်ခီဖျိလၢမဲာ်တူၢ်တခါအံၤဘျီဘၣ်မနုၤလဲၣ်, အဝဲဟဲလီၤဘျီလီၤလၢတၢ်ကပၤအဆင်ပြေ, ဒီးပဝဲသ့ၣ်တဖၣ်ဖဲပသးစၢ်အခါန့ၣ် သရၣ်သမါသိၣ်လိတၢ် ပမ့ၢ်အဲၣ်ဒိးကတိၤတၢ် နကတိၤမးတသ့စ့ၢ်, ပှၤတနီၤပျးလၢအမဲာ်တူၢ် ပပျးဒီးပသးလၢပမဲာ်တူၢ်ဒီးအဆင်ပြေ, အဃိန့ၣ်စ့စၢ်, ကစၢ်ယွၤတ့လီၤတၢ်တခါအဆင်ပြေ, တကးဒံးဘၣ်လၢပက့ၢ်ဂီၤကျါန့ၣ်, တၢ်အပိာ်တအိၣ်နီတခါ, တဘျီန့ၣ်, နီၢ်ခိကျါအံၣ်လီၤအသး, မဲာ်ချံန့ၣ်တဲဝဲဒၣ်အကိာ်ပူၤန့ၣ် နဲန့ၣ်အိၣ်လီၤနအီၣ်တၢ်ဒီးနအုၣ်လီၤ. ယဲယဆိၣ်ယဘၣ်ကွၢ်တၢ် ဒ်သိးယကစၢ်သုတဘၣ်တဲလီၤ. အဃိသတးန့ၣ် နၤန့ၣ် အရ့တဒိၣ်ထဲသိးယၤဘၣ်. မ့ၢ်လီၤနၤဒ့အီၤနၢ်ဟူထွဲ, သုရ့တဒိၣ်ထဲသိးယၤနီတဂၤဘၣ်, သုမ့ၢ်မဲာ်ညါမ့ၢ်ဒ်လဲၣ် ယဲယမ့ၢ်တသးန့ၣ်သုသံလၢာ်လီၤ. ဖဲဘျီန့ၣ်စံးအီၤန့ၣ်တဲဒၣ်, နဲနနၢတၢ်လီၤ ဘၣ်ဆၣ်မ့မ့ၢ်လၢတၢ်တဂ့ၤန့ၣ် ယဘၣ်ကးန့ၢ်နၤတမ့ၢ် ယမံတအိၣ်တသ့ဘၣ်. ဟ့ တဂၤတဂၤညံလီၤ သးအိၣ်လီၤထဲအဝဲအရေးကြီးကိးဂၤဒဲးလီၤ. အရေးကြီးကိးဂၤဒဲးဘျီ လၢခံပှၤလၢကတိၤတၢ်တသီၣ်ဒုးအိၣ်လီၤခံပူၤတခါလီၤ. အဝဲကဘၣ်တဲဝဲဒၣ်ဒ်လဲၣ်မးအဆင်တပြေ ဒီးနသးကွၢ်လီၤနသးဂီၢ် လဲၤနကွၢ်စၢ်အကွဲးလဲၣ်တအိၣ်. တဲဒၣ်ယဲယၤဒုး ယတတဲတၢ်နီတမံၤ ဘၣ်ဆၣ်စးထီၣ်ခဲမုၢ်ဆ့ၣ်တနံၤ ယတမၤလၢၤတၢ်ဘၣ်. အီၣ်ကွၢ် အိၣ် ဘၣ်ဆၣ်မ့ၢ်တထွဲဒီးန့ၣ် ယံာ်ဒီးဘျီအကစၢ်အမဲာ်ကဖုၣ်လီၤန့ၣ်, အမဲာ်ကဖုၣ်ဒီးလီၤ ယံာ်ခံသီသၢသီတုၤတပှဲၤလီၤ ဘၣ်လဲၤက့ၤ ခံပူၤ နနာ်က့ နတအိၣ်တသ့ဘၣ်. အဃိန့ၣ် တနံၤညါအံၤပဝဲသ့ၣ်တဖၣ်, တနံၤညါအံၤကစၢ်ယွၤတ့လီၤတၢ် အရ့ဒိၣ်ကိးခါဒဲး လၢအလိၣ်ဝဲဒၣ်လၢပဝဲသ့ၣ်တဖၣ် ပပူၤန့ၣ် ကစၢ်ယွၤပာ်လီၤန့ၢ်ပှၤခဲလၢာ်ခဲဆ့န့ၣ်လီၤ. ဘၣ်ဆၣ်တနံၤညါအံၤ တၢ်လၢအတလိၣ်သ့ၣ်တဖၣ် ပဟဲပာ်အီၤလၢပဟံၣ်, ပဟဲပာ်အီၤလၢပဒၢးပူၤ, ပဟဲပာ်အီၤလၢပသးပူၤန့ၣ် တဘျီဘျီတြီကစၢ်ယွၤတၢ်ဆိၣ်ဂ့ၤလီၤ. စီၤဘံလး, ကစၢ်ယွၤမၢလီၤဝံၤလံ, လဲၤပိာ်ခံတဂ့ၤ, လဲၤဆိၣ်အၢယပှၤဂီၢ်မုၢ်တက့ၢ်, တဂ့ၤ, ထဲတဂ့ၤလီၤ. ဘၣ်ဆၣ်လၢခံတသီန့ၣ် စီၤပၤလး ပျၢ်လီၤဝဲဒၣ် ပှၤလၢအလီၢ်အလၤဒိၣ်န့ၢ်ဒံးမူကၢၢ်တဖု ဒီးကျိၣ်စ့အိၣ်အါအါကလဲာ် လၢအကဟဲကိးဝဲဒၣ်စီၤဘၤလး လၢကလဲၤဆိၣ်အၢဝဲဒၣ်ပှၤအံၣ်စရ့လးအဖိသ့ၣ်တဖၣ်လီၤ. ဖဲန့ၣ်ပကထံၣ်ဘၣ်ဒၣ်လၢ စီၤဘံလးကဘၣ်ငြီဝဲဒၣ် no, အအံၤကစၢ်ယွၤတဘၣ်အသးဘၣ်, ယတလဲၤဘၣ်. တဘျီဘျီပဝဲသ့ၣ်တဖၣ်စ့ၢ်ကီး ပကဘၣ်ငြီဝဲဒၣ်အလီၢ် ပတငြီဘၣ်ဘၣ်. လၢကစၢ်ယွၤအဂီၢ် ပဝဲသ့ၣ်တဖၣ် ပကဘၣ်ဂ့ၢ်လိာ် အအံၤအအီတသ့ဘၣ်. ဒ်န့ၣ်အသိး လၢနီၢ်ခိ တၢ်ဘၣ်ထွဲ ပကထံၣ်ဘၣ်ဝဲဒၣ် ပှၤတနီၤနီၤ လၢဘၣ်ဃးဒီးအလုၢ်ဘၣ်အသး ပှၤမ့ၢ်ကိးလၢတၢ်လီၢ်လၢတကြၢးလဲၤန့ၣ် အအံၤ ယတဘၣ်လဲၤဘၣ်. နမ့ၢ်တလဲၤယကပာ်တ့ၢ်နၤလီၤ. နမ့ၢ်ပာ်တ့ၢ်ယၤပာ်တ့ၢ်အီၤ. ပှၤလၢကအဲၣ်ယၤတဂၤန့ၣ် တမ့ၢ်ကကိးန့ၢ်ယၤလၢဆိးဘိကျါဘၣ်. အဃိန့ၣ်မၤကသရၣ်တဂၤကွဲးဒၣ်လဲၣ်, သင့်ရဲ့ချစ်သူကို လရိပ်အောက်မှာ မရှာနဲ့, နေအလင်းရောင်အောက်မှာ လက်ထပ်ယူပါ. အသ့သဘောကျ, ယကဘၣ်ရူးဒံးအလိၣ်ဒံး, သင့်ရဲ့ချစ်သူကို လအလင်းရောင်အောက်မှာ မရှာနဲ့. ပဖံလီဝဲဒၣ် သုဒီတၢ်အဲၣ်တီန့ၣ် သုမ့ၢ်ဃု သုမ့ၢ်ထံၣ်လီၤသုသးန့ၣ် အိၣ်အစှၤကတၢၢ် အကွၢ်အဝ့တပျၢ် နဖီၣ်လီၤသးကတုၤ, ဘၣ်ဆၣ်မ့မ့ၢ်လၢလါအဖီလာ်န့ၣ် မၤတဂ့ၤ တၢ်လၢတၢ်ခံးန့ၣ် မ့ၢ်တၢ်လ့ပစီတခါ အဲၣ်လီၤသုသးလၢမုၢ်အဖီလာ်လၢတၢ်ဒိးတ့ဒိးဖျီတက့ၢ်. တနံၤညါအံၤ ပမ့ၢ်ကွၢ်ဝဲဒၣ် လၢအမဲရကၤန့ၣ် သးစၢ် 40 မျးကယၤဃၣ်ဃၣ်န့ၣ် အဝဲသ့ၣ်ထီၣ်ကၠိယမၤလီၤတဲာ်အဖိဖံသားလံန့ၣ်လီၤ. အဃိတနံၤညါအံၤတၢ်သ့ၣ်တဖၣ်အံၤ မ့ၢ်တၢ်တခါလၢ တဘၣ်ကစၢ်ယွၤအသးဘၣ်. မ့ၢ်ညီညီ မ့ၢ်တအဲၣ်နၤအဃိန့ၣ် ပှၤအဂၤကအိၣ်ဂီၢ်သၢ ဘၣ်ဆၣ်ပဝဲသ့ၣ်တဖၣ် ပငြ့တကဲဘၣ်. မ့မ့ၢ်စီၤယိၤသးဒ် အဝဲဒၣ်ငြ့ဝဲဒၣ်ကကနနလီၤ. ယကစၢ် ယကမၤကမၣ်တၢ်အၢတၢ်သီဒိၣ်ဒိၣ်မုၢ်မုၢ်အံၤဒီး မၤကမၣ်ဘၣ်ကစၢ်ယွၤ, ယတမၤဘၣ်. တၢ်ဂ့ၢ်တခါန့ၣ်ယဖးဘၣ် လၢပှၤကွဲးဒၣ်တဂၤန့ၣ်တဲဒၣ် စီၤယိၤသးန့ၣ် အဝဲဒၣ်မၤကဆှီဝဲဒၣ်ဟံၣ် တၢ်အဲၤကူပတူးတၢ်ကိၢ်ဝဲ တၢ်အဲၤကူပတူးန့ၣ် တဟိးလၢတၢ်ကိၢ်လၢပာ် အဝဲသ့ၣ်အီကံနကိၢ်ဒၣ် အဖီခိၣ်မးတကးဘၣ်န့ၣ် ဝဲဒၣ်အီကံအဖျး ကူဘၣ်ဒၣ် ဟံၣ်ဖိ ပှၤမၤန့ၢ်အီကံလၢမ့ၢ်ဒၣ် ပှၤပၢဟံၣ်အီကံန့ၣ် အဝဲဒၣ်ထွါဝဲဒၣ်ဟံၣ်ဒီးလဲၤနုာ်ဝဲဒၣ်တခါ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 တုၤလၢကစၢ်မုၢ်ဟံၣ်န့ၣ် အဝဲဒၣ်ထွါဘျီန့ၣ် တဲလၢအကစၢ်မုၢ်အဒၢးပူၤန့ၣ် အိၣ်ဒီးပှၤလုၢ်ထံအကိာ်ဖိတခါ အဝဲဒၣ်တၢ်ကိၢ်သးဘျီစံၣ်လီၤဝဲဒၣ်အခီၣ်ဖိဒီးပာ်ထီၣ်ဝဲဒၣ် တၢ်ကံးညာ်ဖိလၢဖံဘၣ်ကိၢ်ခါန့ၣ် အကစၢ်မုၢ်န့ၣ် ဟဲလၢလီၢ်ခံဘျီ သံဃာ်လၢလီၢ်ခံ သံဃာ်လၢလီၢ်ခံလီၤတဲ နဘၣ်မံဒီးယၤလီၤ. အခဲအံၤမတၤမးတထံၣ်ဘၣ်. ဖဲန့ၣ်စီၤယိၤသးတဲဝဲဒၣ် ယကစၢ်န့ၣ်ထံၣ်တၢ်လၢတၢ်လီၢ်ကိးပူၤဒဲးလီၤ. ဘၣ်မနုၤလဲၣ်ဆိုနီၤပၢ် ကစၢ်မုၢ်တဂၤအံၤအဒၢးန့ၣ်တဲဘၤလးအဂီၢ် အဝဲသ့ၣ်ဘါဘၤလး ဘျီဖဲဟံးထီၣ်တၢ်ကံးညာ်တဘ့ၣ်လီၤ လဲၤအိၣ်ဃာ်ဒီးဘၤလးအမဲာ်ဒ် တထံၣ်လၢၤဘၣ် ယအိၣ်ဃာ်အမဲာ်ဝံၤလံ. တဲနနကစၢ်န့ၣ် နအိၣ်ဃာ်အမဲာ်သ့, ယဲယကစၢ်န့ၣ် နအိၣ်ဃာ်အမဲာ်တသ့ဘၣ်, ထံၣ်တၢ်ခဲလၢာ်န့ၣ်လီၤ. မုၢ်နၤခီဒီးထံၣ်တၢ် မုၢ်ဆါခီထံၣ်တၢ်, ဖဲန့ၣ်အတၢ်မၤဆူၣ်အီၤ လၢအတၢ်ကမံဖဲန့ၣ် အဝဲဒၣ်ဃ့ဝဲဒၣ် ပမ့ၢ်တဲတတီန့ၣ် အဘီဘံၣ်ဒီးအိၣ်တ့ၢ်ဒံး စီၤယိၤၡမိၣ်ကဃ့ၢ်တၢ်ဒီးတၢ်မနုၤလဲၣ်, တၢ်ဖိလၢအပာ်ဒီးအလိၤလီၤ. စီၤအဝဲဒၣ်သၢသ့ၣ်ဒ်တအိၣ်လၢၤ ဘၣ်ဆၣ်အဝဲဒၣ်ဃ့ၢ်ထူၣ်ဖျဲးသး ငြ့ဝဲဒၣ်ဘူၣ်လီၤ. တနံၤညါအံၤပဝဲသ့ၣ်တဖၣ်စ့ၢ်ကီးန့ၣ် ပဘၣ်ငြ့ဝဲဒၣ် လၢကစၢ်ယွၤအဂီၢ် မ့ၢ်တကြၢးလဲၤဘၣ်န့ၣ် လဲၤတဂ့ၤ. ပဝဲပသူၣ်စၢ်သးဘီၣ်သ့ၣ်တဖၣ် မုၢ်မဆါတနံၤဒ်ရှဲမီၢ်န့ၣ် ယဟဲက့ၤမၤတၢ်သီသီဖံခါန့ၣ် အကိးခွါယဲၢ်, မုၢ်ယဲၢ်နံၤမုၢ်ဃုညါအကိးလံ, ပကသးသကိးခွါယဲၢ်နီၤ, သီဖဲန့ၣ်ပဟးဒီးစးဘ့လီၤန့ၣ်, ကဒီးခွါယဲၢ်လီၤ. ဘၣ်ဆၣ်ဖဲပတီအူန့ၣ်တၢ်ဆါအိၣ်တခါ, တၢ်ဆါတခါအံၤ ဖိစိၤလံၤစိၤဒီးယနာ်လၢကြၢးပျဲ အန့ၣ်တၢ်မနုၤလဲၣ်, မ့မ့ၢ်လၢလွတ်လပ်ရေးကွင်းန့ၣ် ပှၤလဲၤလၢကွင်း နကိးယီၤတန့ၢ်. အဘျီယတဲ ဟဲသးဝံၣ်ကၢတၢ် ထါညါတဲသရၣ်ဧၢ ထါညါန့ၣ်မၤတလဲၤဘၣ်လဲၤလၢကွင်း, အနီၢ်ကွင်းအီၤမတၤမးတကိးဃာ်ဘၣ်န့ၣ်, ဘၣ်ဆၣ်ဘျီန့ၣ် တၢ်တဟါန့ၣ် ပကၠီခွါယီၤဝဲအိၣ်ဒၣ် ဆံဆၢဂၤလီၤ ပှၤလဲၤလၢကွင်းအါဒံးဒံး ပှၤလၢတဘၣ်အကၠိ, လွတ်လပ်ရေးကွင်းန့ၣ်. အဘျီ ဒီးနသးယံာ်ဒၣ်ဝံၤလီၤ ဟးဆှၢ ဟးဆှၢဘျီ လဲၤတုၤလၢအီၣ်ဆါဟဲက့ၤထီၣ်လၢကျဲဖိတဘိန့ၣ် တၢ်ကဆူၣ်, ယထံၣ်ပှၤသၢဂၤဟဲက့ၤ အံၤ တၢ်သၢဂၤယထံၣ်ဘူး, မ့ၢ်ဒၣ်ယပှၤသးစၢ်လီၤ. လၢယလဲၤကိးအကျါလီၤ တဟဲသးတဲသးဘၣ်လဲၤလၢကွင်းအဖှဲး တၢ်ဘၣ်လဲၤလၢကွင်းအဖှဲးန့ၣ်, ယလဲၤလၢအဝဲသ့ၣ် အလီၢ်ခံလီၤ တၢ်တၢ်ခံဧၢ မတၤမးတထံၣ်လီၤ ယနီၢ်စၢ်ဖဲလီၢ်ခံက့ၤ အဝဲသ့ၣ်ကတိၤတၢ်ယနၢ်ဟူ, အဝဲအဝဲ မုၢ်ကီၢ်ယလဲၤလၢကွင်းန့ၣ် ပယီၤစိာ်ယခံ, တီဘၣ်နလဲၤပယီၤစိာ်နခံသးခုတချုးန့ၣ်, ယဲယဆိကမိၣ်ဒံးအီၤ, ပယီၤမ့ၢ်စိာ်အခံစိာ် ခဲမုၢ်ဆ့ၣ်တနံၤဒ်ကဟဲသးဝံၣ်တၢ်လီၤ. စီၤယဲယသးခုဒ်န့ၣ် တမ့ၢ်အဝဲသ့ၣ်ပယီၤစိာ်ခံဒီးယသးခုအီၤဘၣ်. လၢခံဘျီန့ၣ် အသကိး မ့ၢ်တဲခဲမုၢ်ဆ့ၣ်နကလဲၤဒံးဧါ တဲခဲမုၢ်ဆ့ၣ်ပကလဲၤဒံး ပကလဲၤကူဘါဘံၣ်မံတီၢ်, အမလံ ယဆိကမိၣ်ကခီၣ်ညၣ်အသးတခီၣ်ညၣ်အသး တၢ်ကလဲၤကူဘါဘံၣ်မံတီၢ်. အဃိန့ၣ် တနံၤအံၤပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သး, တနံၤညါအံၤတၢ်လၢပဘၣ်ညဲလီၤ ပတညဲဘၣ်, ဘၣ်ဆၣ် တၢ်လၢပဘၣ်အၢၣ်လီၤလီၤပညဲ, ဟဲအုၣ်နသးနီၤ အလၢသရၣ်ဧၢ ယအုၣ်သးတဘူၣ်ဧါ, ဟဲဘါထုကဖၣ် သရၣ်ဧၢ ယမဲာ်မၤတပာ်ဘၣ် မၤထုကဖၣ်လိၣ်မဲာ်မၤန့ၣ်, အဃိန့ၣ် တဘျီဘျီတၢ်လၢပဘၣ်ညဲလီၤညဲ, မ့မ့ၢ်တၢ်လၢဘၣ်အၢၣ်လီၤလီၤန့ၣ်ညဲ, ဘၣ်လၢဘၣ်ညဲလီၤတညဲဘၣ်, ကဲ ပကလဲၤအိၣ်ဘံယၤ, အံၤကွၢ်ခီမးဘီကိး န့ၣ်ကမၣ်လံ. ဘၣ်ဆၣ်လံန့ၣ် တနံၤညါအံၤ ပကထံၣ်ဘၣ်ဒၣ်စီၤဘံလး အဝဲဒၣ်ကဘၣ်ညဲဝဲဒၣ် ကစၢ်ယွၤတကြိုက်ဘၣ်, ယလဲၤပိာ်သုကန့ၣ် ကစၢ်ယွၤတကြိုက်ဘၣ်, ကစၢ်ယွၤတြီယၤလီၤ. တဲဝဲဒၣ် မံတနၤနီၤ, ယကခိးစၢ်ကစၢ်ယွၤမ့ၢ်ကပြောင်းလဲအတၢ်အၢၣ်လီၤဒီး ကစၢ်ယွၤပြောင်းလဲဘူးအတၢ်အၢၣ်လီၤတဘျီဘျီဧါန့ၣ်, ကစၢ်ယွၤန့ၣ် မ့ၢ်တဲတဘျီဒီးတဘျီလီၤ, ခံဘျီတဘျီန့ၣ်အအံၤလီၤ, သၢဘျီတဘျီန့ၣ်အအံၤလီၤ, ကစၢ်ယွၤန့ၣ်တပြောင်းအတၢ်အၢၣ်လီၤနီတဘျီအံၤ, လံာ်ဧ့ၤဘြံၤအဆၢဒိၣ် 6 အဆၢဖိ 18 န့ၣ်တဲလဲၣ် ကစၢ်ယွၤန့ၣ်တမၤဆီတလဲအတၢ်အၢၣ်လီၤအီလီၤနီတဘျီလၢပှၤလၢအသန့ၤသးလၢအီၤဒီးပှၤလၢအနာ်အီၤအဂီၢ်န့ၣ် ကစၢ်ယွၤတဆီတလဲအတၢ်အၢၣ်လီၤနီတဘျီဘၣ်. ခိးကွၢ်တနၤညါအံၤမး, မ့ၢ်ကပြောင်းဝဲဒံးဧါ, ကစၢ်ယွၤတပြောင်းဘၣ် အါနာ်ဝဲမး, ပှၤကျါအလီၢ်လီၢ်ဖးဒိၣ်, နမံညဲအီၤတဂ့ၤဘၣ်လဲၣ်. ဒီးဝဲဒၣ်တဲမံအီၤဖံတနၤ, ခဲမုၢ်ဆ့ၣ်တနံၤကစၢ်ယွၤ, တၢ်လၢနလဲၤကိးမံအီၤလၢနဟံၣ်တဲဂၤဒံးတၢ်, နတၢ်ပာ်သးဖျါလီၤန့ၣ် ကစၢ်ယွၤသ့ၣ်ညါအီၤ ပှၤတဂၤအံၤတတဲာ်ဘၣ်, လၢယဖီခိၣ်န့ၣ်တတဲာ်ဘၣ်, ညဲဝဲတဘူၣ်ဘၣ်. အအံၤမ့ၢ်တၢ်တခါ လၢပမၤလိန့ၣ်လီၤ. အဃိတဘၣ်ပၢနုာ်ခူသူၣ် တၢ်တြီတၢ်လၢကစၢ်ယွၤအဟံၣ်တဂ့ၤ. လၢခံဘျီန့ၣ် ဂီၤခီန့ၣ်ကစၢ်တဲအီၤကဲ, နမ့ၢ်မိၣ်လဲၤသးဒ်နလဲၤသ့, ဘၣ်ဆၣ် နဘၣ်တဲဒၣ်တၢ်မနုၤလဲၣ်, တၢ်ကတိၤလၢယဒုးကတိၤနၤန့ၣ်လီၤ. တနံၤညါအံၤဆိကမိၣ်က့ၤ တၢ်ကတိၤလၢပကတိၤလၢမ့ၢ်အဂီၢ် တၢ်လၢကစၢ်ယွၤဒုးကတိၤပှၤ, တဘျီဘျီပကတိၤတၢ်, တနီၤနီၤတမ့ၢ်လၢကတိၤတၢ်ယၤနီၤမးပာ်ဒီးတၢ်ဆိၣ်ဒံး. အဃိန့ၣ် တနံၤညါအံၤ ပက့ၤကွၢ်ဝဲဒၣ် ဖဲလဲၣ်ဒီးယွၤအသးထီၣ်က့ၤအီၤလီၤ. တၢ်ကစၢ်ယွၤတဲအီၤဝံၤလံန့ၣ်, ဘၣ်ဆၣ်အဝဲဒၣ်လဲၤဝဲဒၣ်လီၤ. ဖဲအံၤပကထံၣ်ဘၣ်ဝဲဒၣ်, အဝဲဒၣ်လဲၤဝဲဒၣ်, ဒီးပှၤဂၤလဲၤတဘၣ်တၢ်နီတမံၤဘၣ်. ဖဲ 22 န့ၣ် ကဲပသးဖးကွၢ်, လွံၢ်မိၤၡ့ 22 အဆၢဖိ 22, ညီလီၤမး, 22, 22, တဲဒၣ်ဒ်လဲၣ်, မ့ၢ်အလဲၤတၢ်သသးဒီး, ယွၤအသးထီၣ်ကဲထီၣ်ဝဲလီၤ. ဒီးယွၤအကလူးတဂၤဆၢထၢၣ်လၢကျဲပူၤ, လၢအဒုၣ်ဒါလီၢ်လီၤ. ဒီးအဝဲဒၣ်ဒီးအကသ့ၣ်ယီၤ, ဒီးအခ့အပှၤခံဂၤအိၣ်ဒီးအီၤလီၤ. ကသ့ၣ်ယီၤဒၣ်ထံၣ်တၢ်ဧဲ, ယွၤအကလူးတဂၤစိာ်ဃာ်ဒီးနးတဘ့ၣ်ဒီးခိးလဲၤစ့ၢ်, လဲၤဒ်ယကလီနၤလီၤ. ဘၣ်ဆၣ်ကသ့ၣ်ယီၤန့ၣ် သးဆးနၤ, တလဲၤဘၣ်. ထံၣ်ဝဲဒၣ်ကလူးဒီးတလဲၤဘၣ်. အဝဲဒၣ်တီၢ်လီၤ, လဲၤမး တလဲၤဘၣ်. ကသ့ၣ်န့ၣ်က့ၤတရံးသးလၢဒီးကျဲတဘိ တီၢ်ဃီဒီးကသ့ၣ်လီၤ. ဖဲန့ၣ်ကသ့ၣ်န့ၣ် အဝဲဒၣ်ချံးလီၤဝဲဒၣ်, ဒီးအဝဲအခီၣ်န့ၣ် ဘၣ်ဒိဘၣ်ထံးဝဲဒၣ်အဃိန့ၣ် မ့ၢ်ဒၣ်ကတိၤထီၣ်တၢ်, ဖဲန့ၣ်ပကထံၣ်ဘၣ်ဝဲဒၣ် ကသ့ၣ်ကတိၤတၢ်လၢလံာ်စီဆှံပူၤဖဲန့ၣ်လီၤ. ကဲ, ပကထံၣ်ဘၣ်ဝဲဒၣ် လၢဖဲကသ့ၣ်ယီၤကတိၤတၢ်တၢ်န့ၣ်လီၤ. ကဲ, ဖဲပကကွၢ်ဒၣ်ဖဲ 26 န့ၣ်, ယွၤအကလူးလဲၤတၢ်ဒုး, ဒီးဆၢထၢၣ်လၢကဆူး, ဖဲန့ၣ်ကျဲ, ဖဲန့ၣ်ကသ့ၣ်, အန့ၣ်ကသ့ၣ်တရံးဝဲဒၣ်လၢကျဲအဂၤတဘိနာ်က့ ကလူးလဲၤခီကဒီးလီၤ. ကသ့ၣ်တဒုသးဆးမနုၤယၤ မ့ၢ်လိၤမးဖိလီၤ. ထံၣ်ဝဲဒၣ်အကစၢ်ကလူးခီကဒီး အဝဲတရံးဝဲဒၣ်လၢကျဲအဂၤတဘိ, ဘၣ်ဆၣ်ဖဲန့ၣ်စ့ၢ်ကီး ယွၤအကလူးခီဝဲဒၣ်န့ၣ်လီၤ. ဖဲန့ၣ်စီၤဘံလးန့ၣ် ကသ့ၣ်တဒုသဃံးအခီၣ်ဒီး အဝဲဒၣ် အခီၣ်ဆါဝဲဒၣ်န့ၣ်လီၤ. ဖဲန့ၣ်စီၤဘံလးစံးဘၣ်ကသ့ၣ်ယီၤန့ၣ်, မ့ၢ်လၢနမၤယၤတရီတပါအဂ့ၢ်လီၤ. မ်နးတဘ့ၣ်အိၣ်လၢယစုပူၤတက့ၢ်. အဂ့ၢ်ဒ်အံၤ, ခဲကနံၣ်အံၤ ယမၤသံနၤအံၤ ယသးအိၣ်လီၤ. အဝဲဒၣ် သိက္ခာကျမး ပှၤနံၤဘၣ်, ဟ့ၣ် နကွၢ်စီၤဘံလးအကသ့ၣ်ဒုးလဲၤတၢ်တန့ၢ်ဘၣ်. လၢန့ၣ်အကစၢ် နမၤဒ်တဲမး ပခီနၤမး သုးခိၣ်သ့ၣ်တဖၣ်တဲ. ဖဲန့ၣ်အဝဲဒၣ်မဲာ်ဆှးမဲာ်ကိၢ်မဲာ်ဂီၤလၢတၢ်ဂ့ၢ်တခါအံၤန့ၣ်လီၤ. ဖဲန့ၣ်တၢ်ကမၤသံကသ့ၣ်လီၤ. 31 ကဖးကွၢ်ယွၤ ဒီးယွၤအိးထီၣ်စီၤဘံလးအမဲာ်, ဒီးထံၣ်ဘၣ်ယွၤအကလူးအိၣ်ဆၢထၢၣ်လၢကျဲပူၤ, ဒီးအနးအိၣ်ဘှီၣ်ထီၣ်အသးလၢအစုပူၤ, ဒီးဆူလီၤအခိၣ်, ဒီးထိၣ်လီၤပှီၤအသးလီၤ. ပကထံၣ်ဘၣ်ဒၣ်လၢ ကသ့ၣ်တဒု ဖဲပမ့ၢ်ကွၢ်ဒၣ်ဖဲ 30 ဖဲန့ၣ် တဲဝဲဒၣ်ဒ်လဲၣ်, ဘၣ်မနုၤအဃိနဘၣ်တီၢ်ယၤထဲလဲၣ်. ဖဲန့ၣ် တဲဝဲဒၣ် မ်နးတဘ့ၣ်အိၣ်ညါယစုပူၤ ယကမၤသံနၤလီၤ. ကသ့ၣ်တဲ ယမၤဘှံးသးဒ်တဘျီဘျီ, ဖဲန့ၣ်ကစၢ်ယွၤအိးထီၣ်အမဲာ်ဘျီန့ၣ်, အဃိတနံၤအံၤပဝဲသ့ၣ်တဖၣ်လိၣ်ကစၢ်ယွၤအိးထီၣ်ပမဲာ်နၤဧၢ. နဒီမျၢၢ်မးနတထံၣ်တၢ်ဂ့ၤအိၣ်ပီ, ကစၢ်ယွၤမ့ၢ်အိးထီၣ်န့ၢ်နၤဒ် တနံၤညါအံၤ နကမ့ၢ်ပှၤလၢအထံၣ်ကစၢ်ယွၤမၤတၢ်တိာ်လီၤ. ဖဲန့ၣ်အဝဲဒၣ်လဲၤ, ဒီးပမ့ၢ်တဲလၢအဖုၣ်န့ၣ် အဝဲဒၣ်လဲၤ ဒီးမၤတၢ်လုၢ်, ဒီးအဝဲဒၣ်လဲၤလၢ ပှၤသ့ၣ်တဖၣ်အံၤမၢအီၤလၢကလဲၤဆိၣ်အၢတၢ်လီၤ. ဘၣ်ဆၣ်သၢဘျီလၢာ်န့ၣ် အဝဲအတၢ်ကတိၤလၢအထးခိၣ်န့ၣ် ဟဲထီၣ်ဒၣ်တၢ်ဆိၣ်ဂ့ၤန့ၣ်လီၤ. အဃိစီၤဘံလး ပမ့ၢ်ကွၢ်ဖဲ ယိၤၡူအစိၤန့ၣ် တၢ်မၤသံကွံာ်အီၤခီဖျိလၢသးကွံတၢ်အဃိန့ၣ်လီၤ. သးကွံဝဲဒၣ် ဟီၣ်ခိၣ်တၢ်သးကွံအဃိန့ၣ်လီၤ. အအံၤမ့ၢ်ဝဲဒၣ် တၢ်လၢပဘၣ်ထုးထီၣ်အီၤ, တုၤပတထုးထီၣ်အီၤန့ၣ် မ့ၢ်တၢ်တခါလၢ အဝဲဒၣ်အတၢ်စံၣ်စိၤတဂ့ၤဝဲဒၣ်ဘၣ်န့ၣ်လီၤ. အဃိန့ၣ် တၢ်လၢအိၣ်လၢပပူၤလၢတၢ်လၢပဘၣ်ထုးထီၣ်လၢကကဲထီၣ်ဝဲဒၣ် တၢ်ကိၢ်တၢ်ဂီၤလၢပဂီၢ် တၢ်ဆူးတၢ်ဆါလၢပဂီၢ် တၢ်ကီတၢ်ခဲလၢပဂီၢ်သ့ၣ်တဖၣ်န့ၣ် တနံၤအံၤထုးကွံာ် ဒီးပၢနုာ်က့ၤ ကစၢ်ယွၤလၢကမၤတၢ် တၢ်ဆိၣ်ဂ့ၤအါအါဂီၢ်ဂီၢ် လၢပဝဲသ့ၣ်တဖၣ်ပဂီၢ်န့ၣ် ကစၢ်ယွၤကပာ်တ့ၢ်ဝဲဒၣ်န့ၣ်လီၤ. ခံခါတခါလၢတနံၤအံၤန့ၣ် ပအဲၣ်ဒိးဒုးသ့ၣ်နီၣ်ထီၣ်က့ၤ တၢ်ကွၢ်ဆၢၣ်မဲာ် တၢ်လ့ပစီန့ၣ် မုၢ်ကပတဲ ဟ့ၣ်အခွဲးတဂ့ၤ, ဟ့ၣ်အခွဲးတဂ့ၤ ထုးထီၣ်ကွံာ်အီၤ, ထုးထီၣ်ကွံာ်အီၤ, နထုးထီၣ်ကွံာ်အီၤ တနီၤဒ်တမ့ၢ်ကလၢာ်ဘၣ်. နထုးထီၣ်မ့ၢ်တန့ၣ် ပာ်တ့ၢ်ကွံာ်နၤဧၢ. အအံၤအရေးကြီး, တၢ်အဲၣ်တီမးပပာ်တ့ၢ်လီၤပသးကဲဒ်န့ၣ်. တနံၤညါအံၤ တၢ်ဂ့ၢ်တနီၤပာ်တ့ၢ်, ဘၣ်မနုၤလဲၣ် တၢ်ဂ့ၢ်တနီၤနီၤ နတပာ်တ့ၢ်အီၤတသ့ဘၣ်. ကီဒုကီလၢနတူၢ်ဘၣ်, သးပ့ၤနီၣ်တသ့ဘၣ်, ဘၣ်ဆၣ် neglect ပာ်တ့ၢ်ကွံာ်အီၤ လ့ၣ်လျူရှုကွံာ်အီၤ. ပှၤအမံၤဝဲဒၣ်လၢ Mary Johnson, အဝဲဒၣ်အဖိခွါဖိ 18 နံၣ် လဲၤအီၣ်ဝဲဒၣ် party, ဒီးပကထံၣ်ဘၣ်ဒၣ်လၢ အ့ၣ်လိာ်သးဒီး အဖိခွါန့ၣ်အ့ၣ်လိာ်သးဒီး Ocean Spray န့ၣ်, အသးအိၣ် 16 နံၣ်လီၤ. ဒီး Ocean Spray န့ၣ် အဝဲဒၣ်ဟံးထီၣ်ဒၣ်ကျိဒီးခးသံဝဲဒၣ် မုၢ်ကပှၤမံၤဝဲဒၣ် လၢ Mary Johnson အဖိခွါန့ၣ်လီၤ. မိၢ်တဂၤအဖိခွါအိၣ်ထဲတဂၤလီၤ အပၢ်တအိၣ်ဘၣ်. အဲၣ်ဝဲအဖိခွါမးအဲၣ်ကနီၣ် ဘၣ်ဆၣ် နၢ်ဟူဝဲဒၣ်အဖိခွါ Ocean Spray ခးသံဝံၤန့ၣ် အဝဲဒၣ်သးဒိၣ်ဝဲတုၤဒၣ်လဲာ် သးဒိၣ်ဝဲတုၤလၢအိၣ်တသ့ဆိတသ့ အဲၣ်ဒိးကၠီသံဝံၤ Ocean Spray န့ၣ်လီၤ. ဖဲန့ၣ်ဘျီန့ၣ် လၢပၢၢ်န့ၣ်လၢဃိာ်ပူၤ အနံၣ် 10 ဘျီန့ၣ် အဝဲဒၣ် အနံၣ် 10 ပှဲၤထီၣ်ဘျီန့ၣ် အဝဲဒၣ် တၢ်တခါအံၤ ယတကြၢးမၤယသးဒံးဘၣ်. အဆၢကတီၢ်ဘၣ်လၢယကဘၣ်ပာ်တ့ၢ်ကွံာ်လံ ယဖိခွါတမံၤမးကမူထီၣ်လၢာ်န့ၣ် အဃိယမၤကီမၤခဲပှၤအဖိစ့ၢ်ကီး ပှၤကတူၢ်ဘၣ်တၢ်ကီခဲဒ်သိးယၤလီၤ. အဂ့ၢ်ဒ်လဲၣ် အဝဲလဲၤဖးဘၣ်ဒၣ်မိၢ်ခံဂၤအဂ့ၢ်, တဲဝဲဒၣ်လၢမူခိၣ်န့ၣ် နီၢ်မၤရံဒီးပိာ်မုၣ်တဂၤန့ၣ် က့ၤထီၣ် ဒီးသံကွၢ်လီၤအသး ဟဲ, နဲနမ့ၢ်မတၤလဲၣ်. ယဲယမံၤမၤရံမး, ယ့ၣ်ၡူးအမိၢ်မး, အီ မ့ၢ်ဧါ. ဖဲန့ၣ်ဘျီန့ၣ် အဝဲသ့ၣ်တဲဝဲဒၣ် အံၤ ယဖိခွါမး, မ့ၢ်ပှၤတဂၤလၢ ဟီၣ်ခိၣ်ဖိဂီၢ်လုၢ်ထီၣ်အသးလီၤ. နဲနၤအီၤ, ယဲဒၣ်န့ၣ် စီၤယူဒၤအံၣ်စကၤရံအမိၢ်မး, ယဲယဖိခွါတဂၤမး, ယဘါထုကဖၣ်လၢအဂီၢ်ထဲလဲၣ်ဘၣ်ဆၣ် ဆါလီၤကစၢ်ခရံာ် ဟဲန့ၣ်မိၢ်ခံဂၤန့ၣ် လၢတၢ်သူၣ်အိၣ်သးအိၣ်တလိၣ်ဘၣ် ပမၤတ့ၢ်အဂ့ၤကတၢၢ်လီၤ. ဖီၣ်ဟုလီၤအသးဒီး အဝဲသ့ၣ်တဖၣ် အိၣ်ဒီးတၢ်သးတဖျၢၣ်လၢမူခိၣ် အဝဲသ့ၣ်နီၣ်ဝဲဒၣ်ဖးဘၣ်တၢ်ဂ့ၢ်တခါအံၤဘျီန့ၣ် အါ, ယသးကံၢ်တၢ်အါတလၢလံ, အိၣ်ယအနံၣ် 10 လံ, ယကြၢးပာ်ကတီၢ်လံ. ဖဲန့ၣ်လဲၤဝဲဒၣ်လၢဃိာ်ဒိၣ် ဘၣ်ဆၣ်ဃိာ်အီၤန့ၣ် ဖိသၣ်ဘၣ်လီၤဃိာ် 17 နံၣ်န့ၣ်, ဒီးအဝဲဒၣ်မံသ့ဒုမၤထူၣ်ဖျဲးထီၣ်က့ၤအီၤစိၤစိၤ, ဒီး 16 နံၣ်ဘျဲၣ်ဘျဲၣ်ဖိဒီး Ocean Spray န့ၣ် အဝဲဒၣ်လဲၤထီၣ်ကးဝဲဒၣ် စးထီၣ်မုၢ်တနံၤဆူညါန့ၣ် ပှၤအံၤပျၢ်တၢ်ကမၣ်န့ၣ်လံ အဃိသတးထံၣ်ထီၣ်ပှဲၤအီၤ. အိၣ်ဆူၣ်အိၣ်ချ့လၢအိၣ်လၢဃိာ်ပူၤ 17 နံၣ်, 17 နံၣ်ဘျီဒၣ် အဟံၣ်ဒိၣ်ဃီဒိၣ်န့ၣ် ကဘၣ်လဲၤပျဲလဲၤတဘၣ်လၢၤ ဖဲန့ၣ်ဘျီ တဟဲက့ၤအိၣ်စ့ဒီးယၤ ဖိခွါ ဒီးအဝဲသ့ၣ်အိၣ်က့ၤဝဲဒၣ်ဒ်သိးသိး ပာ်က့ၤဝဲဒၣ်အိၣ်ဆူၣ်အိၣ်ချ့ဒ်သိး ပှၤတဂၤအံၤတမ့ၢ်လၢဒ်သိးမဲာ်ညါတၢ်မနုၤလဲၣ်, ပှၤခးသံအဖိလၢ ထံၣ်က့ၤဒ်မ့ၢ်ဒၣ်အဖိခွါတဂၤလၢက့ၤအဝဲသ့ၣ်တဖၣ်လဲၤသကိးတၢ်, ပှၤလၢအလိၣ်တၢ်မၤစၢၤန့ၣ် မၤစၢၤဝဲဒၣ် စးထီၣ်ဖဲန့ၣ်န့ၣ် အဝဲသ့ၣ်တဖၣ် တနံၤန့ၣ် အဝဲဒၣ်ထံၣ်ဝဲဒၣ် စးထီၣ်ဖဲအဝဲဒၣ်ပျၢ်ဝဲဒၣ် ဖိခွါတဂၤအံၤ ခးသံဝဲဒၣ်အဝဲအဖိခွါအတၢ်ကမၣ်န့ၣ် အဝဲအိၣ်မူန့ၣ်ထံၣ်ဝဲလၢဖှံဒီတဂၤန့ၣ်, ဒီးထံၣ်ဝဲဒၣ်လၢကစၢ်ယွၤန့ၣ် သးခု လၢအဝဲဒၣ်မ့ၢ်ပှၤလၢအထူၣ်ဖျဲးထီၣ်လၢတၢ်စၢဃာ်လံ. အဃိတနံၤအံၤပဝဲသ့ၣ်တဖၣ် တၢ်ဂ့ၢ်တနီၤနီၤဒုး နသးပ့ၤနီၣ်တန့ၢ်ဘၣ်ကွၢ်, ဘၣ်ဆၣ်ပာ်တ့ၢ်ကွံာ်အီၤ, ပာ်တ့ၢ်ကွံာ်အီၤ, နမ့ၢ်ပာ်တ့ၢ်ကွံာ်အီၤ ဒ်တနံၤညါအံၤ ဒ်သိးတနံၤညါအံၤ Mary Johnson အဝဲဒၣ်ပာ်တ့ၢ်ကွံာ်ဝဲဒၣ် တၢ်ဂ့ၢ်သ့ၣ်တဖၣ်လၢသးပ့ၤနီၣ်တသ့ဒီး အဆၢကတီၢ်ဘၣ်ဒီးဆီသနဲအသးဒီး အဝဲဒၣ်ထူၣ်ဖျဲးထီၣ်လီၤ. အဃိတနံၤညါအံၤစ့ၢ်ကီး မုၣ်ကီၤလံၢ်အဝဲဒၣ်နုာ်လၢပပူၤကျ့အမျိုးမျိုးလီၤ. တၢ်ဂ့ၢ်တနီၤနီၤန့ၣ် ထံၣ်ပှၤတုၤဒၣ်လဲာ်ပသးပ့ၤနီၣ်တသ့ ဘၣ်ဆၣ် ပာ်တ့ၢ်အီၤ နပာ်တ့ၢ်သ့ကစီဒီန့ၣ်လီၤ. နမ့ၢ်ပာ်တ့ၢ်အီၤ အမ့ၢ်တၢ်ထူၣ်ဖျဲးတခါန့ၣ်လီၤ. သၢခါတခါ တၢ်အိၣ်လၢနပူၤအံၤန့ၣ် တဆ့လီၤကွံာ်အီၤန့ၣ်တက့ၢ်. မုၢ်ကတၢၢ်တခါန့ၣ် ထုးထီၣ်ကွံာ်, နထုးထီၣ်မး မ့ၢ်တပာ်န့ၣ် ပာ်တ့ၢ်ကွံာ်, ပာ်တ့ၢ်ကွံာ်မး မ့ၢ်တန့ၢ်ခးကွံာ်အီၤ, အအံၤဒုးဖျုးလီၤ. မ့ၢ်တဖျုးဒီးအိၣ်ဒီးနကဖျုးလီၤ. အဃိန့ၣ် ဖဲပကကွၢ်ဖဲမၤတၢ်အဆၢဒိၣ် 28, ပကွၢ်ဖဲမၤတၢ်အဆၢဒိၣ် 28 န့ၣ် ပကထံၣ်ဘၣ်ဝဲဒၣ် စီၤပီလူး အဝဲဒၣ် ဖဲအဝဲလဲၤတုၤလၢ မ့လ့တ့ကီၢ်န့ၣ် ပကထံၣ်ဘၣ်ဝဲဒၣ်လၢ တၢ်မၤအသးဒီးပှၤတခါလၢအဝဲဒၣ် ဒုးနဲၣ်ပှၤလၢတၢ်အဂ့ၤန့ၣ်လီၤ. ကဲ ပကဖးကွၢ်, ဖဲန့ၣ်ပကထံၣ်လီၤ ပကထံၣ်ဝဲဒၣ် ကဲ 28 မၤတၢ် 28 အဆၢဖိ 1 တုၤလၢ 6 ပဖးကွၢ်တဲလဲၣ်, ဒီးတုၤ ပပူၤဖျဲးဝံၤဒီး ပသ့ၣ်ညါလၢ ပှၤကိးဖိ ပှၤကိးကီၢ်တဖျၢၣ်လၢအမ့ၢ် မ့လ့တ့လီၤ. ဒီးပှၤအမံၤတဖၣ်မၤဂ့ၤပှၤတဆံးတစှၤဘၣ်. အဂ့ၢ်ဒ်အံၤ, ဆိးကဲၤမ့ၣ်အူ, ဒီးတူၢ်လိာ်ပှၤခဲလၢာ် လၢတၢ်ဟဲစူၢ်ဘၣ်ပှၤအဃိ, ဒီးတၢ်ဂိၢ်အဃိလီၤ. ဒီးစီၤပီလူးထၢဖှိၣ်သ့ၣ်မုၢ်အဒ့ကဒိၣ်, ဒီးပာ်ထီၣ်ဝဲလၢမ့ၣ်အူအဖီခိၣ်ဒီး, ဂုၢ်ပှ့ၤတဘိဟဲထီၣ်လၢတၢ်ကိၢ်ကျါဒီးဘံအစုလီၤ. ဒီးတုၤပှၤအမံၤတဖၣ်ထံၣ် တၢ်အဒူတဘိအိၣ်လီၤစဲၤလၢအစုလိၤဒီး စံးလိာ်သး, ပှၤတဂၤအံၤမ့ၢ်မးပှၤမၤသံပှၤကညီလီၤ. ပူၤဖျဲးဒီးပီၣ်လဲၣ်နာ်သက့ဒီး, တၢ်တီန့ၣ်တဒုးမူဘၣ်အီၤဘၣ်. ဘၣ်ဆၣ်ဒီးတဆ့လီၤကွံာ်တၢ်အဒူဆူမ့ၣ်အူပူၤ, ဒီးတဘၣ်ဘၣ်တၢ်နီတမံၤဘၣ်. တနံၤညါအံၤ ပမၤအံၤတခါန့ၣ်သ့သၢ စီၤတနံၤညါအံၤတၢ်လၢ ပကိးဝဲဒၣ်လၢ တနံၤညါအံၤတၢ်လၢအအိၣ်ကျၢၤတံၢ်သးလၢပပူၤသ့ၣ်တဖၣ်, တနီၤနီၤပဘၣ်တဆ့လီၤကွံာ်အီၤလီၤ. ဒ်သိးနဟးလၢဖၣ်ဆါကျါ နမ့ၢ်လဲၤတုၤလၢဟံၣ်ဒၣ်လဲာ်, နဘၣ်ခးဝဲဒၣ်ဒ်မၤလီၤဝဲဒၣ်အသိး တၢ်ဂ့ၢ်တနီၤနီၤ နမၤခါကၠၢကၠၢ မၤလီၤကွံာ်န့ၣ်လီၤ. အဃိမုၣ်ကီၤလံၢ် ဟဲလံာ်ပစီကစၢ်ခရံာ်န့ၣ် တၢတခါန့ၣ် ကစၢ်ခရံာ်တဲ ပှၤကညီတမူထဲလၢကိၣ်ဘၣ်. လဲၤသိၣ်လိတၢ်သိၣ်လိလၢတဘျီန့ၣ် သူၣ်ကၢ်သးစၢ်သ့ၣ်တဖၣ် ပှၤကညီတမူထဲလၢကိၣ်ဘၣ် မူလၢမလဲၣ်, တဲမူလၢမ့ၤ, ဒီးမ့ၢ်မးန့ၣ် တမူလၢကိၣ်ဘၣ် မူလၢမ့ၤ. အဃိန့ၣ် ခံခါတခါ ဖဲမုၣ်ကီၤလံၢ်လ့ပစီန့ၣ်တဲလဲၣ်, နဘၣ်ဘူၣ်ထီၣ်ဘါထီၣ်ယွၤနကစၢ်ထဲတဂၤန့ၣ်လီၤ. ဒီးနဘၣ်မၤတၢ်လီၤ. သၢခါတခါမုၣ်ကီၤလံၢ်လ့ပစီ ဟးထီၣ်ကွံာ်, ဟးထီၣ်ကွံာ်, အချင်းစာတန် ငါ့နောက်သို့ ဆုတ်လော့. ဟးထီၣ်ကွံာ် လၢယအိၣ်ဖဲန့ၣ်တက့ၢ်. ယမ့ၢ်အိၣ်န့ၣ် နတဘၣ်အိၣ်ဘၣ်. နမ့ၢ်အိၣ်န့ၣ် ယတအိၣ်ဘၣ်. အအံၤမ့ၢ်တၢ်တခါ လၢတနံၤအံၤကစၢ်ခရံာ်သိၣ်လိပှၤန့ၣ်လီၤ. အဃိန့ၣ် မုၣ်ကီၤလံၢ် ဟဲလ့ပစီကစၢ်ခရံာ်န့ၣ် ကစၢ်ခရံာ်မ့ၢ်မၤသ့န့ၣ် ဘၣ်ဆၣ်ကစၢ်ခရံာ်အဲၣ်ဒိးပာ်ဖျါန့ၣ် ယတဒိကနၣ်နကလုၢ်ဘၣ်, ယဒိကနၣ်ဒၣ်ပၢ်ကလုၢ်န့ၣ်လီၤ. အဃိန့ၣ် ပထံၣ်ဘၣ်ဒၣ်ဖဲအံၤ စီၤပီလူး အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးအူရံစုဒိၣ် ကဘီဟးဂီၤ, ပှၤထူၣ်ဖျဲးဝဲဒၣ်ဒ်အဝဲတဲဝဲအသိးလီၤ. ဒီးမ့ၢ်ကွၢ်လၢတၢ်လဲၤတဘျီအံၤန့ၣ် 14 သီညါန့ၣ် ကလံၤမုၢ်လပီဒိၣ်ဒၣ် နတထံၣ်မုၢ်ထံၣ်လါ ဖဲန့ၣ်ပကထံၣ်ဘၣ်ဒၣ် စီၤပီလူးတီခိၣ်မဲတဆံးလိၤလီၤ. ဘၣ်ဆၣ်လဲၤတုၤလၢကီၢ်တဖျၢၣ်အပူၤမၤဆိကမိၣ်ပှၤ, ပှၤဂၤအဂုၢ်တဟဲထီၣ်လၢအစုပူၤနီတဂၤ, စီၤပီလူးမၤလီၤလီၤဆီဆီ, ကစၢ်ယွၤမၤတၢ်နနၢ်တပၢၢ်ဘၣ်. အဃိန့ၣ်တဘျီဘျီန့ၣ် ပဝဲသ့ၣ်တဖၣ်ပနၢ်တပၢၢ်ဘၣ်. တၢ်ကီတၢ်ခဲတခါအံၤ ကစၢ်ယွၤဟဲရ့ဝဲဒၣ်လၢစီၤပီလူးလၢအတီခိၣ်ရိၣ်မဲဒံးဝဲဒၣ်ပှၤဂီၢ်မုၢ်တဆံးလိၤ. အဂ့ၢ်န့ၣ် ဖဲအဝဲသ့ၣ်လဲၤတုၤလၢကီၢ်တဖျၢၣ်တသ့ၣ်ညါမတၤမး မတၤမးလၢတသ့ၣ်ညါ စီၤပီပာ်ဒ်သိးမ့ၢ်ပှၤဘၣ်ကီဘၣ်ခဲလီၤ. ယသ့ၣ်နီၣ်ဒ် မဲာ်ညါပှၤလဲၤဝံဝဲဒၣ်ဆီ, ပှၤဟဲက့ၤလီၤတနီၤနီၤန့ၣ် အ Barbie န့ၣ် နကွၢ်ညၣ်ပြဲ, မ့ၢ်ခးထီၣ်တမၤနကွၢ်မၤတဘူၣ်, ဖဲန့ၣ်န့ၣ် ပှၤဘၣ်လဲၤပှ့ၤန့ၢ်အီၤ Barbie ဘၣ်ဒီးမ့ၢ်အီၣ်ပသ့နၤမ့ၢ်န့ၣ်, ဘူးလၢကဆူၣ်သံလီၤ. စီၤအဝဲသ့ၣ်လဲၤဝံဆီပာ်ယံာ်ဘျီက့ၤဘျီန့ၣ် အနခးမွ့တလီၤန့ၣ် ဝဲပှၤက့နကွၢ်ဟိၣ်ဒီးတဆဲးနီၤ, ပလူၤပနခးမွ့ဝဲဒၣ်ဝဲ, နတလူၤဘၣ်နခးမွ့သၢသီလွံၢ်သီန့ၣ် အိၣ်ကၠိတအိၣ်ကဲတဲ အဝဲသ့ၣ်အနခးမွ့တလီၤမး ဂီၤတနီၤ, ဂီၤတနီၤသူတနီၤ, ဒီးအခိၣ်သူတလီၤမး အနၢ်အိၣ်ထဲအဃံၣ်, အနၢ်အိၣ်ထဲ အခီၣ်ဖးလၢအိၣ်ထဲအဃံၣ် နကွၢ်မး အီကံတလီၤမး, နလဲၤလၢအကပၤန့ၣ် နဆဲးထူသံလၢအနၢဆိခါ, အဝဲသ့ၣ်အနၢကိးမုၢ်နံၤဘျီ အတၢ်ဆံးသးန့ၣ် တဂၤတဂၤန့ၣ် နကွၢ်ထူပသ့အဃံၣ်ခါန့ၣ် အထံတခါန့ၣ် လီၤပသ့ကဲညါ, နီၢ်ဝါထူသပၢၤထံန့ၣ် တၢ်လဲၤလူၤအကၠီသၢလါန့ၣ်, ဟဲက့ၤလီၤဘျီန့ၣ် ဟဲက့ၤဃုတၢ်အိၣ်ဖှိၣ်သရၣ်ယိာ်လဲၣ်, ဟဲက့ၤအိၣ်လၢယသ့ၣ်နီၣ်ဒ် အခိၣ်သးဃံတလါန့ၣ် အိၣ်ပသ့ၣ်, တၢ်နတခွံပသ့ၣ်နခိၣ်ဖဲန့ၣ် သၢလါနစ့စါကွၢ်ဒီး ထီပသ့ၣ်နခးမွ့လၢန့ၣ် ထီၣ်လၢမူခိၣ်နီၤလီၤလၢအခိၣ်လီၤ, အမဲာ်တလးဘီပသ့ၣ် နထူနမဲသၢလါစ့စါကွၢ် စ့စါကွၢ်, ယက့ၤကွၢ်က့ၤ, နးတလါအထဲအဃံၣ်ဒီးအီကံခါန့ၣ် မ့ၢ်အယၤမနုၤလဲၣ်ဒီး ယကွဲခါဒီး ယကွၢ်ဂၤလီၤမံသဝ့ယၤခဲလၢာ်, အ Barbie ယမံၤအီၤဒ် တၢ် Barbie လါလါဖိ, တၢ် Barbie အလါဖိအိၣ် မဲာ်ညါဝဲကူ Barbie လၢပထူဘီလၢ်ဆါယၤ Barbie လၢန့ၣ်မးလဲၣ်, အန့ၣ်န့ၣ် နတထံၣ်အီၤယံာ်ဘျီဒီး န Barbie တခါဒီး မၤတလီၤဆီသ့ၣ်ကူလၢ်န့ၣ်, စီၤအစံးတပျ့ၤဝံၤ ယကွၢ် အီၣ်သ့ၣ်မၤတအီၣ်သ့ၣ်မ့ၢ်န့ၣ် ဂၤမၤတသ့လၢၤဆူအီၤ, အီၣ်မၤသ့မ့ၢ်န့ၣ် တၢ်အံၤ ယဆိကမိၣ်စီၤပီလူးလၢ်လဲၣ်, နတအီၣ်ဘၣ်တၢ်အီၣ်ယံာ်ဒ် အဝဲသ့ၣ်ပှၤတူၢ်လိာ်အီၤဒီးကအီၣ်လီၤ. ဘၣ်ဆၣ်စီၤပီလူးမ့ၢ်ပှၤအသးဆး ပှၤအခုၣ်န့ၣ်, အဝဲဒၣ်ကွၢ်ဒၣ်မ့ၣ်အူပူၤတခါအံၤန့ၣ် ကပ့ၤလီၤ. အဃိန့ၣ် အဝဲဒၣ်လဲၤထၢဝဲဒၣ်သ့ၣ်မုၢ်ဒ့န့ၣ်, တလဲၤထၢဝဲဒၣ်ပှၤသ့ၣ်မုၢ်ဒ့ဘၣ်, ဟးဃုသ့ၣ်မုၢ်ဒ့လီၤ. မ့ၢ်ပှၤပကလဲၤထၢဃာ်ပှၤသ့ၣ်မုၢ်ဒ့အယၤသ့ၣ်ဧါတဲဝဲ, အလဲၤဃုသ့ၣ်မုၢ်ဒ့ဘျီန့ၣ် လၢသ့ၣ်မုၢ်ဒ့တခါအံၤကျါန့ၣ် ပာ်ဃုာ်ဒီးဂုၢ်သ့ၣ်တဘိ, လၢကီၢ်တဖျၢၣ်န့ၣ်အပူၤန့ၣ် ပှၤအပျံၤကတၢၢ် ဒီးဂုၢ်တခါအံၤမ့ၢ်အံၤနၤန့ၣ် နကိးသရၣ်ဒီးတချုးန့ၣ်. အဃိန့ၣ် ပထံၣ်ဘၣ်စီၤပီလူးန့ၣ် အဝဲဒၣ်ဖဲဟဲက့ၤဖၢဝဲဒၣ်သ့ၣ်မုၢ်ဒ့န့ၣ် ထံၣ်ဝဲဒၣ်ဂုၢ်သ့ၣ်တဘိ ဘံဝဲဒၣ်စုဒီးအမဲာ်လီၤစဲးန့ၣ်လီၤ. စီၤပကမၤဒ်လဲၣ်. ပှၤလၢအမၤစၢၤတၢ်သ့ၣ်တဖၣ်ကွၢ်အီၤ တၢ်တဂၤအံၤဒုး ထူၣ်ဖျဲးထီၣ်လၢကလံၤမုၢ်ဘၣ်ဆၣ် ကမ့ၢ်အတၢ်ဒဲးဘးဒိၣ်သၢ, ကမ့ၢ်အမၤကမၣ်တၢ်, တၢ်ထံတၢ်တီကစၢ်ကိးတပာ်မူလီၤဘၣ်နကွၢ် အအံၤကသံလီၤ. ခဲလၢာ် ပှၤအဂၤ 200 မတၤဘၣ်တစ့ဝံၤစၢ်, ပှၤစ့ဝံၤစၢ်စီၤပီလူး, ပှၤအံၤကလီၤဃံၤသံခဲလၢာ်နီၤ, ကလီၤဃံၤသံခဲလၢာ်, ကလီၤဃံၤသံခဲလၢာ်, ပှၤစ့ဝံၤစၢ်အီၤ ခီဖျိလၢတၢ်မနုၤလဲၣ်, တၢ်အၢတဘိအံၤဟဲထီၣ်ဘံအီၤန့ၣ်လီၤ. အဃိန့ၣ် တနံၤအံၤယနၢ်ပၢၢ်ယဲဒၣ် တၢ်လၢကစၢ်ယွၤန့ၣ် တမ့ၢ်ထဲမၤတၢ်လၢလူအသိုင်းအဝိုင်းအကျါဘၣ်. နလဲၤတုၤလၢကီၢ်ပၤမုၢ်ဒ်သိးစီၤယိၤဟၣ်, ပှၤဆှၢအီၤလၢတယိၤပိာ်, မၤတအိၣ်အလီၢ်ဘၣ်, အူစ့ၣ်အူကွဲတကျုာ်နၤဝဲဒၣ်, လွံၢ်က့ကပျၢ်ဟဲထီၣ်အယူၢ်လီၤ. လၢစီၤယိၤဟၣ်လဲၤအိၣ်လၢကီၢ်ပၤမုၢ်န့ၣ် ကွဲးပသ့ၣ်လံာ်တၢ်လီၣ်ဖျါ, ယထံၣ်ဝဲဒၣ် ပှၤကညီအဖိခွါအံၤ ဟဲလီၤဟိ နစံးမိၣ်လၢမတၤမၤတအိၣ်အလီၢ်န့ၣ် ကစၢ်ယွၤဟဲအိၣ်ဝဲဒၣ်န့ၣ်လီၤ. အဃိန့ၣ်တနံၤအံၤန့ၣ် ပဝဲသ့ၣ်တဖၣ် ပမၤလိန့ၢ်တၢ်ဖဲ အဝဲဒၣ်ပှၤတစ့ဝင်စား, ပှၤအဂၤ 200 ပှၤစ့တအိၣ်, ပှၤစ့ဝင်စားလၢ ပှၤအစုတခီအံၤပှၤတဂၤန့ၣ်လီၤ. ဒီးပှၤကွၢ်လီၤ, မ့ၢ်ကမၤဝဲဒ်လဲၣ်, ကမၤအဃိန့ၣ် တနံၤအံၤပှၤကွၢ်ပှၤ လၢတၢ်ကီတခါအံၤန့ၣ် ပှၤခရံာ်ဖိကမၤဒ်လဲၣ်. လၢတၢ်ကွၢ်ဆၢၣ်မဲာ်တခါအံၤန့ၣ် မ့ၢ်ပှၤခရံာ်ဖိမၤဒ်လဲၣ်. လၢ COVID ဆၢကတီၢ် ပှၤခရံာ်ဖိမၤဒ်လဲၣ်. တၢ်လၢ COVID န့ၣ် ပှၤသံအါန့ၣ် မ့ၢ်ဒၣ်လၢပှၤတအဲၣ်လီၤကွံလိာ်သးအဃိပှၤသံလီၤ. တၢ်နဘၣ်ကွၢ် COVID န့ၣ်သ့ၣ်ညါလီၤ. ယီၢ် အီၣ်မ့ၢ်နီၤ ပှၤဆှၢနၤဖးဟံၣ်ကံ, တၢ်တခါအံၤမ့ၢ်သံဒီးမၤဂ့ၤဒံး တၢ်နအိၣ်မူနဘၣ်အိၣ်လၢ နီၢ်ဒိတဘိအဘၢၣ်စၢၤဒီးအဆင်တပြေဧါ. နလဲၤဝဲတနိးဆၢအီၤနၤ, ပှၤသံဒီးပှၤခူၣ်လီၤနၤတဘျီဃီအဃိသတးန့ၣ်, ယထံၣ်ဝဲဒၣ်အါတက့ၢ် COVID န့ၣ် ပှၤသံန့ၣ်မ့ၢ်ဒၣ်လၢပှၤလီၤဒိလၢတၢ်အဲၣ် တမ့ၢ်လီၤဒိလၢကလံၤဘၣ်. တၢ်ပှၤမၤတကနၣ်နၤန့ၣ်, ဆိုတော့ ပှၤလၢအလဲၤကနၣ်အီၤဘၣ်ထဲကကူလီၤသး, ဆိုတော့ ဖဲန့ၣ်ပကထံၣ်ဘၣ်ဝဲဒၣ်ဖဲ လၢတၢ်မနုၤလဲၣ်, ဖဲအံၤစ့ၢ်ကီးန့ၣ် အဝဲဒၣ် ပှၤကွၢ် ပှၤကွၢ်ဝဲဒၣ်ဖဲန့ၣ်န့ၣ် အဝဲဒၣ် ဂုၢ်သ့ၣ် ဟဲထီၣ်ဝဲဒၣ်လၢအစုတဘိန့ၣ် နမ့ၢ်ကိးကလူးန့ၣ် ဘၣ်သ့ၣ်သ့ၣ်ဂုၢ်သ့ၣ်ဖုးဒီးကအံးထီၣ်နၤအီၤ, ဘၣ်ဆၣ်တဲဝဲဒၣ်ဒ်လဲၣ်, ဒီးစီၤပီလူးတဆ့လီၤကွံာ်တၢ်အၢတဘိန့ၣ် လၢမ့ၣ်အူပူၤလီၤ. တဆ့လီၤကွံာ်ဝဲဒၣ်လၢမ့ၣ်အူပူၤန့ၣ်လီၤ. ဖဲန့ၣ်ဘျီန့ၣ် ပှၤကွၢ်ဝဲဒၣ်အံၤတၢ်တဂၤအံၤဒ်တလီၤဃံၤဘၣ်, တဆ့လီၤကွံာ်တၢ်အၢန့ၣ်လီၤ. စုတခီ လၢဂုၢ်သ့ၣ်ထီၣ်ဘံအီၤန့ၣ် တနံၤညါအံၤ အဝဲတဆ့လီၤဝဲဝံၤဒီး ပထံၣ်ဘၣ်လၢအဝဲဒၣ် စုတခီလၢမုၢ်ဂီၤဂုာ်သ့ၣ်ထီၣ်ဘၣ်လၢပှၤဆိကမိၣ်ဝဲဒၣ်ကသံလီၤကသံလီၤန့ၣ် အခ့တၢ်မနုၤလဲၣ်, အဝဲဒၣ်သ့ၣ်ညါလၢကီၢ်မတၤဆါအိၣ်လဲၣ်. ဖဲန့ၣ်ပှၤသ့ၣ်ညါဝဲဒၣ်လၢ သဝီခိၣ်တဂၤအံၤအမံၤပှၢ်န့ၣ် တၢ်ညၣ်အိၣ်ထီၣ်အဖၢဝံၤ, ဒီးအဝဲဒၣ်လဲၤပာ်ထီၣ်ဝဲဒၣ်စု စုကဲထီၣ်က့ၤတၢ်ဆိၣ်ဂ့ၤအစုန့ၣ်လီၤ. တကးဒံးဘၣ်လၢစီၤပီလူးအဃိန့ၣ် ပှၤကတဲာ်ကတီၤက့ၤတၢ်အီၣ်တၢ်အီသ့ၣ်တဖၣ်အါမး, ဒီးအဝဲသ့ၣ်က့ၤထီဒါလဲၣ်န့ၣ် တၢ်အီၣ်တၢ်အီပိာ်ထွဲဝဲဒၣ်အခံန့ၣ်လီၤ. အဃိတနံၤညါအံၤ ဟ့ၣ်အခွဲးတဂ့ၤ, အခွဲးမပေးနဲ့, တုၤနဟ့ၣ်အခွဲးဘျီန့ၣ် အဝဲဒၣ်မၤတၢ်သ့လီၤ. အဃိန့ၣ်တနံၤညါအံၤန့ၣ် မုၣ်ကီၤလံၢ် လၢအိၣ်ဝဲဒၣ် လၢတၢ်လီၢ်ကိးပူၤဒဲးဒီးလၢပသိးပကျါအခံဒၣ်လဲာ် ဖဲပှၤကညီဖိခွါဆ့ၣ်နီၤန့ၣ် အဝဲဟဲဝဲဒၣ်သ့န့ၣ် တနံၤညါအံၤ တၢ်တခါဒ်မ့ၢ်ဒၣ်ထုးထီၣ်ကွံာ်အီၤ, အဝဲမ့ၢ်အိၣ်န့ၣ် တၢ်ဆိၣ်ဂ့ၤလၢလၢပှဲၤပှဲၤ တမ့ၢ်ကဒုကဟ့ၣ်နၤလၢၤဘၣ်. ထုးထီၣ်ကွံာ်အီၤ, မၤပှဲၤက့ၤနသးလၢကစၢ်ယွၤ. ခံခါတခါ နထုးထီၣ်ကွံာ်အီၤ မ့ၢ်တလၢာ်န့ၣ် ပာ်တ့ၢ်ကွံာ်အီၤ, ပာ်တ့ၢ်ကွံာ်အီၤ, နပာ်တ့ၢ်ကွံာ်အီၤ မ့ၢ်တၢ်တခါလၢ အဂ့ၤဝဲဒၣ်လၢနဂီၢ်ဒိၣ်မးန့ၣ်လီၤ. သၢခါတခါဒ်မ့ၢ်ဒၣ်မနုၤလဲၣ်, တဆ့လီၤကွံာ်ခဲလၢာ်ခဲဆ့, တဆ့လီၤကွံာ်အီၤခဲလၢာ်ခဲဆ့, အကျွင်းအကျန်ဖိ သံယောဇဉ်လက်ကျန်ဖိ တဘၣ်ဆိကမိၣ်လၢနဂီၢ်လၢၤတဂ့ၤ. မ့ၢ်တခီ မ့ၢ်တၢ်လၢတကြၢးဒီးနၤ, မ့ၢ်တၢ်အစုၣ်တခါလီၤ. အဃိန့ၣ် တဆ့လီၤကွံာ်အီၤခဲလၢာ်ခဲဆ့, စးထီၣ်နမၤတၢ်သၢမံၤအံၤမ့ၢ်ဝံၤန့ၣ် စုလၢမုၢ်က အထူၣ်ဖျဲးလံ, လၢကဆှီက့ၤလၢကစၢ်ယွၤအဂီၢ်န့ၣ် ကဲထီၣ်က့ၤတၢ်ဆိၣ်ဂ့ၤဆိၣ်ဝါန့ၣ်လီၤ. အဃိန့ၣ် တနံၤညါအံၤ ပမၤလိဝဲဒၣ် ဟ့ၣ်မုၣ်ကီၤလံၢ်အခွဲးတဂ့ၤ. လၢတၢ်သးကွံအဃိ ဒ်စီၤဘံလးအသိး ဘၣ်သ့ၣ်သ့ၣ် နကကိးမံဘၣ်ဝဲဒၣ် သုးခိၣ်သ့ၣ်တဖၣ်အံၤတနၤဧါ. လၢနတၢ်သးကွံအဃိ ဘၣ်သ့ၣ်သ့ၣ် တနံၤညါအံၤ နကသမၢဘၣ်ကစၢ်ယွၤအတၢ်ဘၣ်သး, ဘၣ်ဆၣ်တနံၤညါအံၤဒ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် တၢ်အိၣ်ဝဲဒၣ်လၢတဘၣ်ဟ့ၣ်အခွဲးနီတစဲးတဂ့ၤ. တုၤနဟ့ၣ်အခွဲး ဒီးအဝဲဒၣ်နုာ်လီၤမၤတၢ်သ့လီၤ. အဃိန့ၣ် ကစၢ်ခရံာ်တဲဝဲဒၣ်ဒ်လဲၣ်, မၤပှဲၤသုသးလၢသးစီဆှံ. အဂ့ၢ်ဒ်လဲၣ်, တၢ်လၢတၢ်နါဟးထီၣ်လၢအပူၤန့ၣ် အဝဲဟးဃုက့ၤဝဲဒၣ် လၢကဟဲက့ၤနုာ်ဝဲဒၣ်လီၤ. မ့ၢ်ဟဲက့ၤနုာ်တမ့ၢ်တဒုလၢၤဘၣ်. အဃိပှၤလၢအဖျးသံသ့ၣ်တဖၣ် မ့ၢ်က့ၤအိၣ်ဝဲနးန့ၢ်အလီၢ်ဒ်န့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပသးလၢပအိၣ်လၢကစၢ်ယွၤအမဲာ်ညါအံၤန့ၣ် မ်ပသုတဟ့ၣ်မုၣ်ကီၤလံၢ်အခွဲးတဂ့ၤ. မ့ၢ်တခီပကမၤပှဲၤက့ၤအီၤ လၢယွၤအသးစီဆှံ လၢပဝဲသ့ၣ်တဖၣ် ပကအိၣ်လၢပှဲၤလၢပကစၢ်ယွၤအပူၤ ဒ်ကစၢ်ယွၤအသးအသိးန့ၣ် တနံၤညါအံၤသးလၢအိၣ်လၢကစၢ်ပူၤန့ၣ် ခံဆးကလီၤဝဲဒၣ်လၢပဝဲသ့ၣ်တဖၣ်အလိၤ, ဒီးပကမ့ၢ်ဖိသ့ၣ်တဖၣ် လၢတနံၤညါအံၤ အိၣ်ဒီးတၢ်သးဒူလၢကစၢ်ယွၤအဂီၢ်, မ့ၢ်ဘၣ်ဂ့ၢ်လိာ်ဒီး ကအိၣ်ဒီးတၢ်သးဒူလၢဂ့ၢ်လိာ်, မ့ၢ်ဘၣ်မၤဒီး ကအိၣ်ဒီးတၢ်သးဒူလၢမၤန့ၣ် မ့ၢ်တနံၤညါအံၤ ပဟ့ၣ်ခီဟ့ၣ်နီၤဝဲဒၣ် ကစၢ်ယွၤအကလုၢ်ကထါ လၢယွၤအပှၤမုၢ်န့ၣ်လီၤ. မ်ယွၤဒုးလၢထီၣ်ပှဲၤဒီးကလုၢ်ကထါ လၢပဝဲကိးဂၤဒဲးအပူၤဒီးတနံၤညါအံၤ ပကမၤပှဲၤက့ၤပသး လၢကစၢ်ယွၤအတၢ်မ့ၢ်တၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ. ပစံးဘျုးဘၣ် ပသရၣ်ဒိၣ်ဒိၣ်နီၢ်မးန့ၣ်လီၤ. လၢတနံၤညါအံၤ လၢတၢ်ဟ့ၣ်ခီဟ့ၣ်နီၤ ဒီးသိၣ်လိန့ၢ်ပှၤလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိန့ၣ်လီၤ. ဒီးပဝဲလၢပဒိကနၣ်တၢ်ဖိသ့ၣ်တဖၣ် အကျါန့ၣ်ဒီး တၢ်လၢပအဲၣ်ဒိးနၢ်ပၢၢ်အါထီၣ်မ့ၢ်ဂ့ၤ, တၢ်လၢမၤသးတဆၢတလဲသ့ၣ်တဖၣ်မ့ၢ်ဂ့ၤ, ဒီးတၢ်လၢပအဲၣ်ဒိးသံကွၢ်သံဒိး ပသရၣ်ဒိၣ်လၢတၢ်သံကွၢ်ဖိသ့ၣ်တဖၣ်မ့ၢ်အိၣ်တမံၤမံၤဧါ, ပအဲၣ်ဒိးဟ့ၣ်စ့ၢ်ကီးတၢ်ဆၢကတီၢ်လၢပှၤကိးဂၤဒဲးအဂီၢ်န့ၣ်လီၤ. ပကမၤဆိလၢသရိာ်အပူၤဘၣ်နီၤ, ပကမၤဆိလၢသရိာ်အပူၤ, ပှၤလၢအိၣ်လၢသရိာ်အပူၤသ့ၣ်တဖၣ် ပကသံကွၢ် ပကဟ့ၣ်တၢ်ဆၢကတီၢ်ဆိစဲး, ပှၤလၢအိၣ်လၢ line သ့ၣ်တဖၣ်န့ၣ် ကဘၣ်ဒိဝဲကတံာ်တာ်တစဲးဒံးအဃိသတးန့ၣ်ဒီး ပကမၤဆိလၢပှၤလၢဘူၣ်သကိးဘါသကိးတၢ်လၢသရိာ်စိမိးအပူၤ လၢပှၤလၢအဒိကနၣ်တၢ်သ့ၣ်တဖၣ် တၢ်သံကွၢ်အိၣ်တမံၤမံၤဧါ လၢပအဲၣ်ဒိးသံကွၢ် တသီၣ်ဘၣ်နီၤ. မ့ၢ်စ့ဒ်န့ၣ်ဒီး လၢ line ဖိကိးန့ၣ်မ့ၢ်အိၣ်တမံၤမံၤဧါ, တၢ်သံကွၢ် comment အပူၤမ့ၢ်ဂ့ၤ, တထံၣ်ဘၣ်နီၤ. ကဲ, မ့ၢ်တထံၣ်အဃိန့ၣ်ဒီး ပစံးဘျုးဘၣ် ပသရၣ်ဒိၣ်ဒိၣ်မး, ဒီးပစံးဘျုးက့ၤ ဒီပုၢ်ဝဲၢ် ဒီးမိၢ်ပၢ်ယွၤအပှၤမုၣ်ကိးဂၤဒဲး လၢတနံၤညါအံၤအိၣ်လၢကစၢ်အဂၢၤပူၤ လၢတၢ်ဒုၣ်တၢ်အီၣ်တၢ်ထုကဖၣ် ဒီး ခဲကၢၤလၢ 12 နၣ်ရံၣ်အဆၢကတီၢ်န့ၣ် ပကနုာ်လီၤဘၣ်ကဒီးလၢမုၢ်ထူၣ်အတၢ်ဘူၣ်တၢ်ဘါအဆၢကတီၢ် လၢကဘၣ်တၢ်တီခိၣ်ရိၣ်မဲန့ၢ်ပှၤလၢပဝဲၢ်မုၣ်သရၣ်မုၣ်စၢ်လါမုၣ် အသရၣ်မုၣ်မုၢ်ဒါ, ပဝဲၢ်မုၣ်အသရၣ်မုၣ်မုၢ်ဒါအဃိဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးဆၢကတီၢ်လၢအိၣ်လီၤတဲာ်တစိၢ်ဖိအံၤန့ၣ်ဒီး အိၣ်လီၤတဲာ်ဒံး အမံးနံး 20 ဃၣ်ဃၣ်ဒံး, ဒီးတချုးလၢပနုာ်လီၤလၢတၢ် မုၢ်ထူၣ်တၢ်ဘူၣ်တၢ်ဘါ လၢတၢ် ဆၢကတီၢ်တကတီၢ်အံၤဘၣ်န့ၣ်ဒီး ပကဘါထုကဖၣ် ဒီးပကလီၤဆီဒၣ်တၢ် တၢ်ထုကဖၣ်လၢဆၢကတီၢ်နၣ်ရံၣ်ခဲအံၤန့ၣ် ပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ လၢပထံကီၢ် ပှၤကလုာ်ပှၤကညီ ဒီးကလုာ်ဒူၣ်သ့ၣ်တဖၣ် ဒီးလီၤဆီဒၣ်တၢ် ပကသ့ၣ်နီၣ်လီၤလီၤဆီဆီ လၢပဒီပုၢ်ဝဲၢ်သ့ၣ်တဖၣ်လၢ ဘၣ်အိၣ်လၢတၢ်ဖီၣ်ဃာ်စၢဃာ် လၢတၢ်တတီတလိၤ တၢ်ဂုာ်ဆူၣ်ဖီၣ်န့ၢ် လၢတၢ်ကွၢ်ဆၢၣ်မဲာ်ဒ်သိးအံၤအပူၤသ့ၣ်တဖၣ် ပသ့ၣ်ညါဘၣ်လၢ ပှၤလၢဟ့ၣ်လီၤသးလၢထံကီၢ်အဂီၢ်တနီၤန့ၣ် ဘၣ်တၢ်မၤသံမၤဝီအီၤဆူၣ်မဲာ်ကဲမဲာ်လီၤ. ဒီးဟံၣ်ဖိဃီဖိဒူၣ်ဖိထၢဖိဒၣ်လဲာ်န့ၣ် တသ့ၣ်ညါတနၢ်ဟူထွဲတၢ်ကစီၣ် အဒ်န့ၣ်အသိးသ့ၣ်တဖၣ်အိၣ် အဃိသတးန့ၣ်ဒီး လီၤဆီဒၣ်တၢ် သ့ၣ်နီၣ်ဘါထုကဖၣ်လၢဆၢဂ့ၤဆၢဝါ လၢပ ဒီပုၢ်ဝဲၢ်လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ် လၢခီဖျိလၢတၢ်အိၣ်သးသ့ၣ်တဖၣ်အဂီၢ်, ဒီးတဘျီဃီန့ၣ် ပသ့ၣ်နီၣ်ဘါထုကဖၣ်စ့ၢ်ကီးဒံး လၢပှၤကလုာ်ပှၤကညီ ဒီးကလုာ်ဒူၣ်သ့ၣ်တဖၣ် လၢတၢ်ဖံးသကိးမၤသကိးတၢ်အပူၤန့ၣ်ဒီး ကမ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ထူပာ်ဒိၣ်ယွၤ ဒ်တၢ်သးဝံၣ်တယုၢ်လၢခွါယဲၢ်တၢ်သးဝံၣ်လၢပသးဝံၣ်အီၤ, မ်ယသုးခိၣ်ယသုးနၢ် မ်ကပာ်ဒိၣ်ယွၤ, တနံၤညါအံၤ တမ့ၢ်ထဲခိၣ်နၢ်ဘၣ်, သုးမုၢ်သံၣ်ဘိကိးဂၤဒဲးစ့ၢ်ကီး မ့ၢ်ပှၤသ့ၣ်တဖၣ်လၢပာ်ဒိၣ်ထူပာ်ဒိၣ်ယွၤ, ယွၤမ့ၢ်တၢ်ခဲလၢာ်န့ၣ်လီၤ. အဃိသတးန့ၣ်ဒီး မ့တမ့ၢ်လၢကစၢ်ယွၤအဃိန့ၣ်ဒီး ပမၤတၢ်မနုၤမးတသ့ဘၣ်. ဒီးပလိၣ်ဘၣ်တၢ်ထုကဖၣ်လၢအဝဲသ့ၣ်တဖၣ်အဂီၢ် ဒီးတၢ်ဖံးတၢ်မၤခါဆူညါ လၢတၢ်ဆၢထၢၣ်လၢ ထံကီၢ်ဒီးပှၤကလုာ်အဂီၢ် ပလိၣ်ဘၣ်တၢ်ထုကဖၣ် ဃုာ်ဒီးတၢ်တိာ်ကျဲၤ တၢ်ရဲၣ်တၢ်ကျဲၤခဲလၢာ် ကဘၣ်လီၤဘၣ်စးလၢထီၣ်ပှဲၤထီၣ်ကန့ၢ်ကသ့အဂီၢ်န့ၣ် ပလိၣ်ဘၣ်တၢ်ထုကဖၣ်န့ၣ်လီၤ. တၢ်ထုကဖၣ်တယုၢ်အံၤန့ၣ် ပဃ့သကုၤကညးဘၣ် လၢပ ပဝဲၢ်မုၣ်သရၣ်မုၣ် December ဖီမး ဘါထုကဖၣ် ဒီးတၢ်ထုကဖၣ်, ဒီးတၢ်ထုကဖၣ်တယုၢ်အံၤမ့ၢ်ဝံၤန့ၣ် ပကသးဝံၣ်ဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီး ပကဟံးန့ၢ်တၢ်အိၣ်ဘှံးတစိၢ်ဖိ, ဒီးပကနုာ်လီၤသကိးလၢမုၢ်ထူၣ်တၢ်ဘူၣ်တၢ်ဘါအဆၢကတီၢ် ခီဖျိလၢပဝဲၢ်မုၣ်သရၣ်မုၣ်မုၢ်ဒါ အဝဲဒၣ်ကတီခိၣ်ရိၣ်မဲန့ၢ်ပှၤန့ၣ်လီၤ. ပဃ့ဘါထုကဖၣ်, အိၣ်လၢမူခိၣ်ပၢ်သးဘိစီဆှံအစၢ်ဧၢ, ပစံးဘျုးဘၣ်နၤဒိၣ်မး ပဝဲသ့ၣ်တဖၣ်နအဲၣ်ပှၤနဆိၣ်ဂ့ၤပှၤ, တကးဒံးဘၣ်နဂံၢ်ပှၤလၢပှၤမူအကျါ နဟ့ၣ်န့ၢ်သါပှၤလၢဖိအလီၢ်, ပကသ့မ့ၢ်နဖိသ့ၣ်တဖၣ်လၢအိၣ်မူသ့စံးဘျုးစံးထီၣ်ပတြၢၤနၤ, အိၣ်မူသ့မၤလၤမၤကပီၤဆၢက့ၤနၤအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤ, ဒီးပဒိးန့ၢ်ဘၣ်တၢ်ခွဲးတၢ်ယာ်ဒီး ပဝဲသရၣ်ဒိၣ်သ့ၣ်တဖၣ်ကတဲာ်ကတီၤန့ၢ်ပှၤ တလါဘၣ်တလါ ဒီးဆီၣ်တံၢ်သီခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးတၢ်ဒုၣ်တၢ်အီၣ်တၢ်ဘူၣ်တၢ်ဘါန့ၣ်လီၤ. ဒီးတကးဒံးဘၣ် ပမၤလိဘၣ်နကလုၢ်ကထါ, ဒီးပမၤလိဘၣ်စ့ၢ်ကီးတၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, တၢ်ထုကဖၣ်သ့ၣ်တဖၣ်မ့ၢ်ဂ့ၤ, ဒီးနကလုၢ်ကထါလၢပမၤလိသ့ၣ်တဖၣ် ပကစိာ်မူစိာ်ဂဲၤ ဒီးပကသ့အိၣ်မူမၤလၤမၤကပီၤဆၢက့ၤနၤအါဒိၣ်န့ၢ်ဒံးအလီၢ်, ပကသ့မ့ၢ်နဖိသ့ၣ်တဖၣ်လၢ သ့ဟံးဃာ်ဂၢၢ်ကျၢၤတၢ်စူၢ်တၢ်နာ်, ဒီးသ့ပာ်တီၢ်ကွံာ်တၢ်လၢတကြၢးတဘၣ် တၢ်အၢတၢ်သီ တၢ်ကီတၢ်ခဲ တၢ်ကိၢ်တၢ်ဂီၤ, တၢ်လၢမၤတံာ်တာ်ပသူၣ်ပသး တၢ်လၢမၤဃၢပှၤ, ဒ်သိးပတၢ်သုးဘူးပသးလၢနခီၣ်ထံးမဲာ်ညါ ကစှၤလီၤဝဲသ့ၣ်တဖၣ်အဂီၢ်ဒီး ပမၤလိန့ၢ်နကလုၢ်ကထါသ့ၣ်တဖၣ်ဒီး ပခံန့ၣ်ဒီး ပကသ့အိၣ်မူမၤလၤမၤကပီၤဆၢက့ၤနၤ အါဒိၣ်န့ၢ်ဒံးအလီၢ်အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤ နကလုၢ်ကထါလၢသရၣ်ဒိၣ်ဟ့ၣ်နီၤလီၤပှၤသ့ၣ်တဖၣ် တဆၢကတီၢ်ဘၣ်တကဆၢကတီၢ်, ဒီးတကးဒံးဘၣ် တဂီၤညါအံၤ ပနၢ်ဟူဘၣ်နကလုၢ်ကထါလၢအမ့ၢ်ဝဲဒၣ် ပကသ့မ့ၢ်နဖိသ့ၣ်တဖၣ်လၢ အိၣ်မူကတဲာ်ကတီၤသး, ဒီးအိၣ်မူပာ်ဖှိၣ်တၢ်လၢ်လၢနဟ့ၣ်န့ၢ်သါပှၤသ့ၣ်တဖၣ်, ဒီးပကဆိးကါက့ၤအီၤလၢနဘီမုၢ်တၢ်သးခုကစီၣ်အဂီၢ်, ဒီးတကးဒံးဘၣ် ပကသ့အိၣ်မူမၤလၤမၤကပီၤဆၢက့ၤနၤအါဒိၣ်န့ၢ်ဒံးအလီၢ်, ပကမၤသကိးတၢ်လၢဘီမုၢ်တၢ်သးခုကစီၣ်ကလဲၤထီၣ်လဲၤထီအဂီၢ်လၢတၢ်သးတဖျၢၣ်ဃီအဂီၢ်န့ၣ် ပၢ်ဧၢ, နကလုၢ်ကထါလၢပနၢ်ဟူ တဆၢကတီၢ်ဘၣ်တဆၢကတီၢ် ကစဲးထီၣ်ဃာ်လၢပသးကံၢ်ပူၤ, ဒီးပကအိၣ်မူမၤလၤမၤကပီၤဆၢက့ၤနၤ, ဒီးပကဟံးဃာ်ဂၢၢ်ကျၢၤပတၢ်စူၢ်တၢ်နာ်, ပကဟံးဃာ်ဂၢၢ်ကျၢၤနကလုၢ်ကထါသ့ၣ်တဖၣ်အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ပဝဲသ့ၣ်တဖၣ် ပအိၣ်စ့ၢ်ကီးဒီး ပထံပကီၢ်ပကီၢ်ပယီၤတဘ့ၣ် နထံၣ်နသ့ၣ်ညါန့ၣ်လီၤ. ကီၢ်ပယီၤတဘ့ၣ်တၢ်အိၣ်သးတၢ်မၤအသး ခီဖျိလၢထံကီၢ်ခိၣ်နၢ်အိၣ်ဒီးတၢ်သူၣ်လီသးကွံ, အိၣ်ဒီးယၤတဖျၢၣ်ဒိၣ်စိဝဲအဃိ, ကဲထီၣ်စ့ၢ်ကီးတၢ်ကီတၢ်ခဲ, ကဲထီၣ်စ့ၢ်ကီးတၢ်ဘၣ်ယိၣ်ဘၣ်ဘီ, ကဲထီၣ်စ့ၢ်ကီးတၢ်သူၣ်လီၤဘှံးသးလီၤတီၤ, ကဲထီၣ်စ့ၢ်ကီးတၢ်မဲာ်ထံမဲာ်နိ တၢ်ဟီၣ်တၢ်ယၢၤ လၢထံဖိကီၢ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲန့ၣ်လီၤ. ဒီးသူၣ်အၢသးသီ, မုၣ်ကီၤလံၢ်အစုၣ်အပျၢ်လၢဂုာ်ကျဲးစၢးမၤတၢ်, မုၣ်ကီၤလံၢ်ဂုာ်ကျဲးစၢးပၢတၢ်လၢပထံပကီၢ်, ဂုာ်ကျဲးစၢးပၢတၢ်လၢဟီၣ်ခိၣ်တဘ့ၣ်ညါအံၤ, နထံၣ်နသ့ၣ်ညါန့ၣ်န့ၣ်လီၤ. ခီဖျိလၢထံကီၢ်ခိၣ်နၢ် အိၣ်ဒီးတၢ်နာ်နံၤလီၤအသး, အိၣ်ဒီးတၢ်သူၣ်လီသးကွံ, အိၣ်ဒီးတၢ်ဆိကမိၣ်ဒိၣ်လီၤအသးအဃိသတး ကဲထီၣ်စ့ၢ်ကီးတၢ်ကီတၢ်ခဲလၢပထံပကီၢ်တဘ့ၣ်အဂီၢ်န့ၣ်လီၤ. ဒီးပၢ် တၢ်အၢတၢ်သီလၢအဝဲသ့ၣ်ကူၣ်ထီၣ်ဖးလီၤဝဲ, တၢ်အၢတၢ်သီလၢအဝဲသ့ၣ်ဆိကမိၣ်ဝဲသ့ၣ်တဖၣ် နထံၣ်နသ့ၣ်ညါ, နကတြီဆၢမၤစၢၤ ခီဖျိလၢယၤတဖျၢၣ်ဒိၣ်စိဝဲအဃိန့ၣ်လီၤ. ပၢ် သူၣ်အၢသးသီသ့ၣ်တဖၣ် နကပျဲသးမုၢ်စီဆှံကအီၣ်ဂီၤကွံာ်, ဒီးကထံၣ်လီၤက့ၤအတၢ်ဂံၢ်ဆံးဘါစၢ်, ကသ့ၣ်ညါလီၤက့ၤနမ့ၢ်ကစၢ်လၢအမ့ၢ်အတီ, ဒီးကသ့ပီၢ်ယၢ်လီၤက့ၤအသးအဂီၢ်န့ၣ် ပၢ်ဧၢ, ပှၤလၢမၤစၢၤသ့ဒၣ်ထဲနၤတဂၤန့ၣ်လီၤ. နထံၣ်နသ့ၣ်ညါပထံကီၢ်တၢ်အိၣ်သး, ခီဖျိလၢထံကီၢ်တလဲၤသးဘၣ်လီၢ်ဘၣ်စးအဃိသတး ထံဖိကီၢ်ဖိသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဃ့ၢ်မှံဟးဖျိး, ခိၣ်တသူလီၢ်တမုာ်, တနီၤနီၤဘၣ်ဟးအိၣ်လၢသ့ၣ်ခီၣ်ထံးဝၣ်ခီၣ်ထံး, တနီၤနီၤဘၣ်ဟးအိၣ်လၢလၢၢ်ကဆူးလ့ကဆူး, တနီၤနီၤဘၣ်အိၣ်လၢတၢ်စူၤကျါ, ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအိၣ်ဝဲဒၣ်အကလုာ်ကလုာ်န့ၣ်လီၤ. လၢတၢ်ကီတၢ်ခဲအပူၤ ပၢ်ဧၢ, နကအိၣ်ဒီးအဝဲသ့ၣ် နကလဲၤတၢ်ဒီးအီၤ, တနီၤနီၤဘၣ်ဟးအိၣ်ကဒုဝဲဒၣ်လၢပှၤဒူပှၤသဝီ, တနီၤနီၤဘၣ်ဟးအိၣ်ကဒုဝဲဒၣ်လၢတၢ်အိၣ်ဖှိၣ်အပူၤ, ဒီးပထံၣ်ဘၣ်လၢအဝဲသ့ၣ်တၢ်ကီတၢ်ခဲအပူၤ ပၢ်ဧၢ, နကအိၣ်ဒီးအဝဲသ့ၣ် နကလဲၤတၢ်ဒီး လၢတၢ်ကီတၢ်ခဲအပူၤ သုတမ့ၢ်နဖိသ့ၣ်တဖၣ်လၢအိၣ်လီၤတၢ်သးဆံးအိၣ်ဒီးတၢ်ကအုကစွါတဂ့ၤ, ကမ့ၢ်နဖိသ့ၣ်တဖၣ်လၢကွၢ်ထီၣ်တၢ်ဆူနအိၣ်, ဒီးနကအိၣ်ဒီးအဝဲသ့ၣ် နကလဲၤတၢ်ဒီး နကဟုဘံၣ်ကယာ်ဘၢအဝဲသ့ၣ်, တနီၤနီၤဘၣ်ကွၢ်ဆၢၣ်မဲာ်ဒီး ဟံၣ်ဃီတၢ်လီၤမိၢ်လီၤမၢ်, ဟံၣ်ဃီဘၣ်တၢ်ဒွဲၣ်အူကွံာ်အီၤအိၣ်ဝဲဒၣ်န့ၣ်လီၤ. တၢ်လီၤမိၢ်လီၤမၢ်သ့ၣ်တဖၣ်အိၣ်ဝဲဒၣ်အါမးလၢပထံပကီၢ်အပူၤ, ခီဖျိလၢတၢ်ကဲထီၣ်အသးဒ်အံၤအဃိသတး, တၢ်ဘၣ်မိၢ်ဘၣ်မး တၢ်သူၣ်တမုာ်သးတမုာ်လၢထံဖိကီၢ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲ ပၢ်ဧၢ, နထံၣ်နသ့ၣ်ညါနဲန့ၣ်လီၤ. တၢ်သ့ၣ်တဖၣ်အံၤဟဲခီဖျိအသးဒ်လဲၣ်ဒ်လဲၣ် ပတထံၣ်ပတသ့ၣ်ညါဘၣ်. တဘျီဘျီကမ့ၢ်လၢပနာ်က့ၤအဃိ, တဘျီဘျီကမ့ၢ်လၢပတၢ်သုးဘူးပသးလၢနခီၣ်ထံးမဲာ်ညါစှၤဝဲအဃိ, တဘျီဘျီကမ့ၢ်ဝဲဒၣ်လၢပဝဲသ့ၣ်တဖၣ် ပတၢ်စူၢ်တၢ်နာ်တဂၢၢ်တကျၢၤအဃိသတး, ပကဘၣ်လဲၤခီဖျိတၢ်ကီတၢ်ခဲဒ်အံၤန့ၣ်လီၤ. ပကသ့မ့ၢ်နဖိသ့ၣ်တဖၣ်လၢပီၢ်ယၢ်လီၤက့ၤအသး, ဟဲက့ၤဆူနခီၣ်ထံးမဲာ်ညါ, နမ့ၢ်ကစၢ်လၢသ့တၢ်ခဲလၢာ်, နမ့ၢ်ကစၢ်လၢလၢပှဲၤဒီးတၢ်အဲၣ်တၢ်ကွံ, နမ့ၢ်ကစၢ်လၢပှၤအထူးအတီၤတဂၤ, နမ့ၢ်ပ ပၢ်တဂၤလၢပှဲၤဒီးတၢ်စိတၢ်ကမီၤ, တၢ်လၢလီၤမၢ်သ့ၣ်တဖၣ်, တၢ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်ကိၢ်တၢ်ဂီၤသ့ၣ်တဖၣ်, နမၤစၢၤန့ၣ် နဟ့ၣ်က့ၤနဖိနလံၤသ့ၣ်တဖၣ်သ့ဝဲဒၣ်သပှၢ်ကတၢၢ်န့ၣ်လီၤ. ပနာ်သပှၢ်တၢၢ်လၢပဒီပုၢ်ဒီဝဲၢ်လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်သ့ၣ်တဖၣ်, မုၢ်တနံၤနကကတဲာ်ကတီၤန့ၢ်အဝဲသ့ၣ်အဂီၢ်ဒ်နကတဲာ်ကတီၤန့ၢ်ပှၤအံၣ်စရ့လးဖိလၢအမ့ၢ်ကီၢ်တၢ်စံးပာ် ပှဲၤဒီးတၢ်နုၢ်ထံဒီးကနဲစီအသိး, အဝဲသ့ၣ်တဖၣ်မုၢ်တနံၤကဒိးန့ၢ်ဘၣ်ဝဲဒၣ်တၢ်သူၣ်ခုသးခုဒ်နကတဲာ်ကတီၤပာ်န့ၢ် နဖိလၢအမ့ၢ်ပှၤဃုထၢဖိသ့ၣ်တဖၣ်အဂီၢ်, ဒီးပနာ်သပှၢ်တၢၢ်လၢကဒိးန့ၢ်က့ၤတၢ်သူၣ်ခုသးခုလၢနီၢ်ခိနီၢ်သးခံမ့ၢ်ခံကထြၢလၢာ်အဂီၢ်န့ၣ်, ပၢ်ဧၢ ပနာ်သပှၢ်တၢၢ်န့ၣ်လီၤ. ဒီးပထံပကီၢ်စ့ၢ်ကီးအိၣ်ဒီး ပပှၤကညီကလုာ်သ့ၣ်တဖၣ် ကလုာ်တကလုာ်ဘၣ်တကလုာ်အိၣ်ဒီးအဝဲသ့ၣ် ဒ်သိးကဒိးန့ၢ်ဘၣ်ထံကီၢ်တၢ်သဘျ့အဂီၢ် အဝဲသ့ၣ်ဂဲၤဆၢထၢၣ်မၤသကိးတၢ်န့ၣ်လီၤ. နကအိၣ်ဒီးအဝဲသ့ၣ် နကလဲၤတၢ်ဒီးအီၤ, သုတမ့ၢ်ပှၤသ့ၣ်တဖၣ်လၢဟံးထီၣ်စုကဝဲၤ နာ်လီၤထဲအဂံၢ်အဘါ, ယၤသုတဒိးစိလၢအပူၤတဂ့ၤ. ဒီးပထံၣ်ဘၣ်လၢပပှၤကလုာ် ပပှၤကညီသ့ၣ်တဖၣ် ခီဖျိလၢတၢ်ဘူၣ်တၢ်ဘါတဒ်သိး ဒီးတၢ်သးတလီၤပလိာ်လိာ်သး ဒီးအိၣ်ဒီးတၢ်ထံၣ်ဖုၣ်ထံၣ်ဖုၣ်ထီအဃိသတး တဘျီဘျီကဲထီၣ်ဝဲဒၣ်တၢ်အ့ၣ်လိာ်ဆိးက့, ကဲထီၣ်ဝဲဒၣ်တၢ်ထီဒုၣ်ထီဒါလိာ်သးန့ၣ်လီၤ. ပၢ်ဧၢ နထံၣ်နသ့ၣ်ညါနဲန့ၣ်လီၤ. ကမ့ၢ်ပှၤသ့ၣ်တဖၣ်လၢဃုထၢ ဃုထံၣ်သ့ၣ်ညါက့ၤနမ့ၢ်ကစၢ်လၢအမ့ၢ်အတီ, ဒီးဃုထံၣ်သ့ၣ်ညါက့ၤနမ့ၢ်ကစၢ်လၢသ့တၢ်ခဲလၢာ်, နမ့ၢ်ကစၢ်လၢမူတဂၤအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤ လၢတၢ်ဂုာ်ကျဲးစၢးအပူၤ ကလဲၤလၢညါလိာ်အသး, ကဖီၣ်လိာ်အစု, ဒ်သိးကဒိးန့ၢ်ဘၣ်ထံကီၢ်တၢ်သဘျ့အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ထံကီၢ်အပူၤ ပထံၣ်ဘၣ်လၢကလုာ်သ့ၣ်တဖၣ် တကလုာ်ဘၣ်တကလုာ် အိၣ်ဝဲဒၣ်အါမးန့ၣ်လီၤ. ခီဖျိလၢအဝဲသ့ၣ် ထံကီၢ်တဘ့ၣ်တဂၢၢ်တကျၢၤ တလဲၤလဲၤအသးကဒါခိၣ်ခံအဃိသတး ကလုာ်တကလုာ်ဘၣ်တကလုာ် ဂဲၤဆၢထၢၣ်ဝဲဒ်သိး အဝဲသ့ၣ်အလီၢ်အကျဲတၢ်အိၣ်တၢ်ဆိးအလီၢ် ကဒိးန့ၢ်ဘၣ်ဝဲတၢ်သဘျ့န့ၣ်လီၤ. ဒီးနကအိၣ်ဒီးအဝဲသ့ၣ် နကလဲၤတၢ်ဒီး လၢတၢ်ဂဲၤဆၢထၢၣ်အပူၤ ပထံၣ်ပသ့ၣ်ညါတနီၤနီၤမ့ၢ်ပှၤလၢစူၢ်နာ်နာ်နၤ, တနီၤနီၤမ့ၢ်ပှၤခရံာ်ဖိသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ တနီၤနီၤတမ့ၢ်ဝဲဒၣ်ပှၤလၢစူၢ်နာ်နာ်နၤဘၣ်, တနီၤနီၤမ့ၢ်ဝဲဒၣ်ပှၤအံၣ်တဃၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ပှၤအံၣ်တဃၣ်ဖိသ့ၣ်တဖၣ် ကမ့ၢ်ပှၤလၢစီၣ်မဲာ်စီၣ်နါ, ကမ့ၢ်ပှၤသ့ၣ်တဖၣ်လၢဃုထံၣ်သ့ၣ်ညါစ့ၢ်ကီး နမ့ၢ်ကစၢ်လၢအမ့ၢ်အတီအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. သးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ်မ့ၢ်ဒၣ်နတၢ်, မ့ၢ်ဒီးနတ့လီၤပာ်လီၤကိးဒံနီၢ်ဂၤဒဲးန့ၣ်လီၤ. နတသးလီလၢအဝဲသ့ၣ်ကတုၤဆူတၢ်ဟးဂူာ်ဟးဂီၤနီတဂၤဘၣ်. ပနာ်သပှၢ်တၢၢ်လၢနလိၣ်ဘၣ်လၢအဝဲသ့ၣ်, နအဲၣ်ဒိးလၢအဝဲသ့ၣ်ကတုၤဆူတၢ်အုၣ်က့ၤခီၣ်က့ၤကိးဒံနီၢ်ဂၤဒဲးန့ၣ်လီၤ. ဒီးဆိၣ်ဂ့ၤဘၣ်ဒံးကလုာ်တကလုာ်ဘၣ်တကလုာ်လၢအဝဲသ့ၣ်တၢ်အိၣ်တၢ်ဆိးအလီၢ်, ဒီးဆိၣ်ဂ့ၤဘၣ်ဒံးပှၤလၢဘၣ်ဃ့ၢ်မှံဟးဖျိးသ့ၣ်တဖၣ်, ဒီးဒီပုၢ်ဝဲၢ်ဒီးတနီၤနီၤဘၣ်တၢ်ဖီၣ်အီၤဆှၢအီၤ လၢတၢ်တမ့ၢ်တတီအပူၤ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်မၤအၢမၤနးအီၤအကလုာ်ကလုာ်ဘၣ်လဲၤအိၣ်လၢဃိာ်ပူၤဝးပူၤ ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်သူၣ်ကိၢ်သးဂီၤ တၢ်မဲာ်ထံမဲာ်နိအိၣ်ဝဲဒၣ်န့ၣ်လီၤ. ပၢ်ဧၢ, နဖိနလံၤလၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်, ပှၤလၢဘိၣ်ဘံထီၣ်အီၤ, ပှၤလၢမၤဘျါန့ၢ်အပူၤလီၢ်ပူၤကျဲ, ပှၤလၢမၤဘျါန့ၢ်က့ၤအသူၣ်အသးလၢဘၣ်လီၤဘှံးလီၤတီၤ တၢ်ကီတၢ်ခဲတၢ်ကိၢ်တၢ်ဂီၤသ့ၣ်တဖၣ်သ့ဒၣ်ထဲနၤတဂၤန့ၣ်လီၤ. ခီဖျိလၢတၢ်ကဲထီၣ်အသးဒ်အံၤ, ဒီးဖိလံၤဟံၣ်ဖိဃီဖိစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်သူၣ်လီၤဘှံးသးလီၤတီၤ တၢ်မဲာ်ထံမဲာ်နိကအိၣ်ဝဲဒၣ်န့ၣ်လီၤ. နကဆိၣ်ဂ့ၤဘၣ်ဒံးနဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်တၢ်ဖီၣ်တၢ်ဆၢ တၢ်ဘၣ်မိၢ်ဘၣ်မးသ့ၣ်တဖၣ်တနီၤနီၤ ဘၣ်တၢ်ဖးကိးအီၤ ဒီးတနၢ်ဟူဘၣ်လိာ်အကစီၣ်အိၣ်ဝဲဒၣ်အါမးန့ၣ်လီၤ. ခီဖျိလၢထံကီၢ်တဘ့ၣ်သဘံၣ်ဘုၣ်အဃိသတး တၢ်ကဲထီၣ်အသးထံဖိကီၢ်ဖိတနီၤနီၤ ဘၣ်ကွၢ်ဆၢၣ်မဲာ်တၢ်မၤအၢမၤနးလၢတၢ်တတီတလိၤအပူၤ အိၣ်ဝဲဒၣ်အါမးန့ၣ်လီၤ. ပၢ်ဧၢ, နကဒီသဒၢနဖိနလံၤ ဒီးဒူသဝီတနီၤနီၤ ပနၢ်ဟူဘၣ်လၢအဝဲသ့ၣ် ဘၣ်ကွၢ်ဆၢၣ်မဲာ်ဒီး တၢ်ဟးကိးအီၤ, ဒီးတနီၤနီၤဘၣ်တၢ်တထံၣ်က့ၤအီၤ, တနီၤနီၤတၢ်ဟးမၤသံအီၤလၢကျဲ, ဒီးအသွၣ်ခိၣ်တအိၣ် အိၣ်ဝဲဒၣ်အါမးန့ၣ်လီၤ. ပၢ်ဧၢ, တၢ်ကီတၢ်ခဲသ့ၣ်တဖၣ် နဖိနလံၤ ဘၣ်ကွၢ်ဆၢၣ်မဲာ် နထံၣ်နသ့ၣ်ညါနဲနဲခဲလၢာ်, ပှၤလၢမၤထူၣ်ဖျဲးအဝဲသ့ၣ်, ဒီးပှၤလၢမၤစၢၤအဝဲသ့ၣ်လၢတၢ်ဖီၣ်တၢ်ဆၢအပူၤ, လၢတၢ်ကီတၢ်ခဲ ပှၤလၢအိးထီၣ်တၢ်ဆိၣ်ဂ့ၤအကျဲ ပှၤလၢမၤတၢ်လီၤလးသ့ဒၣ်ထဲနၤတဂၤန့ၣ်လီၤ. နဖိနလံၤသ့ၣ်တဖၣ် အတၢ်ကအုကစွါ အတၢ်ဟီၣ်တၢ်ယၢၤသ့ၣ်တဖၣ် ပနာ်သပှၢ်တၢၢ်လၢနနၢ်ဟူန့ၢ်န့ၣ်လီၤ. နကကတဲာ်ကတီၤန့ၢ်တၢ်ဆိၣ်ဂ့ၤလၢအဝဲသ့ၣ်အဂီၢ်, တၢ်လၢလဲၤခီဖျိဝဲတကဲ, တၢ်လၢတူၢ်ဝဲတန့ၢ်သ့ၣ်တဖၣ် သုတလဲၤခီဖျိကွၢ်ဆၢၣ်မဲာ်ဘၣ်ဝဲတဂ့ၤအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ပကီၢ်ပယီၤတဘ့ၣ်အံၤလိၣ်ဘၣ်သပှၢ်ကတၢၢ်, နကဟဲဟ့ၣ်လီၤတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်မုာ်တၢ်ခုၣ်န့ၣ်လီၤ. ပထံကီၢ်တဘ့ၣ်ညါအံၤ ပနၢ်ဟူဘၣ်လၢယံာ်ထီၣ်ယံာ်ထီၣ် တၢ်လီၢ်တတီၤဘၣ်တတီၤ အၢထီၣ်နးထီၣ်ဝဲဒၣ်န့ၣ်လီၤ. ပၢ်ဧၢ, နထံၣ်နသ့ၣ်ညါန့ၣ်န့ၣ်လီၤ. သုးမုၢ်သံၣ်ဘိ မုၣ်ကီၤလံၢ်ဂုာ်မၤတၢ်လၢအဝဲသ့ၣ်အသးကံၢ်ပူၤသ့ၣ်တဖၣ် တဆိတ့ၢ်ဝဲဒၣ်ဘၣ်. ပၢ်ဧၢ, တၢ်သ့ၣ်တဖၣ်န့ၣ် မုၣ်ကီၤလံၢ်အစုၣ်အပျၢ်သ့ၣ်တဖၣ် ဆူၣ်ဝဲဒိၣ်မးဘၣ်ဆၣ်သနာ်က့ နစိနကမီၤဆူၣ်ဒိၣ်န့ၢ်ဒံးအဝဲသ့ၣ် မုၣ်ကီၤလံၢ်အစိအကမီၤအဃိသတး ပသ့ၣ်ညါဝဲဒၣ်န့ၣ်လီၤ. ဒီးတၢ်တသ့ဒီးနၤတအိၣ်တၢ်နီတမံၤဘၣ်. နထံၣ်နသ့ၣ်ညါနဖိနလံၤသ့ၣ်တဖၣ် ဒီးပထံၣ် ဒီးသူၣ်ဘီၣ်သးစၢ်လၢဂဲၤဆၢထၢၣ်တြီဆၢတၢ်အိၣ်ဝဲဒၣ်တဖုန့ၣ်လီၤ. ပှၤသ့ၣ်တဖၣ်စ့ၢ်ကီး သုတမ့ၢ်ပှၤသ့ၣ်တဖၣ်လၢနာ်လီၤထဲအဂ့ၢ်ဘၣ်. သုတမ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်နာ်လီၤထဲအဂ့ၢ်ဘၣ်လၢ အိၣ်ဒီးတၢ်သ့တၢ်ဘၣ်တဂ့ၤ. ကမ့ၢ်စ့ၢ်ကီးပှၤသ့ၣ်တဖၣ်လၢ ဃုထံၣ်သ့ၣ်ညါနမ့ၢ်ကစၢ်လၢအမ့ၢ်အတီ, လဲၤတၢ်လၢနဂံၢ်နဘါ ကဒိးသန့ၤအသးလၢနၤနီၢ်နီၢ်အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. အိၣ်ဒီးထံဖိကီၢ်ဖိ အိၣ်ဒီးဒီပုၢ်ဒီဝဲၢ်ဒူသဝီတဖျၢၣ်ဘၣ်တဖျၢၣ် လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ် ဒူသဝီတနီၤနီၤ တအိၣ်ဘၣ်လၢဟံၣ်လၢဃီ ဒူသဝီတနီၤနီၤဘၣ်ဟးဃ့ၢ်မှံဟးဖျိး ဒီးဒူသဝီတနီၤနီၤဘၣ်အိၣ်တ့ၢ်ကလီဝဲဒၣ်န့ၣ်လီၤ. နထံၣ်နသ့ၣ်ညါ တနီၤနီၤတၢ်သးခုကစီၣ်အလီၢ်စ့ၢ်ကီး ဘၣ်တၢ်ပာ်တ့ၢ်ကွံာ်အီၤ ကဲထီၣ်တၢ်သယုၢ်သညိဝဲဒၣ် အိၣ်ဝဲဒၣ်န့ၣ်လီၤ. ပၢ်ဧၢ, တၢ်ဟဲ တၢ်မၤအသးဒ်အံၤသ့ၣ်တဖၣ် ပၢ်ဧၢ, ဟဲအသးလၢကျဲဒ်လဲၣ်ဘၣ်ဆၣ်သနာ်က့ ပှၤထံၣ်ပှၤသ့ၣ်ညါ မ့ၢ်ဒၣ်ထဲနၤတဂၤန့ၣ်လီၤ. ပဝဲခရံာ်ဖိသ့ၣ်တဖၣ် လၢတၢ်ကီတၢ်ခဲအပူၤ နဖိနလံၤသ့ၣ်တဖၣ် ကသ့မ့ၢ်ပှၤလၢသုးဘူးအါထီၣ်အသးလၢနခီၣ်ထံးမဲာ်ညါ, သ့ပာ်ဖှိၣ်ထီၣ်လိာ်အသးလၢတၢ်သးတဖျၢၣ်ဃီ, အိၣ်ဒီးတၢ်ဆီၣ်လီၤသး, အိၣ်ဒီးတၢ်ဒုၣ်တၢ်အီၣ် အိၣ်ဒီးတၢ်ပာ်စီဆှံထီၣ်အသးလၢ ကဒိးန့ၢ်ဘၣ်က့ၤတၢ်သဘျ့ ကဒိးန့ၢ်ဘၣ်က့ၤတၢ်မုာ်တၢ်ခုၣ်အဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤ. တဘျီဘျီပဝဲသ့ၣ်တဖၣ် ပမ့ၢ်ဖိလၢအနာ်က့ၤ ပဂံၢ်စၢ်ဘါစၢ်ဒိၣ်မးန့ၣ်လီၤ. ပသုးဘူးပသးလၢနခီၣ်ထံးမဲာ်ညါစှၤဝဲဒၣ်ဒိၣ်မး, ခီဖျိလၢပတၢ်လဲၤခီဖျိတၢ်ကီတၢ်ခဲအဃိ ပပလၢၢ်ဘၣ်က့ၤနတၢ်အဲၣ်, ပထံၣ်က့ၤနတၢ်အဲၣ်, ပသုးဘူးအါထီၣ်ပသးလၢနခီၣ်ထံးမဲာ်ညါ, တဘျီဘျီပတၢ်အိၣ်မူတလီၤဆီဒ်ပှၤအံၣ်စရ့လးဖိသ့ၣ်တဖၣ်အတၢ်အိၣ်မူဘၣ်. ပလူၤဖဲပသး ပမၤဖဲပသး, ပနာ်က့ၤ ပစုကတၢၢ် ပခီၣ်ကတၢၢ်မး, ပသ့ၣ်နီၣ်ထီၣ်က့ၤ ကစၢ်ယွၤအိၣ်ဝဲဒၣ်န့ၣ်လီၤ. ပတၢ်အိၣ်မူသုတကဲထီၣ်တၢ်ဟးဂီၤတဂ့ၤအဂီၢ်, သုတလီၤတဲာ်န့ၢ်ဆူမုၣ်ကီၤလံၢ်တၢ်လ့ပစီအဂီၢ်တဂ့ၤအဂီၢ်န့ၣ် ပၢ်ဧၢ, ပှၤလၢမၤစၢၤပှၤသ့ဒၣ်ထဲနၤတဂၤ, နကဟုဘ့ၣ်ကယာ်ဘၢက့ၤပထံပကီၢ်တဘ့ၣ်ညါအံၤ, နကအိၣ်ဒီးပထံပကီၢ်ခိၣ်နၢ်, နကအိၣ်ဒီးပှၤဘၣ်ကီဘၣ်ခဲ ပှၤလၢဘၣ်တၢ်ဖီၣ်အီၤဆှၢအီၤ, ပှၤလၢဘၣ်တၢ်မၤတရီတပါအီၤလၢတၢ်တတီတလိၤအပူၤသ့ၣ်တဖၣ်, နကအံးထွဲကွၢ်ထွဲ နကဒီတဒၢအဝဲသ့ၣ်, ဒီးနကလူလီၤဂာ်လီၤန့ၢ်တၢ်ဆိၣ်ဂ့ၤအကျဲအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤ, တၢ်တသ့ဒီးနၤတအိၣ်တၢ်နီတမံၤဘၣ်. ပဝဲသ့ၣ် ပကွၢ်တၢ်လၢနအိၣ်ပဒိၣ်တၢ်သးကညီၤလၢနၤထီဘိ ပကသ့မ့ၢ်ဖိသ့ၣ်တဖၣ်လၢသုတအိၣ်ဒီးတၢ်တ့ၢ်စၢ်လီၤအဂံၢ်ဘါလၢတၢ်ကွၢ်ထီၣ်တၢ်ဆူနအိၣ်, တၢ်ဃ့ထီၣ်တၢ်ဆူနအိၣ်တဂ့ၤ. ထီဘိပတၢ်ဂံၢ် ပတၢ်ထုကဖၣ်အဂံၢ်အဘါသ့ၣ်တဖၣ်ကဆူၣ်ထီၣ်, ပတၢ်စူၢ်တၢ်နာ်သ့ၣ်တဖၣ်ကဂၢၢ်ထီၣ်ကျၢၤထီၣ်, ပတၢ်သုးဘူးအါထီၣ်ပသးလၢနခီၣ်ထံးမဲာ်ညါကအါထီၣ်ဂီၢ်ထီၣ်, ဒီးမုၣ်ကီၤလံၢ်သုတမၤနၢၤပှၤတဂ့ၤအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤ, ပကထုးထီၣ်ကွံာ်တၢ်အၢတၢ်သီတၢ်တဂ့ၤတဘၣ်ခဲလၢာ်ခဲဆ့, ဒီးပကမ့ၢ်ပှၤသ့ၣ်တဖၣ်လၢပာ်ဖှိၣ်ထီၣ်တၢ်လၢ်လၢနဟ့ၣ်န့ၢ်သါပှၤ, ဒီးပကမၤသကိးတၢ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤဒ်သိး ခရံာ်ဘီမုၢ်ကဒိၣ်ထီၣ်လဲၤထီၣ် ကဝးဒီးဟီၣ်ခိၣ်ဒီဘ့ၣ်ညါ ကဒိးန့ၢ်ဘၣ်ဝဲတၢ်သူၣ်ခုသးခုအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤ အိၣ်ဒီးပှၤလဲၤတၢ်ဒီးပှၤ တဂၤလၢပသနၢၣ်ဒၣ်ဝဲ, ဒီးပအးလီၤပထံပကီၢ်, ပအးလီၤပှၤဘၣ်ကီဘၣ်ခဲ, ပအးလီၤပှၤလၢဘၣ်တၢ်ဖီၣ်အီၤဆှၢအီၤ, ပအးလီၤတၢ်ခဲလၢာ်လၢနစုပူၤန့ၣ်လီၤ. လၢနဖိခွါသးဘိယ့ၣ်ၡူးခရံာ်မံၤဃ့နၤလီၤ ပၢ်သးဘိစီဆှံအသးလၢမူခိၣ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ဒီးပကဟံးန့ၢ်တၢ်အိၣ်ဘှံးတစိၢ်ဖိ မ့ၢ်ဝံၤဒီး ပကနုာ်လီၤဆူမုၢ်ထူၣ်တၢ်ဘူၣ်တၢ်ဘါအဆၢကတီၢ်န့ၣ်လီၤ. ပှၤလၢကတီခိၣ်ရိၣ်မဲန့ၢ်ပှၤ မ့ၢ်ဝဲဒၣ်သရၣ်မုၣ်မုၢ်ဒါန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ် လၢပဝဲၢ်မူသရၣ်မုၣ်ဝဒါ အစုပူၤလၢလၢပှဲၤပှဲၤ လၢကတီခိၣ်ရိၣ်မဲန့ၢ်ပှၤလၢမုၢ်ထူၣ်တၢ်ဘူၣ်တၢ်ဘါအဂီၢ်န့ၣ်လီၤ. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ပန့ၢ်ဘၣ်တၢ်ဆၢကတီၢ်တကတီၢ်လၢပကအိၣ်ဒီးတၢ်ဘူၣ်ထီၣ်ဘါထီၣ်အဆၢကတီၢ်လၢမုၢ်ထူၣ်အဆၢကတီၢ်နၣ်ရံၣ်ခဲအံၤအဃိန့ၣ်လီၤ. တၢ်အဆိကတၢၢ်န့ၣ် ဘါထုကဖၣ်ဒီးကွဲမုာ်ကစၢ်ယွၤန့ၣ်လီၤ. ပၢ်စီဆှံယွၤဧၢ, တၢ်ဘျုးဒိၣ်မးလၢနဟ့ၣ်ဒံးပှၤတၢ်မူအသါ, ဒီးနဂံၢ်ပှၤလၢပှၤမူသ့ၣ်တဖၣ်အကျါ, ဒီးနဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကရ့လိာ်မုာ်လိာ်ဘၣ်ပသးဒီးနၤ, ဒီးပအိၣ်မူဘၣ်လၢတနံၤဘၣ်တနံၤမ့ၢ်ဒၣ်ထဲနဘျုးဖှိၣ်တၢ်ဆိၣ်ဂ့ၤအဃိဒီးပစံးဘျုးနၤ. တနံၤညါအံၤ ပတၢ်အိၣ်ဖှိၣ်အိၣ်ဒီးတၢ်ဒုၣ်တၢ်အီၣ်တၢ်ထုကဖၣ် ဒီးတနံၤကျၢၤတၢ်ရဲၣ်တၢ်ကျဲၤသ့ၣ်တဖၣ်, ပနာ်လၢကစၢ်ယွၤအိၣ်တ့ၢ်လံစးထီၣ်လၢဂီၤခီတုၤလီၤလၢဆၢကတီၢ်နၣ်ရံၣ်ခဲအံၤ, လဲၤအသးတကတီၢ်ဘၣ်တကတီၢ်, ဒီးတကတီၢ်ညါအံၤစ့ၢ်ကီးမ့ၢ်ဝဲဒၣ် တၢ်ဘူၣ်ထီၣ်ဘါထီၣ် ကစၢ်သးဘိယွၤအဆၢကတီၢ်စ့ၢ်ကီးန့ၣ်လီၤ. ပကွဲမုာ်ကစၢ်လၢကဟဲလီၤအိၣ်ဒီးပှၤ, ပတၢ်ဘူၣ်တၢ်ဘါတဘျီညါအံၤကလဲၤအသးဂ့ၤဂ့ၤဘၣ်ဆိၣ်ဂ့ၤက့ၤ လၢ connection တၢ်ခဲလၢာ်ခဲဆ့ကဘၣ်လီၤဘၣ်စး ဆိၣ်ဂ့ၤဘၣ်ယနီၢ်ကစၢ်ဒၣ်ဝဲ, လၢတၢ်စံးတၢ်ကတိၤအပူၤစ့ၢ်ကီး ကစၢ်သးမုၣ်စီဆှံကအိၣ်ဒီးယၤ ကပၢၤယၤ ကလဲၤတၢ်ဒီးယၤ, ကစၢ်သးမုၣ်စီဆှံကဒုးစံးဒုးကတိၤယၤ, ကစၢ်ကလုၢ်ကထါသ့ၣ်တဖၣ်ကမ့ၢ်တၢ်ဟဲလၢကစၢ်သးဘိယွၤကသ့မၤစၢၤဘၣ်ယၤန့ၣ်တက့ၢ်. လၢခရံာ်ကစၢ်မံၤဃ့ကညးနၤ ဒီးပကွဲမုာ်နၤ လၢပတၢ်ဘူၣ်တၢ်ဘါတကတီၢ်အံၤလီၤတၢ်ပၢ်ယွၤလၢမူခိၣ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤသကိး ထါသးဝံၣ်တယုၢ်, အသီန့ၣ် 75, အသီန့ၣ် 75, ယ့ၣ်ၡူးဟ့ၣ်အဒိဂ့ၤ, ယ့ၣ်ၡူးဟ့ၣ်အဒိဂ့ၤ, အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးဝံသးစူၤဂဲၤဆၢထၢၣ်သးဝံၣ်ကိးဆၢဒဲးန့ၣ်တက့ၢ်. စကြၢးမး ဒ်လဲၣ်ဒ်လဲၣ်, လံာ်စီဆှံတဲဘၣ်ယၤလၢပှဲၤ, ဘၣ်ဆၣ်မ့ၢ်ကွၢ် လၢနတခိၣ် ဖျါဝဲလီၤတံၢ်တက့ၢ်န့ၣ်လီၤ. နတၢ်သးစူၤ, တၢ်မ့ၢ်တၢ်တီ, တၢ်အဲၣ်တၢ်ကွံအဒိၣ်အတီ, တၢ်ဝံသးစူၤ, တၢ်ဆီၣ်လီၤသး, ဝဲစံးဒီးလၢယမၤတဘၣ်, သိၣ်သိၣ်တနၤ, တၢ်ဂီၤအခါ, နတၢ်ကစၢ်ဘါထုကဖၣ်, လၢပှၤလၢကျါ, နဒုးတၢ်အီၣ်, ဒီးမၤနၢၤက့ၤတၢ်လဲၤပစီ. ဆၢနဟ့ၣ် အဒိအဂ့ၤ, ဒုးလိာ်ဂၤယၤဒိနၤတက့ၢ်, ဒီးပကစၢ် ကအၢၣ်လီၤယၤ လၢမုၢ်ကဖိတဖၣ်မဲာ်ညါ. တၢ်ဘျုးဒိၣ်မးန့ၣ်လီၤ. ခဲအံၤန့ၣ် ပကဖးဒိကနၣ်လံာ်စီဆှံတတီၤ လၢဆၢကတီၢ်ဒီးနၣ်ရံၣ်ခဲအံၤ လၢပကမၤလိသကိးအီၤ ပကဒုးသ့ၣ်နီၣ်ထီၣ်က့ၤလိာ်ပသး ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ 40 အဆၢဖိ 8 န့ၣ်လီၤ. ထါစံးထီၣ်ပတြၢၤ 40 အဆၢဖိ 8, ဘၣ်ယသးလၢယကမၤဖဲဒၣ်နသးလီၤ. ယကစၢ်ဧၢ, ဒီးနတၢ်သိၣ်တၢ်သီန့ၣ် အိၣ်ဝဲလၢယသးကံၢ်ပူၤလီၤ. ဘၣ်ယသးလၢယကမၤဖဲဒၣ်နသးလီၤ. ယကစၢ်ဧၢ, ဒီးနတၢ်သိၣ်တၢ်သီန့ၣ် အိၣ်ဝဲလၢယသးကံၢ်ပူၤလီၤ. စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢတနံၤညါအံၤ ယနီၢ်ကစၢ်ဒၣ်ဝဲယန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် ဒီးသရၣ်ဒိၣ်တဲယၤ ဖဲမဟါကအဃိဒီး ယစံးဘျုးကစၢ်ယွၤဒိၣ်မးန့ၣ်လီၤ. ယတဂ့ၢ်လိာ်ဘၣ်, ဒီးယမ့ၢ်ဘၣ်မၤတၢ်တမံၤမံၤန့ၣ် ယသ့ၣ်နီၣ်ဘၣ်ဝဲဒၣ် သရၣ်မုၣ်အါမုၣ် အဝဲတဲဝဲဒၣ် ခဲကနတၢ်ပီၢ်ယၢ်ကစဲၤခံ, ဒီးခဲကနတၢ်ပီၢ်ယၢ်ကစဲၤခံအဃိသတးန့ၣ် တၢ်မ့ၢ်ဘၣ်ယၤတခါခါဝဲန့ၣ် ယဘၣ်ဘံၣ်လီၤယမဲာ် ယဘၣ်မၤအီၤနီၤ, ယခဲကကစဲၤခံဘၣ်ဖုးအီၤနီၤ. တၢ်ဘၣ်မနုၤအဃိသတးစ့ၢ်ဒီး ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပမ့ၢ်ဒၣ်ဟီၣ်ခိၣ်လီၤ. တၢ်ကမၤအသးဒီးပှၤဒ်လဲၣ်န့ၣ် ပတသ့ၣ်ညါဘၣ်, ခဲမုၢ်ဆ့ၣ်ခဲမုၢ်ဟါဒီး ပတီၢ်တဘၣ်အီၤနီၤ. ဖဲပမူဒံးအဆၢကတီၢ်ဒီး ပမၤယွၤအတၢ်မၤသ့ဝဲလီၤ. ပမ့ၢ်တမူန့ၣ် ပမၤတသ့လၢၤဘၣ်. အဃိသတးန့ၣ် စံးဘျုးကစၢ်ယွၤဒိၣ်မးလၢပာ်မူဒံးအဃိန့ၣ်လီၤ. ဒီးတနံၤညါအံၤန့ၣ် တၢ်ဂ့ၢ်ဖိလၢပကဒုးသ့ၣ်နီၣ်ထီၣ်က့ၤလိာ်ပသး ဒီးမ့ၢ်ဒၣ်တၢ်လၢပနၢ်ဟူဘူးအီၤတလီၢ်လီၢ်လီၤ. ဘၣ်ဆၣ်ပနၢ်ဟူဘူးအီၤလ့ၢ်လ့ၢ် ပသးပ့ၤနီၣ်အီၤလ့ၢ်လ့ၢ်အိၣ်ဝဲ. ဘၣ်မနုၤအဃိသတးလဲၣ်န့ၣ် ကစၢ်ယွၤအကလုၢ်ကထါန့ၣ် တဘျီဘျီန့ၣ် ပတပာ်သူၣ်ပာ်သး ပတပာ်အီၤဃၢဃၢဖိဘၣ်. ပရူးဘၣ်ဒၣ်လၢပရူးဘၣ် ပမၤဘၣ်ဒၣ်လၢပမၤဘၣ်သ့ၣ်တဖၣ် ဘၣ်ဆၣ်တၢ်လၢပတပာ်သူၣ်ပာ်သးအိၣ်ဝဲ. ယမ့ၢ်တဲတၢ်ဒ်န့ၣ် ယသ့ၣ်နီၣ်ဘၣ်ဖိသၣ်သ့ၣ်တဖၣ် ဖဲပမ့ၢ်သိၣ်လိအီၤလၢ အိၣ်ဘှံးနံၤတၢ်မၤလိန့ၣ်နီၤ ပမ့ၢ်က့ၤတဲပျးအီၤ စီၤဒၤဝံးအဂ့ၢ် တၢ်မနုၤအဂ့ၢ်န့ၣ် အဝဲတဲ ယနၢ်ဟူဘူးလံဒီး အဝဲမၤပှၤဒ်န့ၣ် ယတဲအီၤ အံၤမ့ၢ်သုနၢ်ဟူဘူးန့ၣ်မ့ၢ်မး ဘၣ်ဆၣ်သနာ်က့န့ၣ် သုနၢ်ဟူဘူးအီၤ ဘၣ်ဆၣ်သနာ် သုဘၣ်ကွၢ်လိမၤဒိး အတၢ်အိၣ်သးဒ်လဲၣ်ဘၣ်နီၤ. အဃိသတးန့ၣ် တကတီၢ်ညါအံၤစ့ၢ်ကီး မ့ၢ်ဒၣ်တၢ်လၢပနၢ်ဟူဘူးလီၤ. ဘၣ်ဆၣ်ပဒုးသ့ၣ်နီၣ်ထီၣ်က့ၤလိာ်ပသးန့ၣ်လီၤ. တၢ်ဂ့ၢ်ဖိလၢအပာ်လီၤန့ၣ် မ့ၢ်ဝဲဒၣ်တၢ်အိၣ်မူလၢအမၤမုာ်ယွၤအသးနီၤ, တၢ်အိၣ်မူလၢအမၤမုာ်ယွၤအသး. လၢပတၢ်အိၣ်မူပူၤန့ၣ် ကစၢ်ယွၤဟ့ၣ်ပှၤတၢ်အါမးလီၤ. ကစၢ်ယွၤန့ၣ်မၤမုာ်ပသးထီဘိလီၤ. ဒ်သိးအဖိအသးကမုာ်အီၤန့ၣ် အိၣ်တၢ်လၢအလိၣ်န့ၣ် အဖိန့ၣ်ဃ့, ဃ့ဒီးဟ့ၣ်လီၤ. အဝဲပတဲပတၢ်ဘၣ်ထွဲဒီးကစၢ်ယွၤ, ကစၢ်ယွၤန့ၣ်မၤမုာ်ပသးထီဘိလီၤ, မၤမုာ်ပှၤဟ့ၣ်ပှၤတၢ်အါမးလီၤ. ဘၣ်ဆၣ်ပဝဲပပာ်သးတပာ်သးဒုး ပတသ့ၣ်ညါ မ့ၢ်ပမၤမုာ်အီၤအသးထဲလဲၣ်, ပပာ်သူၣ်ပာ်သး ပတပာ်သးဒုး ပတသ့ၣ်ညါဘၣ်နီၤ. ဘၣ်ဆၣ်သနာ်က့ တၢ်လၢအဝဲဟ့ၣ်ပှၤအကျါန့ၣ် အဒိၣ်ကတၢၢ်ဟ့ၣ်ပှၤအဖိခွါကစၢ်ခရံာ် အဝဲန့ၣ်မ့ၢ်တၢ်လၢပကြၢးပာ်သူၣ်ပာ်သးလီၤ. ဖိခွါကစၢ်ခရံာ်ထဲတဂၤလီၤ. ဟ့ၣ်လီၤလၢပဝဲပှၤဟီၣ်ခိၣ်ဖိဟ့ၣ်ဝဲကဲ, ဒ်သိးပဝဲပကထူၣ်ဖျဲးထီၣ်ကွံာ်လၢတၢ်စံၣ်ညီၣ် ပသုတဘၣ်တၢ်စံၣ်ညီၣ်, အဝဲဟ့ၣ်လီၤပှၤနီၤ. အဝဲအံၤမ့ၢ်တၢ်လၢ အဝဲဒၣ်မ့ၢ်တၢ်လၢအမၤမုာ်ဝဲဒၣ်ပသးဒိၣ်မး လၢအဝဲဟ့ၣ်ပှၤဖိခွါကစၢ်ခရံာ်ထဲတဂၤနီၤ, အဝဲအဲၣ်ပှၤနီၤ, အဝဲမၤမုာ်ပသးနီၤ. ဘၣ်ဆၣ်တၢ်လၢပကဘၣ်ဟ့ၣ်ဆၢက့ၤအီၤန့ၣ်နီၤ, ပကြၢးပာ်သူၣ်ပာ်သးဒီး ပကြၢးဆိကမိၣ်စ့ၢ်ကီးအီၤန့ၣ်လီၤ. ပကြၢးဆိကမိၣ်စ့ၢ်ကီးအီၤန့ၣ်လီၤ. တၢ်တၢတခါလၢပကဟ့ၣ်ဆၢက့ၤအီၤန့ၣ်နီၤ, တၢ်အိၣ်မူလၢအၢၣ်လီၤတၢ်ဘၣ်ယွၤအသးန့ၣ် မ့ၢ်တၢ်လၢအမၤမုာ်ယွၤအသးလီၤ. တၢ်အိၣ်မူလၢအၢၣ်လီၤတၢ်ဘၣ်ယွၤအသးန့ၣ် မ့ၢ်တၢ်လၢအမၤမုာ်ယွၤအသးလီၤ. တၢ်လၢတၢ်အၢၣ်လီၤတၢ်ဘၣ်ကစၢ်ယွၤအသးန့ၣ် ပတဲအီၤညီ, အိၣ်မ့ၢ်တၢ်ဘၣ်ကစၢ်ယွၤအသးပအၢၣ်လီၤ. ဘၣ်ဆၣ်တုၤမ့ၢ်တၢ်မ့ၢ်တုၤအိၣ်နၤချ့ချ့နီၢ်သးနီၤ, တၢ်သတူၢ်ကလာ်မ့ၢ်ဟဲဖျိးထီၣ်တခါခါန့ၣ် နသးတဲ အီ တၢ်ဝဲဘၣ်ယွၤအသး, လၢတၢ်တတိာ်သူၣ်ပာ်သးအပူၤ ပဖိပလံၤဂ့ၤဂ့ၤ ပှၤတဂၤဂၤမ့ၢ် မ့ၢ်စူးကွံာ်ဘၣ်ဖိအသးသတူၢ်ကလာ်လၢပမဲာ်ညါန့ၣ် ပကတဲဒ်လဲၣ်, ပကတဲအီ တၢ်ဘၣ်ယွၤအသးလီၤ. ပသးကမုာ် ပသးတမံတမံနီတဘျီဘၣ်. တချုးလၢပတဲတၢ်ဘၣ်ယွၤအသးဒ်န့ၣ် ပမဲာ်လီၤစဲၤဒံး, တၢ်ဆိကမိၣ်ဆိကမးဟဲထီၣ်လၢပပူၤအါကံဒံးဝံၤမး ပက့ၤအၢၣ်လီၤတၢ်ဘၣ်ယွၤအသးလၢလီၢ်ခံဘၣ်နီၤ. အဃိသတးပတဲ တၢ်အၢၣ်လီၤတၢ်ဘၣ်ယွၤအသးတခါန့ၣ် ပတဲအီၤညီလီၤ. ဘၣ်ဆၣ်သနာ်က့ဒီး တၢ်မ့ၢ်တုၤအိၣ်ပှၤနီၢ်ကီၢ်ကီၢ်န့ၣ် ကီဝဲဒၣ်ဒိၣ်မးန့ၣ်လီၤ. ထါစံးထီၣ်ပတြၢၤ 40 ဆၢဖိ 8 ဒ်သိးမုၢ်ကယပာ်ဖျါနီၤ, ကစၢ်ခရံာ်ဘၣ်အသးလၢ ကအိၣ်မူဒ်တၢ်ဘၣ်ယွၤအသးအဂီၢ်နီၤ, ကစၢ်ခရံာ်ဘၣ်အသးလၢအဝဲကအိၣ်မူဒ်တၢ်ဘၣ်ယွၤအသး, ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် အဝဲအဲၣ်ဒိးအိၣ်မူဝဲဒ်အပၢ်တၢ်ဘၣ်ယွၤအသးဒီး အဝဲဟဲလၢဟီၣ်ခိၣ်န့ၣ် ဒ်အပၢ်မၢအီၤအသိးမၤဝဲ ဒ်အပၢ်တဲအီၤအသိးနီၤ, အဝဲအိၣ်မူဝဲကျဲးစၢးဝဲအဂ့ၤကတၢၢ်နီၤ. ဒီးလံာ်လူၤကၣ် 1 ဆၢဖိ 38 ဖဲန့ၣ် ပကထံၣ်ဘၣ်ဝဲဒၣ်နီၢ်မၤရံအဂ့ၢ်, နီၢ်မၤရံန့ၣ် တချုးလၢအဝဲဒၢထီၣ်ဝဲဒၣ် စီၤယိၤသး အဖိခွါ ဖိခွါကစၢ်ခရံာ်ဒံးဘၣ်န့ၣ်နီၤ, အဝဲဒၣ်မူခိၣ်ကလူးတဲအီၤလီၤ, နကဘၣ်ဒၢထီၣ်လၢသးစီဆှံ, နကဘၣ်အိၣ်ဖျဲၣ်ထီၣ်နဖိ, နကဘၣ်ယုၢ်အမ့ၢ်ဒ်အံၤဒ်နုၤ, ဘၣ်ဆၣ်သနာ်က့နမ့ၢ်မုၣ်ကနီၤဧၢ, နမ့ၢ်မုၣ်ကနီၤဒီးပှၤတဲနၤလၢနကဘၣ်ဒၢထီၣ်န့ၣ် တၢ်ခါတၢ်ကီနီၤ, တၢ်ကကီဖးဒိၣ်လၢအဂီၢ်လီၤ. ဘၣ်ဆၣ်သနာ်က့ဒီး လၢခံကတၢၢ်န့ၣ် အဝဲစံးဝဲဒၣ်ဒ်လဲၣ်နီၤ, ကွၢ်ကွၢ်, ကစၢ်အကုၢ်ပိာ်မုၣ်လီၤ. မ်တၢ်ကမၤအသးဒီးယၤဒ်နကလုၢ်အသိးန့ၣ်တက့ၢ်. အဝဲအၢၣ်လီၤဝဲကစၢ်ယွၤအတၢ်ဘၣ်သး ဒီးအဝဲနၢ်ပၢၢ်ဝဲလၢယွၤအိၣ်ဒီးအတၢ်တိာ်ပာ်လၢပှၤဟီၣ်ခိၣ်ဖိသ့ၣ်တဖၣ် ကဒိးန့ၢ်က့ၤတၢ်အုၣ်က့ၤခီၣ်က့ၤအဂီၢ်, ယွၤကမၤလၢထီၣ်ပှဲၤထီၣ်ယွၤအတၢ်တိာ်ပာ်န့ၣ်လီၤ. အဃိသတးအဝဲအၢၣ်လီၤကစၢ်ယွၤအတၢ်ဘၣ်သးဒီး လၢသးစီဆှံအစိကမီၤဒ်ယွၤအကလုၢ်အသိးန့ၣ်လီၤ. အဃိအံၤမ့ၢ်တၢ်လၢ တၢ်တၢတခါလၢအမ့ၢ်နီၢ်မၤရံ ပကထံၣ်ဘၣ် အဝဲဒၣ်ဒ်မုၣ်ကနီၤတဂၤအသိး ကဘၣ်ဒၢထီၣ် ကဘၣ်ဆံးစၢ် အဝဲကဘၣ်အၢၣ်လီၤဝဲဒၣ်န့ၣ် ကီကီခဲခဲဘၣ်ဆၣ်သနာ်က့ဒီး အဝဲဒၣ်လၢခံကတၢၢ်န့ၣ် ထံၣ်ဝဲဒၣ်လၢ ကစၢ်ယွၤကအိၣ်ဒီးအတၢ်တိာ်လၢပှၤဟီၣ်ခိၣ်ဖိသ့ၣ်တဖၣ်ဒီး အဝဲအၢၣ်လီၤဝဲဒၣ်တၢ်ဘၣ်ကစၢ်ယွၤအသးလၢ ကွၢ်ကွၢ်, ကစၢ်အကုၢ်ပိာ်မုၣ်လီၤ. မ်တၢ်ကမၤအသးဒီးယၤဒ်နကလုၢ်အသိးတက့ၢ်. ဒီးပှၤခံဂၤတဂၤ လၢပကထံၣ်ဘၣ်န့ၣ် မ့ၢ်ဝဲဒၣ် လၢလံာ် 1 မိၤၡ့ အဆၢဒိၣ် 45 အဆၢဖိ 5, 1 မိၤၡ့ အဆၢဒိၣ် 45 အဆၢဖိ 5 ဖဲန့ၣ်န့ၣ် ပာ်ဖျါဝဲဒၣ်လၢ ဒီးခဲကနံၣ်အံၤ သုသုတသးအုးတဂ့ၤ, ဒီးသုသုတသးထီၣ်လီၤသုသးလၢသုဆါကွံာ်ယၤဖဲအံၤအဃိတဂ့ၤ, အဂ့ၢ်ဒ်အံၤ, ယွၤမၢယဟဲလီၤလၢသုမဲာ်ညါ, ဒ်သိးယကဒုးပူၤဖျဲးပှၤအသးသမူန့ၣ်လီၤ. ပကထံၣ်ဘၣ်ဝဲစီၤယိၤသးလီၤ. စီၤယိၤသးအတၢ်အိၣ်မူ ဒီးစီၤယိၤသးန့ၣ် အဝဲတဲဝဲဒၣ်ဒ်လဲၣ်နီၤ, ဖဲ 45:5 မုၢ်ကၢန့ၣ်, ယွၤမၢယဟဲလၢသုမဲာ်ညါ ဒ်သိးယကဒုးပူၤဖျဲးပှၤအသးသမူန့ၣ်လီၤ. စီၤယိၤသးအတၢ်အိၣ်မူ အဝဲအၢၣ်လီၤဝဲဒၣ်တၢ်ဘၣ်ကစၢ်ယွၤအသး, ခီဖျိအတၢ်အိၣ်မူဒီကတီၢ်န့ၣ် အဝဲဘၣ်လဲၤခီဖျိဝဲဒၣ် ဒီပုၢ်ဝဲၢ်အတၢ်သးက့ၣ်အီၤ, ပှၤသးက့ၣ်နၤ ပှၤဆါလီၤနၤ, တဆီတဆီနလဲၤတုၤလၢဃိာ်ပူၤ, ဒီးတုၤလၢအဝဲကဲထီၣ်ဝဲဒၣ် စီၤပၤခံဂၤတဂၤ ဒီးတချုးလၢတုၤလၢဃိာ်ပူၤဆၢကတီၢ်ဘၣ်န့ၢ်အတၢ်လ့ပစီဒံး, အဝဲဘၣ်တၢ်အကလုာ်ကလုာ်, အဝဲကွၢ်ဆၢၣ်မဲာ်ဝဲဒၣ် ဘၣ်ဃးအဒီပုၢ်ဝဲၢ်တၢ်သူၣ်ဟ့သးဟ့ တၢ်သူၣ်က့ၣ်သးကါ ဘၣ်ဆၣ်သနာ်က့ဒီး စီၤယိၤသးန့ၣ် အဝဲဒၣ်ပာ်ဖျါထီၣ်အတၢ်အဲၣ်လၢအဒီပုၢ်ဝဲၢ်အပၢ်သ့ၣ်တဖၣ်အဖီခိၣ်, တပာ်ဖျါထီၣ်ဝဲတၢ်သူၣ်က့ၣ်သးကါနီတစဲးဘၣ်. အဝဲအၢၣ်လီၤဝဲဒၣ်ကစၢ်ယွၤအတၢ်ဘၣ်သးဒီး အဝဲတဲဝဲဒၣ်လၢ ကစၢ်ယွၤမၢသးနီၤ, ကစၢ်ယွၤဆှၢလီၤယၤဖဲအံၤ, အဝဲအၢၣ်လီၤဝဲကၠၢ်ကၠၢ်နးနးလီၤတံၢ်လီၤဆဲး, ဘၣ်သ့ၣ်သ့ၣ်ပဝဲနၤယၤန့ၣ် ပမ့ၢ်ဘၣ်သဂၢၢ်ဒီး တၢ်အိၣ်မူဒ်အံၤန့ၣ် နကမၤဒ်လဲၣ်. ပှၤအိၣ်အိၣ်ဒီးပှၤဟဲမူထီၣ်နၤဒီး ပှၤလဲၤဆါလီၤအုးနၤလၢန့ၣ်, ပှၤမၤနၤလၢတၢ်ပစိာ်ပဆါ, ပှၤမၤနၤလၢတမုာ်တလၤ, နသးတဲယွၤတၢ်ဘၣ်သး, ပတဲဘၣ်ကဲဧါ, ပတဲတကဲဘၣ်. ဘၣ်ဆၣ်စီၤယိၤသး အဝဲမ့ၢ်ပှၤတဂၤလၢအထံၣ်တၢ်လၢအထီ, ဆီၣ်လီၤအသး ဝံသးစူၤတၢ်, အဝဲအၢၣ်လီၤကစၢ်ယွၤအတၢ်ဘၣ်သး, အပုၢ်အဒီပုၢ်ဝဲၢ်သ့ၣ်တဖၣ်န့ၣ် ဟဲဟံးတၢ်အီၣ်တၢ်အီလၢခါဘၣ်ယိၣ်ထဲ, အယဝဲၢ်ကသးဒိၣ်ယၤ ကက့ၤမၤစၢၤယၤ, အဝဲတမၤစၢၤတၢ်အၢလၢတၢ်အၢဘၣ်, အဝဲမၤစၢၤတၢ်အၢလၢတၢ်ဂ့ၤနီၤ. အဃိသတး ပမၤန့ၢ်ဘၣ်တၢ်မၤလိလၢ စီၤယိၤသးန့ၣ် အဝဲအၢၣ်လီၤဝဲဒၣ် ယွၤအတၢ်ဘၣ်သး, အတၢ်အိၣ်မူတၢ်လဲၤခီဖျိ မ့ၢ်ဘၣ်ကွၢ်ဆၢၣ်မဲာ်တၢ်သူၣ်က့ၣ်သးကါတဆီတဆီ, နဆိကမိၣ်တၢ်ကဘီၣ် ပမ့ၢ်ဖးလၢလံာ်စီဆှံပူၤဒုညီညီဖိလီၤန့ၣ်, လဲၤတုၤလၢဖဲန့ၣ် ပှၤဆါလီၤတုၤဖဲန့ၣ်ဘီ တုၤဖဲန့ၣ်ဘီ တုၤဖဲန့ၣ်ဘီညီလီၤန့ၣ်, ဘၣ်ဆၣ် ကဘၣ်အိၣ်မူပသ့ဝဲဒၣ်လၢပှၤဟံၣ်န့ၣ်အနံၣ်တဖၣ်အနံၣ်, ဒီးတဆီတဆီနဆိကမိၣ်နဘၣ်လဲၤခီဖျိတၢ်, တၢ်ကညီဧါ တၢ်တညီဘၣ်. နလဲၤအိၣ်ဒီးပှၤညီမီကိလၢဟံၣ်လီၤ, ပဟးအိၣ်ဘူးဒီးပှၤညီကိးဂၤဒဲးလီၤ ဆိကမိၣ်, နဟးအိၣ်ဒီးပှၤညီတလါခံလါသၢလါနအိၣ်န့ၣ် တၢ်တမုာ်တလၤဘၣ်နၤဘၣ်. ဟံၣ်ကစၢ်မ့ၢ်မုာ်နၤ ကိညါတနီၤဟံၣ်ကစၢ်တမုာ်နၤ, တၢ်ကတိၤသီၣ်ကလုာ်ကလုာ် အ့ဒ်န့ၣ်စါမ့ၢ်, နဘၣ်ဟးအိၣ်ကဲကုၢ် နဟးအိၣ်မၤတၢ်လၢပှၤဟံၣ်န့ၣ် တၢ်တမုာ်တၢ်တလၤဘၣ်နီၤ. ဘၣ်ဆၣ်စီၤယိၤသးဖိအတၢ်အိၣ်မူတၢ်လဲၤခီဖျိနး, ဘၣ်ဆၣ်နာ်က့ဒီး အဝဲဒၣ်မ့ၢ်ပှၤတဂၤလၢအၢၣ်လီၤဝဲဒၣ် ကစၢ်ယွၤအတၢ်ဘၣ်အသးနီၤ, လၢကစၢ်ယွၤန့ၣ်ကျဲၤတၢ်လၢသးဂီၢ်, တမ့ၢ်လၢသး ဒီပုၢ်ဝဲၢ်ဆါလီၤသးဒီးကွၢ်သးတလိၤ ဒ်န့ၣ်အဃိဘၣ် အဝဲတပာ်ဒံးကမၣ် ပာ်ကမၣ်ဝဲတၢ်နီတမံၤဘၣ်နီၤ. ပမၤန့ၢ်ဘၣ်တၢ်မၤလိလၢစီၤယိၤသးဖိအိၣ်စ့ၢ်ကီးန့ၣ်လီၤ. ဒီးအဂၤတခါန့ၣ် ပကထံၣ်ဘၣ်လူၤကၣ် 22:42 ဖဲန့ၣ် ခရံာ်စံးဝဲဒၣ်, ပၢ်ဧၢ, မ့ၢ်ဘၣ်နသးဒီးတၢ်လၢလီခီအံၤ မ်လဲၤပူၤကွံာ်ယၤတက့ၢ်. ဘၣ်ဆၣ်ဖဲယသးဒၣ်ယဲတမ့ၢ်ဘၣ်, မ့ၢ်ဖဲဒၣ်နသးတက့ၢ်နီၤ. ပကထံၣ်ဘၣ်လၢလီခီလၢကစၢ်ခရံာ်ဘၣ်အီဝဲန့ၣ် မ့ၢ်တၢ်လၢအခးဒိၣ်မး. ကစၢ်ခရံာ်ဘၣ်လဲၤခီဖျိတၢ်န့ၣ် ပသ့ၣ်ညါကိးဂၤဒဲး, ပဖးလၢကစၢ်ယွၤအကလုၢ်ကထါလံာ်စီဆှံပူၤလၢပထံၣ်, လၢတၢ်ဂီၤပူၤနာ်က့ ပကွၢ်ဘူးပထံၣ်, အဝဲဘၣ်လဲၤခီဖျိတၢ်တခါနးဒိၣ်မး, အလီခီန့ၣ်ခးဒိၣ်မးလီၤ. ဘၣ်ဆၣ်သနာ်က့ဒီး အဝဲဃ့ဒုဃ့ဝဲကစီဒီပှၤ, ဃ့ဝဲဒၣ်, လီခီအံၤလဲၤပူၤကွံာ်ယၤ မ့ၢ်သ့မ်လဲၤပူၤကွံာ်ယၤ, ဘၣ်ဆၣ်တမ့ၢ်ဖဲယသး, ဖဲဒၣ်အဘၣ်နသး, လၢခံကတၢၢ်န့ၣ် အဝဲက့ၤမၤက့ၤဒၣ် တၢ်ဘၣ်ကစၢ်ယွၤအသးန့ၣ်လီၤ. အဃိသတးဒီး ပကထံၣ်ဘၣ်လၢ အဝဲဒၣ်အၢၣ်လီၤဝဲကစၢ်ယွၤအတၢ်ဘၣ်သးဒီး ဟ့ၣ်လီၤအတၢ်အိၣ်မူလၢာ်လၢာ်ဆ့ဆ့ဆူ ကစၢ်ယွၤအစုပူၤနီၤ, ဒီးမ့ၢ်တၢ်အိၣ်မူလၢအမၤနၢၤ, လၢခံကတၢၢ်န့ၣ် အဝဲဒၣ်မ့ၢ်ပှၤလၢအမၤနၢၤတၢ်လီၤနီၤ. အဝဲဒၣ် အတၢ်အၢၣ်လီၤကစၢ်ယွၤအတၢ်ဘၣ်အသး, ဒီးအၢၣ်လီၤတၢ်ဘၣ်ယွၤအသးဒီးဟ့ၣ်လီၤအတၢ်အိၣ်မူလၢကစၢ်ယွၤ အတၢ်အိၣ်မူဆူအစုပူၤန့ၣ်လီၤ. အဃိသတးန့ၣ် ယွၤအဝဲမၤတၢ်သ့ဒိၣ်န့ၣ် ပမၤတၢ်သ့တက့ၢ်လီၤ. ကစၢ်ယွၤလၢပဘါအီၤတဂၤန့ၣ် အဝဲမ့ၢ်ယွၤလၢအသ့တၢ်လၢာ်လီၤ. အဃိသတးပတၢ်အိၣ်မူ ပဝဲကိးဂၤဒဲးန့ၣ် တဘျီဘျီန့ၣ် ပတၢ်လဲၤခီဖျိန့ၣ်ကခးအီၤလီၤ. တအိၣ်ထဲအဆၢဘၣ်အခးန့ၣ်ကအိၣ်အီၤလီၤ. ဘၣ်သ့ၣ်သ့ၣ်တဘျီဘျီန့ၣ် ပကတဲ တၢ်တခါအံၤလဲၤပူၤကွံာ်ယၤ မ့ၢ်သ့မ့ၢ်အလဲၤပူၤကွံာ်အီၤယၤတဘျီ ဘၣ်သ့ၣ်သ့ၣ်ပကယၢၤထီၣ် ပကတဲဒ်န့ၣ်ကအိၣ်လီၤ. ဘၣ်ဆၣ်သနာ်က့ဒီး မ်အသုတမ့ၢ်ဖဲပသးဒၣ်ပဝဲပဃ့ဒၣ်ပတၢ် ပတၢ်ထူၣ်ဖျဲးတဂ့ၤနီၤ. မ့မ့ၢ်တၢ်ဘၣ်ကစၢ်ယွၤအသးဒ်လဲၣ်န့ၣ် ပကသ့ၣ်ညါနၢ်ပၢၢ်အီၤ, ဒီးပကလဲၤဒ်တၢ်ဘၣ်ကစၢ်ယွၤအသး. အခဲအံၤန့ၣ် လီခီလၢပလဲၤခီဖျိတၢ်အခး လၢမုၢ်မဆါတနံၤညါအံၤန့ၣ် ပကထံၣ်ဘၣ်ဝဲဒၣ် ပထံပကီၢ်တဘ့ၣ်အံၤ ပသ့ၣ်ညါပဝဲကိးဂၤဒဲးလီၤ. ခးဒိၣ်မးလီၤ, ခး, ဒီးပှၤတနီၤနီၤ တူၢ်တန့ၢ်တူၢ်တပှဲၤတူၢ်တသ့ဘၣ်, အဟံၣ်ဖိဃီဖိ, အမိသားစု အဖိအဖိအဝၤ ကဘၣ်သံဝဲ ဒီးဝဲပတဲဒ်လဲၣ်, ပမ့ၢ်အိၣ်ပတဲဘၣ်နီၤ, လၢပဟံၣ်ဖိဃီဖိဒၣ်လဲာ် တတုၤဆူတၢ်သံဘၣ်, ဘၣ်ဆၣ်ပတူၢ်တပှဲၤဘၣ်. ဘၣ်ဆၣ်ပှၤဟံၣ်ဖိဃီဖိလၢအထုးဘၣ်တၢ်သံ လၢဒုၣ်ဒါသ့ၣ်တဖၣ်အစုပူၤန့ၣ် တူၢ်ဝဲကပှဲၤဒ်လဲၣ်. လၢအဂီၢ်န့ၣ်ကခးဒိၣ်မးလီၤ. အဃိသတးန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပတၢ်လဲၤခီဖျိဒုးယံာ်တ့ၢ်လံနီၤ, ဖးယံာ်လံဘၣ်ဆၣ်သနာ်က့ဒီး ပကဆိကမိၣ်ကစၢ်ယွၤအတၢ်ဘၣ်သးန့ၣ် ကဟဲဒ်လဲၣ်န့ၣ် ပကကွၢ်ဆိကမိၣ် ဒီးပကအိၣ်ခိးကွၢ်စ့ၢ်ကီးန့ၣ်တက့ၢ်. ပသုတဃ့ထဲပတၢ်ဘၣ်ပသးဒၣ်ပဝဲတဂ့ၤနီၤ. ဒီးတၢ်ခံဘီတဘီလၢပကဟ့ၣ်ဆၢက့ၤန့ၣ်နီၤ, တၢ်အိၣ်မူလၢအဂၢ်လီၤအသးလၢယွၤအမဲာ်ညါန့ၣ် မ့ၢ်တၢ်လၢအမၤမုာ်ကစၢ်ယွၤအသးနီၤ. တၢ်အိၣ်မူလၢအဂၢ်လီၤအသးလၢယွၤအမဲာ်ညါ မ့ၢ်တၢ်လၢအမၤမုာ်ယွၤအသး. 1 ၡမူၤအ့လး 1:15 န့ၣ် မ့မ့ၢ်ယဂၢ်လီၤယသးလၢယွၤအမဲာ်ညါလီၤနီၤ. အဝဲအံၤမ့ၢ်ဝဲဒၣ်နီၢ်ဃၤနၤ, အဝဲစံးဆၢဝဲဝံအ့လံယၤ, ဝံအ့လံနီၤ, အဝဲဒၣ်အတၢ်အိၣ်မူတၢ်လဲၤခီဖျိန့ၣ်ခးအီၤလီၤ နးအီၤလီၤ. ဘၣ်လဲၤခီဖျိဝဲဒၣ်ဖိတအိၣ်ဒီးတၢ်ဒုၣ်ဒွဲၣ်စံးအၢအီၤ, ဘၣ်တူၢ်ဝဲတၢ်မဲာ်ဆှးတၢ်ဒုၣ်ဒွဲၣ်သ့ၣ်တဖၣ်နးဒိၣ်မး, ဘၣ်ဆၣ် အဝဲဒၣ် တအိၣ်ခီလီဘၣ်. မ့မ့ၢ်တခီန့ၣ် အဝဲဂၢ်လီၤအသး လၢတၢ်ထုကဖၣ်သပှၢ်ပှၢ်နီၤ. အဝဲဂၢ်လီၤအသးသပှၢ်ပှၢ်, တၢ်တုၤပတဲ ပဂၢ်လီၤပသးလၢတၢ်ထုကဖၣ်သပှၢ်ပှၢ်န့ၣ် ခီပညီ ဂၢ်လီၤပသးဒီးလၢသူၣ်ဒီဖျၢၣ်သးဒီဖျၢၣ်တကးဘၣ် လၢမဲာ်ထံမဲာ်နိ ပီၢ်ယၢ်လီၤက့ၤပသး, ပဝဲမ့ၢ်ပဘါထုကဖၣ်လၢမဲာ်ထံမဲာ်နိအိၣ်အီၤလံဧါ တဘျီဘျီဧါ ပတသ့ၣ်ညါဘၣ်နီၤ. ပဘါဒုးပဘါ ဘၣ်ဆၣ်ပမဲာ်ထံဂၤတလီၤဘၣ်. လၢတၢ်ပီၢ်ယၢ်လီၤသး လၢတၢ်သူၣ်ကၢ်သးလီၤမဲာ်ထံမဲာ်နိ, ပဃ့နီၢ်ကီၢ်န့ၣ် မ့ၢ်အိၣ်ဂၤ, ဘၣ်သ့ၣ်သ့ၣ်ပှၤတနီၤနီၤဒုးကအိၣ်မ့ၢ်နီၤ. အဃိသတးန့ၣ်ဝံ ပကထံၣ်ဘၣ်လၢနီၢ်ဃၤနၤအဝဲဒၣ် ဘါထုကဖၣ်တုၤဒၣ်လဲာ်လၢခံကတၢၢ်န့ၣ် ဟူးထဲအထးခိၣ်လီၤ. အသးအဖျၢၣ်တထီၣ်ဘး တထီၣ်ဖျဲးလၢၤဘၣ်. ဒီးဝံန့ၣ် ဆိကမိၣ်လၢအတၢ်အီမူအသးဘၣ်နီၤ. အနီၢ်ကီၢ်န့ၣ်တမ့ၢ်ဘၣ်, အဝဲတဲဝဲဒၣ် မ့ၢ်ယဂၢ်လီၤယသးလၢယွၤအမဲာ်ညါနီၤ. ခီဖျိလၢအဝဲဂၢ်လီၤအသးလၢကစၢ်ယွၤအမဲာ်ညါ အဃိသတးန့ၣ် ကစၢ်ယွၤ တဒိကနၣ်အတၢ်ထုကဖၣ်ဖဲတအိၣ်ဘၣ်. အဝဲသးတဟးဂီၤဘၣ်, တန့ၢ်တဆ့န့ၣ်ဃ့လီၤ, ဂၢ်လီၤအသးနီၢ်နီၢ်လီၤ. ဒီးလၢတၢ်မဲာ်ထံမဲာ်နိန့ၣ် ဒီးကစၢ်ယွၤဒိကနၣ်အတၢ်ထုကဖၣ်လီၤ. ကစၢ်ယွၤစံးဆၢအတၢ်ထုကဖၣ်လီၤ. ဒီးအဝဲစံးဝဲ, ယမ့ၢ်ပိာ်မုၣ်လၢအသးတမုာ်တဂၤလီၤ. ယွၤသ့ၣ်နီၣ်အတၢ်နးတၢ်ဖှီၣ်ဒီးဟ့ၣ်လီၤအီၤလၢအသးအတၢ်ဃ့လီၤ. အဃိသတးပိာ်မုၣ်မိၢ်တဂၤအံၤန့ၣ် မိၢ်နီၢ်ဃၤနၤတဂၤအံၤန့ၣ် အဝဲဒၣ် တချုးလၢ ဘၣ်တၢ်ကိးဒံးအီၤလၢမိၢ်ဒံးဘၣ်န့ၣ် အဝဲဘၣ်လဲၤခီဖျိတၢ်နးဒိၣ်မးလီၤ. ဘၣ်ဆၣ်နာ်က့ဒီး အဝဲဒၣ်အိၣ်ဒီးတၢ်သးစွံကတုၤလၢတၢ်ဂၢ်လီၤအသး လၢတၢ်ထုကဖၣ်အဃိသတးန့ၣ် အဝဲဒၣ် ဒိးန့ၢ်ဘၣ်ဝဲတၢ်စံးဆၢ ဒ်အလိၣ်ဘၣ်ဝဲအဖိခွါအသိးန့ၣ် ကစၢ်ယွၤကတဲာ်ကတီၤန့ၢ်အီၤ, ကစၢ်ယွၤဟ့ၣ်အီၤ, မ့ၢ်လၢအဝဲဂၢ်လီၤအသးလၢတၢ်ထုကဖၣ်သပှၢ်ပှၢ်အဃိသတးန့ၣ်လီၤ. ဒီးပှၤခံဂၤတဂၤလၢပကထံၣ်ဘၣ်ဝဲဒၣ် ဒီးအ့စတၢ်အဆၢဒိၣ် 4:15 16 ဖဲန့ၣ် ပမ့ၢ်ဖးန့ၣ် ပကထံၣ်နီၤ, ယဲဒၣ်စ့ၢ်ကီး ဒီးယဖိသၣ်ပိာ်မုၣ်တဖၣ် ယကဒုးတၢ်အီၤဒ်န့ၣ်လီၤ. ပာ်ဖျါဝဲဒၣ်ဖဲန့ၣ်လၢနီၢ်အ့စတၢ် အဝဲဒၣ် ပှၤကဟဲမၤနၢၤကွံာ်အပှၤကလုာ်န့ၣ်တူၢ်ဝဲတကဲဘၣ်. ပှၤကဟဲမၤသံနဆွေနမျိုးနတူၢ်ဘၣ်ကဲ, နပှၤကလုာ်ပှၤကဟဲကျီသံ ပှၤကဟဲမၤနၢၤနတူၢ်တကဲဘၣ်. နီၢ်အ့စတၢ်မ့ၢ်ပိာ်မုၣ်တဂၤလၢအဒူဒိၣ်မး, ဆၢထၢၣ်လၢတၢ်မ့ၢ်တၢ်တီ, ဆၢထၢၣ်ဒူဒူလၢအပှၤကလုာ်အသးသမူကထူၣ်ဖျဲးအဂီၢ်န့ၣ် အဝဲဒၣ်ဆၢထၢၣ်ဝဲဒၣ်ဒူဒူ, ဒီးအဝဲနာ်ဝဲလၢအပှၤကလုာ်သ့ၣ်တဖၣ် မ့ၢ်ပီၢ်ယၢ်လီၤက့ၤအသး, မ့ၢ်ဆီၣ်လီၤအသးလၢယွၤအမဲာ်ညါ, မ့ၢ်ဃ့ကညးကစၢ်ယွၤသပှၢ်ပှၢ်ဒီး, ဒီးမ့ၢ်နာ်ဝဲလၢကစၢ်ယွၤမၤစၢၤအဝဲသ့ၣ်သ့လီၤန့ၣ်, သပှၢ်ကတၢၢ်န့ၣ် အဝဲသ့ၣ်ကပူၤဖျဲး, ဒီးကထူၣ်ဖျဲးထီၣ်ကွံာ်လၢ ပှၤလၢတၢ်ဟဲကူၣ်အၢကူၣ်သီအီၤသ့ၣ်တဖၣ် အစုပူၤန့ၣ်လီၤ. အဃိသတးန့ၣ် ဒ်သိးဒီးအပှၤကလုာ်ကထူၣ်ဖျဲးအဂီၢ်န့ၣ် နီၢ်အ့စတၢ်န့ၣ် တပျံၤတၢ်ဘၣ်, တမဲာ်ဆှးဘၣ်, တဃၣ်ကွံာ်ဘၣ်လၢတၢ်ကွၢ်ဆၢၣ်မဲာ်တဘျီန့ၣ် အဝဲဂုာ်ကျဲးစၢးဝဲဒၣ်, အဝဲတဲဝဲဒၣ် ထံဖိကီၢ်ဖိသ့ၣ်တဖၣ်လၢကဒုးတၢ်အီၣ်ဘါထုကဖၣ် 3 နံၤအတီၢ်ပူၤ, တၢ်အီၣ်တၢ်အီတဘၣ်အီၣ်တၢ်အီတၢ်ဘၣ်, လၢ 3 နံၤတီၢ်ပူၤပှၤခဲလၢာ် ဘါထုကဖၣ်ဒီးဂၢ်လီၤအသးလၢကစၢ်ယွၤအမဲာ်ညါနီၢ်နီၢ်, ဒီးဃ့ဝဲသပှၢ်ပှၢ်အဃိသတးန့ၣ် အပှၤကလုာ်ဒီတကလုာ်ပူၤဖျဲးလၢတၢ်ဟးဂီၤန့ၣ်လီၤ. အဃိသတး တနံၤညါအံၤန့ၣ် တၢ်ဂၢ်လီၤပသးလၢကစၢ်ယွၤအမဲာ်ညါ မ့ၢ်တၢ်လၢအဘၣ်ကစၢ်ယွၤအသးဒိၣ်မးလီၤ. မ့ၢ်တၢ်လၢအဘၣ်ကစၢ်ယွၤအသးဒိၣ်မးန့ၣ်လီၤ. ပတၢ်ဂၢ်လီၤပသးလၢကစၢ်ယွၤအမဲာ်ညါန့ၣ် သုတမ့ၢ်လၢပမၤဝံၤတၢ်မံၤတဂ့ၤ, ကမ့ၢ်စဲဃဲၤလၢသူၣ်ဒီဖျၢၣ်သးဒီဖျၢၣ်, ယဆိကမိၣ်နီၢ်အ့စတၢ်ဒုး ကရဲကရီဒီးပသ့အသး ကဒီကဲးဒီးအသးဒီး ကမၤလၢတၢ်သူၣ်အိၣ်သးအိၣ်, တၢ်သူၣ်ဆူၣ်သးဆူၣ်လၢကစၢ်ယွၤအပူၤနီၢ်နီၢ်ဒီး အဝဲဒၣ် ဒီးအထံဖိကီၢ်ဖိသ့ၣ်တဖၣ်ခဲလၢာ်န့ၣ် ယဆိကမိၣ်နီၢ် အဝဲသ့ၣ်ဃူ ယတၢ်လၢလံာ်စီဆှံပူၤဒုးတတဲဝဲဒ်န့ၣ်ဘၣ်, ဘၣ်ဆၣ်ယတၢ်ထံၣ်ဒုး အဝဲသ့ၣ်တဖၣ် အိၣ်ဒီးတၢ်ဃူတၢ်ဖိး ကဒိကနၣ်လိာ်အကလုၢ် လၢတၢ်ပီၢ်ယၢ်လီၤသးသပှၢ်ပှၢ်, အဃိသတးအဝဲသ့ၣ်ဒိးန့ၢ်တၢ်စံးဆၢ အဃိသတးခဲအံၤစ့ၢ်ကီးန့ၣ် ပဝဲပဘါထုကဖၣ်ကီးလီၤ. လၢဟီၣ်ခိၣ်ဒီတဘ့ၣ်န့ၣ် တၢ်ထုကဖၣ်ဘၣ်တၢ်ဂၢ်လီၤအီၤ, လၢထံကီၢ်တဘ့ၣ်အံၤ ပကထူၣ်ဖျဲးထီၣ်ကွံာ်လၢသုးမီၤစိရိၤတဖုအတၢ်ပၢအဖီလာ်န့ၣ် ဘါလီၤ, ဘါသပှၢ်ပှၢ်လီၤ. ဘၣ်ဆၣ်သနာ်က့ဒီး ဘၣ်သ့ၣ်သ့ၣ် ပတၢ်ဘါထုကဖၣ် လၢပတၢ်ဂၢ်လီၤပသးန့ၣ် တၢ်လိၣ်ကအိၣ်ဒံးတခါခါသ့ၣ်သ့ၣ်ဧါ. ပှၤအါဂၤန့ၣ် မ့တမ့ၢ်တဂၤန့ၣ်ဆိဒီး မ့ၢ်တလိၣ်တဂၤကလိၣ်တဂၤန့ၣ် ဒ်န့ၣ်စ့ၢ်ကီးနီၤ. အဃိသတးအခဲအံၤနီၢ်အ့စတၢ်တၢ်အီၤန့ၣ် ပှၤခဲလၢာ်ပီၢ်ယၢ်လီၤက့ၤအသး, ပှၤခဲလၢာ်ထံၣ်လီၤတၢ်ဂံၢ်စၢ်ဘါစၢ်လၢတၢ်မဲာ်ထံမဲာ်နိတၢ်ပီၢ်ယၢ်လီၤသးအဃိသတး ဒီးကစၢ်ယွၤဒိကနၣ်တၢ်ထုကဖၣ်ဒီး အဝဲဒၣ်ထူၣ်ဖျဲးထီၣ်ကွံာ်လၢ ပှၤဘၣ်တၢ်ဟဲ ပှၤကဟဲမၤအၢမၤနးအီၤသ့ၣ်တဖၣ်အစုပူၤန့ၣ် ပှၤတဟဲမၤအၢမၤနးဘၣ်လၢၤဘၣ်, အဝဲထူၣ်ဖျဲးထီၣ်ကွံာ်ဝဲဒၣ် မ့ၢ်လၢတၢ်ထုကဖၣ်သပှၢ်ပှၢ် တၢ်ပာ်သးတဖျၢၣ်ဃီ ဒီးယွၤအတၢ်စိတၢ်ကမီၤအဃိသတးန့ၣ်လီၤ. ဒီးပှၤပကထံၣ်ဘၣ်ဝဲဒၣ် ပှၤစီဆှံ Augustine အမိၢ် မ့ၢ်မိၢ်တဂၤလၢအဂၢ်လီၤသးလၢကစၢ်ယွၤအမဲာ်ညါ, အိၣ်ဒီးတၢ်ဒုၣ်တၢ်အီၣ်ဘါထုကဖၣ်သပှၢ်ပှၢ်အဃိ ကစၢ်ယွၤဒိကနၣ် ဒီးမၤလၢပှဲၤအတၢ်ဃ့လၢအနံၣ် 30 အတီၢ်ပူၤ ဖိလၢအလူၤဘၣ်အသး မၤတၢ်အၢအဒိၣ်မုၢ်တဂၤန့ၣ် ကဲထီၣ်က့ၤဒၣ်လဲာ်ပှၤစီဆှံစ့န့ၣ်လီၤ. မိၢ်တဂၤအံၤန့ၣ် မ့ၢ်မိၢ်တဂၤစဲဃဲၤလၢ အဲၣ်ယွၤပျံၤယွၤ ပာ်ဒိၣ်ယွၤ လဲၤတၢ်လၢယွၤအကျဲ ဒီးနာ်က့ ဒ်အဝဲအတၢ်သိၣ်လိမၤယုၤဖိတဂၤအံၤန့ၣ် ထီဒါ မိၢ်အတၢ်သိၣ်ဂ့ၤသီဘၣ်ခဲလၢာ်လီၤ ဖိတဂၤအံၤန့ၣ်နီၤ. ဘၣ်ဆၣ်မိၢ်တဂၤအံၤန့ၣ် ပာ်ဖျါထီၣ်အသးလၢကစၢ်ယွၤအမဲာ်ညါ ဒ်အမ့ၢ်တၢ်အသိး, သန့ၤအသးလၢယွၤလၢာ်လၢာ်ဆ့ဆ့ မုၢ်လၢ်တၢ်လၢကစၢ်ယွၤအပူၤ, ဒီးလၢတၢ်ဆီၣ်လီၤသးဘါထုကဖၣ်, ခီဖျိလၢဖိတဂၤအံၤ လဲလိာ်ကွံာ်အတၢ်အိၣ်မူအအၢအသီလၢာ်လၢာ်ဆ့ဆ့ဆူတၢ်အိၣ်မူအဂ့ၤအဝါ အစီအဆှံန့ၣ်လီၤ. တဘျီဘျီပဝဲပဘၣ်လဲၤခီဖျိပကဘၣ်ကွၢ်ဆၢၣ်မဲာ်တၢ်လီၤ. အါတက့ၢ်မိၢ်သ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဒီးဖိန့ၣ်အိၣ်အကလုာ်ကလုာ်လီၤ. ယတခွါမုၣ်တဂၤန့ၣ် အဝဲတဲဒၣ်ထီဘိ, သ့ၣ်နီၣ်ဘၣ်ယဖိသ့ၣ်တဖၣ်လၢတၢ်ထုကဖၣ်, ယဖိခွါခံဂၤန့ၣ် တုၤခဲအံၤန့ၣ် သးဘါလီၤ ဘါလဲၤလူၤလီၤ, သးဘါဂ့ၤတကဲတကီလၢၤ, ဘါဒီးဘါဒီးပှၤတဂၤန့ၣ် ပှၤလီၢ်လီၢ်လီၤ တဲဝဲဒၣ်. ယတဲအီၤ ဒီးတဘၣ်သးဟးဂီၤတဂ့ၤ, ဘါထုကဖၣ်သပှၢ်ပှၢ်, ဘါတုၤလၢနတန့ၢ်ဘၣ်တၢ်စံးဆၢတဆၢန့ၣ် ဘါထုကဖၣ်, အဝဲဒၣ် ဘါထုကဖၣ်ဝဲဒၣ်သပှၢ်ပှၢ်, အဝဲနီၢ်ကစၢ်ဒၣ် သးဘါသပှၢ်ပှၢ်လီၤ, ဘၣ်ဆၣ်နာ်က့န့ၣ် သးဖိခွါခံဂၤန့ၣ် လဲၤဒၣ်အဘ့ဒီးအကစၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ တဘျီဘျီ ကစၢ်ယွၤန့ၣ် စံးဆၢပတၢ်ထုကဖၣ်ယံာ်အိၣ်, တဘျီဘျီ တနံၣ်ခံနံၣ်ဖိဒီးစံးဆၢပှၤအိၣ်လီၤ. တဘၣ်တဘျီန့ၣ် ယဘါထုကဖၣ်လၢကစၢ်ယွၤ, ဒီး ဘၣ်မနုၤလဲၣ်န့ၣ် ယတိၢ် စၢ်လီၤမး ယတိၢ်တအိၣ်လၢၤ, ယဘါထုကဖၣ်ဒီး ယဘါထုကဖၣ်န့ၣ် တၢ်စံးဆၢတဟဲဘၣ်, တဟဲဘၣ်ဒီး နာ်က့န့ၣ် ယသးဒုးတဒ့ဒီဘၣ်, ကစၢ်ယွၤဒုးကဟ့ၣ်မ်ယၤ, မ်အဆၢကတီၢ်တဘၣ်ဒံးအဃိသတး ကစၢ်ယွၤကကတဲာ်ကတီၤမ်ဒီး ယဘါထုကဖၣ်ဒီး လၢမုၢ်တနံၤန့ၣ် ယကတိၤဖိဝဲလၢ ယစဲးဖိလၢယတခွါမုၣ်တဂၤအအိၣ်, ဒီးယကတိၤနံၤတၢ်ဒီးအီၤ, ယတဲအီၤ, ဒီးယကိးပသံကွၢ်နၤဖိ, ဒီးနတဖီၣ်လၢၤယဖိ, နဖိတဖျၢၣ်ဒီး area ပျ့ၤပာ်လဲၤလဲၤ, တၢ်မနုၤလဲၤလဲၤဒီးနတဖီၣ်ယဖိလၢၤဘၣ်. န့ၣ် ဒီးအခဲအံၤန့ၣ် ယကိးကစၢ်ယွၤအ phone ကစၢ်ယွၤနာ်က့ area ဖံးပၢ် ဒီးအတဲဒၣ်မၤအါသ့ဘၣ်ရှ့, မ်အဝဲနံၤပသ့တဲ တဘၣ်မၤနံၤယၤတဂ့ၤတဲဝဲ, ယတဲဒီး ယကိးကစၢ်ယွၤဒီး area ဖံးပၢ်, ယကိးနၤဒီး area ဖံးပၢ်, မ်ဒ်န့ၣ် အဝဲတဲဝဲဒၣ် တဘၣ်မၤနံၤအီၤယၤတဂ့ၤနီၤ. တဘျီဘျီပဃ့တၢ်လၢကစၢ်ယွၤန့ၣ် အဝဲဒၣ် တစံးဆၢအီၤပှၤတဘျီဃီဘၣ်မ့ၢ်နီၤ. အဆၢကတီၢ်ဒၣ်ဝဲ အဆၢကတီၢ်လီၤမ့ၢ်နီၤ, ကစၢ်ယွၤန့ၣ်မၤတၢ်လၢအဆၢကတီၢ် အဆၢကတီၢ်မ့ၢ်နီၤ. ဒီးဖဲန့ၣ်န့ၣ် အဝဲနံၤဘၣ်ယၤလီၤနီၤ. ဒီးဖဲန့ၣ် အဝဲတဲဝဲဒၣ်ဒီး အံၤမ်ယကဆှၢန့ၢ်အီၤနၤတၢ်မၤဘူၣ်တဘ့ၣ်ဒီး ဝဲတဲ အံၤတၢ်ဘျုးတၢ်ဖှိၣ်လီၤ. ဒီးယစံးဘျုးစံးဖှိၣ်အီၤမ့ၢ်နီၤ. အဃိသတးန့ၣ် တဘျီဘျီပတၢ်ထုကဖၣ်န့ၣ် ကမၤလီၤသဘှံးပသးကအိၣ်လီၤ, ဘၣ်ဆၣ်ပတဘၣ်သးဟးဂီၤဘၣ်. တၢ်လၢဃ့န့ၣ်ဃ့ ပဘၣ်ဃ့ဒီးပဃ့လီၤ. ဘၣ်ဆၣ်တၢ်ဘၣ်ကစၢ်ယွၤအသးန့ၣ် အိၣ်လၢကစၢ်ယွၤစုပူၤ, မ့ၢ်ဘၣ်ကစၢ်ယွၤအသးဒီး ပကဒိးန့ၢ်ဘၣ်အီၤလီၤ. အဃိသတးန့ၣ် တၢ်ကတိၤတခါလၢ တချုးနဘၣ်တၢ်ဘှီနၤ တၢ်သိနၤဒံးဘၣ်ဒီး နကြၢးဘၣ်တၢ်ပှံၤနၤန့ၣ်လီၤ. တၢ်အိၣ်မူဂၢ်လီၤသးလၢကစၢ်ယွၤအမဲာ်ညါန့ၣ် ပာ်ဖျါထီၣ်ပသး ဒ်ယွၤကဟံးန့ၢ်တၢ်လီၢ်လၢပသးပူၤ, ကပၢဆှၢပသူၣ်ပသး, ကသူပှၤဘှီပှၤလၢယွၤအလၤကပီၤအဂီၢ်န့ၣ်လီၤ. ဒီးတၢ်သၢဘီတဘီဒီးအကတၢၢ်န့ၣ် တၢ်အိၣ်မူမၤဂ့ၤတၢ် မ့ၢ်တၢ်လၢအမၤမုာ်ယွၤအသး, တၢ်အိၣ်မူမၤဂ့ၤတၢ် မ့ၢ်တၢ်လၢအမၤမုာ်ယွၤအသးလီၤ. မးသဲ 5:16 န့ၣ် သုတၢ်ကပီၤန့ၣ် ဒုးကပီၤထီၣ်လၢပှၤကညီအမဲာ်ညါ ဒ်သိးအကထံၣ်ဘၣ်သုမၤတၢ်ဂ့ၤ, ဒီးကစံးထီၣ်ပတြၢၤသုပၢ်အိၣ်လၢမူခိၣ်တက့ၢ်. တၢ်လၢတၢ်မၤဂ့ၤတၢ်တခါန့ၣ် မ့ၢ်တၢ်လၢအဘၣ်ကစၢ်ယွၤအသးဒိၣ်ကတၢၢ်လီၤ. ကစၢ်ခရံာ်နီၢ်ကစၢ်ဒၣ်ဝဲ ဟဲအိၣ်မူယုာ်ပှၤလၢဟီၣ်ခိၣ်ချၢ 3 နံၣ်တီၢ်ပူၤန့ၣ် အဝဲအိၣ်မူယုာ်ပှၤထဲတၢ်အိၣ်မူလုၢ်လၢ်သကဲးပဝးအဂ့ၤ, ဟ့ၣ်ပှၤဒိးတဲာ်ထဲအဂ့ၤသ့ၣ်တဖၣ်လီၤ. အဝဲတဟးမၤအၢတၢ်နီတဘီဘၣ်, အိၣ်ထဲဟးမၤဂ့ၤတၢ်လီၤ. ပှၤမ့ၢ်တဲနာ်က့ပှၤတဂၤန့ၣ် အၢသီဒ်လဲၣ်ဒ်လဲၣ် ဘၣ်ဆၣ်အဝဲလဲၤအိၣ်သကိးဝဲ လဲၤကတိၤသကိးတၢ်, အိၣ်ထဲအတၢ်မၤဂ့ၤသ့ၣ်တဖၣ် အဝဲအဲၣ်ပှၤခဲလၢာ်ခဲဆ့အံၤမ့ၢ်နီၤ. အဝဲကဲထီၣ်မးဒိဂ့ၤတဲာ်ဘၣ်လၢပကြၢးကွၢ်လိအီၤ, ကြၢးကွၢ်လိအီၤန့ၣ်လီၤ. ဒီးစံးဝဲဒၣ်မးကူး 14 အဆၢဖိ 7 န့ၣ် ကစၢ်ခရံာ်စံးဝဲဒၣ်, ပှၤဖှီၣ်ဖိယာ်ဖိန့ၣ်အိၣ်ဒီးသုတဘိယူၢ်ဃီလီၤ. ဖဲသုသးအိၣ်လၢသုကမၤဂ့ၤအီၤဒီးသုမၤသ့လီၤ. မုၢ်မဆါတနံၤညါအံၤန့ၣ် ကစၢ်ခရံာ်အနီၢ်ခိနီၢ်ခီဒုတအိၣ်ဒီးပှၤဘၣ်. ဘၣ်ဆၣ် အဝဲအိၣ်ဒီးပှၤလၢအကလုၢ်ကထါ လၢအစံးဝဲဒၣ် မးသဲ 25:40, မ့ၢ်သုမၤပှၤအဆံးကတၢၢ်လၢယဒီပုၢ်ဝဲၢ်အကျါ မ့ၢ်သုမၤယၤလီၤ. ခရံာ်အသးအိၣ်လၢပကမၤဂ့ၤဘၣ်ပှၤအဆံး, ပှၤဘၣ်ကီဘၣ်ခဲ, ပှၤဘၣ်ဖှီၣ်ဘၣ်ယာ်, ပှၤဆူးပှၤဆါ, ပမၤဂ့ၤဘၣ်တၢ်သ့ၣ်တဖၣ်န့ၣ် သ့လၢကျဲအဘိအဘိဘိလီၤမ့ၢ်နီၤ. တၢ်ထုကဖၣ်မ့ၢ်ဂ့ၤ, တၢ်မၤဘူၣ်မၤတီၢ်မ့ၢ်ဂ့ၤ, တၢ်ဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, အဝဲန့ၣ်မ့ၢ်တၢ်လၢပမၤဂ့ၤဘၣ်သ့ၣ်တဖၣ်န့ၣ်လီၤ. ဒီးပကထံၣ်ဘၣ်လၢ တၢ်မၤဂ့ၤမၤစၢၤ, တၢ်မၤဂ့ၤမၤစၢၤလၢမုၢ်မဆါတနံၤညါန့ၣ် လိၣ်ဝဲဒၣ်အါမးလီၤ. ဒီးယနာ်စ့ၢ်ကီးလၢပှၤလၢအဘါသကိးယွၤဖဲကိးဂၤဒဲးဒ် သုကမၤ, သုကအိၣ်ဒီးစုအတၢ်မၤဂ့ၤသ့ၣ်တဖၣ် ထီဘိတဘိယူၢ်ဃီလီၤ. ယနာ်သပှၢ်, ယနာ်ယဲဒ်န့ၣ်မ့ၢ်နီၤ, သုကမၤဂ့ၤတ့ၢ်လံတၢ်လံ, သုကမၤလီၤ. ဒီးပထံၣ်ဘၣ်လၢထံကီၢ်တဘ့ၣ်အံၤနီၤ, လၢဒ်အံၤအဃိသတး ပှၤဘၣ်ဃ့ၢ်ဘၣ်မှံဟးဖျိးနီၤ, ပှၤအါမး, ဒီးနကမၤဂ့ၤတၢ်, နကဘၣ်မၤဒ်မ့ၢ်မ့ၢ် ပသ့ၣ်ညါမ့ၢ် ဘၣ်ဆၣ်သနာ်က့ဒီး တၢ်အကတၢၢ်လဲၣ်ဘီ နယူၤအီၤဘၣ်ပှဲၤလဲၣ်နီၤ, နမၤလၢန့ၣ်တခါကအိၣ်လၢဖဲန့ၣ်တခါ, နမၤလၢဖဲတခါကအိၣ်လၢဖဲန့ၣ်တခါလီၤ. တၢ်လီၤဖျဲၣ်လီၤဟိဒုကအိၣ်လီၤ. ဒီးမဟါကန့ၣ် ယကတိၤတၢ်ဒီးယသကိးမုၣ်တဂၤနီၤ, အဝဲတဲဝဲဒၣ်ဒီး မၤမတၤဧၢဒီး အန့ၣ်ဖဲအံၤ ပဝဲနာ်က့ပအိၣ်ဖဲလဲၣ် ပှၤထၢပှၤတၢ်မၤဘူၣ်အီၤလီၤနီၤ, ပှၤထၢပှၤအကလုာ်ကလုာ်လီၤ. လၢထံကီၢ်ပှၤကလုာ်အဂီၢ်လဲၣ် မၤဘၣ်မၤအီၤလီၤ. လၢနီၢ်ခိလၢနီၢ်သး, ဒီးတဘျီဘျီန့ၣ် ထၢဝဲနီၢ်တဂၤတၢ်မၤဘူၣ်, ထၢဝဲတၢ်သးအိၣ်, တဘျီဘျီ ဒ်န့ၣ်စ့ၢ်မ့ၢ်ဘၣ်ဆၣ် တၢ်မၤဂ့ၤမၤစၢၤသ့ၣ်တဖၣ်န့ၣ်ဒီး ဟဲစှၤလီၤဝဲဒၣ်လံဒီး တဲဝဲဒၣ်. ယတဲအီၤဒီးကစှၤလီၤအသးဒီး တၢ်ဖးလဲၢ်ဖးထီန့ၣ်နီၤနီၤ, နမၤလၢန့ၣ်တပၤအိၣ်လၢန့ၣ်တပၤ, နမၤလၢန့ၣ်တပၤအိၣ်လၢန့ၣ်တပၤဆိဒီး ယံာ်ထီၣ်ယံာ်ထီၣ်ဒီး တၢ်ကဆံးလီၤစှၤလီၤအီၤလီၤမ့ၢ်နီၤ. ပမ့ၢ်ပှၤဟီၣ်ခိၣ်ဖိမ့ၢ်နီၤ, ပမၤတဝးအီၤဘၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ကစၢ်ခရံာ်သိၣ်လိပှၤလၢ တၢ်မၤဂ့ၤမၤစၢၤဒုး ပသုတသးပ့ၤနီၣ် ပှၤလၢပဃၢၤ, ပှၤလၢဖှီၣ်ဖိယာ်ဖိ, ပှၤလၢအဆံးသ့ၣ်တဖၣ်တဂ့ၤနီၤ. ပကထံၣ်ဘၣ်ဒ်သိးၡၤမရံဖိ တၢ်မၤဂ့ၤမၤစၢၤဒ်န့ၣ်သ့ၣ်တဖၣ်, ၡၤမရံဖိန့ၣ် မ့ၢ်ပှၤလၢအသူၣ်ဂ့ၤသးဝါ, ဖဲပှၤလဲၤကပာ်ပှၤညီအခါန့ၣ် အဝဲမ့ၢ်ပှၤလၢအနုာ်လီၤဒီးမၤပှဲၤက့ၤတၢ်လီၢ်, အဝဲန့ၣ်မ့ၢ်တၢ်ဆိၣ်ဂ့ၤဖးဒိၣ်တခါ, မ့ၢ်တၢ်မၤဂ့ၤလၢ ဘၣ်တၢ်သးပ့ၤနီၣ်အီၤတသ့ တမ့ၢ်ပှၤကသးပ့ၤနီၣ်အီၤနီတဘျီဧိၤ. တၢ်အဒိဖိသ့ၣ်တဖၣ်န့ၣ် မ့ၢ်တၢ်လၢ ပကြၢးမၤလိန့ၢ်အီၤအါမးလီၤ. ဒီးဘၣ်သ့ၣ်သ့ၣ် ဘၣ်ဆၣ်သနာ်က့ဒီးတဘျီဘျီန့ၣ်နီၤ ပလဲၤကပာ်ဘၣ်သ့ၣ်သ့ၣ်ကအိၣ်ဝဲဘၣ်နီၤ ၡၤမရံဖိတၢ်မၤဂ့ၤမၤစၢၤဒ်န့ၣ်သ့ၣ်တဖၣ်. ဘၣ်တဘျီန့ၣ် ယဟဲက့ၤလၢကါကျဲမုၢ်ခိၣ် ဒီးယဟဲက့ၤမီစဲးကၢၤဒီး ပပိာ်လိာ်ပခံဒီးယဝဲၢ်မုၣ်ခံဂၤ ဟဲက့ၤဒိပိာ်ယခံလီၤနီၤ. ပဟဲက့ၤတုၤလၢကျဲကပၤန့ၣ်ဒီး ဖုသးပှၢ်တဂၤန့ၣ် လီၤဃံၤလၢစဲးဘ့ဘၣ်နီၤ ဒီးတၢ်ခံးလီၤကယီကယီ, လီၤဃံၤလၢစဲးဘ့ဒီးမ့ၢ်အမဲာ်ဟံးဟီဧါမ့ၢ် ဒီးအသးဝံၣ်ထီၣ်ဝဲ ဒီးအဝံၣ်ထီၣ်ဝဲလၢ တန့ၢ်တသ့ဧါမ့ၢ် ဒီးပကလဲၤမၤစၢၤပမၤဘၣ်ဘူၣ်, တၢ်ဘီပတဲ အဝဲအပိာ်ခွါ ပလဲၤဝံၣ်ထီၣ်ဘၣ်ဘူၣ်မ့ၢ်အလၢအမဲာ်ဟံးဒ်ဝံၤတၢ်, ဘီဒီးပဒိးခးကယီ, ဘီဒီးပတဲတခီခီဘီ ပလဲၤကပာ်အုး, ဘီအကစၢ်ဟူကီးကးကီးကးဒီးစဲးဘ့တခိၣ်ဒီး တၢ်ခံးအဲ ဘီဒီးပမၤဘၣ်ဘူၣ်, ဘီပတဲ အ့စဲးကဟဲလၢလီၢ်ခံတခိၣ်မ့ၢ်ထံၣ်အီၤဒီးကဝံၣ်ထီၣ်က့ၤအီၤသၢ ဟဲလီၢ်ခံတခိၣ်နာ်က့လဲၤ, ပှၤဖးန့ၣ်ကအိၣ်တ့ၢ်အဖဲန့ၣ်တဂၤလီၤ. ဒီးအမဲာ်ဟံးအဒ်လဲၣ်ဒ်ပတသ့ၣ်ညါဘၣ်နီၤ. တဘျီဘျီ, ဒီးပမ့ၢ်ထံၣ်အီၤတၢ်ဒ်န့ၣ်ခါ, ပကမၤဒီးပမၤတဘူၣ်အီၤ, ပမ့ၢ်အိၣ်အါဂၤပမၤကဘူၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ တဘျီတခီၣ်ဒီးပလဲၤကပာ်ဘၣ်ပှၤကအိၣ်လီၤနီၤ. ဘၣ်ဆၣ်သနာ်က့ဒီး ပသုတသးပ့ၤနီၣ်လဲၤကပာ်ကီအီၤ ကိးဆၢကိးကတီၢ်ဒဲးကိးဂၤဒဲးတဂ့ၤမ့ၢ်နီၤ. ပကပာ်သူၣ်ပာ်သးနီၤ ဖံးနီၣ်ဒိးကါစ့ၢ်ကီး ကဲထီၣ်တၢ်မၤလိလၢပဂီၢ်, မ့ၢ်ပှၤလၢအိၣ်မူတၢ်တအိၣ်ဂီတၢ်နီတမံၤအီၤဘၣ်. အဝဲနာ်က့ အိၣ်လီၤလုၢ်ဖိထးဖိဘၣ်ဆၣ်မၤတၢ်အဂ့ၤကတၢၢ် လၢကစၢ်ယွၤအဂီၢ်, မၤဂ့ၤပှၤဖှီၣ်ဖိယာ်ဖိ, တုၤဒၣ်လဲာ်ပှၤအဝဲသံန့ၣ် ပှၤဟီၣ်ဘၣ်ပသ့အီၤဒီသဝီညါ, အဃိသတးန့ၣ်နီၤ ပဝဲပမ့ၢ်သံမ့ၢ်ပှၤဟီၣ်ဧါတဟီၣ်ဧါတဘၣ် ပှၤကသးခုဧါသ့ၣ်ညါ, ပှၤကတဲတၢ်တဂၤန့ၣ် တိၢ်အလီၢ်တိၢ်အကျဲ အိၣ်မူအခါမး ယဃ့အီၣ်တၢ်မးတန့ၢ်, ပှၤကတဲဝဲဒ်န့ၣ် ဘၣ်သ့ၣ်သ့ၣ်ကအိၣ်ဧါတနီၤ, ယဆိကမိၣ်လီၤမ့ၢ်နီၤ, ဒ်န့ၣ်စ့ၢ်မ့ၢ်ကအိၣ်ဘၣ်မနုၤလဲၣ်ဒီး ပလဲၤခီဖျိဘူးန့ၣ်နီၤ, ပလဲၤခီဖျိဘူးပစိာ်ဘူးတၢ်အိၣ်အဃိသတးန့ၣ် ယဆိကမိၣ်ပှၤဒ်န့ၣ်ကအိၣ်နီၤ, အဃိသတးဒ်သိးပမ့ၢ်သံဒီးပှၤကဟီၣ်ဘၣ် ပှၤကလီကီဘၣ်အီၤပှၤန့ၣ်, အဃိသတးန့ၣ်နီၤ ပကဘၣ်ကျဲးစၢးလီၤနီၤ, တၢ်ဝဲန့ၣ်တခါဒီးပဘၣ်ကျဲးစၢးလီၤ. ပအိၣ်မူလၢဟီၣ်ခိၣ်ချၢဃံန့ၣ်နီၤ တၢ်အမျးတအိၣ်နီတခါဘၣ်, အမျးအိၣ်ဒၣ်လၢပဟ့ၣ်တၢ်တခါလီၤ. နဒိးန့ၢ်တၢ်န့ၣ် ပတဲဒ်လဲၣ် ပဒိးန့ၢ်တၢ်န့ၣ် တမ့ၢ်တၢ်လၢအမၤသူၣ်ခုသးခုဘၣ်, ဘၣ်ဆၣ်တၢ်လၢအမၤသးခုက့ၤပှၤ မ့ၢ်ဒၣ်တၢ်လၢပဟ့ၣ်တၢ်, ဒ်နဟ့ၣ်တၢ်ဒီး နက့ၤပာ်ဖှိၣ်က့ၤတၢ်လၢမူခိၣ်မ့ၢ်နီၤ, ဒ်န့ၣ်စ့ၢ်မ့ၢ်နီၤ, အဃိသတးန့ၣ်နီၤ မ့ၢ်ဝဲဒၣ် ကစၢ်ခရံာ်အနီၢ်ကစၢ်ဒၣ်ဝဲတဲဝဲဒၣ် ပှၤလၢအအိၣ်ဒီးသုန့ၣ် ပှၤဖှီၣ်ဖိယာ်ဖိ, သုမ့ၢ်မၤပှၤအဆံးကတၢၢ်မ့ၢ်သုမၤဘၣ်ယၤ, ယဲဒုးယတအိၣ်ဒီးသုဘၣ်. အဃိသတးတနံၤညါအံၤ ပှၤဖှီၣ်ဖိယာ်ဖိ ပှၤအိၣ်ဒီးပှၤအါမး လၢပကပိာ်ကပၤအိၣ်ဝဲကလုာ်ကလုာ်လီၤနီၤ. ဖဲပမၤသ့ ဒီးပကမၤသကိးအဂ့ၤကတၢၢ်န့ၣ်တက့ၢ်နီၤ. အဝဲန့ၣ်မ့ၢ်တၢ်လၢအဘၣ်ကစၢ်ယွၤအသးန့ၣ်လီၤနီၤ. ဒီးတၢ်အဒိဖိဝဲဒၣ်တခါ တဲဝဲဒၣ်လၢ ခီလ့ၣ်ကၠိသရၣ်အိၣ်ဝဲဒၣ်တဂၤ, အဝဲဒၣ်သရၣ်တဂၤန့ၣ် မ့ၢ်ပှၤလၢအကတိၤတၢ်မုာ်ကတိၤတၢ်သ့, ဒီးအပျဲၢ်န့ၣ်အဲၣ်အီၤဒိၣ်မးလီၤနီၤ. အပျဲၢ်တဂၤန့ၣ် ဟးပိာ်အခံ, ဒီးအဝဲမ့ၢ်တဲတၢ်န့ၣ် အပျဲၢ်န့ၣ် ကဒိကနၣ်အကလုၢ်လီၤနီၤ. ဘၣ်တနံၤန့ၣ် အဝဲလဲၤတၢ် ဒီးလဲၤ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 လၢကျဲအခါန့ၣ်ဒီး အဝဲထံၣ်ဝဲဒၣ်ပှၤခီၣ်ဖံးအိၣ်ဖဲန့ၣ်တခိၣ်, ပှၤပာ်လီၤခီၣ်ဖံးဖဲန့ၣ်တခိၣ် ဒီးကျဲကပၤဖဲန့ၣ်, ဒီးဖဲန့ၣ်န့ၣ်နီၤ အပျဲၢ်တဂၤန့ၣ်တဲဝဲဒၣ်သရၣ် ပကဟံးခူသူၣ်ပှၤတဂၤခီၣ်ဖံး, ဒီးပကပာ်ခူသူၣ်အတၢ်, ဘၣ်ဒုန့ၣ် ပကဆီကွၢ်လၢတၢ်ခဲကျါဘၣ်နီၤ, အဝဲမ့ၢ်ဟဲက့ၤန့ၣ် အဝဲကထံၣ်ဝဲခီၣ်ဖံးကမၤဒ်လဲၣ် မ့ၢ်တထံၣ်ဝဲခီၣ်ဖံး, ဒီးဖဲန့ၣ်န့ၣ်နီၤ သရၣ်န့ၣ်တဲဝဲဒၣ်အပျဲၢ်, ပမၤဒ်န့ၣ် ပတဘၣ်မၤဒ်န့ၣ်ဘၣ်, ပမၤဒ်န့ၣ်တဂ့ၤဘၣ် ပကမၤဒ်အံၤ, ပကလဲၤထၢနုာ်န့ၢ်အီၤ ပစးလၢအခီၣ်ဖံးအကိးညါအူန့ၣ် တပၤန့ၣ်တဘ့ၣ်ဘၣ်နီၤ, ပစး ခီၣ်ဖံးတပၤန့ၣ် ပစးတဘ့ၣ် လၢန့ၣ်တပၤန့ၣ်တဘ့ၣ်, ပကထၢနုာ်န့ၢ်အီၤ, ဒီးပကဆီကွၢ်လၢတၢ်ကပၤလၢတၢ်ခဲကျါ, အဝဲမ့ၢ်ဟဲက့ၤထံၣ်အခီၣ်ဖံးန့ၣ် အဝဲကမၤဒ်လဲၣ်. ဖဲန့ၣ်န့ၣ်နီၤ အသရၣ်ဟ့ၣ်ကူၣ်အီၤဒီး အဝဲမၤဝဲဒၣ်ဒ်န့ၣ် လဲၤပၢနုာ်ဝဲဒၣ် တိၤလၢခီၣ်ဖံးအပူၤတပၤတခီဝံၤဘၣ်ဒ်န့ၣ်နီၤ အဝဲဒၣ်လဲၤအိၣ်ခူသူၣ်လၢတၢ်ခဲကျါ, ဒီးပှၤတဂၤန့ၣ်ဟဲက့ၤ အဝဲမ့ၢ်ပှၤအဖှီၣ်လီၤ. အဝဲဟဲက့ၤဘၣ်ဒုးထံၣ်ဝဲဒၣ်အခီၣ်ဖံး, ဒီးအဝဲဒိးထီၣ်က့ၤဝဲအခီၣ်ဖံး, ဒိးဝဲအခီၣ်ဖံးဒီးအခီၣ်ဖံးန့ၣ် ဒိးဝဲဒၣ်အတၢ်ဘၣ်အီၤမး အတၢ်ဘၣ်အီၤတပျီၣ်ဘၣ် ဘၣ်အီၤသၢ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  တၢ်မူတခါလဲၣ်အိၣ်လၢခီၣ်ဖံးပူၤ, ဒီးဖဲန့ၣ်န့ၣ်နီၤ အဝဲဒၣ် ကွၢ်လီၤဝဲဒၣ် ထုးထီၣ်ဝဲအခီၣ်ဖံးပူၤဒီးထံၣ်ဝဲဒၣ်လၢအမ့ၢ်ဝဲဒၣ်တိၢ်န့ၣ်လီၤ. မ့ၢ်ဝဲဒၣ်လၢ စ့ပစၢ်အဃိသတးန့ၣ် အဝဲသူၣ်ခုသးခုဝဲဒၣ်, အဘၣ်လီၤ ယမါအိၣ်တဆူၣ်ဘၣ်ခဲန့ၣ် ယဘၣ်ကူစါအီၤလၢယတိၢ်တအိၣ်ဘၣ် အဘၣ်လီၤ. ဖဲန့ၣ် အဝဲသူၣ်ခုသးခုပသံးဘီဒုန့ၣ် အဝဲစံးဘျုးကစၢ်ယွၤ, အဝဲတီၤလီၤဝဲဒၣ်လၢဟီၣ်ခိၣ်လိၤဖဲန့ၣ် ဘါထုကဖၣ်ဒီး စံးဘျုးဝဲကစၢ်ယွၤဧၢ တၢ်ဘျုးလီၤ နမၤစၢၤယၤ. ဒီးဖဲန့ၣ် သရၣ်ဒီပျဲၢ်ဒီသရၣ်ခံဂၤန့ၣ် သူၣ်ခုသးခုဒိၣ်မးလၢအဝဲမၤဂ့ၤဘၣ်ဝဲတၢ်ဆံးဆံးဖိတခါဝဲလၢ ပှၤတဂၤန့ၣ် သးခုဘၣ်ဝဲအဃိသတး အဝဲန့ၣ်သးခုဝဲဒီပျဲၢ်ဒီသရၣ်ခံဂၤ, အဝဲတဲဝဲဒၣ်, အဝဲအံၤန့ၣ်ထံၣ်ဧါနီၤ, ပတၢ်မၤဂ့ၤဖိပံတတံဖိလီၤ. အဝဲသးခုဘၣ်ဝဲ အဃိသတးန့ၣ် အဝဲအံၤမ့ၢ်တၢ်လၢအမျးလီၤနီၤ. အဃိသတးန့ၣ်နီၤ ပထံၣ်ဘၣ်ဝဲဒၣ် တၢ်အဒိဖိတခါအံၤစ့ၢ်ကီးမ့ၢ်တၢ်လၢအဂ့ၤဒိၣ်မးလီၤ. တၢ်လၢပကြၢးမၤဂ့ၤအလီၢ်ဒီး ပကမၤသကိးဘၣ်န့ၣ်တက့ၢ်. အဃိသတးလၢကတီၢ်နၣ်ရံၣ်ဝဲအံၤန့ၣ် တၢ်အိၣ်မူလၢအမၤမုာ်ကစၢ်ယွၤအသးန့ၣ် မ့ၢ်တၢ်ဂၢ်လီၤအသးလၢကစၢ်ယွၤအမဲာ်ညါ, ဒီးမ့ၢ်တၢ်အိၣ်မူလၢအၢၣ်လီၤတၢ်ဘၣ်ကစၢ်ယွၤအသး, ဒီးမ့ၢ်တၢ်အိၣ်မူလၢမ့ၢ်တၢ်မၤဂ့ၤတၢ်န့ၣ် မ့ၢ်တၢ်လၢအမၤမုာ်ကစၢ်ယွၤအသးနီၤ. မ်ကစၢ်ယွၤကဆိၣ်ဂ့ၤက့ၤ ပဝဲကိးဂၤဒဲး လၢကတီၢ်ဒီးနၣ်ရံၣ်ခဲအံၤဒီးဆိၣ်ဂ့ၤဘၣ် အကလုၢ်ကထါစ့ၢ်ကီးန့ၣ်တက့ၢ်နီၤ. ပကဘါထုကဖၣ် လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသ့တၢ်လၢာ်ပၢ်ယွၤဧၢ, ပစံးဘျုးနၤဒိၣ်မးလီၤ. မ့တမ့ၢ်လၢနၤပအိၣ်မူလဲၤခီဖျိတသ့ဘၣ်. တနံၤတနံၤတၢ်အိၣ်မူ ပလဲၤခီဖျိအသ့မ့ၢ်ဒၣ်ထဲနဘျုးနဖှိၣ်နတၢ်ဆိၣ်ဂ့ၤ, ဒီးနအံးထွဲကွၢ်ထွဲပှၤ နလုၢ်အီၣ်လုၢ်အီပှၤ, ပသ့ၣ်ညါလၢတၢ်ကီတၢ်ခဲဆၢကတီၢ်တၢ်ဒုးတၢ်ယၤဝးတရံးပှၤ, တၢ်သီၣ်တၢ်သဲ ကိးမုၢ်နံၤမုၢ်နၤဒဲးလီၤ. ဘၣ်ဆၣ်သနာ်က့ ပဝဲဒၣ်နပှၤဂီၢ်မုၢ်နဖိမုၣ်ဖိခွါသ့ၣ်တဖၣ်လၢပအိၣ်လၢတၢ်လီၢ်ဖဲအံၤသ့ၣ်တဖၣ် ပမ့ၢ်ပှၤလၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ, နအံးထွဲကွၢ်ထွဲ နကဟုဘံၣ်ကယာ်ဘၢပှၤ နဒီသဒၢပှၤ, ဒီးနဒုးအိၣ်ဒုးဆိးပှၤ ပအိၣ်ဘၣ်ဂ့ၤဂ့ၤ ပအီၣ်ဘၣ်ဂ့ၤဂ့ၤ ပမံဘၣ်ဂ့ၤဂ့ၤ, ဒီးပတနံၤဘၣ်တနံၤ ပလဲၤက့ၤဘၣ်ဒ်ဂ့ၤဂ့ၤဘၣ်ဘၣ် လၢပလီၢ်ပကျဲပသနၢၣ်ဒၣ်ပဝဲအဃိ ပစံးဘျုးနၤဒိၣ်မး, မ်နမံၤကဘၣ်တၢ်စံးထီၣ်ပတြၢၤန့ၣ်တက့ၢ်. တနံၤညါအံၤန့ၣ် ပအိၣ်ဒီးပတၢ်အိၣ်ဖှိၣ်ဒီးတၢ်ဒုးတၢ်အီၣ်တၢ်ထုကဖၣ် တမုာ်ဒီတနံၤကျၢၤတၢ်ရဲၣ်တၢ်ကျဲၤသ့ၣ်တဖၣ် နအိၣ်တ့ၢ်လံဒီးပှၤတုၤလၢမုၢ်ထူၣ်ဆၢကတီၢ် ပစံးဘျုးက့ၤနၤဒိၣ်မးန့ၣ်လီၤ. တနံၤညါအံၤ ကစၢ်ယွၤအကလုၢ်ကထါလၢပနၢ်ဟူအီၤ တခါဘၣ်တခါ တယုၢ်ဘၣ်တယုၢ် လၢဘၣ်တၢ်စံးကတိၤအီၤလၢသရၣ်သရၣ်မုၣ်သ့ၣ်တဖၣ်မ့ၢ်ဂ့ၤန့ၣ် ကစၢ်သးဘိယွၤဧၢ ကမူလၢပသးအပူၤန့ၣ်တက့ၢ်. ဒီးကစၢ်ယွၤအကလုၢ်ကထါ လၢပနၢ်ဟူအီၤလၢဆၢကတီၢ်ဒီးနၣ်ရံၣ်ခဲအံၤစ့ၢ်ကီး တၢ်အိၣ်မူလၢအမၤမုာ်ကစၢ်ယွၤအသး မ့ၢ်တၢ်မနုၤသ့ၣ်တဖၣ်လဲၣ်န့ၣ် ပနၢ်ဟူတ့ၢ်လံအီၤလံ. အဃိသတးန့ၣ်ဒီး ပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢပကဟ့ၣ်က့ၤတၢ်အဂ့ၤကတၢၢ်ဆူကစၢ်ယွၤအအိၣ်, ဒီးပကအိၣ်မူတၢ်အိၣ်မူလၢအဘၣ်ကစၢ်ယွၤအသး, ဒီးဒ်လဲၣ်ဂ့ၤဒ်လဲၣ်ဂ့ၤ ပကအၢၣ်လီၤကစၢ်ယွၤအတၢ်ဘၣ်အသး ကသ့ကန့ၢ်အဂီၢ်န့ၣ် မၤစၢၤပှၤ, ဒီးဒုးမူက့ၤနကလုၢ်ကထါလၢပပူၤကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ယနီၢ်ကစၢ်ဒၣ်ဝဲလၢယသးအိၣ်သဃ့သကွံာ်ကညးအစုကနၤ, အစိန့ၣ်ပျၢ်ကွံာ်ယတၢ်ဂံၢ်စၢ်ဘါစၢ်, တလၢတပှဲၤလၢအိၣ်ဒီးယၤခဲလၢာ်တူၢ်လိာ်ဘၣ်ယတၢ်ထုကဖၣ် လၢဆၢကတီၢ်နၣ်ရံၣ်ဝဲအံၤဒ်တၢ်ဘၣ်နသးဒၣ်နဲအသိးန့ၣ်တက့ၢ်. ပၢ်စီဆှံယွၤအိၣ်လၢမူခိၣ် တၢ်ဘျုးဒိၣ်မးလီၤ. နဆှၢခီဖျိဘၣ်ပခရံာ်တၢ်အိၣ်ဖှိၣ်တဖှိၣ်ညါအံၤ လဲၤခီဖျိအိၣ်မူတ့ၢ် တုၤလၢတနံၤညါအံၤ ဆၢကတီၢ်နၣ်ရံၣ်ခဲအံၤ လဲၤဘၣ်ဒ်မူမၤဘၣ်ဒ်ယွၤတၢ်သးခုကစီၣ်အတၢ်မၤ, မူရၤလီၤဘၣ်ဒ်နကလုၢ်ကထါ, ပသးခုဒီးပစံးဘျုးနၤဒိၣ်မးလၢနအိၣ်ဒီးပှၤအဃိလီၤ. ဆှၢကဒီးပခရံာ်တၢ်အိၣ်ဖှိၣ်လၢနသူၣ်လီၤပာ်လီၤန့ၢ်ပှၤအံၤ, ကမူလဲၤဒံးတၢ်ဆူညါခီ, ဒီးကမၤဘၣ်ဒ်ယွၤတၢ်သးခုကစီၣ်အတၢ်မၤ ကရၤလီၤဘၣ်ဒ်ယွၤအကလုၢ်ကထါန့ၣ် ပလိၣ်ဘၣ်နတၢ်မၤစၢၤ, ဒီသဒၢပှၤ ဒုးပူၤဒုးဖျဲးပှၤဒီး မုၣ်ကီၤလံၢ်ဒုၣ်ဒါတၢ်ကူၣ်အၢကူၣ်သီ, ဒီးကျိချံမျိာ်သၣ်တၢ်တတၢၢ်တနါသ့ၣ်တဖၣ်ခဲလၢာ်ခဲဆ့န့ၣ် ကစၢ်ယွၤဧၢ ပလိၣ်ဘၣ်စ့ၢ်ကီးနတၢ်မၤစၢၤလီၤ. သးကညီၤဒီးမၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. ဒီးတကးဘၣ် ပအိၣ်ဒီးပခိၣ်ပနၢ်သ့ၣ်တဖၣ် လၢပခရံာ်တၢ်အိၣ်ဖှိၣ်ပူၤ ကစၢ်ယွၤပာ်လီၤန့ၢ်ပှၤ ကစၢ်ယွၤဃုထၢန့ၢ်ပှၤလီၤ. ကစၢ်ကတဲာ်ကတီၤန့ၢ်ပှၤစးထီၣ်လၢပတၢ်အိၣ်ဖှိၣ်သရၣ်သရၣ်ဒိၣ်, ဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ, ဟ့ၣ်အီၤတၢ်ကူၣ်သ့ဟဲလၢကစၢ်သးဘိယွၤ, တၢ်လၢကူၣ်ထီၣ်ဖးလီၤဝဲတမံၤလၢ်လၢ်လၢဘီမုၢ်တၢ်သးခုကစီၣ်ကဒိၣ်ထီၣ်အဂီၢ်န့ၣ် ကစၢ်သးဘိယွၤကအိၣ်ဒီးအီၤ, ကစၢ်ယွၤကပၢဘၣ်အီၤ, ကစၢ်သးမုၣ်စီဆှံကပၢအီၤ, ကအိၣ်ဒီးအီၤ, ကလဲၤတၢ်ဒီးအီၤ, ဒုးကူၣ်ဘၣ်ဖးသ့အီၤ, ဒီးဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သး ခံမံၤခံကထြၢန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးပသရၣ်မုၣ်နီၢ်ကစၢ်ဒၣ်ဝဲ, ကစၢ်ယွၤအဘျုးအဖှိၣ်ကွဲးဘၣ်အသးဂ့ၤဂ့ၤဘၣ်ဘၣ်, ကစၢ်က့ၤက့ၤအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ပူၤလီၢ်ပူၤကျဲ, ကဘျါက့ၤဂ့ၤဂ့ၤဘၣ်ဘၣ်, ဒီးဆိၣ်ဂ့ၤက့ၤဖိခွါဆံးဖိလၢကစၢ်ဟ့ၣ်န့ၢ်သါအီၤ, ကအိၣ်ဆူၣ်အိၣ်ချ့ပှဲၤပှဲၤဘါပူၤဖျဲးဒီး တၢ်ဖိသၣ်တၢ်အဘီသ့ၣ်တဖၣ်ခဲလၢာ်ခဲဆ့, ဒီးဆိၣ်ဂ့ၤဘၣ်ဖိမုၣ်ဖိဒိၣ်, ဖိမုၣ်ဒိၣ်ဖိစ့ၢ်ကီးကအိၣ်ဆူၣ်အိၣ်ချ့, ဒီးဆိၣ်ဂ့ၤက့ၤပှၤလၢအံးထွဲကွၢ်ထွဲအီၤ ကိးဂၤဒဲးကအိၣ်ဆူၣ်အိၣ်ချ့ကပှဲၤပှဲၤဘါ, ဒီးဆိၣ်ဂ့ၤက့ၤမိၢ်ပၢ် ဒီပုၢ်ဝဲၢ်ခံခီယာ်ဘါလၢာ် ကအိၣ်ဆူၣ်အိၣ်ချ့ပှဲၤပှဲၤဘါ မ့ၢ်တၢ်ဆၢဂ့ၤထုကဖၣ် ဆိၣ်ဂ့ၤဘၣ်စ့ၢ်ကီးပသရၣ်ဒိၣ် ဒီးဟံၣ်ဖိဃီဖိန့ၣ်တက့ၢ်. ဒီးကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒ် ပတၢ်အိၣ်ဖှိၣ်သရၣ်သးစၢ်သရၣ်ဟ့ၣ်သါ, ဒီးအဟံၣ်ဖိဃီဖိလီၤ. ကစၢ်ယွၤက့ၤတၢ်ဂံၢ်တၢ်ဘါ ဃုာ်ဒီးပသရၣ်မုၣ် ကအိၣ်ဆူၣ်အိၣ်ချ့ကပှဲၤဒီးတၢ်ဂံၢ်တၢ်ဘါလၢနီၢ်ခိနီၢ်သးအိၣ်ဒီးဟုၣ်ဒီးသး, ဒီးကအိၣ်ဆူၣ်အိၣ်ချ့ မုၢ်လါဆၢကတီၢ်မ့ၢ်ဘၣ် ဆံးစၢ်ဘၣ်ဂ့ၤဂ့ၤဘၣ်ဘၣ်န့ၣ် ဆိၣ်ဂ့ၤဘၣ်က့ၤ ဖိမုၣ်ဒိၣ်ဖိ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မၤဘျါက့ၤတၢ်ဆူးတၢ်ဆါ တၢ်ဘၣ်အီၤတမုာ်တလၤသ့ၣ်တဖၣ်ခဲလၢာ် ကဟါမၢ်ကွံာ်ဝဲ ကအိၣ်ဒီးတၢ်ဂံၢ်တၢ်ဘါလၢပှဲၤကသ့မၤစၢၤဘၣ် ဒီးဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပၢ်စီဆှံယွၤဧၢ, ဆိၣ်ဂ့ၤက့ၤပဝဲၤကျိၤသ့ၣ်တဖၣ်လီၤ. ဝဲၤကျိၤလၢအမ့ၢ်ကျဲးစၢးကရၢ သးစၢ်ဝဲၤကျိၤ, ပိာ်မုၣ်ကရၢဝဲၤကျိၤ, ခးတၢ်ဝဲၤကျိၤ တီၤဘျီကၠိ တခါဘၣ်တခါလၢအလီၢ်ကျဲ ပပိာ်မုၣ်ကရၢခိၣ်နၢ်သ့ၣ်တဖၣ် လၢဘၣ်တီခိၣ်ရိၣ်မဲ ကစၢ်ယွၤကအိၣ်ဒီးအီၤ ဃုာ်ဒီးပှၤမၤသကိးတၢ်ခဲလၢာ်ခဲဆ့ ကပှဲၤဒီးဂံၢ်ဘါအိၣ်ဆူၣ်အိၣ်ချ့န့ၣ် မ့ၢ်တၢ်ဆၢဂ့ၤထုကဖၣ်, ဒီးသးစၢ်ဝဲၤကျိၤ, သးစၢ်ဝဲၤကျိၤခိၣ်နၢ်သ့ၣ်တဖၣ် ကျဲးစၢးကရၢခိၣ် ပှၤဘၣ်မူဘၣ်ဒါသ့ၣ်တဖၣ် တၢ်ဒ့တၢ်အူခိၣ် ခဲလၢာ်ခဲဆ့ လၢတၢ်ဖံးသကိးမၤသကိးတၢ် အဝဲသ့ၣ်ကမၤသကိးတၢ်လၢတၢ်အဲၣ်တၢ်ကွံတၢ်သးတဖျၢၣ်ဃီ, ဒီးကမ့ၢ်သးစၢ်သ့ၣ်တဖၣ်လၢခရံာ်အဂီၢ် ကိးဒံကိးနီၢ်ဂၤဒဲးကသ့န့ၣ် ဆိၣ်ဂ့ၤဆိၣ်ဝါက့ၤဝဲၤကျိၤတကျိၤစ့ၢ်ကီး ကဒိၣ်ထီၣ်ထီထီၣ်ဆူမဲာ်ညါခီ, ဒီးဆိၣ်ဂ့ၤဘၣ်စ့ၢ်ကီးခးတၢ်အဝဲၤကျိၤ ပှၤလၢတီခိၣ်ရိၣ်မဲကိးဒံကိးနီၢ်ဂၤဒဲး သရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤအသး ကအိၣ်ဆူၣ်အိၣ်ချ့ ကပှဲၤဒီးတၢ်ဂံၢ်တၢ်ဘါ, ကစၢ်ယွၤကဆိၣ်ဂ့ၤက့ၤ ဝဲၤကျိၤတကျိၤအံၤ ကဒိၣ်ထီၣ်ထီထီၣ်ဆူမဲာ်ညါ, ဒီးဖိလံၤဖိမုၣ်ဖိခွါသ့ၣ်တဖၣ်ကိးဂၤဒဲး ကမ့ၢ်ဖိမုၣ်ဖိခွါလၢနုာ်လိၤနၢ်လိၤသူၣ်ဆးသးဆး, အဲၣ်ယွၤပျံၤယွၤပာ်ဒိၣ်ကစၢ်ယွၤရ့ဒီးကစၢ်ယွၤထီဘိလၢတၢ်အိၣ်မူပူၤ, ပလိၣ်ဘၣ်စ့ၢ်ကီးနတၢ်မၤစၢၤလီၤ. ကစၢ်ဧၢ, မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတကးဘၣ်ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ် ခဲအံၤမ့ၢ်ပှၤမၤလိမၤဒိးတၢ်သ့ၣ်တဖၣ်လီၤ. အိၣ်လၢတၢ်မၤလိမၤဒိးအဆၢကတီၢ် ကစၢ်ယွၤကဒုးပူၤဖျဲးအတၢ်ဆူးတၢ်ဆါအအၢအသီသ့ၣ်တဖၣ် သုးလိာ်တိာ်ကွံ, ဒီးကပူၤဖျဲးဘၣ်ဝဲ ကမၤလိဘၣ်တၢ်ဂ့ၤဂ့ၤဘၣ်ဘၣ်, အိၣ်ဆူၣ်အိၣ်ချ့ကိးဂၤဒဲး မ့ၢ်ပတၢ်ဆၢဂ့ၤထုကဖၣ်, ဒီးဒိးအးလီၤက့ၤဝဲသ့ၣ်တဖၣ်လၢကစၢ်အစုပူၤန့ၣ်လီၤ. ဒီးဆိၣ်ဂ့ၤဘၣ်စ့ၢ်ကီးတီၤဘျီကၠိ ကလဲၤဘၣ်စ့ၢ်ကီးအသးဂ့ၤဂ့ၤဘၣ်ဘၣ်လၢတနံၤညါအံၤ, ဆိၣ်ဂ့ၤက့ၤသရၣ်မုၣ်သ့ၣ်တဖၣ်လၢဟ့ၣ်လီၤသးကိးဂၤဒဲး ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်, ဒီးပဖိမုၣ်ဖိခွါဆံးဖိသ့ၣ်တဖၣ်ကိးဂၤဒဲး ကအိၣ်ဆူၣ်အိၣ်ချ့ ကပှဲၤဒီးတၢ်ဂံၢ်တၢ်ဘါစ့ၢ်ကီး ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဒီးတကးဘၣ်ကစၢ်သးဘိယွၤဧၢ, ဆိၣ်ဂ့ၤက့ၤ ပခရံာ်တၢ်အိၣ်ဖှိၣ်တဖှိၣ်ညါအံၤ အိၣ်ဒီးအကျါတဖျၢၣ်မ့ၢ်ဂ့ၤ, အိၣ်ဒီးအသိလ့ၣ်မ့ၢ်ဂ့ၤ, ဒီးကသူဘၣ်ဝဲလၢတၢ်သးခုကစီၣ်အဂီၢ် ကဲဘျုးကဲဖှိၣ် ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်န့ၣ်တက့ၢ်. ဆိၣ်ဂ့ၤက့ၤပခိၣ်ပနၢ်လၢဘၣ်တီခိၣ်ရိၣ်မဲသ့ၣ်တဖၣ်လၢ အမ့ၢ်ပသဲၣ်ထီၣ်သ့ၣ်တဖၣ်မ့ၢ်ဂ့ၤ, ပလီၢ်ဆ့ၣ်နီၤသ့ၣ်တဖၣ်, ပပၢဆှ့သ့ၣ်တဖၣ်, အဝဲသ့ၣ်တဖၣ်ဘၣ်မူဘၣ်ဒါ လၢဘၣ်တီခိၣ်ရိၣ်မဲလၢတၢ်အိၣ်ဖှိၣ်အံၤအပူၤ ဘၣ်လဲၤလၢညါအိၣ်လၢညါ ပှၤဟ့ၣ်ကူၣ်ဟ့ၣ်ဖးတၢ်သ့ၣ်တဖၣ်, ကစၢ်ယွၤကအိၣ်ဒီးအဝဲသ့ၣ်ကိးဂၤဒဲး ကအိၣ်ဆူၣ်အိၣ်ချ့ ကပှဲၤဒီးတၢ်ဂံၢ်တၢ်ဘါ, တနီၤနီၤအိၣ်လၢနီၢ်ခိတၢ်ဂံၢ်စၢ်ဘါစၢ်ပူၤကအိၣ်ဝဲလီၤ. ကစၢ်ယွၤကမၤဘျါက့ၤ သုသ့ၣ်တဖၣ်တၢ်ဆူးတၢ်ဆါစ့ၢ်ကီး ကအိၣ်ဆူၣ်အိၣ်ချ့န့ၣ်မ့ၢ်တၢ်ဆၢဂ့ၤထုကဖၣ် ဒီးဒိးအးလီၤစ့ၢ်ကီးလၢကစၢ်သးဘိယွၤအစုပူၤန့ၣ်လီၤ. ဒီးဆိၣ်ဂ့ၤက့ၤပတၢ်သူၣ်ထီၣ်တဖျၢၣ်အံၤစ့ၢ်ကီး ပဒိးသူဘၣ်အီၤ ခီဖျိလၢပမၤဂ့ၤမၤစၢၤဘၣ်ဝဲ, ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်သုးလီၢ်သုးကျဲသ့ၣ်တဖၣ် ဒီးဟဲအိၣ်ကဒုဘၣ်ဝဲ, ဒီးပသးခုလၢပတၢ်သူၣ်ထီၣ်တဖျၢၣ်အိၣ်ဝဲဒၣ်အဃိ, ဒီးအဝဲသ့ၣ်တဖၣ်ဟဲအိၣ်ကဒုဘၣ်ဝဲအဃိဒီး ပစံးဘျုးကစၢ်ယွၤလီၤ. အဃိဒီးကစၢ်ယွၤကဆိၣ်ဂ့ၤက့ၤ ပဒီပုၢ်ဒီဝဲၢ်လၢဟဲအိၣ်ကဒုဖဲအံၤသ့ၣ်တဖၣ် ကိးဒံကိးနီၢ်ဂၤဒဲး, တနီၤနီၤဟဲအိၣ်လၢပှၤဟံၣ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်တဖၣ်ကိးဂၤဒဲး ကအိၣ်ဆူၣ်အိၣ်ချ့ ကပှဲၤဒီးတၢ်ဂံၢ်တၢ်ဘါ, ဒီးအဝဲသ့ၣ်တဖၣ်န့ၣ် သုတပာ်ဒ့ၣ်ပာ်ကမၣ်ကစၢ်ယွၤ, သုတပာ်ဒ့ၣ်ပာ်ကမၣ်တၢ်ဆူအံၤဆူန့ၣ်တဂ့ၤ, မ့မ့ၢ်တခီကအၢၣ်လီၤကစၢ်ယွၤအတၢ်ဘၣ်သး, ဒီးကဃုထံၣ်ကစၢ်ယွၤအတၢ်ဘၣ်သး, တၢ်ဘၣ်ကစၢ်သးဒ်လဲၣ်ဒ်လဲၣ်, ဒီးအဝဲသ့ၣ်တဖၣ်ကအိၣ်ဒီးတၢ်သူၣ်မံသးမုာ်လၢကစၢ်ယွၤအပူၤ, ကအိၣ်ဒီးတၢ်သူၣ်ခုသးခုလၢကစၢ်ယွၤအပူၤ, လၢကစၢ်ယွၤဆှၢအီၤလၢတၢ်လီၢ်တတီၤညါအံၤ တုၤအတုၤလၢတၢ်ဘါယွၤသရိာ်ပူၤဒၣ်လဲာ်, အဃိဒီးကသူၣ်ခုသးခုဘၣ်ဝဲ, ဒီးကအိၣ်မူ, ဒီးကတနံၤတနံၤဒီးအတၢ်အဲၣ်ကစၢ်ယွၤ တၢ်ရ့ဒီးကစၢ်ယွၤကအါထီၣ်, ဒီးကဘၣ်ဘျုးဘၣ်ဆိၣ်ဂ့ၤ, ဒီးမုၢ်တနံၤပဆၢဂ့ၤဆၢဝါစ့ၢ်ကီးအဝဲသ့ၣ်တဖၣ်, ဒီးပနာ်လၢမ့ၢ်ဘၣ်ကစၢ်ယွၤအသး, ဒီးအဆၢကတီၢ်အနၣ်ရံၣ်မ့ၢ်တုၤ ဒီးအဝဲသ့ၣ်တဖၣ်ကက့ၤအိၣ်က့ၤဆိးဘၣ်က့ၤလၢဒူသဝီလီၢ်ကျဲ, မ့ၢ်ပတၢ်ဆၢဂ့ၤထုကဖၣ်ဒီးဒိးအးလီၤစ့ၢ်ကီး အဝဲသ့ၣ်တဖၣ်ခဲလၢာ်ခဲဆ့လၢကစၢ်ယွၤအစုပူၤ, ဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး ကအိၣ်ဆူၣ်အိၣ်ချ့ ကပှဲၤဒီးဂံၢ်ဘါလၢနီၢ်ခိနီၢ်သးတက့ၢ်. ကစၢ်သးဘိယွၤဧၢ, ပသ့ၣ်နီၣ်ဘၣ်ဒ်စ့ၢ်ကီး ပှၤဘၣ်ဆူးဘၣ်ဆါလၢတၢ်ဆါဟံၣ်လၢဟံၣ်လၢဃီ, ကစၢ်ကတဲာ်ကတီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဒီးကဘျါက့ၤအိၣ်ဆူၣ်အိၣ်ချ့ထီၣ်က့ၤ ကိးဒံကိးနီၢ်ဂၤဒဲး ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤထံကီၢ်တဘ့ၣ်အံၤလီၤ. တမုာ်တခုၣ်ဘၣ် စးထီၣ်လၢတၢ်ကဲထီၣ်အသးဒီးတုၤလၢဆၢကတီၢ်နၣ်ရံၣ်ခဲအံၤန့ၣ် တဝံၤတကတၢၢ်ဝဲဒၣ်ဘၣ်. ဒီးပဃ့ကစၢ်ယွၤဒီးပအးလီၤလၢနစုပူၤမ့ၢ်ဒၣ်နတၢ်လီၤ. ပှၤလၢအမၤမုာ်မၤခုၣ်မၤဘၣ်လီၢ်ဘၣ်စးက့ၤတၢ်သ့မ့ၢ်ဒၣ်ထဲကစၢ်ယွၤတဂၤလီၤ. ပဝဲပမၤတဘၣ်ဘၣ်. အဃိဒီးပဃ့ကညးလၢကစၢ်သးဘိယွၤကသုးကျဲၤကတဲာ်ကတီၤ ဒီးမၤစၢၤက့ၤပှၤ, ဒီးမၤဃူမၤဖိးမၤဘၣ်လီၢ်ဘၣ်စးန့ၢ်က့ၤပှၤ, ဒီးတၢ်ခဲလၢာ်ကလဲၤက့ၤအသးလၢအဂ့ၤဝီ, ဒီးထံကီၢ်လၢအတမုာ်တခုၣ်လၢအပှဲၤဒီးတၢ်ဒုးတၢ်ယၤတၢ်သံတၢ်ပှၢ် တၢ်အၢတၢ်သီအံၤန့ၣ် ကစၢ်ယွၤကဆီတလဲကွံာ်ဆူထံကီၢ်လၢအပှဲၤက့ၤဒီးတၢ်မုာ်တၢ်ခုၣ်, အပှဲၤက့ၤဒီးတၢ်ဘီၣ်တၢ်ညီ, ပှဲၤက့ၤဒီးတၢ်သူၣ်ခုသးခုန့ၣ် ပလိၣ်ဘၣ်နတၢ်မၤစၢၤလီၤ. သးကညီၤသုးကျဲၤကတဲာ်ကတီၤန့ၢ်ပှၤတက့ၢ်. မ့မ့ၢ်လၢပဂံၢ်ပဘါဒုး တမ့ၢ်တၢ်လၢအညီဘၣ်. အဃိဒီးပဃ့ဝံသးစူၤ ပဃ့ကညးနၤသပှၢ်ပှၢ်လီၤ. သးကညီၤဘၣ်က့ၤဒ်ပဝဲ နပှၤဂီၢ်မုၢ်သ့ၣ်တဖၣ်, ပမ့မ့ၢ်ပှၤဂံၢ်စၢ်ဘါစၢ်, ပတလၢတပှဲၤသနာ်က့ ဝံသးစူၤ ကွၢ်ကပာ်ပတၢ်ဂံၢ်စၢ်ဘါစၢ်, ဒီးသးကညီၤက့ၤပှၤ, ဒီးတူၢ်လိာ်က့ၤပှၤ, ဒီးအိးထီၣ်ကျဲတဘိဘိလၢပဂီၢ်လၢပကထံၣ်န့ၢ်တၢ်မၤစၢၤလီၤဆီဒၣ်တၢ်, ဒီးပကထူၣ်ဖျဲးထီၣ်ကွံာ်လၢသုးမီၤစိရိၤတဖုတၢ်ပၢအဖီလာ် လၢအဆိအချ့ကသ့စ့ၢ်ကီးန့ၣ် မၤစၢၤပှၤန့ၣ်တက့ၢ်. ဒီးပသ့ၣ်ညါဘၣ်ခဲအံၤတၢ်ဒုးတၢ်ယၤအိၣ်ဝဲဒၣ်လၢတၢ်လီၢ်တတီၤဘၣ်တတီၤလီၤ. ကစၢ်ယွၤကဒီသဒၢက့ၤထံဖိကီၢ်ဖိ ဒူသဝီသ့ၣ်တဖၣ် ကပူၤဖျဲးဒီး ဒုၣ်ဒါအကျိချံမျိာ်သၣ်ခဲလၢာ်ခဲဆ့, မ့ၢ်ပတၢ်ဆၢဂ့ၤထုကဖၣ် ဒီးအးလီၤစ့ၢ်ကီးဒူသဝီသ့ၣ်တဖၣ် ထံဖိကီၢ်ဖိတဖၣ်အံၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤကျိချံမျိာ်သၣ်န့ၣ်တက့ၢ်. ဒီးအဒိၣ်အါလီၤ ပဆၢဂ့ၤက့ၤပပှၤကလုာ်ပှၤကညီသ့ၣ်တဖၣ်လီၤ. ပပှၤကလုာ်ပှၤကညီခိၣ်နၢ် သိၣ်ဒူလၢဟ့ၣ်လီၤသးလၢထံကီၢ်ပှၤကလုာ်အဂီၢ် လၢဂဲၤဆၢထၢၣ်လၢတၢ်မ့ၢ်တၢ်တီကိးဂၤဒဲးကိးဖုဒဲး လၢတၢ်လီၢ်ကိးပူၤဒဲး လၢသုးက့ကိးဘ့ၣ်ဒဲး ပ ပဆၢဂ့ၤက့ၤအဝဲသ့ၣ်လၢတၢ်ထုကဖၣ်လီၤ. ကမ့ၢ်ခိၣ်နၢ်သ့ၣ်တဖၣ်လၢပာ်ဒိၣ်ကစၢ်ယွၤ, ဒီးသုးမုၢ်သံၣ်ဘိသ့ၣ်တဖၣ်စ့ၢ်ကီး ခဲလၢာ်ကပာ်ဒိၣ်ကစၢ်ယွၤလၢနီၣ်ဂံၢ်တၢ, ကပျဲကစၢ်ယွၤလဲၤတၢ်ဒီးအီၤလၢတၢ်ဒုးပျီအပူၤဒၣ်လဲာ်, ကစၢ်ယွၤကအိၣ်ဒီးအဝဲသ့ၣ်, ကစၢ်ယွၤကဒုးန့ၢ်ဆၢတၢ်လၢအဝဲသ့ၣ်တဖၣ်အဂီၢ်, ဒ်စီၤဒၤဝံးလဲၤတၢ်လၢကစၢ်ယွၤအဂံၢ်အဘါဒီးထဲလၢၢ်ဖိတဖျၢၣ်ဒၣ်လဲာ်, မၤနၢၤတၢ်သ့အသိးန့ၣ်ဒီး, အဝဲသ့ၣ်တဖၣ် ကမ့ၢ်ပှၤလၢမုၢ်လၢ်တၢ်လၢကစၢ်ယွၤ, ပာ်ဂံၢ်ပာ်ဘါကစၢ်ယွၤ, အးလီၤသးလၢကစၢ်ယွၤစုပူၤဒီး, ပျဲကစၢ်ယွၤပၢအဝဲသ့ၣ်အတၢ်ဖံးတၢ်မၤတၢ်ဒုးတၢ်ယၤ, တဘျီညါအံၤ ကစၢ်ယွၤကနဲၣ်အဝဲသ့ၣ်တဖၣ်အကျဲ, ဒီးကဒိးအးလီၤအသးလၢာ်လၢာ်ဆ့ဆ့လၢကစၢ်ယွၤအစုပူၤကိးဒံကိးနီၢ်ဂၤဒဲးန့ၣ်, မ့ၢ်ပတၢ်ဆၢဂ့ၤထုကဖၣ်ဒီးအးလီၤက့ၤအဝဲသ့ၣ်တဖၣ်လၢနစုပူၤလီၤ. ဒီသဒၢအဝဲသ့ၣ်, အိၣ်ဒီးအဝဲသ့ၣ်မၤစၢၤအဝဲသ့ၣ်န့ၣ်တက့ၢ်. ဒီးတကးဘၣ် အဝဲသ့ၣ်တဖၣ် ကအိၣ်ဒီးတၢ်ဃူတၢ်ဖိး, ကအိၣ်ဒီးတၢ်အဲၣ်တၢ်ကွံ, ကအိၣ်ဒီးတၢ်နၢ်ပၢၢ်လိာ်သးယၢ်ခီယၢ်ခီန့ၣ်, ပလိၣ်ဘၣ်စ့ၢ်ကီးနတၢ်မၤစၢၤလီၤ. ပပှၤကလုာ်ကညီခိၣ်နၢ်ခဲလၢာ်ခဲဆ့ ကထိၣ်ဃူထိၣ်ဖိးလိာ်က့ၤအသး, သုတအိၣ်ဒီးပိာ်တလိာ်ပဒဲတဒုတဂ့ၤ, မ့မ့ၢ်တခီကအိၣ်ဒီးတၢ်သးတဖျၢၣ်ဃီ, ဒီးကပာ်ဖှိၣ်က့ၤသးတဖျၢၣ်ဃီ လၢတၢ်ဂဲၤဆၢထၢၣ်, ဒီးခီၣ်ဆၢဝဲဒၣ် သုးမီၤစိရိၤတဖုညါအံၤ ကစၢ်ယွၤကဟ့ၣ်အီၤတၢ်ကူၣ်သ့ဟဲလၢကစၢ်သးဘိယွၤအအိၣ်, ကစၢ်ယွၤကမၤစၢၤအဝဲသ့ၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, တၢ်ဘၣ်နသးဒ်လဲၣ်ဒ်လဲၣ် ပတနၢ်ပၢၢ်ဘၣ်. ဘၣ်ဆၣ်တၢ်ခဲလၢာ်လၢအမၤအသးန့ၣ် ပနာ်လၢ ကမ့ၢ်ဒၣ်ဝဲတၢ်ဟဲလၢကစၢ်သးဘိယွၤအတၢ်သုးတၢ်ကျဲၤအတၢ်ရဲၣ်တၢ်ကျဲၤ, ဒီးပနာ်သပှၢ်ကတၢၢ်လၢမုၢ်နံၤမုၢ်သီ တၢ်ဆၢကတီၢ်မ့ၢ်ဘၣ်, ဒီးတၢ်ခဲလၢာ်ခဲဆ့န့ၣ် ကလဲၤအသးလၢအဂ့ၢ်အဝီလီၤန့ၣ် ပနာ်သပှၢ်ကတၢၢ်, ဒီးပအးလီၤလၢကစၢ်အစုပူၤန့ၣ်လီၤ. ဒီးဒိၣ်အါန့ၣ် ကစၢ်ယွၤကဆိၣ်ဂ့ၤဘၣ်က့ၤ လီၤဆီဒၣ်တၢ် မုၢ်တနံၤညါအံၤ ယွၤအပှၤဂီၢ်မုၢ်လၢဟဲဘူၣ်သကိးဘါသကိး, ဒီးဟဲနုာ်လီၤသကိးလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤဒီတနံၤညါ ကိးဂၤဒဲး, လၢအိၣ်လၢတၢ်လီၢ်အယံၤမ့ၢ်ဂ့ၤ, တၢ်လီၢ်အဘူးလၢသရိာ်အပူၤဖဲအံၤမ့ၢ်ဂ့ၤ, အိၣ်လၢထံဂၤကီၢ်ဂၤမ့ၢ်ဂ့ၤ, ပဆၢဂ့ၤဆၢဝါက့ၤ ယွၤအပှၤဂီၢ်မုၢ်ကိးဂၤဒဲးလၢသုးဘူးသးလၢကစၢ်ယွၤအခီၣ်ထံးမဲာ်ညါ, လၢမုၢ်တနံၤညါအံၤန့ၣ် အဝဲသ့ၣ်ကမၤန့ၢ်ဘၣ် သးအဂံၢ်အဘါ လၢလၢပှဲၤပှဲၤ, ဒီးကအိၣ်ဆူၣ်အိၣ်ချ့ ကပှဲၤဒီးတၢ်ဂံၢ်တၢ်ဘါ, ဒီးကဒိးန့ၢ်တၢ်သူၣ်ခုသးခုအလၢပှဲၤ, ခီဖျိလၢအိၣ်ဘၣ်လၢကစၢ်ယွၤအဂၢၤပူၤဒ်အံၤအသိး, တၢ်တီၢ်တၢ်သဲဒ်လဲၣ်သနာ်က့ အိၣ်ဘၣ်ဂ့ၤဂ့ၤဘၣ်ဘၣ်, ဘျ့ဘျ့ဆှီဆှီ ဒီးကသးခုဘၣ်ဝဲ လၢအိၣ်ဘၣ်လၢကစၢ်ယွၤအဂၢၤပူၤ, ဒီးကစၢ်ယွၤကလူလီၤက့ၤတၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်တဖၣ်, ဒီးနကမၤလၢပှဲၤတၢ်လၢလိၣ်ဒီးအဝဲသ့ၣ်တဖၣ် ကိးဒံကိးနီၢ်ဂၤဒဲး ထူးထူးတီၤတီၤ, မ့ၢ်တၢ်ဆၢဂ့ၤဆၢဝါ, ဒီးဒိးအးလီၤက့ၤယွၤအပှၤဂီၢ်မုၢ်ကိးဂၤဒဲးစ့ၢ်ကီးလၢနစုပူၤန့ၣ်လီၤ. ကစၢ်သးဘိယွၤဧၢ, ဃ့ထီၣ်ကိးထီၣ်တၢ်လၢနၤ တလၢတပှဲၤဘၣ်, တၢ်လိၣ်ဒီးပှၤဒုးအိၣ်အါမးလီၤ. ကစၢ်ယွၤသ့ၣ်ညါခဲလၢာ်လီၤ. ဒီးပနာ်လၢ တၢ်လၢအကြၢးဝဲဘၣ်ဝဲဒီးပှၤဒီး ကစၢ်ယွၤကကတဲာ်ကတီၤန့ၢ်စ့ၢ်ကီးပှၤလီၤ. ခဲလၢာ်ပဒိးအးလီၤပသး, ဒီးပနီၢ်ခိ, ဒီးပတၢ်အိၣ်မူ ခဲလၢာ်ခဲဆ့လၢနစုပူၤ, ဒီးမၤပှဲၤက့ၤပသးလၢနသးစီဆှံ, ဒီးမၤအါထီၣ်က့ၤပတၢ်အဲၣ်နၤ, ထဲလၢပှၤနစၤရ့းဖိယ့ၣ်ၡူးခရံာ်အမံၤ ဃ့ကညးနၤ, ဒီးစံးဘျုးစံးထီၣ်ပတြၢၤက့ၤနၤ, ဒီးအးလီၤသးလၢာ်လၢာ်ဆ့ဆ့လၢနစုပူၤလီၤ. တၢ်အဲၣ်ပၢ်ယွၤလၢမူခိၣ်ကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. တၢ်ဘျုးဒိၣ်မးလီၤ. စံးဘျုးဘၣ်ပဝဲမုၢ်သရၣ်မုၣ်မုၢ်ဒါ လၢတီခိၣ်ရိၣ်မဲန့ၢ်ပှၤလၢမုၢ်ထူၣ်တၢ်ဘူၣ်တၢ်ဘါဆၢကတီၢ်အဃိန့ၣ်လီၤ. ဒီးခဲအံၤန့ၣ် ပအိၣ်ဒီးတၢ်သးဝံၣ်ခံယုၢ်တယုၢ် လၢပဒီပုၢ်ဝဲၢ်ပပူၤသရၣ်သ့ၣ်တဖၣ် ကတီခိၣ်ရိၣ်မဲဒီးသိၣ်လိန့ၢ်ပှၤန့ၣ်လီၤ. အဃိဒီး ဆၢကတီၢ် ဒီးပဟ့ၣ်လီၤက့ၤလၢ ပပူၤသရၣ်သ့ၣ်တဖၣ် လၢကသိၣ်လိန့ၢ်ပှၤလၢတၢ်သးဝံၣ်အဂီၢ်စ့ၢ်ကီးန့ၣ်လီၤ. တၢ်ဘျုးဒိၣ်မးလီၤ. ခဲအံၤပကသးဝံၣ် တၢ်သးဝံၣ်ခံယုၢ်တယုၢ် လၢအခိၣ်တီမ့ၢ်ဝဲဒၣ် ကရၢနံၤအဒီခိၣ်, ဒီးပှၤကွဲးလံာ်သးဝံၣ်န့ၣ် ကွဲးလံာ်သးဝံၣ်န့ၣ်မ့ၢ်ဝဲဒၣ်ယပၢ် သရၣ်သးဒ့န့ၣ်လီၤ. ဒီးပကနၣ်တဝီ မ့ၢ်ဘၣ်ဒီးပကသးဝံၣ်သကိး တၢ်သးဝံၣ်အလီၢ်လံၤလီၤ. မ့ၢ်နလီၤဘှံး လီၤတီၤန့ၢ်လၢ ဟီၣ်ခိၣ်တၢ်မၤကွၢ်န့ၢ်ယၤ, ဒီးဘၣ်ကီဘၣ်ခဲဘၣ်ဖှီၣ်ဘၣ်ယာ်န့ၢ်လံယၤ. ထီဘိသံနီၣ်ထီၣ်ပှၤလၢတူၢ်သံသး, ဒီးဟ့ၣ်လီၤသးလၢနဂီၢ်, တချုးဆၢကတီၢ်လဲၤပူၤနၤခါ မ့ၢ်နလီၤဘှံးလီၤတီၤန့ၢ်လၢ ဟီၣ်ခိၣ်တၢ်မၤကွၢ်န့ၢ်ယၤ, ကိးမုၢ်နံၤကွၢ်ထီၣ်လၢကရၤန့ၢ်အနီၢ်ခိ ကစၢ်ခရံာ်အတၢ်အဲၣ်ဒီးအတၢ်သးအိၣ် အိၣ်ဖျါလၢထူၣ်စုညါလီၤ. သးခုသးမုာ်နကဒိးန့ၢ်ဘၣ် တၢ်ဝံဃၢၤလၢအအိၣ်ဒီးနၤ, ဘါထီၣ်န့ၢ်ဆူယ့ၣ်ၡူးအီၤ, သးဟးဂီၤန့ၢ်နၤတဂ့ၤ, ထီဘိအဝဲခိးကွၢ်လၢ်နၤ, အဝဲကမၤမုာ်ထီၣ်က့ၤနသး. တၢတဆၢန့ၣ် ကမ့ၢ်ဝဲဒၣ်ပိာ်မုၣ်ကသးဝံၣ်ဒီး ခံဆၢတဆၢပိာ်ခွါ, သၢဆၢတဆၢပိာ်မုၣ်, လွံၢ်ဆၢတဆၢပိာ်ခွါ, ဒီးလၢမဲာ်ညါတဝီန့ၣ် ပကသးဝံၣ်ခဲလၢာ်, ဒီးလၢ Jethro ဝံၤလီၢ်ခံန့ၣ် ပကထီၣ်က့ၤလၢ ကိးမုၢ်နံၤကွၢ်ထီၣ်လၢကရၤနံၤဒီခိၣ် လၢခံလၢအဖီလာ်တတီၤမး. မ့ၢ်နလီၤဘှံးလီၤတီၤန့ၢ်လၢ ဟီၣ်ခိၣ်တၢ်မၤကွၢ်န့ၢ်ယၤ, ကိးမုၢ်နံၤကွၢ်ထီၣ်လၢကရၤနံၤအနီၢ်ခိ ကစၢ်ခရံာ်အတၢ်အဲၣ်ဒီးအတၢ်သးအိၣ် အိၣ်ဖျါလၢထူၣ်စုညါလီၤ. သးခုသးမုာ်နကဒိးန့ၢ်ဘၣ် တၢ်ဝံဃၢၤလၢအအိၣ်ဒီးနၤ, အိၣ်ဒီးနၤ, ဘါထီၣ်န့ၢ်ဆူယ့ၣ်ၡူးအီၤ, သးဟးဂီၤန့ၢ်ဒၣ်တဂ့ၤ, ထီဘိအဝဲခိးကွၢ်လၢ်နၤ, အဝဲကမၤမုာ်ထီၣ်က့ၤနသး. တၢ်ဝံဃၢၤလၢအအိၣ်ဒီးနၤ, အိၣ်ဒီးနၤ, ဘါထီၣ်န့ၢ်ဆူယ့ၣ်ၡူးအီၤ, သးဟးဂီၤန့ၢ်ဒၣ်တဂ့ၤ, ထီဘိအဝဲခိးကွၢ်လၢ်နၤ, အဝဲကမၤမုာ်ထီၣ်က့ၤနသး, အဝဲကမၤမုာ်ထီၣ်က့ၤနသး. တၢ်သးဝံၣ်တယုၢ်န့ၣ် အပၢ်ကွဲးဝဲဒီးပသးဝံၣ်အီၤမးမးလီၤ. အဃိသတးဒီးပမိၢ်ပၢ်ခိၣ်ပနၢ်သ့ၣ်တဖၣ်ဒီးသးဝံၣ်ဝဲ, ဒီးနၢ်ဟူဝဲဘူးလံမးမးလီၤ. အဃိသတးဒီးပကသးဝံၣ်ကဒီးသီတဝီနီၤ, ဒီးပကထီၣ်ဝဲဒၣ်ပိာ်မုၣ်ပိာ်ခွါနီၤ. မ့ၢ်နလီၤဘှံးလီၤတီၤန့ၢ်လၢ ဟီၣ်ခိၣ်တၢ်မၤကွၢ်န့ၢ်ယၤ, ဒီးဘၣ်ကီဘၣ်ခဲဘၣ်ဖှီၣ်ဘၣ်ယာ်န့ၢ်လံယၤ. ထ ထီဘိသ့ၣ်နီၣ်ထီၣ်ပှၤလၢသူၣ်သံသး, ဒီးဟ့ၣ်လီၤသးလၢနဂီၢ်, တချုးဆၢကတီၢ်လၢပူၤနၤခါ မ့ၢ်နလီၤဘှံးလီၤတီၤန့ၣ်လၢ ဟီၣ်ခိၣ်တၢ်မၤကွၢ်န့ၢ်ယၤ, ကိးမုၢ်နံၤကွၢ်ထီၣ်လၢကရၤန့ၢ်အနီၢ်ခီ ကစၢ်ခရံာ်အတၢ်အဲၣ်ဒိးတၢ်သးအိၣ် အိၣ်ဖျါလၢထူၣ်စုညါလီၤ. သးခုသးမုာ်နကဒိးန့ၢ်ဘၣ် တၢ်ဝံဃၢၤလၢအိၣ်ဒီးနၤ, အိၣ်ဒီးနၤ, ထီၣ်န့ၢ်ဆူယ့ၣ်ၡူးအအိၣ်, သးဟးဂီၤန့ၢ်ဒၣ်တဂ့ၤ, ထီဘိအဝဲခိးကွၢ်လၢနၤ, အဝဲကမၤမုာ်ထီၣ်က့ၤနသး လၢခိရၢ်, ခိရၢ်န့ၣ် တၢ်ဝံဃၢလၢအိၣ်ဒီးနၤန့ၣ် အဝဲန့ၣ်ကမ့ၢ်ဝဲဒၣ်ပိာ်မုၣ်ကဘၣ်ထီၣ်ဝဲဒၣ်, ဒီးအိၣ်ဒီးနၤန့ၣ် ပိာ်ခွါကဘၣ်လူၤန့ၢ်ဟီၣ်မိၢ်နံၤ ဒီးပာ်ထီၣ်န့ၢ်ဆူယ့ၣ်ၡူးအအိၣ်န့ၣ် ကသးအံၤသကိးခဲလၢာ်, ဒီးပသရၣ်န့ၣ် ကသးဝံၣ်လၢပိာ်ခွါအကျိၤမ့ၢ်နီၤ, ပိာ်ခွါလၢအထဲကမၤန့ၢ်ပှၤထဲနၤ, မ့ၢ်ယၤန့ၣ် ယကသးအံၤလၢပိာ်မုၣ်, ပိာ်မုၣ်အဃိသတးဒီး ပှၤလၢအသးအံၤလၢပိာ်မုၣ်သ့ၣ်တဖၣ်ဒီး ကပိာ်ယခံ, မ့ၢ်လၢအသးအံၤလၢပိာ်ခွါသ့ၣ်တဖၣ်ဒီး ကပိာ်ယသရၣ်ခံနီၤ. ကမၤဒီးသီတဝီနီၤ. မ့ၢ်နလီၤဘှံးလီၤတီၤန့ၣ်လၢ ဟီၣ်ခိၣ်တၢ်မၤကွၢ်န့ၢ်ယၤ, ဒီးဘၣ်ကီဘၣ်ခဲဘၣ်ဖှီၣ်ဘၣ်ယာ်န့ၣ်လံယၤ. ထီဘိသ့ၣ်နီၣ်ထီၣ်ပှၤလၢသူၣ်သံသး, ဒီးဟ့ၣ်လီၤသးလၢနဂီၢ်, တချုးဆၢကတီၢ်လၢပူၤနၤခါ မ့ၢ်နလီၤဘှံးလီၤတီၤန့ၣ်လၢ ဟီၣ်ခိၣ်တၢ်မၤကွၢ်န့ၢ်ယၤ, ကိးမုၢ်နံၤကွၢ်ထီၣ်လၢကရၤန့ၢ်အနီၢ်ခီ ကစၢ်ခရံာ်အတၢ်အဲၣ်ဒိးတၢ်သးအိၣ် အိၣ်ဖျါလၢထူၣ်စုညါလီၤ. သးခုသးမုာ်နကဒိးန့ၢ်ဘၣ် တၢ်ဝံဃၢၤလၢအိၣ်ဒီးနၤ, အိၣ်ဒီးနၤ, ထီၣ်န့ၢ်ဆူယ့ၣ်ၡူးအအိၣ်, သးဟးဂီၤန့ၢ်ဒၣ်တဂ့ၤ, ထီဘိအဝဲခိးကွၢ်လၢနၤ, အဝဲကမၤမုာ်ထီၣ်က့ၤနသး. မ့ၢ်နလီၤဘှံးလီၤတီၤန့ၣ်လၢ ဟီၣ်ခိၣ်တၢ်မၤကွၢ်န့ၢ်ယၤ, ကိးမုၢ်နံၤကွၢ်ထီၣ်လၢကရၤန့ၢ်အနီၢ်ခီ ကစၢ်ခရံာ်အတၢ်အဲၣ်ဒိးတၢ်သးအိၣ် အိၣ်ဖျါလၢထူၣ်စုညါလီၤ. သးခုသးမုာ်နကဒိးန့ၢ်ဘၣ် ဘိအဝဲခိးကွၢ်လၢနၤ, အဝဲကဘၣ်မုာ်ထီၣ်က့ၤနသး, တၢ်ဝံဃၢလၢအိၣ်ဒီးနၤ, တၢ်ဝံဃၢလၢအိၣ်ဒီးနၤ, အိၣ်ဒီးနၤ, ထီၣ်န့ၢ်ဆူယ့ၣ်ၡူးအအိၣ်, သးဝီန့ၢ်ဒၣ်တဂ့ၤ, ထီဘိအဝဲခိးကွၢ်လၢနၤ, အဝဲကဘၣ်မုာ်ထီၣ်က့ၤနသး, အဝဲကဘၣ်မုာ်ထီၣ်က့ၤနသး. တၢ်ဘျုးဒိၣ်မးလီၤ. ဒီးလၢခံကတၢၢ် တဝီခံဝီသၢဝီဒီး ပတသ့ၣ်ညါဒံးဘၣ်. ဘၣ်ဆၣ်က့န့ၣ် ပှၤလၢအသးဝံၣ်ဘၣ် ဒီး မ့ၢ်သးဝဲမ့ၢ်ဘၣ်သ့ၣ်တဖၣ်မး မ့ၢ်ဆၢထၢၣ် ဒီးမ့ၢ်ခဲလၢာ် ဆၢထၢၣ်ဝဲမ့ၢ်ခဲလၢာ် မ့ၢ်လၢာ်ခဲလၢာ်ဘၣ်ဒ်န့ၣ် ပကသ့ၣ်ညါလၢသးဝံၣ်ဘၣ်လီၤ. အဃိသတးဒီးပကက့ၤလီၤလီၤ. မ့ၢ်တဆၢထၢၣ်ဒ်န့ၣ် ပကသ့ၣ်ညါလၢပသးအံၤလိသကိးဒံးလီၤ. ဒီးမ့ၢ်လၢခံကတၢၢ်ခဲကနံၣ်န့ၣ် ပမ့ၢ်ထံၣ်ဘၣ်လၢပှၤဂီၢ်မုၢ် ဆၢထၢၣ်ခဲလၢာ်ဘၣ်န့ၣ် ပကက့ၤလီၤလီၤ. ဒီး တီကဒီးတဝီနီၤ. မ့ၢ်နလီၤဘှံးလီၤတီၤန့ၣ်လၢ ဟီၣ်ခိၣ်တၢ်မၤကွၢ်န့ၣ်ဧါ, ဒီးဘၣ်ကီဘၣ်ခဲဘၣ်ဖှီၣ်ဘၣ်ယာ်န့ၣ်လံဧါ. ထီဘိသ့ၣ်နီၣ်ထီၣ်ပှၤလၢတူၢ်သံသး ဒီးဟ့ၣ်လီၤသးလၢနဂီၢ်, တချုးဆၢကတီၢ်လၢပူၤနၤခါ မ့ၢ်နလီၤဘှံးလီၤတီၤန့ၣ်လၢ ဟီၣ်ခိၣ်တၢ်မၤကွၢ်န့ၣ်ဧါ, ကိးမုၢ်နံၤကွၢ်ထီၣ်လၢကရၢနံၤအဒီခိၣ် စးခရံာ်အတၢ်အဲၣ်ဒီးအတၢ်သးအိၣ် အိၣ်ဖျါလၢထူၣ်စုညါလီၤ. သးခုသးမုာ်နကဒိၣ်န့ၢ်ဘၣ် တၢ်ဝံဃၢလၢအိၣ်ဒီးနၤ, အိၣ်ဒီးနၤ, ထီၣ်န့ၢ်ဆူယ့ၣ်ၡူးအအိၣ်, သးဟးဂီၤန့ၢ်ဒၣ်တဂ့ၤ, ထီဘိအဝဲခိးကွၢ်လၢနၤ, အဝဲကမၤမုာ်ထီၣ်က့ၤနသး. မ့ၢ်နလီၤဘှံးလီၤတီၤန့ၣ်လၢ ဟီၣ်ခိၣ်တၢ်မၤကွၢ်န့ၣ်ဧါ, ကိးမုၢ်နံၤကွၢ်ထီၣ်လၢကရၢနံၤအဒီခိၣ် စးခရံာ်အတၢ်အဲၣ်ဒီးအတၢ်သးအိၣ် အိၣ်ဖျါလၢထူၣ်စုညါလီၤ. သးခုသးမုာ်နကဒိၣ်န့ၢ်ဘၣ် တၢ်ဝံဃၢလၢအိၣ်ဒီးနၤ, အိၣ်ဒီးနၤ, ထီၣ်န့ၢ်ဆူယ့ၣ်ၡူးအအိၣ်, သးဟးဂီၤန့ၢ်ဒၣ်တဂ့ၤ, ထီဘိအဝဲခိးကွၢ်လၢနၤ, အဝဲကမၤမုာ်ထီၣ်က့ၤနသး, တၢ်ဝံဃၢလၢအိၣ်ဒီး တဂ့ၤ, ထီဘိအဝဲခိးကွၢ်လၢ်နၤ, အဝဲကမၤမုာ်ထီၣ်က့ၤနသး, အဝဲကမၤမုာ်ထီၣ်က့ၤနသး. တၢ်ဘျုးဒိၣ်မး, မ်ယွၤဆိၣ်ဂ့ၤက့ၤ သးဝံၣ်ဒီးယွၤပိာ်မုၣ်ကိးဒံကိးနီၢ်ဂၤဒဲး, ဒီးပကကၠီသကိးဘၣ်စၢၤထဲအံၤလီၤ. ဒီးလၢတၢ်ဆၢကတီၢ်မ့ၢ်အိၣ်ခဲကနံၣ်ဒီး, ဆၢကတီၢ်မ့ၢ်ဘၣ်လၢပကဘၣ်သးဝံၣ်သကိးဒံးဒီး ပကဒုးသ့ၣ်နီၣ်ထီၣ်လိာ်သကိးဒီးပသးသီကဒီးတဘျီ, တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ် ပဒီပုၢ်ဝဲၢ် ပပုၢ်သရၣ်သ့ၣ်တဖၣ် လၢအဝဲသ့ၣ်တီခိၣ်ရိၣ်မဲဒီးသုးကျဲၤန့ၢ်ပှၤ လၢအထါသးဝံၣ်, sorry, တၢ်သးဝံၣ်လၢပကသးဝံၣ်စံးထီၣ်ပတြၢၤဘၣ်ကစၢ်ယွၤအဂီၢ်အဃိန့ၣ်လီၤ. ဒီးပစံးဘျုးဘၣ်အဝဲသ့ၣ်ဒိၣ်နီၢ်မးန့ၣ်လီၤ. ဒီးဆၢကတီၢ်ခဲအံၤန့ၣ်ဒီး ပကွၢ်ကဒါက့ၤ လၢတချုးလၢပလဲၤဒံးဆူ Bible study ဒံးဘၣ်န့ၣ်ဒီး ပအိၣ်ဒီးတၢ်ဆၢကတီၢ်တစိၢ်ဖိဒံး, အဃိသတးန့ၣ်ဒီး လၢတၢ်ဆၢကတီၢ်တစိၢ်ဖိအံၤန့ၣ်ဒီး ပဝဲဒီပုၢ်ဝဲၢ်မိၢ်ပၢ် ဒီးယွၤအပှၤဂီၢ်မုၢ်သ့ၣ်တဖၣ်လၢဟဲ ဒီးဘူၣ်သကိးဘါသကိးတၢ်သ့ၣ်တဖၣ် ဟဲဒီးအိၣ်လၢတၢ်ဒုၣ်တၢ်အီၣ်တၢ်ထုကဖၣ်အကျါန့ၣ်ဒီး ပအဲၣ်ဒိးဟံးန့ၢ်တၢ်ဆၢကတီၢ်တဂၤဂၤလၢတၢ်အုၣ်သးအဂီၢ်မ့ၢ်ဂ့ၤ, လၢတၢ်တဲဒီးတၢ်ပာ်ဖျါထီၣ်ပတၢ်လဲၤခီဖျိသ့ၣ်တဖၣ် လၢကစၢ်ယွၤအဘျုးအဖှိၣ် အတၢ်ဆိၣ်ဂ့ၤ လၢဘၣ်ပဝဲသ့ၣ်တဖၣ်လၢ ပတၢ်အိၣ်မူ လၢပကစံးဘျုးစံးဖှိၣ်အီၤဒၣ်လဲာ်န့ၣ်ဒီး ပစံးဘျုးစံးဖှိၣ်အီၤတသ့လၢၤဘၣ်. တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ မ့ၢ်ပအဲၣ်ဒိးဟ့ၣ်ခီဟ့ၣ်နီၤ ပအဲၣ်ဒိး share ဒီးပအဲၣ်ဒိးအုၣ်ပသးလၢပတၢ်အိၣ်မူအဂီၢ်စ့ၢ်ကီးန့ၣ်ဧါ. ပဝဲလၢပအိၣ်လၢသရိာ်စိမိၤအံၤအပူၤမ့ၢ်ဂ့ၤ, ဒီးပဝဲလၢပအိၣ်လၢ Zoom အပူၤမ့ၢ်ဂ့ၤ, လီၤဆီဒၣ်တၢ် ဒီး Zoom အပူၤ ဒီးပဝဲလၢပအိၣ်လၢသရိာ်စိမိၤအပူၤသ့ၣ်တဖၣ် ပအဲၣ်ဒိးဟံးန့ၢ်တၢ်ဆၢကတီၢ်လၢတၢ်အုၣ်သး လၢပတၢ်လဲၤခီဖျိလၢကစၢ်ယွၤစိာ်ဆှၢပှၤ အဘူးကတၢၢ်န့ၣ် 2023 နံၣ်န့ၣ် ဃုလါဘျဲၣ်လံ, ပနုာ်လီၤလၢနွံလါတလါလံ. အဃိသတးန့ၣ်ဒီး တဂၤဂၤမ့ၢ် ပအဲၣ်ဒိးပာ်ဖျါ ပအဲၣ်ဒိးတဲဖျါ တၢ်လဲၤခီဖျိတၢ်အုၣ်သးသ့ၣ်တဖၣ်မ့ၢ်အိၣ်ဧါ. ပှၤလၢအိၣ်လၢသရိာ်စိမိၤပူၤသ့ၣ်တဖၣ်အဆိကတၢၢ် အိၣ်ဧါ, မၤစလါ, သရၣ်မုၣ်စလါ, သရၣ်မုၣ်စလါ, သရၣ်မုၣ်အဲၣ်ဒူ, ဒီးပအိၣ်စ့ၢ်ကီးဒီးပပုၢ်သရၣ်သ့ၣ်တဖၣ်, အဝဲသ့ၣ်မ့ၢ်ဒီး တဲပျးပှၤ လၢဘၣ်ဃးဒီးကစၢ်ယွၤအတၢ်မၤဂ့ၤ လၢအတၢ်အိၣ်မူလၢလဲၤခီဖျိတ့ၢ်လီၤဝဲ, လၢပကဟံးန့ၢ်တၢ်ဂံၢ်တၢ်ဘါအဂီၢ်န့ၣ် ပတၢ်ဆၢကတီၢ်လီၤ. ပပုၢ်သရၣ်ယူၤဒံစ့, ပပုၢ်သရၣ်ယူၤဒံစ့ အဝဲဒၣ် ကဟံးန့ၢ်တၢ်ဆၢကတီၢ် တၢ်ဘျုးဒိၣ်မးလီၤ. တၢ်ဆိကတၢၢ်ဘၣ်စံးဘျုးကစၢ်ယွၤလၢသးဒီဖျၢၣ်လီၤ. လၢတၢ်စိမိၤပာ်သူၣ်ပာ်သးအပူၤ ဒိးန့ၢ်ဘၣ်ယဲ တၢ်ဆၢတၢ်ခွဲးတၢ်ယာ် ဒ်သိးဒီးကအုၣ်ဘၣ်ယသးလၢယွၤဒီးပှၤစီဆှံသ့ၣ်တဖၣ်မဲာ်ညါ ခီဖျိလၢယွၤတၢ်ဆိၣ်ဂ့ၤဆိၣ်ဝါလၢအဘၣ်ယၤသ့ၣ်တဖၣ်, မ်ယွၤမ့ၢ်ဘၣ်တၢ်စံးထီၣ်ပတြၢၤ, မ်ယွၤမ့ၢ်ဒိးဘၣ်က့ၤတၢ်ပာ်လၤပာ်ကပီၤစိၤဃၣ် တုၤလၢတၢ်လၢတၢ်ပှဲၤန့ၣ်တက့ၢ်. ဒီးတကးဒံးဘၣ် စံးဘျုးဘၣ် ယပခိၣ်ပနၢ်လၢမိၢ်ခရံာ်တၢ်အိၣ်ဖျဲၣ်သ့ၣ်တဖၣ် အိၣ်ဒီးတၢ်ရဲၣ်တၢ်ကျဲၤ လၢတနံၤညါအံၤ လၢတၢ်ဒုၣ်တၢ်အီၣ် ဘါထုကဖၣ် တၢ်ရဲၣ်တၢ်ကျဲၤအသိး, မဟါတနံၤန့ၣ် ယတံၤသရၣ်ဒိၣ် စဲးဖိ ဒီးတဲဝဲဒၣ် ကၠွ့ တၢ်အုၣ်သးကန့ၢ်ဧါ တဲမ့ၢ် ဒီးတၢ်သူၣ်သးဆၢ, တၢ်သူၣ်သးဆၢဒ် ယကိးသရၣ်တဲဃာ်လၢမဟါသၢသီလွံၢ်သီလံ, သနာ်က့မ့ၢ်တၢ်အုၣ်သးန့ၣ် တံၤသရၣ်ဒိၣ်တဲယၤမဟါနံၤဟါခီ, ဒီးယတဲအီၤန့ၣ်, အဃိသတးဒီးယစံးဘျုးဘၣ်တံၤသရၣ်ဒိၣ်ဒိၣ်မး, တံၤသရၣ်ဒိၣ် လၢအဟ့ၣ်ယၤတၢ်ဆၢထီၣ်တၢ်ခွဲးတၢ်ယာ်, ဒီးခဲအံၤစ့ၢ်ကီး ယကိးသရၣ် ဟ့ၣ်တၢ်ဆၢထီၣ်တၢ်ခွဲးတၢ်ယာ်လၢ ပဝဲယွၤပိာ်မုၣ်သ့ၣ်တဖၣ် လၢပကအဲၣ်ဒိးအုၣ်ပသးမ့ၢ်အိၣ်ဒီးပဟဲထီၣ်သ့လီၤ. အဃိသတးဒီးယသးခုဒိၣ်နီၢ်မးလီၤ. လၢတၢ်ခွဲးတၢ်ယာ်ဒ်သိးအံၤလီၤနီၤ. ဒီး တချုးလၢယလဲၤဒံးဆူတၢ်အုၣ်သးဒံးဘၣ်ဒီး ယအဲၣ်ဒိးဖးဖျါထီၣ်စ့ၢ်ကီးလံာ်စီဆှံတတီၤ, ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ 46 အဆၢဖိ 1 တုၤလၢ 3, လံာ်ထါစံးထီၣ်ပတြၢၤ 46 အဆၢဖိ 1 တုၤလၢ 3, ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. မၤသးဒ်န့ၣ်ဒီး ဟီၣ်ခိၣ်မ့ၢ်လဲလိာ်အလီၢ်ဘၣ်ဆၣ်, ကစၢၢ်ကလိမ့ၢ်ဘၣ်တၢ်စိာ်ကွံာ်အီၤဆူပီၣ်လဲၣ်အသးကံၢ်ပူၤဘၣ်ဆၣ်, အထံတဖၣ်မ့ၢ်သီၣ်ထီၣ်ရူၤရူၤ ဒီးသဘှဲထီၣ်ဘၣ်ဆၣ်, ကစၢၢ်ကလိဆှဲးဆှိးလၢလပီဒိၣ်အဃိဘၣ်ဆၣ်ဒီး, ပတပျံၤဘၣ်တၢ်ဘၣ်. လံာ်စီဆှံတတီၤအံၤပာ်ဖျါထီၣ်န့ၢ်ပှၤ ယွၤမ့ၢ်ပတၢ်ပူၤဖျဲးအလီၢ် ဒီးပဂံၢ်ပဘါလီၤ. မ့ၢ်ဝဲတီဝဲလီၤ. လၢပတၢ်လဲၤခီဖျိတဂၤဒီးတဂၤအဖီခိၣ်, ပကပလၢၢ်ဘၣ်လံာ်စီဆှံတတီၤအံၤ, တဂၤတမံၤတဂၤတမျိုးလီၤ. မ့မ့ၢ်လၢယၤတဂၤဒီး ယပလၢၢ်ဘၣ်လၢအလီၤတံၢ်လီၤဆဲး, ယွၤမ့ၢ်ယဂံၢ်ယဘါ, ယွၤမ့ၢ်ယတၢ်သန့, ယွၤမ့ၢ် တၢၣ်ထီၣ်ထီလၢယဂီၢ်, ယွၤမ့ၢ်တၢ်ဆိၣ်ဂ့ၤကစၢ်လၢယဂီၢ်ခဲလၢာ်လီၤ. လၢတၢ်ကီတၢ်ခဲ တၢ်ဘၣ်ကွၢ်ဆၢၣ်မဲာ်အပူၤဒၣ်လဲာ် ယွၤမ့ၢ်ယဂံၢ်ယဘါလီၤ. အဃိသတးဒီး ယအဲၣ်ဒိးတဲစ့ၢ်ကီးယတၢ်လဲၤခီဖျိ တဆံးတက့ၢ်, တဆံးတက့ၢ်တမ့ၢ်ဘၣ်, လၢယဖိသၣ်ဒီးတုၤလၢယနီၢ်ခဲအံၤ တခါဘၣ်တခါလၢ ယသးပ့ၤနီၣ်တသ့ လၢယဖိသၣ်ဘၣ်တဘျီန့ၣ် ယကအိၣ် 5 နံၣ် 6 နံၣ်ဖဲန့ၣ်ဧါ, 6 နံၣ် 7 နံၣ် ကဘၣ်လၢ 7 နံၣ် 8 နံၣ်ဟီ, တဘျီန့ၣ် အမိၢ်သးကဖီအီၣ်ဆီ ဒီးအဝဲဒိဒီးထံချီကပၢၤဖးဒိၣ်တဖျၢၣ်, ဒီးသးကထဲးဆီဆူၣ်ခါဒီး ယဲယလဲၤအိၣ်လၢအမိၢ်ခီၣ်ထံး, ဒီးပဖးကွၢ်န့ၣ်ထီမးကဘၣ်တပျၢ်ထဲန့ၣ် ဒီးပဖိသၣ်လီၤ ပလဲၤဆ့ၣ်နီၤဖးကွၢ်ခီၣ်ထံးဒီး ပယတဲအမိၢ် နဖီအီၣ်ဆီမံၤန့ၣ် ဒုးအီၣ်ယၤဆီက့ၤဒုး, အမိၢ်တဲမ့ၢ်, ဒီးလၢတၢ်တဆိကမိၣ်ပာ်သူၣ်ပာ်သးပူၤ အမိၢ်ဘျုးလီၤဆီလၢကပၢၤပူၤဒီး ဆီတဘ့ၣ်သံတဂ့ၤဘၣ်, ဒီးတပျုာ်အသးဘျီဃီ ကပၢၤထံချီဒီတဖျၢၣ်န့ၣ် လီၤတကျၢၤလၢယလိၤ ဒီးကအိၣ်ကိးကဲလီၤန့ၣ် ဘၣ်ဒီးယဟီၣ်ဝဲဒၣ်အပၢ်အိၣ်လၢတၢ်မဲာ်ညါ, အပၢ်ဟံးဒီးယနၢ်စံၣ်လၢဖဲန့ၣ်ခါန့ၣ်, လၢဖိသၣ်တစဲးဒံးခါန့ၣ် ပှၤသူဝဲဒၣ်မ့ၣ်အူဒၢကးမး မ့ၣ်အူဒၢဒီးယနၢ်စံၣ်, ဝဲန့ၣ်အပၢ်ယနၢ်စံၣ်အိၣ်တပလီၢ် အဝဲလူလီၤယၤဒီတဂၤညါ, ဒီးဖဲန့ၣ်ဒုး ယသ့ၣ်ညါလၢ ယတီၢ်ဘၣ်လၢဆီက့ၤဒုးဘၣ် ကဲထီၣ်ပှၤမူလီၢ်မူကျဲမ့ၢ်အိၣ်န့ၣ် ပှၤအီၣ်တၢ်ဖံးတၢ်ညၣ်တဂ့ၤဘၣ်, အဃိသတးဒီး ယသ့ၣ်ညါလၢကစၢ်ယွၤမ့ၢ်ယဂံၢ်ယဘါ, ကစၢ်ယွၤမ့ၢ်တၢ်ပူၤဖျဲးလီၤ. တၢ်ကီတၢ်ခဲ ယမ့ၢ်လဲၤဘၣ် ယမ့ၢ်ဘၣ်ကွၢ်ဆၢၣ်မဲာ်ဘၣ်သးက့န့ၣ်လီၤ. ထံချီလူနၤဒီတကပၤန့ၣ် ပှၤတနီၤနီၤန့ၣ် အစုအဘ့ၣ်ဟးဂီၤမး, မ့မ့ၢ်ယၤန့ၣ် ယတဘၣ်နီတမံၤဘၣ်ဒီတဂၤလီၤ. အဃိသတးဒီးလၢ ကစၢ်ယွၤတဂၤအံၤန့ၣ် လၢယဂီၢ်န့ၣ်မ့ၢ်ယဂံၢ်ယဘါနီၢ်နီၢ်လီၤ. ဒီးတဆီဘၣ်တဆီ ဖဲန့ၣ်န့ၣ် ယဘၣ်တူၢ်ဘၣ်ညါ တဘျုးနွံညါ တၢ်ပှၤဘၣ်စိာ်ယၤလၢ ထံချီဒီတကပၤစိာ်ဒီး နကဖိထီၣ်ဒီတဂၤညါလီၤ. တၢ်ပှၤစိာ်ယၤလၢတကွံာ်လၢ်လီၤ. ဒီးတဆီတဆီဒီးဟါမၢ်လီၤ တၢ်ဆိၣ်ဂ့ၤ, ဒီးလၢခံတဆီဘၣ်တဆီဒီးလၢဒိၣ်ထီၣ် ဒီးထီၣ်ကၠိ ထီၣ်ကၠိ တီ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 တုၤလၢခွံတီၤဝီဒုး စံးယၤကၠံလီၤဘၣ် ခွံတီၤဝီ လဲၤတုၤလၢမိၢ်, မိၢ်ဝီထီၣ် တနံၤဒီးလီၤတဲာ် ခံနံၤဒီးလီၤတဲာ် သၢနံၤဒီးလီၤတဲာ်, အဲၣ်ဒိးဝဲပထီၣ်ကၠိဝဲဒၣ် ဂီၤခီန့ၣ် ဂီၤခီတဘဲပထီၣ်ကၠိ, ဟါခီတဘဲန့ၣ် ပထီၣ်လၢပကစၢ်ပကၠိလၢတၢ်ချၢ, ဘၣ်ဒီးတၢ်ဆၢကတီၢ်မ့ၢ်ဘၣ်ဒီးပလီၤတဲာ် ပသးက့န့ၣ်နီၤ, ယမ့ၢ်ဂံၢ်စၢ်ဘါစၢ်လၢ တၢ်ကိးကပၤဒဲးဘၣ်သးက့န့ၣ်နီၤ, ယသ့ၣ်ညါလၢကစၢ်ယွၤန့ၣ် အဲၣ်ဒိးသူဒံးယၤ အဲၣ်ဒိးမၤသကိးတၢ်ဒီးယၤဒီး ယဲယၤစ့ၢ်ကီး တသ့ဖဲသ့န့ၣ် ယမ့ၢ်တဒိးသူလီၤယသးန့ၣ် တကဲတမှဲန့ၣ် ယမ့ၢ်တဂုာ်ကျဲးစၢး တမ့ၢ်လၢယတၢ်ဂုာ်ကျဲးစၢးဘၣ်, မ့ၢ်လၢယခိၣ်ယမိၢ်ယပၢ်ဒီပုၢ်ဒီဝဲၢ် ဒီးမိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်အတၢ်မၤစၢၤပှၤ, ဒီးယွၤတၢ်ဆိၣ်ဂ့ၤအဃိသတးဒီး ယအိၣ်မူဘၣ်တုၤလၢခဲကနံၣ်အံၤ, ဒီးလၢယတၢ်လဲၤခီဖျိအဖီခိၣ်န့ၣ် လၢယထီၣ်ကၠိ ယဟးထီၣ်ကၠိဝံၤအလီၢ်ခံန့ၣ် ယမၤသကိးတၢ်ဒီးအပၢ်လၢတၢ်ဟးဆှဲးပှၤဆူးပှၤဆါ လၢတၢ်သးခုကစီၣ်ပူၤ, ဒီးဒီပုၢ်ဒီဝဲၢ်ခိၣ်နၢ်သရၣ်သမါတနီၤ ဒီးပ ယအဲၣ်ဒိးတဲတခါမ့ၢ်နီၤ, လီၤလီၤဆီဆီလၢယတၢ်အိၣ်မူပူၤန့ၣ် ယတထီၣ်ဖိကသံၣ်တၢ်မၤလိနီတဘျီဘၣ်, ဘၣ်ဆၣ်က့န့ၣ်နီၤ ယ doctor ခံဂၤ မၢယဆဲးကသံၣ် လၢအရေးပေါ် အရေးပေါ်ဆၢကတီၢ်မး ပှၤဆူးပှၤဆါအရေးပေါ်ဆၢကတီၢ်ဒ် ဒီကထၢၣ်ခံဂၤန့ၣ် မ့ၢ်ယစဲးကသံၣ် ယဒုးစဲးဘၣ်ယၤကသံၣ်ခံဘျီ, မ့ၢ်ကွၢ်လၢ တၢ်သိၣ်တၢ်သီဒီး နတထီၣ်တၢ်နီတမံၤဒီး နလဲၤဆဲးကသံၣ်ဒ်အသ့ၣ်တပျ့ၤဘၣ်. နဆဲးက့န့ၣ် ယသ့ၣ်ညါလၢကစၢ်ယွၤမ့ၢ်ဂ့ၤယံာ်ဘၣ်အဃိသတးန့ၣ် ယမၤသ့လီၤ. တၢတဘျီ ယတံၤသရၣ်သးကျၢၤ အဝဲန့ၣ် အဂုာ်အံၣ်အီၤဒီး ဟဲထီၣ် ဟဲတုၤလၢမိၢ် ဒီးသရၣ်ဆဲးန့ၢ်အီၤကသံၣ် ဒီးအသ့ၣ်တပျ့ၤဘၣ်. ဘျီလဲၤတုၤလၢလဲၤလၢကူ, လဲၤလၢကူသးသရၣ်ဆဲးလီၤန့ၢ်အီၤကသံၣ်ခံဖျၢၣ် ဒီးသရၣ်တဲအသ့ၣ်တပျ့ၤဘၣ် ဘၣ်ဟဲလၢတီအူလီၤ. ဘျီန့ၣ်သရၣ်မၢပဟဲ ပဟးထီၣ်လၢသ့ယိၣ်ချၢဒီးအဝဲသူၣ်ဂဲၤ တၢ်စုၣ်ထီၣ်ဒီးသူၣ်ဂဲၤဝံၤဒီး ပဟဲက့ၤ အပၢ်ဟဲက့ၤတဲ ကိးသရၣ်တဂၤ မ့ၢ်ဟဲက့ၤနီၢ်ကဒါက့ၤဒီးသိလ့ၣ်လၢသ့ယိၣ်, ဘျီပဟဲက့ၤနီၢ်ကဒါက့ၤသိလ့ၣ်သ့ယိၣ်ဝံၤဒီး သရၣ်ထးဆဲးလီၤကသံၣ်တဖျၢၣ် ထးဆဲးလီၤကသံၣ်တဖျၢၣ်ဝံၤ တဲဝဲတဘျီဒီး ဘၣ်နီတမံၤလၢၤဘၣ်ဒီး ဂုၤဂီၢ်လံဒီး လဲၤတုၤလၢ မ့ၢ်န့ၣ် တီအူတသးယၤလီၤ. ဘျီန့ၣ် အဝဲဟ့ၣ်ပလီၢ်တသ့ဆါဘၣ် ဟ့ၣ်ပလီၢ်ကသံၣ် ဟ့ၣ်ပလီၢ်ကဒီးကသံၣ်တဖျၢၣ်, တဲဝဲသုလဲၤလၢကျဲန့ၣ် မ့ၢ်တအဲၣ်ဒိးသူၣ်ဂဲၤထီၣ်န့ၣ် ဆဲးလီၤကဒီးဒီး လၢဆဲးလီၤကဒီးဒီး သရၣ်သရၣ်မုၣ်တပာ်နီတဂၤဒီး ဘျီဒီးတၢ်ဆိၣ်ဂ့ၤလီၤ. ဟ့ၣ်အပၢ် သရၣ်ဟ့ၣ်ဃာ်ယၤကသံၣ်ဘျီဒီး အပၢ်တဲဝဲဒီး ဖီၣ်ဃာ်လၢနၤန့ၣ် ဘျီပဟဲ ဟဲတဆီတဆီတုၤလၢ ထါနဘ့ၣ်ဖဲန့ၣ် အတံၤတဂၤန့ၣ် အဲၣ်ဒိးသူၣ်ဂဲၤထီၣ်ကဒီးသီတဘျီ, အပၢ်တဲဝဲဖိခွါ ဆဲးလီၤနတံၤကသံၣ်ဧါ ဒီးဆဲးဒီးဆဲးလီၤ, ဆဲးဝံၤဒီးတၢ်ဆိၣ်ဂ့ၤ လၢကစၢ်ယွၤဘျုးဖှိၣ်အဃိသတးဒီး ပဟဲတုၤဘၣ်လၢတီအူ, ဒီးယတံၤသရၣ်သးက့အီၤ, ယတံၤသရၣ်သးက့န့ၣ် လၢယွၤတၢ်ဆိၣ်ဂ့ၤအဃိသတးဒီး ဖျိခဲလီၤအိၣ်မူဘၣ်, မ့ၢ်ကွၢ်လၢဟီၣ်ခိၣ်မဲာ်ဒ် လၢဖဲန့ၣ်အဆၢကတီၢ်န့ၣ် တညီတဘှါဘၣ်. သးက့န့ၣ် ယွၤမ့ၢ်ပဂံၢ်ပဘါလီၤ. လၢတဂၤလၢပလီၢ်ကျဲသနၢ်ဝဲန့ၣ် ယွၤတၢ်ဆိၣ်ဂ့ၤသ့ၣ်တဖၣ်န့ၣ် လၢပှဲၤထူးတီၤမးလီၤ. ဒီးမ့မ့ၢ်ခံဘျီတဘျီန့ၣ် ယကကိးထီၣ်မံၤလီၤ. ယဝဲၢ်ခွါစၢထံခီ ဒီးပမၤသရၣ်မုၣ် အဝဲဒီမါခံဂၤန့ၣ် ဘၣ်တဘျီန့ၣ် ဘၣ်တဘျီန့ၣ် အဝဲန့ၣ် ယဝဲၢ်ခွါတဂၤန့ၣ် အအူဖၢဆါ ဒီးတၢ်ကလဲၤဒိတၢ်ဂီၤလၢလၢၢ်ဒိၣ် ဘၣ်ဒ်န့ၣ် တဲဝဲဒၣ် ယမ့ၢ်လဲၤဆှၢ ကိးသရၣ်ဖဲန့ၣ်တဂၤန့ၣ် တဲဝဲယမ့ၢ်လဲၤဆှၢဝဲဒီး ယလဲၤဆှၢ ဒီးပလဲၤဆှၢ လဲၤတုၤလၢတၢ်ဆါဟံၣ်ဘၣ်ဒီး ပှၤစံးကွၢ်အီၤ ဘၣ်တဲဝဲတဘၣ်နီတမံၤဘၣ်ဒီး စံးကွၢ်လၢအသွံၣ်တခါ တဲဝဲလၢ COVID လက္ခဏာဖျါကဒီး ဘၣ်ဒီးယဝဲၢ်ခွါတဂၤန့ၣ် လၢနၢ်ဟူဒီး COVID လက္ခဏာဖျါလၢအလိၤဘျီဃီန့ၣ် တဲသးအူဖၢဖျၢၣ်ဆါဟါမးလိၤ တၢ်တဲဝဲသးနၢ်ဟူဘိလီၤ COVID အိၣ်လၢကီၢ်မုၢ်ကီၢ်ချၢလီၤ တဲဝဲခဲ COVID ဘၣ်လၢသးဝဲ တဲဝဲ သးမၤတပ့ၤလၢၤဘၣ်. ဘၣ်ဒီးသရၣ်မုၣ်န့ၣ် မၢဝဲဒၣ်ပဟဲက့ၤထီၣ်တၢ်ဆါဟံၣ်လၢ လၢၢ်ဒိၣ်စ့ဝဲန့ၣ် သနာ်က့န့ၣ် ဖဲန့ၣ်န့ၣ် ပှၤပ့းဃာ် ပှၤကျၢၢ်တံၢ်ဝဲဒၣ်စ့ယိၣ်အဃိသတးဒီး ပဘၣ်ဟဲက့ၤဆူလၢပလီၢ်ကဝီၤတကပၤလၢတၢ်ဆါဟံၣ်တဖျၢၣ် ဒီးပဟဲက့ၤတုၤဒီး သရၣ်မုၣ်ထါစံးကွၢ်ကဒီးဝဲဒၣ် ပဝဲၢ်ခွါသီကဒီးတဘျီ စံးကွၢ်ဝဲဝံၤ တဲဝဲဒၣ်အဖျါဒီး အဃိသတးန့ၣ် နဘၣ်အိၣ်တ့ၢ် ဘၣ်တဲဝဲသုဒီးကါန့ၣ် အတဲဝဲဒၣ်ယဝဲၢ်ခွါတဂၤ တဲဝဲတၢ်ဆှၢနၤလဲၣ်ဒီး တဲဝဲသးမါပာ်ဒီး သးမါပာ်ဒီး တဲဝဲကိးနမါဒီး ဘၣ်စံးအမါဖျါ ဖျါခံဂၤလၢာ်ဝဲအိၣ်တ့ၢ်လီၤ ယၤတဂၤ ယဒွးယသးက့ၤဟီ ယဒွးယဆှၢအဝဲခံဂၤဘၣ်အိၣ်ထီၣ်လီၤ စံးဒီး အ့စ့လီၤ. တမ့ၢ်ဘၣ် သရၣ်မုၣ်တဲဝဲ နဲနၤသးန့ၣ် နပာ်ကလီဒီး နမၤဟဲစံးဃုာ်ဒီး နသုဒီးကါသၢဂၤ သုဘၣ်စံးသၢဂၤလၢာ်လီၤ. ဒီးစံးဒီးစံး ဒီးစံးဒီးလၢတၢ်တဆိကမိၣ်ပာ်သူၣ်ပာ်သးဖိဖျါဟူးကဒီး ဘၣ်တလီၤဆီလၢၤဘၣ် ဘၣ်လဲၤအိၣ်ဒီးဘၣ်လဲၤအိၣ်လၢတၢ်ပာ်ပနီၣ်လီၤ. ဒီးလီၤလီၤဆီဆီ ပဒီပုၢ်ဝဲၢ်ဖိသၢဂၤန့ၣ် ပလဲၤအိၣ်ဖဲန့ၣ်န့ၣ် လၢဒီပုၢ်ဒီဝဲၢ်သ့ၣ်တဖၣ်အကျါန့ၣ် ဖးနၤညါ နၤပှၤသ့ၣ်တဖၣ်န့ၣ် တၢ်ဆိၣ်ဂ့ၤလီၤလီၤဆီဆီ ပတဘၣ်တၢ်နီတမံၤဘၣ်. မ့မ့ၢ်လၢယဝဲၢ်ခွါတဂၤဒီး တူၢ်ဘၣ်ဒ်တူၢ်ဘၣ်မးဝဲတသီခံသီ နာ်က့လၢလီၢ်ခံဘၣ်န့ၣ် တဘၣ်နီတမံၤဘၣ်. ဖဲန့ၣ်န့ၣ် ဒ်သိးလီၤမုၢ်က တၢ်ဒ်သိးတဲဝဲလီၤ လၢ COVID အဆၢကတီၢ်န့ၣ် တၢ်အဲၣ်တၢ်ကွံန့ၣ် စှၤဝဲဒိၣ်နီၢ်မး, ဒီးသရၣ်မုၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် သ့ၣ်ညါဝဲဒၣ်လၢယမါသရၣ်မုၣ် အဝဲ မါသရၣ်မုၣ်တဂၤန့ၣ် အဝဲန့ၣ်တခါန့ၣ်မး ကဲဝဲဒၣ် သရၣ်မုၣ် ကသံၣ်သရၣ်မုၣ်စ့ၢ်ဒီး အဝဲသ့ၣ်တဖၣ်တဟဲကွၢ်နုာ်လၢပကျါလၢၤဘၣ်. မ့ၢ်ဘၣ်တနံၤတနံၤဂီၢ်တနံၤဂီၢ် ဂီၤခီတဘျီဟါခီတဘျီန့ၣ် ကဘၣ်မၤကွၢ်လဲၤကွၢ်ပှၤဆူးပှၤဆါန့ၣ် တဟဲကွၢ်နုာ်လၢၤဘၣ်. မ့ၢ်ဝဲဒၣ် မါသရၣ်မုၣ်တဂၤန့ၣ် ဒီးလၢအကျါန့ၣ် ယၤယပာ်ဃုာ်စ့ၢ်ကီး သရၣ်မုၣ်ကးဝဲ တဲဝဲနထိၣ်သ့ပီၢ်က့ၤဘၣ် ယတဲသ့ပီၢ်က့ၤဒ်ထိၣ်မူတဘျီတခီၣ် မ့ၢ်လီၤတံၢ်ဒ်ကယၤတဘၣ်ဘၣ်. တဲန့ၣ်မ့ၢ်တဲဝဲ မ့ၢ်နမါသရၣ်မုၣ်သိၣ်လိနၤန့ၣ် ဒီးသိၣ်လိဒီးသိၣ်လိလီၤ. ဘၣ်ဒီး ဖဲန့ၣ် ပလဲၤအိၣ်ဘၣ်ဖဲန့ၣ် 11 သီန့ၣ် လၢယွၤတၢ်ဆိၣ်ဂ့ၤ ယွၤမ့ၢ်ဂံၢ်ဘါအဃိသတးဒီး ပထိၣ်ဘၣ်န့ၢ်ပှၤဆူးပှၤဆါသ့ၣ်ပီၢ်ယ့ၢ်, ဒီးပဆဲးဘၣ်န့ၢ်ဒီးပှၤဆူးပှၤဆါကသံၣ်ဖီၣ်ကသီဖီၣ်, ဘၣ်တဲလီၤ, တမၤလိဘူးတၢ်နီတမံၤဘၣ်နာ်သက့န့ၣ်, ယွၤအဲၣ်ဒိးသူနၤလၢတဘျီတခီၣ်လၢတၢ်ကတံာ်ကဆူးအပူၤန့ၣ်, အဃုထၢနၤသ့ကလီၤကွၢ်တခါန့ၣ်, တၢ်မ့ၢ်ကွၢ် ပှၤဆူးပှၤဆါသ့ၣ်တဖၣ်အံၤန့ၣ် ကဘၣ်မ့ၢ်လၢသရၣ်မုၣ်ကနၤကဟုကယာ်နၤလီၤ. နာ်သက့န့ၣ် ပသ့ၣ်ညါဘၣ်စ့ၢ်ကီး ဒ်သိးလၢပသရၣ်, ဒ်သရၣ်ဒိၣ်တဲမုၢ်ကၢၤလီၤ, တၢ်မၤကွၢ်ဟဲဝဲဒၣ်လၢ COVID န့ၣ်, တၢ်ကွံသ့ၣ်တဖၣ်န့ၣ် အဲၣ်ဒိးစံးဝဲစှၤဝဲဒိၣ်နီၢ်ဘၣ်, လၢပှၤတနီၤနီၤတမ့ၢ်ခဲလၢာ်ဘၣ်, တနီၤနီၤဒုးမၤဝဲအဂ့ၤကတၢၢ်လီၤ. ဒီးတၢ်လဲၤခီဖျိသ့ၣ်တဖၣ်အံၤန့ၣ် အိၣ်စ့ၢ်ကီးဝဲ, ဒီးယနာ်လၢ ကစၢ်ယွၤ မ့ၢ်ယဂံၢ်ယဘါအဃိသတးဒီး ယလဲၤခီဖျိဘၣ်န့ၣ်လီၤ. ဒီးလၢအသီကဒီးတဘျီ, အသီကဒီးတဘျီန့ၣ် COVID အဆၢကတီၢ်လီၤ. COVID ဝံၤအလီၢ်ခံဒီး ဖါတံၢ်သရၣ်, ဖါတံၢ်သရၣ်အဲၣ်ဒိးစးထီၣ်တၢ်ရဲၣ်တၢ်ကျဲၤ, ဝဲဒုးစးထီၣ်လံ စးထီၣ်တၢ်ရဲၣ်တၢ်ကျဲၤဒီး ယဲယၤဒီးဘၣ်ဒီး ယဲယၤန့ၣ်ယယီၢ်ဒ့ဆါဆူၣ်ဝဲ, ယကၠီကးတၢ်ဆါအိၣ်အဃိသတးဒီး တဘျီဘၣ်တဘျီန့ၣ် ယဟဲထီၣ်ဘၣ်တၢ်ဆါဟံၣ်လၢသီသံခိၣ်, ဒီးလၢအန့ၣ်တဘျီန့ၣ် လၢပကွံာ်ဖဲန့ၣ်ဒီးန့ၣ် ပှၤပ့ၢ်စ့ဂါစ့ယိၤလၢာ်လံ, ပှၤမုၢ်နၤခီန့ၣ် ပှၤဟးထီၣ်လီၤစ့ၢ်တပ့ၤဘၣ်. ဘၣ်ယဲယၤဒီးလၢတၢ်ဆိကမိၣ်အပူၤန့ၣ် ယယီၢ်ဒ့ဆါထီၣ်ပသံဒီးကဒါကယါ, ဒီးယဆံၣ်တထီၣ်ဘၣ်, ဒီးနကလဲၤပျးနသးဒီး မုၢ်နၤခီပှၤဟးစ့ၢ်တပ့ၤဘၣ်. ဘၣ်န့ၣ် ယအိၣ်လီၤန့ၣ် ယတတဲပျးမိၢ်ပၢ်ဘၣ်, တၢ်ကဲထီၣ် ယယီၢ်ဒ့ဆါညီနုၢ်လီၤစိၤဒီးတဘၣ်နီတမံၤဘၣ်. ဒီးတဟါန့ၣ်ဒုးလီၤဆီ, ယဆံၣ်ဆါလီၤလါသွံၣ်, ဒီး ပကတဲလၢဖုၣ်လီၤ. ယဆံၣ်ဆါကီကီခဲခဲလီၤ. နာ်သက့န့ၣ်ဒီး လၢခံယအီအီအီထံဒီးယဆံၣ်ဆါတဘူၣ်လၢၤဘၣ်. နာ်သက့န့ၣ်ဒီး ယမၤတပ့ၢ်လၢၤဘၣ်န့ၣ် ယဒွးတလီၤဆီလၢၤဘၣ်. တၢ်မိၣ်ဆံၣ်ဆါသးဒီးယကျဲၤဆံၣ်ဆါလီၤ. ဘၣ်ဒီးယအီပသံၣ်ထံသီတဘျီ, ဘၣ်ယလဲၤဆ့ၣ်နီၤအိၣ်လၢအံသၣ်ပူၤတတီၤဖိ, ယဘၣ်ဆံၣ်ဆါ တဘၣ်ဆံၣ်ဆါ ယဆိကမိၣ်မးတဘၣ်လၢၤ, တၢ်နဆံၣ်ဆါဒီးနဆံၣ်ကျိၤဆါကိၣ်အူပသံၣ်, ဘၣ်အိၣ်ဘၣ် တဘၣ်နီတမံၤဘၣ်, အသွံၣ်မ့ၢ်လီၤကလီၤဒၣ်ဝဲ တၢခံသၢယဆူမီၤပသံၣ်ယဆံၣ်ဘၣ် ဖျိးထီၣ်လၢလၢၢ်တဖျၢၣ်, တၢ်ဆိၣ်ဂ့ၤ, ဘၣ်ယဟဲက့ၤပျးမိၢ်ပၢ်, မိၢ်ပၢ်န့ၣ်သးခု ဒီး ဘၣ်သးခုလီၤန့ၣ်နီၤ, ဒီးစးထီၣ်လၢဖဲန့ၣ်န့ၣ် လၢလၢၢ်တဖျၢၣ်ဟးထီၣ်ဝံၤအလီၢ်ခံန့ၣ် ယဆံၣ်ဒ်တဂ့ၤဘၣ်, နဆါက့န့ၣ် ယယီၢ်ဒ့ဆါကန့ၣ်တဘၣ်နီတမံၤလၢၤဘၣ်. ဒီးမ့ၢ်လၢမဲာ်ညါ ပှ့ၤနဟးပှၤကညီသိးပှၤကျါ, ဘၣ်ထဲပှၤကညီကတဲနကၢၢ်ဟီဒီး နကၠီၣ်တၢ်ဃၢတကဲးဒီးယီၢ်ဒ့ဆါ ခံကဲးဒီးယီၢ်ဒ့ဆါ, ဒီးတဘျီတခီၣ်နဟးဆှီၣ်ဒီးတၢ်မၤဝဲ လီၤနံၤရၣ်ဒီး, အဃိသတးဒီး ယသ့ၣ်ညါဘၣ်စ့ၢ်ကီးလၢယွၤတၢ်ဆိၣ်ဂ့ၤ ယွၤမ့ၢ်ယဂံၢ်ယဘါအဃိသတးဒီး လၢတၢ်ကီတၢ်ခဲအပူၤဒၣ်လဲာ်န့ၣ်နီၤ ယလဲၤခီဖျိဘၣ်န့ၣ်တုၤလၢမုၢ်တနံၤညါအံၤလီၤ. ဒီးလၢခံကတၢၢ်တခါလီၤ, ကဲဒီးတဲလၢခံကတၢၢ်တခါ, လၢပတချုးလၢပလဲၤထီၣ်စီဆှံကၠိန့ၣ် ပကဘၣ်လဲၤနုာ် interview ဒီးပကဘၣ်ဖံး form ဒီးပကဘၣ်ဒီးစဲး, မ့ၢ်ဘၣ်လီၤဘၣ်စးခဲလၢာ်မး ပထီၣ်န့ၢ်ကၠိလီၤ, ပထီၣ်ကၠိန့ၢ်လီၤ. ဒီးယဒွးဒ်တမ့ၢ်ဘၣ်, တၢ်နါလဲၤမၤလိလံာ်စီဆှံ အိၣ်ဒီးဒံခါဂၤတမ့ၢ်ဘၣ်, ဒီးယနာ်ဒ်န့ၣ်လီၤ. တၢ်နမၤတဘၣ်အဃိသတးဒီးနလဲၤထီၣ်, သနာ်က့န့ၣ် သရၣ်သမါသ့ၣ်တဖၣ်န့ၣ် အဝဲဒၣ်ဆိကမိၣ်န့ၣ် အတီၢ်ဝဲဒၣ်ဖိလံၤသ့ၣ်တဖၣ်အဂ့ၢ်အကျိၤဘၣ်အဃိသတးန့ၣ် တဲဝဲဒ်န့ၣ်လီၤ. ဒ်သိးတၢ်ကူၣ်ကျဲးစၢး လံယၤဒၣ် တၢ်ကူၣ်ကျဲးစၢးဒီးတအိၣ်ပသံတအိၣ်ဘၣ်. အဃိသတးဒီးလၢယွၤတၢ်ဆိၣ်ဂ့ၤလီၤ. ယလဲၤဒီးပဖံး form ဝံၤဒီးပလဲၤဒိးစဲးဒီးပဒိးစဲးဝံၤဒီး လၢတၢ်ဆိၣ်ဂ့ၤအဃိသတးဒီးပဖျိထီၣ်, ဖျိထီၣ်ဒီးပနုာ် interview ဒီးဝံၤဘၣ်ဒီးပထီၣ်ကၠိ တလါခံလါ ဘၣ်ဒီးစးထီၣ်လံ တၢ်သီၣ်ထီသီၣ်လီၤ ဒီးပကတဲလၢဖုၣ်လီၤ. လၢပကၠိန့ၣ် တၢတနံၣ်န့ၣ် ပယီၤသုးဟဲနုာ်လီၤလၢပကၠိကရၢၢ်ပူၤခံဘျီ, လၢပအိၣ်အဆၢကတီၢ်မး ထဲလီၤအလီၤပျံၤလီၤဖုးလီၤ. တဘျီဒီး လၢမဲာ်ညါတဘျီန့ၣ် မတၤဟါဘၣ်ကဘၣ်ဒ်သိး ကၠိပျၢ်ဆၢကတီၢ် 3 နၣ်ရံၣ် 4 နၣ်ရံၣ်ဖဲန့ၣ် အဝဲသ့ၣ်တဖၣ်ဟဲလီၤစံၣ်လီၤဒီဒူၣ်, ဒီးဒ်သိးဟးလူၤပှၤညီ, ဒီးတဲဝဲမ့ၢ်သကဲယသရၣ်ကၠိခိၣ်ကးဘၣ် တဲဝဲသုဟးဃုတၢ်မနုၤလဲၣ်, တဲပှၤဖိသၣ်က့ၤဃ့ၢ်နုာ်လၢသုကၠိတဂၤဒီး အကးဆ့ကၤသူဘီဘံၣ်အသူဒီး ကးဆ့ကၤသူဘီဘံၣ်အသူဒ်ကဘၣ်မ့ၢ်လၢပှၤဖိသၣ်တဂၤဃီလၢဃ့ၢ်မုၢ်ကဲဒီး ဘၣ်ဒုးကဲထီၣ်တၢ်ထံၣ် အဝဲသ့ၣ်အန့ၣ်အိၣ်လၢတရူးဒီးဖဲစ့ယိၣ် လၢန့ၣ်ဘၣ်ခီ ဘၣ်ထံၣ်ကၠိဝဲဒၣ်ဒီး လူၤပိာ်စၢၤလိာ်ဝဲခံဘျီဃီ, နဟဲနုာ်လၢကၠိကရၢၢ်ပူၤဘီဒီး ပယီၤသုးသ့ၣ်တဖၣ်န့ၣ် ကးသံကွၢ်လံ, တဲဝဲပှၤကၠိဖိအိၣ်ပှဲၤဂၤလဲၣ်, ဒီးပှၤကၠိဖိအိၣ်ထဲလီၤ သူၣ်ဘီၣ်သးစၢ်အသိးဒီး လီၤပျံၤလီၤကွၢ်, နမ့ၢ်က့ၤကိးနၤ မ့ၢ်မၤနၤဒ်လဲၣ်ဒ်လဲၣ်နာ်က့ နဘၣ်တူၢ်လီၤနသးက့န့ၣ်နီၤ, ယွၤတၢ်ဆိၣ်ဂ့ၤအဃိသတးဒီး တဘၣ်နီတမံၤဘၣ်, ခံဘျီတဘျီ မုၢ်ဟါလံ, ဒီးယလဲၤပ့းကွံာ် ယလဲၤပ့းတံၢ်တဂၤ လၢကၠိမ့ၢ်ထီၣ်တကပၤ ဒီးယပ့းဝံၤဒီးယဟဲက့ၤ မ့ၢ်တတုၤလၢ border ဒံးဘၣ်, ပယီၤသ့ၣ်တဖၣ်ကိးကၠိဒီး တဲဝဲဒၣ်ဟဲအိးထီၣ်တဂၤဒီး နဟဲအိးထီၣ်တဂၤဝံၤဒီး ယသရၣ်ကၠိဖိန့ၣ် ပအိၣ်လၢ border မဲာ်ညါ, တဲကိၣ်ဆူၣ်လဲၤအိးထီၣ်တဂၤ, ယလဲၤအိးထီၣ် ယလဲၤ လဲၤတတုၤဒီးပယီၤကျါဆိပသံၣ်တၢ် ဝဲအံၤဒီးတခါလီၤပျံၤရၣ်, ဒီးမဲာ်ဆံနၤကၤ, ဒီးနကလဲၤအိးထီၣ်န့ၢ်အီၤတဂၤဒီး ဖဲန့ၣ်အဘၣ်လၢတၢ်ဆိၣ်အသိးဒီး အဝဲသ့ၣ်တဖၣ်မ့ၢ်အဲၣ်ဒိးမၤနၤကံၣ်နၤကံၣ်နာ်က့ မၤဝဲအသးတတုၤဘၣ်, ဒီးဒွးတဘၣ်နီတမံၤဘၣ် လဲၤအိးထီၣ်တဂၤ, အိးထီၣ်တဂၤဝံၤ ပဟဲက့ၤပိာ်ခံတဆီတဆီ, တဲဝဲဒၣ်ကိးကၠိမုၢ်ကပှၤခံဂၤဒီး သးကိးသးအတနၢ်ဟူဝဲဘၣ်ဒီး, ကဲဒီးယသကိးဖိခံဂၤန့ၣ် အလဲၤပှ့ၤအီၤဒၣ်လၢ ကၠိစဲး ဒီးသးကဟဲက့ၤကွၢ်နုာ်လၢ border ပူၤ, ဘၣ်တချုးလၢဟါခီပှၤဘါယွၤန့ၣ် ပှၤပိာ်ခွါ ပ border ကၠိဖိသ့ၣ်တဖၣ်အိၣ်ဒီဒူၣ်, ဒီးအဝဲသ့ၣ်တဖၣ်ဟဲနုာ်လီၤဝဲဒီး ကကွၢ်ဝဲပှၤကၠိဖိသ့ၣ်တဖၣ်ဒီး ကတဲဒ်လဲၣ်တီတဘၣ်, ဟးဃုသံတၢ်လၢ border ဖီခိၣ်ဖးလၢ် ဝံၤဝံၤဒီး ကိးဖှိၣ်ဝဲဒၣ် ပှၤကၠိဖိခဲလၢာ်, လဲၤတဟါန့ၣ်ဒုး တၢ်ဆိၣ်ဂ့ၤလိၤလိၤလီၤ. မဟါမုၢ်ဂၤတနံၤန့ၣ် ပမိၢ်ကၠိစီဆှံန့ၣ် ပှၤဘ့လးဖိဒီးပှၤကစၢၢ်ခိၣ်ဖိန့ၣ် အနီၢ်ဂ့ၤဒ်သိးသိးလီၤ. မ့မ့ၢ် 60 ဒီး 60 ဒ်သိးသိးလီၤ. ဒီးပဒီပုၢ်ဝဲၢ်လၢကစၢၢ်ခိၣ်ဖိသ့ၣ်တဖၣ်ဒီး တမ့ၢ်အလီၢ်ကျဲအသိးဒီး ကပျံၤတၢ်ဖုးတၢ်လီၤ. ဒီးအါတက့ၢ်ကဒီးလၢအတၢ်ဂီၤခိၣ်တအိၣ်ဘၣ်. ဒီးတဟါ တနၤညါန့ၣ် တနၤန့ၣ်န့ၣ် ပယီၤသုးတဖၣ်ဒိးသံတၢ်ဂီၤ ဒိးဝံၤဂီၤတၢ်, ဒီးပကတဲလၢဖုၣ်လီၤ. ယွၤတၢ်ဆိၣ်ဂ့ၤ အဃိသတးဒီးပခိၣ် ဒီးပခိၣ်ပနၢ်သ့ၣ်တဖၣ် တၢ်သုးတၢ်ကျဲၤအဃိသတးဒီး ပူၤဒုၣ်ပူၤဒါ ဒၢဒုၣ်ဒၢဒါ ကိးဒံကိးနီၢ်ဂၤဒဲးလီၤ. အဃိသတးဒီး ယတၢ်လဲၤခီဖျိသ့ၣ်တဖၣ်အံၤ မ့ၢ်ဒၣ်လၢထဲလၢယွၤတၢ်ဆိၣ်ဂ့ၤလီၤ. မ့မ့ၢ်လၢပဂံၢ်ပဘါဒ်တညီဘၣ်နီၤ. ဒီးလၢခံကတၢၢ်န့ၣ် ယအဲၣ်ဒိးဖးထီၣ်စ့ၢ်ကီး ယလံာ်စီဆှံတတီၤစ့ၢ်ကီး လၢအမ့ၢ်ဝဲဒၣ် လံာ်ထါစံးထီၣ်ပတြၢၤယုၢ် 118, 118 အဆၢဖိ 14, ထါစံးထီၣ်ပတြၢၤ 118 အဆၢဖိ 14. ယွၤမ့ၢ်ယဂံၢ်ယဘါ, ဒီးယတၢ်သးဝံၣ်, ဒီးကဲထီၣ်ဝဲလၢတၢ်အုၣ်က့ၤခီၣ်က့ၤယၤလီၤ. တၢ်ဘျုးဒိၣ်မး, မ်ယွၤကဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤ ပဝဲကိးဒံကိးနီၢ်ဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးလီၤ. စံးဘျုးဘၣ် ပူၤဒ့ခွါ သရၣ်ယူၤဒံစ့ လၢအဝဲဒၣ်တဲပျးန့ၢ်ပှၤ တၢ်အိၣ်သးတၢ်လဲၤခီဖျိသ့ၣ်တဖၣ်လီၤ. သရၣ်ရွှေဒီးယၤ ပသ့ၣ်ညါလီၤပသး ဒီးပအိၣ်ဒံးဒီပုၢ်ဝဲၢ်အသိးလီၤ. ဘၣ်ဆၣ်တၢ်လၢယတသးပ့ၤနီၣ် လၢယမၤကမၣ်ဘၣ်အီၤတခါ လၢယတၢ်အိၣ်မူပူၤ ဒီးယအဲၣ်ဒိးတဲနၢ်ဟူ ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် ဒီး တၢ်န့ၣ်ဒ်အံၤ, ဘၣ်တဟါလၢပဘါယွၤလၢဟါခီ ကျဲးစၢးကွဲးတၢ်ဘူၣ်တၢ်ဘါန့ၣ်ဒီး သရၣ်မုၣ်ဖိတဂၤ တဲဒၣ်ယၤ, တၢ်ကဟ့ၣ်လီၤနၤ တၢ်ဖိတၢ်လံၤတခါနီၤ, တၢ်ကဟ့ၣ်လီၤနၤတၢ်ဖိတၢ်လံၤတခါ, အတတဲယၤတၢ်နီတမံၤ အိၣ်ဒၣ်တဲဒ်န့ၣ်လီၤ. ပှၤဟ့ၣ်နၤ တၢ်ကဟ့ၣ်ယၤ လက်ဆောင် မ့ၢ် ယသးကညီၤယဆိကမိၣ် တၢ်ကဟ့ၣ်ယၤတၢ် present ယသးခုန့ၣ်, တၢ်နမၤန့ၢ်တၢ် present န့ၣ် နသးခု, နသးခု, တၢ် present န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤ နသးခုလီၤ ဒိၣ်ဂ့ၤဆံးဂ့ၤ, ဘၣ်ဒီး ဟါခီ ပဘါဒၣ်ဝံၤ ကျဲးစၢးကွဲးတၢ်ဘါဝံၤဒီး ဖဲန့ၣ်န့ၣ် ဖိဒိၣ်မုၣ်ဖိ ဟဲဆူယအိၣ်တဲဒၣ် သးမုၢ်ဂၤဟ့ၣ်လီၤနၤ, ယသးခု, အိၣ်တၢ်ဖးဒိၣ်အံၤ တၢ်ပိတခါန့ၣ်ဖးကီၢ်အံၤ, ယဘၣ်က့ၤစိာ် ယသူၣ်ပိၢ်သးဝးဒိၣ်မး ဒီးကိးညါမ့ၢ်တၢ်မနုၤအိၣ်လဲၣ် ယဆိကမိၣ်, ဒီးအဝဲတဂၤဒီးဟ့ၣ်ယၤဒီး တၢ်မနုၤလဲၣ်ဘၣ် အကိးညါ အိၣ်တၢ်ဖိတၢ်လံၤကိးညါအါက့ညါ ယသးခု ယခီၣ်တၢ်တကဲလၢၤဘၣ်, ယက့ၤစိာ်တဘျီဃီဒီး ယက့ၤသိးလၢဟံၣ်တဘျီဃီလီၤ. ယက့ၤတုၤအီၤန့ၣ်ဒီး ယက့ၤတဲပျးယသရၣ်မုၣ်, ယဲလၢယသးခုဒီး ယအဲၣ်ဒိးတဲမ့ၢ်ယတၢ်သးခုတခါ ဘၣ်ကူဘၣ်ဂာ်ဒီတဟံၣ်ဘၣ် ယကိးယသရၣ်မုၣ် ယတဲအီၤ ပှၤဟ့ၣ်လီၤယၤတၢ် present ပကအီၣ်ဒီးဒ်သိးသိး, ဖးဒိၣ်အံၤ surprise ဖီ ပကအီၣ်ဒီးဒ်သိးသိး, ဒီးပအီၣ်ဒီးတဆီတဆီန့ၣ်ဒီး အနီၢ်နီၢ် မ့တမ့ၢ်ယတၢ်န့ၣ် အိၣ်ဒၣ် သရၣ်မုၣ်တဂၤ တဲမ့ၢ်ယလဲၤဟ့ၣ်အီၤ ပသရၣ်ရွှေနီၤ သရၣ်ရွှေ အဝဲတတဲယၤလီၤတံၢ်လီၤဆဲးဘၣ် ဆိကမိၣ်လၢဟ့ၣ်ယၤအီၤ ပအီၣ်ဒီးတဆီတဆီဒီး ဟဲထီၣ်တခါတခါ တခါတခါဖိမး ပသ့ၣ်ညါ ယသ့ၣ်ညါက့ၤလၢကမၤလံ တၢ်တခါအံၤဒီး တမ့ၢ်ယတၢ်ဘၣ် အိၣ်ဒၣ်သရၣ်ရွှေအတၢ်လီၤ. ကိးညါန့ၣ်အိၣ်ဒီးအမျိုးမျိုး တၢ်သိၣ်တၢ်သီအလံၤ တၢ်အဲၣ်တၢ်ကွံအလံၤ လံာ်အိၣ်အကလုာ်ကလုာ် အမျိုးမျိုး အိၣ်တဘျုးဘ့ၣ်ညါ ယသ့ၣ်ညါတဘျီဃီတမ့ၢ်ယတၢ်လၢၤဘၣ် တၢ်တခါအံၤ တၢ်တခါအံၤဒုးမ့ၢ်ဒၣ် ကမ့ၢ်ဒၣ်သရၣ်ရွှေအတၢ်လီၤ. အဃိသတးဒီး ပတၢ်ဘၣ်ထွဲအိၣ်ဒ်န့ၣ် တၢ်လၢယမၤကမၣ်ဘၣ်အီၤနီၤ ယတသးပ့ၤနီၣ်ဘၣ်. ပစံးဘျုးဘၣ်အီၤဒိၣ်မး ဒီးအဝဲဒၣ်ခဲအံၤလၢတၢ်တဲပၠးန့ၢ်ပှၤတၢ်အုၣ်သးတၢ်လဲၤခီဖျိ ယတဲဆိအီၤ ခဲကၢၢ်လၢ နမ့ၢ်ဆီဟံၣ်ဆီဃီ နမ့ၢ်ဖျီနသးန့ၣ် နဘၣ်ဟ့ၣ်ယၤတၢ်ဆၢကတီၢ် လၢယကလဲၤတဲဟ့ၣ်ဂံၢ်ဟ့ၣ်ဘါ မ့တမ့ၢ်ဒီးတဲတၢ်တခါခါလၢနတၢ်ဖျီ ယတဲဆိပာ် တဲ အဝဲအၢၣ်လီၤယၤကစီဒီ အဃိသတးန့ၣ်ဒီး ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးပဒီပုၢ်ဝဲၢ်အဂုၤအဂၤသ့ၣ်တဖၣ် လၢအဲၣ်ဒိးဟံးန့ၢ်တၢ်ဆၢကတီၢ်လၢအတၢ်အုၣ်သးသ့ၣ်တဖၣ် တၢ်လဲၤခီဖျိ အိၣ်ဒံးဧါ အိၣ်တဂၤဂၤဒံးဧါ ပညါသရၣ်မုၣ်ၡၤရူ တအိၣ်လၢၤဘၣ်နီၤ ပဒီပုၢ်ဝဲၢ်လၢအိၣ်လၢ Zoom ကျါအီၤ တံၤဘၣ်ဘျုး မ့ၢ်ဂ့ၤ တံၤဘၣ်ဘျုးညါလၢာ်သီ ပဒီပုၢ်ဝဲၢ်သ့ၣ်တဖၣ် ပထံၣ်ဘၣ်တဘျုးဒိၣ်ညါလၢအိၣ်လၢ Zoom ပူၤ ဃုာ်ဒီးပှၤလၢအိၣ်လၢဖဲအံၤသ့ၣ်တဖၣ်မ့ၢ်အိၣ် ဒီးပကဟံးန့ၢ်တၢ်ဆၢကတီၢ်အဂီၢ် အိၣ်ဒံးဧါ. တအိၣ်လၢၤဘၣ်နီၤ, အိၣ်ဒံးဧါ. ကဲ မ့ၢ်တအိၣ်လၢၤအဃိန့ၣ် တၢ်ဆၢကတီၢ်လၢအိၣ်လီၤတဲာ်န့ၣ်ဒီး ပကလဲၤဆိလၢတၢ်ထုကဖၣ်, တၢ်ထုကဖၣ်, ဒီးတၢ်ထုကဖၣ်လၢပကျဲးစၢးကရၢအဂီၢ် တၢ်ထုကဖၣ်လၢခးတၢ်, ပကဘါထုကဖၣ်, ပကဘါထုကဖၣ်ပာ်ဖှိၣ်, တၢ်ထုကဖၣ်လၢပသူၣ်ဘီၣ်သးစၢ်သ့ၣ်တဖၣ်အဂီၢ်, ဒီးတၢ်ထုကဖၣ်လၢပခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤအဂီၢ်န့ၣ် ပဃ့ကညးဘၣ်လၢပပူၤသရၣ်ကျိၤဝါ အဝဲဒၣ်ကဘါထုကဖၣ်တၢ်, ဒီးလီၤဆီဒၣ်တၢ် သူၣ်ဘီၣ်သးစၢ်သ့ၣ်တဖၣ် အိၣ်ဒီးတၢ်ဖံးတၢ်မၤတနီၤ, ဒီးတနီၤန့ၣ် အိၣ်ဒၣ်လၢဟံၣ်လၢဃီလီၤ. ဒီးတနီၤန့ၣ် ပတံထီၣ်တၢ်ဖံးတၢ်မၤလၢထံလီၢ်ကီၢ်ပူၤမ့ၢ်ဂ့ၤ, လၢထံဂၤကီၢ်ဂၤမ့ၢ်ဂ့ၤ, ဒီးသူၣ်ဘီၣ်သးစၢ်အါတက့ၢ်ဒုန့ၣ် ထံၣ်ဘၣ်လၢမၤလိမၤဒိးတၢ်, ဒီးအဃိသတးန့ၣ်ဒီး ပလိၣ်ဘၣ်တၢ်ထုကဖၣ်လီၤလီၤဆီဆီလၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်လီၤ. ဒီးဒ်န့ၣ်အသိးလီၤ, သူၣ်ဘီၣ်သးစၢ်တနီၤလၢကၠိစီဆှံတၢ်မၤလိမၤဒိး ကစၢ်အကလုၢ်ကထါတၢ်မ့ၢ်တၢ်တီ, ဒ်သိးဒီးလၢပခရံာ်တၢ်အိၣ်ဖှိၣ်ပူၤဒုန့ၣ် ပအိၣ်ဒီးပပူၤသရၣ်လါဒိၣ် အခဲအံၤအဝဲဒၣ်ဘူၣ်သကိးဘါသကိးတၢ်ဒီးပှၤ အဝဲဒၣ်လၢ MICT လၢလံာ်စီဆှံကၠိမ့ၢ်ဂ့ၤ, ဒီးပပူၤသရၣ်စ့လွဲ, ပပူၤသရၣ်စ့လွဲလၢကီၢ်တီပကူ လံာ်စီဆှံကၠိမ့ၢ်ဂ့ၤ, ပပူၤဒ့ခွါန့ၢ်သၣ် အဝဲစ့ၢ်ကီးလၢ Pokhrel Theological Seminary ပကိးလၢ ပိုးကရင်ကျမ်းစာကျောင်း အဝဲဒၣ်လဲၤမၤလိတၢ်လၢဖဲန့ၣ်, ဒီးအိၣ်ဒံးအဂုၤအဂၤသ့ၣ်တဖၣ်လၢမၤလိတၢ်လၢ ပှၤကညီဘျၢထံယွၤအံၤ ပီညါဖၠၣ်စိမိလၢ Liberal Arts Program သ့ၣ်တဖၣ်အိၣ်, ဒီးပဒီပုၢ်ဝဲၢ်ပပူၤသ့ၣ်တဖၣ် လၢမၤသကိးတၢ်လၢတနံၤညါအံၤ လၢမၤလိမၤဒိးတၢ်လၢကီၢ်လံာ်စီဆှံကၠိသ့ၣ်တဖၣ် ကိးဒံးနီၢ်ဂၤဒဲး မ့ၢ်ဒၣ်သူၣ်ဘီၣ်သးစၢ် ဒီးမ့ၢ်ပှၤသဘျ့သ့ၣ်တဖၣ်လီၤ. အဃိသတးန့ၣ်ဒီး သ့ၣ်နီၣ်ဘါထုကဖၣ်လၢအဝဲသ့ၣ်အဂီၢ် သူၣ်ဘီၣ်သးစၢ်သ့ၣ်တဖၣ်အကျါတနီၤ မူဖဲအသး, မၤဖဲအတၢ်လီၤ, လူၤဖဲအသး, ဒီးအိၣ်ဒီးတၢ်အီၣ်တၢ်အီ, ဒီးတၢ်တၤကျိၣ်တၤစ့သ့ၣ်တဖၣ်, တၢ်သူကသံၣ်ဖီၣ်ကသီဖီၣ် လၢအမ့ၢ်ကသံၣ်မူၤဘှီးသ့ၣ်တဖၣ်, ဒီးသူၣ်ဘီၣ်သးစၢ်တနီၤန့ၣ် လၢတၢ်နုာ်က့ၤနၤယွၤ လၢတၢ်တအဲၣ်ဘူၣ်ထီၣ်ဘါယွၤသ့ၣ်တဖၣ် ဒ်န့ၣ်အသိးသ့ၣ်တဖၣ်စ့ၢ်ကီးန့ၣ် လီၤဆီဒၣ်တၢ် ပကသ့ၣ်နီၣ်ဘါထုကဖၣ်လၢအဝဲသ့ၣ်အဂီၢ် လၢခဲက့ၤကဒါက့ၤဆူကစၢ်အခီၣ်ထံးမဲာ်ညါ ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်ပီၢ်ယၢ်လီၤက့ၤသးနီၢ်နီၢ်အဂီၢ်န့ၣ် ပ ပသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်တက့ၢ်. ဒီးလၢတၢ်လၢအလိၣ်ဒီးသူၣ်ဘီၣ်သးစၢ် ဒ်ပသရၣ်လၢကဘါထုကဖၣ်သ့ၣ်ညါတ့ၢ်လံအသိး, ဒီးဒ်ကစၢ်သးဘိစီဆှံထိးဘၣ်အသိးဒီး အဝဲဒၣ်ကဘါထုကဖၣ်လီၤ. မ့မ့ၢ်လၢခးတၢ်လၢခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤတခီပၤန့ၣ်ဒီး ပအိၣ်ဒီးပသရၣ်မုၣ်သ့ၣ်တဖၣ် ဒီးပသရၣ်သ့ၣ်တဖၣ်လၢတီခိၣ်ရိၣ်မဲမၤသကိးတၢ်, ဒီးဆီဒၣ်တၢ်တီၢ်ဘျီကၠိ ပသရၣ်မုၣ်သ့ၣ်တဖၣ်လၢအသိၣ်လိနဲၣ်ယုာ်ဟံးစုကွၢ်မဲာ် ဖိဆံးသ့ၣ်တဖၣ်ကိးဒံနီၢ်ဂၤဒဲး, ကစၢ်ခ့ဝဲသ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဖိဆံးသ့ၣ်တဖၣ် ကစၢ်ယွၤကဒီသဒၢန့ၢ်အဝဲသ့ၣ်လၢ ကယဲၢ်မ့ၢ်တၢ်ဆူးတၢ်ဆါတၢ်ဟူးတၢ်ဃၣ်အၢအသီသ့ၣ်တဖၣ်လၢဘၣ်ကူဘၣ်ဂာ်လၢမုၢ်မဆါတနံၤညါအံၤ, မိၢ်ပၢ် ပှၤပၢ်လၢဘၣ်တၢ်ပျံၤအီၤ, ဘၣ်တၢ်ဘၣ်ယိၣ်အီၤသ့ၣ်တဖၣ် တၢ်ဟူးတၢ်ဃၣ်အိၣ်အကလုာ်ကလုာ်မျိုးမျိုးအဃိဒီး ပလိၣ်ဘၣ်တၢ်ထုကဖၣ်လၢဖိဆံးသ့ၣ်တဖၣ်အဂီၢ်, ဒီးပအိၣ်စ့ၢ်ကီးဒီး church school လၢအမ့ၢ်ဝဲဒၣ် ပကိးစ့ၢ်ကီးလၢ တၢ်အိၣ်ဖှိၣ် တၢ်မၤလိလၢအမ့ၢ်ဝဲဒၣ် ဖိဒံဖိသၣ်သ့ၣ်တဖၣ် မၤလိတၢ်လၢမုၢ်ဃုနံၤ အဆၢကတီၢ်ဃုာ်ဒီး အဝဲသ့ၣ်ဘၣ်တီခိၣ်ရိၣ်မဲတၢ်လၢ မုၢ်ဘှံးနံၤတၢ်ဘူၣ်တၢ်ဘါလၢဖိသၣ်သနၢၣ် အတၢ်ရဲၣ်တၢ်ကျဲၤအဃိသတးန့ၣ်ဒီး ပ church school program ဒီတခါညါအဂီၢ် ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးအတၢ်ထုကဖၣ်အဂ့ၢ်အဂုၤအဂၤသ့ၣ်တဖၣ် ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် လၢတၢ်မၤလိကစၢ်အကလုၢ်ကထါ မုၢ်လွံၢ်နံၤဟါခီ ကိးဟါဒဲး မုၢ်လွံၢ်နံၤဟါခီ 4 နၣ်ရံၣ်န့ၣ် ပအိၣ်ဒီးတၢ်မၤလိမၤဒိးကစၢ်အကလုၢ်ကထါ စ့ၢ်ကီးန့ၣ်လီၤ. အဃိဒီး သးစၢ် သူၣ်ဘီၣ်သးစၢ် မုၢ်ခံနံၤဟါခီ 6 နၣ်ရံၣ် ပအိၣ်ဒီးတၢ်မၤလိကစၢ်အကလုၢ်ကထါ ဒ်န့ၣ်အသိးလီၤ. တၢ်မၤလိအဂုၤအဂၤသ့ၣ်တဖၣ်စ့ၢ်ကီးအိၣ်ဝဲဒၣ် အဃိဒီးခဲကပသရၣ် အဝဲဒၣ်ကသ့ၣ်နီၣ်ဘါထုကဖၣ်လီၤ. ပပာ်ဖျါထီၣ်ဒုးတမ့ၢ်တၢ်လၢတၢ်ပှဲၤဘၣ် ဒ်ကစၢ်သးမုၣ်စီဆှံကတိၤတၢ် ဒီးပသရၣ်အဝဲဒၣ်သ့ၣ်ညါဝဲတၢ်ဂ့ၢ်တၢ်ကျိၤတနီၤအသိးန့ၣ် သရၣ်နီၢ်ကစၢ်ဒၣ်ဝဲကဘါထုကဖၣ်န့ၣ်လီၤ. အဃိဒီး ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢပပုၢ်သရၣ်ကျိာ်ဝါအစုပူၤ လၢအဝဲဒၣ် ကတီခိၣ်ရိၣ်မဲလၢတၢ်ထုကဖၣ်လၢသူၣ်ဘီၣ်သးစၢ်အဂီၢ် ဒီးလၢခးတၢ်အဂီၢ်စ့ၢ်ကီးန့ၣ်လီၤ. စံးဘျုးက့ၤကစၢ်ယွၤဒိၣ်မး လၢဟ့ၣ်ပှၤတၢ်ခွဲးတၢ်ယာ် လၢပလီၢ်ပကျဲပသနၢၣ်ဒၣ်ဝဲ ပမၤလၤကပီၤဘၣ်ဒံးအီၤ, မ့ၢ်ဒၣ်လၢကစၢ်ယွၤအတၢ်ပာ်မူပှၤ ဒီးဟ့ၣ်ပှၤတၢ်ခွဲးတၢ်ယာ်အဃိသတးလီၤ. အဃိဒီးန့ၣ် ပတချုးလဲၤလၢတၢ်ထုကဖၣ်ဒံးဘၣ်ဒီး ပကသးဝံၣ်ဝဲဒၣ်တၢ်သးဝံၣ်ဖိတယုၢ်, ပကသးဝံၣ်ဝဲဒၣ်ထါတယုၢ်. ထါအသီန့ၣ် 29, ထါအသီ 29. ဃ့တၢ် အိၣ်ဝဲဒၣ်ယဲၢ်ဆၢ ပကသးဝံၣ် ဒီးမ့ၢ်ဝံၤဒီး ပကလဲၤလၢတၢ်ထုကဖၣ်န့ၣ်လီၤ. ထါအသီ 29. ယအဲၣ်ယွၤကွံယၤလီၤ. အဂ့ၢ်ဒ်အံၤ, ကနၣ်ယကလုၢ်ဒီးယတၢ်ဃ့ကညးလီၤ. မ့ၢ်ဒိကနၣ်ယကလုၢ်ဒီး ယကကိးထီၣ်တစိၤဒီးယၤလီၤ. လၢပှဲၤဒီးတၢ်တသးကညီၤစၢ် ပၢ်မူစီဆှံယွၤအိၣ်လၢမူခိၣ်ပၢ်ဧၢ, စံးဘျုးက့ၤနၤဒိၣ်မး လၢနအဲၣ်ပှၤဒီးနဆိၣ်ဂ့ၤပှၤ ဒီးနဟ့ၣ်ခွဲးဟ့ၣ်ယာ်ပဝဲသ့ၣ်တဖၣ်ကိးဒ်နီၢ်ဂၤဒဲး လၢတၢ်လီၢ်တတီၤညါအံၤမ့ၢ်ဂ့ၤ, လၢ Zoom ပူၤမ့ၢ်ဂ့ၤ, လၢ Facebook live stream မ့ၢ်ဂ့ၤ, လၢ YouTube ပူၤမ့ၢ်ဂ့ၤ ကိးဒ်နီၢ်ဂၤဒဲး, ပနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီ, ဒီးတနံၤညါအံၤ ပဟ့ၣ်ဘၣ်ပတၢ်အိၣ်မူပတၢ်ဆၢကတီၢ်လၢယွၤ, မ့တမ့ၢ်တၢ်လၢတၢ်ပှဲၤဒံးဒၣ်ကယဲၢ်, ဒ်ပမၤသ့ပမၤန့ၢ်အသိးဒီး ပသးသမူတၢ်လဲၤကျဲ ဒီးပတၢ်ဆၢတၢ်ကတီၢ်သ့ၣ်တဖၣ်န့ၣ် ပဟ့ၣ်လီၤဘၣ်လၢကစၢ်ယွၤအစုပူၤလၢတနံၤမုၢ်ညါအံၤအဃိဒီး, စံးဘျုးက့ၤကစၢ်လီၤ. တနံၤညါအံၤ ပသးအတၢ်ဟ့ၣ်တၢ်လုၢ်သ့ၣ်တဖၣ်ခဲလၢာ်အံၤ ကမ့ၢ်တၢ်လၢအဘၣ်ကစၢ်ယွၤအသး, တၢ်သ့ၣ်သူမီၤကလးတၢ်တတတနါ, တၢ်တဂ့ၤတဝါတၢ်လၢအတြီဃာ်ကစၢ်ယွၤအတၢ်ဆိၣ်ဂ့ၤကျဲလၢအတဘၣ်ယွၤအသးသ့ၣ်တဖၣ်ခဲလၢာ်, ပဃ့ကညးတ့ၢ်လံလၢကစၢ်ကနီၣ်ထီၣ်ဟီထီၣ်ကွံာ် ဒီးကစၢ်ကတူၢ်လိာ်ဘၣ်က့ၤပဝဲသ့ၣ်တဖၣ်တဂၤဘၣ်တဂၤ, ပသးအတၢ်လုၢ်အံၤကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. တနံၤညါအံၤ ဆၢကတီၢ်ဒီးနၣ်ရံၣ်အံၤ ဒိးန့ၢ်ဘၣ်တၢ်ခွဲးတၢ်ယာ်လၢဃ့သကွံာ်ကညးထီၣ်ဘၣ်တၢ်ဆူကစၢ်အအိၣ်လီၤ. ဆိန့ၣ် ပျဲပျၢ်ကွံာ်ဘၣ်တၢ်သူတၢ်မၤတၢ်ဒဲးတူၢ်တၢ်ဒဲးဘးကိးမံၤဒဲး, ဒီးတူၢ်လိာ်ဒိကနၣ်ဘၣ်ပတၢ်ဃ့, ဒီးဆိၣ်ဂ့ၤလီၤဘၣ်က့ၤပှၤဒ်ပတၢ်မ့ၢ်တၢ်ဒၣ်ဝဲအသိးန့ၣ်တက့ၢ်. ကစၢ်ယွၤအိၣ်လၢမူခိၣ်ပပၢ်ဧၢ, ဒ်ပသ့ၣ်ညါဘၣ် တၢ်ထုကဖၣ်တီၣ်လီၤတ့ၢ်လံအသးအသိး, ကစၢ်ကဆိၣ်ဂ့ၤဘၣ်က့ၤ ပမိၢ်တၢ်အိၣ်ဖှိၣ်တဖုအံၤ, ကစၢ်ဆိၣ်ဂ့ၤတ့ၢ်လံလၢအနံၣ်အလါအတီၢ်ပူၤ, လဲၤတရံးသးတဂီၤဘၣ်တဂီၤ တဂီၤဘၣ်တဂီၤတုၤလၢဆၢကတီၢ်ဒီးနၣ်ရံၣ်အံၤ, မ့ၢ်ဒၣ်ကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤ, တၢ်ဖံးတၢ်မၤသ့ၣ်တဖၣ် လၢဘၣ်တၢ်မၤဝံၤတ့ၢ်လံသ့ၣ်တဖၣ်အိၣ်ဝဲဒၣ်အသိး, တၢ်လၢကဘၣ်မၤသ့ၣ်တဖၣ်အိၣ်လၢခါဆူမဲာ်ညါသ့ၣ်တဖၣ်, တၢ်တိာ်တၢ်မုၢ်လၢ်သ့ၣ်တဖၣ် အိၣ်ဝဲဒၣ်သ့ၣ်တဖၣ်ကစၢ်ဧၢ, နကလဲၤဆိတၢ်လၢ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်အမဲာ်ညါ, နကကျဲၤဆိန့ၢ်တၢ်အဂ့ၤကတၢၢ်, ဒ်တိာ်ပာ်မုၢ်လၢ်ဝဲအသိးဒီး, ကမၤလၢထီၣ်ပှဲၤထီၣ်ဘၣ်ဝဲကသ့ကဒီးန့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. မိၢ်တၢ်အိၣ်ဖှိၣ်တဖုအိၣ်သူၣ်လီၤအသး, အိၣ်စ့ၢ်ကီးဒီးဝဲၤကျိၤသ့ၣ်တဖၣ် အတၢ်ဖံးဆၢမၤစၢၤ, တၢ်ဆီၣ်ထွဲမၤစၢၤလၢအလီၢ်အကျဲအသနၢၣ်ဒၣ်ဝဲန့ၣ်, ကစၢ်ထံၣ်တုၤကွၢ်ဖျါလီၤ. လီၤဆီဒၣ်တၢ် ဒ်မ့ၢ်ဝဲဒၣ်ကြၢးစၢးကရၢ ဝဲၤကျိၤအသိးဒီးန့ၣ် ပၢ်ယွၤဧၢ, ပသ့ၣ်ညါဘၣ်က့ၤဝဲဒၣ်ဘၣ်တၢ်တီခိၣ်ရိၣ်မဲဝဲဒၣ်လၢပဝဲသရၣ်ဟံၣ်သါ, ကစၢ်ကဆိၣ်ဂ့ၤဘၣ်က့ၤအီၤ, ခီဖျိလၢဘၣ်တီခိၣ်ရိၣ်မဲဝဲဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်အသိးဒီး, မိၢ်စၢ်တနံၤညါအံၤ ခ့ခါခိၣ်နၢ်သ့ၣ်တဖၣ် ဘၣ်တၢ်ဒိလီၤဝဲဒၣ်ဒ်သူၣ်ဘီၣ်သးစၢ်သ့ၣ်တဖၣ်လၢခါဆူညါခိၣ်နၢ်သ့ၣ်တဖၣ်အသိးဒီး, ကစၢ်ကဆိၣ်ဂ့ၤဘၣ်က့ၤ ပဝဲသရၣ်ဝဲနီၢ်ကစၢ်ဒၣ်ဝဲလၢ တၢ်ဟံးစုနဲၣ်ကျဲ ပပုၢ်ဒ့မုၣ်ပုၢ်ဒ့ခွါသ့ၣ်တဖၣ်လၢသူၣ်ဘီၣ်သးစၢ်သနၢၣ် မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့သ့ၣ်တဖၣ်လီၤ. အတၢ်ထံၣ်သ့ၣ်တဖၣ်ဒုးအိၣ်ဒီး တၢ်ထံၣ်လၢအထီသ့ၣ်တဖၣ်လီၤ. ဘၣ်တဘၣ် အဝဲသ့ၣ်အတၢ်ဆိကမိၣ်ဒီး ပသရၣ်အတၢ်ဟံးစုနဲၣ်ကျဲအတၢ်ဆိကမိၣ်သ့ၣ်တဖၣ်န့ၣ် တမ့ၢ်ကဘၣ်လိာ်ဖိးဒ့လိာ်သးဘၣ်. ဘၣ်ဆၣ်သနာ်က့န့ၣ် ပၢ်ယွၤဧၢ, ဟ့ၣ်ဘၣ်က့ၤပဝဲသရၣ်ဝဲနီၢ်ကစၢ်ဒၣ်ဝဲ တၢ်ကူၣ်သ့တၢ်သ့ၣ်ညါတၢ်ဟဲခီဖျိသးလၢယွၤ, တၢ်ဟံးစုနဲၣ်ကျဲ သူၣ်ဘီၣ်သးစၢ်သ့ၣ်တဖၣ်ကိးဒံနီၢ်ဂၤဒဲး လၢအလီၢ်အကျဲအသနၢၣ်ဒၣ်ဝဲန့ၣ်က့န့ၣ်, ကစၢ်ဧၢ, ဒ်အဝဲတိာ်ပာ်မုၢ်လၢ်ဝဲအသိးဒီး ကဟံးန့ၢ်ဖီၣ်န့ၢ်ဝဲကသ့ကန့ၢ်အီၤန့ၣ်, သးကညီၤဆိၣ်ဂ့ၤဒီး မၤစၢၤဘၣ်စ့ၢ်ကီးန့ၣ်တက့ၢ်. ဟ့ၣ်အီၤတၢ်ကူၣ်သ့တၢ်သ့ၣ်ညါနၢ်ပၢၢ် အိၣ်ဒီးဟံၣ်ဖိဃီဖိဒူၣ်ဖိထၢဖိအသိး ကစၢ်ကဆိၣ်ဂ့ၤဘၣ်က့ၤဟံၣ်ဖိဃီဖိဒူၣ်ဖိထၢဖိကိးဒံနီၢ်ဂၤဒဲး လီၤဆီဒၣ်တၢ်ဖိမုၣ်ဖိလၢကစၢ်ဟ့ၣ်န့ၢ်သးကပှဲၤပဘါအိၣ်ဆူၣ်အိၣ်ချ့ ဒီးကမ့ၢ်ဒ်မိၢ်စုဒုၣ်ပၢ်စုတီၤ ကဒိၣ်ထီၣ်လၢတၢ်ယွၤဘျုးယွၤဘၣ်ကဲယွၤ, ဒီးဆိၣ်ဂ့ၤဘၣ်က့ၤ ပဝဲၢ်ခွါမၤသးဘိစ့ၢ်ကီး အိၣ်ဒီးယီၢ်ဒ့တၢ်သးစ့ၢ်ကီးန့ၣ်လီၤ. ကစၢ်ယွၤဧၢ, လၢအနီၢ်ကစၢ်ဒၣ်ဝဲ ဝံဘၣ်ယိၣ်ဘၣ်ယီၢ်ဒ့တၢ်သးအံၤ သုတကဲထီၣ်တၢ်ကီတၢ်ခဲလၢအဂီၢ်တဂ့ၤ. အံးထွဲကွၢ်ထွဲပၢဆှၢဟုဘံၣ်ကယာ်ဘၢက့ၤ ဒုးဘူးဒုးပျၢၤစ့ၢ်ကီးဒီး တၢ်တလံၤတပျၢ် တၢ်တဒုးတနါသ့ၣ်တဖၣ် က့ၤအီၤအကလုာ်မျိုးမျိုး ဆၢကတီၢ်မ့ၢ်ဘၣ်လၢကဘၣ်ဆံးစၢ်က့ၤဖိတဂၤဒၣ်လဲာ်န့ၣ် တၢ်ခဲလၢာ်ခဲဆ့ကလဲၤသးဂ့ၢ်ဂီၢ် ဘၣ်ဘျီးဘၣ်ဒါအီၤ ကစၢ်ခရံာ်ဆူနဲၣ်ကျဲ ကလဲၤဆိတၢ်လၢ ကကျဲးဆိန့ၢ်တၢ်အဂ့ၤကတၢၢ်ကသ့န့ၣ်န့ၣ် သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပသ့ၣ်ညါဘၣ်စ့ၢ်ကီးလီၤ. သူၣ်ဘီၣ်သးစၢ်သ့ၣ်တဖၣ် လၢတၢ်အိၣ်ဖှိၣ်ပူၤ ဟ့ၣ်လီၤအသး မၤဝဲဒၣ်အဂ့ၤကတၢၢ်အသိး, ဘၣ်ဘျီတခီၣ်န့ၣ်န့ၣ် လၢမုၣ်ကီၤလံၢ် အတၢ်ကွဲန့ၢ်လွဲန့ၢ်သ့ၣ်တဖၣ် အတၢ်ဂီၤစိဂီၤခီၣ်သ့ၣ်တဖၣ်အဃိသတးဒီး သုတအိၣ်ဒီးအသူၣ်တပ့ၤသးသပ့ၤတဂ့ၤ. မ့မ့ၢ်တခီ ကဟံးဃာ်ဂၢၢ်ကျၢၤက့ၤအတၢ်စူၢ်တၢ်နာ်, ကဟံးဃာ်ဂၢၢ်ကျၢၤက့ၤအတၢ်မ့ၢ်တၢ်, တၢ်ကမ့ၢ်ပှၤသ့ၣ်တဖၣ်လၢ ပာ်လုၢ်ပာ်ပှ့ၤက့ၤအတၢ်အိၣ်မူအသကဲးပဝးသ့ၣ်တဖၣ် လီၤတံၢ်လီၤဆဲး, ကပူၤဖျဲးဘၣ်က့ၤဒီးမုၣ်ကီၤလံၢ်အတၢ်ကွဲန့ၢ်လွဲန့ၢ် အတၢ်ဂီၤစိဂီၤခီၣ်အက့ၢ်အဂီၤအကလုာ်မျိုးမျိုး ဒီးကမ့ၢ်ဒ်သူၣ်ဘီၣ်သးစၢ်သ့ၣ်တဖၣ်လၢ ဒိးပၢဒိးဆှၢလီၤသးလၢကစၢ်ယွၤအစုပူၤလၢလၢပှဲၤပှဲၤ, သုတမ့ၢ်ပှၤသ့ၣ်တဖၣ်လၢ နာ်န့ၢ်လီၤအဂံၢ်အဘါအတၢ်ကူၣ်ဘၣ်ကူၣ်သ့အတၢ်ကူၣ်တၢ်ဆးဒၣ်ဝဲတဂ့ၤ. ကမ့ၢ်ပှၤသ့ၣ်တဖၣ်လၢ ဒိးပၢဒိးဆှၢလီၤသးလၢကစၢ်ယွၤအစုလၢလၢပှဲၤပှဲၤဒီး ကဃ့န့ၢ်တၢ်ကူၣ်သ့တၢ်သးဖးသးဆးလၢကစၢ်ယွၤ သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပမ့ၢ်ကွၢ်က့ၤ စိၤဆၢကတီၢ်ခဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်တၢ်အါမံၤအါမျိုး လၢသူၣ်ဘီၣ်သးစၢ်သ့ၣ်တဖၣ် ကလဲၤကမၣ်ဘၣ်ကျဲ ကက့ၤကမၣ်ဘၣ်ကျဲ, တၢ်ထုးယံၤဒီးအီယွၤသ့ၣ်တဖၣ် တၢ်ဂီၤစိဂီၤခီၣ်သ့ၣ်တဖၣ် က့ၤအီၤကလုာ်မျိုးမျိုးအိၣ်ဝဲဒၣ်လီၤ. ပၢ်ယွၤဧၢ, နဖိသူၣ်ဘီၣ်သးစၢ်သ့ၣ်တဖၣ် ကိးဒံနီၢ်ဂၤဒဲး ကမ့ၢ်ဒ်ဖိသ့ၣ်တဖၣ် လၢအိၣ်မူလၢတၢ်ဘၣ်ယွၤအသး, ဒီးကစၢ်ကလုာ်ကသူၣ်ရၢဝးတရံးက့ၤအဝဲသ့ၣ်အတၢ်လဲၤတၢ်က့ၤ အတၢ်ဆၢတဲာ်ဆ့ၣ်နီၤ အတၢ်စံးတၢ်ကတိၤ, ကိးမံၤဒဲးကမ့ၢ်တၢ်လၢအလီၣ်ဖျါထီၣ်ယွၤလၤကပီၤကသ့န့ၣ်န့ၣ် မၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, ဒ်န့ၣ်အသိးလီၤ. သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်သူၣ်ဘီၣ်သးစၢ်တနီၤလၢတၢ်မၤလိမၤဒိး ပထံတဘ့ၣ်ကီၢ်တဘ့ၣ်အံၤ မ့ၢ်ကွၢ်ဆၢၣ်မဲာ်ဘၣ်ဒီးတၢ်ကီတၢ်ခဲ တၢ်သဘံၣ်သဘုၣ်အကလုာ်ကလုာ်အမျိုးမျိုးဘၣ်ဆၣ်သနာ်က့န့ၣ် လၢတၢ်ကူၣ်ဘၣ်ကူၣ်သ့အပူၤ ကစၢ်ယွၤအိးထီၣ်န့ၢ်ဝဲဒၣ်ကျဲသ့ၣ်တဖၣ် လၢပှၤကမၤလိမၤဒိးဘၣ်ဒၣ်ဝဲလၢအကျိၤအကွာ်ဒၣ်ဝဲလီၤ. ပသ့ၣ်ညါဘၣ် ခ့ခါဆၢကတီၢ်အံၤ တနီၤနီၤမ့ၢ်တမၤလိမၤဒိးဘၣ်တၢ် လၢကၠိဧိၤကီၢ်ဧိၤဘၣ်ဆၣ်သနာ်က့န့ၣ်န့ၣ် လၢကလံၤကျါ လၢ online မ့ၢ်ဂ့ၤ, တဆီဘၣ်တဆီအဝဲသ့ၣ်အိၣ်ဒီးတၢ်မၤလိန့ၢ်အကျိၤအကွာ်သ့ၣ်တဖၣ် မ့ၢ်ဒၣ်လၢကစၢ်ယွၤအတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤသ့ၣ်တဖၣ်လီၤ. ဟ့ၣ်အီၤသးလၢအတိၢ်န့ၢ်တၢ်ညီသးပ့ၤနီၣ်တၢ်ကီသ့ၣ်တဖၣ် လၢတၢ်မၤလိမၤဒိးသ့ၣ်တဖၣ်ကိးဆၢကတီၢ်ဒဲးအံၤန့ၣ် ကမ့ၢ်ပှၤသ့ၣ်တဖၣ်လၢမၤလိဟံးန့ၢ်ဘၣ်တၢ်အဂ့ၤကတၢၢ် ဒီးလၢတၢ်မၤလိမၤဒိးသ့ၣ်တဖၣ်အံၤစ့ၢ်ကီးနာ်က့ လၢအဝဲသ့ၣ်ဂုာ်ဟံးန့ၢ်ဝဲအံၤန့ၣ်န့ၣ် သုတမ့ၢ်ထဲလၢအဝဲသ့ၣ်တဂၤအဂီၢ်တဂ့ၤ. မ့မ့ၢ်တခီလၢခိၣ်ဃၢၤမ့ၢ်ဂ့ၤ, ပှၤလၢဘၣ်ထွဲဒီးအဝဲသ့ၣ်ထွဲဘၣ်ထွဲဘၣ်ကိးဒံနီၢ်ဂၤဒဲးအဂီၢ်လၢလိၣ်ဒီး ကသူလၢ်ဘၣ်ဝဲကသ့ကန့ၢ်အီၤန့ၣ်န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. တနီၤနီၤသူၣ်ဘီၣ်သးစၢ်သ့ၣ်တဖၣ်ဒီး လၢတၢ်ဖံးတၢ်မၤအဂီၢ်န့ၣ်န့ၣ် တဲာ်ထီၣ်ဃာ်လံာ်ပတံသ့ၣ်တဖၣ်လီၤ. မုၢ်မဆါတနံၤအံၤ ပနၢ်ဟူဘၣ်တၢ်ဂ့ၢ်အါမံၤအါမံၤ လၢပဒီပုၢ်ဒီဝဲၢ်တနီၤဒၣ်လဲာ် ဘၣ်တၢ်လံၣ်အီၣ်လီအီၣ်ဝဲဒၣ် လၢတၢ်လဲၤတၢ်က့ၤ အဘူးအလဲသ့ၣ်တဖၣ် ဘၣ်တၢ်ဟံးန့ၢ်ဆိပာ် ဒီးဘၣ်တၢ်ဆဲးကျိးက့ၤဒီး တန့ၢ်လၢၤဘၣ်သ့ၣ်တဖၣ်အိၣ်ဝဲဒၣ်အါမးလီၤ. အဃိဒီး ပဒီပုၢ်ဒီဝဲၢ်သ့ၣ်တဖၣ်လၢ တီၣ်ထီၣ်လံာ်ပတံလၢကလဲၤတၢ်က့ၤတၢ်သ့ၣ်တဖၣ်အံၤနာ်က့န့ၣ် ကစၢ်ကကျဲးဆိန့ၢ်တၢ်အဂ့ၤကတၢၢ် ကလဲၤဆိန့ၢ်တၢ်လၢအဝဲသ့ၣ်အဂီၢ်အဆိ ဒီး ကထံၣ်ဘၣ်က့ၤဝဲဒၣ် လၢတၢ်ဖံးတၢ်မၤခိၣ်နၢ်ကစၢ်သ့ၣ်တဖၣ်လၢအိၣ်ဒီးတၢ်သူၣ်တီသးလိၤလၢအမ့ၢ်ဝဲဒၣ်တၢ်မ့ၢ်တၢ်တီ သုတကဲထီၣ်က့ၤလၢတၢ်လီတၢ်ဝ့ၤတဂ့ၤအဂီၢ်န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. အဝဲသ့ၣ်နီၢ်ကစၢ်ဒၣ်ဝဲ တၢ်ဂ့ၢ်တမံၤတမံၤဘၣ်အဖီခိၣ်န့ၣ် နကဟ့ၣ်အီၤတၢ်ကူၣ်သ့တၢ်သ့ၣ်ညါ တၢ်သးဖးသးဆး ဒီးလၢကဃုထံသ့ၣ်ညါဝဲဒၣ် တၢ်မ့ၢ်တၢ်တီလီၤတံၢ်လီၤဆဲးကသ့ကန့ၢ်အီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ယွၤဧၢ, ဆိၣ်ဂ့ၤဘၣ်က့ၤ ခီဖျိလၢတၢ်လုၢ်အီၣ်သးသမူအကျိၤအကွာ်အဃိသတးဒီးန့ၣ်န့ၣ် ဘၣ်ပာ်တီၢ်ဒူသဝီ, ဘၣ်ပာ်တီၢ်တၢ်အိၣ်ဖှိၣ်, ဘၣ်ပာ်တီၢ်ဟံၣ်ဖိဃီဖိ ဒူၣ်ဖိထၢဖိ ဒီးဘၣ်လဲၤဃုဖံးဃုမၤဝဲလီၤ. အဃိဒီး ဒ်အဝဲသ့ၣ်တိာ်ပာ်မုၢ်လၢ်ဝဲဒၣ်အသိးဒီးန့ၣ်န့ၣ် ကစၢ်ဧၢ, မၤလၢပှဲၤဘၣ်က့ၤန့ၢ်အဝဲသ့ၣ်အတၢ်လိၣ်တၢ်မိၣ်န့ၢ်သးလီသ့ၣ်တဖၣ် ဒီးကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤက့ၤလၢ ဟံၣ်ဖိဃီဖိဒူၣ်ဖိထၢဖိ ဒိၣ်ကတၢၢ်လၢယွၤဘီမုၢ်တၢ်သးခုကစီၣ်အဂီၢ်ဒီးတၢ်အိၣ်ဖှိၣ်အဂီၢ်ကသ့ဒီးန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. တနီၤနီၤဒုးလဲၤတ့ၢ်ဝဲလံ, အိၣ်ဝဲဒၣ်လၢထံဂၤကီၢ်ဂၤထံဆၢကီၢ်ဆၢသ့ၣ်တဖၣ်လီၤ. လၢတၢ်ဖံးတၢ်မၤအက့ၢ်အဂီၤအကလုာ်ကလုာ်အမျိုးမျိုးဒၣ်ဝဲန့ၣ်န့ၣ်, ဘၣ်ဟ့ၣ်လီၤသးဘၣ်မၤဝဲဒၣ်လၢာ်ဆၢလၢာ်ကတီၢ်, ဘၣ်ရ့လိာ်ဘၣ်ထွဲဒီးပှၤအါဒံအါဂၤ, သးအိၣ်ဝဲဒၣ်အါဒံအါမျိုးလီၤ. အဃိဒီးကစၢ်ဖိခွါသ့ၣ်တဖၣ် ဖိမုၣ်ဖိခွါကိးဒံနီၢ်ဂၤဒဲးလၢလဲၤဃုဖံးဃုမၤတၢ်သ့ၣ်တဖၣ်အံၤ ကပူၤဖျဲးဘၣ်ဒီးတၢ်ပာ်ဒ့ၣ်ပာ်ကမၣ်က့ၢ်ဂီၤအကလုာ်မျိုးမျိုး, နကဒုးထံၣ်န့ၢ်ဘၣ်က့ၤအီၤလၢတၢ်ဖံးတၢ်မၤခိၣ်နၢ်ကစၢ်လၢအိၣ်ဒီးတၢ်သူၣ်တီသးလိၤလၢအဝဲသ့ၣ်အဖီခိၣ် ဒီးတၢ်ဒိသူၣ်ဒိသးလၢအဝဲသ့ၣ်, ဒီးတကးဒံးဘၣ်လၢကမၤဘၣ်ဝဲဒၣ် တၢ်ဖံးတၢ်မၤသ့ၣ်တဖၣ် အဂ့ၤကတၢၢ်, ဒီးလၢတၢ်ဖံးသကိးမၤသကိးတၢ်ပူၤ ကအိၣ်စ့ၢ်ကီးဒီးတၢ်ရ့လိာ်ဘၣ်ထွဲသ့ၣ်တဖၣ်, ကမ့ၢ်တၢ်ရ့လိာ်ဘၣ်ထွဲဒီးမုၢ်, ကစၢ်ကဟ့ၣ်အီၤတံၤဖိသကိးဖိသ့ၣ်တဖၣ်လၢအိၣ်ဒီးတၢ်သူၣ်တီသးလိၤလၢအဝဲသ့ၣ် ဟီၣ်ခိၣ်ကသ့ကန့ၣ်န့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. မ့ၢ်အိၣ်ယံၤဒီး မိၢ်ပၢ်ဒီပုၢ်ဒီဝဲၢ် ဒီးတၢ်အိၣ်ဖှိၣ်ဘၣ်ဆၣ်သနာ်က့န့ၣ်န့ၣ် ထီဘိလၢသးကံၢ်ပူၤန့ၣ် ကသ့ၣ်ညါဝဲဒၣ် ယွၤအိၣ်ဘူးဒီးအဝဲသ့ၣ်ထီဘိ. ကစၢ်ယွၤလၢကွၢ်လီၤအံၣ်စရ့လးတဂၤန့ၣ် တမံဘၣ်ဒီးတမံခ့ဘၣ်ဝဲဒၣ်အသိးဒီး တနံၤညါအံၤကစၢ်ယွၤလၢအကွၢ်လီၤ ပဝဲယွၤပှၤမုၣ်ကိးဒံနီၢ်ဂၤဒဲးမ့ၢ်ဂ့ၤ, ပပုၢ်စံးဖိသ့ၣ်တဖၣ်လၢလဲၤဖံးလဲၤမၤတၢ်လၢ ထံလီၢ်ကီၢ်ပူၤထံဂုၤကီၢ်ဂၤ ထံဆၢကီၢ်ဆၢကိးဒံနီၢ်ဂၤဒဲးစ့ၢ်ကီးနာ်က့န့ၣ် တမံဘၣ်ဒီးတမံခ့ဘၣ်အံၤန့ၣ်န့ၣ် ကသ့ၣ်ညါဘၣ်က့ၤဝဲ လီၤတံၢ်လီၤဆဲး, ဒီးကမ့ၢ်ပှၤသ့ၣ်တဖၣ်လၢဟ့ၣ်ဃာ်ဂၢၢ်ကျၢၤက့ၤဝဲဒၣ် စီၤယိၤသးအတၢ်အိၣ်မူအသကဲးပဝး လၢတၢ်အိၣ်မူတၢ်ကွၢ်ဆၢၣ်မဲာ်ပူၤ မ့ၢ်ကီမ့ၢ်ခဲထဲလဲၣ်ထဲလဲၣ်ဘၣ်ဆၣ်နာ်က့ ခီဖျိလၢတီဒီးယွၤအဃိသတးဒီး တနံၤညါအံၤ ကစၢ်ယွၤပာ်ဖျါထီၣ်က့ၤဝဲဒၣ် အတၢ်မ့ၢ်တၢ်တီလၢအဝဲ အဃိသတးဒီးကဲထီၣ်ဘၣ်က့ၤဝဲဒၣ် စီၤပၤခံဂၤတဂၤလၢကီၢ်အဲၤကူပတူးပူၤလီၤ. မုၢ်မဆါတနံၤညါအံၤ ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကဘၣ်ဟံးန့ၢ်တၢ်မၤလိအဂ့ၤကတၢၢ် ဒုးကကဲထီၣ်ဘၣ်က့ၤဝဲဒၣ် လၢယွၤအလၤကပီၤအဂီၢ်န့ၣ် တၢ်ခွဲးတၢ်ယာ်အိၣ်လၢပစုပူၤအဃိသတးဒီး ပသုတမၤကမၣ်ဘၣ်ယွၤလၢပတၢ်အိၣ်မူအက့ၢ်အဂီၤ ကိးမံၤကိးမျိုးဒဲးတဂ့ၤ, နီတမံၤလၢတဂ့ၤန့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပၢ်ယွၤအိၣ်လၢမူခိၣ်ပပၢ်ဧၢ, မုၢ်မဆါဆၢကတီၢ်နၣ်ရံၣ်အံၤနာ်က့ ပထံၣ်ဘၣ်က့ၤဝဲဒၣ် ပဒီပုၢ်ဝဲၢ်သူၣ်ဘီၣ်သးစၢ်တနီၤ လၢလဲၤကမၣ်က့ၤကမၣ်ဘၣ်ကျဲ ဒီးလူၤအသးမၤတၢ်သ့ၣ်တဖၣ် ခီဖျိလၢတၢ်အီသံးအီဂာ်, တၢ်တၤကျိၣ်တၤစ့, တၢ်သုကသံၣ်မူၤဘှီးသ့ၣ်တဖၣ်, ဒီးတၢ်အိၣ်ဝဲဒၣ်အကလုာ်ကလုာ်မျိုးမျိုးလၢအဝဲသ့ၣ်တၢ်ထုးန့ၢ်အဝဲသ့ၣ်အသး လၢတၢ်သူၣ်မံသးမုာ် လၢတၢ်ပျီၣ်တၢ်ပၢ်လၢဟီၣ်ခိၣ်အတၢ်ထုးန့ၢ်ဝဲအံၤန့ၣ်န့ၣ် ပသ့ၣ်နီၣ်ထီၣ်ဘၣ်လီၤ. အဝဲသ့ၣ်အနီၢ်ကစၢ်ဒၣ်ဝဲန့ၣ် ထွါထီၣ်ကန့ၢ်ဘၣ်က့ၤဝဲဒၣ်လၢ တၢ်ထုးဃၢတမံၤအံၤအပူၤ လၢအဝဲသ့ၣ်အတၢ်အိၣ်မူအပူၤ ကဆိကမိၣ်ကွၢ်ထံလီၤက့ၤအသးလီၤတံၢ်လီၤဆဲး ဒီးကစၢ်ယွၤအသးမုၢ်စီဆှံကအီၣ်ဂီၤက့ၤအဝဲသ့ၣ်အသူၣ်အသး, သးလၢအလုၢ်အသးမၤတၢ်သ့ၣ်တဖၣ်အံၤန့ၣ်န့ၣ် ကမ့ၢ်သးသ့ၣ်တဖၣ်လၢအဟ့ၣ်လီၤသးလၢယွၤဒီးမၤက့ၤတၢ်ဒ်တၢ်ဘၣ်ယွၤအသးကသ့န့ၣ်န့ၣ် မၤစၢၤက့ၤန့ၣ်တက့ၢ်. ပၢ်ကစၢ်ယွၤအိၣ်လၢမူခိၣ်ပပၢ်ဧၢ, လၢအဝဲသ့ၣ်အတၢ်အိၣ်မူအဃိသတးဒီး မိၢ်ပၢ်ဒီပုၢ်ဒီဝဲၢ်တနီၤဒိကဃ့ထုကဖၣ်တ့ၢ်လံ လၢတၢ်ထုကဖၣ်သ့ၣ်တဖၣ်အံၤအဖီခိၣ်န့ၣ် ကစၢ်ယွၤဧၢ, နကကွၢ်သးကညီၤလၢ်ဘၣ်က့ၤ မိၢ်ပၢ်တနီၤနီၤလၢ ဖိသ့ၣ်တဖၣ်အံၤအတၢ်လဲၤကမူၤလဲၤကမၣ်အဃိသတးဒီးန့ၣ် ဟံၣ်ဖိဃီဖိဒူၣ်ဖိထၢဖိ ကဲထီၣ်က့ၤတၢ်ကီတၢ်ခဲ သးမဲာ်ထံမဲာ်နိဘၣ်ယွၤ, ဒီးဘၣ်ကဲထီၣ်ဘၣ်က့ၤဝဲဒၣ်တၢ်မဲာ်မုာ်မဲာ်ဆှးလၢ ခိၣ်ဃၢၤသ့ၣ်တဖၣ်အဃိသတးဒီး ကစၢ်ဧၢ, နဖိနလံၤသ့ၣ်တဖၣ်အံၤ နကဘှီလိဃာ်လိာ်ဘၣ်က့ၤအကျဲလီၤတံၢ်လီၤဆဲး, ကမ့ၢ်ဒ်မုၢ်တနံၤ ပှၤသ့ၣ်တဖၣ်လၢဒိးသူလီၤဘၣ်ဒ်အသးလၢ ယွၤဘီမုၢ်အဂီၢ်, ကကဲထီၣ်ဘၣ်ဒ် တၢ်ကွၢ်လိ, ကကဲထီၣ်ဘၣ်ဒ်တၢ်အုၣ်သး လၢယွၤဘီမုၢ်တၢ်သးခုကစီၣ်ကသ့ကဒါန့ၣ် သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပဝဲပှၤကညီပမၤတသ့ဘၣ်. ဘၣ်ဆၣ်သနာ်က့န့ၣ်န့ၣ် ယွၤသ့တၢ်လၢာ်လီၤ. ပဒိးအးလီၤတၢ်လၢကစၢ်ယွၤအစုပူၤ, မ့ၢ်နတၢ်ဘၣ်တ့လီၤ. ဒ်နတ့တ့ၢ်လံအသိးဒီးန့ၣ်န့ၣ် နကမၤက့ၤအဂ့ၤကတၢၢ်လၢနဘီမုၢ်တၢ်သးခုကစီၣ်အဂီၢ် ဒ်နတၢ်ပီးတၢ်လီန့ၣ် ပသမၢလီၤတအိၣ်ဘၣ်. အဃိဒီးကစၢ်ဧၢ, ပဒိးအးလီၤတၢ်လၢကစၢ်အစုပူၤ, ဒီးကစၢ်ကမၤလၢထီၣ်ပှဲၤထီၣ်ဘၣ်က့ၤန့ၢ်ဝဲဒၣ် ဒ်ဟံၣ်ဖိဃီဖိသ့ၣ်တဖၣ် အတၢ်ကွၢ်ဆၢၣ်မဲာ်သ့ၣ်တဖၣ် ခီဖျိလၢ သူၣ်ဘီၣ်သးစၢ်သ့ၣ်တဖၣ် အတၢ်လဲၤကမူၤလဲၤကမၣ်သ့ၣ်တဖၣ်အံၤ ကဟဲက့ၤကဒါဘၣ်က့ၤဝဲကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ယွၤအိၣ်လၢမူခိၣ်ပပၢ်ဧၢ, သူၣ်ဘီၣ်သးစၢ်သ့ၣ်တဖၣ် တၢ်လိၣ်အတၢ်မိၣ်န့ၢ်အသးလီၤ. ဒီးအဝဲသ့ၣ်အတၢ်အိၣ်မူအတၢ်ကွၢ်စိဖီတၢၣ်သ့ၣ်တဖၣ် ဆၢကတီၢ်လၢနၣ်ရံၣ် ပမ့ၢ်ဃ့သကွံာ်ကညးထီၣ် မ့ၢ်တလၢတပှဲၤဒံးဒၣ်ကယဲၢ်န့ၣ် ကစၢ်ထံၣ်တုၤကွၢ်ဖျါန့ၢ်တၢ်လီၤ. သူၣ်ဘီၣ်သးစၢ်လၢ အဲၣ်ထူအဲၣ်ယွၤပူၤကျဲယွၤကျဲသ့ၣ်တဖၣ်ခဲလၢာ်မ့ၢ်ဂ့ၤ, လၢလူၤသးမၤတၢ်ခဲလၢာ်ခဲဆ့မ့ၢ်ဂ့ၤန့ၣ် ကယဲၢ်မ့ၢ်အဝဲသ့ၣ်အတၢ်လိၣ်တၢ်မိၣ်န့ၢ်သးလီခဲကိးမံၤဒဲး, ကစၢ်ထံၣ်တုၤကွၢ်ဖျါလီၤ. လီၤဆီဒၣ်တၢ် ပဝဲသရၣ်လၢတီခိၣ်ရိၣ်မဲ ဒီးဟံးစုနဲၣ်ကျဲ, ဒီးပှၤလၢဘၣ်ထွဲဒံး သရၣ်ကိးဒံးနီၢ်ဂၤဒဲး, ကစၢ်ကဆိၣ်ဂ့ၤ ဒီးကမၤလၢပှဲၤဘၣ်က့ၤဝဲဒၣ် အိၣ်စ့ၢ်ကီး ဒီပုၢ်ဒီဝဲၢ် သူၣ်ဘီၣ်သးစၢ်တနီၤ လၢအခဲအံၤ ဟ့ၣ်လီၤအသးလၢယွၤအတၢ်သးခုကစီၣ်တၢ်ဖံးတၢ်မၤအဂီၢ်န့ၣ်န့ၣ် ကတဲာ်ကတီၤအသးလၢမိၤဆိစီဆှံ ကစၢ်ကဆိၣ်ဂ့ၤဘၣ်က့ၤ ဒီပုၢ်ဝဲၢ်ကိးဒံးနီၢ်ဂၤဒဲး လၢအလီၢ်အကျဲအသန့ၤဒၣ်ဝဲ လီၤဆီဒၣ်တၢ် ပဒီပုၢ်ဝဲၢ်ခွါသရၣ်လၢ်ဒိၣ်ထူမ့ၢ်ဂ့ၤ, ဒီးပဒီပုၢ်ဝဲၢ်ခွါ စ့လွဲမ့ၢ်ဂ့ၤ, ဒီးဒီပုၢ်ဝဲၢ်ခွါ Jonathan မ့ၢ်ဂ့ၤ, အဝဲသ့ၣ်ကိးဒံးနီၢ်ဂၤဒဲး လၢအမိၤဆိစီဆှံ တဖျၢၣ်တဖျၢၣ်ဒၣ်ဝဲ လၢဂုာ်ကျဲးစၢး ဒီးဟံးန့ၢ်တၢ်မၤလိအဖီခိၣ်န့ၣ်, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အိၣ်ဟူးထီၣ်န့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအကျဲသ့ၣ်တဖၣ်လၢတၢ်မၤလိမၤဒိးတၢ်လဲၤဘူးလဲၤစ့သ့ၣ်တဖၣ်အဖီခိၣ်, ဒီးကစၢ်ယွၤအစုတပူၤဒီးအဝဲသ့ၣ်ဘၣ်န့ၣ်န့ၣ် ကမ့ၢ်ဒ်တၢ်အုၣ်သးလၢအဝဲသ့ၣ်အဂီၢ်ကသ့ကန့ၢ်န့ၣ် မၤစၢၤက့ၤ, ဒီးမုၢ်တနံၤ လၢတၢ်သးခုကစီၣ်တၢ်ဖံးတၢ်မၤပူၤ ကဟံးထီၣ်ဖီၣ်ထီၣ်ဘၣ်က့ၤဝဲဒၣ် ဒီးကမၤဘၣ်ဒၣ်အဂ့ၤကတၢၢ်ကသ့န့ၣ်န့ၣ်, သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ယွၤအိၣ်လၢမူခိၣ်ပပၢ်ဧၢ, သးညီဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး သူၣ်ဘီၣ်သးစၢ်အဂုၤအဂၤသ့ၣ်တဖၣ် ကိးဒံးနီၢ်ဂၤဒဲး, ပမ့ၢ်တထံၣ်တုၤကွၢ်ဖျါ လီၤတံၢ်လီၤဆဲးလၢအဝဲသ့ၣ်အတၢ်အိၣ်မူအတၢ်လိၣ်သ့ၣ်တဖၣ်ဘၣ်ဆၣ်သနာ်က့န့ၣ်, ကစၢ်ဧၢ, မၤလၢပှဲၤဘၣ်က့ၤန့ၣ်တက့ၢ်. ဒ်န့ၣ်အသိးလီၤ. လၢမိၢ်တၢ်အိၣ်ဖှိၣ်တဖုအံၤ အိၣ်စ့ၢ်ကီးဒီး ဒ်ပသ့ၣ်ညါဘၣ်က့ၤဝဲဒၣ် ခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤ အတၢ်ဖံးတၢ်မၤသ့ၣ်တဖၣ်, ပထံၣ်ဘၣ်တၢ်အိၣ်ဖံးတၢ်မၤ အိၣ်ဖျိအိၣ်ဖျါ, ဒီးမ့ၢ်တၢ်လၢမူဒါအဒိၣ်ကတၢၢ်, ဒီးဘၣ်တၢ်ဂုာ်ကျဲးစၢးတ့ၢ်လံ မ့ၢ်ဝဲဒၣ် တီၤဘျီကၠိလီၤ. 2023, 2024 တၢ်မၤလိနံၣ်အံၤန့ၣ်န့ၣ် ပဒိးအးလီၤဒၣ်လၢကစၢ်ယွၤအစုပူၤ, ဒီးကစၢ်ယွၤကစိာ်ဆှၢ တၢ်မၤလိနံၣ်အံၤ ဆၢကတီၢ်တုၤဃီၤဝဲဒၣ်လၢတၢ်ဆူးခါလံ, မူခိၣ်မူလိၤတဘၣ်လီၢ်ဘၣ်စးဘၣ်. ဖိဒံဖိသၣ်သ့ၣ်တဖၣ် တနီၤနီၤဘ့ၣ်ကိၣ်ညၣ်အူ နါန့ၢ်ပံၤဘၣ်တကူသ့ၣ်တဖၣ်အိၣ်ဝဲဒၣ်လီၤ. ကစၢ်ယွၤဧၢ, ဒုးပူၤဒုးဖျဲးက့ၤအီၤလၢတၢ်ဆူးတၢ်ဆါ ဒိၣ်ဒိၣ်မုၢ်မုၢ်သ့ၣ်တဖၣ် လၢကမၤတံာ်တာ်ဘၣ်ဝဲဒၣ် ဖိဒံဖိသၣ်သ့ၣ်တဖၣ်အတၢ်အိၣ်မူ, ဒီးကစၢ်ကလုာ်ကသူၣ်ဒဲဝးတရံး ကစၢ်ကဟုဘံၣ်ကယာ်ဘဲက့ၤလီၤတံၢ်လီၤဆဲး, ဒီးဆိၣ်ဂ့ၤဘၣ်က့ၤ သရၣ်သရၣ်မုၣ်သ့ၣ်တဖၣ်လၢဟ့ၣ်လီၤအသး လၢတီၤဘျီကၠိအံၤ ကိးဒံနီၢ်ဂၤဒဲးအဖီခိၣ်, ကယဲၢ်မ့ၢ်အဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိတဒူၣ်ဘၣ်တဒူၣ်အတၢ်လိၣ်အတၢ်မိၣ်န့ၢ်သးလီ, ကစၢ်ကမၤလၢပှဲၤဘၣ်က့ၤဝဲဒၣ်တအိၣ်သဒၢလၢကစၢ်အဂီၢ်ထံၣ်မဲာ်ညါနီတမံၤဘၣ်. ဒ်န့ၣ်အသိးလၢတၢ်ဟ့ၣ်လီၤအသးလၢတၢ်မၤသကိးတၢ်လၢ တီၤဘျီကၠိအံၤန့ၣ်န့ၣ် မၤသကိးဘၣ်တၢ်အဂ့ၤကတၢၢ်အသိး ခါဆူမဲာ်ညါ ကမၤဘၣ်ဒံးတၢ် လီၤဆီဒၣ်တၢ်ဖိဒံဖိသၣ်သ့ၣ်တဖၣ်ဒ်န့ၣ်န့ၣ် မ့ၢ်ဝဲဒၣ်မိၢ်အါဒံပၢ်အါဂၤအဖိလီၤ. လၢဘၣ်ဟံးစုနဲၣ်ကျဲအံၤန့ၣ်န့ၣ် မ့ၢ်တၢ်ကီလီၤ. ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤဧၢ, ခီဖျိလၢနဟ့ၣ်တၢ်သ့ၣ်ညါ တၢ်ကူၣ်သ့တၢ်သးဖးသးဆးလၢတၢ်လုၢ်ဒိၣ်ထီၣ်ဖိသ့ၣ်တဖၣ်အံၤအဖီခိၣ်အဃိသတးဒီးန့ၣ်န့ၣ် ကစၢ်ဧၢ, လုၢ်ဒိၣ်ထီၣ်ဘၣ်ဝဲဒၣ်အဂ့ၤကတၢၢ်အသိး တဘျီတဘျီလၢတၢ်သူၣ်လီၤဘှံးသးလီၤတီၤ ကတူၢ်ဘၣ်ဝဲဒၣ် ကကွၢ်ဆၢၣ်မဲာ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် ပၢ်ယွၤဧၢ, နကဟ့ၣ်ဘၣ်က့ၤအီၤဂံၢ်ဘါခူသူၣ်လၢလၢပှဲၤပှဲၤ လၢတၢ်သူၣ်လီၤဘှံးသးလီၤတီၤပူၤအဆၢကတီၢ်န့ၣ်န့ၣ် ကစၢ်ကဒုးဆူၣ်ထီၣ်ဘၣ်က့ၤသးအဂံၢ်အဘါ, သးကညီၤဆိၣ်ဂ့ၤ ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. အိၣ်ဒီးတၢ်ဖံးတၢ်မၤအကျိၤအကွာ်သ့ၣ်တဖၣ်အါမး လၢတီၤဘျီကၠိအတၢ်ဒိၣ်ထီၣ်လဲၤထီၣ်ထီ လၢတၢ်ဖံးတၢ်မၤအကျိၤအကွာ်ဒၣ်ဝဲတမံၤဘၣ်တမံၤ တမံၤဘၣ်တမံၤအံၤန့ၣ်န့ၣ် ကစၢ်ကဆိၣ်ဂ့ၤ ကယဲၢ်မ့ၢ်သရၣ်သရၣ်မုၣ်သ့ၣ်တဖၣ်လၢ အတၢ်ကူၣ်ထီၣ်ဖးလီၤ ဒီးအတၢ်တိာ်ကျဲၤသ့ၣ်တဖၣ် ဒ်တၢ်လၢဆၢမၤဝဲသ့ၣ်တဖၣ်အံၤန့ၣ်န့ၣ် ကမၤလၢထီၣ်ပှဲၤထီၣ်ဘၣ်ဝဲအဂီၢ်န့ၣ် ကစၢ်ဧၢ, သးကညီၤဆိၣ်ဂ့ၤ ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်စ့ၢ်ကီး လၢခရံာ်ဖိတၢ်ကူၣ်ဘၣ်ကူၣ်သ့ဝဲၤကျိၤ အိၣ်ဒံး လၢတၢ်မၤလိမၤဒိးလၢဖိဒံဖိသၣ်သ့ၣ်တဖၣ်လၢမုၢ်ဃုနံၤ ဒီးဘၣ်တၢ်ကတဲာ်ကတီၤဝဲဒၣ် လၢအိၣ်ဘှံးနံၤအဂီၢ် တၢ်သူၣ်ဝံၣ်သးဆၢ တၢ်ဒ့တၢ်အူသ့ၣ်တဖၣ်အံၤ, ကစၢ်ယွၤဧၢ, နဆိၣ်ဂ့ၤတ့ၢ်လံဖိသ့ၣ်တဖၣ်အံၤ, ဒ်နကလုၢ်ကထါတဲတ့ၢ်ဝဲ ဖိလံၤမ့ၢ်တၢ်န့ၢ်သါလၢယွၤအသိးဒီးန့ၣ်, တၢ်န့ၢ်သါလုၢ်ဒိၣ်ပှ့ၤဒိၣ်လၢကစၢ်ယွၤဟ့ၣ်ပှၤအံၤန့ၣ်န့ၣ်, လၢပစုပူၤ ဒ်ကကဲထီၣ်ဘၣ်ဒ်တၢ်လုၢ်ဒိၣ်ပှ့ၤဒိၣ် လၢအဘၣ်ယွၤအသးအဂီၢ်အံၤန့ၣ်န့ၣ်, ပဘၣ်ကယဲကယဲထီၣ်က့ၤဝဲဒၣ်လၢကစၢ်ယွၤအကလုၢ်ကထါ, ဒီးကစၢ်ယွၤအတၢ်ဟံးစုနဲၣ်ကျဲသ့ၣ်တဖၣ်အသိးဒီး, ဖိဒံဖိသၣ်ကိးဒံနီၢ်ဂၤဒဲး, ကစၢ်ကဆိၣ်ဂ့ၤဘၣ်က့ၤ လၢအလီၢ်အကျဲအသနၢၣ်ဒၣ်ဝဲ, လၢတၢ်ဟဲဒီး ဟ့ၣ်ခီဟ့ၣ်နီၤက့ၤဝဲဒၣ်တၢ်လၢ်လၢအအိၣ်ဒီးအဝဲသ့ၣ်, ဒီးလၢအိၣ်ဘှံးနံၤတၢ်ရဲၣ်တၢ်ကျဲၤသ့ၣ်တဖၣ်အဖီခိၣ် ပထံၣ်ဘၣ်လၢလၢပှဲၤပှဲၤလီၤ. လၢအဝဲသ့ၣ်အတၢ်အိၣ်မူပူၤ တၢ်ဒိၣ်ထီၣ်တဆီဘၣ်တဆီန့ၣ်န့ၣ်, ကဒိၣ်ထီၣ်ဖျါဃံဖျါလၤလၢယွၤဒီးပှၤကညီအမဲာ်ညါ, ဒီးကမ့ၢ်ဒ်ဖိသ့ၣ်တဖၣ်လၢ ကဲထီၣ်ဒံးတၢ်ဘျုးတၢ်ဖှိၣ်လၢယွၤအဂီၢ်, ကဲထီၣ်ဒံးတၢ်ဘျုးတၢ်ဖှိၣ်လၢတၢ်အိၣ်ဖှိၣ်အဂီၢ်, တၢ်ဘျုးတၢ်ဖှိၣ်လၢဟံၣ်ဖိဃီဖိဒူၣ်ဖိထၢဖိအဂီၢ်ကသ့ကန့ၣ်န့ၣ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်လီၤ ဖိဒံဖိသၣ်သ့ၣ်တဖၣ်ခဲအံၤ, တနီၤနီၤလၢတၢ်မၤလိမၤဒိးလၢတီၤကၠိမ့ၢ်ဂ့ၤ, တနီၤနီၤန့ၣ်လၢဟံၣ်လၢဃီလၢအလီၢ်အကျဲသန့ၤဒၣ်ဝဲန့ၣ် ဂုာ်ကျဲးစၢးမၤလိတၢ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ဒ်အဝဲသ့ၣ်တၢ်ခွဲးတၢ်ယာ်လၢအိၣ်ဒီးအဝဲသ့ၣ်အသိးဒီးန့ၣ် ဂုာ်ကျဲးစၢးမၤလိဝဲဒၣ်အဂ့ၤကတၢၢ်အသိးဒီး, ဒ်စီၤၡလိၤမိၣ်ဃ့တ့ၢ်ဝဲဒၣ်ကစၢ်ယွၤလၢ တၢ်ကူၣ်ဘၣ်ကူၣ်သ့အသိး, တနံၤညါအံၤ နကဆိၣ်ဂ့ၤလၢအဘၣ်က့ၤဝဲဒၣ် ပပုၢ်စံးဖိပဖိသ့ၣ်တဖၣ်ကိးဒံနီၢ်ဂၤဒဲး, ဒ်နဟ့ၣ်သါတ့ၢ်စီၤၡလိၤမိၣ်တၢ်ကူၣ်ဘၣ်ကူၣ်သ့အသိး နကဟ့ၣ်သါတ့ၢ်အဝဲသ့ၣ်ကိးဒံနီၢ်ဂၤဒဲးလၢ တၢ်ကူၣ်ဘၣ်ကူၣ်သ့လၢလၢပှဲၤပှဲၤ လၢအဝဲသ့ၣ်အတၢ်မၤလိမၤဒိးပူၤကသ့ကန့ၣ်န့ၣ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ကစၢ်ယွၤအိၣ်လၢမူခိၣ်ပပၢ်ဧၢ, ဒ်န့ၣ်အသိးလီၤ. မိၢ်တၢ်အိၣ်ဖှိၣ်အတၢ်ဖံးတၢ်မၤအတၢ်ရဲၣ်တၢ်ကျဲၤ ပထံၣ်ဘၣ်စ့ၢ်ကီးလၢ မုၢ်ခံနံၤဟါ သူၣ်ဘီၣ်သးစၢ် တၢ်မၤလိမၤဒိး လၢအမ့ၢ်ဝဲဒၣ် ကစၢ်ယွၤအကလုၢ်ကထါ Bible study အသိးဒီးန့ၣ်န့ၣ်, ကစၢ်ယွၤဧၢ, သရၣ်သရၣ်မုၣ်သ့ၣ်တဖၣ်လၢ ဟ့ၣ်စုနဲၣ်ကျဲ လၢမူဒါလီၤဘၣ်တတီၤဘၣ်တတီၤ တပတီၢ်ဘၣ်တပတီၢ်လၢဘၣ်တၢ်သိၣ်ဟံးန့ၢ်မူဒါလၢတၢ်သိၣ်လိနဲၣ်ယုာ်ဖီခိၣ်နာ်က့န့ၣ်, ဆိၣ်ဂ့ၤဘၣ်က့ၤ, ဟ့ၣ်ဘၣ်က့ၤအီၤ တၢ်ကူၣ်သ့တၢ်သ့ၣ်ညါနၢ်ပၢၢ်လၢဟဲခီဖျိသးလၢယွၤ, တၢ်စံးတၢ်ကတိၤ တၢ်သိၣ်လိနဲၣ်ယုာ်ခဲလၢာ် သုတမ့ၢ်တၢ်ဟဲခီဖျိသးလၢတၢ်ခိၣ်ဒၣ်ဝဲဒၣ် မ့ၢ်တခီကမ့ၢ်တၢ်ဟဲခီဖျိသးလၢယွၤ, ဒီးယွၤကဖိလၢသးစီဆှံကသ့န့ၣ်မၤစၢၤက့ၤ သူၣ်ဘီၣ်သးစၢ် ကိးဒံနီၢ်ဂၤဒဲး ပဆၢမုၢ်လၢ်ဝဲဒၣ် ကဟဲတုၤထီၣ်ဘၣ်ဝဲဒၣ်မျးကယၤပှဲၤပှဲၤ, သုတလဲၤဝဲဒၣ်လၢတၢ်မူၤတၢ်ပျီၤ တၢ်လုၢ်အသးတဂ့ၤ မ့မ့ၢ်တခီန့ၣ် ကဆၢဒိၣ်ထီၣ်လၢ ကစၢ်ယွၤအကလုၢ်ကထါပူၤလၢယွၤအဂၢၢ်ပူၤကသ့ကန့ၣ်န့ၣ်, သးကညီၤဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလၢတၢ်အိၣ်ဖှိၣ်ပူၤစ့ၢ်ကီး အိၣ်စ့ၢ်ကီးဒီး သးပှၢ်တၢ်မၤလိ ဘၣ်တၢ်ဟံးစုနဲၣ်ကျဲဝဲဒၣ် လၢမုၢ်လွံၢ်နံၤ တၢ်ရဲၣ်တၢ်ကျဲၤအဖီခိၣ်န့ၣ် ကစၢ်ကဆိၣ်ဂ့ၤက့ၤ ကစၢ်ဟံးစုနဲၣ်ကျဲ ဒီးဝဲသူၣ်စၢ်သးဘီၣ် အိၣ်ဒီးတၢ်မၤလိမၤဒိးအသိးလၢသူၣ်က့သးပှၢ်စ့ၢ်ကီးနာ်က့န့ၣ်န့ၣ် ပကဘၣ်မၤလိတၢ်အဖၢမုၢ်လီၤ. ဘၣ်မနုၤအဃိသတးလဲၣ် ပတၢ်အိၣ်မူ ကစၢ်ယွၤပာ်မူဒံးပှၤ ဖဲလၢပမူဒံးအဆၢကတီၢ်အံၤန့ၣ်န့ၣ် ပကဘၣ်ဟံးန့ၢ်မၤလိ ကစၢ်ယွၤအတၢ်မၤလိာ်အတၢ်သိၣ်တၢ်သီသ့ၣ်တဖၣ်မ့ၢ်ဂ့ၤ လၢပခိၣ်ပဃၢၤတၢ်လၢပထံၣ်ဒၣ်ဂ့ၤန့ၣ် ကဲထီၣ်က့ၤတၢ်မၤလိလၢပဂီၢ် လၢပတၢ်အိၣ်မူခါဆူမဲာ်ညါ ဒ်သိးဒီးပကကြၢးဒီးကစၢ်ယွၤအတၢ်အဲၣ်ဒီး ဒ်သိးဒီးပကကြၢးဒီးကစၢ်ယွၤအတၢ်တိာ်အတၢ်မုၢ်လၢ်အဂီၢ်န့ၣ်န့ၣ် ပကဘၣ်ဂုာ်ကျဲးစၢးမၤလိဟံးန့ၢ်ကစၢ်ယွၤအကလုၢ်ကထါ လၢပသးပူၤ ပကပှဲၤမးဒီး ကစၢ်ယွၤအကလုၢ်ကထါလၢကဟံးစုနဲၣ်ကျဲပဝဲသ့ၣ်တဖၣ် လၢပတၢ်အိၣ်မူတၢ်လဲၤကျဲအဖီခိၣ်မ့ၢ်ဂ့ၤ, လၢပတၢ်ဟံးစုနဲၣ်ကျဲသိၣ်လိနဲၣ်ယုာ်ဖိဒံဖိသၣ်သ့ၣ်တဖၣ်မ့ၢ်ဂ့ၤ, မ့ၢ်တၢ်လၢအရ့ဒိၣ်အသိးဒီးန့ၣ်န့ၣ် ပဆၢမုၢ်လၢ်ဝဲဒၣ် သူၣ်က့သးပှၢ်ကိးဒံနီၢ်ဂၤဒဲး ကဟံးန့ၢ်တၢ်ဆၢကတီၢ် ဒီးလၢတၢ်မၤလိမၤဒိးအံၤစ့ၢ်ကီးန့ၣ်န့ၣ် ကမၤလၢပှဲၤဘၣ်က့ၤဝဲ, ကမၤလိဘၣ်ဝဲဒၣ်အဂ့ၤကတၢၢ်သ့ၣ်နီၣ် မၤစၢၤက့ၤ ဒီးဆိၣ်ဂ့ၤက့ၤ ပဝဲကိးဒံနီၢ်ဂၤဒဲး လီၤဆီဒၣ်တၢ်လၢမိၢ်တၢ်အိၣ်ဖှိၣ်တဖုအံၤ မူဒါလၢအလီၤဘၣ်ပှၤလၢပလီၢ်ပကျဲပသန့ၤဒၣ်ဝဲ ခိၣ်ခိၣ်အလီၢ် စုစုအလီၢ် လၢအလီၢ်အကျဲလၢပကဘၣ်မၤသကိးတၢ် ဒ်နီၢ်တဂၤတဝံတၢ်မံၤအသိးဒီးန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢပာ်ဖှိၣ်မၤသကိးဘၣ်တၢ်အဂ့ၤကတၢၢ် လၢတၢ်ဖံးသကိးမၤသကိးတၢ်အပူၤ လၢတၢ်ဂံၢ်စၢ်ဘါစၢ်အပူၤတၢ်နာ်က့န့ၣ် ပကဒုးကဲထီၣ်က့ၤတၢ်ဂံၢ်ဆူၣ်ဘါဆူၣ် ဒီးပကမၤသကိးဘၣ်တၢ်လၢတၢ်လီၤပျဲၢ်လီၤဟိမ့ၢ်အိၣ်ဒၣ်ကယဲၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢအနၢ်ပၢၢ်လိာ်သးဒီးတဂၤဒီးတဂၤ ပကကွၢ်ဃီၤတၢ်ဆူကစၢ်, ဒီးပကမၤသကိးတၢ်တုၤတၢ်လၢတၢ်ပှဲၤကသ့က့ၤနၤန့ၣ် သးကညီၤဆိၣ်ဂ့ၤဒီးမၤစၢၤက့ၤ, အံးထွဲကွၢ်ထွဲဒီးပၢဆှၢဟုၣ်ဘၣ်က့ၤယၤဘၢက့ၤပှဲၤ, မိၢ်တၢ်အိၣ်ဖှိၣ်တဖုအံၤအတၢ်လိၣ်လၢဝဲၤကျိၤအလီၢ်အကျဲသန့ၤဒၣ်ဝဲလၢတနံၤညါအံၤဒီးဆၢကတီၢ်နၣ်ရံၣ်လၢပဃ့သကိးကညးထီၣ် တမ့ၢ်တၢ်လၢတၢ်ပှဲၤဘၣ်. ကစၢ်ထံၣ်တုၤကွၢ်ဖျါလီၤ. ပတချုးလၢဃ့ဒံးဒၣ်လဲာ်ကစၢ်ဆိၣ်ဂ့ၤလီၤ. ဘၣ်ဆၣ်သနာ်က့န့ၣ် တနံၤညါအံၤ ကစၢ်ကလုၢ်ကထါသိၣ်လိပှၤဃ့တၢ်တက့ၢ်ဒီးတၢ်က့ၤသုဒီး ပဃ့တၢ်ဒ်ပသးလီဒၣ်ဝဲအသိးလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤဟ့ၣ်ပှၤဒ်တၢ်လၢဂ့ၤန့ၢ်ဒ်ပသးလီသ့ၣ်တဖၣ်အသိးန့ၣ် ပသမၢလီၤတအိၣ်ဘၣ်. အဃိဒီးပၢ်ယွၤဧၢ, တၢ်လၢအိၣ်လီၤတဲာ်သ့ၣ်တဖၣ်မ့ၢ်ဂ့ၤ, ပဃ့ထီၣ်တၢ်လၢတလၢတပှဲၤအဖီခိၣ်သ့ၣ်တဖၣ်မ့ၢ်ဂ့ၤ, ကစၢ်ဝံသးစူၤမၤလၢပှဲၤဒီးပဝဲပာ်ဖှိၣ်ထီၣ်သးလၢတၢ်လီၢ်တတီၤညါ ပစိၤလီၤပခိၣ်ကိးဒံနီၢ်ဂၤဒဲးလၢပသးအတၢ်ဃ့သကွံာ်ကညး, တမံၤဘၣ်တမံၤ လၢပတၢ်ကိၢ်တၢ်ဂီၤ ဒီးပတၢ်ကီတၢ်ခဲကိးမံၤဒဲးအဖီခိၣ်, ကစၢ်ကမၤလၢပှဲၤကသ့အီၤမၤစၢၤက့ၤန့ၣ်တက့ၢ်. ပှၤဃိသ့စီကွံာ်ပသူၣ်ကံၢ်သးလဲ သးကညီၤတနုာ်ဃာ်ကစၢ်သးမိၢ်စီဆှံလၢပပူၤ, သးကညီၤဘူၣ်ဘံဃာ်ပှၤလၢကစၢ်ခရံာ်အသွံၣ်စီဆှံယွၤလီၤလၢပဂီၢ်, ခဲလၢာ်ပဃ့ထဲလၢနဖိအသိဖိယ့ၣ်ၡူးခရံာ်မ့ၢ်လီၤ ပၢ်အိၣ်လၢမူခိၣ်, အၤမ့ၣ်. တၢ်ဘျုးဒိၣ်မးလီၤ. ပစံးဘျုးဘၣ်ပပုၢ် သရၣ်ကျိၤဝါ လၢဘါထုကဖၣ်တၢ်လၢလၢပှဲၤပှဲၤ လၢသူၣ်ဘီၣ်သးစၢ်အဂီၢ် ဒီးခးတၢ်တၢ်ဖံးတၢ်မၤသ့ၣ်တဖၣ်အဂီၢ်အဃိန့ၣ်လီၤ. ဒီးခဲအံၤန့ၣ် ဒ်ပအိၣ်ဒီးတၢ်ဆၢကတီၢ်လၢအမ့ၢ်ဝဲဒၣ် တၢ်မၤလိကစၢ်ကလုၢ်ကထါအသိးန့ၣ်ဒီး ပအိၣ်ဒီးပဝဲၢ်မုၣ်သရၣ်မုၣ် သရၣ်မုၣ် Esther လၢကတီခိၣ်ရိၣ်မဲန့ၢ်ပှၤလၢတၢ်မၤလိကစၢ်ကလုၢ်ကထါအဃိဒီး ပကွဲမုာ်တဘျီဃီဖံးလီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပသရၣ်မုၣ်အစုပူၤ လၢကတီခိၣ်ရိၣ်မဲန့ၢ်ပှၤလၢတၢ်မၤလိကစၢ်ကလုၢ်ကထါလၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မင်္ဂလာပါ။ ဘုရားသခင်ရဲ့ ရှေ့တော်မှောက်မှာ ပဓာနပြုနေကြတဲ့သူတွေနဲ့အတူ အသက်ရှင်တဲ့ ဘုရားသခင် နှုတ်ကပတ်တော်နဲ့ အစေခံဖို့ အခွင့်ပေးတဲ့ ဘုရားသခင်နဲ့အတူ တာဝန်ရှိတဲ့အသင်းတော်နဲ့ ဓမ္မမိတ်ဆွေများ လုပ်ဖော်ဆောင်ဖက်များကိုလည်း ကျေးဇူးတင်တယ်လို့ ရှေးဦးစွာပြောချင်ပါတယ်။ ခဏလေး နှုတ်ကပတ်တော် ဆက်ကပ်ချင်တယ်။ သမ္မာတရားရှင် ဝိညာဉ်တော်ဘုရား မင်္ဂလာပါ။ နာမတော်သည် ဘုန်းကြီးခြင်းရှိပါစေသော။ ဒီနေ့ ကိုယ်တော် နှုတ်တော်ထွက်စကားကို သားမီးတို့သည် အသင်းတော်နဲ့တကွ မျှော်လင့်လျက်နေပါတယ်။ နားလည်နိုင်တဲ့ဉာဏ်၊ ပြောင်းလဲတဲ့နှလုံးသားနဲ့အတူ ကိုယ်တော်သုံးလို့ရတဲ့ အသက်တာအထိ ကျေးဇူးပြုအပ်သောငါ ယနေ့ နှုတ်ကပတ်တော်ရဲ့အရှင်၊ သမ္မာတရားရဲ့အရှင် ဝိညာဉ်တော်ကို နေရာပေးလျက် ဆက်ကပ်တဲ့အခါမှာ ကျေးဇူးတင်ပါတယ်လို့ ဝန်ခံတဲ့ ယေရှုဘုရားနာမ၌ အလွန်ရိုသေစွာဖြင့် ချီးမွမ်းဆက်ကပ်အပ်နှံပါတယ် အဖ။ အာမင်။ ဒီနေ့ ပါဝင်အစေခံချင်တဲ့ နှုတ်ကပတ်တော် ခေါင်းစဉ်ကတော့ ရုပ်သိမ်းတော်မမူပါနဲ့ ဆိုတဲ့ ခေါင်းစဉ်လေးနဲ့ ကျွန်မ ပါဝင်သွားမှာဖြစ်ပါတယ်။ ရုပ်သိမ်းတော်မမူပါနဲ့။ အဲ့တော့ ဖတ်ရန်ကျမ်းချက်ကတော့ 51 ခုမြောက်သော ဆာလံ၊ 51 ခုမြောက်သော ဆာလံ အပိုဒ်ငယ် 11 မှာ အကျွန်ုပ်ကို အထံတော်က နှင်ထုတ်တော်မူပါနှင့်။ သန့်ရှင်းသော ဝိညာဉ်တော်ကို ရုပ်သိမ်းတော်မမူပါနှင့်။ အကျွန်ုပ်ကို အထံတော်က နှင်ထုတ်တော်မမူပါနှင့်။ သန့်ရှင်းသော ဝိညာဉ်တော်ကို ရုပ်သိမ်းတော်မမူပါနှင့်။ အဲ့တော့ ကျမတို့ရဲ့ အသက်တာထဲမှာ၊ ယုံကြည်သူ အသက်တာထဲမှာ ဝိညာဉ်တော်၊ ဒီဟာကျတော့ ဘုရားရဲ့ ဝိညာဉ်ပေါ့။ ကျမတို့အထဲမှာ ကျမတို့နဲ့ဆိုင်တဲ့ ဝိညာဉ်ရှိတယ်။ ပြီးတဲ့အခါမှာ ကျမတို့နဲ့အတူတူ အလုပ်လုပ်တဲ့ ဝိညာဉ်၊ ဘုရားရဲ့ ဝိညာဉ်ရှိတယ်။ ဒါကကျတော့ ဒီ 51 ခုမြောက်သော ဆာလံက ဒါဝိဒ်မင်းကြီးက ဗာသရှေဘကို မှားယွင်းပြီးတော့ နော်၊ ဥရိယကို သေကြောင်းကြံပြီးမှ သူ့ရဲ့အသက်တာထဲမှာ ဒီအပြစ်ကြောင့် သူနေလို့ထိုင်လို့မရတော့ဘူး။ အဲ့ဒီချိန်မှာ သူသိလိုက်တာက ဒီအမှားကြီးက ဘာဆုံးရှုံးနိုင်လဲဆိုတာ သူသိသွားတယ်နော်။ သူပထမဆုံးသိလိုက်တာ ဘာလဲဆိုတော့ ဘုရားသခင်ရဲ့ မျက်မှောက်တော်ထဲက အထံတော်က ကျွန်တော့်ကို မနှင်ထုတ်ပါနဲ့ဆို အင်္ဂလိပ်မှာတော့ presence of God လို့ပြောထားတယ်။ ဘုရားရဲ့ မျက်မှောက်တော်ကနေ ကျွန်တော့်ကို မနှင်ထုတ်ပါနဲ့။ မျက်မှောက်တော်ထဲကနေ မဖယ်လိုက်ပါနဲ့။ သူသိလိုက်တာက ဘုရားသခင် သူ့ကို မျက်မုန်းကြိုးသွားမှာ သူအရမ်းကြောက်တယ်နော်။ သူမှားယွင်းတဲ့အမှားကြီးက ဘုရားမျက်မုန်းကြိုးမဲ့အမှားကြီး။ နောက်တစ်ခုက ဘာဖြစ်လဲ။ ကျွန်တော့်ကိုတဲ့ သန့်ရှင်းသောဝိညာဉ်တော်ကို ရုပ်သိမ်းတော်မမူပါနဲ့။ သန့်ရှင်းသောဝိညာဉ်တော်၊ သန့်ရှင်းသောဝိညာဉ်တော် သူနဲ့အတူရှိနေတယ်နော်။ သန့်ရှင်းသောဝိညာဉ်တော်ဆိုတာက ဒီဓမ္မသစ်ကာလမှာပဲ အလုပ်လုပ်နေတာ မဟုတ်ပါဘူး။ အဲ့ဒီဓမ္မဟောင်းကာလမှာကတည်းက ဟိုးကမ္ဘာဦးစမှာကတည်းက ဝိညာဉ်တော်က အလုပ်လုပ်နေပြီးသားပဲ ဖြစ်ပါတယ်နော်။ အခုချိန်မှာတော့ 100 ရာခိုင်နှုန်း လွတ်လွတ်လပ်လပ်ကို ဘာဖြစ်လဲ၊ ကျမတို့ပေါ်မှာ ကျိန်းဝပ်ပြီးတော့ အလုပ်လုပ်နေတယ်နော်။ သခင်ယေရှုခရစ်တော် ရှင်ပြန်ထမြောက်ပြီးတော့ ကောင်းကင်နိုင်ငံ ပြန်သွားတဲ့အခါမှာ ဝိညာဉ်တော်ကို စေလွှတ်မယ်၊ ဥပဇ္ဈာယ်ဆရာကို စေလွှတ်မယ်။ သူလာရင် ပိုကောင်းတယ်နော်။ ဆိုတော့ အဲ့ဒီကတိတော်ကို ဒီနေ့ ပြည့်စုံစေခဲ့ပြီ။ ယေရှု ရှင်ပြန်ထမြောက်ပြီးနောက်မှာ ပြည့်စုံစေခဲ့ပြီ။ အဲ့တော့ သန့်ရှင်းသောဝိညာဉ်တော်က အဲ့ဒီ ဘာလဲ၊ ဓမ္မဟောင်းကာလ ဒီဒါဝိဒ်ခေတ်တုန်းကလည်း အလုပ်လုပ်နေပြီ။ အဲ့တော့ ဒါဝိဒ် အရမ်းကြောက်တယ်။ ကျွန်တော့်ပေါ်မှာ ကျိန်းဝပ်တဲ့ အဲ့ဒီဝိညာဉ်တော်ကို ဘာဖြစ်လဲ၊ ရုပ်သိမ်းတော်မူပါနဲ့။ အဓိပ္ပာယ်ကတော့ ဘုရားသခင်ရဲ့ဝိညာဉ်တော် ကျွန်ုပ်ထံကနေ အဝေးကို ထွက်မသွားပါနဲ့။ အဓိပ္ပာယ်က အဲ့လိုလာတာဖြစ်တယ်။ ဒီနေ့ ကျမတို့အသက်တာထဲမှာ ဘုရားရဲ့ဝိညာဉ်တော်သည် ကိုယ်နဲ့အဝေးကြီးကို သွားပြီဆိုရင် မိမိဟာ ပြောရမယ်ဆိုရင်တော့ ရှင်လျက်နဲ့သေရတဲ့ပုံစံမျိုး ဖြစ်သွားလိမ့်မယ်။ အလုပ်တော့လုပ်နေတယ်၊ လုပ်နေတဲ့အလုပ်က မထိရောက်ဘူး။ အသက်တာကတော့ ကြိုးစားပြီး အသက်ရှင်နေတယ်၊ ဒါပေမဲ့ ဘာဖြစ်လဲ၊ မထိရောက်ဘူးနော်။ အဲ့တော့ ဒါကို ဘယ်သူကသိလဲဆိုတော့ ဒါဝိဒ်ကသိတယ်။ ဒီနေ့ ကျမတို့အသက်တာထဲမှာ သတိထားရမှာက ဘုရားရဲ့သန့်ရှင်းသောဝိညာဉ်တော်သည် ကျမတို့ထံကနေ ဘာဖြစ်လဲ၊ အဝေးကို ထွက်သွားနိုင်တယ်ဆိုတာကို သတိပြုရမှာဖြစ်တယ်။ ဒါဝိဒ် အရမ်းကြောက်တာဖြစ်တယ်။ ဒါပေမဲ့ အခု ကျမတို့ယုံကြည်သူတွေက ဝိညာဉ်တော် ကိုယ်နဲ့ရှိမရှိလဲ သိပ်စိတ်မဝင်စား၊ ဝိညာဉ်တော် ကိုယ်နဲ့အလုပ်လုပ်မလုပ်လဲ စိတ်မဝင်စားတဲ့ ခရစ်ယာန်တွေက အများကြီး။ အဲ့ဒါ ဝမ်းနည်းစရာကောင်းတယ်။ ဒါဝိဒ်ရဲ့အသက်တာထဲမှာ သူအရမ်းစိုးရိမ်တယ်။ ဝိညာဉ်တော် သူ့ထံကနေ အဝေးကြီးကို ထွက်သွားမှာ သူစိုးရိမ်တယ်။ နောက်တစ်ချက် ဘုရားမျက်မှောက်တော်ထဲမှာ သူမရှိတော့မှာ သူစိုးရိမ်တယ်။ နောက်ဆုံးတစ်ချက်ကတော့ ကျွန်တော့်ဝိညာဉ်ကိုလည်း မရုပ်သိမ်းပါနဲ့။ သူစောစောလည်း မသေချင်ဘူးပေါ့။ အဲ့လိုမျိုး ကျွန်တော်တို့ တွေ့ရပါတယ်။ ဒါကြောင့် ဘုရားခင် ရုပ်သိမ်းလို့ရတယ်။ ရုပ်သိမ်းတယ်ဆိုတာကတော့ အခု ဥပမာ ကျွန်တော်တို့ ဒီအဝတ်ရုပ်လိုက် သိမ်းလိုက်ဆိုတော့ အဲ့ဒီထားတဲ့နေရာမှာ မရှိတော့ဘူးပေါ့နော်။ ရုပ်သိမ်းတယ်ဆိုတဲ့ အဓိပ္ပာယ်က ရှိသင့်တဲ့နေရာမှာ ရှိထားတဲ့နေရာမှာ ရှိနေတဲ့နေရာမှာ မရှိတော့တာ သိမ်းလိုက်တာက။ ဒီနေ့ ဘုရားသခင်ရဲ့ သန့်ရှင်းသောဝိညာဉ်တော်သည် ကျမတို့နားမှာရှိနေတဲ့ ဝိညာဉ်တော်ကို ဘုရားက ရုပ်သိမ်းနိုင်တယ်ဆိုတာကို ကျမတို့ သတိထားရမှာဖြစ်တယ်။ အဲ့တော့ ဘယ်အချိန်မှာ ရုပ်သိမ်းတတ်လဲဆိုတော့ ခုန ဒါဝိဒ် ဘုရားနဲ့အသက်ရှင်တယ်၊ ဘုရားရဲ့စိတ်တော်နဲ့ ညီညွတ်ပါတယ်လို့ပြောတဲ့ ဒါဝိဒ်လည်း တခါတရံကျရင် ဇာတိကို သူအများကြီး အခွင့်ပေးလိုက်တဲ့အခါမှာ ဝိညာဉ်တော် ဘာဖြစ်လဲ၊ ကိုယ်နဲ့အလုပ်မလုပ်တော့မဲ့ အခြေအနေမျိုး ပြန်ရောက်လာတတ်တယ်ဆိုတာ ကျွန်တော်တို့ သတိထားရမှာဖြစ်ပါတယ်နော်။ အဲ့တော့ ဒီသန့်ရှင်းသောဝိညာဉ်တော် ရုပ်သိမ်းလိုက်မယ်ဆိုရင် သူသည် အသက်တာထဲမှာ ဘာမှ ဘာဖြစ်လဲ၊ ဘုရင်တော့ ဘုရင်ဖြစ်ပေမဲ့ အသရေရှိတဲ့ဘုရင် ဟုတ်မှာမဟုတ်ဘူး။ ထိရောက်တဲ့ဘုရင် ဖြစ်လာမှာမဟုတ်ဘူးနော်။ ဘာကြောင့်လဲဆိုတော့ ဒီကျမတို့ ဓမ္မရာဇဝင် ပထမစာစောင်ထဲမှာ ကျမတို့ကြည့်တဲ့အခါမှာ ရှောလု၊ ဘုရင်ရှောလု၊ ဘုရင်ရှောလုရဲ့ အသက်တာထဲမှာ ကျမတို့ တစ်ချက်တွေ့ရတယ်နော်။ ဘုရင်ရှောလုရဲ့ အသက်တာထဲမှာ ဓမ္မရာဇဝင် ပထမစာစောင်ထဲမှာနော်၊ ဓမ္မရာဇဝင် ပထမစာစောင် အခန်းကြီး 16 မှာ ဘာတွေ့ရလဲ။ အခန်းကြီး 16 အပိုဒ်ငယ် 14 မှာလေ၊ ထာဝရဘုရားဝိညာဉ်တော်သည်တဲ့ ရှောလုမှ ထွက်သွား၍ ထာဝရဘုရားထံတော်က ဆိုးသောဝိညာဉ်သည် နှောင့်ယှက်တတ်၏တဲ့။ ဆိုတော့ ရှောလု၊ ဘုရင်ရှောလုသည် ဣသရေလတို့ရဲ့ ဒီအမျိုးနွယ်ထဲမှာ ပထမဆုံး ဘုရင်ဖြစ်လာတဲ့ ပုဂ္ဂိုလ်ဖြစ်တယ်။ ဘုရားသခင်က သူ့ကိုချီးမြှောက်တုန်းက သူကမှ ဟာ ကျွန်တော်ဟာ အမျိုးထဲမှာတောင်မှ အငယ်ဆုံးအမျိုး၊ ဘာမှမဟုတ်တဲ့ ယုတ်တယ်ပေါ့၊ ပြောချင်တာ ဘာမှမဟုတ်တဲ့ ကျွန်တော်ကို ဒီလိုကြီးချီးမြှောက်လားနော်။ သူ့ကို ဘုရားစချီးမြှောက်တော့ သူနှိမ့်ချခဲ့ပါတယ်။ ဒါပေမဲ့ နောက်ပိုင်းကျတော့ ဘုရားချီးမြှောက်တာကို သူမေ့သွားပြီးတော့ နောက်ပိုင်းမှာ သူ့ရဲ့ဇာတိစိတ်နဲ့ပဲ သူသွားလာတဲ့အခါမှာ ဘုရားရဲ့ဝိညာဉ်တော်က သူနဲ့အတူ အလုပ်မလုပ်တော့ဘူး။ ဒါမဲ့ ကျွန်မသတိတစ်ခုထားရတာကတော့ ရှောလုရဲ့အသက်တာထဲမှာ ဘုရားပေးထားတဲ့ဘုရင်ရာထူးကတော့ မပြုတ်သွားဘူး။ ဘုရင်ရာထူးမပြုတ်သွားဘူး။ သေတဲ့အထိဘုရင်ပဲ။ ဘုရင်အဖြစ်နဲ့ပဲသေသွားတာပဲ။ သို့သော်လည်း သန့်ရှင်းသောဝိညာဉ်တော်သူ့ထံကထွက်သွားပြီ။ ဝိညာဉ်တော်ရုပ်သိမ်းပလိုက်ပြီ။ သန့်ရှင်းသောဝိညာဉ်တော်သူနဲ့အတူအလုပ်မလုပ်တော့တဲ့အတွက် ဘုရင်တော့ဘုရင်ပဲ၊ ဒါပေမဲ့ အသေမရှိတဲ့ဘုရင်နော်။ ဒါပေမဲ့ဘာဖြစ်လဲ။ မင်္ဂလာမရှိတဲ့ဘုရင်ဖြစ်သွားပြီ။ ဘုရားသူနဲ့အတူအလုပ်မလုပ်တော့ဘူးလေ။ နောက်ဆုံးသူဘယ်ထိရောက်သွားလဲ။ နတ်ဝင်သည်ထိရောက်သွားတာကိုကျွန်တော်တို့တွေ့ရတယ်။ အဲ့တော့ သူ့ထံကနေ ဘုရားရဲ့သန့်ရှင်းသောဝိညာဉ်တော်ကထွက်သွားပြီ။ ဘာကြောင့်လဲနော်။ ဘုရင်တော့ဘုရင်ပဲနော်။ ဘုရင်ကတော့သေတဲ့အထိဘုရင်ပဲ။ သူ့ကိုဘုရားသခင်ပေးထားတဲ့အဲ့ဒီရာထူးတော့ ဘုရားသခင်ကလေ အဲ့ဒီရာထူးကနေတော့သူ့မဖယ်လိုက်ဘူးနော်။ ဒါပေမဲ့ ရာထူးနဲ့တော့အလုပ်လုပ်နေပေမဲ့ ဝိညာဉ်တော်သူ့ကိုမဆပြီး သူနဲ့အတူအလုပ်လုပ်နေတဲ့ဝိညာဉ်တော်သူ့ထံကနေအဝေးကြီးထွက်သွားလိုက်ပြီ။ အဲ့ဒီခါမှာ သူ့အသက်တာမှာဝမ်းမြောက်ခြင်းတွေရှုံးလာတယ်။ အသရေတွေရှုံးလာတယ်နော်။ နောက်ဆုံးဘာဆိုးကျိုးဖြစ်လာလဲဆိုတော့ ထာဝရဘုရားကိုဆန့်ကျင်တဲ့လူတွေထံကိုရောက်သွားတဲ့အထိဖြစ်တယ်။ ဒီနေ့ဝိညာဉ်တော်ကသူ့ထံကနေဘာလို့ထွက်သွားလဲ။ သန့်ရှင်းသောဝိညာဉ်တော်ဘုရားကဘာလို့ရုပ်သိမ်းလိုက်လဲဆိုတော့ သူ့ရဲ့အသက်တာထဲမှာဘုရားနာခံခိုင်းတဲ့အရာကိုသူကောင်းကောင်းနာမခံလို့ဖြစ်တယ်နော်။ နောက်တစ်ချက် သူလုပ်ရမယ့်အရာမဟုတ်တဲ့အရာကိုဘာဖြစ်လဲ။ သူဝင်လုပ်မိတယ်။ ဒါကြောင့်ဒီနေ့ဘုရားခင်ကျွန်မတို့ကိုပေးထားတဲ့အငန်းတာအသီးသီးရှိတယ်။ ကျွန်မတို့ပေးတဲ့အငန်းတာအသီးသီးကိုကျွန်မတို့လုပ်ရမယ်။ အဲ့တော့ ဟိုတနေ့ကကျွန်မနှုတ်ကပတ်တော်တစ်ခုကိုနှလုံးသွင်းတဲ့အခါမှာ ဒီမိမိနေရာကိုစွန့်တဲ့ဒီကောင်းကင်တမန်တွေနော်၊ မိမိနေရာကိုစွန့်သွားတဲ့ကောင်းကင်တမန်တွေအတွက်ပြင်ဆင်ထားတဲ့ဒီထာဝရငရဲမီးအိုင်ကိုအကြောင်းကိုပေါ့နော်၊ ကျွန်မဆင်ခြင်တဲ့အခါမှာ အော် ဘုရားပေးထားတဲ့အကောင်းဆုံးနေရာကိုစွန့်သွားတယ်။ ကိုယ်နဲ့မဆိုင်တဲ့နေရာမှာဘာဖြစ်လဲ။ သူတို့တွေမွေ့လျော်တဲ့အခါမှာ နောက်ဆုံးသူတို့သွားရမယ့်နေရာကလည်း အလွန်မတန်မှဝမ်းနည်းစရာကောင်းတဲ့နေရာဖြစ်ပါလားနော်။ ဆိုတော့ဒီနေ့ကျွန်မတို့ရဲ့အသက်တာထဲမှာ ကိုယ်နဲ့မဆိုင်တဲ့အရာပေါ်မှာ လုပ်ဖန်များလာတဲ့အခါမှာ ဝိညာဉ်တော်စိတ်အနှောင့်အယှက်ဖြစ်တယ်နော်။ ဝိညာဉ်တော်စိတ်အနှောင့်အယှက်ဖြစ်တယ်။ အဲ့တော့ဘုရားသခင်ကကျွန်မတို့ကိုလုပ်စေလိုတဲ့အရာပေါ်မှာ ကျွန်မတို့ဝန်ခံရမှာဖြစ်တယ်။ အဲ့တော့တခါလေကျ ကျွန်မတို့ရဲ့ယုံကြည်သူတွေရဲ့အားနည်းချက်က ဘုရားခင်အလိုရှိတဲ့အရာကကိုယ်အလိုမရှိ၊ ကိုယ်အလိုရှိတဲ့အရာဘုရားအလိုမရှိဖြစ်တတ်တယ်နော်။ အဲ့တော့ကျွန်မတို့တွေက ကျွန်မတို့ရဲ့အားနည်းချက်ကဘာရှိလဲဆိုတော့ ကိုယ်လုပ်တဲ့အလုပ်မှာကိုယ်တော်ပါပေးနော်။ ဥပမာခရီးသွားတယ်ဆိုရင် ကိုယ်တော် ကျွန်မတို့သွားတဲ့ခရီးစဉ်မှာအတူလိုက်ပါပေးနော်။ ကိုယ်အလုပ်တစ်ခုလုပ်တယ်ဆို ကိုယ်တော် ဒီအလုပ်မှာကိုယ်တော်အတူရှိပေးနော်။ အဲ့လိုမျိုးပေါ့နော်။ ဆိုတော့အိမ်ဆောက်တာပဲဖြစ်ဖြစ်၊ ခရီးသွားတာပဲဖြစ်ဖြစ်၊ စိုက်ပျိုးတာပဲဖြစ်ဖြစ်၊ ရောင်းဝယ်တာပဲဖြစ်ဖြစ် ကိုယ်လုပ်ဆောင်တဲ့အရာတိုင်းမှာ ကိုယ်တော်အတူရှိပေးနော်လို့ ကျွန်မတို့ကပြောတတ်ကြတယ်။ ဒါပေမဲ့ဘုရားလိုချင်တာအဲ့လိုမဟုတ်ဘူး။ ကိုယ်တော်အလိုရှိတဲ့နေရာမှာ ကျွန်မတို့ကကိုယ်တော်နဲ့အတူရှိရမှာလေ။ အခုတော့ကိုယ်အလိုရှိတဲ့နေရာမှာ ကိုယ်တော်ကို ကျွန်မတို့က ကိုယ်တော်ကျွန်မတို့နဲ့အတူလာရှိပါ။ ကျွန်မတို့ရဲ့အလုပ်မှာကိုယ်တော်အတူရှိပါလို့ ကျွန်မတို့ပြောနေမယ့်အစား ကိုယ်တော်အလုပ်မှာကျွန်တော်တို့ကိုလည်းဘာဖြစ်လဲ။ ရှိစေပါ၊ ကျွန်မတို့လည်းရှိစေပါလို့ပြောရမှာဖြစ်တယ်။ ကိုယ်တော်သွားတဲ့ခရီးစဉ်မှာ ကျွန်တော်ကိုလည်းထည့်ပေးပါ၊ ဒီလိုပြောရမှာဖြစ်တယ်။ ကိုယ်တော်လုပ်တဲ့အလုပ်မှာ ကျွန်မကိုလည်းထည့်သုံးပါ၊ ဒီလိုပြောရမှာဖြစ်တယ်နော်။ ဒါပေမဲ့ကျွန်မတို့က ကိုယ်လုပ်တဲ့အရာပေါ်မှာပဲဘုရားသခင်ကိုအတူရှိဖို့ပြောတယ်။ ဘုရားအလိုရှိတဲ့အရာပေါ်မှာကိုယ်လိုက်ပါဖို့၊ ကိုယ်အတူရှိဖို့ကျတော့ ကျွန်မတို့ကတော့တခါမှမတောင်းဆိုကြဘူး။ တောင်းဆိုမှုအားနည်းတာကိုတွေ့ရပါတော့။ ဒါကြောင့်ရှောလုရဲ့အသက်တာထဲမှာ သူလုပ်ရ ဘုရားခင်သူ့ကိုလုပ်စေလိုတဲ့အရာထက် သူ့ကိုဘုရား သူမလုပ်ရမယ့်အရာပေါ်မှာ ဘာဖြစ်လဲ။ သူစိုးရိမ်စိတ်နဲ့လုပ်လိုက်တယ်။ အဲ့တော့ဒီယဇ်ပူဇော်ခြင်းအလုပ်ကလည်း သူဘာလို့လုပ်လဲဆိုတော့ ဣသရေလလူတွေကလည်းရန်သူလာလို့ထွက်ပြေးကုန်ပြီ။ ရှမွေလကလည်း ယဇ်ပူဇော်ချိန်ရောက်ရဲ့ အချိန်တန်ရဲ့သားနဲ့မရောက်လာဘူးတဲ့နော်။ သူ့သူအချိန်တန်လို့မရောက်မရောက် ရန်သူကကိုယ့်နားပဲရောက်ရောက်လေ။ ဒါပေမဲ့ကျွန်မတို့ဘာဖြစ်လဲ။ ကိုယ်လုပ်ရမယ့်အလုပ်မဟုတ်တဲ့အခါမှာ မလုပ်ရင်ဘုရားအပြစ်မတင်ဘူးလေ။ ဒါပေမဲ့ကိုယ်လုပ်ရမယ့်အလုပ်မဟုတ်တဲ့အရာ ဆင်ခြေဆင်လက်တော့ပေးလိုက်တယ်လေ။ ဆင်ခြေဆင်လက်တွေကမခိုင်ဘူးလားဆိုခိုင်တယ်။ ဒါပေမဲ့အပြစ်လွတ်လားဆိုမလွတ်ဘူး။ ဒီနေ့ကျမတို့ခရစ်ယာန်အသက်တာထဲမှာကြည့်လိုက်၊ ပေးလိုက်တဲ့ဆင်ခြေတွေအရမ်းခိုင်တယ်နော်။ ဟာ ဒါကြောင့်မလို့ ဘုရားကျောင်းမရောက်တာပါ။ ဟိုနားလည်ပေးရတာပေါ့။ ဒါပေမဲ့သူ့ဆင်ခြေကခိုင်တဲ့အတွက် အမှုတော်ဆောင်ကနားလည်ပေးလိုက်တယ်။ အသင်းတော်ကနားလည်ပေးလိုက်တယ်။ နားလည်ပေးလိုက်တဲ့အမှုတော်ဆောင်နဲ့အသင်းတော်မဆုံးရှုံးဘူး။ ဆင်ခြေဆင်လက်အခိုင်အမာနဲ့ ဒီနေ့ဘုရားရဲ့မျက်မှောက်တော်ထဲမှာ ဘုရားရဲ့တရားတော်မှာ မမွေ့လျော်တဲ့သူကပဲ ဆုံးရှုံးတာဖြစ်တယ်။ တခါကျ ကျွန်တော်တို့ စင်ကြယ်တွေ အရမ်းခိုင်မာတယ်။ အခုလည်း ရှောလုရဲ့ စင်ကြယ် အရမ်းခိုင်မာတာပဲ။ ဟော ရန်သူတွေကလည်း ဒီမှာ ရောက်လာပြီလေနော်။ ပြီးတော့ ရှမွေလကြီးကလည်း ယဇ်ပူဇော်ချိန် ရောက်နေပြီလေ၊ မလာဘူးလေ။ မလာတော့ အော် ငါပဲ လုပ်လိုက်ပါမယ်နော်။ ဆိုတော့ ဒီကနေ့ သူလုပ်ရမယ့်အရာ မဟုတ်လေ။ စင်ကြယ်တွေ စင်လက်တွေနဲ့ ပေးပြီးတော့ အဲ့ဒါကြောင့် သူလုပ်လိုက်တာပါလို့ ပြောပေမဲ့ အပြစ်လွတ်လားဆိုတော့ မလွတ်ဘူး။ ဒါကြောင့် ဒီနေ့ ကျွန်တော်တို့ အသက်တာထဲမှာ ကျွန်တော်တို့ ခိုင်မာတဲ့ စင်ကြယ်ဟာ တခါကျရင် ကျွန်တော်တို့ အပြစ်မလွတ်ဘူး။ ကျွန်တော်တို့ရဲ့ အသက်တာမှာ ဆိုးကျိုးရှိတယ်နော်။ စင်ကြယ်တွေ ပေးတယ်။ ဘာကြောင့် ကျမ်းစာမဖတ်လဲ။ အာ ဒီလို ဒီလို အလုပ်တွေများလို့။ အော် ဟုတ်မှာပဲ။ နားလည်ပေး၊ လူက နားလည်ပေးတယ်။ ဒါပေမဲ့ ဘယ်သူရှုံးလဲဆိုတော့ ကိုယ်ပဲ ရှုံးတာဖြစ်တယ်နော်။ ဒီနေ့ ကျွန်တော်တို့ ဘုရားရဲ့ တံတိုင်းတော် အိမ်တော်ထဲမှာ ဘာကြောင့် မမွေ့လျော်နိုင်လဲ။ တချို့က ပြင်းလို့ကတော့၊ ပြင်းလို့ဆိုတာတော့ ဒါကတော့ လူတိုင်းက ခွင့်မလွှတ်နိုင်ဘူး။ တချို့ကကျတော့ ဘာဖြစ်လဲ။ ပေး မရောက်လာနိုင်တဲ့ စင်ကြယ်ကို ကြည့်လိုက်တဲ့အခါမှာ အရမ်းနားလည်ပေးလို့ရတယ်။ ဒါပေမဲ့ နားလည်ပေးလို့ရတဲ့ စင်ကြယ်ဖြစ်ပေမဲ့ အဲ့ဒီစင်ကြယ်နဲ့ ဘုရားဆီကို မရောက်လာတဲ့လူကပဲ နစ်နာတယ်ဆိုတာ ကျွန်တော်တို့ တွေ့ရတယ်။ အခုလည်း ရှမွေလကြီး မရောက်လာခြင်း၊ ရန်သူက ဒီကနေ့ အနားရောက်လာခြင်း၊ ဣသရေလလူတွေကလည်း ထွက်ပြေးသွားခြင်းကြောင့် ဒီအမှုကို သူလုပ်လိုက်ပေမဲ့ သူမလွတ်ပါဘူးနော်။ ဒါ သူ့ရဲ့ အသက်တာထဲမှာ အဲ့ဒီစင်ကြယ်တွေနဲ့ ဘုရားသူ့ကို လုပ်ခိုင်းတဲ့အရာ မဟုတ်တဲ့ သူလုပ်လိုက်တဲ့အတွက် ဘာဖြစ်လဲ။ ဝိညာဉ်တော် စိတ်ညှိုးငယ်သွားပြီ။ ပြီးတဲ့အခါမှာ အာမလက်လူတွေ ရှင်းရှင်းဖျက်ဆီးပါ။ တခါတလေကျရင် ကျွန်တော်တို့က ဘုရားသခင်ထက် သနားတတ်သလိုလို၊ ဘုရားသခင်ထက်ပဲ မေတ္တာရှင်လိုလိုနော် ရှိကြပါတယ်။ ဒါပေမဲ့ ဘုရားသခင်က အာမလက်လူတွေ ရှင်းရှင်းဖျက်ဆီးပါဆို ရှင်းရှင်းဖျက်ဆီးရမှာ ဖြစ်တယ်နော်။ တခါတလေကျရင် ကျွန်တော်တို့က ဘုရားထက် ချစ်တတ်တဲ့သူလည်း မဟုတ်ဘဲနဲ့ တခါတလေကျရင် ဘုရားမချစ်ခိုင်းတဲ့လူ ကျွန်တော်တို့က ချစ်ချင်တယ်။ ဘုရားချစ်ခိုင်းတဲ့လူကျ ကျွန်တော် မချစ်ချင်ဘူး။ တခါတလေကျရင် ကျွန်တော်တို့ ဘုရားနှမြောတဲ့အရာကြောင့် ကျွန်တော်တို့ မနှမြောဘူး။ ဘုရားမနှမြောတဲ့အရာကြောင့် ကျွန်တော်တို့ သွားနှမြောတယ်။ ယောနလိုပေါ့၊ ဘုရား နိနေဝေမြို့သားတွေ နှမြောတယ်။ ယောနနှမြောတာ ကြက်ဆူပင်နော်။ တခါတလေကျရင် ကျွန်တော် ယုံကြည်သူက အဲ့လိုပဲ။ နှမြောရမယ့်အရာတော့ မနှမြောဘူး။ မနှမြောရမယ့်အရာ၊ ဘုရားနှမြောတဲ့အရာကြောင့် ကိုယ်က မနှမြောဘူး။ ဘုရားမနှမြောတဲ့အရာကြောင့် ကိုယ်က လိုက်နှမြောနေ၊ ပြောင်းပြန်တွေ ဖြစ်နေပေါ့နော်။ အဲ့တော့ ဒီရှောလုရဲ့ အသက်တာထဲမှာလည်း ဒီရှင်းရှင်းဖျက်ဆီးပါ၊ ဒီအာမလက်လူ ရှင်းဖျက်ဆီးပါဆိုပြီးတော့၊ အဲ့တော့ သူယူလာတဲ့အရာ ရှင်း၊ သူ့ဒီတိုက်ပွဲမှာ ဘုရားအနိုင်ပေးတယ်။ ဒါပေမဲ့ သူဒီအကုန်မဖျက်ဆီးဘဲနဲ့ ကောင်းတာလေး ပြန်ယူလာတယ်။ တချို့သော ယုံကြည်သူတွေ ကျွန်တော်တို့ သတိထားပါ။ တချို့သော ကောင်းတဲ့အရာလေးတွေ ကိုယ့်ရဲ့အသက်တာထဲမှာ ဘုရားအလိုတော်မရှိတဲ့အရာ ဖြစ်တယ်ဆိုရင် ဝိညာဉ်တော် ရုပ်သိမ်းခြင်းခံရဖို့ အန္တရာယ်ရှိတယ်ဆိုတာကိုလည်း နားလည်ရပါတယ်။ အဲ့တော့ သူယူလာတဲ့အရာ ကောင်းတဲ့အရာတွေပဲလေ။ အစုတ်ပလုတ်တွေ ယူလာတာ မဟုတ်ဘူးလေနော်။ ဒီအာမလက်လူတွေ သူသွားရှင်းတဲ့အခါမှာ သူပြန်သယ်လာတဲ့အရာတွေ အို အကောင်းတွေပဲ။ ဒီနေ့ ကျွန်မ အဲ့နှုတ်ကပတ်တော် ဆင်ခြင်တဲ့အခါမှာ တချို့သော ကောင်းတဲ့အရာတွေက ကိုယ့်အသက်တာထဲမှာ ရှိဖို့မဟုတ်ဘူး။ တချို့သော ကောင်းတဲ့အရာလေးတွေက ကိုယ့်အသက်တာထဲမှာ နှမြောဖို့မဟုတ်ဘူး။ ဘုရားက ဒီကောင်းတဲ့အရာလေးက မင်းအတွက် အကျိုးမပေးဘူးလို့ပြောရင် ကျွန်တော်တို့ အဲ့ကောင်းတဲ့အရာကို ဘာဖြစ်လဲ၊ ထားခဲ့နိုင်ရမယ့် အခြေအနေမျိုး ရှိတယ်ဆိုတာလည်း နားလည်ရပါတယ်။ ဒါကြောင့် ဝိညာဉ်တော် ရှောလုနဲ့ ဘာလို့ အလုပ်မလုပ်တော့လဲ။ ဝိညာဉ်တော် ရှောလုထံကနေ ထွက်သွားတယ်နော်။ ရုပ်သိမ်းခံလိုက်ရတာပေါ့။ ဒါဝိဒ်ပြောလို့ သန့်ရှင်းသောဝိညာဉ်တော် ကျွန်ုပ်မှ မရုပ်သိမ်းပါနဲ့။ ရုပ်သိမ်းသွားပြီလေ။ ဝိညာဉ်တော် သူနဲ့အတူ အလုပ်မလုပ်တော့ဘူးနော်။ ရှင်ဘုရင်ရာထူးတော့ ရှိတယ်။ ဝိညာဉ်တော်သည် သူနဲ့အတူ အလုပ်မလုပ်တဲ့အခါမှာ သူတဖြည်းဖြည်းနဲ့ ဝမ်းမမြောက်တော့ဘူး။ တဖြည်းဖြည်းနဲ့ သူ့ရဲ့အသက်တာထဲမှာ တစ်ခုပြီးတစ်ခု အမှားပဲ ကျူးလွန်တယ်။ နောက်ဆုံး ဒါဝိဒ်ကို မနာလို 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 ဝိညာဉ်တော်ကလည်း သူနဲ့သူ အလုပ်မလုပ်တဲ့အခါမှာ နောက်ဆုံး ဘာဖြစ်လဲ။ လူသတ်တဲ့အထိ ဖြစ်သွားတယ်။ မနာလိုခြင်းဟာ မွေးမြူထားရင် ဘာဖြစ်သွားတတ်လဲဆိုတော့ လူသတ်တဲ့အထိ ဖြစ်သွားပါတယ်။ မိမိညီအစ်ကို အထောက်မတန်မုန်းရင်လည်းတဲ့ ဒါလူအသက်ကို သတ်တာပဲတဲ့နော်။ တခါတလေကျ ကျွန်တော်တို့ မုန်းတီးခြင်းကို ကျွန်တော်တို့က မွေးမြူထားတယ်ဆိုရင် အဲ့ဒီလူကို အချိန်ကြာလာတဲ့အမျှ အရမ်းနဲ့ အထောက်မတန် မုန်းသင့်တာထက် ပိုမုန်းတယ်။ အလွန်မတန်မုန်းတယ်ဆိုတာ အဲ့ညီကို သတ်လိုက်တာနဲ့ အတူတူပဲလို့ ကျမ်းစာပြောပါတယ်။ နောက် ဒီနေ့ ကျွန်တော်တို့ရဲ့ အသက်တာထဲမှာ သန့်ရှင်းသောဝိညာဉ်တော် ရုပ်သိမ်းခံရမယ်ဆိုရင် မိမိသည် အလုပ်တော့ လုပ်နေပေမဲ့ အဲ့ဒီအလုပ်မှာ မိမိဟာ မထိရောက်ဘူးဆိုတာ နားလည်ရတယ်။ အမှုတော်ဆောင်တစ်ယောက် ဝိညာဉ်တော်သည် ကိုယ်နဲ့အတူ အလုပ်မလုပ်ဘူးဆိုရင် ဒီနေ့ ကိုယ့်ရဲ့အသက်တာထဲမှာ ဝမ်းမြောက်ခြင်းနဲ့ ခန်းခြောက်မယ်။ ဒီနေ့ ကိုယ်ရောက်ချင်တဲ့ ပန်းတိုင်ဟာလည်း ဝမ်းနည်းခြင်းနဲ့ပဲ ရောမှာကို ကျွန်တော်တို့ တွေ့ရတယ်။ ဒါ ရှောလုရဲ့ အသက်တာ နောက်ဆုံးမှာ ဝမ်းနည်းခြင်းနဲ့ အဆုံးသတ်ရတာ တွေ့ရပါတော့။ အဲ့တော့ ဝိညာဉ်တော်က ရုပ်သိမ်းလို့ရတယ်။ အဓိပ္ပာယ်ကတော့ ကိုယ့်ရဲ့ထံကနေ ဝိညာဉ်တော် အဝေးထွက်မသွားအောင် ဒီနေ့ သတိနဲ့နေဖို့ လိုတယ်ဆိုတာ ပြောပြချင်တယ်။ ဘာကြောင့်လဲဆိုတော့ အခုချိန်က သန့်ရှင်းသောဝိညာဉ်တော် ကျမတို့ယုံကြည်သူတွေနဲ့အတူ အသင်းတော်မှာ အလုပ်လုပ်နေတာဖြစ်ပါတယ်နော်။ ဒါပေမဲ့လည်း ကျမတို့ရဲ့အသက်တာမှာ အားနည်းချက်ဘာရှိလဲဆို ခမည်းတော်၊ သားတော်၊ သန့်ရှင်းသောဝိညာဉ်တော် သုံးပါးတဆူကို ကျမတို့ကတော့ လက်ခံကြပေမဲ့ ဝိညာဉ်တော်နဲ့ မသွားတတ်ကြဘူး။ သန့်ရှင်းသောဝိညာဉ်တော် ကိုယ့်ဆီမှာရှိသလား၊ ဝိညာဉ်တော်နဲ့ ဦးဆောင်တယ်လား၊ ဝိညာဉ်တော် ကိုယ့်ကိုနှိုးဆော်နေလားဆိုတာကို တချို့နားမလည်တဲ့ ခရစ်ယာန်တွေ အများကြီးရှိပါတယ်။ အဲ့တော့ ကျမတို့က ဒီသုံးပါးတဆူကို လက်ခံရုံနဲ့ မပြီးသေးဘူး။ အဲ့ဒီသုံးပါးတဆူဟာ ကိုယ်နဲ့အတူ တကယ်အလုပ်လုပ်နေလား၊ အဲ့ဒါက အရမ်းအရေးကြီးတာဖြစ်ပါတယ်။ အဲ့တော့ ဒီနေ့ သန့်ရှင်းသောဝိညာဉ်တော် အရုပ်သိမ်းမခံရဖို့အတွက် ဒါဝိဒ်ကြီး တောင့်တသလိုပဲ ကျမတို့ တောင့်တရမှာဖြစ်တယ်။ အဲ့တော့ ဒါဝိဒ်တောင့်တတဲ့အရာ ကျွန်တော့်ကိုလေ၊ ကျွန်တော့်စည်းစိမ်တွေကို မဖယ်လိုက်နဲ့ မပြောဘူးနော်။ ကျွန်တော့်ရဲ့စည်းစိမ်တွေ မဖယ်လိုက်နဲ့နော်။ ကျွန်တော့်အပေါင်းအသင်းတွေကို ကျွန်တော့်ထံကနေ အဝေးမနှင်ထုတ်နဲ့နော် သူမပြောဘူးနော်။ အဲ့တော့ ကျွန်တော့်ရဲ့ပိုင်ဆိုင်မှုတွေကို မဖျက်ဆီးလိုက်နဲ့တော့ သူမပြောဘူးနော်။ သူပြောတဲ့အရာလေးက အရမ်းကောင်းတယ်။ ဘုရားရဲ့မျက်မှောက်တော်ထဲက ကျွန်တော့်မနှင်ထုတ်ပါနဲ့။ ကိုယ်တော်ရဲ့သန့်ရှင်းသောဝိညာဉ်တော် ကျွန်တော့်ထံက မရုပ်သိမ်းပါနဲ့။ သူဒါပဲပြောတာ။ ဒီနေ့ ကျမတို့က ဘုရားဒဏ်ခတ်တော့မယ်ဆိုရင် ကျမတို့ရဲ့ကောင်းကြီးမင်္ဂလာကို မဖျက်ဆီးဖို့ ဒါပဲ ကျမတို့က ပြောတတ်ကြပါတယ်။ ကျမတို့ရဲ့အလုပ်တွေကို ဘုရားသခင် ဘာလဲ၊ မပိတ်သိမ်းဖို့ ကျမတို့ ဒါပဲပြောတတ်တယ်နော်။ ဒါပေမဲ့ ဒါဝိဒ်ရဲ့ဆုတောင်းချက်မှာ သူအလုပ်လက်မဲ့ဖြစ်သွားမှာ သူမကြောက်ဘူး။ ဝိညာဉ်တော် သူနဲ့အတူမရှိမှာ သူအရမ်းကြောက်တာဖြစ်တယ်။ ဒီနေ့ ဒါဝိဒ်မှာ အိုးအိမ်မရှိတော့မှာ ဒါဝိဒ်မကြောက်ဘူး။ ဒါဝိဒ်ကြောက်တာက သန့်ရှင်းသောဝိညာဉ်တော် သူနဲ့အတူ အလုပ်မလုပ်တော့မှာ သူအရမ်းကြောက်တာဖြစ်တယ်။ ဒါဝိဒ်မှာ ရွှေငွေပျောက်သွားမှာ သူမကြောက်ဘူး။ ဒီနေ့ ဘုရားရဲ့မျက်မှောက်တော် သူ့ရဲ့အသက်တာထဲမှာ ပျောက်သွားမှာ သူအရမ်းကြောက်တာဖြစ်တယ်။ ဒါပေမဲ့ ကျမတို့က အိမ်သူခိုးခိုးမှာ ကြောက်တဲ့အတွက် ဘုရားကျောင်းမလာနိုင်ဘူးနော်။ ကျမတို့ပျောက်သွားမှာ စိုးတာက ဝိညာဉ်တော်ပျောက်သွားမှာ ကျမတို့မစိုးဘူး။ အိမ်ကဟာတွေ ပျောက်သွားမှာ အရမ်း ကျမတို့ စိုးရိမ်ကြတယ်နော်။ ဆိုတော့ ဒီနေ့ ကျမတို့က ကျမတို့အသက်တာထဲမှာ ဘယ်အရာကို ဦးစားပေးပြီးတော့ ဘုရားခင်ထံမှာ အသနားခံရမလဲ။ ဒါဝိဒ်အသနားခံတဲ့အရာလေး ကြည့်လိုက်။ လူတိုင်းက အမှားနဲ့မကင်းပါဘူးနော်။ ဒီနေ့ ကျမမှအစ ဒီနေ့ ဒီမှာရှိတဲ့သူတွေကော၊ ဒီနေ့ ကျမတို့ ကမ္ဘာမှာရှိတဲ့ ယုံကြည်သူတွေကော တယောက်မှ အမှားနဲ့မကင်းပါဘူး။ အမှားနဲ့မကင်းပါဘူး။ သို့သော်လည်း အမှားနဲ့မကင်းတဲ့ ကျမတို့အသက်တာထဲမှာ အဲ့ဒီအမှားကြောင့် ကြီးမားတဲ့ဆုံးရှုံးမှု မရှိဖို့လို့ငါ ဒါဝိဒ်ကဲ့သို့ ကျမတို့ ပန်းတတ်ရမှာဖြစ်တယ်။ ဒါဝိဒ် အရမ်းဆုတောင်းတယ်နော်။ သူအမှားတစ်ခုလုပ်လိုက်တဲ့အခါမှာ သူ့ရဲ့ကောင်းကြီးတွေကို ဘုရားသခင် ရုပ်သိမ်းမှာကို သူမကြောက်ဘူး။ သန့်ရှင်းသောဝိညာဉ်တော်၊ ဘုရားရဲ့ဝိညာဉ်တော် သူ့ထံက ထွက်သွားမှာ သူအရမ်းကြောက်တယ်။ ဘုရားရဲ့မျက်မှောက်တော်ထဲမှာ သူမနေရမှာ အရမ်းကြောက်တယ်။ ပြီးတဲ့အခါမှာ သူ့ရဲ့ဝိညာဉ် ဘာဖြစ်လဲ။ အချိန်မတန်ပဲ ထွက်သွားမှာ သူအရမ်းကြောက်တယ်နော်။ သူကြောက်တာ အဲ့ဒါဖြစ်တယ်။ ဒါပေမဲ့ ကျမတို့ ယုံကြည်သူအသက်တာထဲမှာ တစ်ခါလေကျရင် ကျမတို့ အိမ်ပျောက်သွားမှာ ကြောက်တယ်။ ကျမတို့ ပစ္စည်းပျောက်သွားမှာ ကြောက်တယ်နော်။ ကျမတို့ လောကအရာတွေ ပျောက်သွားမှာ အရမ်းကြောက်ကြတယ်။ ဒါပေမဲ့ ဒါဝိဒ်စိုးရိမ်တဲ့အရာနဲ့ ကျမတို့စိုးရိမ်တဲ့အရာ တစ်ခါခါကျရင် ကွာဟနေတာလည်း တွေ့ရပါတယ်။ ဒါကြောင့်မလို့ သတိထားစေချင်တာက ဝိညာဉ်တော် ကိုယ့်ထံကနေ အဝေးထွက်သွားပြီ၊ ဝိညာဉ်တော်ရုပ်သိမ်း၊ ဝိညာဉ်တော်သည် ရှိနေတဲ့အခြေအနေကနေ မရှိတော့ဘူးဆိုရင်တော့ မိမိဟာ ရှောလုလိုပဲ ဘုရင်ရာထူးတော့ မပြုတ်သွားပါဘူး။ သေတဲ့အထိတောင် ဘုရင်ပါပဲ။ သို့သော်လည်း အသရေမရှိတဲ့အသက်တာ၊ ဝမ်းမြောက်ခြင်းမရှိတဲ့အသက်တာ၊ သမ္မာတရားနဲ့လွဲနေတဲ့အသက်တာတွေ ဖြစ်သွားတဲ့အတွက် အမင်္ဂလာဖြစ်တယ်ဆိုတာကို နားလည်ရပါတယ်။ နောက်တစ်ချက် ဘုရားခင်ရုပ်သိမ်းလို့ရတဲ့အရာ နောက်တစ်ချက်ကို ကြည့်ရအောင်နော်။ နောက်တစ်ချက်ကတော့ 60 ခုမြောက်သော ဆာလံထဲမှာ ဖြစ်ပါတယ်။ 60 ခုမြောက်သော ဆာလံ အပိုဒ်ငယ် 66 ခုမြောက်သော ဆာလံ၊ 66 ခုမြောက်သော ဆာလံ အပိုဒ်ငယ် 20 ကို တစ်ချက်ကြည့်ချင်ပါတယ်။ 66 ခုမြောက်သော ဆာလံ အပိုဒ်ငယ် 20 မှာ ငါမြွက်ဆိုသောပတ္ထနာကို ပယ်တော်မမူ၊ ကျေးဇူးတော်ကို ငါမှ ရုပ်သိမ်းတော်မမူသော ဘုရားသခင်သည် မင်္ဂလာရှိတော်မူစေသတည်း။ နောက်တစ်ခု ရုပ်သိမ်းလို့ရတဲ့အရာ ကျေးဇူးတော်ဖြစ်တယ်။ အခုတော့ ကျွန်မ ပထမပြောတဲ့အရာက သန့်ရှင်းသောဝိညာဉ်တော်။ ဝိညာဉ်တော် ကိုယ်နဲ့အဝေးရောက်သွားရင် ဘာတွေဆုံးရှုံးလဲ။ အခုဒီမှာကျတော့ ဆာလံဆရာ ပြန်ပြောပြန်တယ်။ ငါမြွက်ဆိုတဲ့ ဆုတောင်းချက်ကို ဘုရားက ပယ်တော်မမူဘူးတဲ့။ ဒီနေ့ ကျမတို့ ဆုတောင်းတောင်းနေတယ်၊ အာညောင်းအောင်တောင်းတယ်။ ဒီနေ့ ကျမတို့ ဘယ်လိုခေါ်မလဲ၊ အချိန်တွေအကြာကြီးတောင်းတယ်။ ဒါပေမဲ့ တောင်းပြီးတော့မရဘူးဆို ကျမတို့ စိတ်ဓာတ်အရမ်းကျရတဲ့ အခြေအနေမျိုးတွေ ဖြစ်တယ်နော်။ ဒါကြောင့်မို့ ဒီဆာလံဆရာ ဘာပြောလဲဆို ငါမြွက်ဆိုသောပတ္ထနာကို ပယ်တော်မမူဘူး။ ဒါဆို သတိထားရမှာက ကိုယ်မြွက်ဆိုတဲ့ပတ္ထနာထဲမှာ ပယ်ခြင်းခံရတဲ့ ပတ္ထနာလည်း ရှိတတ်တယ်ဆိုတာကို ဒီကျမ်းစာ သတိပေးနေတာ ဖြစ်တယ်။ ကျမတို့ တခါတလေကျရင် ဘယ်လိုခေါ်မလဲ၊ ဖောင်ဖြည့်တယ်၊ ပယ်ခံလိုက်ရတယ်၊ ဒါမျိုးလေးတွေပေါ့နော်။ အသီးနှံသွားရောင်းတယ်၊ ကိုယ်သယ်လာတဲ့ အသီးနှံအကုန်လုံး မချိန်ပေးဘူး၊ ပယ်သီးတွေ ပါသွားတယ်၊ ဒါမျိုးပေါ့နော်၊ ပယ်တယ်ဆိုတဲ့အရာလေနော်။ ဆုတောင်းခြင်းမှာလည်းပဲ အကုန်လုံး ဘုရားလက်ခံတာမဟုတ်ဘူး၊ ပယ်တဲ့အရာရှိတယ်တဲ့။ ဒီမှာလည်း သူပြောတယ်၊ ငါမွတ်တဲ့ပတ္ထနာကို ပယ်တော်မမူဘူးတဲ့နော်။ ဒါဆို ကျမတို့ရဲ့ဆုတောင်းချက်က ဘုရားပယ်တဲ့ထဲ မပါသွားဖို့ ကျမတို့သတိထားရမှာကိုလည်း နားလည်ရတယ်နော်။ ကျမတို့တွေက ပင်ပန်းခံပြီး စိုက်ပျိုးထားတယ်၊ ပင်ပန်းခံပြီး ကျမတို့ ဆွတ်ခူးပြီးတော့ ဆိုင်ထဲသွားရောင်းရော ဒါတွေပယ်တယ်၊ အိုး ဘယ်လောက်တောင် ကျမတို့မောမလဲနော်။ အဲ့လိုမျိုးပေါ့နော်။ ဆိုတော့ ကဲ ကိုယ့်သားသမီး ပြိုင်ပွဲထဲဝင်တယ်၊ ကိုယ့်သားသမီး ပယ်တဲ့ထဲပါတယ်ဆို ဘယ်လောက်တောင် ခံစားရမလဲ။ ပယ်တယ်ဆိုတဲ့စကားလုံးကို စဉ်းစားကြည့်လိုက်။ ပယ်တယ်ဆိုတဲ့စကားလုံးက ဘယ်လောက်ထိ ခံစားလို့ခက်တယ်နော်။ အဲ့တော့ ကိုယ်က ဒီအစီအစဉ်လေးမှာ ပါဝင်ချင်လို့ ဖောင်လေးတွေတင်တယ်၊ ပယ်တဲ့ထဲပါသွားတယ်၊ အိုး ဘယ်လောက်ခံစားရမလဲနော်။ ပယ်တယ်ဆိုတဲ့စကားလုံး၊ အဲ့ဒီအပယ်ခြင်း၊ အပယ်တကာ အပယ်ထဲမှာ ဘယ်ပယ်ခံရခြင်းက ပိုပြီးခံစားရခက်လဲဆို မိမိရဲ့ဆုတောင်းချက်က ပယ်ခြင်းခံရရင် ပိုပြီးတော့ ခံစားရခက်ပါတယ်။ အဲ့တော့ ဒီမှာ ဆာလံဆရာပြောလို့ ငါမွတ်ဆိုတဲ့ပတ္ထနာကို ပယ်တော်မမူတဲ့နော်။ နောက် ဒီနေ့ ကျမတို့ဆုတောင်းချက် ဘုရားပယ်တဲ့ထဲမပါဖို့ အရမ်းအရေးကြီးပါတယ်။ ဘုရားပယ်ခြင်းခံရတဲ့ ဆုတောင်းချက်ဖြစ်မယ်ဆိုရင် ကျမတို့ ဘယ်လောက်ထိတောင်မှ မောမလဲနော်။ ဒါကြောင့် ဆုတောင်းတဲ့အခါမှာ ဝိညာဉ်တော်ကို အကူအညီတောင်းရပါတယ်နော်။ ဒါကြောင့် သန့်ရှင်းသောဝိညာဉ်တော်ကို အမှီပြုပြီးတော့လည်း ဆုတောင်းရတယ်ဆိုတဲ့ နှုတ်ကပတ်တော်လည်းပဲ ဘာဖြစ်လဲ၊ ဒီသမ္မာကျမ်းစာထဲမှာ ပါပါတယ်။ ဒါ ကျမတို့ ခရစ်တော်ရဲ့နာမကိုလည်း အဆုံးသတ်မှာ သခင်ယေရှုနာမနဲ့ ဆုတောင်းတယ်လို့ ပြောသလိုပဲ ဆုတောင်းခြင်းကိုလည်း ဘယ်သူ့ကို ဦးဆောင်ခိုင်းရလဲဆိုတော့ သန့်ရှင်းသောဝိညာဉ်တော် ဦးဆောင်ခိုင်းရတာ ဖြစ်ပါတယ်။ သန့်ရှင်းသောဝိညာဉ်တော် ဦးဆောင်ပေးတဲ့အခါမှာ ဒီဆုတောင်းချက်ကို ခမည်းတော်ရဲ့စိတ်တော်နဲ့တွေ့အောင် ကျမတို့က စိတ်တော်နဲ့တွေ့တဲ့ ကောင်းချီးမင်္ဂလာဖြစ်တယ်ဆိုတာကို နားလည်ရတယ်။ ဘာကြောင့်လဲဆိုတော့ ရောမခန်းကြီး 8 ထဲမှာ ကျမတို့တွေ့ရတယ်လေ။ ကျမတို့ ဘယ်လိုဆုတောင်းရမလဲဆိုတာ မသိတဲ့အခါမှာတဲ့ ဝိညာဉ်တော်က ကျမတို့ကို ကူညီပေးတယ်နော်။ ဒါကြောင့် ဝိညာဉ်တော်က ဆုတောင်းတဲ့သူ ကူညီပေးနေတယ်လေနော်။ အဲ့တော့ ရောမ 8:26 မှာ ဝိညာဉ်တော်က ဆုတောင်းတဲ့သူ ကူညီတယ်။ ဒါဆိုရင် ကူညီပေး၊ သူကတော့ ကူညီတယ်ပဲ၊ ကိုယ်က အကူအညီမယူဘူးဆို ဘယ်လိုလုပ်မလဲ။ သန့်ရှင်းသောဝိညာဉ်တော်၊ ဒီနေ့ ဒီဆုတောင်းချက်ကို ကူညီပေးပါ။ ခမည်းတော်ရဲ့စိတ်တော်နဲ့တွေ့ပြီးတော့ အပယ်ခံရတဲ့ ဆုတောင်းချက်မဖြစ်ဖို့ ဝိညာဉ်တော်၊ ရောမ 8:26 မှာ ကိုယ်တော်ကတိပေးထားတယ်လေ။ အဲ့တော့ ကူညီပေးပါ။ ဝိညာဉ်တော်ကိုလည်း အကူအညီတောင်းရမှာဖြစ်တယ်။ အဲ့တော့ သန့်ရှင်းသောဝိညာဉ်တော်က ကျမတို့ဆုတောင်းချက် ဦးဆောင်တဲ့အခါမှာ အပယ်ခံရတဲ့ ဆုတောင်းချက် မဖြစ်တော့ဘူးပေါ့။ ကိုယ်တစ်ယောက်တည်း ဆုတောင်းသည်ပဲဖြစ်ပါစေ၊ ဒီနေ့ ပေါ့နော်၊ အများနဲ့ ဆုတောင်းသည်ပဲဖြစ်ပါစေ၊ ဘယ်အချိန်ပဲ ဆုတောင်း ဆုတောင်းပါ၊ ကိုယ့်ရဲ့ပတ္ထနာပြုချက် အပယ်မခံရဖို့ အရမ်းအရေးကြီးပါတယ်။ အဲ့လို အပယ်မခံရဖို့လို့က ခမည်းတော်ရဲ့စိတ်တော်နဲ့တွေ့အောင် ဆုတောင်းချက်သီးသီးဟာ အပယ်မခံရဖို့လို့က ဝိညာဉ်တော်ရဲ့အကူအညီတောင်းဖို့ ကျမတို့လိုအပ်ပါတယ်။ သန့်ရှင်းသောဝိညာဉ်တော်က ကျမတို့ရဲ့ဆုတောင်းချက် ကူညီမယ်ဆိုရင် ကျမတို့ရဲ့ပတ္ထနာပြုချက်က ပယ်တဲ့ထဲမပါဘဲနဲ့ ဒီနေ့ခမည်းတော်က ဒီနေ့လက်ခံတဲ့ထဲပါမယ်။ လက်ခံတဲ့ထဲပါပြီဆိုရင်တော့ အချိန်တန်တဲ့အခါမှာ အဲ့ဒီဆုတောင်းချက်ရဲ့အဖြေကို ကျမတို့က ရိတ်သိမ်းရမှာဖြစ်တယ်ဆိုတာကိုလည်း ပြောပြချင်ပါတယ်။ အဲ့တော့ နောက်တစ်ချက်က ကျေးဇူးတော်ကို ငါမှ ရုပ်သိမ်းတော်မမူသော ဘုရားသခင်သည် မင်္ဂလာရှိတော်မူစေသတည်းဆိုပြော။ အဲ့တော့ နောက်ထပ်ရုပ်သိမ်းလို့ရတဲ့၊ နောက်ထပ်ကိုယ့်ထံကနေ အဝေးထွက်သွားတဲ့အရာတွေက ကျေးဇူးတော်နော်။ ကျေးဇူးတော်ဆိုတာက ကိုယ်ကြိုးစားလို့မဟုတ်ဘဲနဲ့ ဘုရားသနားလို့ရထားတဲ့အရာတွေကလည်း ရုပ်သိမ်းနိုင်တယ်ဆိုတာကိုလည်း သတိထားရမှာဖြစ်တယ်။ ကျန်းမာခြင်းတွေ ဘုရားရုပ်သိမ်းနိုင်တယ်နော်။ ဒီနေ့ ကျမတို့လုပ်ဆောင်ထားတဲ့ ကောင်းချီးမင်္ဂလာတွေ ဘုရားရုပ်သိမ်းနိုင်တယ်နော်။ ဒီနေ့ ဘုရားရဲ့ကျေးဇူးတော်၊ ကျေးဇူးတော်ကို ငါမှ ရုပ်သိမ်းတော်မမူသောဘုရားတဲ့နော်။ ကျေးဇူးတော်ဆိုတာကတော့ ကိုယ့်အစွမ်းအစနဲ့မဟုတ်ဘဲနဲ့ ဘုရားသနားလို့ ကျမတို့ရထားတဲ့အရာဖြစ်တယ်။ ကိုယ့်ရဲ့အရည်အချင်းကတော့ 50 ပဲရှိတယ်။ ဒါပေမဲ့ အဖြေထွက်လာတဲ့အခါမှာ 100 ရာခိုင်နှုန်း၊ ဒါဆို ဘယ်သူလုပ်ပေးရလဲ။ ဘုရားလုပ်ပေးတာပေါ့နော်။ အဲ့တော့ ကိုယ်ကျန်းမာရေးဂရုစိုက်ပြီး ထမင်း အစားအသောက်စားတာမဟုတ်ဘူး။ ဒါပေမဲ့ ကျန်းမာနေ၊ အဲ့ဒါ ကျေးဇူးတော်လို့ခေါ်တယ်။ ဒီနေ့ ကျမတို့က အစားအသောက်စားတဲ့အခါမှာ ကျန်းမာရေးနဲ့ညီညွတ်အောင် ကျမတို့စားတတ်တာမဟုတ်ဘူးလေ။ ခံတွင်းကောင်းရင် ကျမတို့က ဘာဖြစ်လဲ။ အဆာပြေသာပြော၊ အဆာပြေထက်မကဘူး၊ ကျမတို့ တင်းအောင်စားကြတာလေ။ ဘာနဲ့ဘာနဲ့ တွဲမစားရဘူးဆိုတာက စားပြီးမှသာ လျှောက်စဉ်းစားတာ ကြိုက်စားလိုက်တာပဲ တွဲစားမှာ အဲ့လိုမျိုးပေါ့နော်။ ပြောချင်တာ ကျမတို့က ကျန်းမာရေးနဲ့ ညီညွတ်အောင် နေ့တိုင်း စားသောက်လားဆိုတော့ မစားသောက်ဘူးလေနော်။ အဲ့တော့ ကျမမောင်လေးက ကျမကို ဖုန်းဆက်တော့ ဘာမေးလဲဆိုတော့ ဒညင်းသီးမကောင်းကြောင်းနဲ့ လိုင်းပေါ်မှာ ဒီလောက်ပြတ်နေဆိုတော့ တောင်မှာလည်း ဒညင်းသီးတအားပေါတော့တဲ့ ဒညင်းသီးတွေ မရောင်းရတော့ဘူးနဲ့တူတယ်။ ဟဲ့ ဘာလို့မရောင်းရမှာ တအားဝယ်စားကြဟဲ့နော်။ ပြောချင်တာက ဆိုးကျိုးရှိတယ်လို့ပြောပေမဲ့ ရှောင်နိုင်လားဆိုတော့ မရှောင်နိုင်ဘူးနော်။ မရှောင်နိုင်ဘူးလေ။ အဲ့တော့ ရောင်းရလား မရ ဒီလောက်ပြောပြပေမဲ့လည်း ရောင်းရတာပဲလေ။ ကိုယ့်ရဲ့ဆိုးကျိုးပြောတယ်လေ ဒီရောင်းရတာပဲလေ။ ကိုယ်ဆိုင်လေ တရက်တရက်ရောင်းရတာနော်။ ဆိုးကျိုးသိတယ် ဒါပေမဲ့ စားကြတာပဲလေ။ ဒီနေ့ ကျမတို့က ဒီခန္ဓာကိုယ်ကြီးထွားဖို့ ဒီနေ့ ကျမတို့ ခန္ဓာဆက်လက်ရှင်သန်ဖို့အလို့ငှာ ကျမတို့ကို ဘုရားကအစားအသောက်လိုအပ်တဲ့အတွက် အစားအသောက်တွေပေးထားတယ်။ ဒါပေမဲ့ ကျမတို့ အစားအသောက်စားတဲ့အခါမှာ ကျန်းမာရေးနဲ့ညီညွတ်အောင်စားတဲ့လူရှိသလို ကျန်းမာရေးနဲ့ညီညွတ်အောင်မဟုတ်ဘဲနဲ့ ကိုယ့်စိတ်ထဲမှာပေါ်လာရင် ဒါလေးစားချင်တယ် ဒါလေးစားလိုက်တာပဲ။ တချို့ရောဂါရှိတဲ့လူကြည့်လိုက်လေ ဒါမတည့်ဘူးလို့ပြောရင် အဲ့မတည့်တဲ့အရာမှ သူတို့အရမ်းစားချင်တာဖြစ်တယ်။ ဒါစားပြီးတော့မှ အိုး ဘာပြောလဲ အဲ့ရောဂါရှိတဲ့လူ ဘာပြော အိုး ရှင်ဝဝ သေဝဝ မရှောင်နိုင်လို့ပြောတဲ့စကားလေး အဲ့ဒါကနော်။ သေဝဝ ရှင်ဝဝ စားပြီးသေမယ်ဟဲ့။ အေး ကောင်းပါတယ်။ ငတ်ပြီးသေတာထက် စားပြီးသေတာပိုကောင်းတာပေါ့နော်။ မတည့်မှန်းသိတယ်။ ဘာဖြစ်လဲ။ မရှောင်နိုင်ဘူး။ စားချင်တယ်လေ။ အဲ့တော့ နောက်ဆုံး ဘာဝန်ခံလဲ။ မရှောင်နိုင်တဲ့အတွက် ရှင်ဝဝ သေဝဝနော်။ မရှောင်နိုင်လို့နော်။ အဲ့တော့ ဒီနေ့ ကျမတို့ရဲ့အသက်တာထဲမှာ ဘုရားရဲ့ကျေးဇူးတော် ပြောချင်တာက ကျမတို့က ကျန်းမာရေးနဲ့ညီညွတ်အောင် စားသောက်လို့ ကျန်းမာနေတာမဟုတ်ဘူးဆိုတော့ ကိုယ့်ကိုယ်ကိုသိတဲ့လူက အဲ့ကျေးဇူးတော် အမြဲချီးမွမ်းရမှာ။ ကျမဆို အမြဲချီးမွမ်းတယ်။ တနေ့တနေ့ ကိုယ်စားလိုက်တဲ့အရာ ကျန်းမာရေးနဲ့ညီညွတ်ချင်မှ ညီညွတ်မှာ။ စိတ်ထဲမှာပေါ်လာ ဒါစားချင်လို့ စားလိုက်တာပဲလေ။ စားရင်လည်း ဘာဖြစ်လဲ။ သူများလို ချင့်ချိန်ပြီးစားမဟုတ် အဝစားတာလေ ကျမတို့က။ အေး အဲ့လိုမျိုးထဲမှာ ကျမတို့ကပါတယ်။ အဲ့တော့ ဖြစ်ဟေ့ဆိုရင်တော့ မလွယ်တော့ဘူးလေနော်။ အဲ့လိုမျိုးပေါ့။ ဒါကြောင့် ကိုယ်က စားသောက်စားတဲ့ခါတိုင်းမှာ အမြဲတမ်း ဘုရားကိုပြောတယ်။ ကိုယ်တော်ကျွေးလို့စားရတာနော်။ သမီးခွန်အားနဲ့စားရတဲ့အရာ တစ်ခုမှမပါဘူး။ ကိုယ်တော်ကျွေးလို့စား။ ဤစားတဲ့အစားအစာသည် ရောဂါဖြစ်ဖို့စားတာမဟုတ်ဘူးနော်။ ကိုယ်တော်ကျန်းမာပြီး ကိုယ်တော်ရဲ့နိုင်ငံတော်ကျယ်ဝန်းထဲမှာ ကိုယ်တော်အလိုတော်ပြည့်စုံစေခြင်းမှာ အစေခံဖို့စားပါ၏လို့လည်း အဲ့လိုဝန်ခံပြီးစားရသေးတယ် ကိုယ်ကလည်းနော်။ ဆိုတော့ တခါလေကျရင် ကိုယ်စားတဲ့အရာကိုလည်း အဲ့လိုမျိုးပြောပြီးတော့လည်း စားရသေးတယ်။ ဘာဖြစ်လဲ။ စားပြီးတော့ ရောဂါဖြစ်မှာကြောက်လို့လေ။ အေး အဲ့လိုမျိုးပေါ့နော်။ အဲ့တော့ အမြဲတမ်းချီးမွမ်းတယ်။ ဘုရားခင် သမီးကတော့ ကျန်းမာရေးနဲ့ညီညွတ်အောင် စားသောက်လို့ ကျန်းမာနေတာမဟုတ်ဘူး။ ကျေးဇူးတော်ကြောင့် ကျန်းမာတာ။ ဒါကြောင့် သမီးထံက အဲ့ကျန်းမာခြင်းကို မရုပ်သိမ်းနဲ့နော်။ အေး ကျမက ဒါအမြဲတမ်းပြောတဲ့စကားလုံးလေးဖြစ်တယ်နော်။ ဆိုတော့ ဘုရားခင် ကျန်းမာခြင်း ကိုယ့်အသက်တာထဲ ရုပ်သိမ်းလိုက်မယ်ဆိုရင် မိမိသည် ဘုရားပေးထားတဲ့ ဆုကျေးဇူးတွေ ဘယ်လောက်ပဲရှိရှိ အသုံးတော်ခံဖို့လို့က အဆင်မပြေတော့ဘူးလေနော်။ ဘာကြောင့်လဲ။ ကျန်းမာခြင်းက အဆီဓာတ်ဖြစ်သွားပြီလေ။ ပြောချင်တာက ဒီနေ့ ကျေးဇူးတော်လို့ပြောတဲ့ထဲမှာ ကျန်းမာရေးနဲ့ညီညွတ်စွာ စားသောက်တဲ့လူကတော့ ကျန်းမာတယ်ဆိုတာတော့ ဒါကိစ္စမရှိဘူး။ ကျေးဇူးတော်ကြောင့် ကျန်းမာတယ်ဆိုတာ ခုန ကျမပြောလို့ ကျန်းမာရေးနဲ့ညီညွတ်စွာစားတာမဟုတ်ဘဲနဲ့ ကျန်းမာနေတာ ဒါကျေးဇူးတော်နော်။ ကျေးဇူးတော်နော်။ အဲ့ဒီအရာတွေလည်း မရုပ်သိမ်းဖို့။ နောက်ပြီးတော့ ကိုယ့်ရဲ့သက်တာထဲမှာ ကိုယ်သိတာနည်းနည်းလေးပဲ။ အဲ့နည်းနည်းလေးသိတဲ့အရာကို လုပ်လိုက်တာကြီးက ဘာဖြစ်လဲ။ အများကြီးအကျိုးမြတ်ရတယ်။ အဲ့ဒါကျေးဇူးတော်လို့ခေါ်တာဖြစ်တယ်နော်။ အဲ့ကျေးဇူးတော်တွေကို ကျမတို့ထံက ရုပ်သိမ်းမခံရဖို့ အရေးကြီးတယ်။ တခါလေကျရင် လူတွေပြောပြောနေတဲ့စကားလုံးတွေပေါ့နော်။ အခမဲ့ အားလုံးကအလကား အခမဲ့ပဲဖြစ်တယ်ဆိုရင် တန်ဖိုးမထားကြဘူးတဲ့။ ဒါကြောင့် တန်ဖိုးထားရအောင်လို့တဲ့ ဘာဖြစ်လဲ။ နည်းနည်းပါးပါး အဖိုးခတော့ယူရမယ်။ ဟဲ တချို့ကပြောကြတယ်လေနော်။ ဒီနေ့ ဘုရားခင်ပေးတဲ့ကျေးဇူးက အခမဲ့ဖြစ်တဲ့အတွက် ကျမတို့က တန်ဖိုးထားရမယ်။ တန်ဖိုးမထားလို့ တန်ဖိုးမထားရင် ပြန်ရုပ်သိမ်းသွားရင် အမှအကျိုးနည်းပြီ။ လေ ရှူရတဲ့လေ ဘုရားရုပ်သိမ်းလိုက်မယ်ဆို ဘယ်လိုလုပ်မလဲနော်။ ဒါကျေးဇူးတော် ကျေးဇူးတော်မရုပ်သိမ်းနဲ့ ကျေးဇူးတော်ထဲမှာ လေလည်းပါတယ်။ ကိုယ်လုပ်ထားတဲ့အရာမဟုတ်ဘူး။ ကိုယ့်ခွန်အားနဲ့ ကိုယ့်ပိုက်ဆံနဲ့ ဝယ်ထားတဲ့လေမဟုတ်ဘူး။ ဒီနေ့ ကျေးဇူးတော်ကြောင့် ရှူရတဲ့လေ။ ဒီနေ့ ထိုလေကိုလည်း ဘုရားမရုပ်သိမ်းတဲ့အတွက် ကျေးဇူးတော်ချီးမွမ်းရမယ်။ ဒါဆိုရင် လေလည်းရုပ်သိမ်းနိုင်တယ်နော်။ ပြောချင်တာက ဒီနေ့ ကျမတို့ရဲ့အသက်တာထဲမှာ ကျန်းမာရေး ကျေးဇူးတော်ကြောင့်ရတဲ့ ကျန်းမာရေးတွေ ကျေးဇူးတော်ကြောင့်ရတဲ့ ကောင်းကြီးမင်္ဂလာတွေလည်း ဘုရားက ရုပ်သိမ်းနိုင်တယ်ဆိုတာ သတိထားဖို့ ဒီကနေ့ ကျမ်းစာကပြောတယ်။ ဒါဆို ကျေးဇူးတော်တွေ ဘာလို့ရုပ်သိမ်းပလိုက်တာ။ ဘာလို့ရုပ်သိမ်းလဲဆို မချီးမွမ်းလို့ ရုပ်သိမ်းတာဖြစ်တယ်။ ချီးမွမ်းရမယ်။ အိုး အခမဲ့ရတဲ့အရာ မချီးမွမ်းပါလား။ ဒီလောက်ကျန်းမာရေးနဲ့ ညီညွတ်အောင် စားတာလည်း မဟုတ်ဘဲနဲ့ ဒီလောက်ကျန်းမာနေအောင် မချီးမွမ်းပါလား။ ဘုရားက မှတ်ထားပြီလေ။ အဲ့လိုမျိုးပေါ့။ အော် ဒီလောက် ဘုရား ဂရုစိုက်ပြီးတော့ ပို့ဆောင်တဲ့အတွက် ဘာဖြစ်လဲ ပန်းတိုင်ရောက်တာကို မချီးမွမ်းပါလား။ ဒီနေ့ မချီးမွမ်းရင် ကျေးဇူးတော် ရုပ်သိမ်းတတ်တယ်ဆိုတာကိုလည်း နားလည်ရပါတယ်။ သန့်ရှင်းသော ဝိညာဉ်တော်ကို ရုပ်သိမ်းတာကတော့ နာခံမှု အားနည်းလာတဲ့အခါမှာ ကိုယ်လုပ်ရမယ့်အရာ မဟုတ်ဘဲနဲ့ ကိုယ်နဲ့မဆိုင်တဲ့အရာမှာ ဒီနေ့ ဘုရားကို ဆန့်ကျင်ပြီးတော့ အသက်ရှင်မယ်ဆိုလို့ရှိရင် ဝိညာဉ်တော် ရုပ်သိမ်းခံနိုင်ရတယ်။ အဲ့တော့ ကျေးဇူးတော်ကို ဘယ်ချိန်မှာ ရုပ်သိမ်းလဲဆိုတော့ ချီးမွမ်းရမယ့်အရာ မချီးမွမ်းရင် အဲ့ဒီကျေးဇူးတော် ကိုယ့်အသက်တာထဲက ရုပ်သိမ်းနိုင်တယ်ဆိုတာကိုလည်း ကျမတို့ သတိထားရဖို့ ရှိတယ်ဆိုတာ ပြောပြချင်ပါတယ်။ နောက်တစ်ချက် ကျမတို့ ကြည့်ရအောင်။ နောက်တစ်ချက်မှာတော့ ကျမ်းစာထဲမှာ ဒီ ကမ္ဘာဦးထဲမှာ ကြည့်အောင်နော်။ ကမ္ဘာဦး ခန်းကြီး 24 အပိုဒ်ငယ် 27 မှာပေါ့နော်။ ဘာဝန်ခံထားတာလဲဆိုတော့ ကျွန်တော်ကြည့်အောင်။ ကမ္ဘာဦးကျမ်း ခန်းကြီး 24 အပိုဒ်ငယ် 27 နော်။ ကမ္ဘာဦးကျမ်း ခန်းကြီး 24 အပိုဒ်ငယ် 27 မှာ ကရုဏာသစ္စာတော်ကို အကျွန်ုပ်သခင်မှ ရုပ်သိမ်းတော်မမူသော အကျွန်ုပ်သခင် အာဗြဟံ၏ ဘုရားသခင် ထာဝရဘုရားသည် မင်္ဂလာရှိတော်မူစေသတည်း။ လမ်းမှာ သွားလျက်ရှိသော အကျွန်ုပ်ကို ထာဝရဘုရားသည် အကျွန်ုပ်သခင်၏ ညီအစ်ကိုတို့အိမ်သို့ ပို့ဆောင်တော်မူပါသည်တကားဟု မြွက်ဆို၏။ နော်။ ဒါကတော့ အာဗြဟံရဲ့ကျွန်ကနေပြီးတော့ ချီးမွမ်းထားတာ။ သူ့ကို အာဗြဟံနေပြီးတော့ ဒီသူ့ရဲ့သား အိဇက်အတွက် အိမ်ထောင်ဖက် ရှာခိုင်းတဲ့အခါမှာ သူသွားတဲ့လမ်းကြောမှာ သူဘယ်လိုသွားရမယ်၊ ဘယ်သူ့အိမ်ကို ဝင်ရမလဲဆိုတာကိုတဲ့ သူ့ကိုလမ်းညွှန်တာ ဘုရားသခင်ဖြစ်တယ်ဆိုတော့ သူချီးမွမ်းထားတယ်။ နောက်တစ်ချက် သူပြောထားတာ ကရုဏာနဲ့ သစ္စာတော်ကို အကျွန်ုပ်သခင်မှ ရုပ်သိမ်းတော်မမူသော။ ကရုဏာနဲ့ သစ္စာ၊ ကရုဏာနဲ့ သစ္စာလည်း ရုပ်သိမ်းခံနိုင်တယ်ဆိုတာ ကျွန်တော်တို့ တွေ့ရပြန်တယ်နော်။ အဲ့တော့ ကျွန်တော်တို့ ရုပ်သိမ်းတော်မူပါနဲ့လို့ ပြောတဲ့ထက်မှာ ကျွန်တော်တို့ သန့်ရှင်းသောဝိညာဉ်တော် ရုပ်သိမ်းမခံရဖို့၊ ကျေးဇူးတော်တွေ ရုပ်သိမ်းမခံရ။ အခုဒီမှာကျတော့ ကရုဏာနဲ့ သစ္စာနော်။ အာဗြဟံထံမှာတဲ့ ဘုရားထားပေးတဲ့ ကရုဏာနဲ့ သစ္စာတော်ကို ရုပ်သိမ်းတော်မမူသော ဘုရားဆိုပြီးတော့ ဒီကနေ့ အာဗြဟံရဲ့ကျွန်ကနေပြီးတော့ ချီးမွမ်းထားတာ ကျွန်တော်တွေ့ရပါတယ်။ အာဗြဟံပေါ်မှာ ဘုရား ဘယ်လောက်ထိ ကရုဏာနဲ့ သစ္စာရှိလဲ၊ မရုပ်သိမ်းဘူးတဲ့နော်။ ကရုဏာဆိုတာကတော့ ချစ်သနားကြင်နာခြင်း။ အာဗြဟံကို ဘုရားသခင် ချစ်တယ်၊ သနားတယ်၊ ကြင်နာတယ်၊ အဲ့ဒါကို မရုပ်သိမ်းဘူးတဲ့။ သစ္စာနော်။ အာဗြဟံနဲ့ သူပြောထားတဲ့ သစ္စာတွေ၊ အာဗြဟံကို သူက လူမျိုးကြီးဖြစ်စေမယ်၊ သင့်ကို ကောင်းချီးပေးတဲ့သူ ငါကောင်းချီးပေးမယ်၊ သင့်ကို ကျိန်ဆဲတဲ့လူ ငါကျိန်ဆဲမယ်၊ သင့်အမျိုးကို ကြယ်ကဲ့သို့ ငါပွားများစေမယ်၊ အဲ့ဒီကတိတွေလေနော်။ သင့်ရဲ့ သားစဉ်မြေးဆက် အသီးသီးကို ဘုရားကောင်းချီးပေးမယ်။ အဲ့ဒီသစ္စာစကား အဲ့ဒါတွေလည်း မရုပ်သိမ်းဘူးတဲ့။ ဒါဆိုလို့ရှိရင် မရုပ်သိမ်းဘူးလို့ ပြောတဲ့အတွက် ရုပ်သိမ်းနိုင်တယ်ဆိုတာလည်း ကျွန်တော်တို့ သတိထားဖို့ ဖြစ်ပါတယ်။ ဘုရားရဲ့ကရုဏာ ရုပ်သိမ်းပြီဆိုရင်တော့ သွားပြီနော်။ ဒါကြောင့်မလို့ ယေရမိမီဒံထဲမှာ ဘာဖြစ်လဲ၊ နံနက်တိုင်း ကရုဏာသစ် ခံစားရတယ်။ အဲ့ဒါ ဘုရားမရုပ်သိမ်းလို့ပေါ့။ အဲ့ကရုဏာ နံနက်တိုင်း အသစ်အသစ် ဘုရားခံစားခွင့်ပေးပါတယ်။ အဲ့တော့ ကရုဏာ အရုပ်သိမ်းမခံရဖို့လည်း အရေးကြီးပါတယ်။ လူတစ်ယောက် ကျွန်တော်တို့ ကရုဏာသက်တယ် ပြောကြတယ်နော်။ ကရုဏာဆိုတာက ဘုရားဆီမှာပဲ ရှိပါတယ်။ လူဆီမှာ မရှိပါဘူးနော်။ လူဆီမှာ မရှိဘူး။ လူက ကရုဏာသက်တယ်လို့ ပြောတယ်ဆိုတာ ဒါကတော့ ငှားလိုက်တာ၊ ငှားသုံးတာဖြစ်တဲ့အတွက် မပြည့်စုံပါဘူး။ ကရုဏာဆိုတာ ဘုရားသခင်ဆီမှာပဲ ရှိတာဖြစ်ပါတယ်။ ဘာကြောင့်လဲဆိုတော့ ချစ်သနားကြင်နာခြင်းကို တစ်ပြိုင်တည်းမှာ တစ်ချိန်တည်းမှာ လုပ်နိုင်တာ ဘုရားပဲဖြစ်တယ်။ ကျမတို့က သနားရင် ချစ်ချင်မှချစ်တာလေ။ တရောင်းစား ကျမတို့ကူညီ သနားလို့ကူညီ ချစ်တာမှမဟုတ်တာ။ ကြင်နာတာမှမဟုတ်တာ။ အဲ့လိုမျိုးပေါ့နော်။ ချစ်သနားကြင်နာခြင်းကို တစ်ပြိုင်တည်းမှာ လုပ်နိုင်တာ။ ဘုရားရဲ့ ချစ်ခြင်းမေတ္တာကကျတော့ အပြစ်ရှိစဉ်မှာပင် ချစ်တယ်။ ဒါ ဘုရားရဲ့အချစ်ဖြစ်တယ်နော်။ အဲ့ဒါ ဘုရားမှာ ကရုဏာဆိုတာ ဘုရားမှာပဲရှိတယ်နော်။ ချစ်စရာမကောင်းတဲ့သူကို ချစ်ပေးတာ၊ အဲ့ဒါ ဘုရားမှာပဲရှိတယ်နော်။ အဲ့တော့ အဲ့ဒါ ကရုဏာလို့ ခေါ်ပါတယ်နော်။ အဲ့တော့ ကြင်နာစရာမကောင်းတဲ့လူကို ကြင်နာတာ အဲ့ဒါ ဘုရားဆီမှာပဲ ရှိပါတယ်နော်။ ကျမတို့တွေက ဘာဖြစ်လဲ။ ကြင်နာစရာကောင်းတဲ့လူပဲ ကြင်နာမယ်၊ ချစ်စရာကောင်းတဲ့လူပဲ ချစ်မယ်နော်။ ကျမတို့တွေက ကူညီတောင်မှ ဘာဖြစ်လဲ။ လူကြည့်ပြီး ကူညီတာလေ။ ကိုယ်အမြင်ကတ်တဲ့လူဆို ကျမတို့ မကူညီချင်ကြဘူးလေ။ ဒါပေမဲ့ ဘုရားသခင် အဲ့လိုမဟုတ်ဘူး။ ချစ်စရာမကောင်းတဲ့အချိန်မှာပဲ ချစ်တာ။ အဲ့ဒါကြောင့် အဲ့ကရုဏာဆိုတာ လူမှာမရှိဘူး၊ ဘုရားမှာပဲ ရှိတာဖြစ်တယ်နော်။ အဲ့ဒီကရုဏာကိုလည်း ကိုယ့်ထံကနေ မရုပ်သိမ်းဖို့ ဒီကနေ့ အရေးကြီးပါတယ်။ အာဗြဟံထံမှာ ဘုရားက အဲ့ကရုဏာ မရုပ်သိမ်းဘူးတဲ့။ သစ္စာကိုလည်း မရုပ်သိမ်းဘူး။ ဒီနေ့ ဘုရားခင် ကျွန်တော်တို့ ဘာပြောထားလဲ။ ဘာသစ္စာစကားရှိလဲနော်။ ဘုရားကိုပြောထားတဲ့ စကားတွေပေါ်မှာ ကျွန်တော်တို့က ဂရုစိုက်ရမယ်နော်။ ဟိုတနေ့က ကျွန်မ လူနာတစ်ယောက် သွားဆုတောင်းပေးတဲ့အခါမှာ လူနာတစ်ယောက်က သူဖြစ်နေတဲ့ရောဂါကို သူပေါ့နော် ကြည့်တယ်။ သူဖြစ်နေတဲ့ရောဂါ ဆရာဝန်အားဖြင့် သူသိရပြီ။ ပြီးတဲ့အခါမှာ အဲ့ရောဂါရဲ့အခြေအနေ ပိုနားလည်ချင်အောင် သူ line ပေါ်မှာ YouTube ထဲမှာပဲဖြစ်ဖြစ် အဲ့လိုမျိုးပေါ့ Google မှာပဲဖြစ်ဖြစ် သူရှာဖွေတယ်။ ရှာဖွေပြီး သူလေ့လာတဲ့အခါမှာ ဘာဖြစ်လဲ။ စိတ်ထဲမှာ သူဝမ်းမမြောက်ဘူး။ အော် ဒီရောဂါကြီးက ဒီလိုကြီးလား။ အော် ဒီလိုမျိုးလား။ ဒါမျိုးရဲ့ သက်တမ်းတိုတယ်။ ဒါမျိုး သက်တမ်းတိုတာလည်း ပါလာသေးတယ်ဆို သူပိုဝမ်းမမြောက်တော့ဘူးနော်။ အဲ့တော့ ကျွန်မက သွားအားပေးပါတယ်။ ဒီနေ့ ကျမတို့ ရောဂါတစ်ခုခု ဖြစ်လာပြီဆို အဲ့ရောဂါနဲ့ဆိုင်တဲ့ ဆိုးကျိုး၊ အဲ့ရောဂါနဲ့ဆိုင်တဲ့ ခံစားရမယ့်လက္ခဏာ၊ ခံစားမယ့်အရာအားလုံးကို ကျမတို့က Google မှာပဲဖြစ်ဖြစ်၊ YouTube မှာပဲဖြစ်ဖြစ် ကျမတို့ ရှာလိုက်လို့ တွေ့တဲ့အခါမှာ ကျမတို့က ယုံတယ်မလားလို့ ပြောရင် ယုံတယ်။ ဒါဆိုရင် သစ္စာစကားဖြစ်တဲ့ ဘုရားစကားကို ပိုမယုံဘူး၊ မယုံသင့်ဘူးလား ပြောရင် ဟုတ်၊ ပိုယုံသင့်တာပေါ့။ ဒါဆို ဘုရားသခင် နေ့ရက်စဉ်တိုင်း ကိုယ့်ကို စကားပြောနေ၊ အဲ့ဒီပြောတဲ့စကား သစ္စာစကားဖြစ်တယ်။ ဘုရားက မနက်ဖြန်လို့ပြောရင် တကယ်မနက်ဖြန်နော်။ ကျမတို့ရဲ့ မနက်ဖြန်က ဘယ်အချိန် မနက်ဖြန်လဲ မသိဘူးနော်။ အဲ့တော့ ကျမ တောင်ပေါ်တစ်နေရာ ရောက်တဲ့အခါ ဆိုင်တစ်ဆိုင်ကို ဝင်သွားတဲ့အခါ ဆိုင်တစ်ဆိုင်မှာ ရေးထားတဲ့ စာတန်းလေး တွေ့တယ်။ မနက်ဖြန်မှ အကြွေးရောင်းမည်တဲ့။ ဟို ပညာရှိလိုက်တာ။ နောက်နေ့သွားလေ မနက်ဖြန်မှ အကြွေးရောင်း။ သူ အကြွေးမရောင်းလို့ မပြောဘူးနော်။ မနက်ဖြန်မှ အကြွေးရောင်းမည်။ အဲ့တော့ နောက်နေ့သွားလဲ အဲ့စာဖတ်အောင် မနက်ဖြန်။ အော် အေး မနက်ဖြန်မှ ပြန်။ အေး ဒီလိုမျိုးပေါ့။ ဆိုတော့ ကျမတို့ရဲ့ မနက်ဖြန် ဘယ်အချိန်လဲ မသိဘူးနော်။ ဘုရားသခင်ကတော့ ဘုရားရဲ့စကား သစ္စာစကားဖြစ်တဲ့အတွက် တကယ်တကယ်တည်တာဖြစ်တယ်။ အဲ့တော့ ဒီနေ့ ကျမတို့ ရှာဖွေလိုက်တယ်။ line ပေါ်မှာ ရှာတယ်။ ဒီစကားတွေတောင်မှ တကယ်ယုံတယ်ဆိုရင် ဘုရားရဲ့ သစ္စာစကားကို ပိုမယုံသင့်ဘူးလား။ ယုံသင့်တာပေါ့နော်။ ယုံသင့်တယ်ဆိုရင် ဘုရားခင် ကျမကို ကတိပေးထားတဲ့အရာရှိတယ်နော်။ ဟိုတနေ့က ကျွန်မ နှုတ်ကပတ်တော် ဆင်ခြင်တဲ့အခါမှာ ဘုရား ကျွန်မ ဘာပြောလဲဆိုတော့ အလွန်ကြီးမြတ်၍ အဘိုးထိုက်တဲ့ ကတိတော် သင်တို့၌ ငါအပ်ထားပြီတဲ့။ ဘုရားစကားနော်။ ဘုရားစကား ကျွန်မယုံတယ်။ ကိုယ့်အခြေအနေ ကိုယ်ကြည့်ပြီး ယုံတာမဟုတ်ဘူး။ ကိုယ့်တိုင်းနိုင်ငံကို ကိုယ်ကြည့်ပြီး ယုံတာမဟုတ်ဘူး။ ကိုယ့်အမျိုးကို ကိုယ်ကြည့်ပြီး ယုံတာမဟုတ်ဘူး။ ဘုရားစကား၊ ဘုရားကိုကြည့်ပြီး ဘုရားစကားကို ယုံတာဖြစ်တယ်။ ဘုရားက ဘာပြောလဲ။ သင်၌တဲ့ အလွန်ကြီးမြတ်၍ တန်ဖိုးကြီးတဲ့ ကတိတော် သင်၌ငါအပ်ထားပြီ။ အလွန်လည်း ကြီးမြတ်တယ်။ အဘိုးလည်း ထိုက်တယ်။ အလွန်ကြီးမြတ် အဘိုးထိုက်တဲ့ ကတိတော် သင်၌ငါအပ်ထားပြီ။ ဘုရားခင် အဲ့လောက်ထိတောင် ကျမတို့ ဂရုစိုက်တာနော်။ ဒီနေ့ ကျမတို့က ဘုရားရဲ့စကားပေါ်မှာ စိတ်ချ။ အဲ့ဒါ ဘုရားရဲ့စကားပေါ်မှာ စိတ်ချတယ်ဆိုရင် ကိုယ့်ရဲ့အခြေအနေက ဘာဖြစ်လဲ။ စိုးရိမ်စရာကနေ ဒီကနေ့ ဝမ်းမြောက်စရာအခြေအနေ ပြန်ပြောင်းမှာဖြစ်တယ်။ အဲ့တော့ ကျမ အဲ့လူနာကို ပြောတယ်။ ဒီနေ့ ဘုရားရဲ့ သစ္စာစကားကို ယုံပါလား။ ဘုရားရဲ့ သစ္စာစကားကို ပိုမယုံသင့်၊ ယုံသင့်တာပေါ့။ ဒါဆို ကိုယ့်ကျန်းမာရေးနဲ့ ပတ်သက်ပြီးတော့ ကိုယ့်ရဲ့အခြေအနေနဲ့ ပတ်သက်ပြီးတော့ ဘုရားစကားပြောမှာပဲ။ နေ့တိုင်း ကျမ်းစာဖတ်လား။ ဖတ်ပါတယ်။ ဖတ်ရင် ဘုရားစကားပြောမှာပဲ။ ဒါက ဘုရားစကားလေ။ ထာဝရဘုရားရဲ့စကား၊ လူရေးထားတာ မဟုတ်တဲ့အတွက် ဘာဖြစ်လဲဆိုတော့ လူတိုင်းကို စကားပြောတယ်နော်။ တခါလေကျရင် လူရေးထားတဲ့ ဝတ္ထုတစ်ပုဒ်တောင်မှ ဖတ်ပြီး မျက်ရည်ကျတဲ့လူတွေ ရှိတာပဲ။ လူရေးတဲ့ ဆောင်းပါးလေးကို ဖတ်ပြီးတော့ စိတ်ထဲမှာ ကြေကွဲနေတဲ့လူ ရှိတာပဲနော်။ ရေးစာ အရေးသားတော်တယ်ဆိုရင် ဘာဖြစ်လဲ။ သူတို့ရေးသားတဲ့ အရေးသားထဲမှာ ဘာအယုတ်မှ မပါဘူးနော်။ စာဖတ်ရင်းနဲ့ကို မျက်ရည်ကျကြတာ။ စာဖတ်ရင်းနဲ့ကို စိတ်လုံးထဲမှာ ကြေကွဲနေကြတာ။ ဒါဆိုရင် ဒီဘုရားရဲ့စကား ဘာဖြစ်လို့ ကျမတို့က နှလုံးသားထဲမှာ မထိရမှာလဲ။ ထိတာပေါ့။ ဒီနေ့ ဘုရားစကားက သစ္စာစကားဖြစ်တယ်။ အဲ့တော့ ဘုရားစကားကို ကျွန်တော်တို့ ယုံရမှာဖြစ်တယ်။ အဲ့တော့ နေ့ရက်စဉ်တိုင်း ဘုရားစကားပြောတယ်။ အဲ့ဒီစကားပေါ်မှာ ယုံပါ။ ယုံရင် ဒီကန္တာရ ဖြတ်ကျော်တဲ့အခါမှာ ဘုရားခင် အတူရှိကြောင်း ခံစားရမယ်။ ပြီးတဲ့အခါမှာလည်း ကန္တာရရဲ့ အဆုံးပန်းတိုင်ကိုလည်း ဘုရား အောင်မြင်ခြင်းနဲ့ ပို့ပေးမယ်။ ကျွန်တော် သူတို့ပြောတယ်။ အဲ့ချိန်မှာ သူတို့က ဘာပြန်ဝန်ခံလဲဆို ဟုတ်တယ်နော်။ ကိုယ့်အားနည်းချက်ကို သိလိုက်ပြီ။ ကျွန်တော်တို့ကလေ ဖတ်လိုက်တဲ့အရာတစ်ခုတော့ တကယ်ယုံတယ်။ ဒါပေမဲ့ ဘုရားပြောတဲ့စကားပေါ်မှာကျတော့ ဘာကြောင့် အဲ့လောက်ထိ စိတ်မစွဲတာလဲနော်။ အေး အဲ့လိုမျိုးပေါ့။ အဲ့တော့ ဒီနေ့ ဘုရားသစ္စာစကား၊ အဲ့စကား ကိုယ့်ထံကနေ အရုပ်သိမ်းမခံရဖို့ အရေးကြီးပါတယ်။ အဲ့တော့ ယုံကြည်သူတိုင်းဟာ ကန္တာရကိုတော့ ဖြတ်ရပါတယ်။ အခက်အခဲဆိုတာ ဖြတ်ရပါတယ်နော်။ အဲဂုတ္တုပြည်ကနေ ကျွန်အဖြစ် ခေါ်ထုတ်လာပြီးတော့ မပြီးသေးပြန်ဘူး။ ကျွန်ပဲလွတ်တာလားလို့။ ကျွန်ကတော့ လွတ်သွားတယ်။ အရှေ့မှာ ပင်လယ်နီတွေ၊ ဂျော်ဒန်မြစ်တွေက လာပြန်သေးတယ်နော်။ ဒီနေ့ ကျမတို့ ထာဝရအသက်ပေးတဲ့အတွက် ငရဲကလွတ်ပြီဆိုပြီးတော့ ဘာဖြစ်လဲ၊ ဒီနေ့ ကျမတို့ ပေါ့ပေါ့ဆဆနေဖို့ မဟုတ်သေးဘူး။ နောက်ထပ် ကျမတို့ကို ရင့်ကျက်ကြီးထွားဖို့လို့က လုပ်ပေးနေသေးတယ်။ ဖြတ်ကျော်ရမယ် ကန္တာရတွေ၊ ဧဒုံပင်လယ်တွေ၊ ဂျော်ဒန်မြစ်တွေ ရှိသေးတယ်။ ဖြတ်ရအောင်ပါ။ ဒါပေမဲ့ ကျမတို့ ဘုရားခင် လက်လွတ်စပယ် ဖြတ်ခိုင်းတာ မဟုတ်ဘူး။ သူ့ရဲ့ အမိန့်တော်နဲ့ ဖြတ်ရတာ ဖြစ်တယ်။ ဘုရားရဲ့ သစ္စာစကားနဲ့ ဖြတ်။ ဧဒုံပင်လယ်ကို ဘယ်လို ဖြတ်မလဲ။ ဘုရားက ဘာဖြစ်လဲ။ မောရှေပြောတယ်။ နှစ်ခြမ်းခွဲ၊ လှံတံနဲ့ ရိုက် နှစ်ခြမ်းခွဲ။ ဒါ ဘုရားစကားလေ။ ဘုရားစကားအတိုင်း မောရှေက လှံတံနဲ့ အတော့ ဘုရားရဲ့ အမိန့်တော်အတိုင်းနော်။ ဘုရားရဲ့ အမိန့်တော်အတိုင်းပဲ ဂျော်ဒန် ဘာလဲ ပင်လယ်နီကို ဖြတ်သလို နောက်ထပ် ဂျော်ဒန်မြစ်ကို ပြန်တွေ့ပြန်တယ်။ ဂျော်ဒန်မြစ်ကို တွေ့တဲ့အခါမှာလည်း ဖြတ်ရဦးမယ်။ ဒီချိန်မှာလည်း မေကလို့ ဘယ်လို ဖြတ်ရမလဲ။ အဲ့ဒီခါမှာ ကိုယ်တော်က နင်း၊ ဂျော်ဒန်မြစ်ကိုကျတော့ နင်းခိုင်းတယ်။ ယဇ်ပုရောဟိတ်တွေ နင်းတဲ့အခါမှာ ရေက တန်သွားတယ်။ နင်းသွားတယ်။ ဆိုတော့ ဒီနေ့ ကျမတို့ ဒီ ထာဝရအသက်ကို ရပြီးအောင်မကဘူး၊ နောက်ထပ် နောက်ထပ် ကျမတို့ ဘဝအသက်တာ လျှောက်လှမ်းတဲ့ ခရီးမှာလည်း ကိုယ်တော် အတူရှိကြောင်းကို ကန္တာရတွေ၊ ပင်လယ်နီတွေ၊ ဂျော်ဒန်တွေနဲ့ ထပ်ပြီးတော့ ဘုရား ပေးတွေ့မှာ ဖြစ်တယ်။ ဘုရား အတူရှိကြောင်း သက်သေပေါ့နော်။ အတူရှိကြောင်း သက်သေကို ကျမတို့ ခံစားဖို့လို့က ဖြတ်ရတဲ့အရာရှိ။ အဲ့ဒီခါမှာ ကျမတို့က သစ္စာနဲ့တည်တဲ့ ဘုရားစကားနဲ့ ဖြတ်ဖို့ပဲ ဖြစ်တယ်ဆိုတာကို နားလည်ရပါတယ်။ အဲ့တော့ ယုံကြည်လာခါစ လူငယ်လေးတစ်ယောက်ပေါ့နော်။ သူ မယုံကြည်သူကနေ ပြောင်းလဲတာ။ အဲ့လူငယ်လည်း ကျွန်မ မေးခွန်းထုတ်ပါတယ်။ သူက ဘာပြောလဲဆိုတော့ သားလေးတဲ့ မယုံကြည်ခင်တုန်းက ဘုရားကို မြည်းစမ်းတဲ့အခါမှာတဲ့ ဘုရားသခင်ကတဲ့ အသက်ရှင်ကြောင်းကိုတဲ့ မြည်းစမ်းတဲ့အခါမှာတဲ့ ဟို သက်သေပေးတယ်ပေါ့။ သူ ဆုတောင်းလိုက်တာနဲ့ သက်သေခဏလေး ရတယ်။ ဟာ သက်သေတွေ ရတဲ့အတွက် သူ ယုံကြည်လိုက်တယ်၊ နှစ်ခြင်းခံလိုက်တယ်။ ယုံကြည် သူ 3 လ သင်တန်းတွေ ဘာတွေတောင် ပြတ်တက်ထလိုက်တာနော်။ အဲ့လိုမျိုးပေါ့။ သူ ယုံကြည်သူ ဖြစ်လာပြီးတော့လည်းတဲ့ သူ ဆုတောင်းတဲ့အခါမှာတဲ့ ဘုရားလေ အမြဲတမ်း သက်သေပေးတယ်တဲ့။ ဒါပေမဲ့ အခုလေတဲ့ ကျွန်တော် ဆုတောင်းလာတာ ဆုတောင်းတဲ့အရာတွေ ဘုရားကလေ သက်သေမပေးတော့ဘူးတဲ့။ ဘုရားခင် ကျွန်တော်နဲ့အတူ မရှိတော့တာလား၊ ဒါမှမဟုတ် ကျွန်တော် ဘာဖြစ်နေတာလဲ။ သူ ကျွန်မ မေးခွန်းထုတ်ပါတယ်။ ဘုရားခင် နင်နဲ့အတူ မရှိအောင်မို့ ကကဘာကုံတဲ့ အတူရှိမှ ဘုရား ရှိတယ်၊ အတူရှိတယ်။ ဒါဆိုရင်တဲ့ ကျွန်တော် မြည်းစမ်းတုန်းက မယုံကြည်ခင် မြည်းစမ်းတုန်းကလည်း ဆုတောင်းတာလည်း သူ သက်သေပြတယ်။ ယုံကြည်ခါစမှာလည်း သက်သေပြတယ်။ အခုတော့ ဘာဖြစ်လဲ။ တဖြည်းဖြည်းနဲ့ စိတ်ဓာတ်ကျလာပြီတဲ့ သူ ပြောတယ်နော်။ ကိုယ်တော် နင်နဲ့အတူ ရှိတယ်။ ပေါင်ပြင်မှာ ခြေရာလေးနှစ်ခု တွေ့တယ်။ ကိုယ်တော် ကျွန်တော်နဲ့အတူ ရှိတဲ့အတွက် ကျေးဇူးတင်တယ်တဲ့။ သွားရင်းသွားရင်းနဲ့ သူ တောင်ပြင်မှာ ခြေရာလေးတစ်ဖက်ပဲ တွေ့တယ်။ တောင်ပြင်မှာ ခြေရာလေးတစ်ဖက် ကိုယ်တော် ကျွန်တော့် စွန့်ပြီလား။ အဲ့ခါမှာ အသံတော်လာ အဲ့တွေ့တဲ့တစ်ဖက်က မင်းခြေရာမဟုတ် ငါ့ခြေရာလေနော်။ တခါလေကျရင် ကျမတို့ဖြစ် ကိုယ်တော် စွန့်တယ်လို့တော့ မစွန့်ဘူး၊ ကကဘာကုံတဲ့ အတူရှိတယ်။ အဲ့တော့ ကျမ သူ့ပြောပြပါတယ်။ သားရေ မင်းနားလည်အောင် ပြောပြမယ်။ ငါတို့ ယုံကြည်သူ ဖြစ်လာပြီဆိုရင် ဒီတိုင်းနဲ့ မပြီးသွားဘူး။ ဘုရားက အရွယ်တင်ပေးတယ်။ အရွယ်တင်ပေးတယ်။ ဥပမာပေါ့ အိမ်တိမ်မှာ ကလေးတစ်ယောက်နော်၊ ကလေးတစ်ယောက် စားဖို့သောက်ဖို့ လိုအပ်တဲ့ ကလေးတစ်ယောက်ကို ဒီနေ့ သူ့ရဲ့အုပ်ထိန်းသူ သူ့ရဲ့မိဘက သူ့ရဲ့စားရေးသောက်ရေးအတွက် တာဝန်ယူတဲ့အခါမှာ အဲ့ဒီကလေးသည် ရှာနိုင်တဲ့အရွယ် မဟုတ်တဲ့အတွက် မရှာရပါဘူး။ ချက်တတ်တဲ့အရွယ် မဟုတ်တဲ့အတွက် မချက်ရပါဘူး။ ချက်လည်း မချက်ရဘူး။ စားဖို့လည်း မရှာရတဲ့ကလေးကို ဘာဖြစ်လဲ။ လွယ်လွယ်လေး စားရပါတယ်။ အဲ့ဒီမိဘက အဲ့ဒီမရှာနိုင်တဲ့အရွယ် မချက်တတ်တဲ့အရွယ်မှာ ရှာလည်းရှာပေးတယ်၊ ချက်လည်းချက်ပေးပါတယ်။ နောက်ထပ်အရွယ်တစ်ခု ရောက်လာပြီ။ နောက်ထပ်အရွယ် အလယ်တန်းအရွယ် ရောက်လာတဲ့အခါမှာ မူလတန်းအရွယ်မှာ ရှာလည်းရှာပေးတယ်၊ ချက်လည်းချက်ပေးပါတယ်။ နောက်ထပ်အလယ်တန်းအရွယ် ရောက်လာတဲ့အခါမှာ မိဘသည် သူ့ကို ရှာပဲရှာပေးတော့တယ်၊ မချက်ပေးတော့ဘူး၊ ကိုယ်တိုင်ချက်ရမယ်နော်။ နောက်တစ်ဆင့်က အရွယ်တစ်ခု ရောက်လာတဲ့အခါမှာ ဘာဖြစ်လဲ။ စားဖို့ အဲ့ဒီစားစရာအတွက် ရှာပေးမယ်။ သူ မရှာတတ်သေးတဲ့အရွယ်မလို့ ရှာပေးမယ်။ ဒါပေမဲ့ ရှာပြီးသားအရာကိုတော့ အရွယ်တစ်ခု ရောက်လာပြီဖြစ်တော့ ချက်ရတော့မယ်လေ။ ဒါကြောင့် အိမ်တွေမှာရှိတဲ့မိဘတွေက အရွယ်တစ်ခု ရောက်လာရင် ခိုင်းပြီလေ၊ တစ်ခုပြီးတစ်ခု ခိုင်းပြီလေနော်။ မလုပ်တတ်ခင်တော့ တအားရှာချင်၊ ဟိုကလည်း လုပ်ချင် ဒါလည်း လုပ်ချင်၊ လုပ်လည်း လုပ်တတ်တဲ့ခါကျတော့ ဟိုကလည်း မလုပ်ချင် ဒါလည်း မလုပ်ချင်၊ ဟိုရှောင်ဒီရှောင်နေ ကလေးတွေက အဲ့လိုနော်။ ဆိုတော့ အရွယ်တစ်ခု ရောက်လာတဲ့အခါမှာ သူသည် မရှာတတ်သေးတဲ့အတွက် မိဘရှာပေးမယ်။ ဒါပေမဲ့ သူချက်တတ်ပြီဖြစ်တော့ ချက်ရမယ်။ မရှာရဘူး။ နောက်တစ်ဆင့် သူအလုပ်လုပ်လာရပြီ၊ ချက်ရမယ်ဆိုတဲ့အဆင့် ရောက်လာ ခက်သွားပြီနော်။ ပထမအရွယ်တုန်းက သူသည် ရှာလည်းမရှာရဘူး၊ ချက်လည်းမချက်ရဘူး၊ အဆင်ပြေသလား မမေးနဲ့၊ ဗိုက်ဆာတယ်ပြောတာနဲ့ တန်းစားရတယ်။ အခုချိန်မှာတော့ အရွယ်နောက်တစ်ခု တက်လာ၊ ဗိုက်ဆာတယ်ပြော ချက်ပေါ်လာတော့မှလေ။ ခက်သွားပြီ နောက်တစ်ဆင့်နော်။ နောက်တစ်ဆင့် ရှိသေးတယ် သားရေ။ အဲ့ဒါကကြောင့် မင်းအနောက်ထပ်အရွယ် ရင့်လာပြီဆိုရင်တော့ ရှာလည်းမရှာပေးတော့ဘူး၊ ချက်လည်းမချက်ပေးတော့၊ ကိုယ့်ကိုယ်ရှာ ကိုယ့်ကိုယ်ချက်စားရတော့မှာ။ အဲ့အရွယ်ရောက်လာမှာ။ အဲ့လို ဘုရားက အရွယ်တင်ပေးသွားတာ။ အဲ့ဒီချိန်မှာ ကိုယ်နဲ့အတူ ဘုရားမရှိ၊ ကိုယ့်ကို ဘုရားက အဖက်မလုပ်တော့ဘူးလို့ မထင်နဲ့၊ အဖက်လုပ်တယ်။ ဒါပေမဲ့ သင်ပေးနေတာ၊ သွားပါ။ အော်၊ အဲ့လိုလား၊ ဟုတ်တယ်၊ အဲ့လိုဖြစ်တယ်။ ဒါကြောင့် ဒီနေ့ ကျွန်တော် ခရစ်ယာန်သက်တာမှာ အဲ့လိုသွားတာဖြစ်တယ်နော်။ မချက်တတ်ခင်၊ မရှာတတ်ခင် အလွယ်လွယ်လေး ဗိုက်ဆာတယ်ပြောနေ တန်းရတယ်လေ၊ မုန့်စားချင်တယ်ပြောနေ တန်းရတယ်လေ။ အဲ့ဒီအရွယ်နဲ့ပဲ ကျွန်တော်တို့ အမြဲတမ်းပြီးသွားဖို့ မဟုတ်ဘူးလေ။ နောက်ထပ်တက်လာရအောင်ပါလေ။ အဲ့တော့ မရှာနိုင်သေးဘူး၊ ချက်နိုင်တဲ့အရွယ်မှာ ရှာပေးမယ်၊ ချက်ရမယ်။ နောက်အရွယ်တစ်ခုတက်လာပြီ၊ အဘအရွယ်ရောက်တဲ့အခါမှာတော့ ရှာလည်းရှာရမယ်၊ ချက်လည်းချက်၊ ဒါအဘအရွယ်ဖြစ်သွားပြီ။ ကျမတို့ရဲ့ဝိညာဉ်အရွယ် အဲ့လိုသွားရတာလေ။ အဲ့လိုဘုရားတင်ပေးသွားတာ။ အဲ့လိုတင်ပေးတဲ့အရွယ်လေးမှာ ကျမတို့ဘာနဲ့သွားရမလဲ။ သစ္စာဆိုတဲ့ဘုရားစကားနဲ့သွားမှ ကျမတို့ကသွားနိုင်တာဖြစ်တယ်။ ဒါကြောင့် အာဗြဟံရဲ့သက်တာထဲမှာ ပြောင်းလဲချင်းချင်း သူဘုရားအသံနဲ့ပဲသွားတာ။ သူ့ကိုဘုရားပြောတဲ့စကား သစ္စာစကားဆိုတာ သူသိတယ်။ အဲ့ဒီစကားနဲ့ပဲသွားတဲ့အတွက် အာဗြဟံတစ်ခါမှ ဘာဖြစ်လဲ၊ အကျိုးနည်းတယ်ဆိုတာ မရှိပါဘူး။ ဒါကြောင့် ဒီနေ့ ကျမတို့သက်တာထဲမှာ သစ္စာဆိုတဲ့ဘုရားစကား ရုပ်သိမ်းမခံရဖို့ အရေးကြီးတယ်။ ဘုရားစကား ရုပ်သိမ်းသွားပြီဆိုရင်တော့ ဘုရားသခင်ခေါ်ရင်လည်း မထူး မပြောတော့ဘူး။ ရှောလုပြောလို့ပေါ့၊ ငါ့ကိုဗျာဒိတ်လည်းမပေးဘူးတဲ့၊ ငါဆုတောင်းတာလည်း အိပ်မက်ရူပါလည်းမလာ၊ ဘာမှမလာတော့ဘူး။ အေး၊ ဘုရားအသံမလာတော့ဘူး အဲ့ချိန်မှာနော်။ ဘုရားအသံမလာတော့ပါဘူး။ ဒါကြောင့် ဒီနေ့ ဘုရားစကား ကျမတို့ထံကနေ ရုပ်သိမ်းတယ်၊ ဘုရားရဲ့သစ္စာစကား ကျမတို့မကြားရတော့တာ ဘယ်လိုအချိန်တွေမှာလဲဆိုတော့ ဘုရားစကားကို ပြောတဲ့အချိန်တိုင်းမှာ အလေးမထားတော့ရင် နောက်ကြာလိုက်မပြောတော့ဘူးနော်။ ကျမတို့ဘုရားစကားပြောတယ်၊ ဒါပေမဲ့ အမှုတော်ဆောင်တရား တည်ဆောက်ပေးတယ်၊ တည်ဆောက်ပေးတယ်၊ မနာခံဘူး၊ ရှောင်တယ်၊ ရှောင်တယ်၊ ရှောင်တယ်ဆိုရင် ဘာဖြစ်လဲ။ အော်၊ ဒီလောက်ရှောင်လင်ကျောင်းကဆင်းတဲ့ ယုံကြည်သူပဲ၊ သူရှောင်ပြီ၊ ရှောင်၊ အဲ့တော့ ရှောင်လင်ကျောင်းကဆင်းပြီဆိုတော့ လွှတ်ထားလိုက်ပြီလေ။ အဲ့တော့ ဘာဖြစ်လဲ၊ ထပ်မတည်ဆောက်ပေးတော့ဘူး။ အဲ့ကျတော့ သူဘာလဲ၊ မကြားရတော့ဘူး။ မကြားရတော့ ဘာဖြစ်လဲ၊ အသက်တာထဲမှာ အိုး၊ မယုံကြည်သူရဲ့အသက်တာမှ လှသေးတယ်။ ယုံကြည်သူဆိုတဲ့ ဘုရားသားသမီးက ဘာဖြစ်လဲ၊ ချီးမွမ်းစရာတစ်ခွန်းမှမရှိ။ အဲ့လိုမျိုးဖြစ်သွားတတ်တယ်နော်။ ဘုရားစကားမရှိ ခြေမကိုင်ပြီး လက်မကိုင်ပြီး ဖြစ်တတ်တယ်နော်။ ဒါကြောင့် ရှောလု ဘုရားအသံဘာမှမလာတော့အခါမှာ ခြေမကိုင်ပြီး လက်မကိုင်ပြီး ဖြစ်သွားပြီ။ အဲ့တော့ သူဘာဖြစ်လဲ၊ အသံလိုပြီ။ အသံလိုတဲ့အတွက် နောက်ဆုံး ဘယ်ဆီသွားရလဲ၊ နတ်ဝင်သည်ဆီသွားရတယ်။ ဒီကနေ့ ဘုရားရဲ့အသံမလာတော့ဘူးဆိုရင်တော့ သင်ဟာ ဘုရားကိုဆန့်ကျင်တဲ့ ကိုးကွယ်ခြင်းနဲ့ဆိုင်တဲ့လူတွေကို အားကိုးတဲ့အခြေအနေထိ ရောက်သွားပါလိမ့်မယ်။ ဒါဆို ပိုဆိုးသွားပြီ အသက်တာထဲကနော်။ နောက်ဆုံး ဘယ်လောက်ထိတောင် အန္တရာယ်ရှိလဲဆိုတော့ ကိုယ့်ရဲ့အသက်ဝိညာဉ်အတွက်ပါ အန္တရာယ်ရှိတယ်ဆိုတာကို နားလည်ရပါတယ်။ ဒါကြောင့်မို့ ပြောပြချင်တာက ဒီနေ့ ဘုရားရဲ့စကား ကိုယ့်ထံက အရုပ်သိမ်းမခံရဖို့ အရေးကြီးပါတယ်။ ဘုရားကိုယ့်ပြောထားတဲ့စကားတွေကို တန်ဖိုးထားပါ။ ဘုရားကိုယ့်ပြောထားတဲ့ကတိတော်ပေါ်မှာ ရပ်တည်ပါ။ ဘယ်တော့မှ အဲ့ဒီကတိတော်က ကိုယ်နဲ့မလွဲသွားဖို့လို့ငါ အဲ့ဒီကတိပေါ်မှာ အာရုံစိုက်ပါနော်။ ဟို ကျမတို့ကြားနေမြင်နေရတဲ့အရာတွေပေါ်မှာတော့ ကျမတို့စိတ်ချပြီးတော့ယုံတယ်ဆိုရင် ဘုရားစကားပေါ်မှာလည်း စိတ်ချပါ။ အဲ့ဒီစကားက ကျမတို့ကို အကျိုးပေးတယ်။ ဒါကြောင့်မလို့ အာဗြဟံရဲ့ကျွန် ဧလျာဇာပြောသလိုပေါ့နော်၊ ကျွန်တော်ရဲ့သခင်ပေါ်မှာ ဘုရားထားတဲ့ကရုဏာနဲ့သစ္စာကို ရုပ်သိမ်းတော်မမူတဲ့ဘုရား။ ဒါဆိုရင် ရုပ်သိမ်းတော်မမူလို့ပြောတဲ့အတွက် ရုပ်သိမ်းတတ်တယ်ဆိုတာကိုလည်း နားလည်ရပါတယ်။ ဒါကြောင့် ဘုရားရဲ့ကရုဏာ ကိုယ့်ထံက အရုပ်သိမ်းမခံရဖို့၊ ဘုရားရဲ့သစ္စာစကားတွေ ကိုယ့်ထံကနေ အရုပ်သိမ်းမခံရဖို့လို့ငါ ဘုရားသခင်ကိုယ့်ကိုဂရုစိုက်ပြီးတော့ပြောနေချင်မှာ တန်ဖိုးထားပါ၊ စာငတ်ပါနော်။ ဘာလဲ၊ ကော်နေလိမိသားစုပြောသလိုပေါ့၊ ဘုရားသခင်ကတဲ့ ပေတရုအားဖြင့် ဘာပြောမလဲဆိုတော့ ကျွန်တော်တို့အားလုံးက ဘုရားသခင်ရှေ့မှာတဲ့ အဆင်သင့်ဖြစ်နေပါပြီ။ အေး၊ စာငတ်တဲ့သူက အဲ့လိုမျိုးလေ။ ဘုရားသခင်က ပေတရုအားဖြင့် သူတို့ကို ဘာပြောမလဲဆို အရမ်းစိတ်ဝင်စားတာ။ ဒါကြောင့် ကျွန်တော်နဲ့တကွ သူ့အိမ်မှာရှိတဲ့လူအားလုံးပေါ့နော်၊ ဘုရားသခင်ကတဲ့ ပေတရုအားဖြင့် ဘာပြောမလဲဆိုတာ အရမ်းစိတ်ဝင်စားနေပြီတဲ့။ ဒါကြောင့်မလို့ ကျွန်တော်တို့ အဆင်သင့်ပဲတဲ့။ ကော်နေလိမိသားစုကတော့ ဘုရားစကားကိုကြားဖို့လို့ငါ အမြဲတမ်းအဆင်သင့်ရှိတယ်။ ဒါပေမဲ့ ကျမတို့ယနေ့ မျက်မှောက်ယုံကြည်သူတွေကတော့ ဘုရားစကားကြားရဖို့ ကျမ်းစာသင်ပေးမဲ့လူက အရင်ရောက်တယ်။ သင်ယူမဲ့လူတွေက စောင့်ရသေးတယ်။ တစ်ယောက်စောင့်၊ နှစ်ယောက်စောင့်၊ နှစ်ယောက်စောင့်၊ စောင့်ရင်းနဲ့ အရှေ့ကရောက်လာတဲ့လူက တစ်ခါပြန်ပျောက်သွား၊ ဟဲ့ သွားခေါ်ပါဦး၊ ခေါ်တဲ့လူလည်းပျောက်၊ ခေါ်ခံတဲ့လူလည်းပျောက်။ ဟဲ့ အခုက အဲ့လိုတွေဖြစ်နေနော်။ ဘာကြောင့်လဲဆို ဘုရားစကားပေါ်နဲ့ပတ်သက် အသင့်မရှိကြလေ၊ မစာငတ်တာပေါ့။ အဲ့လိုမစာငတ်တာကြာလာပြီဆိုရင်တော့ ရုပ်သိမ်းသွားမယ်ဆိုရင် အာမုတ်ထဲမှာပြောပြီးသား၊ နောက်အခါမှာတဲ့ ရေငတ်ခြင်းဘေးမဟုတ်၊ အစာငတ်မွတ်ခြင်းဘေးမဟုတ်၊ ဘုရားခင်အမိန့်တော်မကြားရတဲ့ငတ်မွတ်ခြင်းဘေး ရောက်လာလိမ့်မယ်။ ဒါဆိုသွားပြီနော်။ ရေငတ်တာတောင်မှ ခံရခက်တယ်လေ။ ဗိုက်ဆာတာမှ အစာခေါင်းပါး ငတ်မွတ်ခြင်းဘေးဒဏ် ခံရခက်တယ်လေ။ ဘုရားစကား မကြားရတော့ဘူးဆို သွားပြီး ယုံကြည်သူတစ်ယောက် အမှုတော်ဆောင်တစ်ယောက်ရဲ့ အသက်တာထဲမှာ ဘုရားစကားမရှိတော့ ခြေမကိုင်မိ လက်မကိုင်မိ ဖြစ်တတ်ပါတယ်။ အဲ့တော့ နောင်အချိန်မှာ လာမှာတဲ့ အစာခေါင်းပါးခြင်းဘေးမဟုတ်၊ ရေငတ်ခြင်းဘေးမဟုတ်၊ ထာဝရဘုရားရဲ့ အမိန့်တော် မကြားရတဲ့ ငတ်မွတ်ခြင်းဘေး ရောက်လာမယ်လို့ အာမုတ်ထဲမှာ ပြောထားပါတယ်။ ဒါကြောင့် ဒီနေ့ ဘုရားရဲ့ သစ္စာစကားကို ကျမတို့က မဆာငတ်ဘူး၊ အမြဲတမ်း ရှောင်ပဲရှောင်နေတယ်ဆိုရင် ဒီကနေ့ အရေးအကြောင်းဖြစ်လာရင် ဘုရားရဲ့စကား ကျမတို့ ဘာမှ သိရတော့မှာ မဟုတ်ဘူး။ ဘုရား သွန်သင်ချက်တွေ ရတော့မှာ မဟုတ်ဘူး။ ဘုရား ကျမတို့ ပဲ့ပြင်မဲ့စကားတွေ ရတော့မှာ မဟုတ်ဘူး။ ဒါကို နားလည်စေချင်ပါတယ်။ ဒါကြောင့်မို့ ကရုဏာနဲ့ သစ္စာ ဘယ်အချိန်မှာ ရုပ်သိမ်းတတ်လဲဆိုရင် တန်ဖိုးမထားဘူး၊ အမြဲတမ်း ရှောင်နေမယ်ဆိုရင်တော့ ရုပ်သိမ်းတတ်တယ်ဆိုတာကို ပြောပြချင်ပါတယ်။ နောက်တစ်ချက်နော်၊ ရုပ်သိမ်းတတ်တဲ့အရာလေးပေါ့နော်။ လုကာ အခန်းကြီး 12 အငယ် 20 ကို ကြည့်ရအောင်။ လုကာ အခန်းကြီး 12 အငယ် 20 မှာ ရုပ်သိမ်းတတ်တဲ့အရာတစ်ခု ရှိသေးတယ်။ လုကာ အခန်းကြီး 12 အပိုဒ်ငယ် 20 ကျွန်တော် ဖတ်ချင်ပါတယ်။ လုကာ အခန်းကြီး 12 အငယ် 20 မှာ ထိုအတူ ထိုသို့ အကြံရှိစဉ်တွင် ဘုရားသခင်က အချင်းလူမိုက်၊ ယနေ့ညပင် သင်၏ဝိညာဉ်ကို ရုပ်သိမ်းရာ အချိန်ရောက်လိမ့်မည်။ သို့ဖြစ်၍ သင်သည် ပြင်ဆင်သိုထားသော ဥစ္စာကို အဘယ်သူပိုင်မည်နည်းဟု သူဌေးအား မိန့်တော်မူ၏။ တဲ့နော်။ ဒါက ဘာကို ရုပ်သိမ်းတတ်လဲဆိုတော့ ဝိညာဉ်။ အရှေ့မှာ သန့်ရှင်းသောဝိညာဉ်၊ သန့်ရှင်းသောဝိညာဉ်တော်ဆိုတာက ဘုရားသခင်ကို ပြောတာဖြစ်တယ်။ ဒီဝိညာဉ်ကတော့ ကိုယ့်အထဲမှာရှိတဲ့ ဝိညာဉ်နော်။ ယောဘဝတ္ထု ခန်းကြီး 32 ယောဘဝတ္ထု ခန်းကြီး 32 အပိုဒ်ငယ် 8 မှာပေါ့နော်။ ယောဘဝတ္ထု ခန်းကြီး 32 အပိုဒ်ငယ် 8 မှာ သို့ရာတွင် လူအထဲမှာ ဝိညာဉ်ရှိတယ်။ ဘုရားသခင် အသက်ရှင်စေတော်မူသောကြောင့် ဉာဏ်ရှိတယ်။ လူအထဲမှာ ဝိညာဉ်ရှိတယ်။ အဲ့ဒီဝိညာဉ်၊ လူသေတယ်ဆို ဝိညာဉ်ထွက်သွားတယ်လေ။ အဲ့တော့ ဒီမှာ သူဌေးကြီးတစ်ယောက်၊ သူသည် ဘုရားသခင် ကျေးဇူးတော်ကြောင့် သူကောင်းကြီးတွေ အရမ်းရနော်။ လောကမှာ သူအလုပ်လုပ်တဲ့အခါမှာ အောင်မြင်တယ်။ အောင်မြင်တဲ့တော့ သူက ဘာပြောလဲဆို ငါ့ဝိညာဉ်အား၊ အချင်းဝိညာဉ်၊ သင်သည် နှစ်ပေါင်းများစွာ သုံးဆောင်ရာ ဥစ္စာများ ငါသိုထားပြီ။ အချင်းဝိညာဉ်၊ သူ့အထဲက ဝိညာဉ်ကို သူပြောနေတာနော်။ 103 ခုမြောက်သော ဆာလံမှာ ပါတယ်လေ။ အို ငါ့ဝိညာဉ်၊ ထာဝရဘုရား ကောင်းကြီးပေးလော့။ ငါ၏ထဲမှာ ရှိသမျှတို့၊ သန့်ရှင်းသောနာမတော် ကောင်းကြီးပေးလော့။ ဒီနေ့ ကိုယ့်ဝိညာဉ်ကလည်း ဘုရားကို ကောင်းကြီးပေးဖို့ ကိုယ်နှိုးဆော်သလို အခု အဲ့သူဌေးကလည်း သူ့ဝိညာဉ်ကို သူက နှိုးဆော်လိုက်တယ်။ ငါ့ထဲမှာရှိတဲ့ ဝိညာဉ်၊ နှစ်ပေါင်းများစွာ အေးဆေးဆေးနေ၊ သူကောင်းကြီးတွေနော်။ ဒီနေ့ ကျမတို့အထဲမှာရှိတဲ့ ဝိညာဉ် ငြိမ်ဝပ်စွာ နှစ်ပေါင်းများစွာ နေဖို့လို့က လောကအရာနဲ့ မရဘူး။ ဘုရားစကားနဲ့ပဲ ရတာဖြစ်တယ်။ ဘုရားနဲ့ပဲ ငြိမ်ဝပ်ရမှာဖြစ်တယ်။ လောကအရာက မငြိမ်ဝပ်စေဘူး။ လောကအရာက ပူပန်စေတယ်နော်။ ပြေးပြေးဆို ဟိုဟာထားခဲ့ရရင်လည်း စိတ်မချ၊ ဒါထားခဲ့ရရင်လည်း နှမြော။ အေး အဲ့လိုကာလ ရောက်နေတာလေ ကျမတို့ကနော်။ ပြေးတော့ ပြေးချင်တာလေ။ မပြေးလို့လည်း ရမှာ ပြေးရမှာ။ ဒါပေမဲ့ ကျမအသိ ညီမတစ်ယောက်ပြောလို့ သူတို့ပြေးရတဲ့ခါကျ သူလည်း တစ်ခါမှ မပြေးဖူးတဲ့ခါ ဒုန်းဒုန်းဒိုင်းဒိုင်း ပြေးတဲ့ခါကျတော့တဲ့ ဟာ ဟိုကလည်း ဟာ ဒါလည်းလိုမှာ၊ ဒါလည်းလိုမှာ၊ ဟာ ဟိုကလည်းလိုမှာ ထဲနဲ့ ဘာမှမမနိုင်တော့ဘူး။ အေး နေရ ပြေးပါဆိုမှပဲ အကုန်လျှောက်ထည့်နေလို့ရမှာ မသိဘူးလေတဲ့။ ပြေးတဲ့အတွေ့အကြုံက မရှိတော့ ဟိုကလိုမှာ အေး ဟုတ်တယ်။ ကျမလည်း စဉ်းစားတယ်။ တကယ် ပြေးဟေ့ပြေးဟေ့ဆို ငါလည်း အကုန်ကောက်ထည့်မိမှာပဲ။ ဒါလည်း ငါသုံးနေတာပဲ၊ ဒါလည်း ငါလိုနေတာ။ ဒါဆို သယ်နိုင်တော့မှာ မဟုတ်တော့။ အဲ့လိုမျိုးပေါ့နော်။ ဆိုတော့ လောကအရာတွေက ကျမတို့ဝိညာဉ်ကို တကယ်တော့ ငြိမ်ဝပ်စရာ မဟုတ်ဘူး။ လောကအရာတွေက အရေးအကြောင်းဆို ထားခဲ့ရမှာ။ အရေးအကြောင်းဆို ထားခဲ့ရမှာ။ အရမ်းအသုံးဝင်ပါတယ်လို့ ပြောရင်တောင်မှ ထားခဲ့ရမှာ။ ယူလို့မရရင် ထားခဲ့ရမှာပဲလေ။ အေး အဲ့လိုမျိုးပေါ့နော်။ ဆိုတော့ ဒီမှာလည်း ဒီသူဌေးကြီးကလည်း ငါ့ဝိညာဉ် အေးဆေးနေတဲ့။ အမေ သူရှာထားတဲ့ စီးပွားရေးတွေနဲ့ ဝိညာဉ်အေးဆေးနေတယ်။ ကျမတို့ လောကစီးပွားရေးဟာ ဝိညာဉ်အေးဆေးနေစေတာ မဟုတ်ဘူး။ ဘုရားဝတ်၌ မွေ့လျော်ခြင်းကသာ ဝိညာဉ်အေးဆေးနေစေတာ ဖြစ်တယ်။ ဒီနေ့ ဘုရားဝတ်၌ မွေ့လျော်တဲ့လူက လောကအရာ ဘာမှ ကိုယ့်မှာ မရှိတော့ရင်တောင်မှ အထဲမှာ ငြိမ်ဝပ်တယ်။ အထဲမှာ ငြိမ်ဝပ်တယ်။ ဘာကြောင့်လဲဆိုတော့ ဒီနေ့ ဘုရားဝတ်၌ မွေ့လျော်ခြင်းရဲ့ အကျိုးဖြစ်ပါတယ်။ ဘုရားဝတ်၌ မွေ့လျော်ရမှာ။ အခု နောက်ဆုံးသောကာလ ရောက်ပြီ။ ချီဆောင်ခြင်းလည်း နီးလာပြီနော်။ ဘုရားသခင် ကျမတို့ရဲ့ ဝိညာဉ်ကို ဘာဖြစ်လဲ။ အချိန်မတန်ဘဲ မရုပ်သိမ်းဘဲနဲ့ ချီဆောင်နေတဲ့ကာလအထိ ပါဖို့ ကျမတို့လည်း မျှော်လင့်နေကြတာ။ ချီဆောင်ခြင်းက တကယ်နီးတာနော်။ ဒီနေ့ ကမ္ဘာပြက္ခဒိန်နာရီကပြတဲ့ စက္ကန့် 90 ဆိုတာ အကုန်လုံးလည်း သိပြီးသားဖြစ်မှာပါနော်။ ကျမတို့ ကမ္ဘာပျက်ဖို့ စက္ကန့် 90 ပဲ ကျန်တော့တယ်။ အဲ့ဒီချိန်မှာ ကျမတို့ လောကအရာတွေ လုံးပန်းပြီးတော့ ဝိညာဉ်ငြိမ်ဝပ်ခြင်းရှိဖို့အတွက် လောကအရာက မလုပ်နိုင်ဘူးဆိုတာ ဒီမှာ ကျမ်းစာက သက်သေပေးသွားတာ ဖြစ်တယ်။ အဲ့တော့ ကျမ်းစာ ဘုရား ဘာပြောလဲ။ မင်းဝိညာဉ် ယနေ့ညပင် ငါရုပ်သိမ်းမယ်ဆို အဲ့ဒီ မင်းရှာထားတဲ့ လောက အဲ့ဒီကောင်းကြီးတွေက ဘယ်သူပိုင်မလဲ။ တစ်ချက်တည်း ငိုင်သွားတာပဲ။ အထဲက ဝိညာဉ် ငြိမ်ဝပ်စွာနေဖို့လို့က လောကမှာရဲ့ ပိုင်ဆိုင်မှုနဲ့ လုပ်လို့မရဘူး။ ဘုရားဝတ်နိုင်မွေ့တော်မှ ရတာဖြစ်တယ်။ ဒီနေ့ ဘုရားဝတ်နိုင်မွေ့တော်ပါ။ ဒီနေ့ ကိုယ့်ရဲ့ကယ်တင်ခြင်းကို ပြန်စစ်ဆေးပါ။ ဒီနေ့ စက္ကန့် 90၊ ကမ္ဘာကြီးပျက်ဖို့ စက္ကန့် 90 ပဲ ကျန်တော့တယ်နော်။ ကမ္ဘာပျက်ကိန်းနာရီ၊ Doomsday Clock ဆိုတဲ့ နာရီက ပြတယ်နော်။ နိုဘယ်ဆုရှင် 13 ဦး၊ သိပ္ပံပညာရှင် နိုဘယ်ဆုရတဲ့ နိုဘယ်ဆုရှင် 13 ဦးကနေပြီးတော့ တီထွင်ထားတဲ့ ဘာဖြစ်လဲ၊ နာရီက ဒီ 2023 မှာ ပြတယ်။ Midnight သန်းခေါင်ယံရောက်ဖို့အတွက် စက္ကန့် 90 ပဲ ကျန်တော့တယ်။ အဲ့တော့ နိုဘယ်ဆုရှင် ဒီသိပ္ပံပညာရှင် 13 ဦး ဘာဖြစ်လဲ၊ တီထွင်ထားတဲ့အရာ၊ 1949 မှာ သူတို့ စတင်တီထွင်တာဖြစ်တယ်။ 1949 မှာ သူတို့ စတင်တီထွင်တုန်းက ဘာဖြစ်လဲ၊ 7 မိနစ်၊ ကမ္ဘာပျက်ဖို့ 7 မိနစ် လိုသေးတယ်တဲ့။ စတင်တီထွင်တုန်းက 1949 မှာ သူတို့တီထွင်တုန်းက ကမ္ဘာပျက်ဖို့ 7 မိနစ် လိုသေးတယ်တဲ့။ အဲ့ဒါနဲ့ သူတို့တွေ တစ်နှစ်တစ်ကြိမ် ချီကာဂိုမှာ သူတို့ အမြဲတမ်းတွေ့ဆုံပြီးတော့ ဒီ Doomsday Clock ကို ပြန်ပြန်ပြီးတော့ ကြည့်ပြီးတော့ ကမ္ဘာကြီးကို အသိပေးရ။ သူတို့က ဘာအခမှမယူဘူးနော်။ ဒီ 13 ဦးဆိုတဲ့ ဒီ နိုဘယ်ဆုရှင် 13 ဦးက ခရစ်ယာန်တွေ အကုန်မဟုတ်ဘူးနော်။ တကယ် သိပ္ပံနည်းကျကျ ကမ္ဘာကြီးကို ဘာဖြစ်လဲ၊ သတိပေးနေ။ ကမ္ဘာကြီးကိုလေ သူက စေတနာထားတာပေါ့၊ volunteer ပေါ့၊ ပြောရမယ်ဆိုရင်တော့။ အဲ့ 13 ဦးက တစ်နှစ်တစ်ကြိမ် ချီကာဂိုမြို့မှာ သူတို့တွေ့ဆုံပြီးတော့ ဒီဟာ ကမ္ဘာကြီးကို သုံးသပ်တယ်။ ဒီကမ္ဘာပျက်နာရီ၊ ကမ္ဘာပျက်ကိန်းနာရီကို သူပြန်ကြည့်တယ်။ သူတို့ စတင်တီထွင်တော့ ကမ္ဘာကြီးပျက်ဖို့တဲ့ 7 မိနစ် လိုသေးတယ်။ ဝေးပေါ့၊ 7 မိနစ်ဆို ကြာသေးတယ်နော်၊ 7 မိနစ်။ အဲ့တော့ သူတို့ 1991 မှာ ပြန်ကြည့်တဲ့အခါမှာတဲ့ 17 မိနစ် ပြန်ဖြစ်သွားတယ်တဲ့။ ကမ္ဘာကြီးပျက်ဖို့ 17 မိနစ် ပြန်လိုတယ်တဲ့။ နောက်ဆုတ်သွားတာ။ 1991 မှာ သူတို့က အဲ့ဒီ Doomsday Clock ကို ပြန်ကြည့်တဲ့အခါမှာတဲ့ ကမ္ဘာပျက်ဖို့ ဘယ်လောက်လိုသေး ပြန်ကြည့်တဲ့အခါမှာ 7 မိနစ်ကနေ 17 မိနစ် ဖြစ်သွားတယ်။ နောက်ပြန်ဆုတ်သွားတယ်။ သူတို့သိလိုက်တယ်။ အဲ့ဒီနာရီက အခြေအနေဆိုးရင် အရှေ့ကိုတိုးတယ်၊ အခြေအနေကောင်းရင် နောက်ပြန်ဆုတ်တယ်။ အဲ့ဒီ Doomsday Clock နာရီရဲ့ သဘောသဘာဝကနော်၊ ကမ္ဘာပျက်ကိန်းနာရီက အခြေအနေကောင်းပြီဆိုရင်တော့ အဲ့နာရီက ဘာဖြစ်လဲ၊ လက်တံနောက်ပြန်ဆုတ်သွားတယ်။ အခြေအနေဆိုးပြီဆိုတော့ အရှေ့တိုးတယ်နော်။ Midnight သန်းခေါင်ယံရောက်ဖို့ အဲ့ဒီချိန်မှာတဲ့ 17 မိနစ်ကြာလိုတယ်ဆိုတော့ အေးဆေးပေါ့၊ ကမ္ဘာပျက်ဖို့ အဝေးလိုသေးတယ်ပေါ့၊ အေးဆေးပဲ။ ဒါပေမဲ့တဲ့ 1920 နဲ့ 22 ပေါ့၊ 1920၊ 2020၊ 1900 မဟုတ်၊ 2020 နဲ့ 2022 မှာ ပြန်ကြည့်။ 1991 မှာတော့ 17 မိနစ်နော်။ 2020၊ 2022 မှာ ဘာလဲ၊ ကမ္ဘာကြီးက ဘာဖြစ်လဲ၊ ကိုဗစ်နဲ့ တိုက်ခိုက်ခံရတယ်။ ဒီ 13 ဦးက ဘာကိုကြည့်ပြီးတော့ ဒီကမ္ဘာကြီးကို သတိပေးလဲဆိုတော့ အနုမြူ၊ နံပါတ် 1 အနုမြူစစ်ပွဲကြည့်တယ်။ နံပါတ် 2 ဒီရာသီဥတုဖောက်ပြန်မှုတွေ၊ ဒီကမ္ဘာမှာ ဖောက်ပြန်နေတဲ့အောင် ကြည့်ပြီးတော့ သူတို့က ဘာဖြစ်လဲ၊ ပြောတာဖြစ်တယ်။ သူက တကယ်နားလည်တဲ့ ပညာရှင်တွေဖြစ်၊ ရာသီဥတုကျွမ်းကျင်တဲ့ နိုဘယ် သိပ္ပံပညာရှင်တွေပါတယ်။ နိုဘယ်ဆုရကြီးပဲ 13 ဦးတို့ကနော်။ အဲ့သူတို့က ဒီအနုမြူနဲ့ပတ်သက်ပြီးတော့ အရာရာ ဒီရာသီဥတုအခြေအနေက ကမ္ဘာအခြေအနေကို ကြည့်ပြီးတော့ အများအားသတိပေးတာဖြစ်တယ်။ 2020၊ 2022 မှာ သူတို့ပြန်ကြည့်တဲ့အခါမှာ စက္ကန့် ကမ္ဘာကြီးပျက်ဖို့ midnight ဖြစ်ဖို့တဲ့ စက္ကန့် 100 ပဲလိုတော့တယ်နော်။ 1991 တုန်းက 17 မိနစ်ကနေ မြန်တယ်နော်။ 2020 ပြီးခဲ့တဲ့ ကိုဗစ်တုန်းကပေါ့၊ 2020၊ 2022 မှာ သူတို့ကြည့်တဲ့အခါမှာ စက္ကန့် 100 ပဲလိုတော့တယ်။ စက္ကန့် 100 ပဲလိုတော့တယ်။ အခြေအနေဆိုးရင် သူက မြန်တယ်နော်။ အဲ့ဒီ 12 မှာ လက်တံနှစ်ချောင်း သွားပူးဖို့လို့က မြန်တယ်။ အခြေအနေကောင်း သူက နောက်ပြန်ဆုတ်သွားတာ လက်တံရှည်က။ 2020၊ 2022 မှာ ကြည့်တဲ့အခါမှာ စက္ကန့် 100 ပဲလိုတော့တယ်။ အခြေအနေမကောင်းဘူး။ 2023၊ ဒီ 2023 January 14 မှာ သူတို့ပြန်ပြီးတော့ ကြော်ညာလိုက်တာကတော့ midnight ဖြစ်ဖို့အတွက် စက္ကန့် 90 ပဲကျန်တော့တယ်။ တအားမြန်တယ်နော်။ 2022 နဲ့ 23 မှာ ဘယ်လောက်အခြေအနေဆိုးလဲ ကြည့်လေ။ အဲ့တော့ 2023 မှာ သူတို့ပြန်ကြည့်တာက ဒီတူရကီစစ်ပွဲတို့၊ နောက်ပြီးတော့ ဒီ ဘာလဲ ငလျင်၊ ကြီးမားတဲ့ ငလျင် လှုပ်သွားနော်။ ဆီးရီးယားမှာ ဘာလဲ၊ အဲ့မှာ ငလျင် လှုပ်သွားသေးတယ်နော်။ ဆိုတော့ ဟာ အခြေအနေ မကောင်းဘူးနော်။ စစ်ပွဲတွေ ဖြစ်လာပြီ။ နောက်ပြီးတော့ ဘာဖြစ်လဲ။ ငလျင်ကြီးတွေ လှုပ်လာပြီ။ တိုက်တွေ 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 မြေမျိုကုန်တာနော်။ အကုန်လုံး။ အဲ့ဒါ သူကြည့်၊ သူတို့ကြည့်ပြီးတော့ တခါ အဲ့ဒီ ကမ္ဘာပျက်ကိန်းတွေကို ပြန်ကြည့်အခါမှာ 2023 ဇန်နဝါရီ သူတို့ ပြန်ထုတ်ပြန်တဲ့အခါမှာ စက္ကန့် 90 ပဲ။ ဒီနှစ် ဇန်နဝါရီ သူတို့ထုတ်ပြန် စက္ကန့် 90 ပဲ ကျန်တော့တယ်။ ဆိုတော့ ဒီကမ္ဘာပျက်ဖို့ စက္ကန့် 90 ပဲ ကျန်တော့တယ်။ အဓိပ္ပာယ်ကတော့ သူတို့က ဒီကမ္ဘာပျက်တာကို ဘာပြောလဲဆိုတော့ တတိယကမ္ဘာစစ်ကို ပြောတာဖြစ်တယ်။ တတိယကမ္ဘာစစ်ကြီးဖြစ်ဖို့ စက္ကန့် 90 ပဲ လိုတော့တယ်လို့ သူတို့ပြောတာဖြစ်တယ်နော်။ အဲ့တော့ သူတို့သိပ္ပံပညာရှင်တွေက ဒီ ဘာစကားနဲ့ပြောလဲဆိုတော့ ဒီ midnight ပြည့်တာနဲ့ ကမ္ဘာကြီးပျက်မယ်။ ဘာစစ်ဖြစ်မလဲဆို အာမဂဒုန်စစ်ဖြစ်မယ်လို့ သူတို့ကပြောတာဖြစ်ပါတယ်။ ကျမ်းစာထဲမှာပါပြီးသားဖြစ်တယ်။ တတိယကမ္ဘာစစ်ဆိုတာ အာမဂဒုန်ပဲ။ အာမဂဒုန်တဲ့ သူတို့ကပြောတယ်။ ဒါကျမ်းစာသိတာမဟုတ်နော်။ သိပ္ပံပညာရှင်တွေ။ ဒီနေ့ သိပ္ပံပညာရှင်တွေအားဖြင့် ဘုရားခင်ကျွန်တော်တို့စကားပြောနေပြီ။ ကမ္ဘာဦးကျမ်းမှာ ဒီအဲဂုတ္တုပြည်မှာ 7 နှစ်ကျော်မယ်၊ 7 နှစ်ခေါင်းပါးမယ်ဆိုတဲ့ ယောသပ်ကို ဘုရားပြောတာမဟုတ်ဘူး။ ဖာရောဘုရင်ကိုပြောတာ။ ဖာရောဘုရင်အိပ်မက်မက်နဲ့ နားမလည်ဘူး။ နားမလည် ယောသပ်ခေါ်၊ ယောသပ်ခေါ်ပြီးတော့ ယောသပ်ပြောတယ်။ ဖာရောဘုရင်ရေတဲ့၊ ဘုရားသခင်ပြုမဲ့အမှုကိုတဲ့ ဖာရောကို ဘုရားပြောပြတာတဲ့။ ယောသပ်ပြောတဲ့စကားလုံးနော်။ ကမ္ဘာဦး 41 မှာရှိတယ်။ ယောသပ်ပြန်ပြောပြတယ်။ ဖာရောရေတဲ့၊ ဘုရင်ကြီးကိုတဲ့ ဘုရားသခင်ပြုမဲ့အမှုကို ဘုရင်ကို ဘုရားပြတာတဲ့။ ကျွန်မစဉ်းစားတယ်။ ဘုရားသခင်က ယုံကြည်သူဖြစ်တဲ့ယောသပ်ကိုတော့ မပြဘဲနဲ့ ဘယ်နဲ့ သူ့ကိုမကိုးကွယ်တဲ့ ဖာရောကြီးကို သွားပြတယ်။ ဒါပေမဲ့ ဘယ်သူရိပ်မိလဲဆိုတော့ ယောသပ်ရိပ်မိတယ်။ သိပ္ပံပညာရှင်တွေက အာမဂဒုန်စစ်၊ အာမဂဒုန်စစ်ဖြစ်ဖို့ စက္ကန့် 90 ပဲလိုတော့တယ်လို့ပြောနေတဲ့၊ မယုံကြည်သူပြောနေတဲ့အချိန်မှာ ယုံကြည်သူဖြစ်တဲ့ကျွန်မတို့ သမ္မာတရားသိတဲ့လူက ဒီနေ့ ကောင်းကောင်းသဘောပေါက်အောင်မှာဖြစ်တယ်။ ဖာရောဘုရင်ကမသိဘူးလေ။ သူ့အိပ်မက်။ ဒါပေမဲ့ ဘုရားက သူပြုမဲ့အမှုကိုပြောတဲ့အခါမှာ ယောသပ်ကောင်းကောင်းသဘောပေါက်တယ်။ ဘုရားပြုမှာတဲ့ ဒီလို 7 နှစ် အဲ့လိုအဲ့လို။ အဲ့တော့ ဘုရားသခင်ပြုမဲ့အမှုကိုတဲ့ ဖာရောဘုရင်ကို ဘုရားပြောပြတာတဲ့။ ဟုတ်လားတဲ့။ ငါနားမလည်ဘူးကွာ။ နားလည်တဲ့မင်းပဲဦးဆောင်လိုက်ဆို အဲ့မှာတခါတည်း နေ့ချင်းညချင်း ဒုတိယဘုရင်ခံဖြစ်သွားတာ။ ဘာကြောင့်လဲ။ ဘုရားနဲ့အမြဲတမ်းမွေ့လျော်တယ်။ ဘုရားရဲ့အလေ့အလာကိုသိတယ်။ ဘုရားတစ်ခုပြီးတစ်ခု ဘာလုပ်တော့မလဲဆိုတာကို သဘောပေါက်တဲ့ယောသပ်။ ပျက်စီးခြင်းထဲမှာ မပါသွားဘူး။ ခေါင်းပါးတဲ့ထဲမှာ ယောသပ်တို့မပါသွားဘူး။ ဘုရားသခင်နဲ့ သူကရိပ်မိတာလေနော်။ အခုလည်း သိပ္ပံပညာရှင်တို့ ဘုရားပြော၊ မယုံကြည်သူဖြစ်တဲ့သူတို့ပြောနေတဲ့အခါမှာ ယုံကြည်သူဖြစ်တဲ့ကျွန်မတို့ ရိပ်မိရမှာပေါ့နော်။ ဒီနေ့ အာမဂဒုန်စစ်အတွက် တိုင်းနိုင်ငံအသီးသီး ပြင်ဆင်နေကြတဲ့အချိန်မှာ၊ တတိယကမ္ဘာစစ်အတွက် အနုမြူတွေ စုဆောင်းနေကြတဲ့အချိန်မှာ ကျွန်မတို့ယုံကြည်သူက ချီဆောင်ခြင်းအတွက် ပြင်ဆင်ရမှာလေ။ ချီဆောင်ခြင်းအတွက် ပြင်ဆင်ရမှာလေ။ ဒါကြောင့် ကျွန်မတို့ဝိညာဉ်ငြိမ်ဝပ်ဖို့အတွက် လောကအရာက ငြိမ်ဝပ်စေတာမဟုတ်ဘူး။ ဘုရားဝတ်နဲ့မွေ့လျော်တဲ့လူပဲ ငြိမ်ဝပ်မှာ။ အရေးအရေး ပြေးပြေး ဘာမှမပါလဲ ငြိမ်ဝပ်စွာသွားနိုင်ဖို့တော့ ဘုရားဝတ်နဲ့မွေ့လျော်တဲ့လူမှပဲ ရမှာဖြစ်တယ်။ ဒါမှမဟုတ် မရနိုင်ဘူး။ ဒါကြောင့် ကျွန်မတို့ဝိညာဉ်လည်း ဒီနေ့ ဘုရားရုပ်သိမ်းနိုင်တယ်။ ဒါကြောင့် ကိုယ့်ရဲ့ဝိညာဉ်ကို ဘုရားမရုပ်သိမ်းခင်မှာ ဒီနေ့ ကျွန်မတို့ဝိညာဉ် ငြိမ်ဝပ်စွာနေဖို့အတွက်လည်း ဘုရားသခင်က လောကအရာပေါ်မှာပဲ စိတ်အားမကြီးဖို့ ဒီဟာနဲ့ ပြောပြနေတာဖြစ်ပါတယ်။ လောကစီးပွားမရှာနဲ့လို့ ဘုရားပြောတာမဟုတ်ဘူးနော်။ လောကမှာ ဘာအလုပ်မှမလုပ်နဲ့လို့ပြောမလို့ လုပ်ပါ။ ဒါပေမဲ့ အဲ့ဒီအရာပေါ်မှာပဲ သာယာပြီးတော့ ဝိညာဉ်ရေးရာအတွက် ဘာဖြစ်လဲ မပေါ့ဆနဲ့လို့ ဘုရားပြောတာဖြစ်တယ်။ ဒါကြောင့် ဒီသူဌေးကြီးက အရမ်းနဲ့တော့ ကောင်းကြီးမင်္ဂလာဖြစ်ပေမဲ့ ဝိညာဉ်ရေးရာအတွက်တော့ သူဘာလုပ်ရမှန်းမသိဘူး။ သူရှာထားတဲ့အရာက သူ့ဝိညာဉ်ငြိမ်ဝပ်မယ်လို့ထင်တာ မဟုတ်ဘူး။ လောကမှာ ကျွန်တော်တို့တတ်ထားတဲ့အတတ်ပညာတွေ၊ လောကမှာ ကျွန်တော်တို့ရှာထားတဲ့အရာတွေ၊ စိုက်ပျိုးထားတဲ့အရာ၊ မွေးမြူထားတဲ့အရာတွေက ဝိညာဉ်ကို ငြိမ်ဝပ်စေတာမဟုတ်ဘူး။ ဘုရားရဲ့တရားသာ ကျွန်တော်တို့ ငြိမ်ဝပ်စေတာ။ ထိုဘုရားရဲ့တရားနဲ့ မွေ့လျော်မှသာလျှင်၊ ဘုရားသခင်နဲ့ မွေ့လျော်မှသာလျှင် ကျွန်မတို့က ငြိမ်ဝပ်ခြင်းရမယ်ဆိုတာကို နားလည်ရပါတယ်။ ဒါကြောင့် ဒီနေ့ ကျွန်မတို့ဝိညာဉ်လည်း ရုပ်သိမ်းနိုင်တယ်။ ကျွန်မတို့ဝိညာဉ် အချိန်မတန်ပဲ အရုပ်သိမ်းမခံရဖို့လို့ငါ ဒီနေ့ဒီမှာ ကောင်းစားတဲ့သူဌေးကို ဘုရားဥပမာပေးသလို ကျွန်မတို့လည်း သတိထားရမှာဖြစ်တယ်။ တချို့လူတွေ ကျွန်မကြည့်တဲ့အခါမှာ ကြိုးစားတယ်။ ဒါပေမဲ့ ဘုရားမဲ့ တရားမဲ့ ကြိုးစားတယ်။ ပြီးခဲ့တဲ့ တစ်ရက်နှစ်ရက်က အမျိုးမကင်းတဲ့ လူငယ်လေးတစ်ယောက် ရောက်လာတယ်။ အလိမ်ခံရလို့ ဟုတ်လား။ ဘာလို့အလိမ်ခံရလဲဆိုတော့ နင်ဘုရားနဲ့ တရားနဲ့မှ မသွားတာနော်။ အဲ့တော့ သူတို့ တစ်ခုခုကို ကြိုးစားဖို့အတွက် သူတို့သိတဲ့အသိဉာဏ်တွေနဲ့ သူတို့သိတဲ့နည်းလမ်းတွေနဲ့ ရှာကြတယ်လေ။ ဒါပေမဲ့ ဘာဖြစ်လဲ၊ မရှိမဲ့ ရှိမဲ့လေး အလိမ်ခံလိုက်ရတယ်။ ကျွန်မ တန်းသိတယ်၊ နင်တို့ ဘုရားနဲ့ မသွားဘူးလေ၊ ဘုရားရဲ့တရားနဲ့မှ မသွားတာ။ အလိမ်ခံရမှာပေါ့။ နောက်ဆုံးသောကာလ ရောက်လေလေ စာတန်ကလည်း အရမ်းနဲ့ သရုပ်ဆောင်ကောင်းလေလေ နော်။ ဘုရားသားသမီးတောင် အဲ့လောက် သရုပ်ဆောင်မကောင်းဘူး။ စာတန်လူတွေ အရမ်းသရုပ်ဆောင်ကောင်းတယ်။ သရုပ်ဆောင်ကောင်းလွန်းလို့ ဘုရားသားသမီးက အလိမ်ခံလိုက်၊ အညာခံလိုက်၊ ပြီးတော့အခါကျ ဘာဖြစ်လဲ၊ လိုက်သွားလိုက် ဖြစ်နေတာ။ အဲ့တော့ ဒီကနေ့ ဘုရားရဲ့တရားမှာ မနေရင်၊ ဘုရားနဲ့ နင်တို့ အမြဲတမ်း မဖက်ရရင် နောက်ထပ် ထပ်လိမ်ခံရဦးမှာပဲ။ ကျွန်မ သူတို့ ပြောပါတယ်။ တော့ ဒီနေ့ ကျမတို့က ဘုရားရဲ့တရား၊ ဘုရားနဲ့ မွေ့လျော်မှသာလျှင် လောကအရာပေါ်မှာ သမ္မာသတိနဲ့ သွားတတ်မှာ ဖြစ်တယ်။ ကြိုးစားပါ။ ဒါပေမဲ့ ဘုရားနဲ့ ကြိုးစားလေ၊ တရားနဲ့ ကြိုးစားလေ။ ခရစ်ယာန်တော့ ခရစ်ယာန်ပဲ၊ ဘုရားလည်းမပါ၊ တရားလည်းမပါတဲ့ ခရစ်ယာန်တွေ အများကြီး။ လူငယ်လေးတစ်ယောက်ကတော့ ပြော၊ အဆင်ပြေလား။ ပြေပါတယ်တဲ့။ ဘုရားနဲ့ တရားနဲ့ Facebook နဲ့ဆိုတော့ အဆင်ပြေတယ်။ သူကလည်း Facebook ပါလို့ အဆင်ပြေပြန်တယ်နော်။ ဆိုတော့ ဘုရားနဲ့ တရားနဲ့ Facebook နဲ့တဲ့။ အေးပေါ့၊ Facebook သုံးရင်လည်း ဘုရားနဲ့ တရားနဲ့ ပါတော့လည်း ပိုကောင်းတာပေါ့နော်။ အဆင်ပြေလား။ ပြေပါတယ်တဲ့။ ဘုရားနဲ့ တရားနဲ့ Facebook နဲ့တဲ့နော်။ အဲ့တော့ လောကမှာ အဲ့လို အဆင်ပြေနေကြတယ်။ အဲ့တော့ ဒီနေ့ ကျမတို့ ဝိညာဉ် အရုပ်သိမ်းမခံရဖို့အတွက် ဒီနေ့ ကျမတို့က အရေးကြီးတယ်။ ရုပ်သိမ်းခံရရင်လည်း မင်္ဂလာရှိတဲ့ ရုပ်သိမ်းခံရခြင်း ဖြစ်ဖို့အတွက်လည်း အရေးကြီးတယ်။ မကြာခင်မှာ ဘုရားခင် ကျမတို့ ချီဆောင်ခြင်းနဲ့ ရုပ်သိမ်းတော့မှာ။ ဒီ အခု ကျမတို့ ရှိတဲ့နေရာနဲ့ ကျမတို့ ပျောက်သွားမှာ။ ရုပ်သိမ်းတယ်ဆိုတာက ရှိတဲ့နေရာကနေ ပျောက်သွားတာကို ပြောတာ ဖြစ်တယ်။ ကိုယ့်နေ၊ ကိုယ့်ဆီမှာရှိတဲ့ ရုပ်သိမ်းလိုက်ဆို ကိုယ့်မှာ မရှိတော့တာ။ ကိုယ့်ဝိညာဉ် ရုပ်သိမ်းလိုက်တယ်ဆို ကိုယ်ဒီမှာ မရှိတော့တာ။ ဒါကြောင့် အခု ဘုရားသခင်လည်း ချီဆောင်ခြင်း လာတော့မယ်ဆိုတော့ ဒီနေ့ ကျမတို့ကို ဒီကမ္ဘာကြီးကနေ ရုပ်သိမ်းတော့မှာ။ အဲ့တော့ တတိယကမ္ဘာစစ် အမဂ္ဂဒုန်စစ် ဖြစ်ဖို့ မိနစ်ရောက်ဖို့အတွက် စက္ကန့် 90 ပဲ ကျန်တော့တယ်။ ကျမ တွက်ကြည့်တာပေါ့။ 1949 မှာ ဘယ်လောက် ဘယ်လောက်၊ ကျမလည်း တွက်ကြည့်လိုက်တာ။ ချိန်သိပ်မရှိတော့ဘူး။ သူက အဲ့နာရီကလည်း အခြေအနေဆိုးရင် သူက မြန်မြန်သွားတာဆိုတော့လေ ပိုဆိုးနော်။ အခု 2023၊ 2024 မှာ အခြေအနေမကောင်းတော့ သာ၍ ကျမတို့ ကမ္ဘာကြီးက ဆိုးမယ်ဆို မိနစ်က ဖြစ်ဖို့ အရမ်းမြန်သွားမှာ ဖြစ်တယ်။ ဒါဆိုရင် အဲ့တတိယကမ္ဘာစစ် အမဂ္ဂဒုန်စစ်ဆိုတာက ဘေးဒဏ်ကြီးကာလရဲ့ နောက် 3 နှစ်ခွဲမှာ ဖြစ်မှာ။ ဘေးဒဏ်ကြီးကာလမှာ ဖြစ်မှာ။ အမဂ္ဂဒုန်စစ်ဆိုတာ ကျမတို့ခေတ်မှာ မဖြစ်တော့ဘူး။ ကျမတို့အချိန်မှာ မဖြစ်ဘူး။ ချီဆောင်ခြင်းပြီးမှ ဖြစ်မှာ။ ဒါဆို ချီဆောင်ခြင်းမှာ ကျန်ခဲ့မဲ့လူတွေ ဘယ်လောက်တောင် ခံစားမလဲ။ ဒီမနက်မှာ ကျမ သွားရေးလာရေးလုပ်ရင်းနဲ့ စဉ်းစားမိတယ်။ တချို့သော အဆင်မပြေမှုတွေ စဉ်းစားတဲ့အခါမှာ ဘေးဒဏ်ကြီးကာလမှာဆို ဘယ်လောက်တောင် ဒုက္ခရောက်ကြမလဲ။ ဘေးဒဏ်ကြီးကာလ၊ အို လျှပ်စစ်မီးမလာတော့ စိတ်အနှောင့်အယှက်ဖြစ်တာ။ ဘေးဒဏ်ကြီးကာလမှာ အမှောင်ထုက ကျအောင်မယ်၊ အဲ့ချိန်ဆို ဘယ်လောက်တောင် ဒုက္ခဖြစ်မလဲ။ ပြန်စဉ်းစားတာပေါ့နော်။ အဲ့လိုမျိုးပေါ့။ အဲ့တော့ ဘေးဒဏ်ကြီးကာလမှာ အမျက်တော်ဖလား ခုနစ်ဖလားနော်၊ အဲ့အကြောင်း ကျမ ဖတ်တဲ့အခါမှာ သူတို့ ဘယ်လောက်တောင် ခံစားရမလဲနော်။ ဘုရားက ဒီကာလလေးမှာ ဒါလေးဟာ ဘေးဒဏ်ကြီးကာလမှာ ခံစားသလောက် မဟုတ်တဲ့အတွက် ကျမတို့ ချီးမွမ်းနိုင်ဖို့ ဘုရား ပြောနေတာ ဖြစ်တယ်။ ဒါကြောင့် ဒီနေ့ ကျမတို့ ဘုရားတရားနဲ့နေဖို့၊ ဘုရားဝတ်နဲ့ မွေ့လျော်ဖို့ အချိန်သိပ်မရှိတော့ပါဘူးနော်။ အဲ့တော့ ကျမတို့ ရွေးချယ်မှုမမှားဖို့၊ ဦးစားပေးမမှားဖို့ ကျမတို့အတွက်က ဒီကနေ့ အရေးအရမ်းကြီးပါတယ်။ ဒါကြောင့် ကျမတို့ ဝိညာဉ် အချိန်မတန်ဘဲ ရုပ်သိမ်းမခံရဘဲ၊ ရုပ်သိမ်းမခံရဖို့ လိုငါသော်လည်းကောင်း၊ ဒါမှမဟုတ်လည်း ချီဆောင်ခြင်းမှာ ကျမတို့အားလုံး ရုပ်သိမ်းခံဖို့ လိုငါသော်လည်းကောင်း အဆင်သင့်ဖြစ်နေရမှာ ဖြစ်တယ်။ မကြာခင်မှာ ချီဆောင်ခြင်းနဲ့ ရုပ်သိမ်းတော့မှာ ဖြစ်တယ် ကျမတို့ပေါ့နော်။ အဲ့တော့ အဲ့လို ချီဆောင်ခြင်းနဲ့ ရုပ်သိမ်းရင်တော့ မင်္ဂလာရှိတာပေါ့။ ချီဆောင်ခြင်းနဲ့ ရုပ်သိမ်းခံရတဲ့ လူတစ်ယောက်ရဲ့အကြောင်းကို ဖတ်ကြည့်ရအောင်။ ကမ္ဘာဦးကျမ်းမှာ ရှိတယ်။ ကမ္ဘာဦးကျမ်း အခန်းကြီး ဘယ်လောက်မှာလဲဆိုတော့ ကြည့်ရအောင်။ ကမ္ဘာဦးကျမ်း အခန်းကြီး 5၊ ကမ္ဘာဦးကျမ်း အခန်းကြီး 5 အပိုဒ်ငယ် 24၊ ကမ္ဘာဦးကျမ်း အခန်းကြီး 5 အပိုဒ်ငယ် 24 မှာ ဧနောက်သည် ဘုရားသခင်နှင့်အတူ သွားလာ၏။ နောက်တစ်ဖန် သူသည်မရှိ၊ အကြောင်းမူကား ဘုရားသခင် သိမ်းယူတော်မူသောကြောင့်တည်း။ အေး အဲ့ဒါ မင်္ဂလာရှိတဲ့ သိမ်းယူခြင်းပဲ။ ဒါ သူ့ကို ချီဆောင်ခြင်း ပါသွားတာလေ ဧနောက်ကနော်။ သူက ဘုရားသခင်နဲ့အတူ သွားလာနေရင်းနဲ့ ချီဆောင်ခြင်း ခံလိုက်ရတယ်။ အခုလည်း ကျမတို့က မကြာခင် ရုပ်သိမ်းခံရတော့မှာ ချီဆောင်ခြင်းနဲ့။ ဒါဆိုရင် ချီဆောင်ခြင်းနဲ့ ရုပ်သိမ်းခံရဖို့အတွက် ဧနောက်လို ဘုရားနဲ့အတူ သွားလာနေရမှာနော်။ ဘုရားနဲ့အတူ သွားလာနေရမှာ။ ဒီနေ့ ကျမတို့မှာ ဒီနေ့ မိသားစုရှိတယ်။ မိသားစုနဲ့ပဲ သွားဖို့မဟုတ်ဘူး၊ ဘုရားနဲ့ သွားဖို့ဖြစ်တယ်။ အလုပ်ရှိတယ်၊ အလုပ်နဲ့ပဲ သွားဖို့မဟုတ်ဘူး၊ ဘုရားနဲ့ သွားဖို့ဖြစ်တယ်နော်။ ဒီနေ့ ကျမတို့ရဲ့ အသက်တာထဲမှာ သမ္မာသတိရှိရမယ်။ ဘုရားနဲ့ သွားရမယ်။ တချို့များ ဘုရားကျောင်းကို ဘာလဲ၊ အဖော်မပါရင် မသွားချင်ဘူး။ ဘုရားပါတယ်လေ။ အဖော်မပါရင်တောင် ဘုရားကျောင်း မတက်ချင်တော့လည်း ရှိသေးတယ်နော်။ အဖော်မလိုဘူး ဘုရားတရားနဲ့ ပတ်သက်လာရင်နော်။ အဲ့တော့ ချီဆောင်ခြင်းမှာလည်း အဲ့အဖော်က ပါချင်မှပါမှာ၊ ဒါမှမဟုတ် အဲ့အဖော်ပါပြီး ကိုယ်က ပါချင်မှပါမှာ၊ ဒါမျိုးလည်း ရှိတတ်တယ်။ ဒါကြောင့်မလို့ ဒီနေ့ ကျမတို့ မကြာခင်မှာ ချီဆောင်ခြင်းက ဘုရားသိမ်းတော့မှာ ဖြစ်တဲ့အတွက် ဧနောက် ဘုရားနဲ့ သွားလာရင် အသိမ်းခံရရင် ဘယ်လောက် မင်္ဂလာရှိမလဲ ။ ဒါကြောင့်မို့ ဒီနေ့ ကျမတို့ ထီစာအုပ်ထဲနဲ့ အသိမ်းမခံခင်မှာ သန့်ရှင်းသောဝိညာဉ်တော် ကိုယ့်ထံကနေ မထွက်သွားဖို့၊ ဒီနေ့ ဘုရားရဲ့ ကျေးဇူးတော်တွေ ကိုယ့်ထံကနေ ဘုရား မဖယ်လိုက်ဖို့၊ ပြီးတဲ့အခါမှာ ဒီနေ့ ကျမတို့ရဲ့ အသက်တာထဲမှာ ဘုရားပြုနေတဲ့ အရာတွေ ကိုယ့်ထံကနေ အသိမ်းမခံရဖို့လို့ငါ ဒီနေ့ ကျမတို့ အကောင်းဆုံး အသက်ရှင်ဖို့အတွက် ဘုရားသခင် ကျမတို့ကို အခွင့်အရေးပေးနေတယ်။ ကရုဏာတွေ သစ္စာတွေ ကျမတို့ထံက မရုပ်သိမ်းသွားဖို့နော်၊ အဲ့ဒါတွေ ဒီနေ့ အရေးကြီးပါတယ်။ ရုပ်သိမ်းတော်မမူနဲ့လို့ ပြောတဲ့ထဲမှာ ဒီနေ့ ကျမတို့ အသက်ဝိညာဉ် အချိန်မတန်ဘဲ အရုပ်သိမ်းမခံရဖို့၊ သန့်ရှင်းသောဝိညာဉ်တော် ကျမတို့ထံက အရုပ်သိမ်းမခံရဖို့၊ ဒီနေ့ ဘုရားရဲ့ ကျေးဇူးတော်တွေ ကျမတို့ထံက အရုပ်သိမ်းမခံရဖို့၊ ဘုရားရဲ့ သစ္စာစကားတွေ ကရုဏာတွေ ကျမတို့ထံက အရုပ်သိမ်းမခံရဖို့လို့ငါ ဒီကနေ့ ကျမတို့ကို ဘုရား ဘာအလိုရှိလဲ နားလည်ဖို့ လိုပါတယ်။ ဒါကြောင့် ဘုရားသခင်ကို နာခံခြင်း၊ ဘုရားသခင် ကိုယ်နဲ့ဆိုင်တဲ့အရာမှာ မွေ့လျော်ခိုင်းရင် အဲ့ဒီအရာပေါ်မှာ မွေ့လျော်ဖို့ ဖြစ်တယ်။ ကိုယ်နဲ့ဆိုင်တဲ့အရာ ဘုရားကောင်းမြတ်ခြင်းပြောဖို့၊ ဒါပေမဲ့ ဘုရားကောင်းမြတ်ခြင်းက မပြောတတ်ဘူး။ ကျန်တဲ့အကြောင်း မဟုတ်တာတွေ ပြောတတ်တယ်နော်။ ဒီနေ့ ကိုယ်နဲ့ဆိုင်တဲ့အရာမှာ မွေ့လျော်မှာ ဖြစ်တယ်။ သက်သေခံခိုင်းရင် မခံတတ်ဘူး။ အတင်းပြောခိုင်းရင် ပြောတတ်တယ်။ အဲဒါ ယုံကြည်သူရဲ့ အသက်တာပဲ။ ဆုတောင်းခိုင်းရင် မတောင်းတတ်ဘူး။ ကျန်တဲ့ ပေါက်ပေါက်ဖောက်ခိုင်းရင်တော့ ဖောက်တတ်တယ်နော်။ အဲ့လိုမျိုးပေါ့နော်။ တခါလေကျရင် ဆုတောင်းခိုင်းရင် ငါမလာတော့ဘူးနော်၊ ပျောက်သွားတဲ့လူက ရှိသေးတယ်နော်။ အဲ့တော့ ကိုယ်လုပ်ရမယ့်အရာမှာကျတော့ မကျွမ်းကျင်ဘူး။ ကိုယ့်အတွက် ကောင်းချီးမဖြစ်တဲ့အရာမှာ သွားရှာရှည်တယ်ဆိုရင်တော့ ဝိညာဉ်တော်ကတော့ ဒီနေ့ ကျမတို့ထံကနေ ထွက်သွားနိုင်တယ်။ ကျမတို့နဲ့အတူ အလုပ်မလုပ်တော့တာပေါ့နော်။ ရှောလုထံကနေ ဝိညာဉ်တော် ထွက်သွားဆို ရှောလုနဲ့အတူ အလုပ်ဆက်မလုပ်တော့ဘူး။ ဒါကြောင့် ဘုရားသခင် ကျမတို့နဲ့အတူ ဆက်ပြီးတော့ သူ့အလိုတော် ပြည့်စုံစေခြင်းမှာ ကျမတို့နဲ့အတူ အလုပ်ဆက်ပြီး တွဲလုပ်ချင်တဲ့ အသက်တာဖြစ်ဖို့ ကျမတို့ သတိထားမှာ ဖြစ်တယ်။ ဘုရားသခင် ကိုယ်နဲ့အတူ အလုပ်တွဲမလုပ်တော့ဘူးဆိုတော့ ကိုယ်သည် ရှောလုလိုပဲ ဘုရင်သားဘုရင်ပဲ။ ဒါပေမဲ့ ဘာဖြစ်လဲ၊ အထိရောက်တော့ဘူးပေါ့နော်။ အဲ့တော့ ဒီနေ့ ဘုရားသခင်က ကျမတို့အတူ အမြဲတမ်း တွဲပြီးတော့ အလုပ်လုပ်ချင်တဲ့ ဘုရားဖြစ်ဖို့၊ ကျမတို့ အမြဲတမ်း စကားပြောချင်၊ ဆက်ပြီး ပြောချင်တဲ့ ဘုရားဖြစ်ဖို့၊ နောက်ပြီးတော့ ကျမတို့ အသက်တာထဲမှာ ဘုရားပြုတဲ့ ကျေးဇူးတော်ကို အမြဲတမ်း တန်ဖိုးထားတယ်ဆိုတာကို ဘုရားသခင်က မြင်ချင်တယ်၊ တွေ့ချင်တယ်။ ဘုရားပြုတဲ့ ကျေးဇူးကို တန်ဖိုးမထားရင် ရုပ်သိမ်းသွား၊ တန်ဖိုးမှ မထားတာဆို ပြန်ယူသွားမှာ။ တန်ဖိုးထားပါ။ တန်ဖိုးမထားရင် ရုပ်သိမ်းခံရလိမ့်မယ်။ ဒီနေ့ ဂရုမစိုက်ရင် ရုပ်သိမ်းခံရလိမ့်မယ်။ ဒီနေ့ ကျမတို့ အသက်တာထဲမှာ ဘုရားသခင်နဲ့ မမွေ့လျော်ဘူးဆိုရင် ဒီနေ့ ရုပ်သိမ်းခံရမယ့်အရာတွေ ရှိတယ်။ ကျမတို့ ရုပ်သိမ်းခံဖို့ စောင့်ရမှာက ချီဆောင်ခြင်းရဲ့ ဒီကမ္ဘာကြီးကနေ ကျမတို့ ရုပ်သိမ်းခံရဖို့ စောင့်ဖို့ပဲ ဖြစ်ပါတယ်။ အဲ့လို ရုပ်သိမ်းခံတဲ့အခါမှာလည်း ဧနောက်လိုပဲ ဘုရားရဲ့တရားနဲ့ အသက်ရှင်နဲ့ ရုပ်သိမ်းခံရတယ်ဆိုရင်တော့ မင်္ဂလာရှိတာပေါ့။ မနေ့ည ကျမ နှုတ်ကပတ်တော် ဆင်ခြင်တဲ့အခါမှာ quiet time မှာ ဘုရား ဘာပြောလဲဆိုတော့ သခင်ချီဆောင်ရာနေ့ရက်မှာပေါ့နော်၊ သခင်ဘုရား ကျမတို့ ဒီကနေ ခေါ်တဲ့အခါမှာတဲ့ ဘုရားသခင် ပလ္လင်တော်ရှေ့မှာတဲ့ အပြစ်တင်ခြင်းနဲ့ ကင်းလွတ်ပါပြီကြောင်း ဒီကနေ့ ဘာဖြစ်လဲ၊ အကောင်းဆုံး အသက်ရှင်ပါတဲ့။ အပြစ်တင်ခြင်းနဲ့ ပြန်ရဖို့နော်၊ အကောင်းဆုံး အသက်ရှင်ပါ။ ဒါကြောင့် ကျမတို့ တနေ့ ဘုရားသခင် ပလ္လင်ရှေ့မှာ ရောက်မယ်။ သခင် ချီဆောင်တဲ့အခါမှာ အပြစ်မပါဘဲနဲ့ ပြန်သွားနိုင်ဖို့ပေါ့နော်။ ဘုရားသခင် ကျမတို့ သတိပေးတယ်နော်။ ဒါကြောင့် ဒီနေ့ ကျမတို့ ဘုရားရဲ့တရား၊ ဘုရားနဲ့ တရားနဲ့ အရေးကြီးပါတယ်။ တချို့ကတော့ ဘုရားရှိတယ်၊ တရားမရှိဘူးနော်။ တချို့ကတော့ တရားနောက်ကို လိုက်တယ်၊ အထဲမှာ ဘုရားမရှိပြန်ဘူး။ အဲ့လိုမဟုတ်ဘူး။ ဘုရားနဲ့ တရားနဲ့ ကျမတို့ အသက်ရှင်ဖို့ ဖြစ်ပါတယ်။ ဧနောက်လိုပဲ ချီဆောင်ခြင်းနဲ့ ရုပ်သိမ်းမယ်ဆိုလည်း မင်္ဂလာရှိစွာ ပါသွားဖို့ ဖြစ်တယ်။ ဒါကြောင့်မလို့ ကျမတို့ရဲ့ ကမ္ဘာကြီး မကြာခင်မှာ အဆုံးသတ်တော့မယ်။ ဘုရားသခင်ကလည်းနော် ခြောက်သုံးလုံး တံဆိပ်တည်းဟူတဲ့ ဘေးဒဏ်ကြီးကာလက မကြာခင် ရောက်တော့မှာ ဖြစ်တယ်။ ဒါကြောင့်မလို့ midnight မကြာခင်မှာ ရောက်လာတော့မယ်။ အဲ့တော့ ကျမတို့က ပေါ့ပေါ့ဆဆ နေရမယ့်အချိန် မဟုတ်ဘူး။ ဒီနေ့ အကောင်းဆုံး အသက်ရှင်ဖို့ ဖြစ်တယ်။ ကိုယ့်ရဲ့ဝိညာဉ် ငြိမ်ဝပ်စွာနေဖို့အတွက် ဘယ်အရာပေါ်မှာ ဦးစားပေးမလဲ။ ဦးစားပေးမှားရင်တော့ ဝိညာဉ်ကတော့ ငြိမ်ဝပ်မှာ မဟုတ်ဘူးဆိုတာကိုလည်း ဒီနေ့ ပြောပြချင်ပါတယ်။ အခု နောက်ဆုံးသောကာလ၊ ခရမ်းဆိုးသောကာလမှာ အတွင်းဝိညာဉ် ငြိမ်ဝပ်စွာနေပြီးတော့ ဒီနေ့ ချီဆောင်ခြင်းနဲ့ အသိမ်းခံရဖို့လို့ငါ ဒီနေ့ သမ္မာသတိရှိပါ။ ကိုယ့်ရဲ့အသက်တာထဲမှာ ဝိညာဉ်တော် မထွက်သွားဖို့၊ ဘုရားကောင်းကြီးတွေ၊ ဘုရားရဲ့ ကျေးဇူးတော်တွေ အရုပ်သိမ်းမခံရဖို့၊ သစ္စာတည်းဟူသော ဘုရားရဲ့ နှုတ်ကပတ်တော်နဲ့ ကရုဏာတော် အရုပ်သိမ်းမခံရဖို့လို့ငါ ဒီနေ့ ကျမတို့ သမ္မာသတိနဲ့ အသက်ရှင်ကြရအောင်လို့ မေတ္တာနဲ့ ဒီနေ့ ပါဝင်ခြင်း ဖြစ်ပါတယ်။ ဤမျှလောက်ပါတယ်။ အယောက်စီတိုင်းပေါ်မှာ ဘုရားရှင် ဤနှုတ်ကပတ်တော်အဖြစ် ကောင်းချီးရှိပါစေ။ တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပဝဲၢ်မုၣ် သရၣ်မုၣ်အဲစတၢၣ် လၢတနံၤညါအံၤန့ၣ် တီခိၣ်ရိၣ်မဲဒီးဟ့ၣ်ခီဟ့ၣ်နီၤပှၤ လၢကစၢ်အကလုၢ်ကထါ လၢဆၢကတီၢ်နၣ်ရံၣ်ခဲအံၤအဃိလီၤ. ပှဲၤလၢအမ့ၢ် ပှၤလၢအဒိကနၣ်တၢ်, ပှၤလၢအဟံးန့ၢ်ကစၢ်ယွၤအကလုၢ်ကထါသ့ၣ်တဖၣ်, တၢ်လၢပနၢ်ပၢၢ်အီၤတရှဲတလဲသ့ၣ်တဖၣ်ဒီးတၢ်လၢပအဲၣ်ဒိးသံကွၢ်, ဒီးမၤလီၤတံၢ်က့ၤ ကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် အိၣ်တမံၤမံၤဒံးဧါ. တအိၣ်လၢၤဘၣ်နီၤ. တအိၣ်လၢၤဘၣ်. အဃိဒီး ပစံးဘျုးကစၢ်ယွၤဒိၣ်မးလီၤ. တနံၤညါအံၤကစၢ်ယွၤအကလုၢ်ကထါလၢပမၤလိတ့ၢ်လံသ့ၣ်တဖၣ် မ့ၢ်တၢ်လၢ မၤလီၤတံၢ်က့ၤ တနံၤညါအံၤပတၢ်အိၣ်မူန့ၣ်လီၤ. ပမ့ၢ်အိၣ်မူလၢတဘၣ်ကစၢ်ယွၤအသးအဃိန့ၣ်ဒီး ပကဘၣ်ဆိကတီၢ်ကွံာ် ဒီးပဘၣ်တဆ့လီၤကွံာ် တၢ်လၢအတဘၣ်ကစၢ်ယွၤအသးသ့ၣ်တဖၣ်, ဒီးတနံၤညါအံၤန့ၣ် ဒ်ပသရၣ်မုၣ်အဝဲဒၣ် ဟ့ၣ်ခီဟ့ၣ်နီၤပှၤအသိးန့ၣ်လီၤ. ပသုတမ့ၢ်ပှၤသ့ၣ်တဖၣ်လၢ ပာ်ထွဲလၢကစၢ်ယွၤဟံးကွံာ် တၢ်လၢပမၤလိတ့ၢ်အီၤသ့ၣ်တဖၣ်န့ၣ်တဂ့ၤ. မ့ၢ်တခီ ပကမ့ၢ်ဒၣ်ဝဲပှၤသ့ၣ်တဖၣ်လၢ ဘၣ်ဘျုးဘၣ်ဖှိၣ် ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအမဲာ်ညါ ထီဘိတဘိယူၢ်ဃီ လၢပတၢ်အိၣ်မူအပူၤန့ၣ်တက့ၢ်. ဒီးခဲအံၤန့ၣ် ပကလဲၤကဒီးလၢတၢ်သးဝံၣ်နီၤ, ပကမၤသ့ၣ်နီၣ်ထီၣ်က့ၤပသးလၢတၢ်သးဝံၣ်အဖိ အိၣ်ခံယုၢ်လံအဃိဒီး ပကမၤအီၤတယုၢ် တဝီခံဝီ တဝီခံဝီဖိ, ပကမၤလီၤတံၢ်အီၤ, မ့ၢ်ဂ့ၢ်ဒ်လဲၣ် ခဲကဘၣ်သ့ၣ်သ့ၣ် ပမ့ၢ်က့ၤလၢဟံၣ် ပကသးပ့ၤနီၣ်ဘၣ်အဃိသတးဒီး ပကမၤလီၤတံၢ်အီၤ တၢ်သးဝံၣ်ခံယုၢ်. ပကဂဲၤဆၢထၢၣ်ဒီးသးဝံၣ်မး, ပကဂဲၤဆၢထၢၣ်ဒီးသးဝံၣ်. ပကသးဝံၣ်ဆိက့ၤဒီးလၢ လဲၤလၢဟီၣ်ခိၣ်ဒီဘ့ၣ်တယုၢ်နီၤ, လၢမီၢ်ကတယုၢ်, ပကမၤသ့ၣ်နီၣ်သးသီတဝီ. ယဒီပုၢ်ဝဲၢ်သ့ၣ်ဧၢ, မ့ၢ်ခ့နဲၣ်လၢတဂ့ၤ, မုၢ်နံၤခံကတၢၢ် ဘူၣ်ထီၣ်လံ. အိၣ်ကတဲာ်ကတီၤသး ဆၢထၢၣ်ဒီးလဲၤသကိး လၢယွၤဘီမုၢ်ကဒိၣ်ထီၣ်ဝီ ယ့ၣ်ၡူးမၤလိာ်တ့ၢ်ဝဲပှၤ, လဲၤလၢဟီၣ်ခိၣ်ဒီဘ့ၣ်ညါ, ရၤလီၤသးခုကစီၣ်. ပှၤလၢတထံၣ်သ့ၣ်ညါဒံးခရံာ်, အိၣ်ဒံးဝဲအါမး, လဲၤဒီးပာ်ဖျါနတၢ်အဲၣ်. အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ်, လၢသးတဖျၢၣ်ဃီကလဲၤသကိး, ကူးဘုအလီၢ်အိၣ်ဝဲအါမးလၢပမဲာ်ညါ, လၢသးတဖျၢၣ်ဃီကမၤသကိး, ဒ်ခရံာ်ဘီမုၢ်ကဝၤက့ၤဟီၣ်ခိၣ်, လဲၤဒီးရၤလီၤသးခုကစီၣ်, ဟီၣ်ခိၣ်ဒီဘ့ၣ်. ယဒီပုၢ်ဝဲၢ်သ့ၣ်ဧၢ, မ့ၢ်ခ့နဲၣ်လၢတဂ့ၤ, မုၢ်နံၤခံကတၢၢ် ဘူးထီၣ်လံ. အိၣ်ကတဲာ်ကတီၤသး ဆၢထၢၣ်ဒီးလဲၤသကိး လၢယွၤဘီမုၢ်ကဒိၣ်ထီၣ်ဝီ. ယ့ၣ်ၡူးမၤလိာ်တ့ၢ်ဝဲပှၤ, နဲၣ်လၢဟီၣ်ခိၣ်ဒီဘ့ၣ်ညါ, ရၤလီၤသးခုကစီၣ်. ပှၤလၢတထံၣ်သ့ၣ်ညါဒံးခရံာ် အိၣ်ဒံးဝဲအါမး, လဲၤဒီးပာ်ဖျါနတၢ်အဲၣ်. အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ်, လၢသးတဖျၢၣ်ဃီကလဲၤသကိး, ကူးဘုအလီၢ်အိၣ်ဝဲအါမးလၢပမဲာ်ညါ, လၢသးတဖျၢၣ်ဃီကမၤသကိး, ဒ်ခရံာ်ဘီမုၢ်ကဝၤက့ၤဟီၣ်ခိၣ်, လဲၤဒီးရၤလီၤသးခုကစီၣ် ဆူဟီၣ်ခိၣ်ဒီဘ့ၣ်. အဂ့ၢ်ဒ်အံၤ, ပမ့ၢ်ယွၤပှၤမၤသကိးတၢ်, လၢသးတဖျၢၣ်ဃီကလဲၤသကိး, ကူးဘုအလီၢ်အိၣ်ဝဲအါမးလၢပမဲာ်ညါ, လၢသးတဖျၢၣ်ဃီကမၤသကိး, ဒ်ခရံာ်ဘီမုၢ်ကဝၤက့ၤဟီၣ်ခိၣ်, လဲၤဒီးရၤလီၤသးခုကစီၣ် ဆူဟီၣ်ခိၣ်ဒီဘ့ၣ်. ပကသးဝံၣ်က့ၤကဒီးအသီကဒီးတယုၢ် လၢအမ့ၢ်ဝဲဒၣ် လၢကရၢနံဒီခိၣ် ကွဲးသရၣ်သးဒံ မ့ၢ်နလီၤမှံလီၤတီၤန့ၣ်လၢ ဟီၣ်ခိၣ်တၢ်မၤကွၢ်န့ၢ်ယၤ, ဒီးဘၣ်ကီဘၣ်ခဲဘၣ်ဖှီၣ်ဘၣ်ယာ်န့ၣ်လံဧါ. ထီဘိသ့ၣ်နီၣ်ထီၣ်ပှၤလၢသူၣ်သံသး, ဒီးဟ့ၣ်လီၤသးလၢနဂီၢ်, တချုးဆၢကတီၢ်ပူၤနၤခါ မ့ၢ်နလီၤမှံလီၤတီၤန့ၣ်လၢ ဟီၣ်ခိၣ်တၢ်မၤကွၢ်န့ၢ်ယၤ, ကိးမုၢ်နံၤကွၢ်ထီၣ်လၢကရၢနံအဒီခိၣ် ကစၢ်ခရံာ်အတၢ်အဲၣ်ဒီးအတၢ်သးအိၣ် အိၣ်ဖျါလၢထူၣ်စုညါလိၤ, သးခုသးမုာ်နကဒိၣ်န့ၢ်ဘၣ် တၢ်ဝံဃၢလၢအိၣ်ဒီးနၤ, အိၣ်ဒီးနၤ, ထီၣ်န့ၢ်ဆူယ့ၣ်ၡူးအအိၣ်, သးဟးဂီၤန့ၢ်ဒၣ်တဂ့ၤ, ထီဘိအဝဲခိးကွၢ်လၢ်နၤ, အဝဲကမၤမုာ်ထီၣ်က့ၤ နသး. မ့ၢ်နလီၤဘှံးလီၤတီၤန့ၣ်လၢ ဟီၣ်ခိၣ်တၢ်မၤကွၢ်န့ၢ်ယၤ, ကိးမုၢ်နံၤကွၢ်ထီၣ်လၢကရၤနံၤအဒီခိၣ်, ကစၢ်ခရံာ်အတၢ်အဲၣ်ဒိးအတၢ်သးအိၣ် အိၣ်ဖျါလၢထူၣ်စုညါလိၤ, သးခုသးမုာ်နကဒိၣ်န့ၢ်ဘၣ် တၢ်ဝံဃၢလၢအိၣ်ဒီးနၤ, အိၣ်ဒီးနၤ, ထီၣ်န့ၢ်ဆူယ့ၣ်ၡူးအအိၣ်, သးဟးဂီၤန့ၢ်ဒၣ်တဂ့ၤ, ထီဘိအဝဲခိးကွၢ်လၢ်နၤ, အဝဲကမၤမုာ်ထီၣ်က့ၤ နသး. တၢ်ဝံဃၢလၢအိၣ်ဒီးနၤ, အိၣ်ဒီးနၤ, ထီၣ်န့ၢ်ဆူယ့ၣ်ၡူးအအိၣ်, သးဟးဂီၤန့ၢ်ဒၣ်တဂ့ၤ, ထီဘိအဝဲခိးကွၢ်လၢ်နၤ, အဝဲကမၤမုာ်ထီၣ်က့ၤ နသး, အဝဲကမၤမုာ်ထီၣ်က့ၤ နသး. စံးပျ့ၤလံဧါ, လီၤတံၢ်, ပျ့ၤဒုး တၢ်ဘျုးဖးဒိၣ်လီၤနီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပပုၢ် အဝဲသ့ၣ်ဒီတနံၤညါန့ၣ်ဒီး လၢတၢ်တီခိၣ်ရိၣ်မဲန့ၢ်ပှၤလၢတၢ်သိၣ်လိ တၢ်သးဝံၣ်အဃိဒီး ပနာ်သပှၢ်ကတၢၢ်လၢပဝဲ ပှၤလၢ အိၣ်လၢကစၢ်အဂၢၢ်ပူၤ လၢဆၢကတီၢ်နၢ်ခဲကိးဂၤဒဲး ပမၤအီၤကဘၣ်ကစီဒီန့ၣ်လီၤ. အဃိဒီး ပစံးဘျုးဘၣ်ပပုၢ်သ့ၣ်တဖၣ်ဒိၣ်မးန့ၣ်လီၤ. ဒီးပပုၢ်သရၣ်လၢအဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်အီၤဒိၣ်နီၢ်မးစ့ၢ်ကီးန့ၣ်လီၤ. ဒီးအခဲအံၤတၢ်ထုကဖၣ် ကမ့ၢ်ဝဲဒၣ်လၢ တၢ်အိၣ်ဖှိၣ်အဂီၢ်, ဒီးတကးဒံးဘၣ် လီၤဆီဒၣ်တၢ်လၢ ခရံာ်တၢ်အိၣ်ဖှိၣ်ပူၤန့ၣ် ပအိၣ်စ့ၢ်ကီးဒီး ဒီပုၢ်ဝဲၢ်တံၤသကိးသ့ၣ်တဖၣ် လၢဘၣ်လဲၤခီဖျိကွၢ်ဆၢၣ်မဲာ် တၢ်ဒုးတၢ်ယၤ, ပှၤလၢဘၣ်ကွၢ်ဆၢၣ်မဲာ် တၢ်ဆူးတၢ်ဆါသ့ၣ်တဖၣ် ဘၣ်ထွဲလိာ်သကိးပသးလီၤ. အဃိဒီး တၢ်ထုကဖၣ်တယုၢ်အံၤန့ၣ်ဒီး ပဃ့သကွံာ်ကညးဘၣ်လၢပဝဲၢ်မုၢ် သရၣ်မုၣ်အဲၣ်ဒူၣ် လၢအမ့ၢ်ဝဲဒၣ်ပသရၣ်မုၣ်အတိ အဝဲဒၣ်ကဆှၢပှၤလၢတၢ်ထုကဖၣ်န့ၣ်လီၤ. ဒီးဒ်ကစၢ်သးမုၣ်စီဆှံထိးဘၣ် သရၣ်မုၣ်လၢကဘါထုကဖၣ်တၢ်အသိးန့ၣ်ဒီး လၢတၢ်သးတဖျၢၣ်ဃီ ပကနုာ်လီၤသကိးလၢတၢ်ထုကဖၣ်, ဒီးခရံာ်တၢ်အိၣ်ဖှိၣ် မၤတံၤမၤသကိး ဒီးခရံာ်တၢ်အိၣ်ဖှိၣ် ဂုၤအဂၤသ့ၣ်တဖၣ် ဃုာ်ဒီးပှၤလၢ ယူာ်ဃီၤစုတၢ်ဟ့ၣ် တၢ်မၤစၢၤ တၢ်မၤဘူၣ်မၤတီၢ် လၢထံဂၤကီၢ်ဂၤ လၢထံဆၢကီၢ်ဆၢ ထံလီၢ်ကီၢ်ပူၤ ဒီးယွၤအပှၤမုၣ်ကိးဂၤဒဲးလၢမၤသကိးတၢ်လၢတၢ်သးခုကစီၣ်တၢ်ဖံးတၢ်မၤ ဒ်မၤဝဲသ့အသိးအဂီၢ်န့ၣ်ဒီး ပသရၣ်မုၣ်ကသ့ၣ်နီၣ်ဘါထုကဖၣ်စ့ၢ်ကီးန့ၣ်လီၤ. ဒီးတချုးလၢပလဲၤဒံးလၢတၢ်ထုကဖၣ် ပကသးဝံၣ်တၢ်သးဝံၣ်ဖိတယုၢ်, ပကသးဝံၣ်တၢ်သးဝံၣ်တယုၢ်, ထါသးဝံၣ်အသီ 414, ထါသးဝံၣ်အသီ 414 လၢခရံာ်ဒီးတၢ်အိၣ်ဖှိၣ်အဂီၢ် အိၣ်ဝဲဒၣ်သၢဆၢ, ဘၣ်ဆၣ်သနာ်က့ဒီး ပကသးဝံၣ်ထဲနီၣ်ဂံၢ်တၢတဆၢလီၤ. မ့ၢ်ဝံၤဒီး ဟ့ၣ်လီၤက့ၤတၢ်ဆၢကတီၢ် လၢပဝဲၢ်မုၣ်သရၣ်မုၣ်အဲၣ်ဒူၣ်အစုပူၤ လၢတၢ်ထုကဖၣ်အဂီၢ်န့ၣ်လီၤ. 414 လၢခရံာ်ဒီးတၢ်အိၣ်ဖှိၣ်အဂီၢ်. ခရံာ်ဒီးတၢ်အိၣ်ဖှိၣ်အဂီၢ်, ဃုဃုသးဆူဒီခီၣ်, နိၣ်ဖံးတဲာ်ဒီးပတြၢၤ, ပှၤဂံၢ်စၢ်ဆူမၤစၢၤ, ပှၤလီၤမၢ်လဲၤဃုအီၤ ခရံာ်တၢ်အိၣ်ဖှိၣ်အဂီၢ်, ဆၢထၢၣ် ခရံာ်တၢ်အိၣ်ဖှိၣ်အဂီၢ်, ဃုဃုသးဆူဒီခီၣ်, ဆူညါပသးပမုၢ်ဟ့ၣ်လီၤ ခရံာ်တၢ်အိၣ်ဖှိၣ်အဂီၢ်. ပဃ့ဘါထုကဖၣ်, ပၢ်သးဘိယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤအဃိ တနံၤညါအံၤ, ဒ်နဟ့ၣ်ပှၤတၢ်ခွဲးတၢ်ယာ်တၢ်ဆၢကတီၢ်, ဒ်သိးပကဟဲဒီးဒုးဘၣ်တၢ်အီၣ်ဒ်သိးအံၤ, ပကဟဲအိၣ်ဘၣ်လၢနဂၢၤပူၤ, ပကနၢ်ဟူဘၣ်ကစၢ်ယွၤကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, တကးဒံးဘၣ် မဲာ်ညါကစၢ်သးဘိယွၤ ပနၢ်ဟူဘၣ်စ့ၢ်ကီး တၢ်သးဝံၣ်သ့ၣ်တဖၣ်ဒီး တၢ်သးဝံၣ်လံာ်မဲာ်ဖျၢၣ်သ့ၣ်တဖၣ်လၢ နဲၣ်လိပှၤသ့ၣ်တဖၣ်, ကစၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဝံသးစူၤပျၢ်ဘၣ်ယတၢ်သးတၢ်ကမၣ်လၢယကမၤကမၣ်ဘၣ်နၤသ့ၣ်တဖၣ်, ဒီးဒိကနၣ်ဝဲတၢ်ဃ့န့ၣ်တက့ၢ်. ယတလၢတပှဲၤဘၣ်, မ့မ့ၢ်ခီယအိၣ်ဒီးတၢ်လီၤတူာ်လီၤကာ်အါမးလီၤ. ဘၣ်ဆၣ်သနာ်က့ ယနာ်သပှၢ်တၢၢ်လၢကစၢ်ကတူၢ်လိာ်က့ၤတၢ်ထုကဖၣ်လၢခဲအံၤယကဆှၢထီၣ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ပစံးဘျုးက့ၤနၤလီၤ. နဆိၣ်ဂ့ၤပှၤလီၤ. ပအိၣ်ဘၣ်လၢ ပထံပကီၢ်တဘ့ၣ်ညါအံၤ ပမ့ၢ်ကွၢ်ဒီးမ့ၢ်ဝဲဒၣ်ထံကီၢ် လၢခဲအံၤပဘၣ်လဲၤခီဖျိတၢ်ကီတၢ်ခဲသ့ၣ်တဖၣ်, တၢ်နးတၢ်ဖှီၣ်သ့ၣ်တဖၣ်, တၢ်ဆီၣ်တံၢ်မၤနၢၤသ့ၣ်တဖၣ်, တၢ်ဖှီၣ်တၢ်ယာ်ကလုာ်ကလုာ်လီၤ. ဘၣ်ဆၣ်သနာ်က့ ပစံးဘျုးက့ၤနၤလၢ နဆိၣ်ဂ့ၤက့ၤပဝဲဖိလံၤသ့ၣ်တဖၣ်, ပတတုၤလၢတၢ်ဟးဂူာ်ဟးဂီၤနီတဂၤဘၣ်. မ့ၢ်တခီနလုၢ်ဒုးအီၣ်ပှၤလၢတနံၤဘၣ်တနံၤ, တၢ်ဖံးတၢ်မၤအဒိၣ်အမုၢ်အလီၤဆီတအိၣ်ဘၣ်. ဘၣ်ဆၣ်သနာ်က့ နဆိၣ်ဂ့ၤပှၤ ပအီၣ်ဘၣ်အီဘၣ်လီၤ. ဒ်န့ၣ်အသိး ပသ့ၣ်ညါဘၣ်လၢပဒီပုၢ်ဒီဝဲၢ်သ့ၣ်တဖၣ်လၢဘၣ်ဟးဃ့ၢ်မှံဟးဖျိး ဒီးဘၣ်ဟးသုးလီၢ်သုးကျဲသ့ၣ်တဖၣ် ဟဲအိၣ်ဟဲဆိးဘၣ်ဒီးပှၤလီၤ. ကစၢ်ဧၢ, တၢ်ဖံးတၢ်မၤတအိၣ်ဘၣ်, ဘၣ်ဆၣ်သနာ်က့ ပသ့ၣ်ညါဘၣ်လၢအီၣ်ဘၣ်အီဘၣ် လၢလၢပှဲၤပှဲၤ မ့ၢ်လၢနဘျုးဒီးနတၢ်ဆိၣ်ဂ့ၤအဃိ တၢ်ဘျုးဒိၣ်မးန့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤက့ၤ လီၤဆီဒၣ်တၢ် ပဝဲလၢမ့ၢ်ပှၤခရံာ်ဖိသ့ၣ်တဖၣ်အံၤ ပကသ့မ့ၢ်ပှၤသ့ၣ်တဖၣ်လၢအဲၣ်နၤ တူၢ်လိာ်နၤ လီၤတံၢ်လီၤဆဲး အိၣ်ဒီးတၢ်နာ်အဂၢၢ်အကျၢၤ သုတကဒံကဒါတဂ့ၤ. ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲမ့ၢ်ဂ့ၤ, ဖဲဘၣ်ကွၢ်ဆၢၣ်မဲာ်ဒီးတၢ်မုာ်မ့ၢ်ဂ့ၤ, ထီဘိပကစံးဘျုးစံးထီၣ်ပတြၢၤနၤ ကသ့ဝဲအီၤန့ၣ် မၤစၢၤက့ၤပှၤန့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤက့ၤ စ့ၢ်ကီး လီၤဆီဒၣ်တၢ်ပတၢ်အိၣ်ဖှိၣ်အံၤလီၤ. ပမ့ၢ်ဒၣ်တၢ်အိၣ်ဖှိၣ်လၢအဆံးတဖုလီၤ. ပမ့ၢ်ဒၣ်တၢ်အိၣ်ဖှိၣ်လၢအိၣ်လၢတၢ်သနၢၣ်လီၤ. ဘၣ်ဆၣ်သနာ်က့ ပနာ်သပှၢ်တၢၢ်လၢကစၢ်သူပှၤ ဒီးတ တကးဒံးဘၣ် ကစၢ်ဆိၣ်ဂ့ၤက့ၤပခိၣ်ပနၢ်သ့ၣ်တဖၣ်, ကစၢ်ဒုးထံၣ်အီၤတၢ်ထံၣ်သ့ၣ်တဖၣ်, အဃိသတးဒီးကစၢ်သးဘိယွၤ ပစံးဘျုးက့ၤနၤလီၤ. ဆိၣ်ဂ့ၤက့ၤပသရၣ်ဒိၣ်နီၢ်ကစၢ်ဒၣ်ဝဲ, မ့ၢ်ဝဲသးစၢ်တဂၤလီၤ. ဘၣ်ဆၣ်သနာ်က့ မ့ၢ်ဖိခွါတဂၤလၢထီဘိပာ်စီဆှံထီၣ်အသး, ဒီးလဲၤတၢ်ဒီးနၤ အိၣ်ဒီးနၤအသိး ကစၢ်သးဘိယွၤ ဆိၣ်ဂ့ၤက့ၤန့ၣ်တက့ၢ်. ခါဆူညါ လၢတၢ်သးခုကစီၣ်တၢ်ဖံးတၢ်မၤပူၤ ကစၢ်ကသူဒံးအီၤ, ဒ်န့ၣ်အသိး ဆိၣ်ဂ့ၤသးကညီၤက့ၤမါသးဘိ သရၣ်မုၣ်နီၢ်ကစၢ်ဒၣ်ဝဲ ပစံးဘျုးက့ၤနၤ လၢနဆိၣ်ဂ့ၤက့ၤအီၤ, ဒီးအဝဲဆံးစၢ်လီၤဘၣ်ဖိဂံၢ်ဘါဖိခွါဖိ လီၤအဲၣ်လီၤကွံအိၣ်ဆူၣ်အိၣ်ချ့, ဒီးတနံၤညါအံၤဒၣ်လဲာ်စံၣ်လီၤဘၣ်တၢ်ဆါဟံၣ်လံအဃိ တၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤက့ၤမိၢ်ဒီဖိကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတကးဒံးဘၣ် ဆိၣ်ဂ့ၤက့ၤအဖံဖု, ဒီးတကးဒံးဘၣ်ပပုၢ်ဒ့ခွါစတံလၢအိၣ်သကိး ဒီးဖံးသကိးမၤသကိးတၢ်လၢတၢ်သးခုကစီၣ်အတၢ်ဟ့ၣ်လီၤသးပူၤစ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤ, ဒ်န့ၣ်အသိးဆိၣ်ဂ့ၤက့ၤစ့ၢ်ကီးမိၢ်သရၣ်မုၣ်ဒီးဒီပုၢ်ဒီဝဲၢ်သ့ၣ်တဖၣ်လၢအိၣ်လၢလၢၢ်ဒိၣ်, ကစၢ်သးဘိယွၤပသ့ၣ်ညါဘၣ်လီၤ. တၢ်လဲၤထီၣ်လဲၤလီၤလီၤအသး ကီကီခဲခဲ ဘၣ်ဆၣ်သနာ်က့ ပသ့ၣ်ညါလၢမိၢ်ဒီးဒီပုၢ်ဒီဝဲၢ်သ့ၣ်တဖၣ် ကစၢ်သးဘိယွၤအိၣ်ဆူၣ်အိၣ်ချ့ကစီဒီ, ဒီးဆဲးကျိးလီၤဘၣ်အသးန့ၣ်ကစီဒီ, ပစံးဘျုးက့ၤနၤလီၤ. လၢတၢ်ဖံးသကိးမၤသကိးတၢ်သးခုကစီၣ်တၢ်ဖံးတၢ်မၤစ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီးအဝဲသ့ၣ်န့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိး ဆိၣ်ဂ့ၤဘၣ်စ့ၢ်ကီးပပုၢ်သရၣ်ဟ့ၣ်သါ, ဒီးမါသးဘိသရၣ်မုၣ်မူလ့သ့ၣ်တဖၣ်စ့ၢ်ကီးန့ၣ်တက့ၢ်. လူလီၤဘၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်လိၤစ့ၢ်ကီးန့ၣ်တက့ၢ်. မ့ၢ်ဒၣ်မိၢ်ပၢ်သူၣ်စၢ်သးဘီၣ် သရၣ်မုၣ်သ့ၣ်တဖၣ်လၢ မ့ၢ်ဒၣ်သးစၢ်လီၤ. ဘၣ်ဆၣ်သနာ်က့ ပထံၣ်ဘၣ်လၢသူၣ်လၢသးတပၤ မ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢး, ဒီးမ့ၢ်စ့ၢ်ကီးပှၤသ့ၣ်တဖၣ်လၢအိၣ်ဒီးသးသဟီၣ်လၢအဆူၣ်လၢတၢ်သးခုကစီၣ်တၢ်ဖံးတၢ်မၤအသိး, ကစၢ်သးဘိယွၤကဆိၣ်ဂ့ၤက့ၤ အဝဲသ့ၣ်လၢ တၢ်ဖံးတၢ်မၤလၢတၢ်သးခုကစီၣ်တၢ်ဖံးတၢ်မၤပူၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤသရၣ်မုၣ်မူလ့နီၢ်ကစၢ်ဒၣ်ဝဲအိၣ်ဒီးဃုာ်ဒီးသး, ကစၢ်သးဘိယွၤကဆိၣ်ဂ့ၤအီၤ, တဘျီတခီၣ်ဒုးဘၣ်ကွၢ်ဆၢၣ်မဲာ်ဒီးတၢ်သူၣ်လီၤဘှံးသးလီၤတီၤတၢ်တဘၣ်လီၢ်ဘၣ်စးလၢနီၢ်ခိအတၢ်ဂံၢ်စၢ်ဘါစၢ်အိၣ်ဝဲ, ဘၣ်ဆၣ်သနာ်က့ ပနာ်သပှၢ်တၢၢ်လၢကစၢ်ဆိၣ်ဂ့ၤတ့ၢ်အီၤ, ဒီးဆှၢအီၤအသိး ကစၢ်ကဆှၢအီၤစ့ၢ်ကီးခါဆူညါစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤဒီပုၢ်ဒီဝဲၢ် ဟံၣ်ဖိဃီဖိမိၢ်ပၢ်သ့ၣ်တဖၣ်လၢ အိၣ်သကိးလဲၤသကိး ဖံးသကိးမၤသကိးသ့ၣ်တဖၣ် ဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်, ဒီးမိၢ်လၢအိၣ်လၢလာ်ခီစ့ၢ်ကီး ကစၢ်သးဘိယွၤကဆိၣ်ဂ့ၤက့ၤ ဒီးလူလီၤဘၣ်တၢ်ဆိၣ်ဂ့ၤဆိၣ်ဝါစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးပအိၣ်စ့ၢ်ကီးဒီးပခိၣ်ပနၢ်လၢမ့ၢ်ဝဲဒၣ် ပိာ်မုၣ်ကြၢးခိၣ်နၢ် သရၣ်မုၣ်ဟဲဆၢ ဃုာ်ဒီးခိၣ်နၢ်သ့ၣ်တဖၣ်မ့ၢ်ဂ့ၤ, ဒီးလၢခးတၢ်တပၤစ့ၢ်ကီးအိၣ်စ့ၢ်ကီးဒီး သရၣ်မုၣ်ကဲဘျုးဖီ ဒီးသရၣ်မုၣ်မုၢ်စ့ဖီ, သရၣ်မုၣ်မူဒါမ့ၢ်ဂ့ၤ, သရၣ်မုၣ်ထံဆၢသ့ၣ်တဖၣ်, သရၣ်မုၣ်ဘီၡံသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤက့ၤ, လူလီၤဘၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အဂီၢ် လၢတၢ်ဖံးသကိးမၤသကိးတၢ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, မၤစၢၤသးကညီၤဘၣ်စ့ၢ်ကီးပတၢ်အိၣ်ဖှိၣ်ပူၤ အိၣ်စ့ၢ်ကီးဒီးသိလ့ၣ်တခိၣ် လၢနဟ့ၣ်န့ၢ်သါပှၤ လၢကကဲဘျုးကဲဖှိၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါ လၢတၢ်သးခုကစီၣ်တၢ်ဖံးတၢ်မၤအသိး ကစၢ်သးဘိယွၤကဆိၣ်ဂ့ၤက့ၤ သိလ့ၣ်လၢတနံၤဘၣ်တနံၤ ဘၣ်တၢ်သူအီၤဆိးကါအီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤသးကညီၤဘၣ်စ့ၢ်ကီး ပတၢ်မၢလီၤခံတီၤ ခဲအံၤဒုးခီဖျိလၢ တၢ်တဘၣ်လီၢ်ဘၣ်စးဘၣ်အဃိ ကစၢ်သးဘိယွၤဧၢ, ပသရၣ်ဒီးသရၣ်မုၣ်ခံဂၤစ့ၢ်ကီး အဝဲလဲၤတတုၤတက့ၢ်အိၣ်ဘၣ်ဝဲဖဲန့ၣ်ဘၣ်. ဆိၣ်ဂ့ၤသးကညီၤက့ၤတၢ်မၢလီၤ ဒူသဝီ ဟံၣ်ဒူၣ်ဃီထၢတဒူၣ်ဘၣ်တဒူၣ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကစၢ်မ့ၢ်ဘၣ်အသးဒီးမုၢ်တနံၤ ဒီးကက့ၤမၤဘၣ်က့ၤတၢ်လၢတၢ်မၢလီၤတၢ်ခဲလၢာ် ကလဲၤအသးဘၣ်လီၢ်ဘၣ်စး ဆိၣ်ဂ့ၤက့ၤပသရၣ်ဒီးသရၣ်မုၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, မၤစၢၤသးကညီၤဘၣ်စ့ၢ်ကီး ပအိၣ်စ့ၢ်ကီးဒီးကျးဖိတဖျၢၣ် လၢပက တၢ်ဆါတၢ်ပှ့ၤအကျး ဒ်သိးလၢပကကဲဘျုးကဲဖှိၣ်ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီးန့ၣ်လီၤ. ဆိၣ်ဂ့ၤသးကညီၤက့ၤကျးတဖျၢၣ်အံၤ ပှၤလၢဟဲပှ့ၤတၢ်မ့ၢ်ဂ့ၤ ပှၤလၢဆါတၢ်ဟ့ၣ်လီၤအသးသ့ၣ်တဖၣ်ကိးဂၤဒဲး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဘၣ်ဘျုးဘၣ်ဆိၣ်ဂ့ၤဝဲကသ့ဝဲအီၤန့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီးပနီၢ်အဲၣ်ခူမိၢ် ဒီးအဖိအလံၤသ့ၣ်တဖၣ် လၢတနံၤဘၣ်တနံၤ အဝဲသ့ၣ်ခီၣ်ပဲာ်ပါသးဟ့ၣ်လီၤအသး ကစၢ်ဧၢ, တဖျါဖျိဖျိဖျါဖျါဘၣ်ဆၣ်သနာ်က့ မ့ၢ်ပှၤသ့ၣ်တဖၣ်လၢဂုာ်ကျဲးစၢးဟ့ၣ်လီၤအသးလၢတၢ်သးခုကစီၣ်တၢ်ဖံးတၢ်မၤအပူၤ တနံၤဘၣ်တနံၤဖီဒုးအီၣ်တ့ၤအီၣ် ပဒီပုၢ်ဒီဝဲၢ်သ့ၣ်တဖၣ် တၢ်လီၤဘှံးလီၤတီၤဒိၣ်မးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤအဝဲသ့ၣ်ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးဆိၣ်ဂ့ၤက့ၤပနီၢ်နီၢ်ကစၢ်ဒၣ်ဝဲလၢမၤဒီခိၣ်ရိၣ်မဲ တၢ်ဖံးတၢ်မၤသ့ၣ်တဖၣ်အံၤ ကစၢ်ဧၢ, လိၣ်ဝဲဒိၣ်မးလီၤ. ပမၤဒ်အဝဲတသ့ဘၣ်. ပနာ်သပှၢ်တၢၢ်လၢကစၢ်သုတ့ၢ်ယၤအသိး ကစၢ်သးဘိယွၤကဟ့ၣ်ဂံၢ်ဘါဒီးဟ့ၣ်ဘၣ်တၢ်ကူၣ်သ့ ဒီးတၢ်ဆိၣ်ဂ့ၤဆိၣ်ဝါလၢပှဲၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, မၤစၢၤသးကညီၤဘၣ်စ့ၢ်ကီး လၢတၢ်အိၣ်ဖှိၣ်အပူၤ ပှၤလၢဟဲဒီးဟ့ၣ်လီၤအသးသ့ၣ်တဖၣ်အိၣ်အါမးလီၤ. ကိၣ်ထိၣ်ဖိ အဝဲစ့ၢ်ကီးတနံၤတနံၤလၢတၢ်ဘှီဂ့ၤထီၣ်က့ၤတၢ်မ့ၢ်ဂ့ၤ, တၢ်ဘှီဘၣ်တၢ်မ့ၢ်ဂ့ၤဒ်လဲၣ်ဒ်လဲၣ် ကစၢ်သးဘိယွၤဘၣ်ဃ့ၢ်ထီၣ်လူလီၤ ဘၣ်ဖံးဘၣ်မၤလီၤ. ကစၢ်သးဘိယွၤကဆိၣ်ဂ့ၤက့ၤစ့ၢ်ကီးတနံၤဘၣ်တနံၤလၢတၢ်ဖံးတၢ်မၤအပူၤစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီး ပဖိပလံၤသ့ၣ်တဖၣ်လၢ တနီၤဒီးမၤလိမၤဒိးဘၣ်တၢ်, တနီၤဒီးတမၤလိမၤဒိးဘၣ်တၢ်အိၣ်စ့ၢ်ကီးဝဲန့ၣ်လီၤ. ဆိၣ်ဂ့ၤသးကညီၤက့ၤပဖိပလံၤသ့ၣ်တဖၣ်တၢ်ဒိၣ်ထီၣ်ခါဆူညါ, ပဒိးအးလီၤက့ၤအီၤလၢနစုပူၤလီၤ. ကစၢ်သးဘိယွၤကဆိၣ်ဂ့ၤက့ၤအိၣ်ဒီးအီၤ လဲၤတၢ်ဒီးအီၤ ဟံးစုကွၢ်ထွဲအီၤ, ဒီးကဒိးန့ၢ်ဘၣ်ဝဲတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, လၢနီၢ်သးမ့ၢ်ဂ့ၤ, ကဒိးန့ၢ်ဘၣ်ကစၢ်သးဘိယွၤလၢပှဲၤကသ့ဝဲန့ၣ် မၤစၢၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, မၤစၢၤသးကညီၤဘၣ်စ့ၢ်ကီးသူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. ပဃ့သပှၢ်ပှၢ်လီၤ. ခဲအံၤတၢ်လၢကယူလီၤအီၤ, တၢ်လၢကထုးလီၤအဝဲသ့ၣ် တၢ်အိၣ်အါမးလီၤ. တၢ်အၢတၢ်သီတၢ်တဂ့ၤတဘၣ်, တၢ်ထံၣ်ခီၣ်တၢ်ထွဲသ့ၣ်တဖၣ်လၢကမၤလီၤပှီၢ်အဝဲသ့ၣ်အတၢ်အိၣ်မူ, ကမၤဟးဂီၤအတၢ်အိၣ်မူသ့ၣ်တဖၣ်အိၣ်အါမးလီၤ. ကစၢ်သးဘိယွၤကဆိၣ်ဂ့ၤက့ၤ ကယဲၢ်မ့ၢ်သူၣ်စၢ်သးဘီၣ်သ့ၣ်တဖၣ်, ပှၤလၢတမၤလိမၤဒိးဘၣ်တၢ် ကမၤလိမၤဒိးဘၣ်တၢ်, ဒီးပှၤလၢမၤလိမၤဒိးဘၣ်တၢ်သ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢအဲၣ်တၢ်ကူၣ်ဘၣ်ကူၣ်သ့, ပာ်လုၢ်ပာ်ပှ့ၤဝဲတၢ်ကူၣ်ဘၣ်ကူၣ်သ့, ဒီးကသ့မ့ၢ်ပှၤသ့ၣ်တဖၣ်လၢအဲၣ်ကစၢ်ပျံၤကစၢ်လဲၤတၢ်ဒီးကစၢ်ဟးဆှဲးဒီးတၢ်အၢတၢ်သီ, ကသ့ဝဲအီၤန့ၣ် မၤစၢၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, မၤစၢၤသးကညီၤဘၣ်စ့ၢ်ကီး ပတၢ်အိၣ်ဖှိၣ်ပူၤအိၣ်စ့ၢ်ကီးဒီးမုၣ်ကမဲ ဖိၣ်ဃဲဘၣ်ကီဘၣ်ခဲသ့ၣ်တဖၣ်န့ၣ်လီၤ. အဒိၣ်ကတၢၢ်လၢပဘၢၣ်ကဝီၤပထံၣ်ဘၣ်လၢမုၣ်ကမဲသ့ၣ်တဖၣ်အါထီၣ်ဝဲရူၤရူၤလီၤ. တမ့ၢ်ထဲလၢတၢ်လီၢ်အဂၤဒံးဘၣ်, ထဲလၢပဘၢၣ်ကဝီၤန့ၣ် ကအိၣ်ဝဲလၢအကယၤဃၣ်ဃၣ်လံ. ကစၢ်သးဘိယွၤဧၢ, ဆိၣ်ဂ့ၤက့ၤမိၢ်မုၣ်ကမဲသ့ၣ်တဖၣ်အံၤစ့ၢ်ကီးန့ၣ်က့ၤ ဘၣ်ဂဲၤဆၢထၢၣ်လၢမိၢ်လီၤပၢ်လီၤ, ဒီးခဲအံၤခဲခါခဲအံၤမ့ၢ်တၢ်ကီတၢ်ခဲအဆၢကတီၢ်လီၤ. ဘၣ်ဆၣ်သနာ်က့ပထံၣ်ဘၣ်လၢမိၢ်မုၣ်ကမဲတနီၤ အဝဲသ့ၣ်မ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်လဲၤတၢ်ဒီးကစၢ်, ဒီးအဝဲသ့ၣ်အတၢ်အိၣ်မူန့ၣ် ဃံဝဲလၤဝဲ ပထံၣ်ဘၣ်လၢပကွၢ်ဒီးမုာ်သူၣ်မုာ်သးဘၣ်ပှၤ, မ့ၢ်ပှၤသ့ၣ်တဖၣ်လၢထီဘိသန့ၤအသးလၢကစၢ်အသိး ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ် တနံၤဘၣ်တနံၤအတၢ်ဖံးအီၣ်မၤအီၣ်အတၢ်အိၣ်တၢ်ဆိး တကးဒံးဘၣ် တၢ်လၢအလိၣ်ဒီးအီၤ ကစၢ်ကမၤပှဲၤဘၣ်န့ၢ်အဝဲသ့ၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, မၤစၢၤသးကညီၤဘၣ်စ့ၢ်ကီးပၢ်သ့ၣ်တဖၣ်လီၤ. ကစၢ်သးဘိယွၤ, တၢ်ဖံးတၢ်မၤ ပှၤလၢဟးဖံးအမၤတၢ်သ့ၣ်တဖၣ်, ခီဖျိလၢတၢ်ဖံးတၢ်မၤသ့ၣ်တဖၣ် ကီခဲဃုဖံးဃုမၤတညီတဘှါဘၣ်အဃိ ပသ့ၣ်ညါဘၣ်လၢပၢ်သ့ၣ်တဖၣ်လီၤဘှံးလီၤတီၤဝဲလီၤ. တနီၤဒီးဘၣ်ဟးဖံးအမၤကီကီခဲခဲလီၤ. ကစၢ်သးဘိယွၤ, လၢတၢ်လုၢ်အီၣ်သးသမူအပူၤ, တၢ်လုၢ်အီၣ်ဟံၣ်ဃီအပူၤ, မ့ၢ်ပၢ်သ့ၣ်တဖၣ်လၢဟ့ၣ်လီၤတ့ၢ်အသးအသိး ကစၢ်သးဘိယွၤကဆိၣ်ဂ့ၤက့ၤပၢ်သ့ၣ်တဖၣ်အံၤကိးဂၤဒဲး, လၢအတၢ်ဖံးတၢ်မၤအတၢ်အိၣ်တၢ်ဆိးအတၢ်လဲၤတၢ်က့ၤပူၤ, ကမ့ၢ်ပၢ်သ့ၣ်တဖၣ်လၢပာ်ဒိၣ်ကစၢ်လဲၤတၢ်ဒီးကစၢ်, ကသ့ဝဲအီၤန့ၣ် မၤစၢၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ. ပအဲၣ်ဒိးဃ့တၢ်လၢမိၢ်ပၢ်တနီၤ လၢအိၣ်ဒီးတၢ်တၤကျိၣ်တၤစ့မ့ၢ်ဂ့ၤ, အီသံးအီဂာ်, ဒီးလၢဟံၣ်လၢဃီစ့ၢ်ကီး ကစၢ်ဆီၣ်တံၢ်မၤနၢၤလီၤအသး တဂၤဒီးတဂၤ, ပထံၣ်ဘၣ်လၢဟံၣ်ဒူၣ်ဃီထၢတၢ်တဘၣ်လီၢ်ဘၣ်စးသ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤ. ကစၢ်သးဘိယွၤကဆိၣ်ဂ့ၤက့ၤ ဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဃံတၢ်စ့ၤဒ်အံၤသ့ၣ်တဖၣ်, တၢ်သူၣ်ဘၣ်ဖှီၣ်သးဘၣ်ယာ်ဒ်အံၤသ့ၣ်တဖၣ်, ကထူၣ်ဖျဲးထီၣ်က့ၤဒီးတၢ်သ့ၣ်တဖၣ်အံၤအီၤန့ၣ် မၤစၢၤက့ၤ, ဒီးဆိၣ်ဂ့ၤသးကညီၤက့ၤမိၢ်ပၢ်သ့ၣ်တဖၣ်အံၤ, ကပီၢ်ယၢ်လီၤက့ၤအသး, ဒီးကသန့ၤအသးလၢကစၢ်ကပာ်ဒိၣ်ကစၢ်အီၤန့ၣ် မၤစၢၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤက့ၤပတၢ်အိၣ်ဖှိၣ်ဖိသ့ၣ်တဖၣ်န့ၣ်လီၤ. တနီၤလၢလီၢ်ယံၤ, တနီၤလၢလီၢ်ဘူးလီၤ. တနီၤဒုးဆဲးကျိးဒီးတၢ်အိၣ်ဖှိၣ်တုၤ, တနီၤဒုးပဆဲးကျိးလီၤပသးတတုၤဘၣ်. ဒ်လဲၣ်ဒ်လဲၣ်ဂ့ၤ, ပနာ်သပှၢ်တၢၢ်လၢမုၢ်တနံၤ ဖဲလၢအိၣ်တၢ်လီၢ်ကမ့ၢ်ပှၤသ့ၣ်တဖၣ်လၢပာ်ဒိၣ်ကစၢ်လဲၤတၢ်ဒီးကစၢ်ဒီး မုၢ်တနံၤပကထံၣ်လီၤဘၣ်က့ၤပသး, ဒီးပကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒ်န့ၣ်အသိး ဆိၣ်ဂ့ၤက့ၤစ့ၢ်ကီးတၢ်အိၣ်ဖှိၣ်ဖိသ့ၣ်တဖၣ်ကိးဂၤဒဲး, ဆူထံၣ်န့ၢ်တၢ်ဖံးတၢ်မၤတခါဆူၣ်ဆူၣ်, ကစၢ်သးဘိယွၤကမ့ၢ်ဒၣ်ဝဲတၢ်ဘၣ်ကစၢ်အသးဒီး တၢ်ခဲလၢာ်ကလဲၤအသးဘၣ်လီၢ်ဘၣ်စးကသ့ဝဲန့ၣ် မၤစၢၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီး ပဒီပုၢ်ဒီဝဲၢ်မိၢ်ပၢ်သရၣ်သမါ ပတံၤသကိးသ့ၣ်တဖၣ်လၢကီၢ်ချၢကီၢ်ပူၤကီၢ်ဆၢ လၢ ဘူၣ်သကိးဘါသကိးတၢ်ဒီးပှၤ ပတဂံၢ်ထီၣ်အမံၤဘၣ်, ဘၣ်ဆၣ်ကစၢ်သ့ၣ်ညါလီၤ. တနီၤဒုးပသ့ၣ်ညါအီၤ, တနီၤဒုးပတသ့ၣ်ညါဘၣ်. ကစၢ်မ့ၢ်ပှၤသ့ၣ်တဖၣ်လၢအဲၣ်တၢ်သးခုကစီၣ်တၢ်ဖံးတၢ်မၤလီၤ. ကစၢ်သးဘိယွၤ ပသ့ၣ်ညါဘၣ်လၢအဲၣ်နၤနီၢ်နီၢ်လီၤ. လၢတၢ်သးခုကစီၣ်တၢ်ဖံးတၢ်မၤပူၤ မ့ၢ်ပှၤသ့ၣ်တဖၣ်လၢဟ့ၣ်လီၤအသး မ့ၢ်အိၣ်လၢအယံၤဘၣ်ဆၣ်သနာ်က့ ဆှၢဃီၤဝဲဆူတၢ်ဟ့ၣ်လၢတၢ်မၤဘူၣ်သ့ၣ်တဖၣ်မ့ၢ်ဂ့ၤ, တၢ်သးအိၣ်အတၢ်ဟ့ၣ်ဂံၢ်ဘါသ့ၣ်တဖၣ်မ့ၢ်ဂ့ၤ, တၢ်ထုကဖၣ်ဆၢဂ့ၤဆၢဝါသ့ၣ်တဖၣ်မ့ၢ်ဂ့ၤ, ကစၢ်သးဘိယွၤ ပစံးဘျုးက့ၤနၤ လၢနဟ့ၣ်ပှၤဒီပုၢ်ဒီဝဲၢ်တံၤသကိးဒ်အံၤသ့ၣ်တဖၣ်အဃိန့ၣ်လီၤ. ဆိၣ်ဂ့ၤသးကညီၤက့ၤအဝဲသ့ၣ် ဒ်ဟ့ၣ်လီၤအသးဟ့ၣ်တၢ်ဆၢကတီၢ် ဟ့ၣ်လၢာ်ဘူၣ်လၢာ်စ့, တၢ်လၢလၢာ်ဘူၣ်လၢာ်စ့သ့ၣ်တဖၣ် ကစၢ်ကမၤလၢပှဲၤဘၣ်န့ၢ်အီၤအဆးတဖၣ်အဆး, ဒီးကစၢ်ကဆိၣ်ဂ့ၤက့ၤအဝဲသ့ၣ်အတၢ်ဟ့ၣ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤဘၣ်စ့ၢ်ကီး တနံၤဘၣ်တနံၤ ပှၤလၢလဲၤထီၣ်က့ၤလီၤသ့ၣ်တဖၣ်, ဖံးမၤသ့ၣ်တဖၣ် တနီၤလၢတၢ်ဖံးတၢ်မၤလၢကသံၣ်ကဆီတၢ်ဖံးတၢ်မၤ, တနီၤလၢစံၣ်အိၣ်ပှဲၤအိၣ်တၢ်ဖံးတၢ်မၤ, တနီၤလၢရူလၢတ့တၢ်ဖံးတၢ်မၤ, NGO တၢ်ဖံးတၢ်မၤ, တၢ်ဆါတၢ်ပှ့ၤတၢ်ဖံးတၢ်မၤ, မုၢ်ဆ့ၣ်မုၢ်ဂီၤတၢ်ဖံးတၢ်မၤ, တၢ်ဖံးတၢ်မၤတခါစုာ်စုာ်လၢစုထံၣ်န့ၢ်မး, ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်အတၢ်ဖံးတၢ်မၤခဲလၢာ်, ကဘၣ်ဘျုးဘၣ်ဆိၣ်ဂ့ၤ, ဒီးကပူၤဖျဲးဒီးတၢ်ဘၣ်ဒိဘၣ်ထံးတၢ်ကီတၢ်ခဲကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤဘၣ်စ့ၢ်ကီး ပှၤလၢလိၣ်ဘၣ်ပတၢ်မၤစၢၤလၢတၢ်အီၣ်တၢ်အီမ့ၢ်ဂ့ၤ, ပှၤလၢလိၣ်ဘၣ်ပတၢ်မၤစၢၤလၢကသံၣ်ကသီမ့ၢ်အိၣ်ဒီးဒုးထံၣ်ပှၤ, ဒီးပကမၤဂ့ၤမၤစၢၤဘၣ်အဝဲသ့ၣ် ဒ်န့ၣ်အသိးဆိၣ်ဂ့ၤသးကညီၤက့ၤစ့ၢ်ကီးန့ၣ်တက့ၢ်. ခဲအံၤ ပသ့ၣ်ညါဘၣ်လၢတၢ်ကီတၢ်ခဲသ့ၣ်တဖၣ်အိၣ်အါမး, တနီၤဘၣ်ဟးဃ့ၢ်လၢပှၢ်ကျါ ဒီးကသံၣ်ကသီတအိၣ်တၢ်အီၣ်တၢ်အီတအိၣ်ဘၣ်. ဝံသးစူၤလီၤ ပၢ်ယွၤဧၢ, ဆိၣ်ဂ့ၤသးကညီၤက့ၤအဝဲသ့ၣ်န့ၣ်တက့ၢ်. ဖဲလၢအိၣ်တၢ်လီၢ်ကမ့ၢ်ဖိသ့ၣ်တဖၣ်လၢသန့ၤအသးလၢကစၢ်ကလဲၤတၢ်ဒီးကစၢ်, ဒီးတၢ်လၢကြၢးဒိးန့ၢ်ဘၣ်အဝဲသ့ၣ်တဖၣ် ကဒိးန့ၢ်ဘၣ်အဝဲလၢလၢပှဲၤပှဲၤအီၤန့ၣ် မၤစၢၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ပထံပကီၢ် ကစၢ်သးဘိယွၤ ဆိၣ်ဂ့ၤက့ၤပခိၣ်ပနၢ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. လၢတၢ်ပၢထံအီၣ်ကီၢ်ပူၤ သုတမ့ၢ်ပှၤသ့ၣ်တဖၣ်လၢ အဲၣ်လီၤအသး, ဒီးသုတမ့ၢ်ပှၤသ့ၣ်တဖၣ်လၢနာ်လီၤအတၢ်စိတၢ်ကမီၤတဂ့ၤ. မ့ၢ်ကီ ကအံးထွဲကွၢ်ထွဲ ကသူၣ်အိၣ်သးအိၣ်အီၤ ထံဖိကီၢ်ဖိသ့ၣ်တဖၣ်, ဒီးထံဖိကီၢ်ဖိသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢနုာ်လီၤနၢ်လီၤအိၣ်ဒီးတၢ်ဃူတၢ်ဖိးတၢ်နၢ်ပၢၢ် ကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ခီဖျိလၢပထံပကီၢ်တၢ်အိၣ်သးအဃိ ပှၤဘၣ်ဟ့ၣ်လီၤပှၤသးသမူသ့ၣ်တဖၣ်အါမးလီၤ. ကစၢ်သးဘိယွၤ တနီၤနီၤဟံၣ်ဖိဃီဖိသ့ၣ်တဖၣ်တအိၣ်ဘၣ်လၢဘၣ်လီၢ်ဘၣ်စးဘၣ်, ဘၣ်ဃ့ၢ်မှံဟးဖျိး, ဒီးတနီၤနီၤဒီးဘၣ်ဆၣ်တၢ်ဆီၣ်တံၢ်မၤနၢၤအီၤ တယံာ်ဘၣ်ဒီးပနၢ်ဟူဘၣ်စ့ၢ်ကီးလၢဖိဒံဖိသၣ်သ့ၣ်တဖၣ် ဟံၣ်ဖိဃီဖိတသ့ၣ်ညါဘၣ်ဒီး ဘၣ်တၢ်မၤသံမၤဝီသ့ၣ်တဖၣ် တၢ်သ့ၣ်တဖၣ်အံၤအိၣ်ထီၣ်ဝဲအါမး, ဒီးပသ့ၣ်ညါဘၣ်လၢပထံပကီၢ်တဘ့ၣ်အံၤ တၢ်ဆီၣ်တံၢ်မၤနၢၤသ့ၣ်တဖၣ် ပဆိကမိၣ်က့ၤတဘၣ်ဘၣ်, ဘၣ်ဆၣ်သနာ်က့ ပအးလီၤက့ၤလၢနစုပူၤလီၤ. တၢ်ခဲလၢာ်အိၣ်လၢနစုပူၤလီၤ. ကစၢ်သးဘိယွၤ ဆိၣ်ဂ့ၤက့ၤထံဖိကီၢ်ဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်အံၤ, တၢ်ဆီၣ်တံၢ်မၤနၢၤဒ်န့ၣ်အသိး ဟံၣ်ဖိဃီဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်သူၣ်လီၤဘှံးသးလီၤတီၤသ့ၣ်တဖၣ်အံၤ, ကစၢ်သးဘိယွၤကဆိၣ်ဂ့ၤက့ၤ လုၢ်လီၤဘၣ်တၢ်ဆိၣ်ဂ့ၤဆိၣ်ဝါလၢအဝဲသ့ၣ်အဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤသးကညီၤက့ၤပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤက့ၤ, ဒီးကစၢ်သးဘိယွၤကမၤပှဲၤက့ၤ အဝဲသ့ၣ်အတၢ်အိၣ်မူခါဆူညါ, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ ဒီးချုးန့ၢ်ဘၣ်ဒံး နံၣ်အိၣ်ဖျဲၣ်ဆၢက့ၤတဝီဘၣ်တဝီကသ့ဝဲအီၤန့ၣ် မၤစၢၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤစ့ၢ်ကီး မိၢ်သ့ၣ်တဖၣ်လၢအိၣ်ဒီးဃုာ်ဒီးသးသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤက့ၤ ဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့စ့ၢ်ကီးန့ၣ်တက့ၢ်. ဆိၣ်ဂ့ၤသးကညီၤက့ၤပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, မၤဖျါဃံလၤအဝဲဒုး လၢတၢ်ဘၣ်ဒိဘၣ်ထံးဒီးကွဲးကါသးဝံၤလံ ခီဖျိလၢအစတံဟးထီၣ်က့ၤအဃိသတးဒီးဘၣ်ကွဲးကါက့ၤအသးသီတဘျီစ့ၢ်ကီးန့ၣ်လီၤ. တၢ်ကမူၤကမၣ်ဒ်အံၤ သုတအိၣ်ထီၣ်လၢၤတဂ့ၤ. ကစၢ်ကမၤဘျါက့ၤအီၤ, ကစၢ်သးဘိယွၤကဘၣ်မၤဘၣ်လီၤက့ၤအဃံကွဲ တၢ်လၢတဘၣ်လီၢ်ဘၣ်စးသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤဒီးမၤဘျါဘၣ်စ့ၢ်ကီးအီၤန့ၣ်တက့ၢ်. ဆိၣ်ဂ့ၤသးကညီၤဘၣ်စ့ၢ်ကီးပပုၢ်ဒ့မုၣ်နိနိ ခီဖျိလၢ အဃုာ်သးတဘၣ်လီၢ်ဘၣ်စးဖိသၣ် အဝဲ သံလၢအဖၢပူၤအဃိ ကစၢ်သးဘိယွၤကဆိၣ်ဂ့ၤက့ၤ ဖိမုၣ်နီၢ်ကစၢ်ဒၣ်ဝဲကဘၣ်အိၣ်စ့ၢ်ကီးဒီး ဘၣ်ဃးဒီးတၢ်ဂ့ၢ်တခါအံၤ ကဘၣ်လဲၤထီၣ်စ့ၢ်ကီးတၢ်ဆါဟံၣ် ဒီးကဘၣ်ကူစါစ့ၢ်ကီးအသးအဃိ ကစၢ်သးဘိယွၤကဆိၣ်ဂ့ၤက့ၤပပုၢ်ဒ့မုၣ် ဟ့ၣ်ဘၣ်အသးဂံၢ်ဘါနီၢ်ခိဂံၢ်ဘါတၢ်အိၣ်ဆူၣ်ချ့လၢပှဲၤ ဃုာ်ဒီးဝၤသးဘိဒီးဖိမုၣ်သ့ၣ် ဖိခွါသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိး ကစၢ်သးဘိယွၤဆိၣ်ဂ့ၤသးကညီၤက့ၤပပုၢ်ဖီစုဆူၣ် လၢတၢ်ဆူးတၢ်ဆါအပူၤ ကစၢ် ဖဲတယံာ်ဒံးဘၣ် အဝၤသးဘိစုကွံာ်အသးလီၤ. ဘၣ်ဆၣ်သနာ်က့ ကစၢ် အဝဲဒုးဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါအိၣ်ဝဲ လၢနီၢ်ခိတၢ်ဆူးတၢ်ဆါ ဒီးပထံၣ်ဘၣ်လၢခဲအံၤဒုး သူၣ်တဖှံသးတညီဘၣ်အဃိ ကစၢ်သးဘိယွၤဧၢ, ပှၤလၢမၤမုာ်ထီၣ်အီၤ မ့ၢ်ထဲကစၢ်သးဘိယွၤအသိး ကစၢ်မၤမုာ်ထီၣ်ဘၣ်က့ၤအသူၣ်အသးလၢသူၣ်တမုာ်သးတမုာ် တၢ်တဘၣ်လီၢ်ဘၣ်စးလၢအိၣ်ဒီးအီၤစ့ၢ်ကီးန့ၣ်တက့ၢ်. ခါဆူညါလၢအတၢ်အိၣ်မူပူၤ ဃုာ်ဒီးအဖိလံၤသ့ၣ်တဖၣ် ကစၢ်သးဘိယွၤကဆိၣ်ဂ့ၤက့ၤ လူလီၤဘၣ်တၢ်ဆိၣ်ဂ့ၤဆိၣ်ဝါဒီးလဲၤတၢ်ဒီးအီၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤက့ၤပခိၣ်ပဃၢၤ ပကၠိဘါယွၤအခိၣ်ဃၢၤအိၣ်စ့ၢ်ကီးဒီး ဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်လီၤ. တနီၤလၢ မ့ၢ်ပှၤလၢစူၢ်က့ၤနာ်က့ၤကစၢ်, တနီၤဒုးတစူၢ်က့ၤနာ်က့ၤကစၢ်သးဘိယွၤဘၣ်, ဆိၣ်ဂ့ၤက့ၤဟံၣ်ဒူၣ်ဃီထၢတဒူၣ်ဘၣ်တဒူၣ်, ကစၢ်သးဘိယွၤကဆိၣ်ဂ့ၤက့ၤ ဃုာ်ဒီးတၢ်ဖံးအီၣ်မၤအီၣ် တၢ်တီၣ်ဆိတၢ်လဲၤတၢ်က့ၤတၢ်ခဲလၢာ်ကလဲၤအသးဘၣ်လီၢ်ဘၣ်စး, ဒ်န့ၣ်အသိး ဒုးပူၤဖျဲးပှၤဒီးတၢ်ခဲၣ်သူခဲၣ်ဂီၤ, ဒုးပူၤဖျဲးပှၤဒီးတၢ်လ့တၢ်ပစီ တၢ်အၢတၢ်သီ တၢ်တြီမၤတံာ်တာ် တၢ်လၢကဟဲမၤဟးဂူာ်ဟးဂီၤ တၢ်မ့ၢ်အိၣ်ဒီးကစၢ်ကတြီဆၢန့ၢ်ပှၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆိၣ်ဂ့ၤသးကညီၤက့ၤ ပဒီပုၢ်ဒီဝဲၢ်သ့ၣ်တဖၣ်လၢဟဲအိၣ်ကဒုဘၣ်ဖဲအံၤသ့ၣ်တဖၣ်, သုတထိၣ်အံၣ်ထိၣ်ဆံးလီၤအသး, ဒီးသးတမုာ် သးဟးဂီၤလၢအတၢ်အိၣ်မူပူၤတဂ့ၤ, မ့မ့ၢ်ခီကမ့ၢ်ပှၤသ့ၣ်တဖၣ်လၢ သ့ၣ်ညါကစၢ်ဘျုးဖှိၣ် လဲၤတၢ်ဒီးကစၢ် ပာ်ဒိၣ်ကစၢ်, ဒီးတၢ်ဆၢကတီၢ်လၢအိၣ် တၢ်ခွဲးတၢ်ယာ်လၢအိၣ်န့ၣ် ကစၢ်သးဘိယွၤဧၢ, ကမ့ၢ်ပှၤသ့ၣ်တဖၣ်လၢထီဘိသန့ၤအသးလၢကစၢ် လဲၤတၢ်ဒီးကစၢ် ကသ့ဝဲန့ၣ် မၤစၢၤက့ၤစ့ၢ်ကီးအဝဲသ့ၣ်စ့ၢ်ကီးန့ၣ်တက့ၢ်. ပသ့ၣ်ညါဘၣ်လီၤလၢအတၢ်ဟဲအိၣ်ဟဲဆိးဖဲအံၤ ဒီးကသ့ၣ်နီၣ်ထီၣ်ဒူသဝီလီၤ. ဘၣ်ဆၣ်သနာ်က့ ကစၢ်သးဘိယွၤ, နတၢ်ထံၣ်ဒီးပတၢ်ထံၣ်န့ၣ် ကစၢ်သးဘိယွၤ နသ့ၣ်ညါလီၤအဃိ ပနာ်သပှၢ်တၢၢ်လၢကစၢ်သးဘိယွၤကသုးကျဲၤန့ၢ်တၢ်လၢအဝဲသ့ၣ်အဂီၢ်န့ၣ်တက့ၢ်. ထဲတမံၤ ကသ့မ့ၢ်ဖိသ့ၣ်တဖၣ်လၢဟ့ၣ်လီၤအးလီၤအသးလၢကစၢ်စုပူၤအီၤန့ၣ် မၤစၢၤက့ၤ ပအိၣ်စ့ၢ်ကီးဒီးဖုတဂၤနီၢ်ကစၢ်ဒၣ်ဝဲဟးတသ့က့ၤတသ့ဘၣ်. ကစၢ်သးဘိယွၤကဆိၣ်ဂ့ၤက့ၤ လူလီၤဘၣ်တၢ်ဆိၣ်ဂ့ၤဆိၣ်ဝါန့ၣ်က့ၤ မၤကဒီးအဆံၣ်တထီၣ်ဘၣ် ခီဖျိလၢ တၢ်ဆူးတၢ်ဆါ တၢ်မၤတံာ်တာ်အီၤလၢကလံၤသူလီၤအဃိန့ၣ်လီၤ. ကစၢ်သးဘိယွၤ ပမၤစၢၤအီၤတသ့ဘၣ် ထဲတမံၤ ပနာ်သပှၢ်တၢၢ်လၢကစၢ်ကဆိၣ်ဂ့ၤက့ၤအီၤ ဒီးကမ့ၢ်စ့ၢ်ကီးဖုတဂၤလၢပာ်ဒိၣ်ကစၢ် လဲၤတၢ်ဒီးကစၢ် ဒိးန့ၢ်ဘၣ်သးတၢ်မုာ်တၢ်ခုၣ် သးတၢ်ဃူတၢ်ဖိးကသ့ဝဲန့ၣ် မၤစၢၤက့ၤအီၤန့ၣ်တက့ၢ်. ပၢ်ယွၤဧၢ, ဒ်န့ၣ်အသိးဆိၣ်ဂ့ၤသးကညီၤက့ၤ ပဖိဒိၣ်ခွါဒါလီၤတံၢ် နီၢ်ကစၢ်ဒၣ်ဝဲ ကစၢ်သးဘိယွၤကဆိၣ်ဂ့ၤက့ၤအီၤန့ၣ်တက့ၢ်. ပသ့ၣ်ညါဘၣ်လၢဖိတဂၤအံၤ အဝဲတဲတၢ်တသ့ဘၣ် လဲၤတသ့က့ၤတသ့ဘၣ်ဆၣ်ထီဘိ မ့ၢ်အိၣ်လၢသရိာ်စိမိၤဒီးသူၣ်ခုသးခုအသိး ကစၢ်သးဘိယွၤကဆိၣ်ဂ့ၤက့ၤ ဖိတဂၤအံၤ နမၤတသ့ဘၣ်န့ၣ် တအိၣ်ဘၣ်. ကစၢ်သးဘိယွၤ ပနာ်သပှၢ်တၢၢ်လၢကစၢ်ကသုးကျဲၤန့ၢ်တၢ်လၢအဂီၢ်ဂ့ၤကတၢၢ်, ကစၢ်မ့ၢ်ဘၣ်အသးဒီး လဲၤထီၣ်က့ၤလီၤက့ၤဝဲကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးမိၢ်သးပှၢ် ပၢ်သးပှၢ်သ့ၣ်တဖၣ် ဖံဖုလၢမုၢ်တပှၢ်တီၤသ့ၣ်တဖၣ်အါမးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤသးကညီၤက့ၤအဝဲသ့ၣ်န့ၣ်တက့ၢ်. နီၢ်ခိအတၢ်ဂံၢ်စၢ်ဘါစၢ် ကအိၣ်ဝဲဂၤမံၤဂၤမံၤလီၤ. ကစၢ်သးဘိယွၤကဆိၣ်ဂ့ၤက့ၤအဝဲသ့ၣ်, ဒီးကစၢ်သးဘိယွၤကလဲၤတၢ်ဒီးအီၤ, အိၣ်ဒီးအဝဲသ့ၣ်စ့ၢ်ကီးန့ၣ်တက့ၢ်. ဖိလံၤသ့ၣ်တဖၣ်လၢအံးထွဲကွၢ်ထွဲအီၤ, ကအိၣ်ဒီးတၢ်သူၣ်အိၣ်သးအိၣ် တၢ်အဲၣ်တၢ်ကွံနီၢ်နီၢ်န့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီးတၢ်အိၣ်ဖှိၣ်ပူၤ ကစၢ်သးဘိယွၤ တၢ်ထုကဖၣ်လၢဘၣ်တၢ်ဆှၢထီၣ်အီၤသ့ၣ်တဖၣ်အိၣ်ဝဲအါမးလီၤ. ကစၢ်သးဘိယွၤ ဆိၣ်ဂ့ၤသးကညီၤက့ၤယွၤပှၤဂီၢ်မုၢ်သ့ၣ်တဖၣ်လၢလိၣ်ဘၣ်တၢ်ထုကဖၣ်သ့ၣ်တဖၣ် ဒၢဆၢဒိးန့ၢ်ဝဲသ့ၣ်တဖၣ်အံၤ, ကစၢ်သးဘိယွၤ ဆိၣ်ဂ့ၤသးကညီၤက့ၤဒ်သိး ကစၢ်ကမၤပှဲၤဘၣ်န့ၢ်တၢ်လိၣ်သ့ၣ်တဖၣ် ဒီးကစၢ်မ့ၢ်ဘၣ်သးဒီး ကဒိးန့ၢ်ဘၣ်က့ၤဝဲတၢ်အဆၢကသ့ဝဲအီၤန့ၣ် မၤစၢၤက့ၤအဝဲသ့ၣ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤ ပဃ့ထီၣ်တၢ်အံၤတလၢတပှဲၤဘၣ်, မ့ၢ်ခီတၢ်လိၣ်ဒီးပှၤအိၣ်အါမးလီၤ. ဝံသးစူၤပျၢ်ဘၣ်ပတၢ်သရူးတၢ်ကမၣ်လၢပမၤကမၣ်ဘၣ်နၤ, ဒီးဒိကနၣ်ပတၢ်ဃ့, ဆိၣ်ဂ့ၤသးကညီၤက့ၤပှၤဒ်တၢ်ဘၣ်နသးလၢခရံာ်မံၤဃိပဃ့နၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးလီၤ. ပစံးဘျုးဘၣ် ပဝဲၢ်မုၢ်သရၣ်မုၣ်, သရၣ်မုၣ်အဲၣ်ဒူဒိၣ်နီၢ်မး လၢတၢ်ထုကဖၣ် လၢဘါထုကဖၣ်ဝဲ လၢတၢ်အိၣ်ဖှိၣ်အဂီၢ်, ဒီးဒ်တၢ်ထုကဖၣ်အဂ့ၢ်အကျိၤ ဘၣ်တၢ်ပာ်ဖျါထီၣ်အသိးလၢလၢပှဲၤပှဲၤအဃိန့ၣ်လီၤ. တနံၤညါအံၤ ဒီးတနံၤညါ ပစံးဘျုးကစၢ်ယွၤလီၤ. စးထီၣ်လၢဂီၤထၢၣ်သၢတၢ်ဘူၣ်တၢ်ဘါ, ဒီးတုၤလၢဆၢကတီၢ်နၣ်ရံၣ်ခဲအံၤဒီး, ပအိၣ်ဒီးဒီပုၢ်ဝဲၢ်, ပအိၣ်ဒီးသရၣ်သရၣ်မုၣ်သ့ၣ်တဖၣ်, ပအိၣ်ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လၢနုာ်လီၤလၢတၢ်ဒုၣ်တၢ်အီၣ်တၢ်ထုကဖၣ်တကတီၢ်အံၤ, ဒီးတကးဒံးဘၣ် တၢ်ဆၢကတီၢ် မူခိၣ်မူလါ line connection တၢ်ခဲလၢာ်ခဲဆ့ဘၣ်လီၢ်ဘၣ်စးအဃိဒီး တၢ်ဆိကတၢၢ် ပစံးဘျုးကစၢ်ယွၤ လၢကစၢ်ဟ့ၣ်ဒံးပှၤ တၢ်ခွဲးတၢ်ယာ် ဒီးတၢ်မူအသါ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ် လၢပကနုာ်လီၤဘၣ် လၢတၢ်ဒုးတၢ်အီၣ်တၢ်ထုကဖၣ် လၢလါ July အဂီၢ်အဃိန့ၣ်လီၤ. ဒီးဒ်န့ၣ်အသိးပစံးဘျုးဘၣ် ပှၤလၢမၤသကိးတၢ်ကိးဂၤဒဲး, ပသရၣ်ဒိၣ်လၢဟ့ၣ်ခီဟ့ၣ်နီၤကစၢ်အကလုၢ်ကထါ လၢတၢ်တီခိၣ်ရိၣ်မဲလၢတၢ်သိၣ်လိလံာ်စီဆှံမ့ၢ်ဂ့ၤ, ဒ်န့ၣ်အသိး ပတံၤသရၣ်ဒိၣ်ရှ့သးမ့ၢ်ဂ့ၤ, ဒီးပသရၣ်မုၣ် Esther မ့ၢ်ဂ့ၤ, ပစံးဘျုးဘၣ်အဝဲသ့ၣ်ဒိၣ်နီၢ်မးန့ၣ်လီၤ. ဒီးပပုၢ်သရၣ်သ့ၣ်တဖၣ် လၢအကွဲးထုးထီၣ်န့ၢ်ပှၤတၢ်သးဝံၣ် ဒ်သိးဒီးပကသးဝံၣ် ဒီးပကစံးထီၣ်ပတြၢၤဘၣ်ကစၢ်ယွၤအဂီၢ်အဃိဒီးပစံးဘျုးဘၣ်အဝဲသ့ၣ်ဒိၣ်နီၢ်မး, ဒီးပှၤလၢတီခိၣ်ရိၣ်မဲဒီးသိၣ်လိပှၤကိးဒံနီၢ်ဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးပသရၣ်သရၣ်မုၣ်ကိးဂၤဒဲး လၢသကွံာ်ကညး ကိးထီၣ်တၢ်သးကညီၤဆူကစၢ်အအိၣ် ခီဖျိလၢတၢ်ထုကဖၣ်တယုၢ်ဘၣ်တယုၢ် တယုၢ်ဘၣ်တယုၢ် ပှၤကိးဒံနီၢ်ဂၤဒဲး ပစံးဘျုးဘၣ်သုဝဲဒၣ်ဒိၣ်မးန့ၣ်လီၤ. ဒီးပစံးဘျုးဘၣ်စ့ၢ်ကီး ပသရၣ်မုၣ်မူဒါ လၢအဟံးန့ၢ်ပှၤတၢ်ဆၢကတီၢ်လၢမုၢ်ထူၣ်တၢ်ဘူၣ်တၢ်ဘါ, ဒီးတကးဒံးဘၣ် ခဲကပစံးဘျုးဆိပာ်စ့ၢ်ကီး ပသရၣ်မုၣ်မူၡါ လၢအဝဲဒၣ်ကတီခိၣ်ရိၣ်မဲန့ၢ်ပှၤလၢတၢ်ပာ်စီဆှံတီၢ်ကံၢ်သးတၢ်ဘူၣ်တၢ်ဘါအဂီၢ်, ဒီးပစံးဘျုးဘၣ်ဒိၣ်မးန့ၣ်လီၤ. ပစံးဘျုးပုၢ်ဒ့မုၣ် သရၣ်မုၣ်အ့စၣ်ဒံ လၢသုးကျဲၤကွၢ်ထွဲန့ၢ်ပှၤစဲးဖီကဟၣ် လၢ live broadcasting ဃုာ်ဒီး ပှၤလၢဘူၣ်သကိးဘါသကိးတၢ် ယွၤအပှၤဂီၢ်မုၢ် ခိၣ်ပနၢ် သရၣ်သရၣ်မုၣ်ကိးဂၤဒဲး ဟံၣ်ဖိဃီဖိဒူၣ်ဖိထၢဖိတဂၤဒီးကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ကစၢ်ယွၤဘျုးဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢသုဝဲကိးဒံနီၢ်ဂၤဒဲးအလိၤ ထူးထူးတီၤတီၤန့ၣ်တက့ၢ်. ဒီးဆၢကတီၢ်လၢအိၣ်လီၤတဲာ် ပတၢ်ဆၢကတီၢ်အိၣ်တ့ၢ်တစိၢ်ဖိဒံး, တချုးလၢပနုာ်လီၤဒ်လၢတၢ်ပာ်စီဆှံသးတၢ်ဘူၣ်တၢ်ဘါန့ၣ်ဒီး, အဃိဒီးတၢ်ဆၢကတီၢ်တကတီၢ်အံၤန့ၣ် ပကဟ့ၣ်လီၤက့ၤလၢပတၢ်အိၣ်ဖှိၣ်သရၣ် ပသရၣ်ဒိၣ်အစုပူၤ, ဒီးတဘျီဃီန့ၣ်ဒီး ခဲကလၢ သရၣ်ဒိၣ်ဟံးန့ၢ်တၢ်ဆၢကတီၢ်မ့ၢ်ဝံၤ အဝဲဒၣ်ကဘါထုကဖၣ်ကျၢၤတံၢ်က့ၤတၢ်စ့ၢ်ကီးန့ၣ်လီၤ. မ့ၢ်ဝံၤဒီး တၢ်ဆၢကတီၢ်မ့ၢ်တဘၣ်ဒံးဒီး ပကဟံးန့ၢ်တၢ်အိၣ်ဘှံးတစိၢ်ဖိ, မ့ၢ်ဝံၤဒီး ပကနုာ်လီၤသကိးလၢတၢ်ပာ်စီဆှံတီၢ်က့ၤသးတၢ်ဘူၣ်တၢ်ဘါအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤ လၢတၢ်ခဲလၢာ်အဖီခိၣ်န့ၣ်လီၤ. အဂ့ၢ်ဒ်လဲၣ်, ပဝဲသ့ၣ်တဖၣ် လၢမဲာ်ညါ တၢ်ကိၢ်အဃိ ပမၤက့ၤဝဲဒၣ် တလါန့ၣ်ခံဘျီ ဘၣ်ဆၣ်က့ဒ်တၢ်တကိၢ်လၢၤ, ဒီးတနံၤအံၤကစၢ်ယွၤဆိၣ်ဂ့ၤပှၤလီၤဆီဒိၣ်မး, ဆိမဲာ်မံတဟဲဒ်န့ၣ် အခ့ပလဲၤပှ့ၤတၢ်ဆံးအဆံးတပျ့ၤဘၣ်ကွၢ်, နဘၣ်လဲၤစိာ်ဒီးယၤကွဲးလူၤကံထးခးစၢ်, နတၢ်လဲၤပှ့ၤတၢ်ဆံးတဘျီ နဘၣ်လဲၤစိာ်ယၤကွဲးလူၤကံထးခးစၢ်တဘျီအဆံးတပျ့ၤ, မဲာ်မံပံာ်ဒ်ဘၣ်လီၤဒ်လဲၣ် ကစၢ်ယွၤသ့ၣ်ညါ, အဝဲတဒုးပံာ်မ့ၣ်အူနီတစဲး, မ့ၢ်ပံာ်နာ်က့ပတကိၢ်ဘၣ်, ဘၣ်မနုၤလဲၣ်ဆိုရင် တနံၤညါအံၤ ပသးကပီၤဝဲဒၣ်ခီဖျိလၢကစၢ်ယွၤအကလုၢ်ကထါ, ဒီးတနံၤအံၤပစံးဘျုးဘၣ် ပဒီပုၢ်ဝဲၢ်သ့ၣ်တဖၣ်လၢ အိၣ်လၢကစၢ်မဲာ်ညါန့ၣ်လီၤ. ယဲဒ်တဲ 5 နၣ်ရံၣ်တုၤလၢ 5 နၣ်ရံၣ် မ်သရၣ်ဟ့ၣ်သးမ့ၢ်ကမၤတုၤဃုာ်ဒီးမၤဃုာ်ဒီးမၤ, အဂ့ၢ်ဒ်လဲၣ်, ပဝဲသ့ၣ်တဖၣ် ပဆိကမိၣ်လၢ မ့မ့ၢ် 6 နၣ်ရံၣ်ဒီးသးစၢ်လၢကဆှီခွါယၤလီၤ. နာ်က့ဒ်လဲၣ်ဒ်လဲၣ်, ကွၢ်လီၤလၢ 5 နၣ်ရံၣ်မ့ၢ်ဘျဲၣ်န့ၣ် အဆံးပျ့ၤလံ, ဆိုတော့န့ၣ် ပဝဲသ့ၣ်တဖၣ် ပအိၣ်ဒီး တၢ်န့ၣ် တၢ်လၢပအဲၣ်ဒိးမၤဂ့ၤထီၣ်က့ၤ, ဘၣ်မနုၤလဲၣ်ဆို တနံၤအံၤပဖျဲးဂၤတၢ်သိၣ်လိ သရၣ်သမါတကျါန့ၣ် အကျါတဂၤန့ၣ် ဟါမၢ် တံၤဒဲးန့ၣ် ဟါမၢ်လဲၤတုၤလၢပျဲၢ်တဲဒီး နာ်က့ ပတၢ်ခဲလၢာ်ခဲဆ့ဘၣ်လီၤဘၣ်စးလီၤ. ဒီးပစံးဘျုးကစၢ်ယွၤဒိၣ်မး, ဒီးယထံၣ်ဝဲဒၣ် ပမၤဝဲဒၣ်မူဒါသနၢၣ်သ့ၣ်တဖၣ်ဂ့ၤဝဲဒၣ်ဒိၣ်မး, မ်အိၣ်ဝဲဒၣ်တခါ တၢ်လၢပဘၣ်သံကွၢ်ဝဲဒၣ်လီၤ. တၢ်လၢပအိၣ်လၢတၢ်ဒုးတၢ်အီၣ်တၢ်ထုကဖၣ်န့ၣ် မ့ၢ်ပသးလီဒံး တၢ်မနုၤ အခီပညီတၢ်သိၣ်လိ မ့ၢ်ပသးလီဒံး တၢ်တိာ်ထူမနုၤ, မ့ၢ်ပသးလီဒံး တၢ်ဟ့ၣ်ခီဟ့ၣ်နီၤမတၤတဖၣ် လၢပအဲၣ်ဒိးပာ်ဖျါထီၣ်အိၣ်လဲၣ်န့ၣ် သုမ့ၢ်ထံၣ်, မ်ပတဲဝံၤကတလးပမၤလီၤ, မ့ၢ်ထံၣ်ဟ့ၣ်ကူၣ် ဒီးဖဲပဆိကမိၣ်အခါန့ၣ် ဒီပုၢ်ဝဲၢ်လၢအဲၣ်ဒိးပာ်ဖျါထီၣ်တၢ်ထုကဖၣ်သ့ၣ်တဖၣ် ပာ်ဖျါထီၣ်သ့န့ၣ်လီၤ. မ့ၢ်တၢ်ဂ့ၢ်ခံခါဘၣ်. တခါန့ၣ် လၢတၢ်ဒုၣ်တၢ်အီၣ်တၢ်ထုကဖၣ်အံၤန့ၣ် မ့ၢ်သုထံၣ်ဝဲဒၣ် လၢတၢ်မၤသကိးတၢ် မနုၤလိၣ်ဒ်လဲၣ်. ပဘၣ်မၤအါထီၣ်ပှၤကညီဒံးဧါ, မၤအါထီၣ်ပှၤကညီဒ်အိၣ်ဘၣ်က့ၤကီးလီၤ. မ့မ့ၢ် ဘၣ်မၤဂ့ၤထီၣ်တၢ်သိၣ်လိသ့ၣ်တဖၣ်အိၣ်ဒံးဧါ, မ့ၢ်ဘၣ်မၤဂ့ၤထီၣ်တၢ်သိၣ်လိဒီး ပကကျဲးစၢးသကိးန့ၣ်လီၤ. ဒီးပမၤဒီတနံၤန့ၣ် အဆင်ပြေဧါ, မ့တမ့ၢ်ပဘၣ်မၤအီၤတလါခံဘျီဧါန့ၣ် သုအဲၣ်ဒိးဟ့ၣ်ကွံာ်ဖးတဂၤဂၤဒံးဧါ. အဲၣ်ဒိးတဲတဂၤဂၤဒံးဧါ. အဲၣ်ဒိးဟ့ၣ်ကွံာ်ဒၣ်သရၣ်ဟ့ၣ်သါမ့ၢ်ဂ့ၤ, သရၣ်မ့ၢ်စၣ်တံၣ်မ့ၢ်ဂ့ၤ, တၢ်ဆၢကတီၢ်တအါလၢၤဘၣ်မၤတဲတဲာ်, အိၣ်တုၤလၢတမံးနံးဒီး စက္ကန့် 30 လီၤ. သုထံၣ်လၢတၢ်မနုၤလိၣ်လၢပဘၣ်မၤဂ့ၤထီၣ်ဒ်လဲၣ်. ပတၢ်ဒ်သိးပှၤကညီမ့ၢ်ဒုၣ်တၢ်အီၣ်ဆူၣ်, ပှၤမၤဝဲဒၣ် program fit တၢ်တခါတခါ, နာ်က့တယဲမ့ၢ်တၢ် fit ဖးဒိၣ်ညါ, မ့တမ့ၢ်လၢတၢ်သိၣ်လိတခါအိၣ်တ့ၢ်န့ၣ် သရၣ်တဂၤတဟဲန့ၣ်, ကန့ၣ်အခဲလၢာ်ခဲဆ့န့ၣ် fit မးန့ၣ်, ဆိဒီး ပထံၣ်ဝဲဒၣ် လၢတၢ်မနုၤလိၣ်ဒ်လဲၣ်, ဒ်သိးညါစၢ်လါသ့ၣ်, သရၣ် သုဝဲသုမ့ၢ်မၤ သုမၤန့ၣ်ဒ်လဲၣ်, မ့ၢ်ပကဆဲးလဲၤလီၤဒံဖိလၢ် ဂ့ၤန့ၣ် အခီပညီန့ၣ် နီၢ်တဂၤတၢ်ထုကဖၣ်, အန့ၣ်ခါမ့ၢ်မၤလၢဂီၤခီဖဲကဂ့ၤဧါ, တၢ်ပသးဒုၣ်တၢ်အီၣ်လၢဂီၤခီယဲၢ်နၣ်အံၤ, ပှၤတနီၤနီၤဟဲလၢ 9 နၣ်ရံၣ်န့ၣ်, စရီဒ်န့ၣ်စ့ၢ် ပြဿနာ အန့ၣ်ခါမ့ၢ်မ့ၢ်ဒၣ်လၢ နာ်က့တဂ့ၤမး ဟါခီဖဲလၢစံးပ့ၤ, စီၤပမၤဝဲဒၣ်, ပမၤဝဲဒၣ် အခီပညီနီၢ်တဂၤတၢ်ထုကဖၣ် နီၢ်တဂၤတၢ်ထုကဖၣ်န့ၣ် ဘၣ်ဘါ တိတိတ့တ့မ့ၢ် ဘၣ်ဘါဒ်သိးအသးလွံၢ်ဆူတောင်းလဲၣ်, နတဲစိၤတဲလိၤတဘျီဃီခံခါလၢာ်ဝံၤလီၤ. နီၢ်တဂၤတၢ်ထုကဖၣ်လၢန့ၣ်တဂၤဘါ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 ဘါဘါဘါဒ်န့ၣ်စ့ၢ်, တဘျီဃီမ့ၢ် 10 ယၤဒ်န့ၣ်, မ့ၢ်ဘၣ်မၤလၢတၢ်ပာ်စီဆှံသးတၢ်ဘါဆံးဧါ မူဘှ့ဘှီဘှီလီၤန့ၣ်, အန့ၣ်စ့ၢ်ပကမၤလၢခဲကတၢ်ပာ်စီဆှံသးတၢ်ဘါခဲကဲ, စရီခဲကလၢတၢ်ပာ်စီဆှံသးတၢ်ဘါန့ၣ် မဲာ်ညါဒ်ပမၤန့ၣ်ကမီၤ, သရၣ်မုၣ်လ့ဒ်မၤန့ၣ်ကမီၤ, 3 minute, အကဲဝံၤတဲဘၣ်မၤဒၣ် 10 minute, ဒီးအဝဲဒၣ် ပကမၤ အခါဒ်အဆံးမံၤဒံး, ပမၤအဆံးမံၤဒံး, ပကမၤအါထီၣ်က့ၤ တၢ်ဟ့ၣ်တၢ်ဆၢကတီၢ် လၢနီၢ်တဂၤဘၣ်တဂၤတၢ်ထုကဖၣ် မ့ၢ်န့ၣ် 10 နံၣ်ကြာ, ပှၤတနီၤဟံးဝဲဒၣ်မ့ၢ် 30 ညါ, မ့ၢ် 10 လီၤ, မ့ၢ် 10 မ့ၢ်န့ၣ် ကဲတၢ်အဂၤ သုထံၣ်ဒၣ်မလဲၣ်, သုမ့ၢ်သုတထံၣ်လၢပှၤဒုၣ်တၢ်အီၣ်န့ၣ် ဘၣ်အိၣ်လၢတၢ်မဲာ်ညါသုတထံၣ်ဧါနီၤ, ဒုၣ်တၢ်အီၣ်လၢအိၣ်လၢ တၢ်လီၢ်ခံန့ၣ်, မ့ၢ်မ့ၢ်တဲမ့ၢ်မတၤလဲၣ်ကွၢ်တဖျါ အဝဲပမဲာ်လၢန့ၣ်ကိး, မ့ၢ်အပိာ်မုၣ်အပိာ်ခွါအလီၤကွၢ်ဖျါသူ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 နီၤ, စရီ ယဆိကမိၣ်လၢခံ ပမ့ၢ်ဒုၣ်တၢ်အီၣ် ပကအိၣ်လီၤလၢမဲာ်ညါပၢ် မ့ၢ်ဖးလံာ်စီဆှံအဆင်ပြေ ကဲတၢ်ဂၤအီၤ, ဘၣ်ဃးဒီး တၢ်ဒုၣ်တၢ်အီၣ်တၢ်ထုကဖၣ်တၢ်လၢဘၣ်မၤဂ့ၤဒီး တနံၤအံၤဒ်ကစၢ်အဘျုးအဖှိၣ်လီၤ line connection လၢယဆိကမိၣ် ဘၣ်လီၤဘၣ်စးလီၤ ဒီးမ့ၣ်အူဖးစးလီၤ. ညါစၢ်ရူတဲယနၢ်ဒုးခဲလၢာ် အန့ၣ်ဒ် ဘၣ်လၢ်သိးဝံအ့လံယၤလီၤ. ဘၣ်လီၤကၢ်လီၤတစဲး, အန့ၣ်မးအဝဲသ့ၣ်ကဟဲလီၤ. တၢ်တခါကါန့ၣ် မ့ၢ်ကွၢ်ပတၢ်ဒ်သိးတၢ်အိၣ်ဖှိၣ်ဒီတဖုန့ၣ်ဒုး မ့ၢ်ကွၢ်ဒုးဘၣ်ဒုၣ်တၢ်အီၣ်ထံန့ၣ် စှၤဖးဒိၣ်လီၤ. နမ့ၢ်လဲၤကွၢ်လၢသရၣ်တနီၤနီၤတၢ်အိၣ်ဖှိၣ်တၢ်ဖိဆံးစ့ၢ်ကီးဒုၣ်တၢ်အီၣ်ပှဲၤ, တၢ်ဘၣ်ယိၣ်ပှဲၤ, နာ်က့ပက try တနံၤညါအံၤအပူၤန့ၣ် ပကမၤတၢ် ကယတဲဒၣ်ကဆိတလၢအိၣ်ဒံးပှဲၤလါန့ၣ်, အိၣ်ဒံးဃုလါလီၤ. ပကကၠိစါတုၤပှၤဒုးတၢ်အပှဲၤကီတၢ်ဘါယွၤဆိတဘျီဒီး ခဲကကစၢ်ယွၤကဒုးကဲအီၤဒီးတၢ်ဒုးတၢ်ဘၣ်ကဟဲပှဲၤအါထီၣ်ဖဲဒီး ပကဘၣ် try ကီတဘျီတုၤလၢပှၤကိးဂၤဒဲးဒုးတၢ်အီၣ် လၢ ပတၢ်မဲာ်ညါပမၤသၢသီနီၤ, သၢသီန့ၣ်က့ၤတပှဲၤဘၣ်နီၤ. အခဲအံၤစ့ၢ်ကီး ပကဘၣ် try ဝဲဒၣ် ဒ်သိးညါစၢ်ရ့ဟ့ၣ်ကူၣ်ဟ့ၣ်ဖး, ပကဘၣ် try ဘၣ်မၤကယီကယီကွၢ်, တၢ်မၤတမ့ၢ်ပှၤသ့ၣ်တဖၣ်လၢ အပာ်သူၣ်ပာ်သးလၢတၢ်ဂ့ၢ်တခါအံၤန့ၣ် ဒုးတၢ်ဘါထုကဖၣ်, မ့ၢ်သ့တၢ်အိၣ်ဖှိၣ်သးပှၢ်သ့ၣ်တဖၣ်, ဒီးတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် လၢကပာ်သူၣ်ပာ်သးစ့ၢ်ကီးန့ၣ် အမ့ၢ်တၢ်တခါ လၢအဂ့ၤဝဲစ့ၢ်ကီးလီၤ. တၢ်အံၤကူၣ်ကျါဒုး good အိၣ်တ့ၢ်လီၤ. ပကမၤထွဲအီၤန့ၣ်လီၤ. ကဲ, ခဲကတလးကစၢ်သၢ တၢ်အိၣ်ဖှိၣ်သးပှၢ် မ့မ့ၢ်သုဟံၣ်ခိၣ်ဒီးဟဲကိး, သုဟဲကိးဖဲန့ၣ် ယလဲၤကိး, ထီၣ်လၢတၢ်ဘါယွၤမ့ၢ်ဒုးထီၣ်လၢ Zoom, ထီၣ်လၢ Zoom မ့ၢ်ဒုးထီၣ်လၢ live သၢ, ထဲန့ၣ်ဒ်ဆိကမိၣ် ပမၤထဲန့ၣ်ထံၣ်ဒ်ကန့ၢ်ကစီဒီး, ကဲတၢ်အဂၤအီၤ ပထံၣ်ဝဲဒၣ်တၢ်မနုၤဒ်လဲၣ်, ပအဲၣ်ဒိးမၤဂ့ၤဒီးတၢ်မနုၤဒ်လဲၣ်. တၢ်အဂၤလၢသ့ၣ်ဒီး သုထံၣ်လၢအလိၤန့ၣ်, တၢ်ဒုးတၢ်အီၣ်မ့ၢ်ဘၣ်မၤဂ့ၤဒီးတၢ်အီၣ်တၢ်အီဒံးဧါ. တၢ်ဒုးတၢ်အီၣ်မ့ၢ်ဘၣ်မၤဂ့ၤဒီးတၢ်အီၣ်တၢ်အီ, အကါဒ်ကစၢ်ယွၤကကျဲၤဝဲဒၣ်အတၢ်လီၤနီၤ. ကဲတၢ်မနုၤနထံၣ်တခါခါဒံးဧါ, လၢပှၤမၤဂ့ၤဒီး မ့ၢ်တၢ်သူၣ်သးဆၢဒ်လိၣ်ဘၣ်, ပှၤကသးဝံၣ်တၢ်စိၤ, ကဘၣ်မ့ၢ်ဒၣ်နိနိကၠါကၠါ, ဒ်သိးပှၤကဘၣ်ဟဲပာ်ဝဲသကိး, ဒ်သိးဝဲပတၢ်ခံ, ပသးဝံၣ်တၢ်, တၢ်န့ၣ်မး ပသးဝံၣ်တၢ်န့ၣ် တၢ်သးဝံၣ်အီၤ ဂ့ၤကစီဒီ ဘၣ်ဆၣ်ပသးဝံၣ်တၢ်တကျါန့ၣ်, တလီၤဂာ်လၢပှၤသးဝံၣ်တၢ်, ဂၤလၢပှၤသးလီၤဘီတၢ်အဲၣ်ဒိးပာ်တ့ၢ်အီၤညီဒီးပှၤသးဝံၣ်တၢ်န့ၣ်, ဖျါအသဲကွဲသဆ့လိာ်ဘၣ်လိာ်လိာ် ပှၤသးဝံၣ်တၢ်နီၤ, ဆိဒီးကဘၣ်မ့ၢ်ဒၣ် ပဝဲသ့ၣ်တဖၣ်ပသးဝံၣ်တၢ်ကဘၣ်မ့ၢ်ဒၣ် လၢတၢ်သူၣ်စူၤသးဂ့ၤမး, တၢ်သူၣ်စူၤသးဂ့ၤခဲဒ် ပသးဝံၣ်တၢ်လိၤဒံးဖးဒိၣ်ဒံး, ဒ်လဲၣ်ဒ်လဲၣ် အီသ့ၣ်ကိၣ်ဒီးပှၤဃုလါဒံး, အထရံးအီၤတၢ်သိၣ်လိ praise and worship သ့တလီၤဃီဒီးဝံၤလီၤ. ဆိဒီး တၢ်သူၣ်သးဆၢသနၢၣ်လၢလိၤ, ပှၤဒ့တၢ်လၢလိၤ, အနီၢ်ဒုး တၢ်ဒ့တၢ်အူလၢကဘၣ် sport ကကနနဆိကမိၣ်သးဝံၣ်တၢ်, ပှၤလၢအလံၣ်တၢ်လၢမဲာ်ညါနာ်က့ ကဘၣ်မၤဝဲဒၣ်လၢတၢ်သူၣ်စူၤသးဂ့ၤ ကဲပထံၣ်ဒ်လၢတၢ်မနုၤလဲၣ်. မ့ၢ်တဒ်လဲၣ် ပကလဲၤသီတခါလီၤ. ကဲသၢခါနီၤ ပကပာ်သးနီၤ. ပသရၣ်မၤတိ အဝဲဒၣ်သရၣ်မုၣ်အဲၣ်ဒုး အဝဲဒၣ်ဟ့ၣ်ကွဲၤဒၣ်လၢ ပကဟ့ၣ်တၢ်ဆၢကတီၢ်လၢနီၢ်တဂၤဘၣ်တဂၤ, အဝဲဒၣ်တဲအမံးနံး 10 လီၤ. အဝဲဒၣ်ပမၤန့ၢ်ကဒါဖိးဖိးသးသးအဃိ ပကဟ့ၣ် 10 အမံးနံး နီၢ်တဂၤဒံးဘၣ် လၢတၢ်ဒုးတၢ်လၢခံတဘျီ July, August, August ပူၤန့ၣ် ပဝဲသ့ၣ်တဖၣ်မ့ၢ်သ့ တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ဒီးတၢ်အိၣ်ဖှိၣ်ဖိစၢၤသ့ၣ်တဖၣ် မ့ၢ်သ့တၢ်အိၣ်ဖှိၣ်ပှၤဘါသကိးတၢ်သ့ၣ်တဖၣ်ကိးဂၤဒဲး ကပာ်သူၣ်ပာ်သးဝဲဒၣ် လၢတၢ်ဂ့ၢ်တခါအံၤန့ၣ်တက့ၢ်. ဒီးအဂၤတခါန့ၣ်အိၣ်ဒၣ်ပဝဲသ့ၣ်တဖၣ် ပဘၣ် change ပ lifestyle န့ၣ်လီၤ. တုၤပဟဲဒုးတၢ် ဟဲဒုးလၢအပဲတြီဒီးတၢ်သးဝံၣ်အဂၢၢ်န့ၣ် လၢန့ၣ်ယကွၢ်တဘၣ်ဖျါဒံး, ဘၣ်ဆၣ်ဝဲပဟဲဒုးအီၤန့ၣ် မၤသးဝဲအါနဲလိၤလိၤ မ့ၢ်ဝံၤလီၤဘၣ်က့ၤအိၣ်ဒါဆါယံာ်လိၤလိၤ အဃိသတးန့ၣ် ဖျါသးလၢပဂံၢ်ပဘါစၢ်ဝဲဒၣ်လီၤ. ဘၣ်ဆၣ်ဒ်လဲၣ်ဒ်လဲၣ်ဒ် ယကွၢ်ပဝဲသ့ၣ်တဖၣ် ပမဲာ်သးဖှံလီၤကိးဂၤဒဲးကစီဒီအဃိန့ၣ် ပစံးဘျုးကစၢ်ယွၤန့ၣ်လီၤ. ကဲ ပထံၣ်ဘၣ်ဘျုး အဲၣ်ဒိးပာ်ဖျါတၢ်ထုကဖၣ်တခါခါဒံးဧါ, ထံၣ်ဘၣ်ဘျုးလၢ New Zealand ဒ်န့ၣ်အသိး ညါသရၣ်မုၣ်အ့ဆူၣ် အဲၣ်ဒိးပာ်ဖျါတၢ်ထုကဖၣ်တခါခါဒံးဧါ, မုၢ်ကမၣ် သရၣ်မုၣ်အဲၣ်ဒုးဒုးဘါထုကဖၣ်ပှၤစိာ်မနဲလံ ညါလဲၤသီ အဲၣ်ဒိးပာ်ဖျါတၢ်ဂ့ၢ်တခါခါဒံးဧါ, ပပုၢ်ဒ့ခွါ တၢ်အိၣ်ဖှိၣ်နဲၣ်ရွဲၣ် သရၣ်လါဒိၣ်ထူ မ့ၢ်အိၣ်အိၣ်အိၣ်ထီၣ်ဃာ်ဝဲဒ်အဝဲထီၣ်ကၠိန့ၣ် အဝဲဒၣ်မ့ၢ်အဲၣ်ဒိးပာ်ဖျါထီၣ်တၢ်ထုကဖၣ်အဂ့ၢ်အိၣ်ဒံးဧါ, မ့ၢ်သ့ဒီးသုပာ်ဖျါထီၣ်သ့လီၤ. ဒီးသုအိၣ်ဒုးမ့ၢ်တၢ်ဆၢကတီၢ်ဒ်လဲၣ် ခးမါတဘၣ်လၢၤဘၣ်, မ့ၢ် New Zealand န့ၣ် ဒ်ဆံးဖးဖီမ့ၢ်အတဲတဘၣ်, ပှၤအဂၤဒ်ထံၣ်ဒၣ်မ့ၢ်ဒၣ်လၢပထံပကီၢ်လီၤ ပြဿနာတအိၣ် တၢ်ထုကဖၣ်အဂ့ၢ်လီၤလီၤဆီဆီ, ပကသ့ၣ်နီၣ်ဘါထုကဖၣ်ညါ Lavender, အဝဲဒၣ် သီ 20 ကကၢၢ်န့ၣ် ဘၣ်တြီဝဲဒၣ်အခီၣ်ကၢ်တခါန့ၣ်လၢ steel, အဃိန့ၣ် ပသ့ၣ်နီၣ်ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး, ညါ Lavender လၢမ့ၢ်ဒၣ် ညါတဘိအသကိး, အဝဲသ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ်န့ၣ်လီၤ. န့ၣ်မ့ၢ်တၢ်ထုကဖၣ်တခါလၢယထံၣ်ဘၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် ပအိၣ်စ့ၢ်ကီးပဒီပုၢ်ဝဲၢ်အဲၣ်မုာ်သး အဝဲဒၣ်ဘၣ်တၢ်ပာ်ဖျါထီၣ်တၢ်ထုကဖၣ်လၢအဝဲဒၣ်ကွဲးသးဝံၤလံ ဘၣ်ဆၣ်ဃုလါဒုးဘၣ်အီၣ်ဒံးဒၣ်လၢပၢ် ဘၣ်လဲၤဒံးဒၣ်လၢပၢ်လီၤ သ့ၣ်ဒီးဘါထုကဖၣ်လၢအဂီၢ်, ဒီးတကးဒံးဘၣ်ပဒီပုၢ်ဝဲၢ်နီၢ်ဖီ အဝဲဒၣ်အိၣ်ဒီးသွံၣ်တၢ်ဂံၢ်စၢ်ဘါစၢ် လၢအဝဲဒၣ်အိၣ်ဒီး တၢ်မံတန့ၢ်တၢ်ဆူးတၢ်ဆါမ့ၢ်ဂ့ၤ တၢ်ဆူးတၢ်ဆါလၢအဘၣ်ဃးဒီး အဝဲဒၣ်ပျံၤတၢ်ဖုးတၢ်မ့ၢ်အဃိသတးန့ၣ် ပသ့ၣ်နီၣ်ဘါထုကဖၣ်လၢအဂီၢ် ဒ်န့ၣ်အသိး ပုၢ်ဒ့မုၣ်နီၢ်ချ့ ချ့ကဆူဝါ အဝဲဒၣ်ဒ်ပထံၣ်ဘၣ်အီၤ ပဝဲဒၣ်ပုၢ်ဒ့မုၣ်အ့စၣ်ဒ့အပုၢ် အဝဲဒၣ်အခံန့ၣ် မၤသးလၢပျံၤတၢ်ဖုးတၢ် ဒီးအဝဲဒၣ်မၤသးမံတန့ၢ်ဘၣ် ဘၣ်ယိၣ်ဘၣ်ဘှီတၢ်အဃိန့ၣ် သ့ၣ်နီၣ်ဘါထုကဖၣ်စ့ၢ်ကီး လၢအဝဲဒၣ်အဂီၢ်စ့ၢ်ကီးန့ၣ်တက့ၢ်. ဒီးပစံးဘျုးက့ၤကစၢ်ယွၤ လၢတနံၤအံၤကစၢ်ယွၤအိၣ်ဒီးပှၤ ပအိၣ်ဒီးတၢ်သူၣ်ဂ့ၤသီဘၣ်သ့ၣ်တဖၣ် လၢတနံၤအံၤပကမူထွဲအီၤန့ၣ်လီၤ. အဃိန့ၣ် တနံၤညါအံၤ တၢ်ထုကဖၣ်အဂုၤအဂၤသ့ၣ်တဖၣ် လၢပထံၣ်လၢအလိၤ အဝဲသ့ၣ်ပာ်ဖျါထီၣ်သကိးစ့ၢ်ကီးသ့ဝဲဒၣ်န့ၣ်လီၤ. ညါစၢ်လါအဲၣ်ဒိးပာ်ဖျါတၢ်ထုကဖၣ်တခါခါဒံးဧါ. ဒီပုၢ်ဝဲၢ် number လၢအမ့ၢ်သရၣ်ဖီဝါဒိၣ် ပာ်ဖျါထီၣ်ဒၣ် အဝဲဒၣ်ဘၣ်ဆဲးဝဲဒၣ် chemo သ့ၣ်နီၣ်ဘါထုကဖၣ်စ့ၢ်ကီးလၢအဂီၢ်န့ၣ်လီၤ. တၢ်ခုကယာ်ကၠိအီၤ အဲၣ်ဒိးပာ်ဖျါတၢ် အိၣ်တစူၤဘၣ် စ့လီၤအိၣ်တဆွဲက့ၤ သုကွၢ်ခ့ဖိသၣ်လၢဘၣ်တစူၤဘၣ်ဆါ Isaiah 1, Isaiah 2 န့ၣ်က့ၤလီၤထီၣ်တစါဟံၣ် စ့ အဟ့ၣ်တၢ်မူ တမ့ၢ် လၢဘၣ်တဲဟး မ်ကဟဲဒ်မးလဲၣ် အဟ့ၣ်တၢ်မူ စ့လီၤလၢ်ဝါ အဟ့ၣ်တၢ်မူ ကဲတၢ်မနုၤဒ်လဲၣ်. တဟူး သ့ၣ်နီၣ်ဘါထုကဖၣ်လၢမၤနိ အဝဲဒၣ်ဖိသံလၢပပူၤ ခီဖျိလၢတၢ်ဂ့ၢ်မနုၤလဲၣ် ပနၢ်တပၢၢ်ဘၣ်ဆၣ်အဃိသတးန့ၣ် လၢထံအကီၢ်ဒ်နါစိၤပှၤတကွဲးအိၣ်ဖျဲၣ်ဘၣ် ဒီးက့ၤကကွဲးအဂီၢ်လၢအဝဲဒၢလီၢ်ပူၤန့ၣ် ပူၤလီၢ်သ့ၣ်တဖၣ်အိၣ် တၢ်ဂံၢ်စၢ်ဘါစၢ်ဝဲဒၣ်န့ၣ်အဃိန့ၣ် အဝဲဒၣ်ဘၣ်ခီဝဲဒၣ် တုၤလၢဖိသၣ်အံၤကအိၣ်ဖျဲၣ်ဒၣ်တၢ် ဒီးက့ၤပှၤဆဲးကသံၣ် ကသံၣ်ကသီမံမၤတၢ်ဂၤဒ်ဆူဝဲဒီးအဆင်ပြေလီၤ. ဘၣ်ဆၣ်ဖိသၣ်တၢ်ဟူးတၢ်ဂဲၤတအိၣ်အဃိန့ၣ် တုၤလၢခဲအံၤထံၣ်န့ၣ် အဝဲဒၣ်အဒၢလီၢ်တအိးထီၣ်သးဒံးဘၣ်န့ၣ် ပသ့ၣ်နီၣ်ဘါထုကဖၣ် အဃိန့ၣ် ဘၣ်တိၢ် နအကြံပြုတၢ်ဒီးဝဲပတဲဘျီဒီး ပကပိာ်ထွဲဒီးတဘျီဃီဒီးဝံၤလီၤ. မ့ၢ် 10 မံတကး 10 မံးနံး 10 မံးနံး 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 20 ဒီး 5 နၣ်ရံၣ်မံဘျဲၣ်တုၤ 5 နၣ်ရံၣ်တခီန့ၣ် တၢ်ဘၣ်မလဲၣ် ပြဿနာတအိၣ်ဘၣ်. ကဲ 5 နၣ်ရံၣ်တခီတကးတုၤ 6 နၣ်ရံၣ်သးမၤဆဲမၤနံၤလီၤ ပျိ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 ဒ်လီၤစၢ် easy လီၤန့ၣ် တၢ်စုအီၤနဒုးတၢ် easy လီၤကွၢ်. နီၢ်မီၢ်တၢ်အရှ့ၣ်မံလိာ်တၢ်မိၣ်မံသးဘျီဘျီဘျီ ကွဲးကွဲးလံတၢ်လဲၤတဘျီ တၢ်အရှ့ၣ်လိာ်. ကဲ မ့ၢ်စံဒ်န့ၣ် အခဲအံၤ ပဝဲလၢအိၣ်လၢ တၢ်ဘါယွၤကၠိသ့ၣ်တဖၣ်မ့ၢ်ဂ့ၤ, ပဝဲလၢအိၣ်လၢ Zoom meeting ပူၤသ့ၣ်တဖၣ်မ့ၢ်ဂ့ၤ, တနံၤညါအံၤ ပပုၢ်ဒ့ခွါသရၣ်ရွှ့ၣ် ဒုးဂဲၤဆၢထၢၣ်ပှၤ လၢတၢ်သးဝံၣ်, အဃိနာ်က့ ပဂဲၤဆၢထၢၣ်လီၤ. မၤမံတဘၣ်နာ်က့ဆၢထၢၣ်လီၤ. အခဲအံၤ တခးအီၤန့ၣ် ပဝဲသ့ၣ်တဖၣ် ပကချံးလီၤပခီၣ် လၢကစၢ်ယွၤအမဲာ်ညါ, ကွၢ်ဖဲသုချံးလီၤကဲလီၤ, သုဒုးမံဆါဒီးက့ၤဆ့ၣ်နီၤစ့ၢ်ကီး, ပှၤလၢအချံးလီၤစ့ၢ်မ့ၢ်ပံာ်ဒ်န့ၣ် ချံးလီၤတဂ့ၤ, ညါစၢ်လါဒ်အစ့ၢ်ဘၣ်ကပံာ်ဧါ, ဘၣ်မၤန့ၢ်အီၤကူတကလုာ်ဘျၢသၢ, ဆိဒီး တနံၤညါအံၤ တၢ်ဆၢကတီၢ်လၢအိၣ်တ့ၢ်ခဲအံၤ 15 မံးနံးန့ၣ် ပဝဲသ့ၣ်တဖၣ် ပကဟံးန့ၢ်ဝဲဒၣ် နီၢ်တဂၤတၢ်ထုကဖၣ် ဝံၤဒီး တၢ်ထုကဖၣ်လၢမုၢ်ကပနၢ်ဟူတ့ၢ်အီၤ ပပုၢ်ဒ့မုၣ်နိနိအဂီၢ်မ့ၢ်ဂ့ၤ, ပပုၢ်ဒ့မုၣ်အဟံၣ်တၢ်မူလၢအမဲာ်ချံသွံၣ်ကၠီ မိၢ်ပၢ်အိၣ်သးလၢကဲထီၣ် သုတကဲထီၣ်တၢ်ကီတၢ်ခဲတဂ့ၤ. ဒ်န့ၣ်အသိး စ့လီၤလးဝါ လၢအဝဲဒၣ်အိၣ်တစူၢ်ဘၣ် Isaiah 2 လၢပထီၣ်တစးအံၤလၢသွံလိာ်တိာ်ကွံ ဒီးတကးဒံးဘၣ် ပဒီပုၢ်ဝဲၢ်မုၣ်အဲၣ်မုၢ်သး ဒ်န့ၣ်အသိး ပဒီပုၢ်ဝဲၢ်မုၣ် Laveno လၢဘၣ်ဆဲးဝဲဒၣ်အခီၣ်လၢစတံ ဘၣ်ပၢနုာ်စတံလၢအခီၣ်အသီ 20 ကကၢၢ် ဒီးတကးဒံးဘၣ် ပဒီပုၢ်ဝဲၢ်မးဖိ လၢအိၣ်ဒီးတၢ်သူၣ်ပျံၤသးဖုး ပုၢ်ဒ့မုၣ် Clean ဆူၣ်ဝါ လၢအဝဲဒၣ်အိၣ်ဒီးတၢ်ပျံၤတၢ်ဖုးလၢမုၢ်နၤခီ ပျံၤတၢ်ဒီးမံတဘူၣ်ဘၣ် အခဲအံၤန့ၣ် အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါသ့ၣ်တဖၣ်အံၤအဂီၢ်န့ၣ် တနံၤညါအံၤလၢကစၢ်ယွၤအမဲာ်ညါ ပကပာ်ဖျါထီၣ်ဒၣ် တၢ်ထူၣ်ကစှၤလီၤပသး လၢအမ့ၢ်ဒၣ်တၢ်ထုကဖၣ်, ပထုကဖၣ်ဝဲဒၣ်အမ့ၢ်ဝံၤဒီး ယကဘါထုကဖၣ်က့ၤဒီးတၢ်ဆၢကတီၢ်လၢအိၣ်လီၤတဲာ်တ့ၢ်သ့ၣ်တဖၣ်အံၤ ပဟ့ၣ်လီၤဝဲဒၣ်လၢသရၣ်မူၡံအစုပူၤလီၤ. သရၣ်မူၡံအတီခိၣ်ရိၣ်မဲပှၤ လၢတၢ်ပာ်စီဆှံသးတၢ်ဘါမ့ၢ်ဝံၤဒီး သရၣ်ဟ့ၣ်သါကဘါထုကဖၣ်က့ၤလၢတၢ်တူၢ်လိာ်တၢ်ကတဲာ်ကတီၤတၢ်အီၣ်တၢ်အီသ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပသးခု တမ့ၢ်ထဲပဟဲဒုးတၢ်အီၣ်ဘၣ်, မ့ၢ်တခီပထံၣ်တၢ်လိၣ်သ့ၣ်တဖၣ် ဒီးပမၤဝဲဒၣ်အသိးန့ၣ် တနံၤညါအံၤဒ် ပမၤလၢထီၣ်ပှဲၤထီၣ်ဒၣ်သရၣ်မုၣ်အဲၣ်ဒုးတၢ်ဟ့ၣ်ကူၣ် ခဲတလါန့ၣ် ပကမၤလၢထီၣ်ပှဲၤထီၣ်ညါစၢ်ရူအိၣ်လၢတၢ်ကွဲးနီၣ်လၢသးဘ့ၣ်ဘၣ်အပူၤလီၤနီၤ, ပတကွဲးနီၣ်ဃာ်လၢၤဘၣ်. တၢ်အိၣ်ဖှိၣ်ခိၣ်နၢ် တၢ်အိၣ်ဖှိၣ်သးပှၢ် တၢ်ဒုးတၢ်အီၣ် မ်ပကထံၣ်ဘၣ်အစိၤစိၤတက့ၢ်. အန့ၣ်န့ၣ် မ့ၢ်ဝဲဒၣ်ပညါစၢ်ရူ အဝဲဒၣ်ပာ်ဖျါထီၣ်ဝဲဒၣ်တၢ်ဂ့ၢ်စ့ၢ်ကီးန့ၣ်လီၤ. ကဲ, အခဲအံၤဒ်ပတသးအံၤလၢတၢ်နီတမံၤ ပကကွၢ်တၢ်ဆူကစၢ်ယွၤခီဖျိတၢ်ချံးလီၤ သးလၢတၢ်ထုကဖၣ် ပကရူဝဲဒၣ် လံာ်စီဆှံတဆၢလီၤ. ခံကွဲးဒီးတၢ် 7 အဆၢဖိ 14 ဝံၤဒီး ပကလဲၤလၢတဂၤဘၣ်တဂၤ 15 မံးနံး ဘါထုကဖၣ်ကွၢ် သုတၢ်မံကတၢၢ်ဒီးသုဆ့ၣ်နီၤလၢသုလီၤဂၢၢ်လီၤ. ယက့ၤဘါထုကဖၣ်က့ၤန့ၣ်လီၤ. ခံကွဲးဒီးတၢ်အခိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. အဝဲလၢအဘါထုကဖၣ်တဝံၤဒံးသ့ၣ်တဖၣ် ဆဲးဘါစ့ၢ်ကီး, ယွၤပကစၢ်ဧၢ, တနံၤညါအံၤ ပမၤလိန့ၢ်အါထီၣ် တၢ်လၢပဘၣ်မၤလီၤ. ခီဖျိလၢကစၢ်အဖိမုၣ် သရၣ်မုၣ်အဲၣ်ဒုးဟ့ၣ်ကူၣ် လၢပကဘၣ်တီၤလီၤကဒွံကျိာ် ဒီးတဂၤဒီးတဂၤ ဆံဆဲၣ်မံးနံးလီၤ. ဘၣ်ဆၣ်တနံၤညါအံၤကစၢ်ဧၢ, တမ့ၢ်ထဲဆံဆဲၣ်မံးနံးဘၣ်, ပအိၣ်ဒီးတၢ်ဆၢကတီၢ်အါမး လၢပကတီၤလီၤဘၣ်လၢကစၢ်ယွၤအမဲာ်ညါလၢတၢ်ဂ့ၤသ့ၣ်တဖၣ်လီၤ. လၢတၢ်ဟ့ၣ်ကူၣ်အကျါန့ၣ် ပအိၣ်စ့ၢ်ကီးဒီးသရၣ်မုၣ်စၢ်ရူ ဝဲဒၣ်ဟ့ၣ်ကူၣ်ဝဲဒၣ် တၢ်ဒုၣ်တၢ်အီၣ်တၢ်ထုကဖၣ်အံၤ, တၢ်အိၣ်ဖှိၣ်ခိၣ်နၢ် ဖိစၢၤ သူၣ်က့သးပှၢ်သ့ၣ်တဖၣ် ကဘၣ်ဟဲပာ်ဖျါထီၣ်လၢအိၣ်လၢတၢ်ကစၢ်ယွၤအမဲာ်ညါအံၤစ့ၢ်ကီးလီၤ. မ့ၢ်တၢ်တခါလၢ နတၢ်တၢ်လၢပဘၣ်မၤအီၤန့ၣ်လီၤ. ကစၢ်ဧၢ, ပမ့ၢ်မၤဒုး ကဲထီၣ်လိၣ်ထီၣ်လီၤ. အဂ့ၢ်ဒ်လဲၣ်, တနံၤညါအံၤ လိၣ်ဒၣ်ပှၤလဲၤလၢမဲာ်ညါ, မ့မ့ၢ်ပှၤလၢအလဲၤတၢ်လိၤလိၤလံန့ၣ်, ပှၤလၢအပိာ်ထီၣ်ခံသ့ၣ်တဖၣ်ဘၣ်ဆိၣ်ဂ့ၤဝဲအဃိန့ၣ်, အဝဲသ့ၣ်တဖၣ်ကမၤဝဲသပှၢ်လီၤ. အဃိကစၢ်သးဘိယွၤဧၢ, ပသးခု လၢပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်အံၤ မၤဂ့ၤထီၣ် တၢ်ရ့ဒီးကစၢ်ယွၤအဃိန့ၣ်လီၤ. ဒီးတနံၤအံၤကဘၣ်ဂ့ၤထီၣ်စဲဃဲး လၢပအိၣ်လၢကစၢ်ယွၤအမဲာ်ညါလီၤ. တၢ်ခဲလၢာ်ပှၤ update အီၤန့ၣ်လီၤ. ပအိၣ်လၢကစၢ်ယွၤအမဲာ်ညါစ့ၢ်ကီး, တနံၤညါအံၤ ပဘၣ်မၤဂ့ၤထီၣ် ဒိၣ်ကတၢၢ်ဒ်သူၣ်သး တၢ်ဆိကမိၣ်လၢအမ့ၢ်တၢ်လုၢ်နၢမူစီဆှံအဂီၢ်န့ၣ်လီၤ. ကစၢ်သးဘိ ပအဲၣ်ဒိးဘါထုကဖၣ်လီၤဆီဒၣ်တၢ်, တနံၤညါအံၤ ပအိၣ်ဒီးသရၣ်သမါသ့ၣ်တဖၣ်လၢဟ့ၣ်ခီဟ့ၣ်နီၤတၢ် ကဲထီၣ်ဝဲဒၣ်သးတဂံၢ်တၢ်ဘါဒိၣ်မး, ဒ်ပသရၣ်ၡ့သးတနံၤညါဟ့ၣ်ခီဟ့ၣ်နီၤဒ်သိး ပအီၣ်ကစၢ်ယွၤတၢ်ဆိၣ်ဂ့ၤထဲအံၤတဘၢဘၢန့ၣ် ပကက့ၤလၢကစၢ်ယွၤအိၣ်ခီလီတၢ်မနုၤမးတပာ်န့ၣ် နက့ၤဘူးဧါ. အအံၤမ့ၢ်တၢ်တခါလၢတၢ်တၢ်ဒီးပှၤန့ၣ်လီၤ. ဒ်န့ၣ်အသိး ပသရၣ်မုၣ်ဒါ ဒုးသ့ၣ်နီၣ်ထီၣ်က့ၤပှၤတၢ်လၢ်လၢကစၢ်ယွၤဟ့ၣ်ပှၤအံၤန့ၣ် ကဘၣ်မ့ၢ်ဝဲဒၣ်လၢတၢ်ဟ့ၣ်ဆၢက့ၤကစၢ်ယွၤလၢယွၤအလၤကပီၤလီၤ. သရၣ်မုၣ်အဲးစတၢၤ ဒုးသ့ၣ်နီၣ်ထီၣ်ပှၤ တၢ်ဆၢကတီၢ်အိၣ်တ့ၢ်ဒၣ် စက္ကန့် 90 လၢကဘၣ်စၣ်ဆ့ၣ်လၢဟီၣ်ခိၣ်အံၤ, တၢ်ဒုးသၢဘျီတဘျီကကဲထီၣ်လၢကဟးဂီၤလီၤ. အဃိပဘၣ်အိၣ်ကတဲာ်ကတီၤသး လၢအမ့ၢ်ဒၣ်ကစၢ်တၢ်စိာ်ထီၣ်လီၤ. ဒ်န့ၣ်အသိးတနံၤညါအံၤ ပဟ့ၣ်ခီဟ့ၣ်နီၤစ့ၢ်ကီး တၢ်ကိၢ်တၢ်ဂီၤတၢ်ကီတၢ်ခဲသ့ၣ်တဖၣ် 70 မျးကယၤန့ၣ် မ့ၢ်အိၣ်လၢပပူၤန့ၣ် တနံၤညါအံၤတၢ်အဂ့ၢ် 30 အဃိန့ၣ် ကစၢ်ယွၤဆိၣ်ဂ့ၤပှၤန့ၣ် တနံၤညါအံၤပဝဲသ့ၣ်တဖၣ် တၢ်အဂ့ၤတအါန့ၢ် တၢ်ကိၢ်တၢ်ဂီၤဘၣ်. အဃိတနံၤညါအံၤဘၣ်ထုးကွံာ် ဘၣ်ပာ်တ့ၢ် ဒီးဘၣ်တဆ့လီၤကွံာ်ဝဲဒၣ် ပသုတဟ့ၣ်မုၣ်ကီၤလံၢ်အခွဲး လၢပတၢ်မူနီတစဲးတဂ့ၤ, တၢ်သိၣ်လိသ့ၣ်တဖၣ်အံၤ ကဟဲဒံး လၢခဲက တၢ်ပာ်စီဆှံသးတၢ်ဘူၣ်တၢ်ဘါ, ကစၢ်ဧၢ, တနံၤညါအံၤ ပအိၣ်လၢကစၢ်ယွၤအမဲာ်ညါအံၤ, ပမ့ၢ်တဲလၢတၢ်န့ၣ် တမ့ၢ်ထဲအတၢ်ဘၣ်. မ့မ့ၢ်လၢနီၢ်သးအဂီၢ် ပထံၣ်ဝဲဒၣ်မူခိၣ်တၢ်ထူၣ်ဖျိ, တနံၤညါအံၤပတၢ်ကိၢ်တၢ်ဂီၤဒုးအိၣ်, ဘၣ်ဆၣ်တနံၤညါအံၤ ပကပာ်ထီၣ်လၢကစၢ်ယွၤအလိၤခဲလၢာ်ခဲဆ့, ဒီးတၢ်လၢပမၤတသ့သ့ၣ်တဖၣ် ပဘါထုကဖၣ်လီၤ. တနံၤညါအံၤ ပစံးဘျုးက့ၤနၤလၢယဲၢ်နၣ်ရံၣ်, မူဖိမိၢ်ဝဲဒၣ်က့ၤစံးလီၤဘၣ်လီၤ. ပစံးဘျုးနၤလၢတနံၤညါအံၤ ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢပာ်သူၣ်ပာ်သး လီၤဆီဒၣ်တၢ်လၢတၢ်ဒုးတၢ်ထုကဖၣ်လီၤ. ဒ်န့ၣ်အသိးပအိၣ်စ့ၢ်ကီးဒီးပုၢ်သၢဂၤလၢဟဲလီၤ attention မၤဝဲအဂ့ၤကတၢၢ်လီၤ. နကဆိၣ်ဂ့ၤဝဲသ့ၣ်, ဒီးကမ့ၢ်ပှၤသ့ၣ်တဖၣ်လၢမၤလိန့ၢ်ဘၣ်ကစၢ်ယွၤ တၢ်ဖံးတၢ်မၤအါန့ၢ်ဒံးအလီၢ် ဒီးကဲထီၣ်ပှၤဘၣ်ဆိၣ်ဂ့ၤဆိၣ်ဝါလၢခါဆူညါကစၢ်သူအီၤဒိၣ်ဒိၣ်မုၢ်မုၢ်. ပအိၣ်ဒီးတနံၤညါအံၤမ့ၣ်အူလၢဟဲ ပစံးဘျုးကစၢ်ယွၤ, ပအိၣ်ဒီး line connection လၢအဂ့ၤ, ပအိၣ်ဒီးပဒီပုၢ်ဝဲၢ်လၢမၤသကိးတၢ် ကိးဂၤဒဲးလီၤ. ယွၤပကစၢ်ဧၢ, လီၤဆီဒၣ်တၢ် ပအဲၣ်ဒိးဘါထုကဖၣ်လၢပုၢ်ဒ့မုၣ်နိနိအဂီၢ်လီၤ. အဝဲဒၣ်မ့ၢ်ပှၤလၢအဟးထီၣ်လၢခရံာ်တၢ်အိၣ်ဖှိၣ်တဖုအံၤ, ဒီးမ့ၢ်ပှၤလၢအသးအၢလၢထူၣ်, မ့ၢ်ကျဲးစၢးကရၢခိၣ်နၢ်, အက့လဲၤတုၤလၢ Syracuse ဒီးပလဲၤအိၣ်ဘူးလၢဟံၣ် ကစၢ်ဧၢ, တနံၤအံၤပအဲၣ်ဒိးဘါထုကဖၣ် အဝဲတၢ်ကိၢ်တၢ်ဂီၤမ့ၢ်ပတၢ်ကိၢ်တၢ်ဂီၤလီၤ. အဝဲတၢ်ကီတၢ်ခဲမ့ၢ်ဝဲဒၣ်ပတၢ်ကီတၢ်ခဲလီၤအဃိ ဘါထုကဖၣ်လၢကစၢ်ယွၤအအိၣ်လီၤ. ကစၢ်သးဘိယွၤဧၢ, ခီဖျိလၢအဒၢလီၢ်အိၣ်ဒီးတၢ်ဆူးတၢ်ဆါတဆံးတက့ၢ်အဃိန့ၣ် ထံဂၤကီၢ်ဂၤနါစိၤပှၤတကွဲးတၢ်ဘၣ်. အဝဲသ့ၣ်ခီဝဲတုၤလၢအိၣ်ဖျဲၣ်လီၤ. အဃိကစၢ်သးဘိယွၤဧၢ, ဖိသၣ်မံဟူးမံဂဲၤဒ်ကညီတစဲးလီၤ. ဘၣ်ဆၣ်က့ဖိသၣ်ပနၢ်ဟူလၢအဝဲဒၣ်အသးသမူတအိၣ်လၢၤဘၣ်. အဃိန့ၣ် မိၢ်အသးကလီၤဘှါဝဲဒၣ်ဒီးဘၣ်သ့ၣ်သ့ၣ်ဆူဖိသၣ်အံၤဘၣ်ကန့ၢ်ဧါ, လၢကသံၣ်ကသီအဃိစ့ၢ်ကီး ဖဲဒၣ်ကသံၣ်ကသီအနံၤသ့ၣ်အိၣ်ခါလီၤ. အဃိတနံၤအံၤပလိၣ်ဘၣ်ကစၢ်ယွၤနီၢ်နီၢ် လၢကစၢ်အဖိမုၣ်တဂၤအံၤ တကပၤဒ်တၢ်ဆူလီၤ. ဘၣ်ဆၣ်တကပၤဒ်သိးတၢ်အိၣ်ဆူၣ်အိၣ်ချ့ ကဂ့ၤအဂီၢ်န့ၣ် ဘၣ်ထုးထီၣ်ကွံာ်ဝဲဒၣ် ဖိအသံအံၤန့ၣ်လီၤ. အဃိဘါထုကဖၣ်ကစၢ်ဧၢ, လၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် နကထုးထီၣ်က့ၤန့ၢ်အီၤလၢနစိနကမီၤဒီး ဟးထီၣ်က့ၤဝဲဒၣ်လၢဒၢလီၤပှံၤကန့ၢ်ဂ့ၤဂ့ၤဘၣ်ဘၣ် ဒၢလီၤကအီထီၣ်သးလၢပှၤနစၤရ့းဖိယ့ၣ်ၡူးခရံာ်အမံၤတကးဒံးဘၣ် ကိးဒ့ဝံးဒီးအဖိခံဂၤ ဒီးမးနိအံၤနကဟ့ၣ်အီၤတၢ်ဂံၢ်တၢ်ဘါဒီးမံၤပှၢ်ပိာ်ခွါလၢအံးထွဲကွၢ်ထွဲအဘူးဒီးနကဆိၣ်ဂ့ၤအီၤဒီးတကးဒီပုၢ်ဝဲၢ်သ့ၣ်တဖၣ်လၢစဲးရခုသ့ၣ်တဖၣ်စ့ၢ်ကီး ပနာ်လၢကဘါထုကဖၣ်လၢတၢ်ဂ့ၢ်ဒီးကစၢ်ဧၢ, နကဒိကနၣ်ပတၢ်ဃ့တဂ့ၢ်ညါ ဒီးနကဒုးထူၣ်ဖျဲးထီၣ်က့ၤ တၢ်ဘၣ်ယိၣ်ဘၣ်ဘီသ့ၣ်တဖၣ်အံၤ လၢအိၣ်ဒီးပဒ့မနိနိခီဖျိလၢခရံာ်အမံၤန့ၣ်လီၤ. ပအိၣ်စ့ၢ်ကီးဒီးပဒ့မ့ၢ်အဲၣ်တၢ်မူမ်ကဟဲဒ့တၢ်ဒ် နၢ်ဟူပနၢ်ဟူလၢအမဲာ်ချံသွံကၠီမိၢ်ပၢ်အသး အဃိဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီးန့ၣ်လီၤ. ယွၤပကစၢ်မ့ၢ်ဒၣ်ဖိသးစၢ်လီၤ. ပဘါဘျါက့ၤတၢ်ဆူးတၢ်ဆါသ့ၣ်တဖၣ် ဒီးသုတကဲတၢ်ဆူးတၢ်ဆါဒိၣ်ဒိၣ်မုၢ်မုၢ်တဂ့ၤ. ဆိၣ်ဂ့ၤဘၣ်အဒီပုၢ်ဝဲၢ်ဖိသ့ၣ်တဖၣ် ကအိၣ်ဆူၣ်အိၣ်ချ့ဃုာ်ဒီးမိၢ်သရၣ်မုၣ်ဒါနကဆိၣ်ဂ့ၤအီၤန့ၣ်တက့ၢ်. ပအိၣ်ဒီးစ့လီၤလးဝါ ကစၢ်သးဘါထုကဖၣ်ဖိဆံးဖိဒံးဒၣ်လၢအလါဘဲလီၤ. မနၢ်ဟူလၢခံအိၣ်တဆူၣ်ဘၣ်. ဒီးဆၢကတီၢ်ခဲအံၤဒ်ဖိဆံးသ့ၣ်တဖၣ်အိၣ်တဆူၣ်လီၤ. တၢ်စူၢ်, တၢ်ဃၣ်အံၤ, တနီၤတုၤလၢသးဆါဟံၣ်, တနီၤသွံလိာ်တိာ်ကွံ, ဒ်သိး ခဲအံၤစ့လီၤလးဝါစ့ၢ်ကီး ကပူၤဖျဲးဒီးသွံလိာ်တိာ်ကွံ, ကမ့ၢ်ဒၣ်တၢ်ဆါဖိယိယိလၢတသီခံသီဒီးဘျါ, ဒီးအီၣ်က့ၤတၢ်ကဘဲ အိၣ်က့ၤတၢ်ကနုာ်, နကဆိၣ်အမိၢ်, ဒီးနကဆိၣ်အပၢ်, ဒီးနကဆိၣ်တၢ်ကဟုကယာ်ကၠိဖိကိးဂၤဒဲးလၢလီၢ်ကျဲသနၢၣ်ဒၣ်ဝဲစ့ၢ်ကီးန့ၣ်တက့ၢ်. ဆိၣ်သရၣ်သရၣ်မုၣ်လၢတီခိၣ်ရိၣ်မဲကိးဂၤဒဲးစ့ၢ်ကီးန့ၣ်တက့ၢ်. ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဒီပုၢ်ဝဲၢ်ခွါမနၤၡ့ အဝဲဒၣ်အမဲာ်ချံတဂၤန့ၣ် အထံယွၤလီၤ. ကစၢ်သးအိၣ်ဒီးအမဲာ်ချံမိၢ်ပၢ်သးလီၤ. ဘါထုကဖၣ်လီၤ. မၤတဘၣ် ဘါထုကဖၣ်ဘၣ်, တၢ်လၢပမၤတသ့ပတဲာ်လီၤလၢကစၢ်အလိၤန့ၣ်လီၤ. ဒိကနၣ်ပတၢ်ဃ့တဂ့ၢ်ညါန့ၣ်တက့ၢ်. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီး အဝဲ Isaiah 2 လၢအဝဲဒၣ်ဘၣ်ကွၢ်ဆၢၣ်မဲာ်ဒီးသွံလိာ်တိာ်ကွံဘၣ်ထီၣ်တဆါဟံၣ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒ် အဲၣ်တမှံၤဖီဘၣ်ထီၣ်တဆါဟံၣ်ခီဖျိသွံလိာ်တိာ်ကွံလီၤ. သရၣ်မုၣ် Esther အဝၤ ကစၢ်သးဘိယွၤဧၢ, မၤကဲဖဲလူပာ်ကဒီးအသွံၣ်ဘၣ်ထီၣ်တဆါဟံၣ် နနၢ်ဟူလၢကိညၢ်လီၤတစဲးအဃိ ပစံးဘျုးကစၢ်ယွၤလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်ဒီးဒီပုၢ်ဝဲၢ်သ့ၣ်တဖၣ် လီၤဆီဒၣ်တၢ်ဒီပုၢ်ဝဲၢ်ခွါနီၢ်မၢၣ် အဝဲဒၣ်ဘၣ်ဆဲးဒၣ် chemo လၢ cancer တၢ်ဆူးတၢ်ဆါအဃိ ကစၢ်ကမၤဘျါက့ၤခဲလၢာ်ခဲဆ့န့ၣ်တက့ၢ်. ယွၤပကစၢ်ဧၢ, ဆိၣ်ဂ့ၤမၤစၢၤစ့ၢ်ကီးပဒီပုၢ်ဝဲၢ်အဲၣ်မုၢ်သး အိၣ်လၢအမဲရကၤလီၤ. အဝဲဒၣ်ဘၣ်ကွဲးဘၣ်ကါသး ဒီးခဲဘၣ်အိၣ်ဒံးဒၣ်ဒီး pipe လီၤ. ဘၣ်က့ၤ check ဝဲဒၣ်အိၣ်ဒံးအဃိ ဘါထုကဖၣ်လၢအဝဲဒၣ်အဂီၢ်, ဖိမုၣ်ချ့ၣ်ဆူၣ်ဝါ ဘါထုကဖၣ်လၢအဂီၢ်လီၤ. မ့ၢ်ဖိမုၣ်သးစၢ်တဂၤ ဖျါဖျါလၢ်လၢ်လီၤ. ဘၣ်ဆၣ်ခဲကစၢ်သးပျံၤတၢ်, ဒီးတၢ်ဆါအံၤဟဲလၢတၢ်မနုၤပတသ့ၣ်ညါဘၣ်, ဘၣ်ဆၣ်ဘျါက့ၤလၢပှၤနစၤရ့းဖိယ့ၣ်ၡူးခရံာ်အမံၤသ့လီၤ. တၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲခဲလၢာ် နီၢ်ကဟီထီၣ်ကွံာ်ညီလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်နီၢ်ဖီ လၢအမ့ၢ် စခ့အဖိဒိၣ်မုၣ်, ဘါထုကဖၣ်လၢအိၣ်ဒီးတၢ်ပျံၤတၢ်ဖုး တၢ်သူၣ်လီၤဘှံးသးလီၤဘှါလၢတၢ်ဆူးတၢ်ဆါအံၤအဃိန့ၣ်, သုတမ့ၢ်လၢတၢ်ဟဲလၢတၢ်အၢစိကမီၤလၢပှၤနစၤရ့းဖိယ့ၣ်ၡူးခရံာ်ဒီတဒၢအီၤ, ဒီးအဝဲဒၣ်စ့ၢ်ကီးကအိၣ်ဆူၣ်ချ့ထီၣ်က့ၤ ဒီပုၢ်ဝဲၢ်မ့ၢ်ထူ လၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢအမ့ၢ်ဝဲဒၣ်ပိာ်မုၣ်တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤ တကးဒံးဘၣ် ကစၢ်သးဘါထုကဖၣ်လၢတနံၤအံၤဖိခွါ လၢအမ့ၢ်ပှၤခွါ ပပုၢ်ဒ့ခွါကိၣ်ရွှ့ၣ် လၢအဝဲဒၣ်အိၣ်ဒီးကၠးပှၤတၢ်ဆူးတၢ်ဆါတခါအံၤဒၣ်လဲာ် ကစၢ်ဧၢ, နကမၤဘျါက့ၤဒီးပျိၣ်ဆါကဘျါက့ၤ, ဒီးတကးဒံးဘၣ် သရၣ်မုၣ်စၢ်လါမုၣ် ခီၣ်လ့ၢ်ခိၣ်ဆါတခါအံၤ ကစၢ်ကမၤဘျါက့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ညါဖီဖျိသ့မိၢ်လၢကၠးကၢပူၤလၢအိၣ်အံၤ ကစၢ်ကမၤဘျါက့ၤ, မၤတိၢ်နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၢ်ခိၣ်ဆူၣ်ချ့ တကးဒံးဘၣ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးသရၣ်မုၣ်ရှဲလၢအဟုးအသး, နကဆိၣ်ဂ့ၤအီၤခိၣ်ဆူၣ်ချ့ အိၣ်ဂံၢ်ဘါဖိခိၣ်ဆူၣ်ချ့ ဒ်သိးဆိၣ်ဂ့ၤဘၣ်စ့ၢ်ကီးသရၣ်မုၣ်စံးစံးသ့ လၢဟၢဖၢပူၤဖိစ့ၢ်ကီးခိၣ်ဆူၣ်ချ့အီၤ မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ပုၢ်ဒ့မုၣ်ခုၣ်ဖီ ဒီးတကးဒံးဘၣ်ဘါထုကဖၣ်စ့ၢ်ကီး လၢပဒီပုၢ်ဝဲၢ်မုၣ်ဖီထူဝါလၢအဟုးအသး နကဆိၣ်ဂ့ၤအီၤန့ၣ်တက့ၢ်. နီၢ်ကၠံ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ပအိၣ်ဒီးပဒီပုၢ်ဝဲၢ်တမှံၤသၢဂၤလၢဟဲအးသးမၤကလီၤ ကစၢ်သးဘိတဂၤ န့ၣ်မ့ၢ်ဝဲဒၣ်နဘံယၢဖီ ဘါထုကဖၣ်လၢအဂီၢ်လီၤ. တလါညါအံၤအဝဲဒၣ်ကအိၣ်ဖျဲၣ်လီၤ. ဒ်န့ၣ်အသိးပဒီပုၢ်ဝဲၢ် လၢအမ့ၢ်ဒၣ်အဲၣ်ဖီဝဲစ့ၢ်ကီး တလါညါအံၤကအိၣ်ဖျဲၣ်လီၤ. နကဆိၣ်ဂ့ၤအီၤတကးဒံးဘၣ် ဘါထုကဖၣ်စ့ၢ်ကီး လၢပအိၣ်ဒီး December ဖီလီၤ. အဝဲဒ်တမ့ၢ်သရၣ်မုၣ် December ဖီဘၣ်, အမံၤလၢ December ဖီ, အဝဲဒၣ်အဖိအိၣ်တဃံး လၢလီၢ်ခံလါ September ကအိၣ်ဖျဲၣ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ဘါထုကဖၣ်လၢကစၢ်သးဘိယွၤဧၢ, တနံၤညါအံၤ ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢဘူၣ်ထီၣ်ဘါထီၣ်ဘၣ်သကိးစ့ၢ်ကီး ညါလၢာ်သီလၢအပျိာ်ဆါ ကစၢ်ကဘၣ်ဘျါက့ၤအပုၢ်လၢအိၣ်ဒီးစုကၠိၣ်သွံကၠိၣ် ကစၢ်ကဘၣ်ဘျါက့ၤ ပတံၤဘၣ်ဘျုးအဝဲဒၣ်မဲာ်ညါဘၣ်ကွဲးဘၣ်ကါမဲာ်ချံလီၤ. နကဆိၣ်ဂ့ၤမဲာ်ချံ တၢ်ဘၣ်လီၢ်ဘၣ်စးခဲလၢာ်ကမၤအသး တကးဒံးဘၣ် ဘါထုကဖၣ်လၢညါစ့သးအီၤလီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢ